စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ပချုးန့ၢ်ဘၣ်ကဒီးက့ၤမုၢ်နံၤအဃံလၤအသီတနံၤ လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိဒီး စံးဘျုးက့ၤကစၢ်ယွၤ, ဒီးယွၤလၢအမူဝဲတဂၤမံၤကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ပဝဲမိၢ်ပၢ်ခိၣ်နၢ် ဒီးဒီပုၢ်ဒီဝဲၢ်ကိးဒံနီၢ်ဂၤဒဲးလၢတၢ်သးတဖျၢၣ်ဃီ ပကဆၢဂ့ၤဆၢဝါလိာ်သကိးပသးဒီးပကစၢ်သးဘိယ့ၣ်ၡူးခရံာ် လၢအမ့ၢ်နံၤလၢအဂ့ၤလၢကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. တၢ ခံ သၢ. နံၤလၢအဂ့ၤလၢကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဆၢဂ့ၤဆၢဝါလိာ်သကိးပသးဒီး ပမိၢ်ပၢ်ခိၣ်နၢ်သ့ၣ်တဖၣ် လၢအိၣ်လၢယွၤတၢ်လုၢ်ကဒုဖီလာ်အံၤ အဂီၢ်လၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးလီၤ. မ့မ့ၢ်ပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးနံၣ်တီၢ်သ့ၣ်တဖၣ် ခီဖျိလၢတၢ်ဆၢကတီၢ်ဒီးတၢ်အိၣ်သးတဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး ပဂီၢ်နံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ပကလဲၤဝဲဒၣ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဖးထီၣ်လံာ်စီဆှံ ဒီးပကလဲၤလၢတၢ်အိးထီၣ်တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. တၢ်လၢမုၢ်တနံၤအံၤ ယွၤတ့ဝဲလီၤ. ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. ဟဲနုာ်လၢအပဲတြီ ဒီးတၢ်သးဝံၣ်အဂၢၢ်တဖၣ် ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်သးဘိစီဆှံယွၤအိၣ်လၢမူခိၣ်ပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါလၢနအဲၣ်ပှၤနဆိၣ်ဂ့ၤပှၤ. ဘူးကတၢၢ်ဒီးနၤတၢ်မံနပူၤမံပှၤလီၤ. ပမံဘၣ်ဝဲဒၣ်မုၢ်မုၢ်ပၢၢ်ထီၣ်လၢမုၢ်ဂီၤပၢၢ်ဒီးဂ့ၢ်ဘါ တကးဒံးဘၣ်အမဲာ်ညါ ကစၢ်ဒုးချုးန့ၢ်ကဒီးက့ၤပှၤ နံၣ်သီလါသီ, ဒီးတနံၤညါအံၤန့ၣ်န့ၣ် မ့ၢ်ဝဲဒၣ် 2026 လါထီၣ် 1 သီ လၢပနုာ်လီၤဘၣ်က့ၤဝဲဒၣ်လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ, မ့ၢ်လၢကစၢ်ယွၤအတၢ်အဲၣ်ဒီးအတၢ်ပာ်မူဒံးပှၤအဃိဒီး ပစံးဘျုးက့ၤနၤလီၤပၢ်ဧၢ. ဆိၣ်ဂ့ၤက့ၤလၢတနံၤအံၤ တၢ်အိၣ်မူတၢ်ရဲၣ်တၢ်ကျဲၤသ့ၣ်တဖၣ် ကစၢ်ယွၤကလဲၤတၢ်ဒီးပှၤ ဒီးကပၢပၢက့ၤ ပသူၣ်ပသး, ဒီးလီၤဆီဒၣ်တၢ် ဒ်မုၢ်တနံၤအံၤအိၣ်စ့ၢ်ကီးဒီးတၢ်အိၣ်ဖှိၣ်တၢ်အဲၣ်တၢ် မုၢ်ခရံာ်တၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်, ကစၢ်ဧၢ, တၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ်ဒၣ်လဲာ်န့ၣ် ကစၢ်ကအိၣ်ဒီးပှၤ ကစၢ်ကလဲၤတၢ်ဒီးပှၤ ဒီးပတၢ်ပီးတၢ်လီ စဲးဖီကဟၣ်လီၤမ့ၣ်အူ line connection ခဲလၢာ် လူၤထီၣ်အါလီၤလၢကစၢ်အစုပူၤ, ယွၤပကစၢ်ဧၢ, ပၢပၢၢ်က့ၤအီၤ လၢကစၢ်ဘီမုၢ်တၢ်သးခုကစီၣ်တၢ်ရၤလီၤကစၢ်အကလုၢ်ကထါအဖီခိၣ်, ဒ်ကစၢ်ဖိမုၣ်ဖိခွါသ့ၣ်တဖၣ်လၢဆၢဒိးနၢ်ဟူဘၣ်ကစၢ်အကလုၢ်ကထါသ့ၣ်တဖၣ် ကနၢ်ဟူဘၣ်ရှဲရှဲလဲလဲအဂီၢ်န့ၣ် သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ မိၢ်ပၢ်ခိၣ်နၢ် ဒီပုၢ်ဒီဝဲၢ်သ့ၣ်တဖၣ် လၢယွၤတၢ်လုၢ်ကဒုဖီလာ်မ့ၢ် လၢဆဲးကျိးန့ၢ်ထီၣ်မ့ၢ် ကစၢ်ဧၢ, လၢတၢ်ပာ်ဖှိၣ်သးတဖျၢၣ်ဃီ လၢမုၢ်တဂီၤအံၤလၢတၢ်ဘူၣ်ထီၣ်ဘါထီၣ်ကစၢ်, ကစၢ်ဧၢ, ပၢပၢၢ်က့ၤပှၤတဂၤဘၣ်တဂၤဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, စးထီၣ်လၢခီၣ်ထံးဃၢၤသးထူ ကတၢၢ်ကလဲၤသးဂ့ၤဂီၢ်ဘၣ်ဖျီၣ်ဘၣ်ဒါ က့ၤအမ့ၢ်တၢ်တၢတနါတၢ်သံသုမီၢ်ကျါခဲလၢာ်, ကစၢ်ဧၢ, ခိၣ်တြီၤ ဒီးအံးကွၢ်ပၢဆှၢ ဒီးပူၤကွံာ်သးမုၢ်စီဆှံ ဒီးကစၢ်သးမုၢ်စီဆှံကမၤတၢ်လၢပူၤမျးကယၤပှဲၤပှဲၤ, သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပတၢ်ဘူၣ်တၢ်ဘါ တၢ်လီၢ်ဒီးပှၤ တဲလိာ်ပှၤသးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤ ကွဲမုာ်နၤလီၤပၢ်လၢမူခိၣ်. မုၢ်တဂီၤအံၤန့ၣ်န့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ် 179, ထါသးဝံၣ်နုာ်ဝဲဒၣ်, ထါသးဝံၣ်အနီၣ်ဂံၢ်တုၤဝဲဒၣ် ထါအသီန့ၣ် 179, တၢ်ပျၢ်တၢ်ဃူဖိးဒီးတၢ်စိကမီၤ, တၢ်ပျၢ်တၢ်ဃူဖိးဒီးတၢ်စိကမီၤ, ပဝဲဒၣ် ယဲၢ်ဆၢ ဒီး chorus လၢတၢ်သးတဖျၢၣ်ဃီ ပကသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤကိးဆၢဒဲး, ဒီးပကွဲမုာ်ဘၣ်စ့ၢ်ကီးပခိၣ်ပနၢ် သရၣ်သမူ ပကဆှၢပှၤဂီၢ်မုၢ်လၢထါသးဝံၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ် လၢသးဝံၣ်စံးထီၣ်ပတြၢၤ မၤလၤကပီၤက့ၤကစၢ်ယွၤ ဃုာ်ဒီး ပမိၢ် ဒီးပဝဲသရၣ်သ့ၣ်တဖၣ်လၢဆှၢပှၤဂီၢ်မုၢ်လၢထါသးဝံၣ်အစ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ်န့ၣ် ဒ်ပဝဲၢ်ခွါလၢက့ၤခီအံၤနီၤ ပှၤလၢကစၢ်အကလုၢ်ကထါဃုထၢတ့ၢ်လံဝဲဒၣ်အသိး ဖျါဖဲလံာ်ထါစံးထီၣ်ပတြၢၤအယူၢ် 119 အဆၢဖိ 105 လီၤ. ထါစံးထီၣ်ပတြၢၤအယူၢ် 119 အဆၢဖိ 105 န့ၣ်, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပဝဲၢ်ခွါသရၣ်စၢ်စ့ၣ် လၢက့ၤခီအံၤနီၤဘၣ်လၢကစၢ်ယွၤအကလုၢ်ကထါအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ပလၢကိးဂၤဒဲးလီၤ. ပဃုာ်ဒီးစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢကစၢ်ယွၤဟ့ၣ်ကဒီးပှၤ နံၣ်အသီ လါအသီ မုၢ်နံၤအသီ တၢ်ဆိၣ်ဂ့ၤအသီ လၢပကဘၣ်အိၣ်မူ ဒီးလဲၤခီဖျိကဒီး, ဒီးစံးဘျုးယွၤဒိၣ်မးလီၤ. မၤတနံၤ တၢ်ဘၣ်ယၤတပျီၢ်ဂဲၤဆၢဘၣ်, အိၣ်တဘျုးသီလံ, ယသွံၣ်အဂံၢ်အဘါတပူၤဝဲဘၣ်, အိၣ်ဒၣ် 90, 90 ဘျဲၣ်ဘျဲၣ် 100 က့ၤလီၤ ထီၣ်လီၤ ထီၣ်လီၤ, လၢယဟူးကဲတလီၤယဟူး နာ်က့ဒီး မၤနံၤတနံၤဒ်မၤတၢ်ဃံးစံး, နာ်က့ဒီးပစံးဘျုးယွၤလီၤ. တနံၤအံၤ ဒ်ယဒိးန့ၢ်တၢ်ဆၢကတီၢ်အသိး ယဆိကမိၣ်ယတၢ်ဆဲးကဒီးဖိလၢပပၢ်သရၣ်ဝံၤတၢ်တဲ မၤဝဲ, နာ်က့ဒီး သးတဖျၢၣ်န့ၣ်ကတိၤတၢ်ဒီးယၤ, နဃ့ၢ်ပူၤဖျဲးနသးလါဒံၣ်စ့ဘၢၣ်ဒီတလါညါ, လါဒံၣ်စ့ဘၢၣ်ဒီတလါန့ၣ် ပပၢ်ဟ့ၣ်ယၤတၢ်ဆၢကတီၢ်, ယမၤအီၤပကံၢ်ပကး ပကံၢ်ပကး ပူၤအီၤတဘျီ, မ့ၢ်ဟ့ၣ်ကဒီးယၤတၢ်ဆၢကတီၢ်, ယမၤပကံၢ်ပကး ပကံၢ်ပကးပူၤတဘျီ, နာ်က့ဒီးတဘါအံၤဒ်ဒီးမ့ၢ်တၢ်ဆိၣ်ဂ့ၤလၢယဂီၢ်လီၤ. ဒ်လဲၣ်ဒီးဘၣ်စံးဘျုးယွၤလီၤ. အဃိဒီးမုၢ်တဂီၤအံၤန့ၣ်ဒီး ယနီၢ်ကစၢ်ဒၣ်ယဲ ယဃုထၢလံာ်စီဆှံ လၢမ့ၢ်ဝဲဒၣ်လံာ်ထါစံးထီၣ်ပတြၢၤ 119 ဆၢဖိ 105, ပှၤအံၤပရူးအီၤဘၣ်ကိးဂၤဒဲးလီၤ. ဘၣ်သ့ၣ်သ့ၣ်တနီၤကမ့ၢ်ပမီထိၣ် လၢပပာ်လီၤလၢပတၢ်အိၣ်မူအပူၤ, ဒီးမနၤက ပအိၣ်ဒီးတၢ်သဂၢၢ်နံၣ်သီ ခရံာ်အနံၣ်သီ တၢ်ဘူၣ်တၢ်ဘါစ့ၢ်ကီးန့ၣ်ဒီး ပအိၣ်ဒီးပပၢ်သရၣ်ဒိၣ်တၢ်ကစီၣ် လၢမ့ၢ်ဝဲဒၣ်ပာ်လွံၢ်ဖျၢၣ်, အဃိဒီးတဂီၤအံၤဒီး ယမၤအါထီၣ်အီၤပာ်တဖျၢၣ်လီၤ. မ့ၢ်တၢ်ကဂ့ၢ်အခိၣ်တီ မ့မ့ၢ်ဝဲဒၣ် ပျဲယွၤအကလုၢ်ကထါစိာ်နၤ ပကလဲၤတၢ်လၢ 2026 ပဝဲတနီၤ ပကပာ်လီၤပသး လၢကျဲအကလုာ်ကလုာ်လီၤမးနီၤ, တၢ်မနုၤကစိာ်ပှၤလဲၣ်. ပကလဲၤတၢ်လၢ ပတၢ်အိၣ်မူလၢ 2026 အဝဲအံၤန့ၣ်ဒီး ပတၢ်ပာ်လီၤပသးတဂၤဒီးတဂၤဒုးကတဒ်သိးဘၣ်. ဘၣ်ဆၣ်ပဝဲပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် တၢ်လၢအကစိာ်ပှၤဒုးမ့ၢ်ဒၣ် ကစၢ်ယွၤအကလုၢ်ကထါလီၤ. အဂ့ၢ်ဒ်လဲၣ်န့ၣ်ဒီး ပမ့ၢ်ပှၤလၢအဘၣ်ဃးဒီးကစၢ်ယွၤ, ပမ့ၢ်ကစၢ်ယွၤအဖိ အဃိန့ၣ်ဒီး မ့တမ့ၢ်လၢ ကစၢ်ယွၤအကလုၢ်ကထါစိာ်ပှၤန့ၣ်ဒီး ပတၢ်အိၣ်မူ ပကမၤနၢၤကွံာ် 2026 အံၤ တမ့ၢ်တၢ်လၢအညီဘၣ်. ပကလဲၤတၢ်စ့ၢ်ကီးတမ့ၢ်တၢ်လၢအညီဘၣ်. အဃိဒီးပမ့ၢ်ကွၢ်လံာ်ထါစံးထီၣ်ပတြၢၤ 119 န့ၣ်ဒီး အဝဲသိၣ်လိပှၤတၢ်ဂ့ၢ်အါမး ပမ့ၢ်ကွၢ်ဖဲလံာ်ထါစံးထီၣ်ပတြၢၤ 119 အဆၢဖိ 160 န့ၣ်ဒီး ပကထံၣ်ဘၣ်ဝဲဒၣ် ကစၢ်ယွၤအကလုၢ်ကထါသိၣ်လိပှၤ လံာ်ထါစံးထီၣ်ပတြၢၤ 119 အဆၢဖိ 160 န့ၣ်, နကလုၢ်ကထါအခီၣ်ထံးန့ၣ် မ့ၢ်အမ့ၢ်အတီအလိၤ, မ့ၢ်အမ့ၢ်အတီလီၤ. ဒီးနတၢ်တီတၢ်လိၤတၢ်စံၣ်ညီၣ်တဖၣ်န့ၣ် အိၣ်ဝဲလီၤစိၤလီၤထီကိးထ ထံၣ်ဒဲးလီၤ. ဒီးကစၢ်ယွၤအကလုၢ်ကထါ မ့ၢ်တၢ်လၢအတီဝဲဒၣ်, ဒီးမ့ၢ်တၢ်လၢအအိၣ်ဂၢၢ်အိၣ်ကျၢၤဝဲဒၣ်. အဃိဒီးတနံၤအံၤတၢ်အိၣ်မူလၢပအိၣ်မူပလဲၤခီဖျိအီၤ လၢတၢ်မၤအသးသ့ၣ်တဖၣ်အဖီခိၣ်န့ၣ်ဒီး မ့ၢ်ယထံၣ်ဒီးအညါတဂၤ အဝဲသံကွၢ်ယၤ သရၣ်ဧၢ, တၢ်ဆၢကတီၢ်ဝဲအံၤ ကမုာ်ထီၣ်ခဲလၢာ်ဘျီလဲၣ်. ယတဲအီၤကွၢ်လံာ်စီဆှံအပူၤ ကစၢ်ခရံာ်ကတိၤတၢ်ဒီးပှၤလၢလၢပှဲၤပှဲၤ လၢလံာ်မးသဲအပူၤ လၢတၢ်ကမၤအသးသ့ၣ်တဖၣ်လီၤ. အဃိဒီးတၢ်သ့ၣ်တဖၣ်အံၤ မ့ၢ်တမၤအသးန့ၣ် ယွၤလၢပဘါအီၤတဂၤတမ့ၢ်ယွၤအတီဘၣ်, အကလုၢ်တတီဘၣ်. အဝဲစံးစ့ၢ်ကီးဝဲဒၣ်လၢ မူခိၣ်ဒီးဟီၣ်ခိၣ် ကဒံကွံာ်ဒံဖျိးလီၤ. သနာ်က့ဒီးယကလုၢ်ကထါအံၤ တဒံကွံာ်ဒံဖျိးဝဲဘၣ်. ဒီးပဝဲပှၤလၢစူၢ်က့ၤနာ်က့ၤခရံာ်သ့ၣ်တဖၣ် ပကလဲၤတၢ်လၢ 2026 န့ၣ်ဒီး ပကပျဲကစၢ်ယွၤအကလုၢ်ကထါစိာ်ပှၤ, ပသုတမ့ၢ်ပှၤသ့ၣ်တဖၣ်လၢအစိာ်ကစၢ်ယွၤအကလုၢ်ကထါတဂ့ၤ. ပှၤတနီၤ စိာ်ဝဲလံာ်စီဆှံလၢအဆီၣ် လၢကလဲၤတၢ်က့ၤတၢ်အဂီၢ် လၢအကဒီသဒၢအီၤ လၢမ့ၢ်ဝဲဒၣ်အဆီၣ်လီၤ. မ့မ့ၢ်တခီ ကဘၣ်အိၣ်မူဒ်ယွၤအကလုၢ်ကထါသိၣ်အီၤန့ၣ်ဒီး လိၣ်ဝဲဒၣ် ဒီးတသ့ၣ်ညါစ့ၢ်ကီးဘၣ်. အဃိဒီးမုၢ်တဂီၤအံၤ ဘၣ်ဃးဒီးပျဲကစၢ် ပျဲယွၤအကလုၢ်ကထါစိာ်နၤန့ၣ် ပကမၤလိဟံးန့ၢ်သကိးတၢ်ဂ့ၢ်လၢပှၤသၢဂၤအတၢ်အိၣ်မူန့ၣ်လီၤ. ပှၤတၢတဂၤမ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်န့ၣ်လီၤ. ပမ့ၢ်ကွၢ်ကစၢ်ခရံာ် ဖဲလံာ်မးသဲအဆၢဒိၣ် 4 အပူၤဖဲန့ၣ်န့ၣ်ဒီး အဝဲဒၣ်ဘၣ်လဲၤခီဖျိဒီးတၢ်လ့ပစီဖဲလၢအဝဲဒၣ်ဒုးတၢ်အီၣ်တၢ်အီ အနံၣ် 40 အနၢ် 40 ဝံၤန့ၣ်ဒီး အဝဲဘၣ်လဲၤခီဖျိဒီးမုၣ်ကီၤလံၢ်အတၢ်မၤကွၢ်တၢ်လ့ပစီ အဃိဒီးတနံၤပဝဲသ့ၣ်တဖၣ်စ့ၢ်ကီးန့ၣ်ဒီး ပအိၣ်ဒီးတၢ်နုာ်လီၤဆူနံၣ်သီလါသီ လၢမ့ၢ်တၢ်ဒုးတၢ်အီၣ် သၢသီတၢ်ရဲၣ်တၢ်ကျဲၤ အိၣ်ဒီးတၢ်လၢကမၤတံာ်တာ်ပှၤဒ်ကအိၣ်ဝဲအါမးလီၤ. ဖဲအံၤကစၢ်ခရံာ် နီၢ်ကစၢ်ဒၣ်ဝဲအိၣ်မူယူၤဆှၢပှၤဒီး ကဲထီၣ်ဒိတဲာ်လၢပမဲာ်ညါန့ၣ်ဒီး ပထံၣ်ဘၣ်လၢလၢပှဲၤပှဲၤလီၤ. လံာ်မးသဲအဆၢဒိၣ် 4 အပူၤန့ၣ်ဒီး အဝဲဒၣ်တုၤမ့ၢ်ဟဲက့ၤလီၤ လၢပှၢ်မုၢ်ကနၢဒီးဘၣ်သဂၢၢ်ဒီး မုၣ်ကီၤလံၢ်, ဒီးမုၣ်ကီၤလံၢ်တဲအီၤ, နမ့ၢ်မ့ၢ်ယွၤအဖိခွါန့ၣ် စံး လၢၢ်သ့ၣ်တဖၣ်ဒ်သိးကကဲထီၣ်လၢကိၣ်တက့ၢ်. တၢ်ဝဲအံၤလၢကစၢ်ခရံာ်အဂီၢ်တမ့ၢ်တၢ်အကီအခဲနီတမံၤဘၣ်. မ့ၢ်တၢ်လၢကစၢ်ခရံာ်မၤဝဲဒၣ်န့ၣ်ညီညီဖိလီၤ. ဆိုတော့ ကစၢ်လၢပဘါအီၤတဂၤအံၤအိၣ်ဒီးအစိအကမီၤ ဘၣ်ဆၣ်သနာ်က့ဒီး အဝဲတပျဲမုၣ်ကီၤလံၢ်မၤနၢၤအီၤဘၣ်. အဝဲစံးဘၣ်ဝဲဒၣ်မုၣ်ကီၤလံၢ်လၢ ပှၤကညီတမူထဲလၢကိၣ်ဘၣ်. မ့မ့ၢ်မူဝဲလၢယွၤအကလုၢ်ကထါလီၤ. လၢတၢ်န့ၣ်အဃိန့ၣ်ဒီး ပဝဲပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ် ပကလဲၤတၢ်လၢ 2026 အဝဲအံၤန့ၣ်ဒီး ပတၢ်အိၣ်မူ မ့ၢ်တၢ်လၢအကါဒိၣ်ဝဲဒၣ် လၢပကမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤအကလုၢ်ကထါစိာ်ပှၤ ဒ်ပကစၢ်ခရံာ်ကဲထီၣ်ဒိတဲာ်လၢပမဲာ်ညါ လၢအဝဲဒၣ်မ့ၢ်ပှၤတဂၤလၢ မူဒီး ကဲထီၣ်ဒိတဲာ်လၢအမ့ၢ်ဝဲဒၣ်တၢ်အိၣ်မူလၢအမ့ၢ်ယွၤအကလုၢ်ကထါန့ၣ်လီၤ. အဃိဒီး လံာ်ထါစံးထီၣ်ပတြၢၤ 119 အဆၢဖိ 9 န့ၣ်သိၣ်လိပှၤ, ပှၤဖိသၣ်ခွါကမၤကဆှီအကျဲဒ်လဲၣ်, မ့ၢ်အဘၣ်ပလီၢ်အသးဒ်နကလုၢ်ကထါအသိးန့ၣ်လီၤ. အဃိဒီးတနံၤအံၤအတၢ်အိၣ်မူ တၢ်မၤကွၢ်သ့ၣ်တဖၣ် အိၣ်ဝဲအါမးလီၤ. ကစၢ်ခရံာ်ဘၣ်လဲၤခီဖျိဒီးတၢ်လ့ပစီလၢအမ့ၢ်တၢ်အီၣ်တၢ်အီ, တကးဘၣ် ဘၣ်လဲၤခီဖျိကဒီး တၢ်လ့ပစီလၢအမ့ၢ်တၢ်စိတၢ်ကမီၤလီၤ. တနံၤအံၤပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်ဒီး ပကလဲၤတၢ်လၢ 2026 တၢ်သ့ၣ်တဖၣ်အံၤ ပကဘၣ်လဲၤခီဖျိအီၤသပှၢ်ကတၢၢ်လီၤ. တလဲၤခီဖျိဘၣ်ဒ်တအိၣ်ဘၣ်. ဘၣ်ဆၣ်သနာ်က့ဒီး ပကပျဲကစၢ်ယွၤအကလုၢ်ကထါစိာ်ပှၤန့ၣ်တက့ၢ်. တၢ်ဂ့ၢ်ခံမံၤ လၢဘၣ်ဃးဒီးပျဲကစၢ်ယွၤအကလုၢ်ကထါစိာ်နၤန့ၣ် ပကမၤလိကဒီးပှၤခံဂၤတဂၤ လၢအမ့ၢ်ဝဲဒၣ် ၡၤမရံဖိလၢအဂ့ၤတဂၤန့ၣ်လီၤ. ပထံၣ်ဘၣ်လၢပှၤတဂၤအံၤအတၢ်အိၣ်မူလံာ်လူၤကၣ်အဆၢဒိၣ် 10 အပူၤန့ၣ်ဒီးပထံၣ်ဘၣ်ဝဲလီၤ. ဖဲလၢ 30, 30 တဲဝဲကစၢ်ခရံာ်ဟ့ၣ်တၢ်အဒိန့ၣ်လီၤ. ပှၤလဲၤတၢ်လၢယရံၣ်ဃိၤတဂၤအံၤဘၣ်လဲၤခီဖျိဒီး တၢ်မၤကွၢ်, တၢ်တဲန့ၣ်ဒီး တၢ်ဒိအီၤလၢတမျၢ်, အိၣ်ဒီးအပူၤလီၢ်ပူၤကျဲ ဘၣ်ကအုကစွါ ကီခဲဒိၣ်မး. ဖဲန့ၣ်န့ၣ် ပှၤလဲၤအဆိကတၢၢ်, အဃိဒီးမ့ၢ်ကယတဲလီၤ ပသုတမ့ၢ်ပှၤလၢအစိာ်လံာ်စီဆှံတဂ့ၤ, မ်ပကမ့ၢ်ပှၤသ့ၣ်တဖၣ်လၢပျဲယွၤအကလုၢ်ကထါစိာ်ပှၤဖဲအံၤလီၤ. ပှၤလဲၤအဆိကတၢၢ်မ့ၢ်ပှၤလုၢ်တၢ်အဒိ, ပှၤလၢအသ့ၣ်ညါကစၢ်ယွၤအကလုၢ်ကထါ, ပှၤလၢအအိၣ်လၢတၢ်လုၢ်ဟံၣ်အပူၤ, ပှၤလၢဘၣ်လုၢ်န့ၢ်ပှၤတၢ်ဒဲးဘးဖိသ့ၣ်တဖၣ်အတၢ်လုၢ်. ဒ်န့ၣ်အသိး ပှၤလဲၤခံဂၤတဂၤအီၤ ပှၤလ့ၤဝံဖိမ့ၢ်စ့ၢ်ကီးပှၤမၤတၢ်သးခုကစီၣ်ဒီး ဒ်ပတဲညီနုၢ်အသိး, ပှၤသ့ၣ်တဖၣ်မ့ၢ်ပှၤလၢအအိၣ်လၢကစၢ်ယွၤအခီၣ်ထံး, ပှၤလၢအနၢ်ပၢၢ်ကစၢ်ယွၤအကလုၢ်ကထါဘၣ်ဆၣ် တမူမၤထွဲဝဲဘၣ်. မ့မ့ၢ်ၡၤမရံဖိတဂၤအံၤ တုၤမ့ၢ်ဟဲဒီးထံၣ်ဘၣ် ပှၤဘၣ်ကီဘၣ်ခဲ, ပှၤလၢဘၣ်တၢ်ဒိအီၤတီၢ်တဂၤန့ၣ်ဒီး အဝဲဒၣ်သးအိၣ်ဝဲ, ဒီးအဝဲဒၣ် ဆှၢဝဲဒၣ်ဆူပှၤတမှံၤအဘျီၣ်, တၢ်တဲဒီး ဟ့ၣ်ဝဲဒၣ်တၢ်ကူစါယါဘျါ, ဒီးဟ့ၣ်ပာ်ဖျါထီၣ်စ့ၢ်ကီးဝဲဒၣ်အတၢ်သးအိၣ် လၢတၢ်လၢအအိၣ်ဒီးလၢမ့ၢ်တၢ်စုလီၢ်ခီၣ်ခိၣ်လီၤ. ပှၤၡၤမရံဖိတဂၤအံၤ ဘၣ်သ့ၣ်သ့ၣ်စိၤဆၢကတီၢ်ဖဲန့ၣ် တမ့ၢ်ကထံၣ်ဘၣ်ယွၤအကလုၢ်ကထါဘၣ်. ဘၣ်ဆၣ်တၢ်လၢကဘၣ်မၤဝဲန့ၣ်ဒီး ကစၢ်ယွၤအကလုၢ်ကထါဒုးနဲၣ်အီၤ. အဝဲမ့ၢ်ပှၤတဂၤလၢဒိးပၢအသးလၢယွၤအကလုၢ်ကထါ, ပျဲကစၢ်ယွၤအကလုၢ်ကထါစိာ်အီၤအဃိန့ၣ်ဒီး အတၢ်လဲၤကျဲမ့ၢ်ဘၣ်တံာ်တာ်သနာ်က့ဒီး အဝဲဒၣ်တကွၢ်ဝဲလၢအတၢ်လဲၤကျဲဘၣ်တံာ်တာ်ဘၣ်. မ့မ့ၢ်တကိးဘၣ်ခဲတဂၤအံၤ, ဒီးမၤဂ့ၤဝဲ, မၤစၢၤဝဲ, ဒီးကဲထီၣ်က့ၤစ့ၢ်ကီးဒိတဲာ်လၢပမဲာ်ညါ လၢကစၢ်ခရံာ်ဟ့ၣ်တၢ်အဒိ, လၢပကဘၣ်လီၤဂာ်စ့ၢ်ကီးဒီး ၡၤမရံဖိလၢအဂ့ၤ, လၢပကလဲၤတၢ်လၢ 2026 အံၤန့ၣ်ဒီး ပှၤလၢအလိၣ်ပတၢ်မၤစၢၤအိၣ်ဝဲဒၣ်အါမး, လၢပကကဲထီၣ် တၢ်တိစၢၤမၤစၢၤအဂ့ၤကတၢၢ် လၢပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်. အဃိဒီးလၢ 2026 အံၤန့ၣ်ဒီး ပကပျဲစ့ၢ်ကီးကစၢ်ယွၤကလုၢ်ကထါစိာ်ပှၤ လၢတၢ်အိၣ်မူဒီးမၤဂ့ၤပှၤလၢပဃၢၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိဒီးပမ့ၢ်ကွၢ် လံာ်ယိၤဟၣ်အဆၢဒိၣ် 8, လံာ်ယိၤဟၣ်အဆၢဒိၣ် 8 အဆၢဖိ 51 ဒီး 52 န့ၣ်ဒီး ပကထံၣ်ဘၣ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 51, 52 န့ၣ် စံးဝဲဒၣ်ဒ်လဲၣ်, ယစံးဘၣ်တဲဘၣ်သုတီတီလိၤလိၤ, ပှၤမ့ၢ်တိၢ်န့ၢ်ယကလုၢ်ကထါတဂၤဂၤဒီး လီၤထူလီၤယိာ်တထံၣ်ဘၣ်တၢ်သံဘၣ်. မၤသးဒ်န့ၣ်ဒီး ပှၤယူဒၤဖိစံးဘၣ်အီၤ, အအံၤတစုအံၤ ပသ့ၣ်ညါလၢတၢ်နါအိၣ်လၢအလိၤလီၤ. ဒီးစီၤအၤဘြၤဟၣ်ဒီးဝံသ့ၣ်တဖၣ်န့ၣ် သံလံဝဲလံ, ဒီးနစံးန့ၣ်, ပှၤတဂၤမ့ၢ်တိၢ်န့ၢ်ယကလုၢ်ယကထါဒီး လီၤထူလီၤယိာ်တလ့ၣ်ကွၢ်ဘၣ်တၢ်သံဘၣ်. ဖဲအံၤပကထံၣ်ဘၣ်ဝဲဒၣ် တၢ်ဂ့ၢ်သၢမံၤ, ပှၤသၢဂၤတဂၤလၢပဃ့မ့ၢ်တၢ်မၤလိလၢအအိၣ်ဒ်မ့ၢ်ဝဲဒၣ် စီၤဃနိာ်န့ၣ်လီၤ. ကစၢ်ယွၤအကလုၢ်ကထါ တၢ်ပာ်ဖျါစီၤဃနိာ်လၢလံာ်စီဆှံအပူၤ အဂ့ၢ်တအိၣ်အါအါဘၣ်. အိၣ်ဒၣ်ထဲလွံၢ်ဆၢဖိလီၤ. ဖဲလံာ် 1 မိၤၡ့အဆၢဒိၣ် 5 ဆၢဖိ 21 တုၤလၢ 24 န့ၣ်လီၤ. ဒီးစီၤဃနိာ်အိၣ်ဝဲ 65 နံၣ်, ဒီးထီၣ်ဖိစီၤမသူၡလၤ, ဒီးစီၤဃနိာ်လဲၤတၢ်ဒီးယွၤလၢအထီၣ်ဖိစီၤမသူၡလၤအလီၢ်ခံအနံၣ် 300, ဒီးထီၣ်ဖိအဖိမုၣ်ဒီးအဖိခွါလီၤ. ဒီးစီၤဃနိာ်အမုၢ်နံၤခဲလၢာ်မ့ၢ် အနံၣ် 365 နံၣ်, ဒီးစီၤဃနိာ်လဲၤတၢ်ဒီးယွၤလီၤ. ဒီးတအိၣ်ဘၣ်ဝဲဘၣ်. အဂ့ၢ်ဒ်အံၤ, ယွၤဟံးန့ၢ်အီၤလီၤ. စီၤဃနိာ်အဂ့ၢ်ဖိအိၣ်ဒၣ်လွံၢ်ဆၢဖိလီၤ. သနာ်က့ဒီးပထံၣ်ဘၣ်လၢအဝဲမ့ၢ်ပှၤတဂၤလၢတလ့ၣ်ကွၢ်ဘၣ်ဝဲတၢ်သံဘၣ်န့ၣ်လီၤ. ဘၣ်မနုၤလဲၣ်န့ၣ်ဒီး ပထံၣ်ဘၣ် စီၤဃနိာ်ဒ်ဟီၣ်ခိၣ်ဖိတဂၤအသိး 65 နံၣ်အခါ အဝဲအတၢ်အိၣ်မူဘၣ်သ့ၣ်သ့ၣ်ဒ်ပှၤဟီၣ်ခိၣ်ဖိတဂၤအသိး တၢ်ဂံၢ်စၢ်ဘါစၢ်ကအိၣ်, တၢ်အိၣ်မူလူၤဘၣ်သးကအိၣ်လီၤ. လံာ်စီဆှံတပာ်ဖျါ စီၤဃနိာ်အ 65 နံၣ်အသးသမူအဂ့ၢ်ဘၣ်. ဘၣ်ဆၣ်လံာ်စီဆှံပာ်ဖျါဒၣ်လၢ စီၤဃနိာ်မ့ၢ်ပှၤတဂၤလၢအလဲၤတၢ်ဒီးယွၤ ဖဲအသးအိၣ် 65 နံၣ် လၢအဒိးန့ၢ်အဖိခွါစီၤမသူၡလၤဝံၤမးဒီး ကစၢ်ယွၤ ကွဲးနီၣ်အသးသမူလၢ 300 အကတီၢ်ဝဲအံၤ, အဝဲမ့ၢ်ပှၤလၢအလဲၤတၢ်ဒီးယွၤ, ဒိးန့ၢ်ဘၣ်အဖိမုၣ်ဖိခွါသ့ၣ်, ဒီးတၢ်တထံၣ်န့ၢ်ဘၣ်အီၤဘၣ်. အဂ့ၢ်ဒ်လဲၣ်, ယွၤဟံးထီၣ်အီၤန့ၣ်လီၤ. အဃိဒီးပတၢ်အိၣ်မူလၢခါပူၤကွံာ် 2023, 24, 25 တၢ်အိၣ်မူကမ့ၢ်တၢ်အိၣ်မူဒ်လဲၣ်ဂ့ၤဒ်လဲၣ်ဂ့ၤ, 2026 ဝဲအံၤ ပကပျဲသကိး ကစၢ်ယွၤအကလုၢ်ကထါစိာ်ပှၤ ဒ်စီၤဃိးနိာ်အသိး, တၢ်အိၣ်မူလၢအပူၤကွံာ် မ့မ့ၢ်တၢ်အိၣ်မူဒ်လဲၣ်ဘၣ်ဆၣ်, ဖဲလၢအဝဲဒၣ်မၤန့ၢ်အဖိခွါစီၤမသူၡလးလံန့ၣ် အဝဲဒၣ်အိၣ်မူဒ်ယွၤအကလုၢ်ကထါအသိး, အိၣ်မူဒ်တၢ်ဘၣ်ယွၤအသိး, ယွၤအသးအသိး, လဲၤတၢ်လၢယွၤအကျဲမ့ၢ်ကျဲတီအဃိန့ၣ်ဒီး, အဝဲတလ့ၣ်ကွၢ်ဘၣ်ဝဲဒၣ် တၢ်သံဘၣ်န့ၣ်လီၤ. အဃိဒီးပဝဲနၤယၤစ့ၢ်ကီး ယွၤလၢပဘါအီၤတဂၤအံၤ မ့ၢ်ယွၤလၢစီၤဃိးနိာ် အိၣ်မူလဲၤတၢ်ဒ်တၢ်ဘၣ်အသးလီၤ. ပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်ဒီး ပမ့ၢ်အိၣ်မူဒ်စီၤဃိးနိာ်အသိး တၢ်အိၣ်မူလၢအပူၤကွံာ် ဒ်ပတတဲလၢၤဘၣ်. တနံၤအံၤအဂ့ၤကတၢၢ် ပကကျဲးစၢးအိၣ်မူ တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤ ပတမၤန့ၢ်အီၤ, ပကမၤန့ၢ်အီၤထဲလဲၣ်ပတသ့ၣ်ညါအီၤဘၣ်. ပကမၤန့ၢ်အီၤထဲလဲၣ်ပတသ့ၣ်ညါ. ဘၣ်ဆၣ်တၢ်ဆၢကတီၢ်လၢကစၢ်ယွၤဟ့ၣ်ပှၤ ဖဲပမၤန့ၢ် ဖဲပဒိးန့ၢ်ဒ်န့ၣ်ဒီး ပကမူအဂ့ၤကတၢၢ် လၢတၢ်ဘၣ်ယွၤအသး ပိာ်ယွၤအကျဲ အဝဲန့ၣ်မးဒီး ပကဒိးန့ၢ်ဝဲဒၣ်တၢ်ဆိၣ်ဂ့ၤသ့ၣ်တဖၣ်လီၤ. ဖဲပထံၣ်ဘၣ်လၢစီၤဃိးနိာ်အတၢ်အိၣ်မူအဝဲအံၤ မ့မ့ၢ်တၢ်အဖုၣ်ဖုၣ်ဖိဘၣ်ဆၣ်, ဘၣ်ဃးဒီးလံာ်စီဆှံတြီၤ ပမ့ၢ်ဖးန့ၣ် ပထံၣ်ဘၣ်ပှၤအစၢၤအသွဲၣ် ပှၤအသးသမူသ့ၣ်တဖၣ် အိၣ်ထဲအထီလီၤ. သနာ်က့လၢအကျါအဖုၣ်ကတၢၢ်ဒ်မ့ၢ်စီၤဃိးနိာ်လီၤ. ဘၣ်ဆၣ်အဝဲမ့ၢ်ပှၤလၢအလဲၤတၢ်ဒီးယွၤအဃိန့ၣ်ဒီး အဖိခွါစီၤမသူၡလး အသးနံၣ် မ့ၢ်တၢ်လၢအအါဒိၣ်မး လၢပှၤတစိၤဃီဒီး လၢဘၣ်တၢ်ပာ်ဖျါအီၤသ့ၣ်တဖၣ်အံၤန့ၣ်လီၤ. အဃိဒီးပဝဲသ့ၣ်တဖၣ်စ့ၢ်ကီး ပတၢ်အိၣ်မူ ဒ်သိးပဖိပလံၤပစၢၤပသွဲၣ်ကဘၣ်ဆိၣ်ဂ့ၤအဂီၢ် ပမူပဒါအိၣ်ဝဲ တမ့ၢ်ထဲလၢပကစၢ်တဂၤပတၢ်ဆိၣ်ဂ့ၤပကဒိးန့ၢ်ဘၣ်ဘၣ်. လၢပအိၣ်မူလူၤဘၣ်ယွၤအသး ပျဲကစၢ်ယွၤအကလုၢ်ကထါစိာ်ပှၤအဃိန့ၣ်ဒီး သ့ၣ်ညါနၢ်ပၢၢ် ပဖိပလံၤစၢၤသွဲၣ်သ့ၣ်တဖၣ်စ့ၢ်ကီးန့ၣ် ယွၤအတၢ်ဆိၣ်ဂ့ၤအိၣ်လၢပှဲၤဝဲဒၣ်လၢအဂီၢ်လီၤ. အဃိဒီးပမ့ၢ်ကွၢ် ဖဲလံာ်မးသဲအဆၢဒိၣ် 7 အဆၢဖိ 24 တုၤလၢ 27 ဖဲန့ၣ်ဒီး တၢ်အိၣ်မူခံကလုာ်လီၤ. အဝဲအံၤမ့ၢ်ဝဲဒၣ်ကစၢ်ခရံာ်ဟ့ၣ်ဒိဝဲဒၣ် ပှၤလၢအနၢ်ဟူယွၤအကလုၢ်ကထါဒီးအိၣ်မူတိၢ်န့ၢ်ဝဲသ့ၣ်တဖၣ်န့ၣ် လီၤဂာ်ဒီးသ့ၣ်လၢအသူၣ်အသး, ဟံၣ်လၢအသူၣ်အသးလၢလၢၢ်ခိၣ်လီၤ. တၢ်လဲၤခီဖျိကအိၣ်ဝဲအါမးလီၤ. ဘၣ်ဆၣ်သနာ်က့ဒီးတလီၤပှီၢ်ဘၣ်, အိၣ်ဂၢၢ်အိၣ်ကျၢၤဝဲလီၤ. ဘၣ်ဆၣ်မ့မ့ၢ်ဟံၣ်လၢအသူၣ်အသးလၢမဲာ်ခိၣ် လၢတအိၣ်မူဒ်ယွၤအကလုၢ်ကထါ, တအိၣ်မူတိၢ်န့ၢ်ယွၤအကလုၢ်ကထါသ့ၣ်တဖၣ်ဒီး လီၤဂာ်ဒ်ဟံၣ်လၢမဲာ်ခိၣ်လီၤ. တၢ်ဟဲဆူထံလုၢ်ဘၢ တုၤလဲၤခီဖျိတၢ်န့ၣ်ဒီး အလီၤပှီၢ်တကးဘၣ် အလီၤပှီၢ်န့ၣ်ဒိၣ်ဝဲဒၣ်န့ၣ်လီၤ. အဃိဒီးပတၢ်အိၣ်မူလၢ 2026 လၢပကလဲၤတၢ်အံၤ မ်ပကမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤအကလုၢ်ကထါစိာ်ပှၤ, ပသုတမ့ၢ်ပှၤလၢအစိာ်ကစၢ်ယွၤအကလုၢ်ကထါဒ်အဆီၣ်အသိးတဂ့ၤ, ပကပျဲကစၢ်ယွၤအကလုၢ်ကထါစိာ်ပှၤ, ဒီးပကမ့ၢ်ပှၤသ့ၣ်တဖၣ်လၢအမၤန့ၢ်တၢ်, မၤနၢၤတၢ်, ဒ်ပကစၢ်ခရံာ်မၤနၢၤကွံာ်တၢ်လ့တၢ်ပစီသ့ၣ်တဖၣ်အသိး, ပကမ့ၢ်ပှၤသ့ၣ်တဖၣ်လၢအမၤနၢၤကွံာ် ခ့ခါတၢ်အိၣ်သးတၢ်တာ်တၢ်လ့ပစီသ့ၣ်တဖၣ်, ခီဖျိယွၤ, ပပျဲယွၤအကလုၢ်ကထါစိာ်ပှၤ, ဒ်န့ၣ်အသိး ပကမ့ၢ်ပှၤသ့ၣ်တဖၣ် လၢအကဲထီၣ်တၢ်မၤစၢၤအဂ့ၤကတၢၢ် လၢပှၤအါဂၤအဂီၢ် ဒ်ၡၤမရံဖိအသိး, တၢ်လၢအအိၣ်ဒီးပှၤ, ပကကဲထီၣ်တၢ်မၤစၢၤအဂ့ၤကတၢၢ်, ခီဖျိပပျဲကစၢ်ယွၤအကလုၢ်ကထါစိာ်ပှၤ, ဒီးဒ်န့ၣ်အသိး ပကလီၤဂာ်ဒီးစီၤဃိးနိာ်လၢပတလ့ၣ်ကွၢ်ဘၣ်တၢ်သံဘၣ်. ပဝဲလၢအမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်ဒီး တၢ်သံအထူအယိာ် အဝဲအံၤဒီး ပပူၤဖျဲးကိးဂၤဒဲးလီၤ. ဘၣ်ဆၣ်တဘျီအတၢ်သံလၢမ့ၢ်ဝဲဒၣ် နီၢ်ခိဒီးသးဒီးပကဘၣ်လဲၤခီဖျိသနာ်က့ဒီး တၢ်ဆိၣ်ဂ့ၤလၢခံပတီၢ်တပတီၢ်လၢမ့ၢ်ဝဲဒၣ် တၢ်မူအထူအယိာ်လၢကစၢ်ယွၤကတဲာ်ကတီၤန့ၢ်ပှၤန့ၣ်ဒီး အိၣ်ပာ်စၢၤလံ. မ်ပကမူအဂ့ၤကတၢၢ်, ပကပျဲကစၢ်ယွၤအကလုၢ်ကထါစိာ်ပှၤ လၢ 2026 အတၢ်လဲၤအဝဲအံၤ, ပမ့ၢ်သးကလဲၤဒၣ်လၢပတၢ်သ့ၣ်ညါ, ပဂံၢ်ပဘါ, ပတၢ်ထူးတၢ်တီၤလၢအအိၣ်ဒီးပှၤ တသ့ဘၣ်, တန့ၢ်ဘၣ်, မ့တမ့ၢ်လၢယွၤအကလုၢ်ကထါပၢၤပှၤန့ၣ်ဒီး ပတၢ်အိၣ်မူ ကတုၤဆူတၢ်ဟးဂူာ်ဟးဂီၤသပှၢ်ကတၢၢ်လီၤ. အဃိဒီးမုၢ်တဂီၤအံၤ ပဟ့ၣ်ဂံၢ်ဘါလၢသကိးပသး ပျဲဖိတဖျၢၣ်လီၤ. ပကပာ်ဖိတဖျၢၣ်လီၤ လၢအမ့ၢ်ပျဲကစၢ်ယွၤကလုၢ်ကထါစိာ်ပှၤ ဒီးပမၤလိဟံးန့ၢ် တၢ်ဂ့ၢ်လၢပှၤသၢဂၤအတၢ်အိၣ်မူ လၢအမ့ၢ်ကစၢ်သးဘိယ့ၣ်ၡူးခရံာ်မ့ၢ်ဂ့ၤ, ၡၤမရံဖိလၢအဂ့ၤမ့ၢ်ဂ့ၤ, စီၤဃိၣ်နိာ်အတၢ်အိၣ်မူမ့ၢ်ဂ့ၤန့ၣ်ဒီး ကမ့ၢ်ပတၢ်န့ၢ်သါန့ၣ် မုၢ်မနုၤအံၤ တၢ်ဟ့ၣ်ဂံၢ်ဘါလၢသကိးသးတဆံးတက့ၢ်လီၤ. ယွၤကဆိၣ်ဂ့ၤကလုၢ်ကထါစိာ်ပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးလီၤ. ပစံးဘျုးဘၣ်က့ၤ ပဝဲသရၣ်လၢမုၢ်တဂီၤအံၤ တၢ်ဟ့ၣ်ခီနီၣ်ပှၤလၢကစၢ်အကလုၢ်ကထါ, ပစံးဘျုးဆၢဂ့ၤဆၢဝါဘၣ်စ့ၢ်ကီးလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢအဝဲတၢ်အိၣ်မူ လၢတၢ်သးခုကစီၣ်တၢ်ဖံးတၢ်မၤ မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ် ခီဖျိလၢပဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကၠိကရၢၢ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ဒီပုၢ်ဝဲၢ်သ့ၣ်တဖၣ် လၢအသးအိၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး ဒ်ပဃ့တ့ၢ်လံကစၢ်အသိး ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ စးထီၣ်လၢအခီၣ်ထံးအခၢၣ်သး တုၤကတၢၢ်ဒၣ်လဲာ်န့ၣ် ပစံးသ့ဝဲဒၣ် လၢတၢ်ဂ့ၢ်ဂီၢ်ဘၣ်ဘျီးဘၣ်ဒါအဃိဒီး ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး. ဒ်န့ၣ်အသိး ပစံးဘျုးဘၣ်က့ၤ မိၢ်ပၢ်ခိၣ်နၢ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး လၢမုၢ်တဂီၤအံၤ ဟဲဒီးပာ်ဖှိၣ် ဒီးဘူၣ်သကိးဘါသကိး ယွၤလၢတၢ်လုၢ်အံၣ်ကဒုဖီလာ်အံၤမ့ၢ်ဂ့ၤ, ဃုာ်ဒီးပမိၢ်ပၢ်ခိၣ်နၢ်သ့ၣ်တဖၣ်လၢအိၣ်လၢဆဲးကျိးန့ၢ်တီသ့ၣ်တဖၣ် လၢဒ်လဲၣ်ဂ့ၤဒ်လဲၣ်ဂ့ၤ လၢတၢ်အဲၣ်ဒီးတၢ်သူၣ်အိၣ်သးအိၣ်ဒီးတၢ်ပာ်ဖျါထီၣ် လၢကစၢ်ဂီၤထံးမဲာ်ညါကိးဒံနီၢ်ဂၤဒဲး, ယွၤတၢ်ဆိၣ်ဂ့ၤတမံၤဃီကလီၤဘၣ်က့ၤဝဲဒၣ်ဃုာ်ဒီး မုၢ်တဂီၤအံၤပှၤလၢအမၤသကိးတၢ် ပဝဲသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဂ့ၤ, ဒီးပဒ့မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမူ, ဃုာ်ဒီးပဒီပုၢ်ဝဲၢ်မုၣ်သရၣ်မုၣ်လၢဖီၣ်န့ၢ်ပာ်စၢၤပီကဒီး ရၤလီၤကစၢ်အကလုၢ်ကထါမ့ၢ်ဂ့ၤ, ဒီးပဖံဖံလၢဆှၢပှၤလၢတၢ်ဒ့ကိးဒံနီၢ်ဂၤဒဲး လၢမုၢ်တဂီၤအံၤ လၢတၢ်မၤသကိးတၢ်, ကစၢ်ယွၤကဆိၣ်ဂ့ၤဘၣ်က့ၤ ဒီးကစၢ်ယွၤကသုးလၢ်ဒံးပှၤ လၢဘီမုၢ်တၢ်သးခုကစီၣ်လၢအလီၢ်အကျဲသန့ၤဒၣ်ဝဲန့ၣ် မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ်န့ၣ် ပှၤလၢကဘါထုကဖၣ် မ့ၢ်ဝဲဒၣ် ပပၢ်သရၣ် တၢ်မတံလီၤ. အဃိန့ၣ်ဒီး မုၢ်တဂီၤအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်မ့ၢ်ဂ့ၤ, ပပၢ်ကသ့ၣ်နီၣ်ထီၣ်ဘါထုကဖၣ် ဃုာ်ဒီးပှၤလၢချုးန့ၢ်ဝဲဒၣ်နံၣ်သးခုနံၣ်စၢၤဆၢသ့ၣ်တဖၣ် ဃုာ်ဒီး တနီၤလၢဘၣ်လဲၤခီဖျိဝဲဒၣ်ဒီး တၢ်လီၤမုၢ်လီၤမၢ်သ့ၣ်တဖၣ် လၢအအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်ကိးဒံနီၢ်ဂၤဒဲး, တပယူာ်ဃီဃုာ်ဒီးတနံၤအံၤ လါထီၣ်အခီၣ်ထံးတသီ, ခံသီဒီးသၢသီအံၤန့ၣ်န့ၣ် ပမိၢ်ခရံာ်တၢ်အိၣ်ဖှိၣ်အိၣ်ဒီး တၢ်ဟံးန့ၢ်တၢ်ဆၢကတီၢ် လၢတၢ်ဒုၣ်တၢ်အီၣ်တၢ်ဘါထုကဖၣ် လၢဒီးတနံၤအံၤတၢ်ရဲၣ်တၢ်ကျဲၤအံၤအဖီခိၣ်န့ၣ်န့ၣ် လၢအခီၣ်ထံးတသီအံၤအဖီခိၣ်န့ၣ် ပပၢ်ကသ့ၣ်နီၣ်ထီၣ်ဘါထုကဖၣ်ဒိၣ်အလီၤဆိလၢကစၢ်အကလုၢ် ကစၢ်ယွၤစုပူၤ, ဒီးပပၢ်သရၣ်ဒိၣ်သ့ၣ်တဖၣ် လၢကဟ့ၣ်ခီဟ့ၣ်နီၤတၢ်လၢအလီၢ်အကျဲသန့ၤဒၣ်ဝဲ ပပၢ်ကသ့ၣ်နီၣ်ထီၣ်ဘါထုကဖၣ် အဃိန့ၣ်ဒီးမ့ၢ်ဝဲဒၣ်တၢ်ပာ်ဖျါလၢတနံၤညါအံၤ လၢတၢ်ထုကဖၣ်အဂ့ၢ်အကျိၤတဆံးတက့ၢ်ဒီး ဒ်ပပၢ်သ့ၣ်ညါတ့ၢ်လံအသိးဒီး ကဘါထုကဖၣ်ဝဲဒၣ်စ့ၢ်ကီးန့ၣ်လီၤ. ခဲအံၤန့ၣ် ပကရူၢ်သကိးပ motto လံာ်စီဆှံ မ့ၢ်ဝံၤန့ၣ်ဒီး ပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်တၢ်သးဝံၣ်, မ့ၢ်ဝံၤန့ၣ် ပပၢ်ကဘါထုကဖၣ်, ဒီးမ့ၢ်ဝံၤန့ၣ်ဒီး ပကဆီၣ်ထွဲက့ၤလၢကစၢ်ခရံာ်အသိၣ်လိပှၤတၢ်ထုကဖၣ်ဒီး ပကသးဝံၣ်ပျၢ်က့ၤဝဲဒၣ်လၢ ဆူနၢ်ပသးခုကလံၤထီၣ်မဲာ်, မ့ၢ်ဝံၤန့ၣ်န့ၣ် ပစံးဘျုးစံးဖှိၣ်စ့ၢ်ကီး ပပၢ်သရၣ်ဒိၣ်လၢကဟ့ၣ်က့ၤပှၤလၢတၢ်ဆိၣ်ဂ့ၤသးလၢခံကတၢၢ်စ့ၢ်ကီးန့ၣ်လီၤ. လံာ်ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, စံးဘျုးက့ၤကစၢ်ဘျုးဒိၣ်မး, တၢ်လၢအဂ့ၤအကြၢးဒီးပှၤမ့ၢ်တအိၣ်ဘၣ်ဆၣ်, လၢနတၢ်အဲၣ်ဒီးနတၢ်သးကညီၤပှၤ, ဒီးနသးအိၣ်ကတဲာ်ကတီၤန့ၢ်ပှၤတၢ်လၤတၢ်ကပီၤဒီးခိၣ်သလုးအါအါဂီၢ်ဂီၢ်လၢမူခိၣ်အဃိဒီး, ဒ်သိးပကကတီၤဃာ်ပသးလၢဟီၣ်ခိၣ်အဂီၢ်, နပာ်မူပှၤ, ပလဲၤခီဖျိဝဲဒၣ်နံၣ်လီၢ်လံၤတနံၣ်, ဝံၤဝဲဒၣ်လၢနဂံၢ်နဘါအဃိလီၤ. ဒီးနံၣ်အသီထီၣ်ဝဲဒၣ်တသီကဒီးလံ. အအံၤတနံၣ် မ့တမ့ၢ်လၢကစၢ်လဲၤတၢ်ဒီးပှၤ, ပအၢၣ်လီၤတူၢ်လိာ်လီၤ. ပမၤတၢ်မနုၤမးတသ့ဘၣ်. အဂ့ၢ်ဒ်အံၤ, တၢ်လၢအကမၤဟးဂီၤပတၢ်အိၣ်မူ, တၢ်လၢအကမၤလီၤဖးပှၤဒီးယွၤလၢအအဲၣ်ပှၤ, အိၣ်ဝဲဒၣ်အါမး ခီဖျိလၢတၢ်သးကွံဟီၣ်ခိၣ်, ဒီးခီဖျိလၢတၢ်ဆိကမိၣ်လၢအတဘၣ်ကစၢ်ယွၤအသးသ့ၣ်တဖၣ်အဃိန့ၣ်လီၤ. ဘၣ်ဆၣ်တနံၤညါအံၤပၢ်ဧၢ, ပအးလီၤပတၢ်အိၣ်မူလၢ်လၢ်ဆ့ဆ့ လၢနစုပူၤ, ပတမ့ၢ်ပတၢ်ဘၣ်, တၢ်ခဲလၢာ်မ့ၢ်ဒၣ်နတၢ်လီၤ. အဃိဒီးပသးလၢာ်ဒိၣ်မး, ဒီးလၢလါထီၣ်တသီအံၤ, ယနီၢ်ကစၢ်ဒၣ်ဝဲ ဒိးန့ၢ်ဘၣ်ကဒီးတၢ်ခွဲးတၢ်ယာ်လၢဂီၤဂီၤ, လၢဂဲၤထၢၣ်သၢဆၢကတီၢ်လၢပထံလီၢ်ကီၢ်ပူၤတၢ်ဆၢတၢ်ကတီၢ်, ဒ်သိးပကလိၣ်ဘၣ်ဒီးကွၢ်ထီၣ်တၢ်သးကညီၤဆူကစၢ်အအိၣ်, လၢမိၢ်ခရံာ်တၢ်အိၣ်ဖှိၣ်တဖုအံၤဒီး ယွၤအပှၤဂီၢ်မုၢ်လၢအမၤသကိးတၢ်, ဒီးမိၢ်ခရံာ်တၢ်အိၣ်ဖှိၣ်တဖုအံၤကိးဂၤဒဲးအဂီၢ်အဃိဒီး, မ့မ့ၢ်လၢယဃိဒီး တၢ်ထုကဖၣ်တုၤလၢကစၢ်အအိၣ်တသ့ဘၣ်. သးစီဆှံလၢအအိၣ်လၢယပူၤ, ဒီးခရံာ်လၢအအိၣ်လၢပၢ်စုထွဲအတၢ်ဘျးစဲလီၤသးအံၤအဃိဒီး, တၢ်လုၢ်အံၤကတုၤဝဲဒၣ်လၢပပၢ်ယွၤအအိၣ်, ဒီးယွၤကဒိကနၣ်ဒီးမၤလၢပှဲၤ တၢ်လၢအလိၣ်ဒီးပှၤသ့ၣ်တဖၣ်, ဒီးကသိၣ်ဃီၣ်ပှၤ, ကဒုးနဲၣ်ပှၤကျဲလၢပကဘၣ်လဲၤလၢတနံၤအံၤ, ဒီးခံကွၢ်ပၢဆှၢပှၤ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤ, ဒီးပအးလီၤတၢ်ခဲလၢာ်အဆိကတၢၢ်လၢကစၢ်သးဘိအစုပူၤလၢာ်လၢာ်ဆ့ဆ့န့ၣ်လီၤ. ပၢ်ဧၢ, တဂီၤညါအံၤ ပနၢ်ဟူဘၣ် နကလုၢ်ကထါအတၢ်မ့ၢ်တၢ်လီၤ. ပှၤလၢနတ့လီၤသ့ၣ်တဖၣ်အံၤ, ခီဖျိလၢတတူၢ်လိာ်နကလုၢ်ကထါအဃိဒီး, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤ. နကလုၢ်ကထါန့ၣ်တမ့ၢ်လံာ်ဘၣ်. နစံးဝဲဒၣ် တၢ်အကလုၢ်န့ၣ်မ့ၢ်ဝဲဒၣ်ယွၤ, ဒီးတၢ်အကလုၢ်န့ၣ်အိၣ်ဒီးယွၤလီၤ. အဃိဒီးနကလုၢ်ကထါန့ၣ်မ့ၢ်ဒၣ်နၤလီၤ. အဃိဒီးတဂီၤညါအံၤ ပနၢ်ဟူဘၣ်နကတိၤတၢ်ဒီးပှၤခီဖျိလၢနဖိသရၣ်, ဒီးအဝဲတဲဝဲဒၣ် 2026 အံၤ, မ်နကလုၢ်ကထါကစိာ်ပှၤ, အခီပညီနကစိာ်ဒၣ်ဝဲပှၤန့ၣ်တက့ၢ်. ပအၢၣ်လီၤတူၢ်လိာ်ကိးဂၤဒဲးလီၤ. ဒီးပအးလီၤစ့ၢ်ကီး တၢ်ကစီၣ်အံၤ, တၢ်စံၣ်တဲၤတဲလီၤအံၤ, လၢကမူဝဲဒၣ်လၢပဝဲသ့ၣ်ကိးဂၤဒဲးအဂီၢ်ဒီး, စးထီၣ်လၢကတီၢ်နၣ်ရံၣ်လၢပနၢ်ဟူ တၢ်ကစီၣ်ဝဲအံၤဒီး လၢမုၢ်နံၤ တုၤလီၤလၢနကကိးက့ၤပှၤန့ၣ်, မ်ကမ့ၢ်ဒၣ်ဝဲပမုၢ်နံၤလၢ ကစၢ်ယွၤအကလုၢ်ကထါလၢအမ့ၢ်ကစၢ်ယွၤအံၤ စိာ်ပှၤတက့ၢ်. အအံၤမ့ၢ်ပတၢ်ဆၢမုၢ်လၢ်ဒီးပတၢ်ဒိးအးလီၤလၢကစၢ်အစုပူၤလီၤ. မ့တမ့ၢ်လၢနစိာ်ပှၤ ပလဲၤတၢ်တသ့ဘၣ်. ပထံၣ်ဘၣ် နခ့တီပှၤလိၤသ့ၣ်တဖၣ် လၢနစိာ်အီၤလီၤ. စီၤပီလူး နစိာ်ထီၣ်အီၤတုၤလၢမူခိၣ်သၢပတီၢ်တပတီၢ်, မုာ်ဘၣ်အီၤဒိၣ်မး. စီၤယိၤဟၣ် နစိာ်ထီၣ်အီၤတုၤလၢမူခိၣ်အဘီအမုၢ် ယွၤအလီၢ်ပစိာ်, မုာ်ဘၣ်အီၤဒိၣ်မး. အဃိဒီး ပၢ်ဧၢ, နမ့ၢ်ကစၢ်လၢအအဲၣ်ဒိးစိာ်ပှၤ ဒ်နံၤဒ်နံၤကိးဂၤဒဲးအဃိဒီး, ပသးခုဒိၣ်မး. ဘၣ်ဆၣ်တၢ်ကီတၢ်ခဲအိၣ်ဒီး နတၢ်ဘၣ်တ့အထီကတၢၢ်လၢအမ့ၢ်ပှၤကညီသ့ၣ်တဖၣ်န့ၣ် တပျဲနစိာ်အီၤဘၣ်. အဲၣ်ဒိးစိာ်လီၤဒၣ်အသး, အဲၣ်ဒိးမၢခိၣ်နၢ်စိာ်အီၤ, အဲၣ်ဒိးမၢအပှၤကလုာ်စိာ်အီၤ, အဲၣ်ဒိးမၢအသရၣ်သ့ၣ်တဖၣ်စိာ်အီၤ, အဲၣ်ဒိးမၢအကျိၣ်အစ့သ့ၣ်တဖၣ်စိာ်အီၤ, အဲၣ်ဒိးမၢအတၢ်လၤကပီၤသ့ၣ်တဖၣ်စိာ်အီၤအဃိဒီး, နစိာ်အီၤတသ့ဘၣ်. အဃိတနံၤညါအံၤ တၢ်သ့ၣ်တဖၣ်အံၤ ပကပာ်တ့ၢ်ကွံာ်အီၤ ဒီးတဲာ်ကွံာ်အီၤလၢယ့ၣ်ၡူးခရံာ်အမံၤခဲလၢာ်, ပဒိးအးလီၤ မိၢ်ခရံာ်တၢ်အိၣ်ဖှိၣ်တဖုအံၤကိးဂၤဒဲး, ပ ကမ့ၢ်ပှၤသ့ၣ်တဖၣ်လၢ ပဒိးအးလီၤပသးလၢကစၢ်အစုပူၤဒီး ပၢ်ဧၢ, 2026 တၢတသီဒီးတုၤလီၤလၢပတၢ်အိၣ်မူအကတၢၢ် စိာ်ပှၤတက့ၢ်. မ်နမံၤဘၣ်တၢ်စံးထီၣ်ပတြၢၤ တၢ်မၤလၤကပီၤ အစိၤစိၤအဃၣ်ဃၣ်န့ၣ်တက့ၢ်. ပှၤထံၣ်နၤတသ့ဘၣ်. ဘၣ်ဆၣ်ခီဖျိလၢနစိာ်ပှၤအဃိဒီး ပကကဲထီၣ်လံာ်စီဆှံအမဲာ်ဖျၢၣ်ဖိတဖျၢၣ်ဒီး ပှၤလၢအတသ့ၣ်ညါဒံး အတနၢ်ဟူဘၣ်အံၤ နကစီၣ်သ့ၣ်တဖၣ်အံၤ တဖၣ်န့ၣ်နကလုၢ်ကထါဘၣ်. ဘၣ်ဆၣ် ခီဖျိလၢမိၢ်ခရံာ်တၢ်အိၣ်ဖှိၣ်တဖုအံၤ အသိဖိသ့ၣ်တဖၣ် ဖဲအလဲၤတုၤတၢ်အလီၢ်အံၤ ပှၤကွၢ်အီၤဒီးပှၤကဖးဘၣ်ဝဲဒၣ် လံာ်စီဆှံ လၢအမ့ၢ်ဝဲဒၣ်ပျံၤတၢ်တဂ့ၤ, လၢအမ့ၢ်ဝဲဒၣ်ဘၣ်ယိၣ်တၢ်တဂ့ၤ, လၢအမ့ၢ်လၢတၢ်ခဲလၢာ်စံးဘျုးယွၤ, လၢအမ့ၢ်ဝဲဒၣ် လဲၤတၢ်ဒီးယွၤ, တၢ်သ့ၣ်တဖၣ်အံၤန့ၣ် ပှၤလၢအတစူၢ်က့ၤနာ်က့ၤနၤသ့ၣ်တဖၣ် တဖးဘၣ်ဝဲဘၣ်အဃိဒီး အဝဲသ့ၣ်ပျံၤတၢ် ဘၣ်ယိၣ်တၢ် သးခုဝဲတကဲလၢတၢ်ဂ့ၢ်အါမံၤအဃိဘၣ်ဆၣ် လၢတနံၤအံၤ ပဒိးအးလီၤပသးလၢလၢဆ့ဆ့လၢနကစိာ်ပှၤအဃိဒီး နလဲၤတၢ်ဒီးပှၤအဃိဒီး ပှၤကွၢ်နၤ, ပှၤပတဖးဘၣ်နကလုၢ်ဘၣ်ဆၣ် ခီဖျိလၢပလီၣ်ဖျါထီၣ်ပသးအဃိဒီး ပှၤကဖးဘၣ်နကလုၢ်ကထါအံၤ ဒ်အမ့ၢ်လံာ်မဲာ်ဖျၢၣ်တဖျၢၣ်လၢပတၢ်အိၣ်မူ မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢ်အဒိၣ်ကတၢၢ်လီၤ. တုၤနစိာ်ပှၤလံဘီန့ၣ် တၢ်လၢတၢ်ပှဲၤဒီးပှၤခဲလၢာ်လံပၢ်ဧၢ, တၢ်လၢအလိၣ်သ့ၣ်တဖၣ်န့ၣ် တလိၣ်ပဃ့လၢၤဘၣ်, လၢဝဲပှဲၤဝဲခဲလၢာ်လံ, နကတဲာ်ကတီၤဘၣ်တၢ်ဝံၤခဲလၢာ်လံ. အဃိဒီးထဲတမံၤ ပစံးဘျုးနဘျုးလၢအဘၣ်ဝဲသ့ၣ်တဖၣ်ဒိၣ်နီၢ်မးန့ၣ်လီၤ. ပၢ်ဧၢ, တနံၤညါအံၤ အဆိကတၢၢ် ပသးအိၣ်ဆၢဂ့ၤဆၢဝါ ပဒီပုၢ်ဝဲၢ်လၢအခရံာ်န့ၣ် နံၣ်အိၣ်ဖျဲၣ်ဆၢက့ၤလၢ January 1 သီ ဒီး January 1 လါအံၤအပူၤစ့ၢ်ကီးန့ၣ်လီၤ. မနၤက ပသရၣ်ဒိၣ်ပာ်ဖျါ ဒီပုၢ်ဝဲၢ်လၢအအိၣ်ဖျဲၣ် နံၣ်အိၣ်ဖျဲၣ်ဆၢက့ၤလၢ January 1 သီအိၣ်ဝဲ, ဒီးလၢပတပာ်ဖျါဒံးအမံၤ ကအိၣ်ဒံးစ့ၢ်ကီးအါဂၤလၢပတသ့ၣ်ညါအီၤ လၢအဘူၣ်သကိးဘါသကိးတၢ်ဒီးပှၤမ့ၢ်ဂ့ၤ, လၢဟီၣ်ခိၣ်တဘ့ၣ်မဲာ်ဖံးခိၣ်မ့ၢ်ဂ့ၤ, ပှၤလၢအတစူၢ်က့ၤနာ်က့ၤနၤသ့ၣ်တဖၣ်မ့ၢ်ဂ့ၤ, ပဆၢဂ့ၤဆၢဝါအီၤ 2026 နံၣ် အဆိကတၢၢ်, လါအဆိကတၢၢ် တၢတသီ, အဝဲသ့ၣ်အနံၣ်အိၣ်ဖျဲၣ်ဆၢက့ၤ, မ်ကမ့ၢ်ဒၣ်ဝဲပှၤသ့ၣ်တဖၣ်လၢ ဒိးအးလီၤသးလၢကစၢ်အစုပူၤ ဒ်သိးကစၢ်အကလုၢ်ကထါလၢအမ့ၢ်ကစၢ်ယွၤကစိာ်အီၤ, ဒီးကစၢ်ယွၤအလၤကပီၤလၢအတၢ်အိၣ်မူအပူၤ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကပူၤဒုၣ်ပူၤဒါမၤန့ၢ်အီၤကဲ, ခိၣ်ဃၢၤ, ဒီးထံကီၢ်အတၢ်အိၣ်သး, ဒီးတၢ်မ့ၢ်မၤအသးဒ်လဲၣ်ဒ်လဲၣ်ဘၣ်ဆၣ်, ခီဖျိလၢကစၢ်ယွၤစိာ်အီၤလံအဃိဒီး, ကစၢ်ယွၤအလၤကပီၤကဖျါဒၣ်ဝဲလၢအတၢ်အိၣ်မူအပူၤ, ပအိၣ်မူလၢဟီၣ်ခိၣ်, တၢ်ကီတၢ်ခဲတဘၣ်ပှၤတသ့ဘၣ်, တၢ်ဆူးတၢ်ဆါတဘၣ်ပှၤတသ့ဘၣ်, တၢ်နးတၢ်ဖှီၣ်တဘၣ်ပှၤတသ့ဘၣ်, ကဘၣ်ဘၣ်ပှၤ, ဘၣ်ဆၣ်သနာ်က့ဒီး, ကဘၣ်ပှၤဒ်လဲၣ်, ကဟဲဘၣ်ပှၤလၢအကလုာ်ဒ်လဲၣ်ဘၣ်ဆၣ်, ပှၤလၢကစၢ်ယွၤစိာ်အီၤအံၤ, ပှၤထံၣ်ကစၢ်ယွၤလၢအတၢ်အိၣ်မူအပူၤအဃိဒီး, လဲၤခီဖျိဝဲသ့ ပာ်သးခူတလ့ၢ်ဒီးသုးဘူးသး, ဒ်ခရံာ်မၤနၢၤဟီၣ်ခိၣ်အသိးဒီး, မၤနၢၤဟီၣ်ခိၣ်အဃိဒီး, တၢ်ဆိၣ်ဂ့ၤလၢအမၤနၢၤဟီၣ်ခိၣ်ကလီၤဘၣ်လၢ ပဒီပုၢ်ဝဲၢ်လၢအချံန့ၣ် နံၣ်အိၣ်ဖျဲၣ်ဆၢက့ၤ လၢတနံၤအံၤဒီးတလါအံၤကိးဂၤဒဲးအလိၤ ထူထူတီတီ, မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်န့ၣ်လီၤ. ဒ်န့ၣ်အသိးလီၤပၢ်ဧၢ, ဒီပုၢ်ဝဲၢ်လၢအချုးန့ၢ်ဝဲဒၣ် အနံၣ်သးခုသ့ၣ်တဖၣ်ကအိၣ်ဝဲလီၤ. တနီၤနီၤစ့ၢ်ကီး ခီဖျိလၢအတၢ်ဒိးတ့ဒိးဖျီအသး နံၣ်သးခုကအိၣ်ဝဲ, တနီၤနီၤခီဖျိလၢအလဲၤဘၣ်ဆူထံကီၢ်အဂုၤအဂၤ, ဒီးဒိးန့ၢ်ဘၣ်ထံဖိကီၢ်ဖိအဂုၤအဂၤ တၢ်ခွဲးတၢ်ယာ် နံၣ်သးခုကအိၣ်ဝဲ, တနီၤနီၤခီဖျိလၢ January 1 သီအတၢ်အိၣ်မူ ဆီတလဲကွံာ်အသးလၢ မၤန့ၢ်ဝဲဒၣ် တၢ်စိတၢ်ကမီၤ တၢ်လၤတၢ်ကပီၤ အါအါဒိၣ်ဒိၣ်အဃိဒီး နံၣ်သးခုကအိၣ်ဝဲ, ဒီပုၢ်ဝဲၢ်နံၣ်သးခုဒ်လဲၣ်ဒ်လဲၣ်သ့ၣ်တဖၣ်, ပၢ်ဧၢ, ပဆၢဂ့ၤဆၢဝါအီၤလၢ မုၢ်ဂီၤနၣ်ရံၣ်တၢ်ထုကဖၣ်လီၤ. ဒ်နံၣ်သးခုလၢအမၤန့ၢ်ဝဲလၢကစၢ်ယွၤအအိၣ်အံၤ, ကစံးဘျုးဝဲဒၣ်ကစၢ်ယွၤအါန့ၢ်ဒိၣ်န့ၢ်အလီၢ်, ဒီးပဝဲသ့ၣ် မိၢ်ခရံာ်တၢ်အိၣ်ဖှိၣ် သးခုဃုာ်ဒီးအဝဲသ့ၣ်လၢအဒိးန့ၢ်ဘၣ် နံၣ်သးခု အတၢ်ပှဲၤထီၣ်အဝီအဝီတဖၣ်အဃိဒီး, ယွၤအတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢအလိၤ, မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါ, ဒီပုၢ်ဝဲၢ်လၢအချုးန့ၢ် နံၣ်သးခုလၢတၢ်ဂ့ၢ်အါမံၤအဖီခိၣ်သ့ၣ်တဖၣ်အဂီၢ် လၢဆၢကတီၢ်နၣ်ရံၣ်လီၤ. ဒ်န့ၣ်အသိးပၢ်ဧၢ, တပာ်အီၤဒုဒီး ပဒီပုၢ်ဝဲၢ်လၢအကချုးန့ၢ်ဝဲဒၣ် နံၣ်တၢ်လီၤဖျဲၣ်လီၤဃိ နံၣ်တၢ်သးခုတကဲသ့ၣ်တဖၣ် ကအိၣ်ဝဲစ့ၢ်ကီးလၢတနံၤအံၤန့ၣ်လီၤ. အဘျုးကတၢၢ်လၢ ပကပိာ်ကပၤဖဲအံၤလီၤ, လၢပဝ့ၢ်ပူၤဖဲအံၤလီၤ. ပဒီပုၢ်ဝဲၢ် လၢကစၢ်ဒုးအိၣ်ဘှံးက့ၤအီၤ, ဒီးပှၤလၢအဘၣ်ထွဲဒီးလၢအအိၣ်တ့ၢ်ဒီးအီၤ, ဖိအ့ဖိသ့ၣ်တဖၣ်, ဝၤသ့ၣ်တဖၣ်, ဖိသ့ၣ်တဖၣ်, မါသ့ၣ်တဖၣ်, ကအိၣ်စ့ၢ်ကီးဒီးတၢ်လီၤပျဲၢ်လီၤဟိ, မိၢ်ပၢ်လၢအဂီၢ်စ့ၢ်ကီးမ့ၢ်တၢ်လီၤပျဲၢ်လီၤဟိဖးဒိၣ်လီၤ. ဘၣ်ဆၣ်သနာ်က့ဒီးပၢ်ဧၢ, နမ့ၢ်ကစၢ်လၢ အဲၣ်ဒိးမၤပှဲၤဝဲဒၣ် တၢ်လီၤဟိဝဲအံၤအဃိဒီး နမၤလီၤဟိတၢ်လီၤ. မ်ပကသ့မ့ၢ် ကစၢ်အဖိသ့ၣ်တဖၣ်လၢအၢၣ်လီၤတူၢ်လိာ်တၢ်ဘၣ်ယွၤအသး, ဒီးကမၤန့ၢ်က့ၤသးအဂံၢ်အဘါလၢပှဲၤ, ဒ်ပမူဒံးလၢဟီၣ်ခိၣ်အခါအဃိဒီး တၢ်လၢတၢ်ပှဲၤတအိၣ်အဃိဒီး ပသးအုးဝဲဒၣ်သ့လီၤ. ပအိၣ်လၢဟီၣ်ခိၣ်ဘၣ်ဆၣ် ပတမ့ၢ်ဟီၣ်ခိၣ်ဖိဘၣ်, ပတမ့ၢ်တၢ်ဒဲးဘးဖိဘၣ်, ပမ့ၢ်မူခိၣ်အဖိယွၤအဖိ, ကစၢ်ပာ်ပှၤဒ်သိးပကကတီၤဃာ်ပသးဒီး ပာ်စီဆှံပသးအဂီၢ်လီၤ. အဃိဒီးတၢ်ပအိၣ်ဒံးလၢဟီၣ်ခိၣ်အဖၢမုၢ်အဃိဒီး တၢ်တလၢပှဲၤဒံးလၢမူခိၣ်အသိးအခါအဃိန့ၣ် တၢ်သူၣ်အုးသးအုးသ့ၣ်တဖၣ်ဒ် တၢ်ဘၣ်တ့ဖိတဂၤကဘၣ်ကွၢ်ဆၢၣ်မဲာ်ဝဲဒၣ်အသိးဒ်အိၣ်ဝဲလီၤ. ဘၣ်ဆၣ်သနာ်က့ဒီး ကမ့ၢ်ဒၣ်ဝဲလၢအဆၢကတီၢ်ဖိတစိၤလီၤ. သုတအါန့ၢ်ဒိၣ်န့ၢ်ဒ်အဆၢကတီၢ်ဖိလၢ ပှၤဟီၣ်ခိၣ်တဂၤ ကြၢးဒီးသူၣ်အုးသးအုးန့ၣ် မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤ, ကစၢ်ကဟ့ၣ်ဂံၢ်ဟ့ၣ်ဘါက့ၤအဝဲသ့ၣ်, ကစၢ်ကမၤပှဲၤက့ၤတၢ်လီၤဟိ, ဒီးမုၢ်တနံၤကကလၢာ်ဘၣ်ဝဲဒၣ် တၢ်လီၤဟိဝဲအံၤ ကစၢ်မ့ၢ်ဟဲနုာ်အိၣ်ဒီး ကမၤန့ၢ်က့ၤဝဲဒၣ်တၢ်ပှဲၤလုာ်ကွံာ်, ဒီးကသ့စံးဘျုးက့ၤကစၢ်, မ့ၢ်ပတၢ်အိၣ်သ့ၣ်နီၣ် ဆၢဂ့ၤဆၢဝါအဝဲသ့ၣ်, ဒီးဒ်အဝဲသ့ၣ်သးအုးအသိးဒီး ပဝဲသ့ၣ်စ့ၢ်ကီး ပသးအုးတၢ်တမံၤဃီ ဃုာ်ဒီးအဝဲသ့ၣ်, ပဒိသူၣ်ဒိသးဃုာ်ဒီးအဝဲသ့ၣ်လီၤ. ပၢ်ဧၢ, ဟ့ၣ်ဂံၢ်ဟ့ၣ်ဘါဘၣ်အီၤ, မ့ၢ်ပတၢ်ဆၢဂ့ၤဆၢဝါလၢ နံၣ်ထီၣ်သီ, ခရံာ်နံၣ်ထီၣ်သီဒီး လါထီၣ်သီအံၤအပူၤန့ၣ်လီၤ. ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအံၤတက့ၢ်. ဒ်န့ၣ်အသိးလီၤပၢ်ဧၢ, တနံၤညါအံၤ ပဒီပုၢ်ဒီဝဲၢ်လၢအလဲၤတၢ်က့ၤတၢ်သ့ၣ်တဖၣ်ကအိၣ်ဝဲလီၤ. ခီဖျိလၢခရံာ်အိၣ်ဖျဲၣ်အလါ, ဒီးပဒီပုၢ်ဝဲၢ်တနီၤ ကလဲၤဒီးမၤ စံၣ်တဲၤတဲလီၤကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်လၢတၢ်လီၢ်အယံၤ, ဒီးတနီၤကအိၣ်ဝဲဒၣ်လၢလဲၤတၢ်အပူၤ, တနီၤကအိၣ်ဝဲဒၣ်လၢနံၣ်ထီၣ်သီတၢ်လဲၤ စံၣ်တဲၤတဲလီၤတၢ်လၢတၢ်လီၢ်အယံၤသ့ၣ်တဖၣ်အတၢ်လဲၤအပူၤ, ဒီးတနီၤစ့ၢ်ကီးကအိၣ်ဝဲဒၣ်လၢအတၢ်ဟဲက့ၤသ့ၣ်တဖၣ်အပူၤ, တၢ်လဲၤ လၢခီၣ်အကျဲမ့ၢ်ဂ့ၤ, လၢသိလ့ၣ်အကျဲမ့ၢ်ဂ့ၤ, လၢလ့ၣ်မ့ၣ်အူကျဲ, လၢလ့ၣ်ယီၢ်ခီၣ်မ့ၢ်ဂ့ၤ, မီတီၣ်စဲးကဲးမ့ၢ်ဂ့ၤ, လၢကဘီယူၤမ့ၢ်ဂ့ၤ, လၢကဘီမ့ၢ်ဂ့ၤ, ချံမ့ၢ်ဂ့ၤ, တၢ်လဲၤတၢ်က့ၤလၢကျဲကိးဘိဒဲးအံၤ, ပဆၢဂ့ၤဆၢဝါဘၣ်လၢမုၢ်ဂီၤနၣ်ရံၣ်တၢ်ထုကဖၣ် သုတမ့ၢ်တၢ်အပီးအလီလၢပယၢၤထီၣ်သ့ၣ်တဖၣ်ဆှၢအီၤတဂ့ၤ, ကမ့ၢ်ဒၣ်ဝဲ ကစၢ်ယွၤအကလုၢ်ကထါလၢအမ့ၢ် ကစၢ်ယွၤဆှၢအီၤ ဒ်မုၢ်ဂီၤနၣ်ရံၣ်တၢ်ကစီၣ်အသိးဒီး အဝဲသ့ၣ်ကဒိးပၢဒိးစၢၤသးလၢကစၢ်အကလုၢ်ကထါ လၢအမ့ၢ်ကစၢ်ယွၤအတၢ်ဆှၢအဃိဒီး တၢ်သူၣ်အိၣ်သးအိၣ်အလီၢ်ကလဲၤတုၤဝဲဒၣ်ဂ့ၤဘၣ်ဘၣ်, တၢ်ကတဲာ်ကတီၤသ့ၣ်တဖၣ်အဂီၢ် ကစၢ်ယွၤအလၤကပီၤကဖျါ မ့ၢ်ပသ့ၣ်နီၣ်ဆၢဂ့ၤဆၢဝါသ့ၣ်ကိးဂၤဒဲးလၢတၢ်ထုကဖၣ်လီၤ. ဒ်န့ၣ်အသိးလီၤ ပအိၣ်သ့ၣ်နီၣ်ဘၣ်ပဒီပုၢ်ဝဲၢ်လၢ အဘၣ်တၢ်ဖီၣ်ဃာ်စၢဃာ်အီၤ, အိၣ်ဝဲဒၣ်လၢပှၤကညီအတၢ်ဖီၣ်ဃာ်စၢဃာ်, ဒီးထၢနုာ်ဃာ်အီၤလၢ တၢ်လီၢ်လၢအအိၣ်ရ့လိာ်အသးဒီးဟံၣ်ဖိဃီဖိသဘျ့တသ့သ့ၣ်တဖၣ်, ပၢ်ဧၢ, ဒ်အမ့ၢ်ဝဲဒၣ် နံၣ်ထူၣ်ဖျဲးတနံၤ, နံၣ်အသီတနံၤ, လါအသီခီၣ်ထံးတသီ အဃိဒီးအဝဲသ့ၣ်စ့ၢ်ကီးကဲဒီးထူၣ်ဖျဲးဒီးလၢတၢ်ခဲလၢာ်န့ၣ် ပဒိသူၣ်ဒိသးလီၤ. တၢ်လီၢ်ဒ်အံၤန့ၣ် တနၣ် တမံးနံးဖိဒၣ်လဲာ် ပတအဲၣ်ဒိးလဲၤဘၣ်. ပမ့ၢ်နၢ်ဟူလၢ ပှၤကဆှၢန့ၢ်ဝဲလၢတၢ်လီၢ်ဖဲန့ၣ်လီၤန့ၣ် ပသးတမုာ်စ့ၢ်ကီးဘၣ်ပၢ်ဧၢ. ဘၣ်ဆၣ်သနာ်က့ဒီး တၢ်မၤအသးဒုးဝံၤတ့ၢ်လံအဃိဒီး ပတဲတသ့လၢၤဘၣ်. ဘၣ်ဆၣ် တၢ်လၢအကမၤအသးလၢ ပနၢ်ပၢၢ်အီၤတသ့အပူၤန့ၣ် ကစၢ်ယွၤမၤတၢ်သ့, ကစၢ်ယွၤမၤထူၣ်ဖျဲးအဝဲသ့ၣ်သ့လီၤ. လၢပှၤကညီမ့ၢ်တဲဝဲဒၣ်လၢ ထူၣ်ဖျဲးတသ့ဒံးဘၣ်, ကအိၣ်ဒံးတဘျုးနံၣ်တဘျုးလါဘၣ်ဆၣ်, တနံၤအံၤန့ၣ် မ့ၢ်ဝဲဒၣ်မုၢ်နံၤတနံၤလၢ ကစၢ်ယွၤမၤတၢ်သ့ခဲလၢာ်လၢ ပှၤလၢအဒိအးလီၤအသးလၢ ကစၢ်ယွၤစိာ်အီၤသ့ၣ်တဖၣ်အဂီၢ်လီၤ. အဃိဒီး ဒီပုၢ်ဝဲၢ်လၢအအိၣ်လၢတၢ်ဖီၣ်ဃာ်စၢဃာ် လၢတၢ်ဂ့ၢ်ဒ်လဲၣ် လၢပှၤကညီအတၢ်ထံၣ်ထူၣ်ဖျဲးတသ့သ့ၣ်တဖၣ်န့ၣ် တဂီၤညါအံၤပၢ်ဧၢ, သးကညီၤ ဒိကနၣ်ဘၣ် ပတၢ်ထုကဖၣ်, ဒိကနၣ်ဘၣ် မိၢ်ခရံာ်တၢ်အိၣ်ဖှိၣ်အံၤတၢ်ထုကဖၣ်, တမ့ၢ်ထဲယထုကဖၣ်ထဲတဂၤလၢဆၢကတီၢ်နၣ်ရံၣ်ခဲအံၤဘၣ်. ပှၤလၢအဘၣ်ထွဲဒီးယၤဒီးထုကဖၣ်ဃုာ်သကိးတၢ်ဒီးယၤသ့ၣ်တဖၣ် အိၣ်အါမး, တၢ်ထုကဖၣ်သ့ၣ်တဖၣ်အံၤ အစိကမီၤကမၣ်တၢ်ဒီး အဝဲသ့ၣ်ကကလၢာ်ဘၣ်ဝဲ, ဒီးကထူၣ်ဖျဲးထီၣ်ဘၣ်ဝဲလၢအအိၣ်တၢ်ဆိးတၢ်လီၢ်, ဒီးကစံးဘျုးက့ၤကစၢ်ယွၤအဘျုး, မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါ ဒိသူၣ်ဒိသး လၢအဝဲသ့ၣ်အလီၢ်ပအိၣ်တမုာ်ဘၣ်ပၢ်ဧၢ, အဃိသတးဒီး မၤထူၣ်ဖျဲးဘၣ်အီၤနီၢ်နီၢ်, မ့ၢ်ပတၢ်အးလီၤဒီးလိၣ်ဘၣ်ကစၢ်တၢ်မၤစၢ်အဒိၣ်ကတၢၢ်လၢ ပှၤလၢအဘၣ်ထွဲဒီး မိၢ်ခရံာ်တၢ်အိၣ်ဖှိၣ်တဖုအံၤ တဂၤဘၣ်တဂၤ လၢအအိၣ်လၢတၢ်ဖီၣ်ဃာ်စၢဃာ်အီၤကိးဂၤဒဲး ကဒိးန့ၢ်ဘၣ်တၢ်ထူၣ်ဖျဲးလၢမုၢ်တနံၤအံၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤပၢ်ဧၢ, ပဒီပုၢ်ဒီဝဲၢ်တနီၤဒုဒီး ကအိၣ်ဒီးတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါ လၢအပူၤကွံာ်တနံၣ်အပူၤဒီး ဘၣ်တဘၣ် ကတအဲၣ်ဒိးဆၢ ကတအဲၣ်ဒိးစိာ်ဝဲဒၣ်တၢ်ဆူးတၢ်ဆါတခါအံၤဆူ 2026 အပူၤဘၣ်. ပဒိသူၣ်ဒိသးသ့လီၤ. တၢ်ဆူးတၢ်ဆါဒုးဘၣ်ပှၤတမုာ်ဘၣ်ပၢ်ဧၢ, ထဲပကလုၢ်ဘံၣ်အခဲအံၤဒၣ်လဲာ် ဘၣ်ပှၤတမုာ်ဘၣ်ကစၢ်ဧၢ, ဘၣ်ဆၣ် တၢ်ခီဖျိလၢပတကတီၤပသးအဃိ, တၢ်ကဲထီၣ်သးအိၣ်ဝဲအသိးဒီး တၢ်လၢပတနၢ်ပၢၢ်အဃိဒီး တၢ်ဆူးတၢ်ဆါကဲထီၣ်ဝဲဒၣ်အိၣ်လီၤ. လၢနလၤကပီၤကဖျါအီၤသ့ၣ်တဖၣ်ဒီး နလၤကပီၤကဖျါဝဲဒၣ်သပှၢ်ကတၢၢ်န့ၣ် ပနာ်, ဘၣ်ဆၣ်တနီၤနီၤဒီး ခီဖျိလၢနလၤကပီၤ ကကဲထီၣ်က့ၤဝဲဒၣ်တၢ်ဘၣ်တိၢ်အဃိဒီး နသိၣ်ဃီၣ်အဃိဒီးကအိၣ်ဝဲ, ဒ်န့ၣ်သ့ၣ်တဖၣ်စ့ၢ်ကီး လၢတၢ်ပီၢ်ယၢ်လီၤက့ၤသးလၢနံၣ်သီလါသီအံၤနီၢ်နီၢ်ဒီး ကစၢ်ယွၤအတၢ်သိၣ်ဃီၣ်အံၤ ကစၢ်ကပျၢ်ကွံာ်, ကစၢ်ကဃဲၣ်လီၤကွံာ်, ဒီးကစၢ်ကမၤထူၣ်ဖျဲးကွံာ်အီၤလၢ ကယဲၢ်တၢ်ဆူးတၢ်ဆါကိးအမံၤဒဲး လၢအဘၣ်ကွၢ်ဆၢၣ်မဲာ်ဝဲ, မ့ၢ်ပတၢ်လိၣ်ဘၣ်ကစၢ်ယွၤအတၢ်မၤစၢၤအဒိၣ်ကတၢၢ်လီၤပၢ်ဧၢ. တနံၤညါအံၤ ပဝဲလၢအမၤနတၢ်မၤ, ပဝဲလၢအစိာ်နတၢ်သးခုကစီၣ်သ့ၣ်တဖၣ်, ပဝဲလၢပတဲကစၢ်ယွၤမၤတၢ်သ့သ့ၣ်တဖၣ်, တုၤပဃ့န့ၢ်အဝဲသ့ၣ်အတၢ်ဒီး နမ့ၢ်တသးကညီၤပှၤ, နမ့ၢ်တမၤထူၣ်ဖျဲးပှၤဒီး ခံခီယာ်ဘး တၢ်မုာ်တအိၣ်အီၤဘၣ်ကစၢ်ဧၢ, နသ့ၣ်ညါလီၤတၢ်ဂ့ၢ်ဝဲအံၤ, ဘၣ်ဆၣ်တနီၤနီၤအတၢ်အိၣ်မူဒီး နမၤဘျါတၢ်ဆါသ့ဘၣ်ဆၣ်, နကမၤဘျါအီၤဆၢကတီၢ်တတုၤဒံးဘၣ်ဒီး ပနၢ်ပၢၢ်ဒၣ်ဟီပၢ်ဧၢ, ပသ့ၣ်ညါ, ပရ့လိာ်ဘၣ်ပသးဒီးနၤအါဒိၣ်မးဒီး ပသ့ၣ်ညါနမ့ၢ်ကစၢ်ဒ်လဲၣ်တဂၤဒိၣ်မးလီၤ. နီၢ်နီၢ်တခီလၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤအလီၢ်ခံန့ၣ်, ပမ့ၢ်ပှၤသ့ၣ်တဖၣ်လၢထူၣ်ဖျဲးလၢတၢ်ခဲလၢာ်လံ. တချုးလၢ မိၢ်ဒိၣ်ပၢ်ဒိၣ် လီၤကမၣ်ဒံးအခါန့ၣ်, နတ့လီၤပှၤလၢပှၤကညီလၢအမ့ၢ်ဝဲဒၣ်အဂ့ၤကတၢၢ်ဒီး ဘၣ်ဆိၣ်ဂ့ၤကတၢၢ်လီၤ. ဘၣ်ဆၣ်ခီဖျိလၢတၢ်ဒဲးဘးလုၢ်ဘၢအီၤအဃိဒီး, မုၣ်ကီၤလံၢ်အံၤ မၤထီၣ်ဝဲဒၣ်တၢ်အတဂ့ၤတဝါသ့ၣ်တဖၣ်လၢ ပှၤဟီၣ်ခိၣ်ဖိသ့ၣ်တဖၣ်အလိၤ, ဒ်သိးဘၣ်ဆိၣ်ဂ့ၤဆိၣ်ဝါဝဲဒၣ်တသ့လၢၤဘၣ်န့ၣ်လီၤ. ဘၣ်ဆၣ်သနာ်က့ဒီး လၢပစူၢ်က့ၤနာ်က့ၤခရံာ်ဝံၤအလီၢ်ခံန့ၣ် ပကဲထီၣ်က့ၤပှၤဘၣ်ဆိၣ်ဂ့ၤ, ဘၣ်ဆၣ်သနာ်က့ဒီး ပမ့ၢ်တသ့ၣ်ညါနကလုၢ်ကထါ, နကလုၢ်ကထါမ့ၢ်တစိာ်ဘၣ် ပတသ့ၣ်ညါတၢ်ဆိၣ်ဂ့ၤအကျဲဘၣ်. အဃိဒီး အလီၢ်အိၣ်ဒိၣ်မးလၢပကဘၣ်တီၤလီၤလၢကစၢ်ယွၤအမဲာ်ညါ, ပကဘၣ်သံကွၢ်ကစၢ်ယွၤလၢ တၢ်ကီတၢ်ခဲတခါအံၤဘၣ်ပှၤ ခီဖျိလၢတၢ်ဂ့ၢ်ဖဲလဲၣ်တမံၤလၢ ပမူဘၣ်လၢအတၢ်တဘၣ်ကစၢ်အသးဒီး ကစၢ်ကဒုးနဲၣ်ပှၤခီဖျိလၢလံာ်စီဆှံဒီး လၢပဂံၢ်ပဘါအဃိဒီး တၢ်ဝဲန့ၣ်န့ၣ် ပလီၤမၤလီၤတရူးကွံာ်အီၤတန့ၢ်ဘၣ်အဃိဒီး နဟဲအိၣ်လၢပပူၤ ဒ်အမ့ၢ်သးစီဆှံလၢကမၤစၢၤပှၤ ဒ်သိးပကကဲထီၣ်က့ၤပှၤဘၣ်ဆိၣ်ဂ့ၤအံၤ, ပကမ့ၢ်ကစၢ်အဖိသ့ၣ်တဖၣ်လၢနၢ်ပၢၢ် ကစၢ်ယွၤကလုၢ်ကထါအတၢ်မ့ၢ်တၢ်ဆိၣ်ဂ့ၤဘၣ်ပှၤန့ၣ်တက့ၢ်. ဆိၣ်ဂ့ၤဘၣ်ဒီပုၢ်ဝဲၢ်လၢအဘၣ်ဆူးဘၣ်ဆါကိးဂၤဒဲးစ့ၢ်ကီး, မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်လီၤ. ပၢ်ဧၢ, တၢ်လၢဟီၣ်ခိၣ်တဘ့ၣ်အံၤ အကိးညါပူၤနတ့လီၤဃာ်အီၤ, တၢ်လၢအအိၣ်သ့ၣ်တဖၣ်အံၤ အလုၢ်အပှ့ၤဒိၣ်မးလီၤ. ဘၣ်ဆၣ် နတပာ်လုၢ်ပာ်ပှ့ၤတၢ်သ့ၣ်တဖၣ်န့ၣ်ဘၣ်. မုၢ်တနံၤနကမၤဟးဂီၤကွံာ်အီၤခဲလၢာ်လီၤ. ဘၣ်ဆၣ်နအဲၣ်ပှၤလၢနတ့လီၤကိးဂၤဒဲး, နပာ်လုၢ်ဒိၣ်ပှ့ၤဒိၣ်အီၤလီၤ. ပလုၢ်ပပှ့ၤဒိၣ်န့ၢ်ဒံးထူတၢ်မျၢ်ထါသွဲသ့ၣ်တဖၣ်, တၢ်လၢအအိၣ်လၢဟီၣ်ခိၣ်လိၤသ့ၣ်တဖၣ်ခဲလၢာ်လီၤ. ပဝဲပတသ့ၣ်ညါလီၤပသးအဃိဒီး ပဃုတၢ်ဝဲန့ၣ် ပဆိကမိၣ်လၢတၢ်လုၢ်ဒိၣ်ပှ့ၤဒိၣ်ဒီး ပဃုအီၤဒီး ပအိၣ်ဘၣ်လၢအပူၤဒီး အဝဲမၤနၢၤပှၤဒီးပတထံၣ်လၢကစၢ်ယွၤဘၣ်. မိၢ်ခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်ဖိကိးဂၤဒဲးအံၤ ပသုတမ့ၢ်လၢတၢ်ဒ်နံၤတဂ့ၤအဂီၢ်, ပကသ့ၣ်ညါလီၤပတၢ်မ့ၢ်တၢ်လၢ ကစၢ်ယွၤပာ်ပှၤလၢ ပှၤလုၢ်ဒိၣ်ပှ့ၤဒိၣ်, ပလုၢ်ပပှ့ၤဒိၣ်န့ၢ်ဒံး ဟီၣ်ခိၣ်အတၢ်ထူးတၢ်တီၤလၢအအိၣ်လၢဟီၣ်ခိၣ်အဖီခိၣ်, အအိၣ်လၢဟီၣ်ခိၣ်အဖီလာ်, အအိၣ်လၢထံအဖီလာ်သ့ၣ်တဖၣ်လီၤ. ကစၢ်ယွၤပာ်လုၢ်ပာ်ပှ့ၤပှၤထဲန့ၣ်အဃိဒီး ကစၢ်ယွၤကမၤဟးဂီၤဟီၣ်ခိၣ်ဘၣ်, တမၤဟးဂီၤပှၤဘၣ်, ခိးပှၤလၢတၢ်သးစူၤ, မ်ပကဟဲက့ၤလၢတၢ်ပီၢ်ယၢ်လီၤက့ၤသးနီၢ်နီၢ်ဆူကစၢ်အအိၣ်, ပၢ်ဧၢ, ဆိၣ်ဂ့ၤဆိၣ်ဝါဘၣ် မိၢ်ခရံာ်တၢ်အိၣ်ဖှိၣ်ဖိကိးဂၤဒဲးအံၤ, ပကသ့ၣ်ညါလီၤပတၢ်မ့ၢ်တၢ်လၢ ပလုၢ်ပပှ့ၤဒိၣ်န့ၢ်ဒံး ဟီၣ်ခိၣ်အတၢ်ထူးတၢ်တီၤလၢပဃုအီၤ, မ်ပသုတမၤလၢာ်လၢတၢ်ဆၢကတီၢ်လၢတၢ်ဝဲန့ၣ်သ့ၣ်တဖၣ်အပူၤတဂ့ၤ. မ့မ့ၢ်တခီ ပကဃုယွၤလၢအပာ်လုၢ်ဒိၣ်ပှ့ၤဒိၣ်ပှၤအံၤ, ပကရ့လိာ်ပသးဒီးယွၤလၢအပာ်လုၢ်ဒိၣ်ပှ့ၤဒိၣ်ပှၤအံၤဒီး တၢ်လုၢ်ဒိၣ်ပှ့ၤဒိၣ်ကတဲာ်ကတီၤန့ၢ်ပှၤလၢမူခိၣ်, တနံၤညါအံၤထူလၢပှၤဟီၣ်ခိၣ်ဖိပာ်ဒိၣ်အီၤဒီးဃုအီၤသ့ၣ်တဖၣ်အံၤ, လၢမူခိၣ်အဘီအမုၢ်န့ၣ်မ့ၢ်ဒၣ်ကျဲလၢပကဘၣ်လဲၤယီၢ်အီၤလီၤ. ပကသ့ၣ်ညါလီၤပတၢ်မ့ၢ်တၢ်ဒီးပကသးခုလၢကစၢ်အပူၤ, လၢနံၣ်သီလါသီအံၤ, ဆိၣ်ဂ့ၤဘၣ်မိၢ်ခရံာ်တၢ်အိၣ်ဖှိၣ်ဖိကိးဂၤဒဲး, ပၢ်ဧၢ, တၢ်ခံးလၢအမၤတံာ်တာ်အသးအမဲာ်, တၢ်ခံးလၢအမၤတံာ်တာ်အသးအနၢ်, ဆိၣ်ဂ့ၤဘၣ်အံၤတက့ၢ်. အဂ့ၢ်ဒ်အံၤ, ကစၢ်ယွၤအကလုၢ်ကထါအံၤ မ့ၢ်ဝဲဒၣ် ကစၢ်ယွၤအကလုၢ်ကထါအတၢ်မ့ၢ်တၢ်ဒီး ကစၢ်ယွၤအကလုၢ်ကထါအံၤမ့ၢ်ဝဲဒၣ် တၢ်အထူးအတီၤကတၢၢ်, ဒီးကစၢ်ယွၤအကလုၢ်ကထါအံၤမ့ၢ်ဝဲဒၣ် တၢ်လၢအမၤဆီတလဲကွံာ်ပတၢ်အိၣ်မူသ့ခဲလၢာ်လီၤ. ဘၣ်ဆၣ် ပကနာ်အီၤလၢပှၤဟီၣ်ခိၣ်ဖိအနၢ်တသ့ဘၣ်, ပဘၣ်ကနာ်အီၤလၢသူၣ်လၢသးအနၢ်မးလီၤ. အဃိဒီးတနံၤညါအံၤ ပလိၣ်ဘၣ်စ့ၢ်ကီးတၢ်မၤစၢၤတခါလၢ ကိးဆၢကတီၢ်ဒဲး မိၢ်ခရံာ်တၢ်အိၣ်ဖှိၣ်ဖိကိးဂၤဒဲး ဖဲအနၢ်ဟူကစၢ်ယွၤအကလုၢ်ကထါတဘျီလၢ်လၢ်န့ၣ်, မ်ကမၤကဆှီက့ၤအနၢ်လၢ သုတဒိကနၣ်ဝဲဒ်ဟီၣ်ခိၣ်အနၢ်တဂ့ၤ. မ့မ့ၢ်တခီကဒိကနၣ်ဝဲလၢသးအနၢ်စ့ၢ်ကီးန့ၣ်တက့ၢ်. မ့မ့ၢ်လၢဟီၣ်ခိၣ်အနၢ်န့ၣ် ပဖးဒီးလံာ်စီဆှံတဆၢဝဲန့ၣ် ပတအဲၣ်ဒိးကနၣ်လၢၤဘၣ်. ပသ့ၣ်ညါကတဲဝဲတၢ်မနုၤလဲၣ်လီၤ. အအံၤမ့ၢ်ဝဲဒၣ်ဟီၣ်ခိၣ်ဖိအနၢ်. မ့မ့ၢ်ကစၢ်ယွၤကကတိၤတၢ် တမ့ၢ်လၢပှၤကညီဘၣ်. ကစၢ်ယွၤကကတိၤတၢ်အံၤ ပှၤလၢအဒိဂၤအနၢ်လၢ ပှၤလၢအဒိအးလီၤအနၢ်လၢကစၢ်ယွၤအစုပူၤ, တမ့ၢ်လၢယနၢ်ဘၣ်, မ်ကမ့ၢ်ဒၣ်ဝဲနနၢ်, ဆၢနၢ်ဟူနကလုၢ်ဒ်တၢ်ဘၣ်နသးသ့ၣ်တဖၣ်အဂီၢ်ဒီး, အဝဲအံၤ တၢ်ဆီတလဲကမၤအသးနီၢ်နီၢ်လီၤ. အဃိဒီး ပၢ်ဧၢ, နံၣ်သီအံၤ ပဒိအးလီၤ ပတၢ်အိၣ်ဖှိၣ်ဖိ ခရံာ်တၢ်အိၣ်ဖှိၣ်ဖိကိးဂၤဒဲး, ခရံာ်တၢ်အိၣ်ဖှိၣ်အိၣ်ဒၣ်တဖုလီၤ ပၢ်ဧၢ, ဘၣ်ဆၣ် ကဲထီၣ်သးလၢတၢ်ဂ့ၢ်အါမံၤအဃိဒီး အိၣ်က့ၤဝဲဒၣ်ဒ်လဲၣ်ဒ်ပတနၢ်ပၢၢ်ဘၣ်. ဘၣ်ဆၣ်ကစၢ်ယွၤကွၢ်လီၤတၢ်လၢမူခိၣ်, ကစၢ်ယွၤအိၣ်လၢပပူၤ မ့ၢ်ဒၣ်ကစၢ်ယွၤတဂၤဃီလီၤ. ခရံာ်တၢ်အိၣ်ဖှိၣ်စ့ၢ်ကီးအိၣ်ဒၣ်တဖုဃီလီၤ. မုၢ်တနံၤကစၢ်ခရံာ်တၢ်ဟဲခံဘျီတဘျီစ့ၢ်ကီး ကယူးထီၣ်ကွံာ်ပှၤလၢအအိၣ်လၢခရံာ်တၢ်အိၣ်ဖှိၣ်အပူၤလီၤ. ပှၤလၢအအိၣ်လၢအတမ့ၢ်ခရံာ်တၢ်အိၣ်ဖှိၣ် လၢပှၤဟီၣ်ခိၣ်ဖိမ့ၢ်ခိၣ်နၢ်အတၢ်အိၣ်ဖှိၣ်သ့ၣ်တဖၣ်အပူၤဒီး ကအိၣ်တ့ၢ်ဝဲလီၤ. မ့ၢ်စ့ၢ်ကီးတၢ်လီၤဘၣ်ယိၣ်, ဘၣ်ဆၣ်ကစၢ်န့ၣ်အဲၣ်ပှၤကိးဂၤဒဲးဒီး အသးတအိၣ်ပကတုၤဆူတၢ်ဟးဂီၤဘၣ်အဃိဒီး အိၣ်ခိးတၢ်ဃဲဃဲလၢတၢ်သးစူၤ, ကစၢ်ဒ်အသးစူၤကစီဒီ, ဘၣ်ဆၣ်ပဝဲပသးအီၤန့ၣ်တထီဘၣ်. ကစၢ်အတၢ်အဲၣ်ပှၤအံၤအကတၢၢ်တအိၣ်ဘၣ်. ဘၣ်ဆၣ်ဝဲပသးသမူလၢဟီၣ်ခိၣ်အံၤ အကတၢၢ်အိၣ်ဝဲ, အသီတနၣ်ရံၣ်ဒၣ်လဲာ် ကတၢၢ်ဝဲသ့. အဃိဒီးဆၢကတီၢ်နၣ်ရံၣ်ခဲအံၤ မ့ၢ်ဆၢကတီၢ်အဂ့ၤကတၢၢ်လၢ ပကဘၣ်သုးဘူးဃီၤပသးဆူကစၢ်ယွၤအအိၣ် ဒ်သိးကစၢ်ယွၤကသုးဘူးသးဆူပအိၣ်ဒီး ပကသ့ၣ်ညါလၢအီၤ နမ့ၢ်ကစၢ်ယွၤ နလီၤဘီလီၤမုၢ်မးလဲၣ်ဒီး ပကညိကွံာ်ဟီၣ်ခိၣ်ဒီး ပကပိာ်နခံဒ်တဂီၤအံၤတၢ်ကစီၣ်အသိးဒီး တၢ်ကစီၣ်အသိးဒီး ပကမၢနစိာ်ပှၤန့ၣ် မ့ၢ်ပတၢ်လိၣ်ဘၣ် တၢ်မၤစၢၤအဒိၣ်ကတၢၢ်လၢ မိၢ်ခရံာ်တၢ်အိၣ်ဖှိၣ်ဖိကိးဂၤဒဲးအဂီၢ်လီၤ. တနံၤပၢ်ဧၢ, လီၤဆီဒၣ်တၢ် ပတၢ်အိၣ်ဖှိၣ်သရၣ် သရၣ်ဒိၣ်လၢ ကစၢ်ယွၤနာ်န့ၢ်အီၤဒီးပာ်အီၤလၢတၢ်အိၣ်ဖှိၣ်တဖုအံၤလီၤ. အဃိဒီးပသးခုဒိၣ်မး ထီဘိပထံၣ်ဘၣ်အီၤ တမ့ၢ်ပှၤတဂၤလၢမူလၢအဂီၢ်လၢၤဘၣ်, မူလၢကစၢ်ယွၤအဂီၢ်လီၤ. မၤသံဝံၤအယၤတဖျၢၣ် ကိးနၣ်ရံၣ်ဒီးကိးဆၢကတီၢ်ဒဲးလီၤ. တၢ်လၢယၤအံၤ ပဘၣ်မၤသံအီၤကိးဆၢကတီၢ်ဒဲးလီၤ. ဖဲပသးပ့ၤနီၣ်ပသးန့ၣ် အဝဲဟဲက့ၤနုာ်ဝဲဒၣ်လၢအလီၢ်သွဲးကနၣ်လီၤ. အဃိဒီးကိးဆၢကတီၢ်ဒဲးန့ၣ် အလီၢ်အိၣ်လၢပကဘၣ်မၤသံကွံာ်အီၤ တီၣ်ထီၣ်ကွံာ်အီၤလၢတစူညါအလိၤန့ၣ်လီၤ. အဝဲအံၤမ့ၢ်ဝဲဒၣ်ပမူဒါလီၤ. တုၤပတီၣ်ထီၣ်ကွံာ်ယၤဝဲန့ၣ် ကစၢ်ယွၤမၤတၢ်သ့လီၤ. အဃိဒီးတနံၤညါအံၤ ကစၢ်အဖိလၢအမ့ၢ်ဝဲဒၣ် တၢ်အိၣ်ဖှိၣ်သရၣ် ကစၢ်အဲၣ်အီၤ ကစၢ်သူတ့ၢ်အီၤ အဃိဒီးပသးခုဒီးပစံးဘျုးက့ၤအီၤဒိၣ်မးစ့ၢ်ကီးန့ၣ်လီၤ. ဒီးလၢနံၤအသီအံၤ ဒ်အဝဲတဲဝဲဒၣ် တပျံၤတၢ်ဘၣ် ကလဲၤတၢ်ဒ်တၢ်နာ်အသိးအဃိဒီး တုၤပတဲလၢပတပျံၤတၢ်န့ၣ် တၢ်မၤပျံၤသ့ၣ်တဖၣ်ကဟဲဝဲဒၣ်အါအါဂီၢ်ဂီၢ်လီၤ. တုၤပတဲလၢပကနာ်ယွၤလီၤဘၣ်န့ၣ် တၢ်လၢအကဟဲမၤတံာ်တာ်ပှၤဒ်သိး ပသုတနာ်အီၤသ့ၣ်တဖၣ်ကအိၣ်ဝဲဒၣ်အါမးအဃိဒီး တဂီၤညါအံၤ ပဆၢဂ့ၤဆၢဝါ ပတၢ်အိၣ်ဖှိၣ်သရၣ် ကစၢ်ခရံာ်အသွံၣ် ကဒီသဒၢဃာ်အီၤ, ဒီးခီဖျိလၢကစၢ်ခရံာ်အသွံၣ်ဒီသဒၢဃာ်အဝဲဒီး ပှၤလၢအဘၣ်ထွဲဒီးအီၤသ့ၣ်တဖၣ်အဃိဒီး တၢ်ခံးအစိကမီၤလၢအကမၤတံာ်တာ်အီၤဒ်သိးအကပျံၤတၢ်သ့ၣ်တဖၣ်သုတအိၣ်တဂ့ၤ, အတၢ်နာ်ကစၢ်သ့ၣ်တဖၣ်သုတအိၣ်တဂ့ၤအဂီၢ်, မ့ၢ်ပတၢ်ဆၢဂ့ၤဆၢဝါအီၤလၢနံၣ်သီလါသီ တၢ်ထုကဖၣ်ဒိၣ်ဒီးအဝဲဒီးပှၤလၢအဘၣ်ထွဲဒီး တၢ်အိၣ်ဖှိၣ်ဖိလံၤကိးဂၤဒဲး, ဒီးတၢ်ခဲလၢာ်အတၢ်ဘျးစဲသ့ၣ်တဖၣ်အံၤ ကစၢ်ယွၤအလၤကပီၤကဖျါအါန့ၢ်ဒိၣ်န့ၢ်ဒံးအလီၢ်, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤလီၤ. ဒ်န့ၣ်အသိးလီၤပၢ်ဧၢ, ပအိၣ်သ့ၣ်နီၣ်ဘၣ် ပသးစၢ်တၢ်အိၣ်ဖှိၣ်သရၣ် ဒ်အမ့ၢ်သးစၢ်တဂၤအသိးဒီး ဘၣ်တၢ်ရ့လိာ်ဘၣ်ထွဲဒီးသးစၢ် ဒီးသးစၢ်အမိၢ်အပၢ်သ့ၣ်တဖၣ်လီၤ. သးစၢ်အိၣ်မျိုးမျိုးလီၤ. ဃ့ခွဲးလၢအမိၢ်အပၢ်အီၤဒ်သိး ကဟဲထံၣ်လိာ်သးဒီးသးစၢ်တၢ်အိၣ်ဖှိၣ်သရၣ် ဘၣ်ဆၣ်ဟဲတတုၤဘၣ်, က့ၤလံက့ၤတတုၤဘၣ်, အိၣ်ဝဲအါမး မိၢ်ပၢ်အဂီၢ်ကဲထီၣ်တၢ်ကိၢ်တၢ်ဂီၤလီၤ. အဃိဒီးဆိၣ်ဂ့ၤဘၣ်ပသရၣ်ဟ့ၣ်သါ ဒီးဟံၣ်ဖိဃီဖိ လၢအတၢ်အံးကွၢ်ပၢဆှၢက့ၤဝဲဒၣ်သးစၢ်သ့ၣ်တဖၣ်အပူၤအံၤ ပၢ်ဧၢ, လၢအဂံၢ်ဘါဒုးမၤဝဲတသ့တန့ၢ်ဘၣ်. ယွၤအတၢ်ဆိၣ်ဂ့ၤကလီၤဘၣ်လၢအလိၤဒီး တၢ်ကူၣ်သ့အဟဲလၢထးကစိာ်ဆှၢအီၤ, ဒီးတနံၤညါအံၤ အတၢ်တိာ်တၢ်မုၢ်လၢ်သ့ၣ်တဖၣ် ကအိၣ်ဝဲဒၣ်အါဒီးကလၢပှဲၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ဧၢ, တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ, တၢ်အိၣ်ဖှိၣ်နဲၣ်ရၢ, ဒီးတၢ်အိၣ်ဖှိၣ် committee ခိၣ်နၢ်ဝဲၤကျိၤတခါဘၣ်တခါခိၣ်နၢ်ဒီး တၢ်အိၣ်ဖှိၣ်ဖိကိးဂၤဒဲး အိၣ်သ့ၣ်နီၣ်ဆၢဂ့ၤဆၢဝါသ့ၣ်ကိးဂၤဒဲးလၢတၢ်ထုကဖၣ်လီၤ. တၢ်စုထံၣ်န့ၢ်တၢ်မၤတဒ်သိးဘၣ်ပၢ်ဧၢ, တနီၤနီၤကအိၣ်ဒီးတၢ်ဖံးတၢ်မၤ လၢအဘၣ်လီၢ်ဘၣ်စး, တနီၤနီၤစ့ၢ်ကီး တၢ်ဖံးတၢ်မၤတဘၣ်လီၢ်ဘၣ်စးသ့ၣ်တဖၣ်ကအိၣ်ဝဲလီၤ. တၢ်ခဲလၢာ်အံၤပာ်လီၤလၢကစၢ်အစုပူၤလီၤ. အါတက့ၢ်ဒ်ပထံၣ်ဘၣ် သ့ၣ်ပှၢ်အတၢ်မၤ, ပဒိၣ်ပပှၢ်အတၢ်မၤ, ဒီး NGO တၢ်မၤ, ဒီး company တၢ်မၤ, ဒီးတၢ်ထူစံာ်ကွၢ်ကၢ, ဒီးလၢစံာ်ပူၤပှဲၤပူၤ ကရၢၢ်ဆီၣ် တၢ်ဘူၣ်အီၤဖီၣ်အီၤ, တၢ်ဆါတၢ်ပှ့ၤ, တၢ်အိးထီၣ်ကျးဖိသ့ၣ်တဖၣ်, တၢ်နီၣ်သိလ့ၣ်, ဒီးတၢ်မၤတၢ်သးခုကစီၣ်, ဒီးတၢ်လဲၤတၢ်က့ၤတၢ်သိၣ်လိနဲၣ်ယူၤဖိဒံဖိသၣ်, ဒုးဒိၣ်ထီၣ်ဖိဒံဖိသၣ်, ကွၢ်ပှၤဆူးပှၤဆါ, ကရၢဝဲဒၣ်အါမး ဒီးစုထံၣ်န့ၢ်တၢ်မၤတဂၤလၢ်ဒီးအဝဲတဒ်သိးဘၣ်. ပမ့ၢ်တယၢၤထီၣ်ဒ်သ့ၣ်တဖၣ်ဒီး ကအိၣ်ဝဲလၢပတသ့ၣ်ညါသ့ၣ်တဖၣ်အိၣ်ဝဲ, တနီၤနီၤစ့ၢ်ကီး ခီဖျိလၢထံဂ့ၢ်ကီၢ်ဂ့ၢ်တၢ်တဘၣ်လီၢ်ဘၣ်စးအဃိဒီး အတၢ်မၤမ့ၢ်တၢ်မနုၤလဲၣ်န့ၣ် ပာ်ဖျါဝဲတသ့သ့ၣ်တဖၣ်အိၣ်ဝဲလီၤ. ပၢ်ဧၢ, နထံၣ်နသ့ၣ်ညါတၢ်ခဲလၢာ်လီၤ. ဒ်လဲၣ်ဒ်လဲၣ် ပၢ်ဧၢ, ဆိၣ်ဂ့ၤဘၣ်တၢ်အိၣ်ဖှိၣ်ဖိကိးဂၤဒဲး လၢနံၣ်သီလါသီတနံၤအံၤဒီး တုၤလၢအတၢ်အိၣ်မူကတၢၢ် ကစၢ်ယွၤကိးက့ၤအီၤတစုန့ၣ် ကမ့ၢ်ဒၣ်ဝဲပှၤသ့ၣ်တဖၣ်လၢ တလဲၤတၢ်လၢအဂံၢ်ဘါဘၣ်ဒီး ကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကစၢ်အတၢ်စိာ်အီၤ ကစၢ်အတၢ်ဂံၢ်တၢ်ဘါ, ဒီးကဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်ဒံးအလီၢ်, မ့ၢ်ပတၢ်အိၣ်သ့ၣ်နီၣ်ဆၢဂ့ၤဆၢဝါ တၢ်အိၣ်ဖှိၣ်ဖိကိးဂၤဒဲးလၢ မုၢ်ဂီၤနၣ်ရံၣ်တၢ်ထုကဖၣ်အံၤန့ၣ်လီၤ. ဒ်န့ၣ်အသိးလီၤပၢ်ဧၢ, ခဲကနံၣ်အံၤစ့ၢ်ကီး ပဝဲပှၤကညီဘျၢထံခဝ့ၡၢၣ်အိၣ်စ့ၢ်ကီးဒီး အတၢ်ရဲၣ်တၢ်ကျဲၤဖးဒိၣ် လၢနံၣ်သီလါသီအံၤမ့ၢ်ဂ့ၤ နံၣ်ကတၢၢ်မ့ၢ်ဂ့ၤ, ခဝ့ၡၢၣ်တၢ်ရဲၣ်တၢ်ကျဲၤ လၢအလီၤဘၣ်ဝဲဒၣ်လၢဝ့ၢ် ဒီးစးထီၣ်ဝဲဒၣ်, ဒီးအတၢ်အိၣ်ဖှိၣ်မ့ၢ်ဂ့ၤ တၢ်တခါဘၣ်တခါ တၢ်ကဘၣ်လီၢ်ဘၣ်စး တၢ်တြီမၤတံာ်တာ်သုတအိၣ်ဝဲဒၣ်တဂ့ၤအဂီၢ်, မ့ၢ်ပတၢ်အိၣ်သ့ၣ်နီၣ် ဆၢဂ့ၤဆၢဝါလၢတၢ်ထုကဖၣ်, တၢ်ကိၢ်ထီၣ်လံဒီး ကီၢ်တၢ်အိၣ်ဖှိၣ်သ့ၣ်တဖၣ်ကပိာ်ထီၣ်အခံစ့ၢ်ကီးလီၤ. ကီၢ်တကီၢ်ဘၣ်တကီၢ် အတၢ်ရ့လိာ်ထံၣ်လိာ်အသး, ပၢ်ဧၢ, တၢ်ဒုးတၢ်ယၤမ့ၢ်ဆူၣ် ပလဲၤတၢ်မ့ၢ်တသ့ဘၣ်ဆၣ် ကစၢ်ယွၤမၤတၢ်သ့ခဲလၢာ်လီၤ. အဂ့ၢ်ဒ်အံၤ, တၢ်ကီတၢ်ခဲအိၣ်န့ၣ် တလိၣ်လၢပကွၢ်တၢ်လၢတၢ်ကီတၢ်ခဲအဖီခိၣ်ဘၣ်. မ့မ့ၢ်တခီ ကစၢ်ယွၤလၢပဘါအီၤအံၤ မၤတၢ်သ့ခဲလၢာ်လီၤအဃိဒီး ပမ့ၢ်ပှၤသ့ၣ်တဖၣ်လၢမၤနၢၤတၢ်ကီတၢ်ခဲသ့ၣ်တဖၣ်အံၤလံအဃိဒီး ပကသးခုလၢတၢ်သးခုကစီၣ်အတၢ်မၤအပူၤ လၢတၢ်မၤကိးမံၤဒဲးလၢစုထံၣ်န့ၢ်အပူၤ, ဒီးကစၢ်အလၤကပီၤကဖျါအဂီၢ် မ့ၢ်ပတၢ်လိၣ်ဘၣ် ကစၢ်ယွၤအတၢ်မၤစၢၤလၢ ပဝဲသ့ၣ်ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးအဂီၢ် အဒိၣ်ကတၢၢ်န့ၣ်လီၤ. ဒ်န့ၣ်အသိးလီၤပၢ်ဧၢ, ပဒီပုၢ်ဝဲၢ် တနီၤနီၤလၢအနၢ်ဟူဘၣ်ကစၢ်ယွၤအကလုၢ်ကထါဒီး အဲၣ်ဒိးစူၢ်က့ၤနာ်က့ၤဝဲလံ. ဒီးတနီၤနီၤဒုဒီး ကဘၣ်စူၢ်က့ၤနာ်က့ၤဝဲဒ်လဲၣ်တသ့ၣ်ညါဒံးဘၣ်အဃိဒီး, ပၢ်ဧၢ, အလီၢ်ကဒိၣ်မးလၢ ပှၤလၢအဖှံလီၤတၢ်သ့ၣ်တဖၣ် ကဖှံလီၤအါန့ၢ်ဒိၣ်န့ၢ်ဒံးအလီၢ်. တၢ်အံၤတမ့ၢ်ထဲသရၣ်သမါအမူဒါဘၣ်. တၢ်အိၣ်ဖှိၣ်ဖိကိးဂၤဒဲးအံၤ ဖှံလီၤတၢ်ချံသ့ဝဲဒၣ်ကိးဂၤဒဲး, တၢ်သးခုကစီၣ်အချံ ပဖှံလီၤအဃိဒီး ပမၤန့ၢ်က့ၤတၢ်သးခုသ့ကိးဂၤဒဲးဒီး ကစၢ်ယ့ၣ်ၡူးအံၤကမၤအံးခွဲးအံးယာ်ပှၤကိးဂၤဒဲးလီၤ. အဃိဒီး ပဟံးဒီးဖီၣ်ထီၣ်ကစၢ်တၢ်ဖံးတၢ်မၤ ပသုတကွၢ်က့ၤတၢ်ဆူလီၢ်ခံတဂ့ၤ. အဂ့ၢ်ဒ်အံၤ, လၢပခိၣ်ပဃၢၤ ပှၤလၢအတသ့ၣ်ညါဒံးကစၢ်သ့ၣ်တဖၣ်အဒူသဝီအိၣ်ဝဲဒၣ်အါမးလီၤ. အဝဲသ့ၣ်တသ့ၣ်ညါကစၢ်ယွၤအဃိဒီး ဆိကမိၣ်ဒၣ်ဝဲလၢ အကစၢ်ယွၤအဒူအသဝီအတၢ်လီၤ. ဘၣ်ဆၣ်သနာ်က့ဒီး ပၢ်ဧၢ, ပလိၣ်ဘၣ် နသးလီဝဲဒၣ် နခရံာ်တၢ်အိၣ်ဖှိၣ်အံၤ ဟဲဆီလီၤအသးလၢသဝီကိးဖျၢၣ်ဒဲးအပူၤ, ဒီးပသးခုလီၤ. သဝီတနီၤနီၤဒုး ခရံာ်တၢ်အိၣ်ဖှိၣ်တအိၣ်ဝဲဒၣ်နီတဖုဒံးဘၣ်. အဃိဒီး ပၢ်ဧၢ, နမုၢ်လၢ် ပှၤကဟ့ၣ်လီၤဘၣ်သး, ပှၤကလဲၤအိၣ်ဆိး, ပှၤကလဲၤအုၣ်ကွံာ်ဝဲဒၣ်ဘူချံသ့ၣ်တဖၣ်ဒီး တၢ်ကမဲထီၣ်အဂီၢ်လီၤ. ဒီးတၢ်လီၢ်သဝီတနီၤနီၤစ့ၢ်ကီး မိၢ်ခရံာ်တၢ်အိၣ်ဖှိၣ်ဆီလီၤဘၣ်ဒီးအသးလၢ ကရၢကရိသ့ၣ်တဖၣ်အါမးဒီး ကွၢ်လီၤအသးတလိၤဂၤဒီးဘၣ်ဒီး သးကီတၢ်ခဲလီၤပၢ်ဧၢ. ပှၤသ့ၣ်တဖၣ်နၢ်ဟူကစၢ်ယွၤကလုၢ်ကထါဝဲ မ့ၢ်ပတၢ်ဘၣ်ဧါ, ကရၢကရိအနံၣ်တခါအတၢ်ဘၣ်ဧါဒီး တီဝဲတဘၣ်လၢၤဘၣ်. ဒီးဝဲဒုးပတနၢ်ပၢၢ်တၢ်နီတမံၤဘၣ်. မ့ၢ်ဒၣ်တၢ်လၢပထံၣ်ဘၣ်ဒီး ပတဲဘၣ်နၤလီၤ. ပမၤတၢ်မနုၤမးတသ့အီၤဘၣ်. ပသ့ၣ်ညါတခါလၢနပာ်မူပှၤလၢ ပကတဲလၢ နမ့ၢ်ကစၢ်လၢအအုၣ်က့ၤခီၣ်က့ၤပှၤလီၤ. နမ့ၢ်ကစၢ်လၢအခီၣ်ပှၤလၢ ကျဲလၢအအံၣ်တဘိအပဲတြီအတြၢၤလီၤ. ပကလဲၤနုာ်ဘၣ်လၢကျဲလၢအအံၣ်တဘိအပဲတြီအတြၢၤအဂီၢ်, နတူၢ်တၢ်ဖီၣ်, နတူၢ်တၢ်ဖျ့နၤ, နထီၣ်လၢသ့ၣ်ဖျၢၣ်ထူၣ်စုညါလီၤ. နဂၤလီၤနသွံၣ်န့ၢ်လီၤနသးသမူ, တၢ်ခူၣ်လီၤနၤသၢသီ, နဟံးက့ၤနသးသမူဒီး နမၤနၢၤတၢ်သံ, မ့တမ့ၢ်လၢတၢ်ဂ့ၢ်ဝဲအံၤန့ၣ် ပလဲၤနုာ်လၢကျဲအအံၣ်တဘိအပူၤတသ့ဘၣ်. ဒီးပကနုာ်ဘၣ်လၢကျဲအအံၣ်တဘိအံၤအပူၤအဂီၢ် နတူၢ်တၢ်ထဲအံၤတဘၢဘၢန့ၣ် ဘၣ်မနုၤအဃိ နဖိနလံၤလၢနတ့လီၤသ့ၣ်တဖၣ် တအဲၣ်ဒိးနုာ်ဒီးအဲၣ်ဒိးအိၣ်ဒၣ်လၢကျဲအလဲၢ်တဘိအပူၤလဲၣ်. ပမၤတဘၣ်အီၤဘၣ်. ပသးခုလၢပဝဲသ့ၣ်ဒ်န့ၣ် ပှၤတၢ်သးဆးဒံးအဃိဒီး နကတဲာ်ကတီၤန့ၢ်ပှၤလၢနပာ်မူပှၤလၢ ပကဒုးသးဆးပှၤဂၤအဃိဒီး ပမၤတၢ်တသ့ဘၣ်ပၢ်ဧၢ, မၤန့ၢ်ပှၤတက့ၢ်. ပကတိၤတၢ်တသ့ဘၣ်, ကတိၤန့ၢ်ပှၤတၢ်တက့ၢ်. ပစိကမီၤတအိၣ်ဘၣ်, မ်နစိကမီၤပၢပၢပှၤတက့ၢ်. တၢ်ခဲလၢာ်အံၤပာ်လီၤလၢနစုပူၤလီၤ. အဃိဒီးတၢ်အိၣ်ဖှိၣ်အိၣ်ဒီးတၢ်မၢလီၤသ့ၣ်တဖၣ်, လီၤဆီဒၣ်တၢ် တၢ်မၢလီၤလၢအဘူးဒီးပှၤ, နံၣ်လၢအကဟဲအံၤဒ် ပတိၢ်ပာ်လၢပကလဲၤတၢ်လၢဟံၣ်တဖျၢၣ်တဖျၢၣ်ဒီး ပကရ့လိာ်ပသးဒီးထဲဟံၣ်ကစၢ်တဂၤတဂၤ လၢတၢ်သိၣ်လိကစၢ်ယွၤအကလုၢ်ကထါဒီး ပကမၢအဖးလံာ်စီဆှံလီၤ. တၢ်သ့ၣ်တဖၣ်အံၤ ပမၤအီၤတဘၣ်ဘၣ်အိၣ်ဒၣ်ပဆိကမိၣ်လီၤ. ပကဘၣ်မၤအီၤဒ်လဲၣ်ဒီး ပကဘၣ်လဲၤလၢဟံၣ်ဖဲလဲၣ် ပတသ့ၣ်ညါစ့ၢ်ကီးဘၣ်. ဟံၣ်လၢအကတူၢ်လိာ်ပှၤ ဟီၣ်ခိၣ်န့ၢ်ပှၤကျဲ, နပာ်မူပှၤလၢပကမၤတၢ်ဝဲအံၤအဃိဒီး ပသးခုလီၤ. အဃိဒီးပစံးဘျုးက့ၤစ့ၢ်ကီး နဘျုးလၢနပာ်မူပှၤလီၤ. မ့တမ့ၢ်လၢနပာ်မူပှၤအံၤ ပမူတသ့ဘၣ်လီၤပၢ်ဧၢ. ဒ်န့ၣ်အသိးတနံၤညါအံၤ လီၤဆီဒၣ်တၢ် ပအိၣ်စ့ၢ်ကီးဒီးတၢ်ဒိးအးလီၤပသးလၢကစၢ်အစုပူၤလၢ်လၢ်ဆ့ဆ့လီၤ. ကစၢ်ယွၤမုၢ်လၢ် ကစၢ်အဖိသ့ၣ်တဖၣ်ကဟဲဝဲဒၣ်ပှဲၤပှဲၤဘၣ်လီၤဘၣ်စးလီၤ. ပထံၣ်ဘၣ်လၢနံၣ်ထီၣ်သီအနံၤသ့ၣ်တဖၣ်န့ၣ် ပှဲၤမးလီၤ. ပထံၣ်ဘၣ်လၢခရံာ်အိၣ်ဖျဲၣ်အနံၤသ့ၣ်တဖၣ်န့ၣ် ပှဲၤမးလီၤပၢ်ဧၢ. မ်ပသုတမ့ၢ်လၢပှၤသ့ၣ်တဖၣ်လၢ နံၣ်ထီၣ်သီခရံာ်ဖိ, ခရံာ်အိၣ်ဖျဲၣ်ခရံာ်ဖိ, အိၣ်ဘှံးနံၤခရံာ်ဖိလၢာ်တဂ့ၤမး, မ်ကမ့ၢ်ပှၤသ့ၣ်တဖၣ်လၢ ကိးဆၢကတီၢ်ဒဲးခရံာ်ဖိသ့ၣ်တဖၣ်ကသ့အဂီၢ်ဒီး ပလိၣ်ဘၣ် နတၢ်မၤစၢၤဒီး နလိၣ်ဘၣ်စ့ၢ်ကီးပတၢ်မၤစၢၤလီၤမးနီၤ. ပလိၣ်ဘၣ်နတၢ်မၤစၢၤအီၤန့ၣ် နကထိးဘၣ်အသး, နလိၣ်ဘၣ်ပတၢ်မၤစၢၤအီၤန့ၣ် ပကစံၣ်တဲၤတဲလီၤတၢ်လၢအအိၣ်ဒီးတၢ်စိတၢ်ကမီၤလၢ ဒိကနၣ်ဝဲဒၣ်အသးအိၣ်မူကဆီတလဲမးနီၤ. တၢ်ခဲလၢာ်မၤန့ၢ်ဘၣ်ပှၤတက့ၢ်ပၢ်ဧၢ, ပမၤတၢ်မနုၤမးတသ့ဘၣ်. အဃိဒီးသရၣ်သမါတဂၤဘၣ်တဂၤလၢ အဟဲထီၣ်လၢတၢ်လီၢ်တတီၤအံၤဒီး အစံၣ်တဲၤတဲလီၤတၢ်အံၤ, မ်ကမ့ၢ်ပှၤသ့ၣ်တဖၣ်လၢပာ်စီဆှံဆိသးလၢလၢပှဲၤပှဲၤလၢ ကကြၢးဒီးလီၤပစိာ်ဝဲအံၤဒီး ကအိၣ်ဒီးတၢ်စိတၢ်ကမီၤ, သုတမ့ၢ်လၢဘၣ်ဆၢဘၣ်ကတီၢ်ဒီးဟဲထီၣ်ဒီး ဖးလီၤလံာ်စီဆှံဒီးတဲတၢ်တဂ့ၤ, မ့မ့ၢ်တခီ ကမ့ၢ်ဒၣ်ဝဲတၢ်ဆီတလဲမၤအသးကသ့အဂီၢ်, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤ. အအံၤဒ်တၢ်လီၢ်ဝဲအံၤန့ၣ် မ့ၢ်ဝဲဒၣ်တၢ်လီၢ်လၢ ပလဲၤကိးက့ၤဝဲဒၣ်ကစၢ်ယွၤအဖိလၢအအိၣ်လၢ မုၣ်ကီၤလံၢ်အစုပူၤသ့ၣ်တဖၣ်လီၤ. အဃိဒီး အဝဲအံၤန့ၣ် ပမ့ၢ်တဆိကမိၣ်တၢ်နီတမံၤဒီး ပဟဲထီၣ်မၤဝံၤတၢ်အမံၤသ့, ဘၣ်ဆၣ်တၢ်မနုၤမးတကဲထီၣ်အသးဘၣ်. ပမ့ၢ်ဆိကမိၣ်လီၤတံၢ်လီၤဆဲးန့ၣ် မ့ၢ်တၢ်အဒိၣ်အမုၢ်, ပ မ့ၢ်ဆိကမိၣ်လီၤတံၢ်လီၤဆဲးန့ၣ် မုၣ်ကီၤလံၢ်တမံခ့မံတပ့ၤဘၣ်, ကမၤပဖိ, ကမၤပမါ, ကမၤပဟံၣ်ပဃီ, ကမၤလီၤမၢ်ဝၤ, အဃိအလီၢ်အိၣ်လၢပကဘၣ်ပာ်စီဆှံ, အလီၢ်အိၣ်လၢပကဘၣ်ဖှူဂၤပသးလၢကစၢ်ယ့ၣ်ၡူးခရံာ်အသွံၣ်စီဆှံ, ပကဘၣ်သ့ၣ်ညါပတၢ်မ့ၢ်တၢ်တီ, ပကဘၣ်အၢၣ်လီၤတူၢ်လိာ် တၢ်လၢကစၢ်ယွၤမၤန့ၢ်ပှၤသ့ၣ်တဖၣ်အီၤကိးဆၢကတီၢ်ဒဲး, ဆိၣ်ဂ့ၤဆိၣ်ဝါဘၣ်မိၢ်ခရံာ်တၢ်အိၣ်ဖှိၣ် ဒီးကျဲးစၢးတတီၤအံၤ, ဒီးပဒီပုၢ်ဝဲၢ်လၢအရၤလီၤတၢ်သးခုကစီၣ်, ပှၤလၢအနၢ်ဟူတၢ်သးခုကစီၣ်မ့ၢ်ဂ့ၤ, တၢ်ထုကဖၣ်သ့ၣ်တဖၣ် ကအိၣ်ဒီးတၢ်စိတၢ်ကမီၤဒီးတၢ်လၢတၢ်ပှဲၤကမၤအသး, မ့ၢ်ဒၣ်ကစၢ်မၤလီၤ ပမၤတၢ်မနုၤမးတသ့ဘၣ်. ကစၢ်ထံၣ်ပသူၣ်ပသး လၢပဟဲထီၣ်တၢ်လီၢ်ဖဲအံၤသ့ၣ်တဖၣ်အဃိဒီး, ပၢ်ဧၢ, လဲၤတၢ်ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအံၤတက့ၢ်. ဒ်န့ၣ်အသိးလီၤပၢ်ဧၢ, လၢတနံၤညါအံၤ တၢ်ဒုၣ်တၢ်အီၣ် ဒီတဝီၤ ဒီတနံၤညါ 12 နၣ်ရံၣ်အပူၤအံၤန့ၣ် ပကနၢ်ဟူဘၣ်တၢ်ထုကဖၣ်အဂ့ၢ်, ပကနၢ်ဟူဘၣ်တၢ်သိၣ်လိသ့ၣ်တဖၣ်, ဒီးကအိၣ်ဒီးဟးခီလီၤတၢ်ပာ်စီဆှံက့ၤသးအဆၢကတီၢ်သ့ၣ်တဖၣ်, တၢ်သူၣ်ဝံၣ်သးဆၢသ့ၣ်တဖၣ်, မ်ပသုတဒိကနၣ်အီၤလၢပနၢ်တဂ့ၤ, ပကဆၢဒိကနၣ်လၢကစၢ်ယွၤအနၢ်ကသ့အဂီၢ်, တဂီၤအံၤပအးလီၤနၢ်ခဲလၢာ်လၢကစၢ်စုပူၤ, ဒုးကဲထီၣ်လၢနနၢ်စ့ၢ်ကီးန့ၣ်တက့ၢ်. ဒီးပနၢ်ဟူတဘျီဃီပကသးခု, ပနၢ်ဟူတၢ်ကတိၤတဘီဒီးပကသးခု, ပနၢ်ဟူတၢ်ထုကဖၣ်တဘီဒီးပကသးခု, မ်ပကသးပ့ၤနီၣ်ဝံၤဟီၣ်ခိၣ်, ဒီးတနံၤညါအံၤ တၢ်ထုကဖၣ်အဆၢကတီၢ်န့ၣ် ထုကဖၣ်ပှၤဒီးဟီၣ်ခိၣ်အသိးန့ၣ်, မ်သုတမ့ၢ်လၢပသးဝံၣ်အီၤဒီးဝံၣ်တဂ့ၤ, ပကမ့ၢ်ပှၤသ့ၣ်တဖၣ်လၢ တနံၤညါအံၤထုကဖၣ်ပသးဒီးဟီၣ်ခိၣ်နီၢ်နီၢ်, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤလီၤ. တသ့တဘၣ်အဃိဒီးပဘၣ်လဲၤတၢ်သ့ၣ်တဖၣ်အိၣ်ဝဲလီၤ. ယၤစ့ၢ်ကီးအိၣ်စ့ၢ်ကီးလီၤ. ဘၣ်ဆၣ်ပတၢ်လဲၤအံၤ မ်ပသုတမ့ၢ်လၢ တၢ်လဲၤဘၣ်အၢသးဒီးဟီၣ်ခိၣ်တဂ့ၤ, ပဝဲဒၣ်တၢ်လဲၤလၢထုကဖၣ်အသးဒီးဟီၣ်ခိၣ်, ဆိၣ်ဂ့ၤဆိၣ်ဝါဘၣ်ဝဲသ့ၣ်ကိးဂၤဒဲးစ့ၢ်ကီးအံၤတက့ၢ်. ဆိၣ်ဂ့ၤဆိၣ်ဝါမိၢ်ခရံာ်တၢ်အိၣ်ဖှိၣ်, တနံၤညါအံၤပဒိးအးလီၤတၢ်ဒုၣ်တၢ်အီၣ်တၢ်ရဲၣ်တၢ်ကျဲၤ တၢတသီအံၤလၢကစၢ်စုပူၤ, ခံသီတသီ သၢသီတသီလၢကစၢ်စုပူၤခဲလၢာ်လီၤ. အအံၤပကလဲၤတၢ်လၢကစၢ်အဂီၢ်လီၤ. မ့တမ့ၢ်လၢကစၢ်စိာ်ဘၣ်ဒီး ပလဲၤတဘူၣ်လၢၤဘၣ်ကစၢ်ဧၢ. ထဲမုၢ်ဂၤန့ၣ် ဟီၣ်ခိၣ်ဟူးတၢ်ဟူး တၢ်ကီတၢ်ခဲ လၢပစံးထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်အပူၤဒၣ်လဲာ် ထံကီၢ်ပဒိၣ်သ့ၣ်တဖၣ် တြီဝဲတၢ်ကီတၢ်ခဲအိၣ်ခဲလၢာ်လီၤ. ဘၣ်ဆၣ်လၢမုၢ်ဂၤန့ၣ် တၢတသီ ခံသီ သၢသီ ပလဲၤတ့ၢ်တၢ်လၢယွၤအဃိဒီး ယွၤစိာ်ပှၤ ပခီဖျိဝဲဒၣ်ဖျိအသိးန့ၣ် တနံၤညါအံၤစ့ၢ်ကီး ယွၤကစိာ်ပှၤ ယွၤကဒုးခီဖျိပှၤ ပတပျံၤတၢ်ဘၣ်. ပမ့ၢ်ပှၤလၢအမၤနၢၤဟီၣ်ခိၣ်ဃုာ်ဒီးကစၢ်အဃိဒီးပသးခုဒီးစံးဘျုးကစၢ်ဒိၣ်မး. အဃိဒီးတနံၤညါအံၤ တၢ်သးခုလီၤလီၤဆီဆီလၢကစၢ်အအိၣ်, တၢ်အဲၣ်ပှၤလၢပအဲၣ်အီၤတကဲသ့ၣ်တဖၣ်လီၤလီၤဆီဆီလၢကစၢ်အအိၣ်, တၢ်မုာ်တၢ်ဖိလီၤလီၤဆီဆီလၢတၢ်တမုာ်အပူၤလၢကစၢ်အအိၣ်သ့ၣ်တဖၣ်အံၤ ကလီၤဘၣ်လၢယွၤပှၤမုၣ်ကိးဂၤဒဲးအလိၤ ဒီးတနံၤညါအံၤ ဒီပုၢ်ဝဲၢ်လၢအကပၢၤလီၢ်ဆ့ၣ်နီၤ, ဒီပုၢ်ဝဲၢ်လၢအကမၤသကိးတၢ် ဒ့တၢ်သူၣ်ဝံၣ်သးဆၢတၢ် ဘူၣ်သကိးဘါသကိးတၢ်ကိးဂၤဒဲးအံၤ, ယွၤအသးစီဆှံကမၤတၢ်လီၤဘီလီၤမုၢ်, ပကထံၣ်ဘၣ်ယွၤအစိကမီၤ မ့ၢ်ပတၢ်လိၣ်ဘၣ်နတၢ်မၤစၢၤလီၤ. ပၢ်ဧၢ, ပှၤလၢအတထံၣ်ဘူးဒံးနစိနကမီၤသ့ၣ်တဖၣ် ဝံသးစူၤဒုးထံၣ်အီၤတနံၤဖိတဘျီ, ဒီးပှၤလၢအတနၢ်ဟူဘူးနကလုၢ်သ့ၣ်တဖၣ် ဝံသးစူၤဒုးနၢ်ဟူဘူးအီၤနကလုၢ်ဖိတဘီလၢတနံၤညါအံၤ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤဒီး ပအးလီၤတၢ်ခဲလၢာ် တၢ်ရဲၣ်တၢ်ကျဲၤကိးခါဒဲးလၢပတတဲဘၣ်သ့ၣ်တဖၣ် နထံၣ်နသ့ၣ်ညါန့ၣ်ခဲလၢာ် line connection သ့ၣ်တဖၣ် ပနၢ်တပၢၢ်ပမၤတဘၣ်ဘၣ်. ပၢ်ဧၢ, ပဒိးအးလီၤလၢနစုပူၤလီၤ. တၢ်ရၤလီၤကစၢ်ယွၤကလုၢ်ကထါ တၢ်ဒိတၢ်ဂီၤသ့ၣ်တဖၣ် ပအးလီၤလၢကစၢ်ယွၤအစုပူၤလၢ်လၢ်ဆ့ဆ့, ယွၤပှၤဂီၢ်မုၢ်လၢအပာ်လီၤအသးလၢအကဟဲသ့ၣ်တဖၣ်, တနီၤနီၤအိၣ်ဒီးဖိဆံးလံၤဆံးအဃိဒီးဟဲဝဲတသ့ဘၣ်, တနီၤနီၤအိၣ်ဒီးကဘၣ်ဆှၢကၠူဆှၢကီၢ်တၢ်ဖံးတၢ်မၤအဃိဒီး ဟဲဝဲတသ့စ့ၢ်ကီးဘၣ်. ဘၣ်ဆၣ်အနီၢ်ခိဟဲမုာ်တတုၤဘၣ်ဆၣ် အသးန့ၣ် ဟဲဝဲတုၤ, အဃိဒီးကစၢ်သးခုလီၤ. တၢ်အိၣ်ဖှိၣ်ဖိကိးဂၤဒဲး ဟဲလၢနီၢ်ခိမုာ်တတုၤဘၣ်ဆၣ် အသးကအိၣ်ဒီးတၢ်တမံၤဃီဃုာ်ဒီးပှၤ, ဒီးကစၢ်အလၤကပီၤကဖျါလၢတနံၤတၢ်ရဲၣ်တၢ်ကျဲၤ, မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤဒီးပဒိးအးလီၤတၢ်ခဲလၢာ်လၢကစၢ်အစုပူၤဒီး ပမုၢ်လၢ်ကစၢ်ယွၤကကတိၤတၢ်ဒီးပှၤလၢတနံၤညါအံၤ ဒိၣ်ဒိၣ်မုၢ်မုၢ် အါအါဂီၢ်ဂီၢ်, ဒီးပဝဲသ့ၣ်ကိးဂၤဒဲး တနံၤညါအံၤ ပကနၢ်ဟူဘၣ် ကစၢ်ယွၤအတၢ်တိာ်လၢပဂီၢ်လၢပကလဲၤတၢ်အဂီၢ်အံၤ, မ့ၢ်ပတၢ်ဒိးအးလီၤတၢ်ခဲလၢာ်ဒီး စံးဘျုးက့ၤကစၢ်လၢအဒိကနၣ်ပကလုၢ်ဒီးမၤလၢပှဲၤန့ၢ်ပှၤ, တယံာ်ဘၣ်အဆၢကတီၢ် ပကထံၣ်ဘၣ်ကစၢ်ယွၤအတၢ်လီၤလးသ့ၣ်တဖၣ်အဃိဒီး ယွၤအဘျုးလၢအလီၤစိၤလီၤထီအံၤန့ၣ် ကဘၣ်လၢပဝဲသ့ၣ်ယွၤအပှၤဂီၢ်မုၢ်ကိးဂၤဒဲး, မ့ၢ်ပတၢ်ဒိးအးလီၤဒီးစံးဘျုးက့ၤယွၤ ခီဖျိခရံာ်အမံၤလီၤ. ပၢ်လၢမူခိၣ်, အၤမ့ၣ်. ကိးပပၢ်ဧၢ, မ်နတၢ်ပာ်စီဆှံက့ၤ နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢအကျဲ ဖဲဒၣ်ဘၣ်သးန့ၣ် လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢပကမၤ ဒ်ပျၢ်ကွံာ်ပှၤကမၤ အိၣ်ဒီးပှၤအသိးတက့ၢ်. ဒီးန့ၢ်ဝဲဆူတၢ်လ့ပစီတဂ့ၤ. မ့မ့ၢ်ဆိၣ်ဂ့ၤပှၤလၢတၢ်အံးတၢ်သီတက့ၢ်. အဂ့ၢ်ဒ်အံၤ, မ်မုၢ်ဒီးတၢ်စိတၢ်ကမီၤ ဒီးတၢ်ကပီၤန့ၣ် မ့ၢ်တၢ်အစိၤစိၤဃၣ်ဃၣ်. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်စိကမီၤ, အတၢ်ဃူတၢ်ဖိး, အတၢ်လၢတၢ်ပှဲၤ, အတၢ်ဒုးဘျုးဒုးဖှိၣ်ပှၤခီဖျိခရံာ်ကစၢ်အံၤန့ၣ်, ခီဖျိလၢတနံၤညါအံၤ 2026 တၢသသီ လၢပအိၣ်လၢကစၢ်အမဲာ်ညါဒီးအၢၣ်လီၤတၢ်ဒီးပဝဲသ့ၣ်တဖၣ် လၢမ့ၢ်ကစၢ်တဂၤလၢ ဖဲပဒိးပၢဒိးဆှၢပသးလၢပပျဲ အဝဲဒၣ်စိာ်ပှၤ, ဒီးခီဖျိလၢအဝဲဒၣ်မ့ၢ်ကစၢ်လၢအလဲၤတ့ၢ်တၢ်လၢပမဲာ်ညါအဃိဒီး ယွၤအတၢ်စိာ်ဆှၢပှၤကပၢပၢၢ်က့ၤယွၤအပှၤမုၣ်ကိးဂၤဒဲး လၢ 2026 ဃုာ်ဒီးမုၢ်နံၤမုၢ်သီဆူညါ ဒီးပှၤလၢအမၤသကိးတၢ်ကိးဂၤဒဲး, ဃုာ်ဒီးကစၢ်ဖိမုၣ်ဖိခွါ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ဒီးဒူၣ်ဖိထၢဖိလၢအိၣ်လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး, ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်ဒီးတၢ်လဲၤတၢ်က့ၤမ့ၢ်ဂ့ၤ, ဒူၣ်ဖိထၢဖိလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ လီၤဆီဒၣ်ဖိမုၣ်လီၤစိလၢ Julia စိလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤတနံၤအံၤဆံတနံၣ် ဃုာ်ဒီး ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်ကိးဒံနီၢ်ဂၤဒဲးအလိၤ, လီၤလီၤဆီဆီကလီၤဘၣ်စ့ၢ်ကီး တနံၤညါအံၤကစၢ်ဖိမုၣ်ဖိခွါလၢအိၣ်လၢတၢ်ဒုၣ်တၢ်ဘါထုကဖၣ် ဟံးန့ၢ်သးတၢ်ဂံၢ်တၢ်ဘါ စးထီၣ်မုၢ်နံၤအဆိကတၢၢ်ဒီးနၤ ဒီးသရၣ်သရၣ်မုၣ်သ့ၣ်တဖၣ် ကစၢ်ပှၤဒိးဖှူသးလၢကဟ့ၣ်ခီဟ့ၣ်နီၤတၢ် လီၤလီၤဆီတနံၤညါအံၤ Doctor လုၢ်ဒိၣ်လၢကဟ့ၣ်ခီဟ့ၣ်နီၤတၢ်, ဒီးတၢ်ဟဲကတုၤဂ့ၤဂ့ၤဘၣ်ဘၣ် ဃုာ်ဒီးပှၤလၢအမၤသကိးတၢ်ဒီးအီၤ, ဒီးတနံၤညါအံၤ ဒူၣ်ဖိထၢဖိလၢဘါသကိးယွၤလၢ သရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဒီးပှၤမၤသကိးတၢ်ကိးဂၤဒဲးအလိၤ ထံကီၢ်တဘ့ၣ်အလိၤ, တၢ်အိၣ်မူလၢအပၢၤဒံးထံကျ့ၣ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Happy New Year. Happy New Year to you all. တၢ်ဘျုး ယွၤဆိၣ်ဂ့ၤကိးဂၤဒဲး. မၤသကိးတၢ်လီၤ. က့ၤဖံးတၢ်ဆၢကတီၢ်လၢပပုၢ်သ့ၣ်တဖၣ် လၢကသိၣ်လိပှၤလၢ တၢ်သူၣ်သးဆၢလၢပကသးစံၣ်ထီၣ်ပတြၢၤသကိးကစၢ်ယွၤဒီးမၤလၤကပီၤသကိးကစၢ်ယွၤ ဖံးတၢ်ဆၢကတီၢ် လၢအဝဲသ့ၣ်စုပူၤ ဒီးကပိာ်ထွဲထီၣ်က့ၤတဆီဘၣ်တဆီ ဒီးပအးလီၤက့ၤစ့ၢ်ကီး တၢ်ဆၢကတီၢ်လၢပှၤလၢကတီခိၣ်ရိၣ်မဲဒီးပၢၤလီၢ်ဆ့ၣ်နီၤက့ၤအစုပူၤစ့ၢ်ကီးလီၤ. ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးလီၤ. သးခုဒိၣ်မးလီၤ လၢပချုးန့ၢ်ဘၣ်ကဒီးနံၣ်ထီၣ်သီ လါထီၣ်သီ ဒီးတနံၤညါအံၤတၢသီ တၢတဝီၤ ဒီးပဒိးန့ၢ်ဘၣ် တၢ်ဆိၣ်ဂ့ၤ တၢ်ခွဲးတၢ်ယာ်လၢလၢပှဲၤပှဲၤခီဖျိလၢပၢ်ယွၤ အဃိသတးဒီး သးခုဒိၣ်နီၢ်မးလီၤ. မ်ပၢ်ယွၤမ့ၢ်ကဘၣ်တၢ်စံးထီၣ်ပတြၢၤ, မ်ပၢ်ယွၤမ့ၢ်ဒိးဘၣ်က့ၤတၢ်ပာ်လၤပာ်ကပီၤစိဃာ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. စံးဘျုးဘၣ်ကိးသရၣ်လၢဟ့ၣ်ယၤတၢ်ဆိၣ်ဂ့ၤတၢ်ခွဲးတၢ်ယာ် လၢယကဘၣ်တီခိၣ်ရိၣ်မဲ လၢတၢ်သးဝံၣ်လၢမုၢ်ဂီၤဒီးတနၣ်ရံၣ်အဃိ စံးဘျုးဘၣ်စ့ၢ်ကီးကိးသရၣ်ဒိၣ်နီၢ်မး. တချုးလၢပလဲၤဒုးဆူ တၢ်သးဝံၣ်စံးထီၣ်ပတြၢၤယွၤဒံးဘၣ်ဒီး ဘါထုကဖၣ်. တၢ်အဲၣ်ပၢ်ယွၤဧၢ, လၢသးဒီဖျၢၣ်စံးဘျုးပၢ်ယွၤဒိၣ်နီၢ်မးလီၤ. လၢမုၢ်ဂီၤဒီးတနၣ်ရံၣ်အံၤ ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤလီၤ. ပှၤတနီၤနီၤဒုဒီး ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ကလုာ်ကလုာ်, မ့မ့ၢ်လၢပဝဲသ့ၣ်တဖၣ်ဒု လၢပၢ်ယွၤတၢ်ဆိၣ်အဃိသတးဒီး ပအိၣ်ဘၣ်မုာ်မုာ်ခုၣ်ခုၣ် အ့ၣ်အ့ၣ်ဆ့ဆ့အဃိသတးဒီး ပသးခုဒိၣ်နီၢ်မးလီၤ. လၢမုၢ်ဂီၤဒီးတနၣ်ရံၣ်အံၤ တချုးလၢပသးဝံၣ်စံးထီၣ်ပတြၢၤဒံးပၢ်ယွၤဒံးဘၣ်ဒီး ပဃ့ကညးလၢပၢ်ယွၤကအိၣ်ပိာ်ပှၤ မၤစၢၤပှၤ တၢ်သးဝံၣ် စံးထီၣ်ပတြၢၤယွၤမ့ၢ်ဂ့ၤ, တၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, ကဘၣ်လိၣ်ဖိဒ့အဂီၢ်ပလိၤ ဘၣ်ပၢ်ယွၤတၢ်မၤစၢၤ, ဒီးလၢလံာ်သးဝံၣ်အမဲာ်ဖျၢၣ်အဖီခိၣ်စ့ၢ်ကီး ပကဒိးန့ၢ်ဘၣ်တၢ်သူၣ်ခုတၢ်သူၣ်မံသးမုာ်ကသ့အဂီၢ်ပလိၤ ဘၣ်ပၢ်ယွၤတၢ်မၤစၢၤ, လၢခရံာ်မံၤပဃ့နၤတၢ်အဲၣ်ပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ခဲအံၤပကွဲမုာ်မးစ့ၢ်ကီး ပုၢ်ဒ့မုၣ်အံၤအံၤ လၢကဟဲတီခိၣ်ရိၣ်မဲစ့ၢ်ကီး တၢ်သးဝံၣ်တယုၢ်ဒုဒီး ပကွဲးဒၣ်မဟါနံၤလီၤ. လၢပၢ်ယွၤတၢ်ဆိၣ်ဂ့ၤအဃိသတးဒီး ဝံၤဝဲဂ့ၤဂ့ၤဘၣ်ဘၣ်, ဒီးပက ပဒီပုၢ်ဝဲၢ်သရၣ်မုၣ်ဒီး screen share န့ၢ်ပှၤ, ဒီးပထံၣ်ဘၣ်စ့ၢ်ကီးလီၤ. လံာ်သးဝံၣ်အခိၣ်တီတဲဝဲဒၣ် မ့တမ့ၢ်လၢနၤ, မ့တမ့ၢ်လၢနၤ ဟံးဃာ်ယစု, ယမ့ၢ်ပှၤဂံၢ်စၢ်, ဆူညါကလဲၤ လဲၤယဲတဘူၣ်, ကစၢ်သးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ. အဝဲန့ၣ်တဆၢ, ခံဆၢတဆၢန့ၣ်, လၢယမဲာ်ညါ အိၣ်ပှဲၤထဲတၢ်ခံး, ဆူညါကလဲၤ လဲၤယဲတဘူၣ်, ကစၢ်သးဘိဧၢ, ခဲလၢာ်ခဲဆ့ အးလီၤသးဆူနၤ. ပမ့ၢ်ကွၢ်ဒီးလၢမဲာ်ညါတသၢန့ၣ် လံာ်မဲာ်ဖျၢၣ်ဖိကတဲဘၣ်ပှၤလၢ မ့တမ့ၢ်လၢနၤ လဲၤခီဖျိတသ့, ပလဲၤခီဖျိတသ့မး, မ့တမ့ၢ်လၢနၤ လဲၤခီဖျိတသ့, မ့တမ့ၢ်လၢနၤ အိၣ်မူပဝဲတန့ၢ်, မ့တမ့ၢ်လၢနၤ မၤနၢၤတၢ်တသ့ဘၣ်. အဃိသတးဒီး ခဲလၢာ်န့ၣ်မ့ၢ်ဒၣ်လၢပၢ်ယွၤလီၤ. ကဘၣ်မ့ၢ်ဒၣ်လၢယွၤလီၤ. ဒီးခဲလၢာ်န့ၣ်မ့ၢ်ထဲယွၤအဃိသတးဒီး ပလဲၤခီဖျိပိာ်မုၣ်ဘၣ်တုၤလၢမုၢ်တနံၤညါအံၤ အဃိသတးဒီး ပဃ့ကညးလၢပုၢ်ဒ့မုၣ်အံၤအံၤ ကတီခိၣ်ရိၣ်မဲန့ၢ်ပှၤ, ဒီးပကသးဝံၣ်ဒီးပကဒိကနၣ်ဆိတဂီၤ. ဆိကတၢၢ်န့ၣ် ယကသးဝံၣ်ပျးတဝီမ့ၢ်နီၤ, မ့ၢ်ဝံၤမးဒီးပကသးဝံၣ် ဟံးဃာ်ယစု ယမ့ၢ်ပှၤဂံၢ်စၢ်, ဆူညါကလဲၤ လဲၤယဲတဘူၣ်, ကစၢ်သးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ. လၢယမဲာ်ညါ အိၣ်ပှဲၤထဲတၢ်ခံး, ဆူညါကလဲၤ လဲၤယဲတဘူၣ်, ကစၢ်သးဘိဧၢ, ခဲလၢာ်ခဲဆ့ အးလီၤသးဆူနၤ. မ့တမ့ၢ်လၢနၤ လဲၤခီဖျိတသ့, မ့တမ့ၢ်လၢနၤ မးန့ၣ်လီၤ. ဒီးယနာ်လၢတၢ်သးဝံၣ်တုၤအံၤဒုဒီး လၢပဝဲကိးဂၤအဂီၢ်ဒုဒီး မ့ၢ်ကီတစဲးဒုကကီဘၣ်သ့ၣ်သ့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ပကမၤသကိးအဂ့ၤကတၢၢ်လီၤ. ဒီးခဲကနံၣ်အံၤန့ၣ်လီၤ ပကသးဝံၣ်ဘၣ်ဆၢတဆၢတဆၢမ့ၢ်နီၤ. ပကသးဝံၣ်ဘၣ်ဆၢတၢတဆၢမ့ၢ်နီၤ. ယကသးဝံၣ်ပျးဘၣ်ဆၢ ယကသးဝံၣ်ဘၣ်ဆၢ တခါတခါလၢ တုၤဘၣ်ဆၢလၢ ပကြၢးသးဝံၣ်ဘၣ်လီၤမ့ၢ်နီၤ. ဟံးဃာ်ယၤဆူ ယမ့ၢ်ပှၤဂံၢ်စၢ် ဆူညါကလဲၤ လဲၤယဲတဘူၣ် စးသးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ. တခါနီၤ. ဟံးဃာ်ယၤဆူ ယမ့ၢ်ပှၤဂံၢ်စၢ် ဆူညါကလဲၤ လဲၤယဲတဘူၣ် စးသးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ. တဝီနီၤ. ဟံးဃာ်ယၤဆူ ယမ့ၢ်ပှၤဂံၢ်စၢ် ဆူညါကလဲၤ လဲၤယဲတဘူၣ် စးသးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ. ပကသးဝံၣ်သကိးကွၢ်ခဲလၢာ်မ့ၢ်နီၤ, ပကသးဝံၣ်ကယီကယီလီၤမ့ၢ်နီၤ. One, two, three, four. ဟံးဃာ်ယၤဆူ ယမ့ၢ်ပှၤဂံၢ်စၢ် ဆူညါကလဲၤ လဲၤယဲတဘူၣ် စးသးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ. အသီတဝီ. ဟံးဃာ်ယၤဆူ ယမ့ၢ်ပှၤဂံၢ်စၢ် ဆူညါကလဲၤ လဲၤယဲတဘူၣ် စးသးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ. လၢခံကတၢၢ်တဝီ. ဟံးဃာ်ယၤဆူ ယမ့ၢ်ပှၤဂံၢ်စၢ် ဆူညါကလဲၤ လဲၤယဲတဘူၣ် စးသးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ. ယနာ်လၢပမၤကဘၣ်ခဲလၢာ်လံမ့ၢ်နီၤ. အဃိန့ၣ်ပကသးဝံၣ်လၢခံတဘၣ်မ့ၢ်နီၤ, verse 2, ဒ်သိးဒၣ်လၢတၢတဘၣ်လီၤမ့ၢ်နီၤ. ယကသးဝံၣ်ပျးတၢတခါ လၢခံဘၣ်ပကသးဝံၣ်သကိးမ့ၢ်နီၤ. လၢယမဲာ်ညါ အိၣ်ပှဲၤထဲတၢ်ခံး ဆူညါကလဲၤ လဲၤယဲတဘူၣ် စးသးဘိဧၢ, ခဲလၢာ်ခဲဆ့ အၢၣ်လီၤသးဆူနၤ. ပကသးဝံၣ်သကိးခဲလၢာ်နီၤ. လၢယမဲာ်ညါ အိၣ်ပှဲၤထဲတၢ်ခံး ဆူညါကလဲၤ လဲၤယဲတဘူၣ် စးသးဘိဧၢ, ခဲလၢာ်ခဲဆ့ အၢၣ်လီၤသးဆူနၤ. သီတဝီနီၤ. လၢယမဲာ်ညါ အိၣ်ပှဲၤထဲတၢ်ခံး ဆူညါကလဲၤ လဲၤယဲတဘူၣ် စးသးဘိဧၢ, ခဲလၢာ်ခဲဆ့ အၢၣ်လီၤသးဆူနၤ. လၢခံကတၢၢ်တဝီ. လၢယမဲာ်ညါ အိၣ်ပှဲၤထဲတၢ်ခံး ဆူညါကလဲၤ လဲၤယဲတဘူၣ် စးသးဘိဧၢ, ခဲလၢာ်ခဲဆ့ အၢၣ်လီၤသးဆူနၤ. ပကသးဝံၣ် verse 1 ဒီး verse 2 စ့ၢ်နီၤ. ဟံးဃာ်ယၤဆူ ယမ့ၢ်ပှၤဂံၢ်စၢ် ဆူညါကလဲၤ လဲၤယဲတဘူၣ် စးသးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ. လၢယမဲာ်ညါ အိၣ်ပှဲၤထဲတၢ်ခံး ဆူညါကလဲၤ လဲၤယဲတဘူၣ် စးသးဘိဧၢ, ခဲလၢာ်ခဲဆ့ အၢၣ်လီၤသးဆူနၤ. ဘျုးဒိၣ်မးန့ၣ်လီၤ. ခဲကနံၣ်အံၤန့ၣ် ပကသးဝံၣ်လၢ chorus မ့ၢ်နီၤ, ယကသးဝံၣ်ဘၣ်ဆၢတဂၤမ့ၢ်နီၤ. မ့တမ့ၢ်လၢနၤ လဲၤခီဖျိတသ့, မ့တမ့ၢ်လၢနၤ အိၣ်မူပဝဲတန့ၢ်, မ့တမ့ၢ်လၢနၤ မၤနၢၤတၢ်တသ့ဘၣ်. ယကသးဝံၣ်ပျးသီတခါမ့ၢ်နီၤ. မ့တမ့ၢ်လၢနၤ အိၣ်မူပဝဲတသ့, မ့တမ့ၢ်လၢနၤ အိၣ်မူပဝဲတန့ၢ်, မ့တမ့ၢ်လၢနၤ မၤနၢၤတၢ်တသ့ဘၣ်. မ့တမ့ၢ်လၢနၤ လဲၤခီဖျိတသ့, မ့တမ့ၢ်လၢနၤ အိၣ်မူပဝဲတန့ၢ် ဝံသးစူၤမ့ၢ်နီၤ, မ့ၢ်က့ၤတၢ်ကမၣ်တစဲးဝဲဒၣ်. ဖဲန့ၣ် ပကသးဝံၣ်သကိးကယီကယီခဲလၢာ်မ့ၢ်နီၤ. One, two, three, four. မ့တမ့ၢ်လၢနၤ လဲၤခီဖျိတသ့, မ့တမ့ၢ်လၢနၤ အိၣ်မူဝဲတန့ၢ်, မ့တမ့ၢ်လၢနၤ မၤနၢၤတၢ်တသ့ဘၣ်. သီတခါ. မ့တမ့ၢ်လၢနၤ လဲၤခီဖျိတသ့, မ့တမ့ၢ်လၢနၤ အိၣ်မူပဝဲတန့ၢ်, မ့တမ့ၢ်လၢနၤ မၤနၢၤတၢ်တသ့ဘၣ်. မ့တမ့ၢ်လၢနၤ, မ့ၢ်ကန့ၣ်ပသးဝံၣ်လၢ verse 1, 2, မ့ၢ်ဝံၤဝဲန့ၣ် chorus မၤနၢၤတၢ်တသ့ဘၣ်. ပကက့ၤထီၣ်က့ၤလၢ verse 1. ခဲလၢာ်ခဲဆ့ဟ့ၣ်လီၤသးဆူနၤ, ခံဆၢတဆၢန့ၣ် မ့ၢ်ကမၤလီၤ အးလီၤသးဆူနၤလီၤနီၤ. နာ်က့န့ၣ် အ chorus မ့ၢ်ဝံၤအလီၢ်ခံ ပမ့ၢ်က့ၤထီၣ်က့ၤ verse 1, 2 န့ၣ် တၢတဆၢန့ၣ်ကလဲၤအပိာ်မးလီၤ. ခံဆၢတဆၢန့ၣ်ကလဲၤက့ၤ အးလီၤသးဆူနၤ. ပကသးဝံၣ် အ chorus သီတခါဖိလီၤ. မ့ၢ်ဝံၤမးပကသးဝံၣ်လၢအခိၣ်တီဒီးတုၤလၢအကတၢၢ်နီၤ. အ chorus ဘၣ်ဆၣ်နီၤ. ပကသးဝံၣ်အ chorus မ့ၢ်ကတၢၢ်ဝဲ ပကမၤသးကွၢ်ဒီး verse 1, verse 2 ပကက့ၤစးထီၣ်က့ၤ ဒ်သိးလၢ အစံးမ့ၢ်နီၤ. One, two, three, four. မ့တမ့ၢ်လၢနၤ လဲၤခီဖျိတသ့, မ့တမ့ၢ်လၢနၤ အိၣ်မူပဝဲတန့ၢ်, မ့တမ့ၢ်လၢနၤ မၤနၢၤတၢ်တသ့ဘၣ်. ဟံးဃာ်ယစု, ယမ့ၢ်ပှၤကစၢ် ဆူညါကလဲၤ, လဲၤယတၢ်ပူၤ, ကစၢ်သးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ လၢယမဲာ်ညါ အိၣ်ပှဲၤထဲတၢ်ခံး, ဆူညါကလဲၤ, လဲၤယတၢ်ပူၤ, ကစၢ်သးဘိဧၢ, ခဲလၢာ်ခဲဆ့ အးလီၤသးဆူနၤ. ယနာ်လၢပသးဝံၣ်ဘၣ်လံခဲလၢာ်လံမ့ၢ်နီၤ. အဃိသတးန့ၣ် ပကသးဝံၣ်လၢအခီၣ်ထံးဒီးတုၤလၢအကတၢၢ်, ပကက့ၤထီၣ်က့ၤလၢ ဟံးဃာ်ယစု, ခံဆၢတဆၢလၢယမဲာ်ညါ, အးလီၤသးဆူနၤ, မ့ၢ်ဝံၤန့ၣ် ပကအိၣ်ဘှံးတစိၤ, မ့ၢ်ဝံၤန့ၣ် ပကက့ၤထီၣ်ဒ်သိးလၢအစး, ဟံးဃာ်ယစု တၢတဆၢ, ခံဆၢတဆၢ, မ့ၢ်ဝံၤန့ၣ် chorus, chorus မ့ၢ်ဝံၤန့ၣ် ပကက့ၤထီၣ်က့ၤလၢ တၢတဆၢ ခံဆၢတဆၢ, ပကသးဝံၣ်ဒ်သိးလီၤလၢ ပသးဝံၣ်တၢတဆၢစတၢ်လီၤ ကတၢၢ်လီၤနီၤ. ကဲ ပကသးဝံၣ်သကိးနီၤ. ဟံးဃာ်ယစု, ယမ့ၢ်ပှၤကစၢ်, ဆူညါကလဲၤ, လဲၤယတၢ်ပူၤ, ကစၢ်သးဘိဧၢ, ခဲလၢာ်ခဲဆ့ အးလီၤသးဆူနၤ. ဝံၤလၢအစၢ်ကိးဒီးလီၤနီၤ. ဟံးဃာ်ယစု, ယမ့ၢ်ပှၤဂဲၤဆၢ်, ဆူညါကလဲၤ, လၢယတပူၤ, ကစၢ်သးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ လၢယမဲာ်ညါ အိၣ်ပှဲၤထဲတၢ်ခံး, ဆူညါကလဲၤ, လၢယတပူၤ, ကစၢ်သးဘိဧၢ, ခဲလၢာ်ခဲဆ့ အးလီၤသးဆူနၤ မ့တမ့ၢ်လၢနၤ လဲၤခီဖျိတသ့, မ့တမ့ၢ်လၢနၤ အိၣ်မူပဝဲတန့ၢ်, မ့တမ့ၢ်လၢနၤ တသ့ဘၣ်. ဟံးဃာ်ယစု, ယမ့ၢ်ပှၤဂဲၤဆၢ်, ဆူညါကလဲၤ, လၢယတပူၤ, ကစၢ်သးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ လၢယမဲာ်ညါ အိၣ်ပှဲၤထဲတၢ်ခံး, ဆူညါကလဲၤ, လၢယတပူၤ, ကစၢ်သးဘိဧၢ, ခဲလၢာ်ခဲဆ့ အးလီၤသးဆူနၤ. ပတၢ်ဝံၤကဘၣ်လံမ့ၢ်နီၤ, ယနာ်လီၤမ့ၢ်နီၤ. အဃိသတးန့ၣ် ခဲခဲအံၤန့ၣ် ပကဆၢထၢၣ်တၢ်ဝံၤသကိးခဲလၢာ်မ့ၢ်နီၤ. တၢ်ဆူ ပကဆၢထၢၣ်တၢ်ဝံၤသကိးတဝီဘျီဒ်ကဝံၤလီၤမ့ၢ်နီၤ. ဟံးဃာ်ယစု, ယမ့ၢ်ပှၤဂဲၤဆၢ်, ဆူညါကလဲၤ, လၢယတပူၤ, ကစၢ်သးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ လၢယမဲာ်ညါ အိၣ်ပှဲၤထဲတၢ်ခံး, ဆူညါကလဲၤ, လၢယတပူၤ, ကစၢ်သးဘိဧၢ, ခဲလၢာ်ခဲဆ့ အးလီၤသးဆူနၤ မ့တမ့ၢ်လၢနၤ လဲၤခီဖျိတသ့, မ့တမ့ၢ်လၢနၤ အိၣ်မူပဝဲတန့ၢ်, မ့တမ့ၢ်လၢနၤ မၤနၢၤတၢ်တသ့ဘၣ်. ဟံးဃာ်ယစု, ယမ့ၢ်ပှၤဂဲၤဆၢ်, ဆူညါကလဲၤ, လၢယတပူၤ, ကစၢ်သးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ လၢယမဲာ်ညါ အိၣ်ပှဲၤထဲတၢ်ခံး, ဆူညါကလဲၤ, လၢယတပူၤ, ကစၢ်သးဘိဧၢ, ခဲလၢာ်ခဲဆ့ အးလီၤသးဆူနၤ ယွၤဆူ ယမ့ၢ်ပှၤဂံၢ်စၢ် ဆူညါကလဲၤ လၢယတပူၤ ကစၢ်သးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ လၢယမဲာ်ညါ အိၣ်ပှဲၤထဲတၢ်ခံး ဆူညါကလဲၤ လၢယတပူၤ ကစၢ်သးဘိဧၢ, ခဲလၢာ်ခဲဆ့ အၢၣ်လီၤသးဆူနၤ မ့တမ့ၢ်လၢနၤ လဲၤခီဖျိတသ့, မ့တမ့ၢ်လၢနၤ အိၣ်မူပဝဲတသ့, မ့တမ့ၢ်လၢနၤ မၤနၢၤတၢ်တသ့ဘၣ်. ဟံးဃာ်ယၤဆူ ယမ့ၢ်ပှၤဂံၢ်စၢ် ဆူညါကလဲၤ လၢယတပူၤ ကစၢ်သးဘိဧၢ, ခဲလၢာ်ခဲဆ့ ဟ့ၣ်လီၤသးဆူနၤ လၢယမဲာ်ညါ အိၣ်ပှဲၤထဲတၢ်ခံး ဆူညါကလဲၤ လၢယတပူၤ ကစၢ်သးဘိဧၢ, ခဲလၢာ်ခဲဆ့ အၢၣ်လီၤသးဆူနၤ ပဆ့ၣ်နီၤသ့လံမ့ၢ်နီၤ. ဝံသးစူၤဘၣ်ယၤမ့ၢ်နီၤ, ယမၤကမၣ်ဘၣ်တၢ်တစဲးအဃိသတးနီၤ. ယစံးဘျုးဘၣ်ပှၤကိးဂၤဒဲး, ပှၤဂီၢ်မုၢ်ကိးဂၤဒဲး လၢပသးဝံၣ်စံးထီၣ်ပတြၢၤသကိးကစၢ်ယွၤဒီးပမၤသကိး ပကျဲးစၢးသကိး အဂ့ၤကတၢၢ်လံအဃိသတးန့ၣ် တၢ်ဘျုးဒိၣ်မး, မ်ကစၢ်ယွၤကဆိၣ်ဂ့ၤက့ၤသုကိးဂၤဒဲး လၢနံၣ်သီလါသီအံၤအပူၤန့ၣ် မ့ၢ်တၢ်ဆၢဂ့ၤသုလၢမုၢ်ဂီၤဒီးကတီၢ်နၣ်ရံၣ်လီၤ. တၢ်ဘျုး တၢ်ဘျုးဒိၣ်မးလီၤ. စံးဘျုးက့ၤပၢ်ယွၤ, တၢ်အဲၣ်ပၢ်ယွၤဧၢ, လၢသးဒီဖျၢၣ်စံးဘျုးဘၣ်က့ၤပၢ်ယွၤအဘျုးဖးဒိၣ်ဒိၣ်မးန့ၣ်လီၤ. ဒ်ပဃ့တ့ၢ်ပၢ်ယွၤအသိးလီၤ. ပၢ်ယွၤမၤတီကလုာ်ဒီးပှၤ လၢမုၢ်ဂီၤဒီးကတီၢ်နၣ်ရံၣ်ပတၢ်သးဝံၣ်စံးထီၣ်ပတြၢၤယွၤ ပနာ်သပှၢ်တၢၢ်လၢပၢ်ယွၤကတူၢ်လိာ်လီၤ. ဒီးဒ်န့ၣ်အသိးလီၤ, လၢပတၢ်သးဝံၣ်အဖီခိၣ်စ့ၢ်ကီး ပနာ်သပှၢ်တၢၢ် လၢပကဒိးန့ၢ်ဘၣ်တၢ်သူၣ်ခုတၢ်သူၣ်မံသးမုာ်ကစီဒီလီၤ. မ့ၢ်ဂ့ၤဒ်လဲၣ် တၢ်သးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, တၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, ဘၣ်လိာ်ဖိးဒ့ဝဲ ကစီဒီလီၤ. အဃိသတးဒီးစံးဘျုးပၢ်လၢသးဒီဖျၢၣ်လီၤ. တၢ်ဆၢကတီၢ်နၣ်ရံၣ်လီၤလီၤတဲာ်သ့ၣ်တဖၣ် ပဒိးပၢဒိးအီၤက့ၤလၢပသးဆူ ပၢ်ယွၤစုပူၤလၢ စ့လီၤ သူပှၤဘီပှၤမၤစၢၤပှၤ ဆှၢဒံးပတၢ်မုာ်ခါဆူမဲာ်ညါ လၢခရံာ်မံၤပဃ့နၤ စံးဘျုးက့ၤနၤလီၤ တၢ်အဲၣ်ပၢ်ယွၤဧၢ, အၤမ့ၣ်. ပထီၣ်ဆူ ဒီးပသရၣ်ဖံလံးသိၣ်လိပှၤ, ယနခါယၤဒီးသရၣ်လုၢ်ဒိၣ်, အဝဲဒၣ်န့ၣ် သရၣ်ဖံလံးအီၤနကွၢ်တဂၤစးဒၣ်ဆူၣ်လီၤန့ၣ်, အဃိန့ၣ် ပှၤန့ၣ်ပမံၤလၢလုၢ်ဒိၣ်တဂၤ လုၢ်လီၤလးတဂၤ, အဃိက့လုၢ်ဒိၣ်ဒုးဟဲဒုးတဝာ်ဒုး, အဃိန့ၣ် ပခီယဲန့ၣ် ပကဖးဘၣ်စဲကစၢ်ကလုၢ်ကထါ လုၢ်ဒိၣ်ဒုးတမ့ၢ်လုၢ်လီၤလးကတီခိၣ်မ့ၢ်ဘၣ်စဲ သုဝဲသ့ၣ်တဖၣ်တဘျီဖိ လၢလုၢ်ဒိၣ်ဟဲဒုးဒံးအခါ, တနံၤညါအံၤန့ၣ် ပကဖးသကိး ပှၤတနီၤနီၤနံၣ်သီလံဧါ, နာ်က့ တၢ်တလါအံၤမိၢ်ပာ်ထွဲသးအဃိ မနၤကယီၤကွၢ်အီၤ ဘါယွၤက့ၤလီၤ ယထံၣ်ထဲဟီၣ်ဂ့ၤဒီး စၢ်စၢ်စၢ်နံၤဘိၣ် မတၤတလါဟီၣ်နီၢ်ကီၢ် 2026 န့ၣ် တၢ်ကမၤအသးဒ်သုမၤမၤယံာ်တယၤဒ်ဘျီန့ၣ် စံးစၢ်အီၤ တနံၤညါအံၤ ဒ်ပှၤကလုာ်ဂၤနာ်ဝဲဒၣ်အသိး ပပှၤခရံာ်ဖိသ့ၣ်တဖၣ်နာ်က့ တနံၤညါအံၤမ့ၢ်အိးထီၣ်ဘ့ၣ်ဒ့ၣ် ဝံၤပှဲၤဂၤအံၤလဲၣ်တဲတဘၣ်ဘၣ်. အဃိန့ၣ် မ့ၢ်တၢ်တခါ လၢဘၣ်ပာ်သူၣ်ပာ်သး လၢမဲာ်ညါပခရံာ်တၢ်အိၣ်ဖှိၣ်ပူၤစ့ၢ်ကီး ယနၢ်ဟူပပိာ်စၢၤတဂၤတဲတၢ်မး, တဲဒၣ်အမါ တၢ်အဝဲန့ၣ်အဲၣ်အမါန့ၣ် ဘျီအမါမၢလဲၤသူၣ်ကၢ်ပ့ၤဒ့ၣ် ဘျီပ့ၤဒ့ၣ်တဲအီၤ, နမ့ၢ်ဟဲက့ၤန့ၣ် နဘၣ်တကတိၤတၢ်ဒီးမတၤမးဘၣ်. အဘျီအဝဲဟဲက့ၤဘျီန့ၣ် ထံၣ်အီၤ ဒ်န့ၣ်က့ၤဘျီ, ဒ်န့ၣ်က့ၤဘျီ, ဒ်န့ၣ်စ့ၢ်. အဃိန့ၣ် တနံၤအံၤပဝဲသ့ၣ်တဖၣ် တမ့ၢ်ပကလဲၤတၢ်လၢ building စ့ယၤ ဒီးပှၤလၢအကဆှၢပှၤလၢအမ့ၢ်ဒၣ် ပှၤဟီတၢ်ယၢၤတၢ်လၢပဘၣ်ယံာ်တယၢ်ဆံးဘၣ်, ဒီးပကမၤလိမၤလိယံာ်ဒီး Doctor လုၢ်ဒိၣ်ဟဲမံတုၤအီၤန့ၣ် ပကလဲၤက့ၤလၢအဝဲအတၢ်သိၣ်လိနဲၣ်ယုာ်န့ၣ်လီၤ. အဃိန့ၣ် တနံၤအံၤပစံးဘျုးဘၣ် ဖုဒ့မုၣ်ဖုဒ့ခွါသ့ၣ်တဖၣ် လၢအဝဲသ့ၣ်တီကြၢးမဲပှၤ ကဲ ပကဖးသကိးဝဲဒၣ် ကစၢ်အကလုၢ်ကထါ ဒ်တနံၤညါအံၤမုၢ်က့ၤတဲအသိးလီၤ. လုၢ်ဒိၣ်ဟဲမ့ၢ်တတုၤဒိၣ်ဘၣ်ဆၣ် လုၢ်လီၤလးကမၤပှဲၤဘၣ်စၢၤ, အဂ့ၢ်ဒ်လဲၣ် မ့ၢ်ဒၣ်ကစၢ်အကလုၢ်ကထါ ကဲဖးကွၢ် ဒၤနံးယ့လးအဆၢဖးဒိၣ် 4 ဆၢဖိ 23, Daniel chapter 4 verses 23, verses 23 ကဲတဲဝဲဒၣ်ဒ်လဲၣ်. ဒၤနံးယ့လး, ဒီးဒ်စီၤပၤထံၣ် ပှၤစိာ်သီတၢ်ဖိ, တၢ်စီဆှံတဂၤဟဲလီၤလၢမူခိၣ်လၢအစံးဝဲ, ကူၣ်လီၤကွံာ်သ့ၣ်တထံးန့ၣ်, ဒီးမၤဟးဂီၤအီၤတက့ၢ်. ဘၣ်ဆၣ်ဒီးဒုးအိၣ်လီၤတဲာ်အခိၣ်ဆၢၣ်လၢဟီၣ်ခိၣ်, အိၣ်ဒီးထးသွဲ, ဒီးတိာ်သွဲလၢပှၢ်လၢ်ကျါ, လၢနီၣ်ဧိၤမံၤဧိၤအကျါတက့ၢ်. ဒီးကဘၣ်ဆီၣ်လၢမူခိၣ်အပစီထံ, ဒီးအဂီၢ်ကအိၣ်ဝဲဒီးဆၣ်ဖိကီၢ်ဖိလၢပှၢ်လၢ်ကျါတုၤအဆၢကတီၢ်အလီၢ်နွံဘျီလၢအဖီခိၣ်အသိး, ဖးလီၤတ့ၢ်လီၤ. အအံၤမ့ၢ်ဒၣ်စီၤပၤ ပစံးဝဲဒၣ်လၢ မ့ၢ်ဝဲဒၣ်စီၤပၤနဘူၤကၤန့စၢ်, အဝဲဒၣ်မံမိၢ်တၢ်နီၤ, စီၤပၤနဘူၤကၤန့စၢ်တမ့ၢ်ခရံာ်ဖိဘၣ်. ဘၣ်ဆၣ်ခီဖျိလၢအဝဲဒၣ်မံမိၢ်တၢ်, အဃိမနၤကမ့ၢ်သုမံမိၢ်တၢ်မလဲၣ်, ယဲဒ်ယမံမိၢ်တၢ်ဘၣ်တချုး, နီၢ်ဝဲဒၣ်သရၣ်ဧၢ, ဖိခွါလၢန့ၣ် ဒီးပြ့စးလံ စဲဃဲၤဒီးမံဘၣ်သးအဆံးလိာ်စ့ၢ်ကီး, မံမိၢ်တၢ်တချုး အဃိန့ၣ် ပှၤတနီၤနီၤနာ်တၢ်မံမိၢ်နီၤ, နာ်ဝဲဒၣ်တၢ်မံမိၢ် နံၣ်အီၤန့ၣ် ဆီတလဲတနံၣ်အဒီးအံၤ ဟဲစိာ်ဝဲဒၣ်တၢ်မနုၤလဲၣ် လုၢ်လၢ်ထူသနူသ့ၣ်တဖၣ်. အဃိန့ၣ် တနံၤညါအံၤလၢခရံာ်ဖိအပူၤန့ၣ် မ့ၢ်လုၢ်လၢ်ထူသနူဒ်အံၤသ့ၣ်တဖၣ် ဒိၣ်ဘၢဒံးတၢ်လီၤဧါ. ဖဲအပူၤကွံာ်စှၤလါန့ၣ် ပပုၢ်ဒ့ခွါသရၣ်ဒိၣ်တဂၤ အဝဲဒၣ်ဆှၢလီၤယၤ phone, သရၣ်ဧၢ, န ambulance ချုးဧါ, ချုး, တၢ်ဖဲနဂၤပှၤသီဆဲးဆိ နန့ၢ်ကျိဖးယံာ်မးန့ၢ်ဒံး, နီၢ်သီပသ့ၣ်အကြောင်းန့ၣ်ယဒီးတဲလီၤ, နီၢ်နန့ၢ်ပသ့ၣ်အကျိဖးယံာ်မးန့ၢ်ဒံး. အဘျီတဲဒၣ်သးမိၢ်န့ၣ် ဟဲတုၤဝဲဒၣ်လၢဖၠူလံ 31 မိုင်လံ, အဃိန့ၣ် အ 31 မိုင်ဒီး ဟးဟးထီၣ်ဝဲဒၣ်န့ၣ် တုၤလၢဖၠူလံ 115 မိုင်ဃၣ်ဃၣ်လံ. အဃိန့ၣ် တဲဒၣ်ကါတထြုးဘၣ်တပျီၤဘၣ်. အဃိန့ၣ် န ခရံာ်တၢ်အိၣ်ဖှိၣ် ambulance အသီအဃိသတးန့ၣ် နဆ့နံၤသ့ဧါ, သ့. အဘျီန့ၣ် ယလဲၤစိာ်ဒီးသိလ့ၣ် အသီ ကကနနန့ၣ် တၢ်သိလ့ၣ်အသီန့ၣ် သီမးသီမနုၤညါ, နဒီးဒၣ် အဆ့ပံအီၤ, အဃိသတး အိ သရၣ်မုၣ်ကဘၣ်လဲၤပျးသးလၢဝ့ၢ်တကွဲၢ် ဒီးဖဲန့ၣ်အခါသရၣ်မုၣ် အဝဲမူလီၤဃံၤဆိဒီး ပသ့ၣ်ညါဝဲဒၣ်လၢဘၣ်လဲၤပျးသးလၢဝ့ၢ်တကွဲၢ် ဒီးတၢ်ဘၣ်တမုာ်ဘၣ်. ဖဲန့ၣ်န့ၣ် ယဲတချုးလၢပဝဲကွၢ်ကိးရှဲကၠံဟဲတုၤတဲဂၤန့ၣ် ယကလဲၤနိးထီၣ်ဂၤနံၣ်စဲးဘီ ဒီးတၢ်လီၤကမၢကမၣ်, ယနိးလၢကရၢၢ်ချၢသိလ့ၣ်တခိၣ် အစဲးတသီ အါကမ့ၢ်ယံၤ, လဲၤတုၤလၢအကပၤလံ, နိးသိလ့ၣ်ခိၣ်အစဲးတသီ, ဒီးသိလ့ၣ်ခိၣ်ဘျီအိၣ်တီတီဖိ ဝဲၤကွၢ်ကိးရှဲဟဲတုၤ, ဝဲၤကွၢ်ကိးရှဲဟဲတုၤဘျီန့ၣ် နိး နိးတနုာ်, ဒီးတမ့ၢ်ဘၣ် သိလ့ၣ်တခိၣ်အသီလၢာ်ဒီး လၢနဘၣ်မၤလီၤဖဲအၢၣ်လီၤဃာ်ဝံၤလံ, အိၣ်တတီဖိ ခိၣ်တိာ်ဖိဟဲတုၤ, ခိၣ်တိာ်ဖိန့ၣ်နိးတနုာ် ဒီးသိလ့ၣ်တခိၣ်ဒီး အသီဒီးနိးတနုာ်. ဖဲန့ၣ်န့ၣ် တၢ်လၢယမၤလိန့ၢ်တၢ် လၢပဒီပုၢ်ဝဲၢ်တဂၤအိၣ်တဲ သရၣ်ဧၢ, တၢ်လၢတၢ်ဒ်စါန့ၣ် အနမိတ်တဂ့ၤဘၣ်. တၢ်ဘျုးအနမ့ၢ်တဂ့ၤလဲၣ်. နၤလၢနနီတန့ၢ်, ကိၡ့ကၠံလၢအနီတန့ၢ်, ယၤလၢယနီတန့ၢ် သိလ့ၣ်အသီလီၤ. အဃိန့ၣ် နမ့ၢ်တဂ့ၤဘၣ်. အလါ ပလဲၤဘၣ်န့ၢ်ယွၤသရၣ်မုၣ်မုၣ်ကစ့နီၤ ကကနးနးဒီး နကမၤလၢနမ့ၢ်တဂ့ၤဘၣ်. အဘျီယဘၣ်လဲၤဃ့ၢ်ပသ့လၢ stage 3 လၢသိလ့ၣ်လၢန့ၣ် တဲတမ့ၢ်ဘၣ် ပသိလ့ၣ်တကိး ပနီတတၢ်ဆူးတၢ်စီၣ် ပသ့အဲၣ်ဒိးမၤစၢၤသရၣ်မုၣ်ဖဲပမၤသ့ လၢ stage 3 ဘၣ်လဲၤပနီသိမၤခဲလၢာ်ခဲဆ့ဝံၤဘျီန့ၣ် ထီၣ်လၢ stage 3 သိလ့ၣ်ဖီခိၣ် ပှၤနီသိလ့ၣ်န့ၣ်လံ. ဘၣ်ပာ်ဒံးဒီးလၢနခိၣ် ဟဲက့ၤဃ့ၢ်ဒီးလံတဖၣ် ဘျီပှဲၤကွၢ်ကိၡ့လဲၤ အိၣ်တတီၤဖိကအိၣ်ဝဲဒၣ် တတီၤဖိဒိၣ်ဒီး တဲတၢ်လဲၤလူၤတုၤလဲၤကါဝံၤ ဒီး 12 နၣ်ရံၣ်ဒီးဂၤလဲၤတုၤလၢဝ့ၢ်တကူၣ်လီၤ. 1 နၣ်ရံၣ်ဘျီသရၣ်မုၣ်စူးကွံာ်တၢ် အဃိန့ၣ် ဂီၤခီလီၤတဲ ယတတဲ ယတဲနၤ နမ့ၢ်တဂ့ၤဘၣ်. ကၠီယသးကဒံကဒါလၢအဝဲအကျါ. အဃိန့ၣ် တနံၤညါအံၤပဝဲသ့ၣ်တဖၣ်ခရံာ်ဖိ တၢ်ဒ်အံၤစါ မ်အသုတပိာ်ထွဲဝဲဒၣ် ပခံတဂ့ၤ. တနီၤနီၤမံမီၢ်မနၤက မံမီၢ်လၢယမဲာ်ပိာ်အီၤ, ယမံမံမီၢ်ပှၤမဲာ်ပိာ်န့ၣ် ပှၤကသံလီၤ. ခီ လၢညါန့ၣ် ပှၤဆါတၢ် ဘူးကသံဘူးန့ၣ် သံအီၤနထံၣ်ဧါ သံလံ. တၢ်ယမံမီၢ်ပှၤမဲာ်ပိာ်န့ၣ်သံလံ. အဃိန့ၣ် တၢ်ဒ်အံၤစါသ့ၣ်တဖၣ်အိၣ်ဒံးဝဲဒၣ်. အဃိန့ၣ် ပကကွၢ်ဒၣ်လံာ်စီဆှံပူၤန့ၣ်, ကွၢ်ဖဲလံာ် 3 မိၤၡ့ပူၤန့ၣ်, လံာ် 3 မိၤၡ့ပူၤန့ၣ် ပကကွၢ်ဝဲဒၣ်ဖဲ စးထီၣ်ဖဲ 19 အဆၢဖိ 31 နံၣ်သီ လါသီလံ. ပဝဲသ့ၣ်တဖၣ် ပတဲပဘၣ်ပာ်တ့ၢ်ဝဲဒၣ် တၢ်ဝံယိာ်ဃၢၤ, ဘၣ်ဆၣ်တနံၤအံၤလုၢ်လၢ် လၢကစၢ်ယွၤတြီအီၤန့ၣ် တနံၤညါအံၤ လၢနံၣ်သီသီတသီမ့ၢ်ပာ်န့ၣ် တကျးလီၤကွံာ်အီၤ, တဆ့လီၤကွံာ်အီၤ. ကဲ 3 မိၤၡ့အဆၢဖးဒိၣ် 19 အဆၢဖိ 31 န့ၣ်တဲလဲၣ် ဃးသုသးဆူ ပှၤမၤန့ၢ်ပှၤသံအကလၤတဂ့ၤ, ဒီးသုတဃုန့ၢ်ပှၤမဲာ်ထံၣ်ဝံလၢသုကကဲထီၣ်တၢ်တကဆှီဘၣ်တဂ့ၤ. ယဲဒၣ်အံၤ ယမ့ၢ်ယွၤသုကစၢ်လီၤ. ကစၢ်ယွၤတြီဝဲဒၣ်ကၢ်ကၢ်နးနး, ဃးသုသးလၢပှၤမဲာ်ထံၣ်ဝံအကလၤတဂ့ၤ. အဃိပကွၢ်ဒၣ်ဖဲ စီၤပ့းတရူး အဝဲဒၣ်လဲၤဝဲဒၣ်ဒီးစံၣ်တဲၤတဲလီၤတၢ်အခါန့ၣ် ပိာ်မုၣ်ဖိသၣ်တဂၤန့ၣ် အဝဲဒၣ်တဲ ဟ့ အဝဲသ့ၣ်န့ၣ်မ့ၢ်တၢ်မနုၤလဲၣ်, မ့ၢ်ပှၤအဒိၣ်ပှၤထီ လီၤဆီဒၣ်တၢ် ယွၤအဖိခွါအပှၤဒိးဖှူသးစီၤပ့းတရူး ပသ့ၣ်ညါဘၣ်ဝဲဒၣ် အဝဲဒၣ်စံၣ်တဲၤတဲလီၤက့ၤတၢ်တသ့လၢၤ, တၢ်မၢဖိသ့ၣ်တဖၣ်မၤက့ၤတၢ်တသ့ လၢခံန့ၣ်မ့ၢ်တဲလၢဖုၣ်န့ၣ် အဝဲသ့ၣ်ဟီထီၣ်ကွံာ်ဝဲဒၣ်, တၢ်မၢဖိဟီထီၣ်ကွံာ်ဝဲဒၣ်, ပှၤတဂၤအံၤ တုၤတၢ်နါတခါအံၤဟးထီၣ်လၢပူၤလီၤန့ၣ် တဲဒၣ်မနုၤလဲၣ်, ကတိၤက့ၤတၢ်တဘၣ်လၢၤဘၣ်. အဃိန့ၣ် ပထံၣ်ဝဲဒၣ်ခဲအံၤ ပှၤတနီၤနီၤန့ၣ် သူကွၢ်ဒၣ် 32 မင်း ကိုကြီးကျော် ပထံၣ်ဘၣ် ပအိၣ်လၢထံကီၢ်တဘ့ၣ်အပူၤန့ၣ် ပှၤကဘၣ်ဖးပှၤ, မ့မ့ၢ်ပဝဲသ့ၣ်တဖၣ်တဘျီဘျီန့ၣ် ပလီၤဂာ်ဝဲဒၣ်လၢယတဲလီၤ. ပှၤအံၣ်စရ့လးသ့ၣ်တဖၣ် ကစၢ်ယွၤဆှၢအီၤစးလၢကီၢ်အဲၤကူပတူးတုၤလၢကီၢ်တၢ်စံးပာ်န့ၣ် ကစၢ်ယွၤအဲၣ်ဒိးလဲၤလၢအမဲာ်ညါဒ်သိးအမ့ၢ်ဒၣ်တၢ်အၢၣ်ထူၣ်လၢ အလဲၤတၢ်လၢမဆါခီ နးခီလၢမ့ၣ်အူထူၣ်, ဒီးကစၢ်ယွၤဆှၢဝဲသ့ၣ်တဖၣ်လၢမဲာ်ညါဒီးလဲၤန့ၣ် ပှၤအံၣ်စရ့လးဖိသ့ၣ်တဖၣ် ပကွၢ်ကစၢ်ယွၤဆၢ လဲၤကွၢ်ဘၣ်လၢပှၤဖလံၡါသးအိၣ်ဒီးအစီၤပၤ, လဲၤကွၢ်ဘၣ်လၢပှၤစူၤရံအိၣ်ဒီးအစီၤပၤ, လဲၤကွၢ်ဘၣ်လၢတခီဘီမုၢ်သ့ၣ်တဖၣ်အိၣ်ဒီးအစီၤပၤဘျီ ဃ့ဝဲဒၣ်ကစၢ်ယွၤ ခီဖျိစီၤၡမူၤအ့လးတဲလဲၣ်, စီၤၡမူၤအ့လး နသးပှၢ်လံ ဒီးနဖိလၢ်န့ၣ် တလဲၤတၢ်လၢတၢ်အဃိဟ့ၣ်ပှၤလၢစီၤပၤ, စီၤၡမူၤအ့လးဟီၣ်ဒီးနၤ, တဲဝဲဒၣ်တၢ်မနုၤလဲၣ်, ကစၢ်ယွၤဧၢ ပှၤတဂီၤအံၤ အဝဲသ့ၣ်ဃ့ကစၢ်ယွၤလံ တအဲၣ်ဒိးမၢယဆှၢလၢၤ နဆှၢလၢၤ, ကစၢ်တဲဒၣ်စီၤၡမူၤအ့လး ဟီၣ်တဂ့ၤ, တမ့ၢ်အဝဲသ့ၣ်ညိကွံာ်နၤဘၣ်, အဲၣ်ဒိးညိကွံာ်ယၤ, တအဲၣ်ဒိးမၢယလဲၤလၢအမဲာ်ညါ. အဃိန့ၣ် ကစၢ်ယွၤဆှၢန့ၣ် ပမ့ၢ်ကွၢ်တဲ ဆှၢလၢ theocracy, ကစၢ်ယွၤလဲၤတၢ်လၢအမဲာ်ညါ ဒီးအဝဲသ့ၣ်ဘၣ်ပိာ်အခံ, ဘၣ်ဆၣ်တကးဝံၤ အဝဲသ့ၣ်သးလီ democracy လၢပှၤကိးဂၤဒဲးဘၣ်သးဒီးဃုထၢထီၣ်ဝဲဒၣ်, ဒီးပမ့ၢ်ကွၢ်ဝဲဒၣ်ဖဲ လံာ်စီဆှံပူၤန့ၣ် စးထီၣ်လၢပှၤအံၣ်စရ့လးဖိသ့ၣ်တဖၣ် ဃ့စီၤပၤန့ၣ် ကစၢ်တဲအီၤ ကမၢအီၤသုဖိ ကမၢအီၤသုဖိမုၣ် ကဟံးသုတၢ်ခဲလၢာ်ခဲဆ့, ကဟံးသုတၢ်ဆံဆဲၣ်ဖိဆူ အိၣ်ဟ့ၣ်စးဃီပှၤစီၤပၤအီၤ, အဂ့ၢ်ဒ်လဲၣ်, စီၤပၤမ့ၢ်ပၢပှၤဒ်ကဂ့ၤလီၤ. ဒီးဖဲစီၤပၤပၢအီၤဒီးအဝဲသ့ၣ်ဘၣ်ဂဲၤဆၢထၢၣ်ဃ့လီၤ. အဃိန့ၣ် တနံၤညါအံၤလၢပအိၣ်န့ၣ် မဲာ်ညါပှၤတံၤအိၣ်တဂၤ အဝဲပှၤမံသံန့ၣ်လဲၤလံ လီၤဆီဒၣ်တၢ်ဒုးတဲဝဲဒၣ်, မ့မ့ၢ်ခရံာ်ဖိသံဒီး အဝဲကိးဝဲဒ်န့ၣ်, ဒီးတၢ်တခါမ့ၢ် အဃိသတးန့ၣ် ဖဲ ပဖးဘၣ်ဒီးပနၢ်ဟူဘၣ်စ့ၢ်ကီး မ့ၢ်အိၣ်ပှၤဆှၢဝဲဒၣ်တၢ်သွၣ်ခိၣ်တဘျီတဘျီန့ၣ်, မ့မ့ၢ်လၢပှၤတစူၢ်က့ၤနာ်က့ၤခရံာ်သ့ၣ်တဖၣ်တၢ်သွၣ်ခိၣ်န့ၣ် တဲဝဲဒၣ်ကါသ့ၣ်တဖၣ်ပှၤနီတန့ၢ်လၢၤ, ဃၢဝဲဒၣ်, တုၤဒၣ်လဲာ်ပှၤဘၣ်တဲ အိၣ်တ့ၢ်တနီၤ အိၣ်တ့ၢ်တနီၤဒီး ပှၤလၢကွၢ်ဒၣ်လၢ အောက်လမ်း သ့ၣ်တဖၣ်တဲဝဲဒၣ်ထံၣ်ဝဲဒၣ် အိၣ်တနီၤနီၤန့ၣ် ဘၣ်အိၣ်တ့ၢ်ဟီၣ်သံဟီၣ်ယၤအဖိမါပာ်လၢကါဖီခိၣ်, ဘၣ်ဆၣ်ဖဲပှၤဆှၢဝဲဒၣ်ခရံာ်ဖိတၢ်သွၣ်ခိၣ်န့ၣ် တဲဝဲဒၣ်တၢ်မနုၤမးတအိၣ်ဘၣ်. အဃိတနံၤအံၤပဝဲသ့ၣ်တဖၣ်န့ၣ် ဒ်သိးလံာ်ဧ့ၤဘြံၤ သိၣ်လိပှၤ ပှၤကညီန့ၣ်သံတဘျီဒီးဘၣ်စံၣ်ညီၣ်လီၤ. ပဝဲသ့ၣ်တဖၣ် ပတမ့ၢ်ပှၤသ့ၣ်တဖၣ်လၢဟးအိၣ်လၢသ့ၣ်ခီၣ်ထံးချၢအခံ, ဟးအိၣ်လၢတၢ်သွၣ်ခိၣ် ဟးအိၣ်လၢစ့ယးပျဲၢ်, ဘၣ်ဆၣ်တၢ်လၢပဘၣ်သ့ၣ်ညါတခါ, ကစၢ်ခရံာ်တဲဝဲဒၣ်, ပှၤလၢ ယနီထီၣ်န့ၢ်အီၤ တၢ်နါ တၢ်အၢတၢ်သီလၢအပူၤဝံၤလံ, ဒီးမ့ၢ်တမၤကဆှီဘၣ်ဝဲ. အဃိန့ၣ် ပဝဲသ့ၣ်တဖၣ် ပကလဲၤလၢနံၣ်အသီ, တနံၤအံၤနမ့ၢ် ကးသၢနံၣ် ကးသၢနံၣ် တဘၣ်ဟ့ၣ်အခွဲးနီတစဲးကိးတဂ့ၤ, နကးသၢနံၣ်အီၤတစဲးဖိ အဝဲဒၣ်ဟဲက့ၤကိးဒီးအသကိး အါန့ၢ်ဒံးအလီၢ်, ဆူၣ်န့ၢ်ဒံးအလီၢ်, နးန့ၢ်ဒံးအလီၢ်, နံၤဘျီနမၤတနၢၤလၢၤဘၣ်. အဃိန့ၣ် 2026 တနံၤအံၤမၤကဆှီကွံာ်ပသးတခါဒ်သိး တၢ်အၢဖိဆံးကိး သုတဟဲကးတဂ့ၤ, အဝဲဟဲကးဒီး မ့ၢ်တၢ်တခါလၢ ဟဲကိးက့ၤဒီး အတံၤဒီးအသကိးဘျီ နနီတန့ၢ်ဘၣ်. အဃိန့ၣ် ပှၤတဂၤန့ၣ် အဝဲဒၣ်ပှၤမံသံလဲၣ် ဒီးအဟံၣ်န့ၣ် မၢဝဲဒၣ်တၢ်တဖုန့ၣ်ခီၣ် တဘျီဘျီဘၣ်ဖှံန့ၢ်ဝဲဒၣ်မ့ၢ်ဝါဝါ မ့ၢ်လါလါ မ့ၢ်ဘီဘီသ့ၣ်တဖၣ် အဝဲဒၣ် အိၣ်လၢကၠွဲကၠၢ် ဒီးတနံၤအံၤ အပၢ်ဖးဝဲဒၣ်လံာ်စီဆှံလၢဟါခီလၢဟဲဃံးလၢအပၢ်အိၣ်, တဲဆရာရေ ကျွန်တော့်ကို ကူပါဦး ကျွန်တော် မနိုင်တော့ဘူး, ကျွန်တော် မနိုင်တော့ သရူးသား ရှိလၢာ်လံ. တဘျီန့ၣ်အပၢ်န့ၣ် လဲၤဒီးဖးလံာ်စီဆှံဒီးဘါထုကဖၣ်, ဒီးတၢ်သ့ၣ်တဖၣ်ဟါမၢ်ခဲလၢာ်လီၤ. အဃိန့ၣ် တနံၤအံၤ ပှၤတစူၢ်က့ၤတနာ်က့ၤသ့ၣ်တဖၣ်နာ်ဝဲဒၣ် လၢပှၤမ့ၢ်သံတနီၤနီၤန့ၣ် ပဘၣ်မၤန့ၢ်အီၤ တၢ်မနုၤလဲၣ်, ကျွန်ုပ်တို့နှင့် လုံးဝမဆိုင်တော့ကြောင်း သင်သွားလိုရာ သွားနိုင်, ဒီးမၤက့ၤသရၣ်ကၠိကိၣ်တဂၤစူးကွံာ်သး, ပတဲဝဲခရံာ်ဖိန့ၣ်တအိၣ်ဘၣ်ဧါ, ဆရာ မလုပ်နဲ့, အိၣ် ကဲ ပြန်လာ ပြေးတာ, ဟဲ တၢ်အံၤ, အဃိယသ့ၣ်နီၣ်လၢယမိၢ်လီၤ, ပှၤတဲ ပှၤဝၤသံ ပှၤမံမီၢ်ပှၤထံၣ် ယဝၤတဂၤန့ၣ် တဲက့ၤနိးစဲအနီၢ် တၢ်မိၣ်ထံၣ်အီၤအသးတဖျီ, ဆိဒီးယအဲၣ်ဒိးတဲလၢ ပဝဲပှၤခရံာ်ဖိန့ၣ်တၢ်မနုၤလဲၣ်, တၢ်ဒ်န့ၣ်စ့ၢ်တအိၣ်ဘၣ်, သရၣ် မ့ၢ်နကသရၣ်ဟ့ၣ်သါဒီးစးလၢတုၤ ကညီနမ့ၢ်ပျံၤတၢ်အါတက့ၢ်ဘျီပျံၤ, တ့ဒီးမနၤကၢၢ်န့ၣ် သရၣ်ဒိၣ်ဟဲက့ၤဆီၣ်တၢ်, ဘၣ်မနုၤလဲၣ်စိ ပှၤလူထံသီၣ်ပြးပြးပြးလၢတၢ်ပျၢ် အဘျီအိၣ်တခံဟဲစံၣ်လီၤတဘူၣ် ပ့ၢ်ဃာ်ခံလၢဒၢးပူၤ, ယၤယဟဲက့ၤလၢဝ့ၢ်တကူၣ်, နကိးမတၤမးတန့ၢ်ဘျီန့ၣ် နဘၣ်ဟဲက့ၤထီၣ်ဆံးစံယိတၢ်တခါအံၤ တၢ်ဘျၣ်, ဟဲက့ၤထီၣ်ပသ့လၢဆံးစံယိဘျီန့ၣ် မတၤဒီးမၤတီၢ်နခံဘျီဘၣ်မလဲၣ်, ယလဲၤသ့ဃီၤလၢတၢ်လီၢ်ခံ, လၢခံယလဲၤကိးဟ့ၣ် သုတတြူာ်ဂဲၤဆၢထၢၣ်, ဆိကမိၣ်လၢတၢ်တဃၣ်ဆီၣ်တၢ်, အဃိန့ၣ် တနံၤညါအံၤ တၢ်တဃၣ်ဒုးအိၣ်, လၢကစၢ်ခရံာ်အစိၤဒုးအိၣ်, ဘၣ်ဆၣ်တနံၤတၢ်လၢယအဲၣ်ဒိးတဲလုၢ်လၢ်, အဃိန့ၣ်ပထံၣ်ဝဲဒၣ် ပဖါတံၢ်တဂၤန့ၣ် လၢခံအပၢ်လဲၤဘါထုကဖၣ်န့ၣ် ဟံၣ်တဖျၢၣ်န့ၣ် မတၤမးတလဲၤကး အဃိကလုာ်ဂၤသ့ၣ်တဖၣ်နာ်ဝဲဒၣ်ဟီၣ်ခိၣ်ဆူ ဒီးတၢ်ခံစိကမီၤသ့ၣ်တဖၣ်အိၣ် ဘၣ်ဆၣ်တနံၤညါအံၤ မ့ၢ်တၢ်တခါလၢပဝဲပှၤခရံာ်ဖိသ့ၣ်တဖၣ်အပူၤစ့ၢ်ကီးအိၣ် မၤကပူၤဒ့ခွါသရၣ်ကျိာ်တဲဝဲဒၣ် တၢ်ကလဲၤခူၣ်လီၤပှၤတဂၤ အဃိယဆိကမိၣ် လၢပဝဲပှၤစူၢ်က့ၤနာ်က့ၤတၢ်ကျါတၢ်ဒ်စါအိၣ်ဒံး လဲၤယီၤလီၤတုၤလၢတၢ်သွၣ်ခိၣ်လံ တၢ်ဝဲပအိၣ်တီအူဒၣ်ဝဲခိၣ်လၢတၢ်ပူၤလိၤလိၤဒံး အိ ဟဲတုၤလၢတၢ်သွၣ်ခိၣ်လီၤ တဲတၢ်လၢတၢ်ပူၤန့ၣ် ပှၤတဘၣ်ခူၣ်ဒံးဘၣ် ယတဲသရၣ်ကျိာ်ကိးညါ မ့မ့ၢ်ယၤန့ၣ် ယကတဲညံညံညံဒီးသုသး ညံဝံၤသံညံမံတကဲလၢမးသုမ့ၢ်အဲၣ်ဒိးခူၣ်လီၤမး ယကလဲၤခူၣ်လီၤန့ၣ်သု နဘၣ်ခူၣ်ဒံး တနသံဘျီဒၣ်ဝဲခူၣ် နစးထိဝဲခူၣ် မၤခိၣ်လိၤတဲဧါ ဖဲန့ၣ်ဘျီန့ၣ် တဲပှၤတဘၣ်ခူၣ်ဒံး ဘၣ်ခူၣ်ဒံးဘျီ အညံရီၤသးကံကဲး သရၣ်ဒိၣ်န့ၣ် သးကခူၣ်လီၤကွၢ်လၢနနံၤနၤ နံၤနၤ အဃိယသ့ၣ်နီၣ်လၢသရၣ်ဒိၣ်တၢ်တဲ သးလဲၤခူၣ်လီၤဝဲဒၣ် ပှၤတဂၤ ဒီးအသးဖိစၢ်စၢ်ဖိဒီးသံဘျီန့ၣ် နသးလဲၤခူၣ်လီၤ လဲၤစိာ်တဂ့ၤ လဲၤစိာ်တဂ့ၤဘျီ နသးလဲၤဖီၣ်လီၤတၢ် တဘၣ်ထိးဒံးအီၤတဂ့ၤ တဘၣ်မၤဘၣ်ဒိယဖိတဂ့ၤ ဖဲလီၤသရၣ်တဂၤန့ၣ် သးတဲအ့ၣ် မ့ၢ်ဒ် ကဲ မ့ၢ်န့ၣ်ဒ်န့ၣ် ကွၢ်အီၤလၢကွၢ်ပာ်စၢ်ကီးလၢနအိၣ်အါယၤပါယၤတုၤလၢနကွၢ်တကဲလၢၤဘၣ် နမ့ၢ်အဲၣ်ဒိးခူၣ်လီၤမးဟဲကိးယၤ ဘျီသးသးက့ၤလီၤ သရၣ်မၤဒ်န့ၣ်တဂ့ၤ. ပသးကလဲၤခူၣ်လီၤနတၢ်ဒီးပစီၣ်နတကဲ, ပသးကက့ၤဒီးနတကဲအဃိန့ၣ်, တနံၤညါအံၤပဝဲသ့ၣ်တဖၣ်ဟီၣ်ခိၣ်န့ၣ်လုၢ်လၢ်, ထူသနူဒံးစၢ် အိၣ်ဒံးဝဲ, အဃိန့ၣ်ပဝဲခရံာ်ဖိခိၣ်နၢ်လီၤ. တၢ်ကဖျီဖိ, တဲလဲၤယံ calendar ဒီး, တဲဝဲပလဲၤယံ Christian calendar, တမ့ၢ် calendar တခါဘၣ်, ကဘၣ်မ့ၢ် calendar လၢအပာ်ဒီးတၢ်မနုၤလဲၣ်, ပျဲရာဇာပြဿဒါန့ၣ်, ဒီးအိၣ်လီၤထဲခရံာ်ဖိသရၣ်ဒိၣ်န့ၣ်က့ၤပာ်, ဒီးမ့ၢ်ယဲရာဇာပြဿဒါန့ၣ်မ့ၢ်ဘၣ်မၤဒ်လဲၣ်. အဃိန့ၣ် တၢ်ဒ်န့ၣ်စ့ၢ်အိၣ်ဒံးဝဲဒၣ်. အဃိန့ၣ် တၢ်လၢပဝဲပှၤကညီ လၢပသန့ၤပသးလၢအီၤန့ၣ် မၤစၢၤနၤဒၣ်လဲာ်န့ၣ်, အိၣ်ဒီးလုၢ်လၢ်ထူသနူသ့ၣ်တဖၣ်, ဒီးအိၣ်ဒံးဒီးတၢ်မနုၤလဲၣ်, တၢ်ကတိၤဒိသ့ၣ်တဖၣ် ဒ်သိး ယဝဲၢ်ခွါစိၤအဝဲဒၣ်တဲဒၣ်, ပဝဲပအိၣ်ဖျဲၣ်ဒၣ်လၢမုၢ်ပှဲၤနံၤအဃိ မုၢ်ပှဲၤနံၤန့ၣ် ပတဘၣ်တံာ်ပခိၣ်သူဘၣ်. ယဆိကမိၣ်တၢ်သ့ၣ်တဖၣ်အံၤန့ၣ် တနံၤညါအံၤအိၣ်ဒံးဝဲဒၣ်. အဃိန့ၣ် တဲဒၣ်ဒ်လဲၣ်, ဃၣ်သုသးလၢပှၤမၤသံအကလးတဂ့ၤ, ပှၤမၤသံတၢ်ကလးတဂ့ၤ, ဒီးသုတဃုန့ၢ်ပှၤမဲာ်ထံၣ်ဝံၤလၢသုကကဲတၢ်တကဆှီ. အဃိန့ၣ် မဟါကဘျီပညိနီၢ်ပသးတဘျီလံ, ဘၣ်ဃးဒီး ကညီဘၣ်ဃးဒီးတၢ်ကံၢ်စံန့ၣ်, လၢတၢ်ကံၢ်စံန့ၣ် တၢ်ဆဲးတၢ်လၤလီၤ. ဘၣ်ဃးတၢ်လၢတၢ်ကံၢ်စံန့ၣ် ဘၣ်ကွဲကလး. အဃိန့ၣ်တၢ်တခါအံၤန့ၣ် ခရံာ်ဖိတဘၣ်မၤဘၣ်, မ့ၢ်န့ၣ်ပှၤတြီတဘျီလံ. ဘၣ်ဆၣ် ခီဖျိလၢန့ဆၢၣ်သ့ၣ်, ခီဖျိလၢလုၢ်လၢ်သ့ၣ်တဖၣ်ဟဲက့ၤဒီး ပထံၣ်ဘၣ်လၢတၢ်သ့ၣ်တဖၣ်အံၤ ကဲထီၣ်စ့ၢ်ကီးအသးပထံၣ်ဘၣ်န့ၣ်လီၤ. အဃိန့ၣ် တနံၤညါအံၤစီၤပၤ နဘူၤခၣ်နံစၢ် အဝဲဒၣ်မံမီၢ်တၢ်, ဒီးအဝဲဒၣ်ဘၣ်ကိၢ်ဘၣ်ဂီၤတၢ်, ဒီးပထံၣ်ဘၣ်စ့ၢ်ကီးဝဲဒၣ်လၢတၢ်မနုၤလဲၣ်, အဝဲဒၣ် မ့ၢ်ယတၢ်မံမီၢ်တခါအံၤ ကကဲထီၣ်ကီးအသးဒ်လဲၣ်, မ့ၢ်ပထံၣ်ဘၣ်လၢ တၢ်တခါအံၤခဲကနံၣ် ပကတဲလီၤ ဒီးပသးခုလၢပထံၣ်ဘၣ်ပသရၣ်လုၢ်ဒိၣ် ပကဒုးအိၣ်ဘှံးကီးဆဲးမ့ၢ်န့ၣ်လီၤ. ကဲပကွၢ်ဖဲ 3 မိၤၡ့အဆၢဖးဒိၣ် 20, အဆၢဖိ 27 န့ၣ် ဖဲပကထံၣ်ဘၣ်ဝဲဒၣ်တၢ်မနုၤလဲၣ်. 3 မိၤၡ့ 20 အဆၢဖိ 27 တဲဝဲဒၣ်ဒ်လဲၣ်. ဒီးပိာ်ခွါမ့ၢ်ဂ့ၤ, ပိာ်မုၣ်မ့ၢ်ဂ့ၤ, ပှၤလၢအအိၣ်ဒီးပှၤသံအကလၤမ့ၢ်ဂ့ၤ, ပှၤလၢအမဲာ်ထံၣ်ဝံၤမ့ၢ်ဂ့ၤ, ကဘၣ်တၢ်မၤသံအီၤသပှၢ်တၢၢ်လီၤ. ပှၤဘၣ်ကွံာ်အီၤလၢလၢၢ်လီၤ. အသွံၣ်ကအိၣ်လၢအလိၤလီၤ. အခီပညီန့ၣ် တၢ်စံၣ်ညီၣ်တခါဆူၣ်မဲာ်ညါ, ပှၤလၢအနာ်ဝဲဒၣ်ပှၤသံကလၤ, ဒီးပှၤလၢအနာ်ဝဲဒၣ်တၢ်ဒ်သ့ၣ်တဖၣ်န့ၣ် ပှၤကဘၣ်ကွံာ်အီၤလၢလၢၢ်, ဒ်သိးက့ပှၤလၢအမံဃုာ်ဒီးပိာ်ခွါ ပှၤကွံာ်သံအီၤလၢလၢၢ်, ပှၤလၢအထီဒါဝဲဒၣ်ကစၢ်ယွၤ ပှၤကွံာ်သံအီၤလၢလၢၢ်အသိးန့ၣ် ပှၤလၢအနာ်တၢ်ဒ်အဃိန့ၣ် ယဆိကမိၣ်လၢန့ၣ်လၢၢ်ပီအမ့ၢ်ကပီအတဘၣ် မ့ၢ်ဝဲကွံာ်သံဝဲဖးအံၤကံ ပတသ့ၣ်ညါ အဃိန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ် လံာ်စီဆှံပူၤ လၢစးလၢစီၤမိၤၡ့တၢ်သိၣ်တၢ်သီကတည်းက တြီပှၤအပံသးလီၤ. အဃိန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ကဲကွၢ်ဖဲလံာ် 5 မိၤၡ့, လံာ် 5 မိၤၡ့ အဆၢဖးဒိၣ် 18 အဆၢဖိ 9 တုၤလၢ 12 ကဖးကွၢ် တၢ်တဲလၢတုၤလံ, တုၤနလဲၤတုၤလၢကီၢ်ပူၤ လၢယွၤနကစၢ်ဟ့ၣ်လီၤနၤဒီး, နတဘၣ်မၤလိမၤတၢ်ဒ်ပှၤကလုာ်တဖၣ်အတၢ်သးဘၣ်အၢအသိးန့ၣ်ဘၣ်. တြီပံသးလီၤ. အခဲအံၤနလဲၤနုာ်လၢကီၢ်သီတဘ့ၣ်လံ. 1026 လံ. ကစၢ်ယွၤတြီနၤပံသးလီၤ. တဘၣ်မၤလိတဂ့ၤ. အဃိန့ၣ် မဲာ်ညါယလဲၤထံၣ်ဒီးသရၣ်တဂၤ ခဲဒ်တုၤလၢအမဲရကၤလံ. အဝဲဒၣ်မဲာ်ညါန့ၣ် တၢ်မၤတၢ်သအူတၢ်သမူန့ၣ် တုၤဒၣ်လဲာ် နကကၠီၣ်နၢ်လဲၤထံၣ်အီၤ, ဟဲပဟ့ၣ်တၢ်ကစီၣ်ကါဝဲဒၣ်ဟဲဘါယွၤ အံၤဒ်လဲၣ်အိၣ်လၢအမဲရကၤ, တၢ်မၤပသ့ဝဲဒၣ်တၢ်အူတၢ်သမူတုၤဒၣ်လဲာ် ဆိကမိၣ်လၢအဟုန့ၣ် တၢ်မၤလီၤသးမၤတခါန့ၣ် ဆိကမိၣ်တဘ့ၣ်ဟဲလၢသးအိၣ်ဆဲးဆ့လီၤ. ဆိကမိၣ်လၢအဟုန့ၣ် နါစိၤတစံးလီၤ. သ့ၣ်လၢအမဲာ်ဃာ်သးလၢဘၣ်ခီန့ၣ် တၢ်မၤထီၣ်ဒၣ်တၢ်မၤဂၣ်ထၣ်တခါန့ၣ် သ့ၣ်တကွၢ်မဲာ်ဃာ်သးလံ. တၢ်ဘၣ်မနုၤဃိသးဘၣ်မၤမလဲၣ် သးကွၢ်ဝဲဒၣ် Sunday school ခရံာ်ဖိသရၣ်မုၣ်တဂၤန့ၣ် ဂ့ၤမးဂ့ၤလီၤ. အဃိသးလဲၤဃ့အီၤသးယီၤန့ၣ် အဒိၣ်တၢ်မၤတဂ့ၤန့ၣ်ဝဲ, စရီ ဒ်လဲၣ်ဒ်လဲၣ်ဒ် သးကမၤတၢ် ပှၤမုၣ်တဂၤအံၤန့ၣ်လီၤ. သးလဲၤမၤလိဘၣ်သး သးဘၣ်ကၠီၣ်သးသးမနဲ ဘၣ်ဆၣ်ဖဲ သရၣ်မုၣ်တဂၤလဲၤထီၣ်ဒီး Sunday school ကလဲၤသိၣ်လၢ Sunday school လဲၤဘျီန့ၣ် တၢ်ဂၣ်ထၣ်တခါဒၣ် ဆိကမိၣ်စံးလီၤ သ့ၣ်ဃာ်မဲာ်ဒ်မ့ၢ်သရၣ်မုၣ်တဂၤဒ်အသးလံ. ပှၤသရၣ်မုၣ်တဂၤကလဲၤသိၣ်လိတၢ်ဘျီန့ၣ် တၢ်ရူးပသ့ၣ်တၢ်ဂၣ်ထၣ်လၢအလီၢ်ခံဘျီန့ၣ် အဝဲလဲၤ နဟးရူၢ်တၢ်မနုၤလဲၣ်, ဘၣ်ဘျီ တၢ်ကွၢ်တၢ်ဂၤတခါတစွါ, တၢ်ဆဲးပိာ်ခံတၢ်ရူၢ်, ကဲ နမ့ၢ်ဟဲပိာ်ယခံလီၤက့ ယကလၤတမဲာ်လၢခီၣ်ဖံး ဟဲတဂ့ၤ, ဖဲန့ၣ်ဘျီ အဝဲပျံၤတၢ်, ပျံၤတၢ်ဘျီရူၢ်တဘူးလၢၤ, လၢခံလီၤ တၢ်န့ၣ် တၢ်က့ၤလၢတၢ်သရၣ်လၢအသိၣ်လိတၢ် တမ့ၢ်ဘၣ်, နကၤထၣ်လၢနသိၣ်လိအခါသ့ၣ်မၤဃးတရံးတၢ်လၢယမဲာ်ဒံး, ဆီမိၣ်တၢ်စံၣ်လီၤဒံး, လၢအသရၣ်တဲ တၢ်သ့ၣ်နၤသးပ့ၤနီၣ်တၢ်အိၣ်တခါ, မ့မ့ၢ်ခရံာ်ဖိန့ၣ် ပှၤလၢအစူၢ်က့ၤနာ်က့ၤခရံာ်တဘၣ်လဲၤမၤတဂ့ၤ, တၢ်လဲၤမၤအီၤတဘျုးဘျီ တၢ်နါဒ့သွံၣ်ယွၤ တၢ်မၤတနၢၤဘၣ်. အဃိတယဲပှၤကစၢ်ခရံာ်ဒီတဒၢပှၤ, တဲဒၣ်ယွၤကလုၢ်သူၣ်ဒၢပှၤတရံး ပှၤလၢအပျံၤအီၤလီၤ. တန့ၢ်ဘၣ်, တန့ၢ်ဘၣ်. အဃိန့ၣ်လၢမဲာ်ညါပစံးတဂၤမ့ၢ်ထဲလဲၣ်တမ့ၢ်ထဲလဲၣ်ပတဲတဘၣ်, တဲဒၣ် campaign တဖုန့ၣ် လဲၤတုၤလၢကစၢၢ်ခိၣ်, ဒီးအဝဲသ့ၣ်တဖၣ် ပှၤပာ်လီၤပသ့ၣ်ညါ လက်ဖက်သုပ်, ကစၢၢ်ခိၣ်ဒီး လက်ဖက်သုပ် တအါစၢ်ဘၣ်. နာ်က့အ လက်ဖက်သုပ် ခါ ကကနးနး ထံချီတလးကလုာ်ခုၣ်ဆွါ, အံၤ ကစၢၢ်ခိၣ်တခါခံမံၤနၤ ဖဲန့ၣ် ဟဲပသးဝံၤလံတၢ်ကအီၣ်ဝဲလီၤ. သရၣ်တဲကဲ ပကဘါထုကဖၣ် ဘါထုကဖၣ်ဝဲဒၣ် ကစၢ်ဧၢ, ဆှၢတၢ်အီၣ်တၢ်အီဒူဖိသဝီဖိသ့ၣ်တဖၣ်န့ၣ် ပတထံၣ်ဘူးအီၤနီတဘျီ ပတၢ်တဲတၢ်သးခုကစီၣ် အဂ့ၢ်တူၢ်လိာ်ပှၤဒီး လက်ဖက်သုပ် ဒီးကကနးနးဘါထုကဖၣ်ဝဲ တၢ်ကဲထီၣ်တၢ်အံၣ်ကိၣ်လိာ်ခဲလၢာ်, ကိညါမ့ၢ်အီၣ်ဘၣ်ဝဲ တကဲထီၣ်တၢ်အံၣ်ကိၣ်လိာ်ခဲလၢာ်. ဆိန့ၣ် တနံၤညါအံၤ မ့ၢ်ဒၣ်တခါ လၢဘၣ်ပာ်သူၣ်ပာ်သးအဃိန့ၣ် 10 န့ၣ်တဲလဲၣ် ပှၤလၢ အမၢ အဖိခွါဂ့ၤ, အဖိမုၣ်ဂ့ၤ, ခီဂာ်မ့ၣ်အူမ့ၢ်ဂ့ၤ, ပှၤဖးတၢ်ဖိမ့ၢ်ဂ့ၤ, ပှၤလၢအဒုၣ်တၢ်အဆၢကတီၢ်မ့ၢ်ဂ့ၤ, အဒုၣ်တၢ်အဆၢကတီၢ်မ့ၢ် တၢ်တခါအံၤ တနံၤညါအံၤ ခရံာ်ဖိတနီၤဒုၣ်တၢ်ဆၢကတီၢ် ဒုၣ်ဝဲဒၣ်, ပထံၣ်ဘၣ်ဝဲဒၣ် န့ၣ်သ့ၣ်ကူတိၢ်တဘၣ်ဟးထီၣ်ဘၣ်. နတိၢ်မံတၢ်ဒီးတဘၣ်အီၤန့ၣ်, ဆိဒီးပှၤတနီၤနီၤဒုးဝဲ, တၢ်န့ၣ်ထီၣ်သီလါထီၣ်သီန့ၣ် တိၢ်တဘၣ်ဟးထီၣ်ဘၣ်. အရေးကြီးလီၤ နသးမံတၢ်ဒီးဝံၤလီၤ. အဂၤမံတၢ်ဟးထီၣ်ဘၣ်, တၢ်နဘၣ်သူဘၣ်စဲလီၤန့ၣ်. အဃိန့ၣ် တနံၤအံၤလံာ်စီဆှံပူၤတအိၣ်ဘၣ်န့ၣ် နံၣ်ထီၣ်သီတိၢ်တဘၣ်ဟးထီၣ်ဘၣ် တအိၣ်ဝဲ ပနံၣ်ထီၣ်သီဘၣ်မၤတၢ်ခးပီဘီထီၣ်, ဝဲလၢမနၤဂဲၤတဂၤပတိၢ်ဟးထီၣ်အံၤ ဘၣ်မနုၤပဘၣ်ဟ့ၣ်တၢ်မၤဘူၣ်န့ၣ်, ဆိုတော့ ဟးထီၣ်ပစၢ်, နံၣ်ထီၣ်သီတိၢ်ဟးထီၣ် မ့ၢ်ကဲဘျုးကဲဖှိၣ်န့ၣ်ဘၣ်မလဲၣ်. တၢ်ဆိၣ်ဂ့ၤလီၤန့ၣ် လိၣ်လီၤနသးသမူမ့ၢ်အိၣ်ဒံးဒီးဝံၤလီၤ. အရေးကြီးလၢသးသမူဖျၢၣ်. ပှၤနီၤဒုး နလဲၤဃ့တိၢ်လီၤဝဲတနံၤ ဟဲဃ့လၢလီၢ်ခံတစဲး, နံၣ်ထီၣ်သီလါထီၣ်သီန့ၣ် အဝဲတိၢ်တဘၣ်ဒီးမ့ၢ်ဟးထီၣ်န့ၣ် ပိာ်ထီၣ်ခံ မ့ၢ်ပိာ်ထီၣ်ခံမ့ၢ်အိၣ်နတိၢ်အိၣ်အဃိသတးန့ၣ်, အဃိန့ၣ် တနံၤညါအံၤ နံၣ်ထီၣ်သီလံဘၣ်မၤဒ်ဆူၣ်လံ ဒီးပှၤဒ်သိးအိၣ်စ့ၢ်ကီး ကခးခိၣ်လ့ပှၤဘူးဒီးယၤတဲတဘၣ်, ပှၤတၢ်အဒိၣ်ဆၢပနုၤမးဒိၣ်, အဃိန့ၣ် မ့ၢ်တၢ်တခါလၢ ဘၣ်ပာ်သူၣ်ပာ်သး, ပှၤလၢအဒုၣ်တၢ်, ဒီးပှၤလၢအဟိးတၢ်လိၤတၢ်, ပှၤတနီၤအူတၢ်နၤ, ပှၤကစၢၢ်ခိၣ်လၢ အဝဲသ့ၣ်တဖၣ်တဂၤတဂၤအူလိာ်သး အပညာမံဆူၣ်လိာ်သးတဂၤန့ၣ် ဘၣ်ဒိလံ, ဘၣ်ဒိဘၣ်ထံးသံ, အဃိန့ၣ် မ့ၢ်ဒၣ်တခါလၢ တနံၤညါအံၤတဲဒၣ် ပှၤလၢအဟိးတၢ်လိၤတၢ်မ့ၢ်ဂ့ၤ, ဒီးပှၤမၤကဒါပမဲာ်မ့ၢ်ဂ့ၤ, မ့ၢ်လဲၤခါအံၤဆိကမိၣ်လၢတမ့ၢ်တၢ်ဒဲးဘးဘၣ် လၢစီၤသးမ့ၢ်လဲၤနာ်က့တၢ်မလဲၣ်, တၢ်ဒဲးဘးအကျါပာ်ဝဲဒၣ် ပှၤမၤကဒါမဲာ်မ့ၢ်, ဒီးစီၤမိၤၡ့မၤကဲထီၣ်ဂုၢ်, လၢန့ၣ်တဖုလဲၣ်မၤကဲထီၣ်ဂုၢ်အီၤလီၤ. အဃိန့ၣ် တနံၤအံၤပှၤတနီၤနီၤ မၤဝဲဒ်အဃိန့ၣ်တၢ်မလဲၣ်, ပှၤနာ်အီၤ, ဒီးပှၤပိာ်ဝဲဒၣ်အခံအဃိန့ၣ် တနံၤညါအံၤတဲ ပှၤမၤကဒါပမဲာ်မ့ၢ်ဂ့ၤ, ပှၤသ့တၢ်အူတၢ်သမူတၢ်မ့ၢ်ဂ့ၤ, အဃိ ပှၤတနီၤနီၤ ပထံၣ်ဘၣ်ဝဲဒၣ် အဝဲသ့ၣ်တဖၣ် မ့ၢ်ဆါလီၤတဲပှၤအူယၤလံ, အဃိယသ့ၣ်နီၣ်လၢသရၣ်ဒိၣ်ကၤလံၣ်ဖီလီၤ. တဲအပှၤတဂၤလဲၤကိးအဖိလၢပှၢ်ပူၤလီၤန့ၣ်, ပာ်ဒီးအဖိလၢသ့ၣ်ခံ, ဒီးပှၤကစၢၢ်ခိၣ်ပာ်အဖိသ့ၣ်ခံဒီး မၤပျီမၤပျီ ဟးကဟဲက့ၤ အဖိဒုးဟဲက့ၤဒီးဟီၣ်, ဟီၣ်မးဟီၣ် ဟီၣ်ဒီနၤဘျီပှၤတဲဒ်လဲၣ်, တမ့ၢ်ဘၣ်နဖိနလဲၤဘၣ်, အံၤလဲၤဘၣ်လဲၤပှၤ, အံၤနတၢ်ဟီၣ်ခိၣ်ဆူၣ်ဝဲ, အန့ၣ်တၢ်ဖိတၢ်ဃၢ်အကစၢ် မၤနၢၤအီၤလံ, ဘၣ်မၤဒ်လဲၣ်, နမၤလဲၤလုၢ်ထီၣ်ပာ်ထီၣ်တၢ်လီၤ. ဒီးမ့ၢ်ဆၢက့ၤဖိတဂၤန့ၣ် မ့ၢ်စိာ်ဝဲဒၣ်အဟၢဖၢန့ၣ် ဘူးထီၣ်လံၤလံၤ ဖိတဂၤဟီၣ်ကၢ်လံ, အဘျီမၤလီၤမိၢ်နလံၤတဂၤ ဟီၣ်ပသ့ၣ် မ့ၢ်တၢ်မနုၤတၢ်ဆါဘၣ်အီၤလဲၣ်, ပှၤတဲဒ်ပှၤတဲလၢ ပှၤဆူၣ်အဃိသတးန့ၣ်ဘၣ်မနုၤလဲၣ်, ပှၤမၤအီၤ ပှၤအကစၢ်မၤအီၤလီၤ. အမိၢ်တဲယကဟဲတဘျီ, အမိၢ်န့ၣ်ပှၤတၢ်စူၢ်တၢ်နာ်ယိယိ ဒီးပှၤစူၢ်တၢ်နာ်ကျၢၤကျၢၤ, အဘျီစိာ်ဒီးလံာ်စဲဃဲၤဒီး အလံၤတဂၤစိာ်ဝဲဒၣ် အထူးသဖြင့် မ့ၢ်ပာ်စိာ်ဝဲဒ်လဲၣ် ဟီၣ်ကၢ်လံ, တမ့ၢ်ဘၣ် ယလံၤခွါတဂၤ ယမ့ၢ်စိာ်ဒ်ဟီၣ်ကၢ် ယမ့ၢ်ပာ်ဒ်ဟီၣ်ကၢ်, လံၤခွါနသးအီၣ်ဒီးအီကံ, အီၣ်ဒီးအီကံထံၣ်ဝဲဒၣ်လၢအဒ့ခံ ခံအံၤအီၤ, အဘျီထဲဂ့ၤခံဘျီဖိသၣ်ဒီးတဆါလၢ တၢ်မနုၤအပှၤမးတမၤနၢၤပူၤ, နလံၤခွါယလံၤခွါခံယၤဒ့, အဃိန့ၣ် တနံၤအံၤပဝဲသ့ၣ်တဖၣ်, မ့ၢ်တၢ်တခါလၢအဘၣ်ပာ်သူၣ်ပာ်သး တနီၤနီၤပှၤတဲတဲအဘျီယၤဘျီတၢ်မနုၤလဲၣ်, အဝဲသ့ၣ်တဖၣ် လဲၤကူစါယါဘျါသးလၢ သရၣ်သမါဒ်န့ၣ်တဖၣ်အိၣ်, အဃိန့ၣ် တနံၤအံၤ မ်နကမ့ၢ်ပှၤလၢ အမၤနၢၤလီၤအသး ခီဖျိလၢ တၢ်အူတၢ်သမူ တၢ် ပထံၣ်ဘၣ်တၢ်တခါအံၤမ့ၢ်တၢ်လၢကစၢ်ယွၤတြီဝဲဒၣ်, တကးဒံးဘၣ်တဲလဲၣ်, ပှၤမၤန့ၢ်ပှၤသံကလၤမ့ၢ်ဂ့ၤ, မုၢ်ကပတဲမုၢ်ကဟးကီဝဲဒၣ်, ပှၤမၤန့ၢ်ပှၤသံကလၤ, တနီၤနီၤမၢအီၣ်ဝဲဒၣ်, ဒီးတဲလဲၣ် ပှၤမဲာ်ထံဝံမ့ၢ်ဂ့ၤ, မ့ၢ်ဝံတၢ်ဒ်အဘျီပလီၢ်သုသး, မၤက Africa ဝံတဂၤတဲဒၣ် 25 သီန့ၣ် ကစၢ်ခရံာ်ကဲက့ၤဒီးဘီဃာ်ကဘီဃိးဘ့ၣ်, ထါပသ့ၣ်တၢ်မၤဘူၣ်ဘီပသ့ၣ်ကဘီ, လၢခံဘျီန့ၣ် ကစၢ်ခရံာ်ကဲက့ၤလီၤတဲမလဲၣ်, ယတၢ်ကမၤန့ၢ်အစုကိ ကစၢ်ခရံာ်တဲဝဲဒၣ်, သးကဟဲက့ၤန့ၣ်, သးကတဲာ်ကတီၤသးသးတဝံၤဒံးဘၣ်, အခီပညီ ကမၤတၢ်လၢကစၢ်ခရံာ်အီၤ, အဘျီအတိၢ်န့ၣ်ပှ့ၤကါတခိၣ်အံၤလီၤ. အဃိန့ၣ် တနံၤအံၤ ပှၤတနီၤနီၤ ကိးလီၤသးလၢ prophecy, ပလီၢ်သုသး, ကစၢ်ခရံာ်တဲပလီၢ်သုသး, မ့ၢ်တၢ်တခါလၢ ပှၤအါဂၤကဲလၢယမံၤလီၤ. အဃိန့ၣ် တနံၤညါအံၤ ပှၤတနီၤနီၤသ့နၤ အဝဲမ့ၢ်တဲတၢ်ဘၣ် ဒီးကိးလီၤသး, တၢ်မၢဖိဒီးတကိးလီၤသးလၢဝံ, တနံၤညါအံၤ သရၣ်တနီၤနီၤကိးလီၤသးလၢ prophet, ပမၤပလီၢ်ပသးအါတက့ၢ်လီၤ. တကးဒံးဘၣ်ပှၤလၢအသံကွၢ်တၢ်လၢ ပှၤသံမ့ၢ်ဂ့ၤ, တၢ်တခါအံၤ ပဒ့စံး ဒီးအထဲလၢအီၤလၢတၢ်တၢ်လီၢ်တလိၣ်နီတဂၤဘၣ်, အဝဲသ့ၣ်တဖၣ်ဘၣ်မၤဝဲဒ်န့ၣ်န့ၣ်လီၤ. တဲဝဲဒၣ် တဘၣ်အိၣ်ဘၣ်လၢ သုကျါဘၣ်, တဘၣ်အိၣ်လၢသုကျါဘၣ်. 12 န့ၣ်တဲလဲၣ်, အဂ့ၢ်ဒ်အံၤ, ကယဲၢ်ပှၤလၢအမၤတၢ်တဖၣ်န့ၣ် မ့ၢ်ယွၤအတၢ်သးဘၣ်အၢလီၤ. တနံၤအံၤ နသးဘၣ်အၢတၢ်သ့လီၤ. တနံၤအံၤ ကစၢ်ယွၤနာ်က့ သးဘၣ်အၢပှၤဒ်သ့ၣ်တဖၣ်လီၤ. ဒီးယွၤနကစၢ် ဟီထီၣ်ကွံာ်အီၤလၢ နမဲာ်ညါလၢတၢ်သးဘၣ်အၢန့ၣ်တဖၣ်အဃိလီၤ. ထံကီၢ် 2026 ကစၢ်ယွၤဟီထီၣ်ကွံာ်တၢ်လၢတကြၢးသ့ၣ်တဖၣ် လၢထံကီၢ်အပူၤဝံၤလံ, နသုတမ့ၢ်ပှၤလၢက့ၤပၢနုာ် ဒီးလုၢ်လၢ်သ့ၣ်တဖၣ် သုတဒိးပၢနၤတဂ့ၤ. အဃိစီၤပၤနဘူၤခၣ်န့စၢ် အဝဲဒၣ်မံမီၢ်တၢ် တဲဝဲဒၣ်သ့ၣ်တထူၣ်ဒုးဂ့ၤမးဂ့ၤလီၤ. ဖဲမုၢ်ကတၢၢ်န့ၣ်လၢအဆၢဖးဒိၣ် 5 န့ၣ် သ့ၣ်တထူၣ်ဒုးဂ့ၤ ဘၣ်ဆၣ်တၢ်ကျီကွံာ်အဒ့ခဲလၢာ် တၢ်ပာ်တ့ၢ်အခိၣ်ဆၢၣ်လီၤ. မ့ၢ်တၢ်မနုၤလဲၣ်, မတၤမးဟီတဘၣ်. စီၤဒၤနံးယ့လး န့ၣ်ဘျီန့ၣ်တဲဒၣ်တၢ်ကျါအံၤဒ် ပှၤတဲနၤသ့, ပှၤလၢသ့ၣ်ညါတၢ်မံမီၢ်မ့ၢ်ဒၣ်ကစၢ်ယွၤလီၤ. တဲဒၣ်သ့ၣ်တထံၣ်န့ၣ်မ့ၢ်ဒၣ်နၤလီၤ. ကစၢ်ယွၤပာ်ထီၣ်ထီနၤ, နအိၣ်ဒီးနဒ့နဖှီၣ်ထိၣ်အါဘ့ၣ် ဟဲအိၣ်သ့ပှၤအါဂၤ ဟဲအိၣ်ကဒုလၢနထံနကီၢ်ဖျၢၣ် နဒိၣ်ထီၣ်ထီထီၣ်ဒ်သ့ၣ်ဖးဒိၣ်တထူၣ် နကွၢ်ဖျါဆှဲမး ဘၣ်ဆၣ် ခီဖျိလၢနပာ်ထီၣ်ထီနသး, ခီဖျိလၢနပာ်ထီၣ်ထီနသးအဃိန့ၣ် တၢ်ကကွံာ်ကွံာ်နၤခဲလၢာ်ခဲဆ့, တၢ်ကကွံာ်ကွံာ်နၤနဒ့နသးခဲလၢာ်ခဲဆ့, တၢ်ကပာ်တ့ၢ်နၤဒ်အခိၣ်ဆၢၣ်ဒံး, ခီဖျိလၢ ကစၢ်ယွၤအဲၣ်ဒိးဟ့ၣ်ဒံးနၤအခွဲးလၢတၢ်မနုၤလဲၣ်, တၢ်ကပာ်တ့ၢ်ဒံးနခိၣ်ဆၢၣ်ဒံး, မ့ၢ်လၢတၢ်မနုၤလဲၣ်, နကသ့ၣ်ညါလီၤက့ၤနသးအဂီၢ်, အဝဲဒၣ်ပာ်တ့ၢ်ဒံးနၤဒ်ခိၣ်ဆၢၣ်တခါအသိးလီၤ. ဒီးပကထံၣ်ဘၣ်ဒၣ် ယွၤအတၢ်ဒုးမံမီၢ်ဆိအီၤအံၤန့ၣ် ဖဲစီၤဒၤနံးယ့လးဖးဘျီန့ၣ် ကဲပသးဖးကွၢ် ဒၤနံးယ့လးအဆၢဖးဒိၣ် 4 အဆၢဖိ 27, အဃိန့ၣ် တနံၤညါအံၤ တမ့ၢ်ယ့ၢ်သရၣ်ဘၣ်နီၤ, အအံၤတမ့ၢ်ယ့ၢ်သရၣ်ဘၣ်. တနီၤနီၤန့ၣ် စီၤဝဲဒၣ်လံာ်စီဆှံဒ်မ့ၢ်ဒၣ်ယ့ၢ်တယၣ်ဆံးသအိၣ်, တနီၤနီၤန့ၣ် အဝဲသ့ၣ်တဖၣ် လံာ်စီဆှံဖိတဆၢဆၢန့ၣ် အဝဲသ့ၣ်ကျးဝဲဒၣ်, တနီၤနီၤတၢ်အိၣ်ဘူးဒီးပယီၤဘျီဘၣ်မလဲၣ်, လုၢ်လၢ်သ့ၣ်တဖၣ်အံၤ ဒိးဘၢအီၤအိၣ်ဝဲဒၣ်စ့ၢ်ကီး, ပထံၣ်ဘၣ်ဝဲဒၣ်အါတက့ၢ်လၢတၢ်မၤအသးသ့ၣ်တဖၣ်. ကဲ လံာ်ဒၤနံးယ့လးအဆၢဖးဒိၣ် 4 အဆၢဖိ 27 န့ၣ်တဲလဲၣ်, မၤသးဒ်န့ၣ်ဒီး စီၤပၤဧၢ, မ်ယဒုးကူၣ်ဘၣ်နၤန့ၣ် တၢ်ဘၣ်နသးတက့ၢ်. မၤတၢ်တီတၢ်လိၤသတးဒီး, ဒီးတဲာ်ကွံာ်နတၢ်ဒဲးဘး, ဒီးသးကညီၤပှၤဖှီၣ်ဖိယာ်ဖိသတးဒီး, ဒီးတဲာ်ကွံာ်နတၢ်ကမၣ်တက့ၢ်. ဘၣ်တဘၣ် တၢ်ကဒုးယံၤထီၣ် နအိၣ်ဃူအိၣ်ဖိးလီၤ. တနံၤအံၤနအိၣ်ဃူအိၣ်ဖိးဒီးတၢ်ဒဲးဘးအဃိန့ၣ် တၢ်သ့ၣ်တဖၣ်အံၤကစၢ်ယွၤဟ့ၣ်ပလီၢ်နၤ, အဃိန့ၣ်တဲဒၣ်တၢ်မနုၤလဲၣ်, သ့ၣ်တထံၣ်န့ၣ်မ့ၢ်ဒၣ်နၤလီၤ. ဘၣ်ဆၣ်ဒီး ယွၤဟ့ၣ်ဆိနၤတၢ်ပနီၣ်အဃိန့ၣ် စီၤပၤဧၢ, မၤက့ၤတၢ်တီတၢ်လိၤမး, ဒီးဒိးတဲာ်ကွံာ်ဃီ နတၢ်ဒဲးဘးသ့ၣ်တဖၣ်ဃီမး, ဒီးသးကညီၤမၤစၢၤက့ၤပှၤဖှီၣ်ဖိယာ်ဖိလီၤ. စီၤပတံၤဘၣ်ဒၣ် အဝဲမံမီၢ်တၢ်လၢနံၣ်ခီၣ်ထံး, ဒီးစီၤဒၤနံးယ့လးဟ့ၣ်ပလီၢ်ဝဲဒၣ်ကၢၤဝဲဒၣ် ကၢၤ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 ဒၣ်ဘၣ်ဆၣ် ဖဲ 12 လါတလါပှဲၤဒီးန့ၣ် ပထံၣ်ဘၣ်လၢစီၤပၤနဘူၤခၣ်နံစၢ် ဖဲ 28, 29, 12 လါပှဲၤထီၣ်န့ၣ် အဝဲဒၣ်ဟးယဲၢ်ယီၤသးလၢတၢ်မနုၤလဲၣ်, အနီၢ်အမဲာ်ညါလၢ တၢ်မဲာ်ညါန့ၣ် အဝဲဒၣ်ကွၢ်လီၤဝဲဒၣ်ဘၤဘူလိၣ်လၢအဝဲတ့ဝဲဒၣ်တဘ့ၣ်အံၤ တဲဝဲဒၣ်ဒ်လဲၣ်, စီၤပၤကတိၤတၢ်ဒီးစံးဝဲဒၣ်, အဝဲအံၤမ့ၢ် ဘၤဘူလိၣ်ဖးဒိၣ်လၢ တၢ်မနုၤလဲၣ် ယွၤတ့မ့ၢ်အဝဲတ့လဲၣ်, ယတ့, ဒီးတကးဒံးဘၣ်တဲမနုၤလဲၣ်, ယစိဒိၣ်, ယကမီၤထီ, ယွၤတပာ်နီတဖျၢၣ်, လၢယကဟုကညီၤအလၤကပီၤအဃိန့ၣ်, ဘီမုၢ်တဘ့ၣ်အံၤ ဒိၣ်ထီၣ်လီၤ. အဃိတနံၤအံၤဘၣ်သုကိၢ်တဂ့ၤ လၢပှၤခဲလၢာ်အဖီခိၣ်န့ၣ် ကစၢ်ယွၤအိၣ်ဒံးတဂၤန့ၣ် တၢ်ဒ့ဒီတဂ့ၤ. တနံၤအံၤပှၤကမၤမစၢ်ဒ်လဲၣ်ဒ်လဲၣ် Brazil သမ္မတဖးဒိၣ် အဝဲဘၣ်တယဲၢ်, တဲဝဲဒၣ်ဒ်အံၤ, ယမ့ၢ်မၤန့ၢ်လီၤမဲာ် အါန့ၢ်ပှၤဂၤတဘ့ၣ် အခီပညီ ယမ့ၢ်မၤန့ၢ်ပှၤဂၤ 500 တဖီ ကစၢ်ယွၤဒၣ်မၤပျိာ်ယသမ္မတရာထူးတန့ၢ်, အဝဲမၤန့ၢ်စဲဃဲၤဝဲဒၣ် မဲာ် 500 တဖီ ဒီးဂီၤခီ ပှၤသးအတံၢ်ပျုၢ် လၢအဝဲကကဲထီၣ်သမ္မတ ပှၤလဲၤကိးတပၢၢ်လီၤလၢပူၤ, သံမနၤကၢ, ကစၢ်ယွၤ နလဲၤတၤတၢ်ဒီးတဂ့ၤ, Don't play with God. 2026 တဘၣ်ဂဲၤလိာ်ကွဲဒီးကစၢ်ယွၤတဂ့ၤ, တဘၣ်တၤတၢ်ဒီးတဂ့ၤ, ပှၤလၢအတၤတၢ်ဒီးသ့ၣ်တဖၣ် တၢ်တၢ်န့ၣ်ကဘီအိၣ်ဒၣ်လၢဟီၣ်ခိၣ်ဖျၢၣ်လီၤ. လၢထံဖျၢၣ်လီၤ Beatles အဝဲသ့ၣ်တဖၣ် ပထံၣ်ဘၣ်လၢတၢ်မနုၤလဲၣ်, ပှၤ interview ဖဲန့ၣ်ခါဒ် မ့ၢ်ပှၤမံၤဟူသၣ်ဖျါလီၤ. ပှၤသံကွၢ် သုမံၤဟူသၣ်ဖျါတၢ်မနုၤလဲၣ်, အိ တၢ်န့ၣ်တဲ အဝဲပမံၤဒိၣ်န့ၢ်ဒံးကစၢ်ခရံာ်ဒံး, နၤလီၤသးခါ ရှါရှါပၢ်ပၢ်လဲၤနၤလီၤသးလၢခရံာ်ဘျီန့ၣ် ပှၤလၢအတဲတၢ် John Lennon န့ၣ် ပှၤခးသံကွံာ်အသံန့ၣ် အမ့ၢ်မးတဂၤလၢ John Lennon လီၤ. ဒီးပှၤ rap အစိၤကၠီအိၣ်တဂၤ, အဝဲသးအံၤသးဒၣ်လီၤ အိၣ်မးတကွဲး, ကစၢ်ခရံာ်ဧၢ အိၣ်ဒံးတဘၣ်ဒ်နဂီၢ်လီၤ. အစးထီၣ်တၢ်ရှါလိာ်စးထီၣ်လၢကစၢ်ခရံာ်, အဘျီဝဲ သးအံၤတၢ်တဘျီန့ၣ်ဝံၤတသးအံၤဘၣ် နီတဘျီအဆိၣ် cancer ဘၣ်အီၤသံ. အဃိတနံၤညါအံၤ ပဝဲသ့ၣ်တဖၣ် ပထံၣ်ဘၣ်လၢစီၤပၤနဘူၤခၣ်နံစၢ် အအံၤယဘီမုၢ် လၢယသူၣ်ထီၣ်, အအံၤယတၢ်, အအံၤန့ၣ်မ့ၢ်ဒၣ်ယတၢ်သ့တၢ်ဘၣ်, အအံၤမ့ၢ်ယသုးမုၢ်သံၣ်ဘိ. ဖဲဘျီန့ၣ် လံာ်စီဆှံတဲဒၣ် ယွၤတီၢ်, ယွၤတီၢ်လၢတၢ်မနုၤလဲၣ်, နမ့ၢ် ယပာ်လီၤနၤလၢစီၤပၤဒီတဂၤညါ နဆိကမိၣ်လၢနမျိုးရိုးအဃိ နကဲထီၣ်ဘၣ်စီၤပၤ နတသ့ၣ်ညါတၢ်သ့ၣ်ညါထူတၢ်သ့ၣ်ညါယွၤဘၣ်အဃိန့ၣ်, တၢ်လၢဆၣ်ဖိကီၢ်ဖိန့ၣ် တသ့ၣ်ညါယွၤအယွၤတအိၣ်အဃိန့ၣ်, စးထီၣ်ခံဆူညါန့ၣ်တၢ်မနုၤလဲၣ်, တၢ်ကဟီထီၣ်ကွံာ်နၤလၢပှၤကညီအကျါ, ဒီးပှၤကညီတဟီထီၣ်ဒီးအန့ၣ် ပှၤကညီတစံးအိၣ်ဒၣ်သရ့ၣ်ဆၣ်လီၤ. မ့ၢ်လီၤဘၣ်မနုၤလဲၣ်, အဝဲဒၣ်န့ၣ်ပထံၣ်ဘၣ်လၢ ပှၤလၢအိၣ်ဝဲဒၣ်လၢ ဆၣ်ဖိကီၢ်ဖိအကျါ အဃိန့ၣ် ပထံၣ်ဘၣ် လၢဆၣ်ဖိကီၢ်ဖိအကျါလၢပှၤလၢ်ကျါလၢအဆူၣ်ထီၣ်အဒံးထီၣ်အစုမဲာ်ထီၣ် ဘၣ်အီၣ်က့ၤတၢ်မနုၤလဲၣ်, နီၢ်လီၤ. အဃိပဝဲသ့ၣ်တဖၣ် တနံၤညါအံၤ မ့ၢ်တၢ်လၢ ပှၤတသ့ၣ်ညါကစၢ်ယွၤ ကစၢ်ယွၤဆီလီၤအီၤ ဘၣ်အီၣ်က့ၤဝဲဒၣ်နီၢ် လၢခံကွၢ်ဒီးအံၤ ကစၢ်ယွၤယပာ်ထီၣ်ထီဘၣ်ယသးလံ, လၢခံဆီၣ်လီၤက့ၤသး သ့ၣ်ခိၣ်ဆၢအံၤမး, အိၣ်ဒံးသ့ၣ်ခိၣ်ဆၢမးသ့ၣ်ညါလီၤသး, ဒီးတၢ်မနုၤလဲၣ်, ပီၢ်ယၢ်လီၤက့ၤသးဒီးကစၢ်ယွၤ ပာ်ထီၣ်ထီက့ၤအီၤလၢအသ့ၣ်ညါက့ၤယွၤလီၤ. အဃိတနံၤအံၤ ပှၤလၢကပာ်ထီၣ်ထီနၤန့ၣ် မ့ၢ်ဒၣ်ကစၢ်ယွၤလၢနသ့ၣ်ညါအီၤဒီးသ့ၣ်ညါဆိနၤလၢမိၢ်ဒၢလီၤပူၤလီၤ. အဃိတနံၤအံၤပဝဲသ့ၣ်တဖၣ် 2026 ပနုာ်လီၤလံ ပဝဲသ့ၣ်တဖၣ်မ့ၢ်ဒၣ်နံၣ်အသီ, တၢ်ဆၢကတီၢ်အသီ, ကစၢ်ယွၤတဲဝဲဒၣ် တၢ်လီၢ်လၢယကတဲာ်ကတီၤန့ၢ်သုန့ၣ် တၢ်လၢဒ်သးဘၣ်အၢယၤဒီး တဘၣ်ဟဲစိာ်နုာ်တဂ့ၤ. အဃိတသီလီၤ. တနံၤအံၤပာ်သူၣ်ပာ်သး မ့ၢ်ဟဲပာ်ထွဲသုခံလံဧါ, မ့ၢ်ဟဲပာ်ထွဲန့ၣ် တနံၤညါအံၤ မၤစၢ်ခးပျၢ်ပျၢ်, မၤလၢကစၢ်ယွၤဂီၢ်ခးပျၢ်ပျၢ် တဘၣ်အါနးတဂ့ၤ. တၢ်လၢလံာ်စီဆှံပူၤအိၣ်ဒီး yes ဒီး no လီၤ. နမ့ၢ်ဘၣ်သးပိာ်ထွဲ နကဘၣ်ဆိၣ်ဂ့ၤ, နမံတပာ်ထွဲ, နအါနၤအဃိတပာ်. အဃိ 2026 န့ၣ် လၢကစၢ်ယွၤအဂီၢ် မၤပျၢ်ပျၢ် မံကိၢ်ဒီးကိၢ်, မံခုၣ်ဒီးခုၣ်, တကိၢ်တခုၣ်ဒုးမၤတဂ့ၤ, တၢ်ကဘှီထီၣ်ကွံာ် ပဝဲသ့ၣ်တဖၣ်. အဃိန့ၣ် တနံၤညါအံၤ လၢပသရၣ်တချုးဟဲဒံးဘၣ်ဒီး တၢ်တခါလၢမ့ၢ်ပဝဲသ့ၣ်တဖၣ် ပအဲၣ်ဒိးဆိကမိၣ်က့ၤ 2026 တနံၤအံၤ လုၢ်လၢ်ထူသနူ ဒီးတၢ်အလုၢ်လၢ်သ့ၣ်တဖၣ် လၢတပာ်ကစၢ်ယွၤအသး မ့ၢ်တၢ်လၢဒုးသးဘၣ်အၢထံကီၢ်လၢကစၢ်ယွၤဟ့ၣ်လီၤနၤလီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် ပလီၢ် ဒီးမၤကဆှီကွံာ်အီၤဒ်ပကဘၣ်ဆိၣ်ဂ့ၤ, ဒီးမ့ၢ်တၢ်လၢအတြီယွၤတၢ်ဆိၣ်ဂ့ၤကျဲအဃိန့ၣ် မ့ၢ်တၢ်တခါလၢပကဆိကမိၣ်သကိးန့ၣ်လီၤ. ပ Doctor ဟဲတုၤလံ, အဃိန့ၣ် တနံၤအံၤအဝဲဒၣ်ကသိၣ်လိပှၤ, ဒီးအဝဲဒၣ်ကသိၣ်လိဒီတနံၤလီၤ. အဃိန့ၣ် ကစၢ်ဘျုးဖှိၣ်လီၤ. ဘၣ်ဆၣ် အဝဲဒၣ်ပကဟ့ၣ်အီၤတၢ်ဆၢကတီၢ်လၢ 8 နၣ်ရံၣ်ကက 8 နၣ်ရံၣ် တုၤလၢ နၣ်ရံၣ် 10, နၣ်ရံၣ် 10 ပိာ်မုၣ်ကကတီခိၣ်ရိၣ်မဲက့ၤ, ပိာ်မုၣ်ကတီခိၣ်ရိၣ်မဲက့ၤဟ့ၣ်က့ၤဒီး doctor လီၤ. ဘျီန့ၣ် 12 နၣ်ရံၣ်ပာ်သ့ၣ်တဖၣ်ခံန့ၣ် မူဒါ 12 နၣ်ရံၣ်မ့ၢ်လီၤ 1 နၣ်ရံၣ် ပက့ၤဟ့ၣ်က့ၤအီၤဒီးလီၤ. တနံၤအံၤဒုးသိၣ်လိဒီနံၤလီၤ. အဃိမၤကသရၣ်ထိထိလ့ ယကိးဘျီ 30 ယၤအံၤ မၤအါဘူးဒံးလိာ် 7 ရက် 8 ရက်နေ့မှ ဖိတ်ပါလား။ အဘျီယတဲစံးယၤအံၤ ကျွန်တော်တို့ အဲ့လောက် အစာမရှောင်နိုင်ဘူး။ 3 ရက်တောင် မနည်းကြိုးစားထားတာ။ ဒါဆို လာခဲ့မယ်။ တောင်ငူ ဆရာတို့အသင်းတော်နဲ့ ကျွန်တော်တို့ ရန်ကုန် ဘယ်နှစ်နာရီကွာလဲ။ အသွား 4 နာရီ အပြန် 4 နာရီ။ အဲ့ဒါဆို ကျွန်တော် သင်တန်း 8 နာရီ ပြီးခိုင်းမှ ကျွန်တော်လာမယ်။ ဆရာ စိတ်ချ ဆရာ ရှာထွက်တဲ့အထိ သင် ကျွန်တော်တို့ အချိန်ပေးပြီးသားနော်။ အဃိန့ၣ် တနံၤအံၤပဝဲစ့ၢ်ကီးဖံးဝဲဒၣ် သရၣ်သ့ၣ်တဖၣ် ပိာ်ပိာ်သးသး လၢအဝဲသ့ၣ်တဖၣ် တနံၤအံၤသရၣ်လုၢ်ဒိၣ်စိ အဝဲကတိၤန့ၢ်တၢ်ဆၢကတီၢ်သၢကတီၢ်န့ၣ် ကွၢ်ဖဲ သးစီဆှံသိၣ်လိအီၤ ဒ်နၢ်ပၢၢ်အီၤ ဝဲဒၣ်က့ၤခီဟ့ၣ်နီၤပှၤ. အဃိန့ၣ် 8 နၣ်ရံၣ် ပဝဲသ့ၣ်တဖၣ်မ့ၢ်အဲၣ်ဒိး လဲၤမၤဖှံလီၤပသးဆံးကိၢ် လၢပမၤဖှံ ပကဟ့ၣ်တၢ်ဆၢကတီၢ်ဖိ တတုၤလၢ 8 နၣ်ရံၣ်ဖိန့ၣ် ပဝဲသ့ၣ်တဖၣ်ဖံးန့ၢ်တၢ်ဆၢကတီၢ် ဒီးပကအးလီၤဆူသရၣ်လုၢ်ဒိၣ် ညါအံၤဝဲဒၣ် ကဟံးန့ၢ်ဝဲဒၣ်တၢ်ဆၢကတီၢ် လၢအဟဲစိာ်ဝဲဒၣ်ကသိၣ်လိခဲလၢာ်လီၤ. ဒ်သိးစီၤပ့း စီၤကန့လံ ထံၣ်စီၤပ့းတရူး တၢ်လၢယွၤတဲနၤခဲလၢာ် တဲပှၤ ပကတဲာ်ကတီၤပသး လၢပကနာ်ကစၢ်အကလုၢ်ကထါန့ၣ်လီၤ. အဃိယနာ် တနံၤညါအံၤဘၣ်ဃးဒီး ဟဲပၢကံစး တၢ်အီၣ်ကံစးဒုးတလိၣ်ဘၣ်သုကိၢ်န့ၣ် အဃိသရၣ်အဲၣ်စဲကံတဲဆၢ တၢ်လၢတၢ်ဘါခဲလၢာ်လၢတၢ်ဒုၣ်တၢ်အသက်သာကတၢၢ်လီၤ. တလိၣ်နလဲၤယီၢ်ထံ, တလိၣ်နစိာ်ထံ, တလိၣ်နစိာ်တၢ်အီၣ်, တလိၣ်နဆိကမိၣ်ကသူမံၤတမံၤ, တလိၣ်နဆိကမိၣ်တၢ်ဒုၣ်တၢ်အီၣ်ဘျီန့ၣ်တၢ်မနုၤလဲၣ် အ့ၣ်ဆ့လီၤ. အိၣ်လီၤလၢကစၢ်အမဲာ်ညါ အါယၤဘါယၤ လၢတၢ်သးတဖျၢၣ်အဂီၢ် လၢတၢ်သးစၢၢ်ဆၢလီၤ. ဘၣ်ဆၣ်ပှၤလၢတဒူၣ်ညီန့ၣ်အဂီၢ်ဒုးကီဂီၢ်နီၤ, မ့ၢ်တုၤလၢ 9 နၣ်ရံၣ် နၣ်ရံၣ် 10 အိၣ်ဖဲန့ၣ် အန့ၣ်တုၤလၢအထိၣ်ထံးလီၤ. တၢ်နအီၣ်န့ၣ်ယါမ့ၢ်န့ၣ် ဝဲအိၣ်လၢတီမုၢ်ဂီၢ်အီၣ်မ့ၤလီၤန့ၣ်, မ့ၢ်ဟဲဖဲသးဝံၣ်သရၣ်တဂၤန့ၣ် ကသိၣ်လၢအပျ့ၤထီနီၤ, လံဒီးဟဲဖဲသးဝံၣ် အန့ၣ်ဖိမ့ၢ်ကၠီၣ်ဘျီဘၣ်မလဲၣ် အ့ၣ်ဆ့လီၤ. အဃိန့ၣ် တၢ်လၢပကိးဒၣ် climate တုၤလၢအထီၣ်ကတၢၢ်မ့ၢ်ဘျီန့ၣ် အ့ၣ်ဆ့လီၤ. အဃိန့ၣ် မ့ၢ်စ့ၢ်ကီးတၢ်တခါလၢပဒီပုၢ်ဝဲၢ်သ့ၣ်တဖၣ် အကျါတနီၤကမ့ၢ်သီသံၣ်ဘှဲကပာ်ဝဲဒၣ်လီၤ. အံၤန့ၣ်ဆၢကတီၢ်န့ၣ် ဝံသးစူၤအီၤတစဲးဖိ, ဒီးယၤန့ၣ်အဆံးဖိဒ်မ့ၢ်တၢ်တခါလၢပဝဲသ့ၣ်တဖၣ်ပလဲၤခီဖျိ ညီညီဖိသ့ယနာ် တနံၤတနံၤပကဒိၣ်တၢ်ဂ့ၤထီၣ်ဂ့ၤထီၣ် လၢပအိၣ်လၢကစၢ်ယွၤအမဲာ်ညါ တသီဂ့ၤထီၣ်တစဲး မဲာ်ညါ ယတဒုၣ်တၢ်အီၣ်အခါန့ၣ် ယဃဲၤပ့ၤင့ ယကူယဘီမုၢ်နိၣ်တၢ် 21 နစံးစၢ်ကွၢ် ဘၣ်ဆၣ်ယဒုၣ်တၢ်အီၣ် အါထီၣ်အါထီၣ်ဘျီ ယစမၤစၢ်ထီၣ်တစဲးတစဲး ဘၣ်မနုၤလဲၣ်န့ၣ် ဘၣ်ပအိၣ်လၢကစၢ်ယွၤအမဲာ်ညါလီၤ ပသ့ၣ်ညါကစၢ်ယွၤတၢ်မ့ၢ်တၢ်ဘျီန့ၣ် အဃိန့ၣ် ခဲမၤကဲဒ်တဂီၤညါ ပမဲာ်ဖိပျိပျိ ပျိပျိအသိးန့ၣ် ခဲမၤကဲနာ်က့ဘၣ်မနုၤလဲၣ် အဃိသကိးပျိပျိ ပျိဆါဒ်ဆါန့ၣ် ပသး နာ်က့ တမ့ၢ်မဲာ်ပျိဘၣ် ပျိ လဲၣ် နကသ့ၣ်ညါ ကစၢ်ယွၤမၤတၢ် လၢပဂီၢ်ပကသ့ၣ်ညါအဃိန့ၣ် မ့ၢ်တၢ်တခါလၢပဒုးဟ့ၣ်ဂံၢ်ဟ့ၣ်ဘါက့ၤလီၤ. ခဲအံၤ ပကဟံးန့ၢ်တၢ်ဆၢကတီၢ်ဖိ 5 မံးနံး 5 မံးနံးလီၤဒီး ပဝဲန့ၣ် ပသ့ခွံၣ်ယ့ယုၢ်လၢကစၢ်ယွၤအဖီခိၣ်လီၤ. မ့မ့ၢ်တၢ်ဒုၣ်တၢ်အီၣ်န့ၣ် သုသးလီၤ. ပမ့ၢ်တဲ 10 မံးနံးလီၤန့ၣ် ဟံး 10 မံးနံး, ပမ့ၢ်သးကဟံး break န့ၣ် ဟံးဆိ break အဃိန့ၣ် တနံၤအံၤတဘၣ်ဟံးတၢ်ခွဲးတၢ်ယာ် လၢကစၢ်ဖီခိၣ် 5 မံးနံးလီၤ. ဒီးပကအးက့ၤတၢ်ဆၢကတီၢ်လၢ Doctor လံၤဒိၣ်စုပူၤ လၢကဟ့ၣ်ခီဟ့ၣ်နီၤက့ၤဒၣ်တၢ်သိၣ်လိန့ၣ်လီၤ. ဒီးပအးက့ၤလၢပှၤလၢဘၣ်ပၢလီၤဆ့ၣ်နီၤ လၢကဘၣ်တီခိၣ်ရိၣ်မဲက့ၤစ့ၢ်ကီးန့ၣ်လီၤ. ပှၤအိၣ်ဝဲတဂၤ လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး, လၢယတၢ်အိၣ်မူအပူၤ, အိၣ်ပှဲၤဒီးမဲာ်တံၢ်မဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ်, ထီဘိပှၤအိၣ်ဝဲတဂၤ လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်. တၢ်ဘျုးဒိၣ်နီၢ်မးန့ၣ်လီၤ. သးခုဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပအိၣ်ဘၣ်ဒီးဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ လၢနံၣ်သီလါသီအဃိ ပစံးဘျုးဘၣ်ကစၢ်သးဘိယွၤ, ဒီးတကးဒံးဘၣ်လီၤ ပကနၢ်ဟူဘၣ်စ့ၢ်ကီး အကလုၢ်ကထါ တၢ်မ့ၢ်တၢ်တီစီဆှံသ့ၣ်တဖၣ် ခီဖျိလၢ ပိာ်မုၣ်ပိာ်ခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကဒုးနၢ်ပၢၢ်အါထီၣ်ပှၤ ပအိၣ်ဒီးခိၣ်နၢ်ဒ်သိးအံၤအဃိဒီး ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပှၤလၢ ကတီခိၣ်ရိၣ်မဲပှၤန့ၣ် မ့ၢ်ဝဲဒၣ်ပသရၣ်လုၢ်ဒိၣ်လီၤ. အခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ်လၢစုပူၤလီၤ. တချုးလၢပဟ့ၣ်ဒံးတၢ်ဆၢကတီၢ်လၢစုပူၤဘၣ်ဒီး ပကဃ့ဘါထုကဖၣ်. ကစၢ်သးဘိယွၤဧၢ, စံးဘျုးနၤဒိၣ်နီၢ်မးလၢတၢ်ခဲလၢာ်အဖီခိၣ်လီၤ. ပထံၣ် ဒီးပပလၢၢ် ဒီးပသ့ၣ်ညါဘၣ်စ့ၢ်ကီးန့ၣ်လီၤ. နတၢ်အဲၣ်ပှၤ နတၢ်ဆိၣ်ဂ့ၤဆိၣ်ဝါပှၤသ့ၣ်တဖၣ်အံၤန့ၣ် တလီၤတူာ်လီၤကာ်နီတဘျီဘၣ်. လၢဝဲပှဲၤဝဲ ဂ့ၤဝဲထီဘိအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဒိးန့ၢ်ဘၣ်ကဒီးဆၢကတီၢ်လုၢ်ဒိၣ်ပှ့ၤဒိၣ်အသီသီ, တၢ်ဆိၣ်ဂ့ၤသီသီလၢကစၢ်သးဘိယွၤ သုးကျဲၤကတဲာ်ကတီၤန့ၢ်ပှၤ, ပဒိးန့ၢ်ဘၣ်ပှဲၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပအိၣ်ဘၣ်လၢကစၢ်အဂၢၤပူၤ လၢတၢ်သဘျ့အဃိပၢ်ဧၢ, တၢ်ဘျုးလီၤ. ဒီးထီဘိဒီးထီဘိန့ၣ် နသူၣ်ဒ့ဝးတရံးဃာ်ပှၤလၢနတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုး. ဒီးဆၢကတီၢ်နၣ်ရံၣ်ခဲအံၤ ဆိၣ်ဂ့ၤဘၣ်ကစၢ်အဖိခွါ ပသရၣ်လုၢ်ဒိၣ် လၢကတီခိၣ်ရိၣ်မဲပှၤ ဆှၢပှၤအဖီခိၣ် ပၢၤအီၤ ဒုးစံးဒုးကတိၤအီၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤ, ဒီးဆိၣ်ဂ့ၤဘၣ်စ့ၢ်ကီးပဝဲကစၢ်ဖိမုၣ်ဖိခွါ လၢသးတဖျၢၣ်ဃီ ပကနၢ် ပသးဆၢနၢ်ဟူဘၣ်အသိးန့ၣ် ပကနၢ်ဟူဘၣ်အီၤအဂ့ၤကတၢၢ်ဖီခိၣ်အီၤ, ဟ့ၣ်ဘၣ်ပှၤလၢတၢ်သူၣ်ကဆှဲတၢ်သးကဆှီ, ဟ့ၣ်ဘၣ်ပှၤလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးဒုးပူၤဖျဲးဘၣ် ပတၢ်အိၣ်မူလၢတၢ်ဆိကမိၣ်ဆိကမး တၢ်သူၣ်ဒံဝ့ၤဝီၤသးဒံဝ့ၤဝီၤအကလုာ်ကလုာ်မျိုးမျိုးဖီခိၣ်, ဒီးကစၢ်အကလုၢ်ကထါလၢကသီၣ်ထီၣ်ပကနၢ်ဟူအီၤ ပကတိၢ်န့ၢ်အီၤအဂ့ၤကတၢၢ်, ပကမူထွဲအီၤအဂ့ၤကတၢၢ်ဖီခိၣ်အီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးညီမၤစၢၤပှၤ, ဒီးကစၢ်သးမုၢ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ, ကန့ၢ်ဝဲမျးကယၤပှဲၤပှဲၤဖီခိၣ်အီၤ, ဆိၣ်ဂ့ၤပှၤအိၣ်ဒီးပှၤ, ဒီးပနၢ်ပဆၢကတီၢ်အိၣ်လီၤတဲာ်လၢန့ၣ် ပဒိးအၢၣ်လီၤလၢနစုပူၤလၢလၢပှဲၤပှဲၤန့ၣ်လီၤ. လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤဒီးပစံးဘျုးနၤလီၤပၢ်ဧၢ, အၤမ့ၣ်. အခဲအံၤန့ၣ် ပဟ့ၣ်လီၤက့ၤပတၢ်ဆၢကတီၢ်လၢ ပသရၣ်လုၢ်ဒိၣ်အစုပူၤလီၤ. ဆိန့ၣ် ပဆၢဂ့ၤဆၢဝါလိာ်သကိးပသးလၢ Happy New Year to you all မ့ၢ်တၢ်ဘျုးဒိၣ်မးန့ၣ်လီၤ. ဆိကတၢၢ်ဒုး ယနီၢ်ကစၢ်ဒၣ်ဝဲ ယအဲၣ်ဒိးစံးဘျုးဘၣ် ကစၢ်ယွၤလီၤ. ဂုာ်ကွံာ်တနံၣ်စ့ၢ်ကီး တၢ်ဆၢကတီၢ်ဒ်သိးအံၤလီၤ. န့ၢ်ဘၣ်တၢ်ဆိၣ်ဂ့ၤ ဟဲရ့လိာ်ဘၣ်သကိးပသးဒီးမိၢ်တၢ်အိၣ်ဖှိၣ် လၢတၢ်ဒုၣ်တၢ်အီၣ် တၢ်ရဲၣ်တၢ်ကျဲၤ မ့ၢ်ယွၤအတၢ်ဆိၣ်ဂ့ၤ ယွၤကတဲာ်ကတီၤန့ၣ် ဒီးအနီၢ်နီၢ် ပမ့ၢ်အိၣ်လၢပကစၢ်လီၢ်ကျဲ, ပမ့ၢ်အိၣ်လၢပကစၢ်ဟံၣ်န့ၣ်, ပမ့ၢ်အိၣ်လၢ screen မဲာ်ညါန့ၣ်သ့လီၤမး. ဘၣ်ဆၣ်သနာ်က့ ပမ့ၢ်တဲလၢပယီၤကျိာ် တထံၣ်ယၤဘၣ်, မ့ၢ်တဲဒ်အဂ့ၤတဂ့ၤညါနီၤ, ပမ့ၢ်တဲဒ်လဲၣ်န့ၣ် ပအိၣ်ဒီးပတၢ်လဲၤခီဖျိသ့ၣ်တဖၣ် ပမၤလၢ ပမ့ၢ်မၤလၢ Zoom မဲာ်ညါန့ၣ် ပအိၣ်ဒၣ်လၢပကစၢ် style ခဲလၢာ်ဘျီဒီး တဂၤဒ်သိးအသုးသ့ၣ်လၤကပီၤတအိၣ်လၢတၢ်ဘူၣ်တၢ်ဘါမးနီၤ, ယအိၣ်ဒီးယပှၤကၠိဖိတဂၤ ယတဲတလီၢ်လီၢ်လီၤ. အဝဲ ကယဲၢ် Zoom တၢ်ရဲၣ်တၢ်ကျဲၤခဲလၢာ် တၢ်ဘူၣ်တၢ်ဘါခဲလၢာ်န့ၣ် အဝဲဘါလီၤ. အဝဲဘါ style ဒ်လဲၣ်န့ၣ် ထၢနုာ်ဃာ် phone လၢအထွဲၣ်ပူၤ, လဲၤဘါယွၤ, ဘၣ်ဘါယွၤလၢ phone န့ၣ်အိၣ်လၢထၢၣ်ပူၤဒီး တဘျီဃီလဲၤထဲနီၤ, လဲၤထဲနီၤတဘျီဃီန့ၣ် တၢ်ရဲၣ်တၢ်ကျဲၤအဝဲန့ၣ်တခါတဘျီဃီန့ၣ် ပှၤကွဲးလၢ အခဲအံၤသရၣ် ကအီထီၣ်န့ၢ်ပှၤလၢတၢ်ထုကဖၣ်တဘျီဃီ အဝဲဟဲဃ့ၢ်ထီၣ်ပသ့ၣ်ဟံၣ်ဖိ ကူထီၣ်ကါထီၣ်တၢ်ဝံၤဒီး ဆ့ၣ်နီၤကၢ်ကနးနးဒီး ပကဘါထုကဖၣ်, တၢ်ခါမ့ၢ်အီၤဘါယွၤဒံးဘၣ်, အဲၣ်ဝဲမ့ၢ်နီၤ, ဘၣ်ဆၣ်သနာ်က့ဝဲအံၤ မ့ၢ်ကစၢ်ယွၤကတဲာ်ကတီၤန့ၢ်ယဂီၢ်, ဒီးဟဲဒီး ရ့လိာ်ဘၣ်, ပစးထီၣ်ဘၣ် ပနံၣ်သီလၢတၢ်ဒုးတၢ်အီၣ်တၢ်ရဲၣ်တၢ်ကျဲၤအဃိန့ၣ် ပစံးဘျုးဘၣ်ကစၢ်ယွၤအဘျုးဖှိၣ်, ယစံးဘျုးဘၣ်ကစၢ်ယွၤအဘျုးဖှိၣ်, စံးဘျုးဘၣ်ယဲ သရၣ်ဒိၣ်လၢဟ့ၣ်ယၤတၢ်ဆိၣ်ဂ့ၤတၢ်ခွဲးတၢ်ယာ်, ဒီးသရၣ်ဒိၣ်ဖဲယဟဲအိၣ်သကိးအခါ အဝဲတဲ နချုးဧါ, ဒီးဖဲန့ၣ်အခါန့ၣ် အဝဲတဲဝဲဒၣ် ဟ့ၣ်တၢ်မၤလိဘၣ်ထွဲဒီးဖိစၢၤနီၤ, ဒီးယဆိကမိၣ် ဘၣ်ထွဲဒီးဖိစၢၤအဂ့ၢ်ဒုး လံာ်ဆၢအါကံ, ဒီးဖဲပကွၢ်ကဒါက့ၤ ပှၤဘၣ်မူဘၣ်ဒါသ့ၣ်တဖၣ်အကျါ ပသရၣ်ဒိၣ် Doctor သုံးချီ စ့ၢ်ကီးပာ်ဝဲဒၣ်, အဝဲစ့ၢ်ကီးကွဲးဝဲဒၣ်လံာ်ဝဲအဃိဒီး ယဆိကမိၣ် အဝဲမ့ၢ်ဟဲတဲဒုးကလၢပှဲၤ ဘၣ်ဆၣ်သနာ်က့ အဝဲလၢကဟဲလၢတၢ်ဂ့ၢ်မနုၤလဲၣ်န့ၣ်, ဒီးအဝဲန့ၣ်အဃိန့ၣ် တနံၤညါအံၤ ယဆိကမိၣ်က့ၤယတၢ်ဂ့ၢ်ခိၣ်တီမ့ၢ်နီၤ, ဖိစၢၤ ဆိုတာထက်, ပကတဲန့ၣ်ပယီၤကျိာ်တစဲးစဲးမ့ၢ်နီၤ, ဖိစၢၤ ဆိုတာထက် ယတၢ်ဂ့ၢ်အခိၣ်တီဒုးကမ့ၢ်ဝဲဒၣ် ယွၤအပှၤဃုထၢတဖၣ် ဒီးဖိစၢၤလၢပၢ် ကပာ်ခဲလၢာ်လီၤအစိၤလီၤ. ဝံၤဒီး အတၢ်မ့ၢ်တၢ်ဒီးအတၢ်မၤမ့ၢ်နီၤ. ဘၣ်မနုၤအဃိယတဲ ယဃုထၢထီၣ်အဝဲအံၤလဲၣ်န့ၣ်, လၢယတၢ်လဲၤခီဖျိသ့ၣ်တဖၣ်အဖီခိၣ်န့ၣ် လၢတၢ်သးခုကစီၣ်တၢ်ဖံးတၢ်မၤပူၤနီၤ, ယပလၢၢ်ဘၣ်လၢ ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် အမူဒါလၢပှဲၤ, လၢပှဲၤလၢတၢ်ဆီၣ်ထွဲ, လၢပှဲၤလၢတၢ်အံးထွဲကွၢ်ထွဲ, လၢပှဲၤလၢပှဲၤ ပှၤမၤတၢ်သးခုကစီၣ်တၢ်မၤသ့ၣ်တဖၣ်အဃိန့ၣ်, ပဝဲသ့ၣ်တဖၣ်စ့ၢ်ကီး လၢတၢ်ခံကွၢ်စီကွၢ်က့ၤ ပတၢ်မ့ၢ်တၢ်အဂီၢ်န့ၣ် ယဃုထၢထီၣ်က့ၤ တၢ်ဂ့ၢ်အခိၣ်တီဝဲအံၤနီၤ, ကမ့ၢ်ဝဲဒၣ် ယွၤအပှၤဃုထၢတဖၣ် အတၢ်မ့ၢ်တၢ်ဒီးအတၢ်မၤဘၣ်နီၤ. လၢတၢ်ဂ့ၢ်အဝဲအံၤအဖီလာ်န့ၣ်, ပမ့ၢ်အခဲအံၤဒုး ပဘၣ်စံးဘျုးစ့ၢ်ကီး ပသရၣ်မုၣ် အ့စၣ်ဒံၣ်ဘၣ်နီၤ, မဟါကယဆှၢဃာ် ယ slide ဖဲယကတဲာ်ကတီၤယ slide အခါန့ၣ် ယသရၣ်မုၣ်ဟဲထံၣ်ဝဲဒၣ်, ဟဲထံၣ်ဝဲဒၣ် အဝဲတဲဝဲဒၣ်, ဟ့ၣ်အံၤ, နတၢ်ခါလံာ်စီဆှံဒီတဘ့ၣ်ညါဘၣ်လဲၣ်. အဝဲတဲ လံာ်စီဆှံဒီတဘ့ၣ်ညါဘၣ်လဲၣ်. ဒီးမုၢ်ကဲပသရၣ်မုၣ် အ့စၣ်ဒံၣ် လဲၤကွၢ်ယတၢ်ဒီး အ့ၣ်သရၣ် 43 slide ဘၣ်နီၤ, ယဟဲထုးထီၣ်, အဒီး ယဟဲထုးထီၣ်ဒီး အခီပညီန့ၣ် ကမ့ၢ်ဝဲဒၣ်သၢပိုင်းမ့ၢ်နီၤ, သၢပိုင်း, တၢတပိုင်းဒုးကမ့ၢ်ဝဲဒၣ် ယကွၢ်ဃုဝဲဒၣ် ပတဲလၢယွၤအပှၤဃုထၢသ့ၣ်တဖၣ် အဂ့ၢ်, အဂ့ၢ်, ခီပညီန့ၣ် ယွၤဃုထၢထီၣ်အဝဲသ့ၣ် ကမၤအတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ် မတၤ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 ဆှၢလၢာ်န့ၣ် အဝဲန့ၣ်ကမ့ၢ်ဝဲဒၣ် တၢတခါ, ခံခါတခါန့ၣ် ကမ့ၢ်ဝဲဒၣ်ခါန့ၣ် ကမ့ၢ်ဝဲဒၣ် ယွၤအပှၤဃုထၢတဖၣ် ဘၣ်လဲၤတၢ်လၢ ယွၤအတၢ်ဆှၢနီၤ, ယွၤဆှၢအီၤဒ်လဲၣ်, လဲၤတၢ်လၢယွၤအတၢ်ဆှၢဒ်လဲၣ်န့ၣ် ပအဲၣ်ဒိးဃုထံၣ်သ့ၣ်ညါတၢ်ဂ့ၢ်အဝဲန့ၣ်ဖိတစဲး, ဒီးပအဲၣ်ဒိးထိၣ်တြီၤက့ၤလၢပတၢ်အိၣ်မူအဂီၢ်နီၤ, ဖဲယထိၣ်တြီၤက့ၤ ဒီးယမၤလိက့ၤယွၤအကလုၢ်ကထါန့ၣ် ယထံၣ်က့ၤယတၢ်လီၤတူာ်လီၤကာ် တဘျီတခီၣ် ယမ့ၢ်ပှၤမၤတၢ်သးခုကစီၣ်တၢ်မၤသနာ်က့န့ၣ် ယလီၤဂာ်ဒ်သိး ယတလဲၤဘၣ်လၢ ယွၤအတၢ်ဆှၢမးလဲၣ်န့ၣ် ယထံၣ်ဘၣ်က့ၤလၢ ယတၢ်မၤလိဝဲအံၤအဖီခိၣ်နီၤ. အဝဲစ့ၢ်ကီး အဝဲန့ၣ်အဃိန့ၣ် တၢ်မၤလိဝဲအံၤစ့ၢ်ကီးကဲထီၣ်က့ၤ တၢ်နဲၣ်ကျဲတခါလၢ ယနီၢ်ကစၢ်ဒၣ်ဝဲအဂီၢ်န့ၣ်လီၤ. သၢခါတခါဒီးအကတၢၢ်တခါန့ၣ် ကမ့ၢ်ဝဲဒၣ် ယွၤအပှၤဃုထၢတဖၣ် မ့ၢ်ယွၤအခ့အပှၤ ဒီးပှၤမၤသကိးတၢ်, ဒီးတဘျီတခီၣ်န့ၣ် တၢ်ဖုၣ်ထံၣ်ဖုၣ်ထီအိၣ်ထီၣ်လၢ ပတၢ်မၤသကိးတၢ်သ့ၣ်တဖၣ်, ဒီးအဝဲန့ၣ်အဃိန့ၣ် တဘျီတခီၣ်မ့ၢ်လၢပတနၢ်ပၢၢ်လိာ်သး ပတၢ်မ့ၢ်တၢ်အဃိဧါ, အဝဲစ့ၢ်ကီးမ့ၢ်ဝဲဒၣ် တၢ်ဆိကမိၣ်ဖးဒိၣ်တခါအဃိန့ၣ် အဝဲအံၤ ပကကွၢ်သကိး တၢ်ဂ့ၢ်သၢခါအဝဲအံၤအဖီခိၣ်နီၤ, မ့ၢ်မုၢ်ကဒ် ယသရၣ်မုၣ်တဲဝဲဒၣ်အသိးလီၤ. အဝဲဒုး ကလဲၤဝဲဒၣ် history အဃိန့ၣ် ယဘၣ်ထဲပှၤကမံခ့ဘၣ်နီၤ, ဘၣ်မနုၤအဃိလဲၣ်န့ၣ် မဟါကဲလဲၣ်ပပဲာ်ပာ်လံ, ပခီသကိး ပသဂၢၢ်သကိးနံၣ်ထီၣ်တီအဃိန့ၣ် အါဒၣ်တက့ၢ် ပကမံဘၣ်လၢ 1 နၣ်ရံၣ်လီၤ. ဒီးယဲစ့ၢ်ကီး ပကမံဘၣ်လၢ 1 နၣ်ရံၣ်လီၤ. အစၢ်တခါန့ၣ် ပဆိကမိၣ်လၢပကဟဲပဒီဖိမိၢ်ဒီဖိပၢ်ခဲလၢာ်, ခဲလၢာ်ဒီး ဖဲန့ၣ် ယဖိမုၣ်ဖိခွါခံဂၤန့ၣ် ဆၢတဲာ်တၢ်တၢ်လီၤ. ယတဲဝဲသ့ၣ်, သုမ့ၢ်ဟဲန့ၣ် လီၤက့ၤသးတဂ့ၤနီၤ, တၢ်အီၣ်န့ၣ်တပာ်ဘၣ်နီၤ, ပကလဲၤဒုးတၢ်အီၣ်ယတဲ ပလဲၤဒုးတၢ်အီၣ်အဃိန့ၣ် တၢ်အီၣ်န့ၣ်တပာ်ဘၣ်နီၤ, အဝဲသ့ၣ်အစၢ်ကလဲၤကဟဲလီၤ. ကဟဲဒီး တုၤမ့ၢ်နၣ်ရံၣ် 11 နၣ်ရံၣ်ဘျီဃီန့ၣ် တၢ်တလဲၤလဲၤဘၣ်, တၢ်တအီၣ်ဘၣ်တၢ်အဃိ အဝဲသ့ၣ်တၢ်ဆၢတဲာ်, ယတဲသုတၢ်ဆၢတဲာ်လီၤ. ယတဲသုမ့ၢ်အိၣ်တ့ၢ်န့ၣ် မတၤကကွၢ်ထွဲသုလဲၣ်. ဖဲန့ၣ်သရၣ်မုၣ်ဖိအဘူးကကွၢ်ထွဲ, လီၤက့ၤသးလၢအဘူးဖီခိၣ်တဂ့ၤနီၤ, ပမၤမၤလီၤ. ဒီးဖဲန့ၣ်ယသရၣ်မုၣ်သးခဲ ယသရၣ်မုၣ်လၢ ကဟဲလိၤလိၤတဟဲလိၤလိၤ လၢယဘၣ်ယိၣ်တၢ်လၢအဝဲဒၣ်အဂီၢ် အဝဲတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိဒီး ဘၣ်ဆၣ်သနာ်က့အတၢ်ကတိၤတဖျၢၣ်န့ၣ် လၢအဟ့ၣ်ဂံၢ်ဟ့ၣ်ဘါက့ၤယၤန့ၣ် လၢကစၢ်ယွၤကွၢ်ထွဲပသ့ၣ်ယၤထဲအံၤညါဒီး တၢ်အီၣ်ဝဲလံယတအီၣ်ဘၣ်အဃိစ့ၢ်ကီး ကစၢ်ယွၤကဟ့ၣ်ယၤတၢ်ဂံၢ်တၢ်ဘါအသိး မူကၢၢ်ပသရၣ်ဒိၣ်လၢ တဲလံ, တလိၣ်ပဆိကမိၣ်လၢ တၢ်အီၣ်အဂ့ၢ်ဘၣ်. တၢ်ဒုၣ်တၢ်အီၣ် ကစၢ်ယွၤကဟ့ၣ်ပှၤတၢ်ဂံၢ်တၢ်ဘါ ထဲတမံၤ ပပဲာ်ပာ်ထဲလဲၣ်သနာ်က့ ပနီၢ်ခိဒုကပဲာ်ပာ်လီၤ. ဘၣ်ဆၣ်သနာ်က့ ယနာ်လၢပသးဒုကဖှံခဲလၢာ်လီၤ. ဘၣ်မနုၤအဃိလဲၣ်န့ၣ် ပကစးထီၣ်က့ၤ နံၣ်သီလါသီလၢ ယွၤအဂံၢ်အဘါအဃိန့ၣ် ယနီၢ်ကစၢ်ဒၣ်ဝဲစ့ၢ်ကီး ယသးခုဒိၣ်မးလၢ ယဟဲအိၣ်ဘၣ်လၢ ယွၤတၢ်လုၢ်ယဖီလာ်, ဒီးယကစးထီၣ်ဘၣ် နံၣ်သီလါသီလၢ ယွၤအကလုၢ်ကထါ တၢ်ရ့လိာ်သးဒီးယွၤအဃိန့ၣ် အဝဲမ့ၢ်တၢ်ဆိၣ်ဂ့ၤလၢယဂီၢ်န့ၣ်လီၤ. အဃိန့ၣ် အဆိကတၢၢ်တမူကယတဲတ့ၢ်လံအသိး ပကလဲၤဒၣ် history လီၤ. History လီၤအဃိန့ၣ် ကးဝဲနီၤ ယွၤအပှၤဃုထၢတဖၣ်အဂ့ၢ်ဒုး ဘၣ်သ့ၣ်သ့ၣ်ဒုး တလၢတပှဲၤဘၣ်. ဘၣ်မနုၤအဃိယတဲဒ်လဲၣ်န့ၣ် ယဖးပသ့ၣ်လံာ်ဝဲနီၤ မ့ၢ်ဖးဝံအဂ့ၢ်န့ၣ် သရၣ်လ့တဂၤတဲတမျိုး, သရၣ်လ့တဂၤတဲတမျိုး, ပှၤကူၣ်ဘၣ်ကူၣ်သ့တဲလ့တမျိုး, ဒီးအဝဲန့ၣ်အဃိန့ၣ် တၢ်လၢယသး အခီပညီန့ၣ် ထိးဘၣ်ယသးရှဲလီၤ ယဟံးလီၤနီၤ. အဝဲန့ၣ်အဃိန့ၣ် တၢ်လီၤတူာ်လီၤကာ်ဒုး တၢ်တလၢတပှဲၤဒုးကအိၣ် ဒ်လဲၣ်ဂ့ၤဒ်လဲၣ်ဂ့ၤ, တၢတခါဒုးကမ့ၢ်ဝဲဒၣ် ယွၤအပှၤဃုထၢတဖၣ်အဂ့ၢ်ဒုး ကမ့ၢ်ဝဲဒၣ် knowledge ပေါ့နော်, ကမ့ၢ်ဝဲဒၣ် knowledge တနီၤနီၤဒုးကသ့ၣ်ညါတ့ၢ်လံ, တနီၤနီၤဒုး ကမ့ၢ်အသီကပၤသ့ၣ်သ့ၣ်အလီၢ်လံၤကပၤ ကလဲၤခံခါဒ်လီၤ. ဝံၤဒီးခံခါတခါဒုးမူကၢၢ် တၢ်ဆှၢဝဲအံၤန့ၣ် သုကွၢ်ပေါ့နော်, အဂ့ၢ်ကမျၢၢ်သ့ၣ်တဖၣ်ကကွၢ် ယွၤအပှၤဃုထၢသ့ၣ်တဖၣ် လဲၤတၢ်ဒ်သိး အခီပညီန့ၣ် ယွၤအတၢ်ဆှၢဧါ. သၢခါတခါဒုး သုကကွၢ်ဝဲလီၤ. မ့ၢ်ပှၤတကျါအံၤန့ၣ် လီၤဂာ်ဒ်သိးယွၤအခ့အပှၤ, ယွၤအပှၤမၤသကိးတၢ်န့ၣ် အဝဲတနံၤညါအံၤ ပတၢ်မၤလိန့ၣ်လီၤ. မူကၢၢ် ပတဲတ့ၢ်လံအသိး ပကလဲၤသကိး ကးဝဲနီၤ, ယွၤအပှၤဃုထၢသ့ၣ်တဖၣ်အဂ့ၢ်, ယွၤအပှၤဃုထၢသ့ၣ်တဖၣ်အဂ့ၢ်န့ၣ် အဆိကတၢၢ်န့ၣ် ယထံၣ်ဝဲဒၣ် ဒ်လဲၣ်န့ၣ် ပမ့ၢ်ကွၢ်လၢ 1 မိၤၡ့ 14 အဆၢဖိ 18, အဆိကတၢၢ်တဂၤလၢပထံၣ်ဘၣ်န့ၣ် ပမ့ၢ်ပာ်န့ၣ် ယအဲၣ်ဒိးဖးဖျါထီၣ် ဒီးပ slide လၢဘၣ်သ့ၣ်သ့ၣ်ကဖျါတ့ၢ်လံဧါနီၤ. 1 မိၤၡ့ 14 အဆၢဖိ 18 န့ၣ်တဲဝဲဒၣ်, ဒီးၡၤလ့ၣ်အစီၤပၤ မၤလခံစတ့း ဟဲက့ၤစိာ်ထီၣ်ကိၢ် ဒီးစပံးထံလီၤ. အဝဲန့ၣ်မ့ၢ်တၢ်ထီကတၢၢ်ကစၢ်အပှၤလုၢ်တၢ်အဒိၣ်လီၤ. စိၤဝဲအံၤန့ၣ် ပကိးလၢ pre-history, တမ့ၢ် history ဒံးဘၣ်. အခီပညီန့ၣ် တၢ်သုးတၢ်ကျဲၤလီၤတံၢ်လီၤဆဲးလၢတၢ်ဘူၣ်တၢ်ဘါတအိၣ်ဒံးဘၣ်. အခဲအံၤဒုးဝဲ ပမ့ၢ်ကွၢ်ဒုး တၢ်ဘူၣ်တၢ်ဘါ ခိၣ်နၢ်တၢ်သုးတၢ်ကျဲၤသ့ၣ်တဖၣ်န့ၣ် လီၤတံၢ်လီၤဆဲးလံ, arrangement သ့ၣ်တဖၣ်န့ၣ်အိၣ်လံ. ဘၣ်ဆၣ်သနာ်က့ဖဲအံၤ 1 မိၤၡ့ လၢစီၤအၤဘြၤဟၣ်အစိၤ, အဝဲသ့ၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒုးတဲဝဲဒၣ်လၢ prehistoric period, pre ဒ်လီၤ, တဝာ်နုာ်ဆူ history ဒံးဘၣ်. အဝဲန့ၣ်အဃိန့ၣ် တၢ်သုးတၢ်ကျဲၤလၢတၢ်ဘူၣ်တၢ်ဘါသ့ၣ်တဖၣ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ် တအိၣ်ဒံးဘၣ်. ဘၣ်ဆၣ်သနာ်က့တချုး arrangement လီၤတံၢ်လီၤဆဲးအိၣ်ဒံးအခါန့ၣ် ပထံၣ်ဘၣ် တၢ်ထီကတၢၢ်ကစၢ်အပှၤလုၢ်ဒိၣ်တဂၤလီၤ. ဖဲအံၤန့ၣ်တၢ်ကတိၤၡၤလ့ၣ်, ၡၤလ့ၣ်န့ၣ် ပှၤတနီၤနီၤဒုးကသ့ၣ်ညါတ့ၢ်လံ ကမ့ၢ်တၢ်မနုၤလဲၣ်. ပှၤလၢအသ့ၣ်ညါတၢ်လီၢ်ၡၤလ့ၣ်သ့ၣ်ညါ အဝဲန့ၣ်မ့ၢ်ဝဲဒၣ်ၡၤလ့ၣ်အစီၤပၤ, တသ့ၣ်ညါဒံးဘၣ်နီၤ, သ့ၣ်ညါ. ၡၤလ့ၣ်န့ၣ်မ့ၢ်ဝဲဒၣ် ယရူၤၡလ့ၣ်, ယရူၤၡလ့ၣ် လၢညါအခါန့ၣ် တချုးပှၤကိးဒံးအခါလၢယရူၤၡလ့ၣ်အခါန့ၣ် အဝဲပှၤကိးလၢၡၤလ့ၣ်, မံၤအလီၢ်လံအီၤနီၤ. တဆီတဆီမံတၢ်ဆီတလဲအဖီခိၣ်န့ၣ် အဝဲကဲထီၣ်ကဒါက့ၤ ယရူၤၡလ့ၣ်. အဝဲန့ၣ်အဃိန့ၣ် မၤလခံစတ့န့ၣ် မ့ၢ်ဝဲဒၣ် ၡၤလ့ၣ်အစီၤပၤ ဒ်သိးမ့ၢ်စ့ၢ်ကီး ပှၤတၢ်ထီကတၢၢ်အပှၤလုၢ်တၢ်ဒိၣ်, ဒီးဘၣ်ထွဲဒီး မၤလခံစတ့အဂ့ၢ်န့ၣ် လံာ်စီဆှံဖျါဝဲဒၣ်တဘျုးထီဘၣ်နီၤ. အသီတတီၤပမ့ၢ်ကွၢ်န့ၣ် ထါ 110 အဆၢဖိ 4 န့ၣ် ပကလဲၤထံၣ်ဘၣ်ဝဲဒၣ်အဂ့ၢ် စံးထီၣ်ပတြၢၤ 110 န့ၣ် ပသ့ၣ်ညါဒ်သိးတၢ်မနုၤလဲၣ်န့ၣ် အဝဲသ့ၣ်ကိးဝဲဒၣ်လၢ Messianic hymn အခီပညီန့ၣ် Messianic hymn စံးတၢ်န့ၣ် မ့ၣ်ၡံယၤအထါသးဝံၣ် အခီပညီန့ၣ် လၢတၢ်သဂၢၢ်မ့ၣ်ၡံယၤအဂီၢ်န့ၣ် မတၤကွဲးလဲၣ်န့ၣ် အဝဲအံၤ ပကထံၣ်ဘၣ်ဝဲဒၣ်စီၤပၤဒၤဝံးကွဲးဝဲဒၣ် ထါတယုၢ်အံၤစ့ၢ်ကီး စံးထီၣ်ပတြၢၤ 110 စ့ၢ်ကီး ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဆိးကါဝဲဒၣ် ပထံၣ်ဝဲဒၣ်လၢ လံာ်မၤကူးအပူၤစ့ၢ်ကီး ဖဲပှၤကွဲးလံာ်သ့ၣ်တဖၣ်တဲဝဲဒၣ် တၢ်လၢခရံာ်န့ၣ် မ့ၢ်စီၤဒၤဝံးအဖိခွါ ကသ့ဒ်လဲၣ်. အခါန့ၣ် ယ့ၣ်ၡူးက့ၤဖြေရှင်းက့ၤလၢထါဝဲတယုၢ် ပထံၣ်ဘၣ်, ပထံၣ်ဘၣ်. စီၤအဝဲပကိးလၢ Messianic hymn လၢတၢ်သဂၢၢ်မ့ၣ်ၡံယၤအဂီၢ်န့ၣ် မ့ၢ်ဝဲဒၣ် စီၤပၤဒၤဝံးကွဲးဃာ်န့ၣ် ပထံၣ်ဘၣ်. ဒ်သိးလံာ်ဧ့ၤဘြံၤစ့ၢ်ကီးပာ်ဖျါဝဲဒၣ် ထိၣ်သတြီၤယ့ၣ်ၡူးဒ်သိး မၤလခံစတ့, မၤလခံစတ့ဘၣ်နီၤ. အဝဲန့ၣ်အဃိန့ၣ် တၢ်လီၤတံၢ်လီၤဆဲးဒုး ပတဲတသ့ဘၣ်. ဘၣ်ဆၣ်သနာ်က့ ပှၤတနီၤနီၤတဲဝဲဒၣ်ဒုး မၤလခံစတ့ဒုး အိၣ်တ့ၢ်လံလၢညါလံလံ မုၢ်က တၢ်ထီကတၢၢ်အပှၤလုၢ်တၢ်ဒိၣ် တဂၤအသိးအဃိန့ၣ် ဒီးအမံၤအခီပညီစ့ၢ်ကီးမ့ၢ်ဝဲဒၣ် King of Righteousness တၢ်တီတၢ်လိၤအကစၢ်အဃိန့ၣ် အဝဲအံၤပထံၣ်ဘၣ်သ့လၢ ဒီးပနၢ်ပၢၢ်သ့လၢ မၤလခံစတ့ဒုး ကမ့ၢ်ဝဲဒၣ်ခရံာ် ပှၤတနီၤနီၤတဲဝဲဒၣ်ဒ်န့ၣ်မ့ၢ်နီၤ. စီၤအဝဲဒုး အခီၣ်ထံးအခီၣ်ဘိ ပတသ့ၣ်ညါလီၤတံၢ်လီၤဆဲးသနာ်က့န့ၣ် ဖဲအၤဘြၤဟၣ် လဲၤလူၤက့ၤအဖိဒိၣ်ခွါ စီၤလိာ်အခါ ဒုးတၢ်ဝံၤဒီးဟဲက့ၤဆိးက့ၤတၢ်ခဲလၢာ်အခါန့ၣ် မၤလခံစတ့ဟဲသဂၢၢ်အီၤ, ဖဲမၤလခံစတ့ဟဲသဂၢၢ်အခါန့ၣ် ပထံၣ်ဘၣ်လၢ စီၤအၤဘြၤဟၣ်န့ၣ် ဟ့ၣ်ဝဲဒၣ်လၢတၢ်မနုၤလဲၣ် တၢ်ဆံဆဲၣ်ပူတပူန့ၣ် ပထံၣ်ဘၣ် ဒီးပနၢ်ပၢၢ်သ့ အဝဲန့ၣ်လီၤ. အဝဲန့ၣ်အဃိန့ၣ် ပထံၣ်ဘၣ်သ့လၢ တၢ်တခါဘၣ်နီၤ မၤလခံစတ့ဒုး အဝဲအံၤ တမ့ၢ်တၢ်ဟဲလၢတၢ်သုးတၢ်ကျဲၤလီၤတံၢ်လီၤဆဲးသနာ်က့န့ၣ် ပနၢ်ပၢၢ်သ့လၢ အဝဲန့ၣ် လၢညါလံလံန့ၣ် တၢ်ထီကတၢၢ်အပှၤလုၢ်တၢ်ဒိၣ်န့ၣ် အိၣ်ပာ်စၢၤလံန့ၣ်လီၤ. စရီယွၤဒုးထံၣ်ပှၤလုၢ်တၢ်အဒိၣ်သ့ၣ်တဖၣ်ဒ်န့ၣ် လၢယွၤအပှၤဃုထၢသ့ၣ်တဖၣ်လီၤ. ဒီးပမ့ၢ်လဲၤက့ၤအသီတခါ slide အသီတခါန့ၣ် စီၤအၤဟရိၣ်အဂ့ၢ်ကဟဲဖျါထီၣ် အဝဲဒၣ်ဒီးဟဲဝးနုာ်က့ၤလၢတၢ်မနုၤလံန့ၣ်န့ၣ် မုၢ်ကၢၢ်ဒုးပတဲလၢ prehistoric ဘၣ်နီၤ တၢ်သုးတၢ်ကျဲၤလီၤတံၢ်လီၤဆဲးတအိၣ်ဒံးဘၣ်. ဘၣ်ဆၣ်သနာ်က့အခဲအံၤ တုၤမ့ၢ်စီၤအၤဟရိၣ်တဘျီဃီန့ၣ် ပနၢ်ပၢၢ်သ့လၢ အံၣ်စရ့လးဒူၣ်တဒူၣ်အိၣ်ထီၣ်လံ. နၢ်ပၢၢ်သ့နီၤ, အံၣ်စရ့လးဒူၣ်တဒူၣ်န့ၣ် ယွၤဃုထၢလၢတၢ်မနုၤလဲၣ်. ယွၤအပှၤဃုထၢနီၤ, အဝဲသ့ၣ်တဖၣ်န့ၣ် ယွၤအပှၤဃုထၢအဃိန့ၣ် ပမ့ၢ်ကွၢ်ကဒါက့ၤ စးထီၣ်လၢ ခံမိၤၡ့ အဝဲသ့ၣ်အိၣ်ဘၣ်လၢကုၢ်အလီၢ်, ကုၢ်အလီၢ်ဝံၤတဘျီဃီန့ၣ် ဖဲန့ၣ်န့ၣ်မတၤထုးထီၣ်လၢ စီၤမိၤၡ့ ထုးထီၣ်ဝဲဒၣ်အဝဲသ့ၣ်လၢကုၢ်အလီၢ်, ဒီးတဆီတဆီအဝဲသ့ၣ်ဟဲဟဲဟဲတုၤဆူ ကစၢၢ်စံနါအခီၣ်ထံး ပှၢ်မုၢ်ကနၢဆံး, ပမ့ၢ်ကွၢ်လၢ ခံမိၤၡ့ 19 ဖဲန့ၣ်န့ၣ်, ခံမိၤၡ့ 19 တုၤလၢ လွံၢ်မိၤၡ့အဆၢဒိၣ် 9 န့ၣ် တနံၣ်ဖိလီၤ. လံာ်စီဆှံဒုးထီနီၤ, ခံမိၤၡ့တဲလဲၣ်, ခံမိၤၡ့ 19 အဝဲသ့ၣ်ဟဲတုၤဆူပှၢ်မုၢ်ကနၢအခီၣ်ထံး တုၤဖဲလဲၣ်, လွံၢ်မိၤၡ့ အဆၢဒိၣ် 9 ထဲန့ၣ်ထံန့ၣ်, ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ် အဝဲတနံၣ်ဖိလီၤ. လၢကစၢၢ်စံနါ ပှၢ်မုၢ်ကနၢဆံးဖဲန့ၣ် ကစၢၢ်စံနါအခီၣ်ထံးန့ၣ် ကစၢ်ယွၤ သူၣ်လီၤဆီလီၤဝဲဒၣ်မတၤလဲၣ်, အံၣ်စရ့လးတဒူၣ်. အံၣ်စရ့လးတဒူၣ်န့ၣ် လၢသီခါန့ၣ် ကုၢ်အလီၢ်လၢအနံၣ်ပှဲၤကယၤဘျဲၣ်လဲၣ်, 400 ဘျဲၣ်, 430. ဒီးခဲအံၤအဝဲသ့ၣ်ကအိၣ်ဆၢထၢၣ်ဒ်သိးတၢ်မနုၤလဲၣ်. ပှၤကလုာ်ဖးဒိၣ်တကလုာ်သိအဂီၢ်န့ၣ် ကစၢ်ယွၤန့ၣ် ပာ်ဃာ်အဝဲသ့ၣ်လၢ ပှၤမုၣ်ကနၢစံၣ်ဖဲန့ၣ်ဝံၤဒီး သူၣ်လီၤဆီလီၤဝဲဒၣ်ခိၣ်နၢ်သ့ၣ်တဖၣ်, ခိၣ်နၢ်သ့ၣ်တဖၣ်, ဒီးဒူၣ်တဒူၣ်တဒူၣ်တဒူၣ်အခိၣ်နၢ်သ့ၣ်တဖၣ်, ပမ့ၢ်ဖးက့ၤမ့ၢ်နီၤ အဝဲအိၣ်ဒၣ်တၢ်သူၣ်လီၤဆီလီၤအဂ့ၢ်ဆဲးလီၤ. ပမ့ၢ်ကဖးဖဲခဲန့ၣ် တုၤဒၣ်လဲာ်န့ၣ် ဖဲန့ၣ်ခိၣ်နၢ်တဂၤတဂၤမ့ၢ်ဂ့ၤ, ဒူၣ်တဒူၣ်ဘၣ်တဒူၣ်မ့ၢ်ဂ့ၤ, ဒီးအဝဲသ့ၣ်တၢ်ဖံးတၢ်မၤ အဝဲသ့ၣ်အမူဒါခဲလၢာ်အကျါန့ၣ် ဖဲအံၤ ကစၢ်ယွၤသူၣ်လီၤဆီလီၤစ့ၢ်ကီးတၢ်မနုၤလဲၣ်. တၢ်ဘူၣ်တၢ်ဘါ, တၢ်ရ့လိာ်သးဒီးယွၤအဂီၢ်န့ၣ် ဖဲအံၤန့ၣ် အဆိကတၢၢ်န့ၣ် ယွၤဃုထၢထီၣ်မတၤလဲၣ်န့ၣ် 2 မိၤၡ့ 28:1 န့ၣ်တဲဝဲဒၣ်, အဝဲကစၢ်ယွၤတဲဝဲဒၣ်မတၤလဲၣ်န့ၣ် စီၤမိၤၡ့, ဒီးနဲဒၣ်အံၤ ဒုးဟဲဘူးဒီးနၤ, နဒီပုၢ်ဝဲၢ်စီၤအၤဟရိၣ်, ဒီးအဖိခွါအိၣ်ဒီးအီၤတဖၣ်, လၢပှၤအံၣ်စရ့လးဖိအကျါ, ဒ်သိးအကမၤပှၤလုၢ်တၢ်ဒိၣ်အတၢ်လၢယဂီၢ်. မတၤအဂီၢ်လဲၣ်. ကစၢ်ယွၤအဂီၢ် ပှၤလုၢ်တၢ်ဒိၣ်သ့ၣ်တဖၣ်န့ၣ်. ဝံၤဒီးတဲဝဲဒၣ်ဒ်လဲၣ်, စီၤအၤဟရိၣ်, ဒီးစီၤအၤဟရိၣ်အဖိခွါစီၤနဒၤ, ဒီးစီၤအဘံဟူၣ်, စီၤအလၤယစၢ်, ဒီးစီၤအံသမၤတက့ၢ်. စီၤဖဲအံၤန့ၣ် ကစၢ်ယွၤစးထီၣ်သူၣ်လီၤတၢ်ဘူၣ်တၢ်ဘါ ခိၣ်နၢ်လၢအမ့ၢ်မတၤလဲၣ်. ပှၤလုၢ်တၢ်အဒိၣ်လၢအမ့ၢ်စီၤအၤဟရိၣ်. ဒီးယဖးဘၣ်လံာ်ဖိတဘ့ၣ်န့ၣ် အဝဲထိၣ်သတြီၤဝဲဒၣ် ဝံခဲဝံအဂ့ၢ်ရှဲကပာ်ထီၣ်နီၤ, ဝံဒီးပှၤလုၢ်တၢ်အဒိၣ်ဒဲး, တၢ်လၢဝံဒီးပှၤလုၢ်တၢ်အဒိၣ်န့ၣ်ဒဲး အမူဒါလဲၤလီၤဆီ အတၢ်အမဲာ်အကွၢ်ဝဲနီၤ, အမဲာ်အကွၢ်. ပှၤလုၢ်တၢ်အဒိၣ်န့ၣ် အါဒၣ်တက့ၢ်ခဲအမူဒါရှဲကပာ်ဝဲ အဝဲသ့ၣ်ဘၣ်လုၢ်တၢ်တဘ့ၣ် လုၢ်တၢ်အဃိန့ၣ် အဝဲဘၣ်ကွၢ်ယွၤ, အလီၢ်ခံန့ၣ်မတၤကဘၣ်အိၣ်လဲၣ်, ကမျၢၢ်အိၣ်. မ့မ့ၢ်ဝံစ့ၢ်ဒီးအမူဒါန့ၣ် အဝဲဘၣ်ဟံးဝဲဒၣ်ယွၤအကလုၢ်ကထါ, ခီပန့ၣ် ယွၤန့ၣ်အိၣ်လၢအဝဲအလီၢ်ခံ အချၢဃုယွၤနဲၣ်တၢ်, ဝံဒီးအဝဲကတိၤတၢ်ဆူမတၤလိၤလိၤလဲၣ်, ပှၤဂီၢ်မုၢ်လိၤလိၤ. စီၤအဝဲသ့ၣ် function ရှဲဝဲနီၤ တဒ်သိးဘၣ်ပထံၣ်ဘၣ်. စီၤအဝဲန့ၣ်အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ဖဲအံၤန့ၣ် လၢတၢ်သူၣ်လီၤဆီလီၤခဲလၢာ်အကျါန့ၣ် ကစၢ်ယွၤက့ၤသူၣ်ကျဲက့ၤတၢ်ဘူၣ်တၢ်ဘါအကျဲန့ၣ် အဆိကတၢၢ်န့ၣ် အဝဲပာ်ဝဲဒၣ် ပှၤလုၢ်တၢ်အဒိၣ်န့ၣ် ပထံၣ်ဘၣ်. ပာ်ဝဲဒၣ်ပှၤလုၢ်တၢ်အဒိၣ်န့ၣ် မတၤအဂီၢ်လဲၣ်. အဝဲအဂီၢ်လီၤ. ယဂီၢ် လံာ်စီဆှံတဲဝဲဒၣ်. အဝဲန့ၣ်အဃိန့ၣ် ပကမံလဲၤက့ၤ slide အသီတခါအီၤနီၤ န့ၣ် ယွၤဃုထၢပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်မ့ၢ်ပှၤလၢ ဘၣ်တၢ်ဃုထၢလၢယွၤအဂီၢ်အဃိန့ၣ် ယွၤမၤစီဆှံဝဲဒၣ်. ယွၤမၤစီဆှံဝဲဒၣ်. အဝဲန့ၣ်အဃိန့ၣ် ဖဲယအဲၣ်ဒိးမၤလီၤတံၢ်က့ၤတၢ်ကတိၤ စီဆှံဘၣ်နီၤ, တချုးလၢအဝဲန့ၣ်အခါန့ၣ် ပကဖးသကိး 2 မိၤၡ့ 24 အဆၢဖိ 44, ဒီးယကမၤစီဆှံထီၣ်တၢ်အိၣ်ဖှိၣ်အဒဲ, ဒီးတၢ်လုၢ်အလီၢ်, ဒီးယကမၤစီဆှံထီၣ် စီၤအၤဟရိၣ်ဒီးအဖိခွါတဖၣ်, ဒ်သိးအကမၤပှၤလုၢ်တၢ်ဒိၣ်အတၢ်လၢယဂီၢ်လီၤ. လၢကမၤပှၤလုၢ်တၢ်ဒိၣ်တၢ်မၤလၢယွၤအဂီၢ်န့ၣ် ယွၤကမၤတၢ်မနုၤလဲၣ်. စီဆှံအီၤ. စီၤဖဲန့ၣ်ယအဲၣ်ဒိး ပှၤတနီၤနီၤဘၣ်သ့ၣ်သ့ၣ်ကသ့ၣ်ညါတ့ၢ်လံ, ပှၤတနီၤနီၤဒုးကမ့ၢ်အသီသ့ၣ်သ့ၣ်ဘၣ်နီၤ. ယဲယနီၢ်ကစၢ်ဒၣ်ဝဲစ့ၢ်ကီး ယဂီၢ်န့ၣ်တၢ်ကတိၤလၢ ယဃုထံၣ်သ့ၣ်ညါအီၤနီၤ. ဘၣ်မနုၤအဃိလဲၣ် တချုးယထီၣ်လံာ်စီဆှံကၠိအခါမး တၢ်လၢပှၤသိၣ်လိယၤမးနီၤ, ယမ့ၢ်တဲန့ၣ် ယသရၣ်သိၣ်လိယၤ, ဖိဧၢ, တဲဝဲဒၣ်, နကလဲၤထီၣ်လံာ်စီဆှံကၠိ, တၢ်ကတိၤလၢပနၢ်ဟူညီနုၢ်န့ၣ် ကမ့ၢ်တၢ်မနုၤလဲၣ်. ပာ်စီဆှံနသး, ပာ်စီဆှံနသးတၢ်ကတိၤန့ၣ် ပနၢ်ပၢၢ်သ့ဒ်လဲၣ်. သုနၢ်ပၢၢ်ဒ်လဲၣ်. အခဲအံၤတၢ်ကတိၤတဖျၢၣ်အံၤန့ၣ် သရၣ်သမါ ပှၤမတၤဂ့ၤမတၤဂ့ၤန့ၣ် စံၣ်တဲၤတဲလီၤတၢ်အကျါန့ၣ် အါဒၣ်တက့ၢ်ပာ်တမ့ၢ်, ပာ်စီဆှံသုသး, ပပာ်စီဆှံပသးသ့ဒ်လဲၣ်. ဒီးအါဒၣ်တက့ၢ် အဝဲန့ၣ်အဃိ ယသံကွၢ် ယဟးသံကွၢ်မး ယဟးသံကွၢ်ပှၤဂၤတဲဝဲဒၣ်, ပာ်စီဆှံသးဆံးတၢ်န့ၣ်မ့ၢ်တၢ်မနုၤလဲၣ်. အါတက့ၢ်တၢ်စံးဆၢဟဲဒ်အံၤန့ၣ်, ဖးလံာ်စီဆှံ, ဘါထုကဖၣ်, ဒုးတၢ်အီၣ်, ပစီဆှံထီၣ်ဧါ. မ့ၢ်ဘၣ်န့ၣ် မ့ၢ်ဘၣ်န့ၣ်, okay နီၤ, မ့ၢ်တဂၤဒီးတဂၤဒု interpretation တယဲလၢဒ်အံၤလီၤ. အဃိန့ၣ် ယဲယဂီၢ်န့ၣ် အဃိန့ၣ် ကဲထီၣ်တၢ်သံကွၢ်ဖးဒိၣ်လီၤ. ဝံၤဒီးအဃိန့ၣ် ယလဲၤထီၣ်လံာ်စီဆှံကၠိမး, လဲၤထီၣ်လံာ်စီဆှံကၠိခါန့ၣ် ပသရၣ်ဒိၣ်ယဲဝဲန့ၣ် ပ roommate လီၤ, ပကတဲာ်န့ၣ်ဘူးလီၤအသးလီၤ. အါတက့ၢ် ပလံာ်စီဆှံကၠိ ပထီၣ်လၢ KPTS ခါန့ၣ် dorm prayer အိၣ်, dorm prayer အိၣ်တဘျီဃီန့ၣ် ပဘၣ်ပၢၢ်ထီၣ် 5 နၣ်ရံၣ်, ပလဲၤလီၤ. ယၤလၢယလဲၤလီၤ. ယမ့ၢ်တဲန့ၣ် ယလဲၤပာ်စီဆှံအသးလီၤ. ယလဲၤပာ်စီဆှံ ယလဲၤဘါယွၤဝံၤဒီး ယမ့ၢ်ဟဲက့ၤတဘျီဃီန့ၣ် ယထံၣ်ဝဲဒၣ်ယသကိးဆၢမံဘျီဃီန့ၣ် ဝံတၢ်ဃါဘၣ်ယၤတမုာ်ဘၣ်, ယသးထီၣ်, ယသးထီၣ်, ပလဲၤဘါယွၤဝံၤဒီး ပထံၣ်ပသကိးဟဲက့ၤ ဒီး ပကဒူးကဒ့ၣ် ပပာ်ဒ့ၣ်ပာ်ကမၣ် ပသကိးလၢတဘါယွၤန့ၣ် အဝဲပလဲၤပာ်စီဆှံပသး အဝဲန့ၣ်တဘျီကပှၤပျိာ်သးန့ၣ် ပဟဲဘါယွၤဝံၤဒီး တုၤမ့ၢ်ပက့ၤတဘျီဃီ ပထံၣ်ပှၤဂၤ နတဂၤအိၣ်ဘူးဒ်နတဟဲဘါယွၤဘၣ်မနုၤလဲၣ်. နနီၢ်ကစၢ် ဟဲရ့လိာ်သးဒီးယွၤန့ၣ် နကပာ်ဒ့ၣ်ပာ်ကမၣ်ပှၤဂၤဧါ. အဝဲန့ၣ်အဃိန့ၣ် ယဖးဘၣ် အဝဲန့ၣ်မ့ၢ်နီၤ ကပျၢ်ဖိ Your holiness, my loneliness. တဘျီတခီၣ် ပစီဆှံကဲၣ်ဆိးအဃိန့ၣ် ပှၤဂၤအဂီၢ်ကဲထီၣ်တၢ်မနုၤလဲၣ်. Lonely. အိၣ်ထဲနဟးပာ်ဒ့ၣ်ပာ်ကမၣ်တၢ်န့ၣ်, စီၤအဝဲန့ၣ်အဃိန့ၣ် တၢ်သံကွၢ်ဖးဒိၣ်လၢယဂီၢ်လီၤ. စီၤတချုးလၢပဆိကမိၣ်တၢ်ကတိၤဝဲန့ၣ်တဖျၢၣ်ဒံးအခါန့ၣ် တၢ်စံးဆၢဒံးအခါန့ၣ် ပအဲၣ်ဒိးမၤလိတၢ်ကတိၤအီၤနီၤ. Consecrate, consecrate အခီပညီန့ၣ် ဝဲပပှၤကညီကျိာ်န့ၣ် ကမ့ၢ်တၢ်မနုၤလဲၣ်. စီဆှံလီၤ. အခဲအံၤန့ၣ် တဟါဘၣ်တဟါဒု တၢ်ရဲၣ်တၢ်ကျဲၤမံဝဲန့ၣ် တၢ်ပာ်စီဆှံသးတၢ်ဘါအိၣ်ဘၣ်. ဝဲပကိးလၢတၢ်ပာ်စီဆှံသးတၢ်ဘါ ဘၣ်ဆၣ်နာ်က့ ကလီၤဝါကျိာ်န့ၣ် တၢ်မနုၤလဲၣ်. Consecration လီၤ. ဘၣ်ဆၣ်နာ်က့ ဝဲပပှၤကညီန့ၣ် consecration အဂီၢ်န့ၣ် တၢ်ကတိၤအိၣ်ဧါ. တၢ်ကတိၤတအိၣ်ဘၣ် ဖျါဒ်န့ၣ်. ခံခါတခါ saint, saint တၢ်ကတိၤတဖျၢၣ်ဒုးပသ့ၣ်ညါလီၤဘၣ်နီၤ. ပှၤစီဆှံ စီၤမတၤ, ပှၤစီဆှံ Martin Luther, ပှၤစီဆှံ Mother Teresa အမဲာ်ညါန့ၣ် ဝဲပပှၤကညီဒုသူဝဲဒၣ်စီဆှံလီၤ. ကလီၤဝါကျိာ်န့ၣ်သူဝဲဒၣ်ဒ်လဲၣ်. Saint. ဆိုတော့ consecrate ဒီး saint န့ၣ် ဖဲလဲၣ်တခါ အပတီၢ်ကထီတစဲးလဲၣ်. Saint ကထီထီၣ်. Okay နီၤ, saint ကဲအကတၢၢ်တဖျၢၣ် holy, holy အခီပညီန့ၣ် လၢပပှၤကညီကျိာ်စ့ၢ်ကီး စီဆှံလီၤ. ဘၣ်ဆၣ်နာ်က့ တၢ်ကတိၤ holy န့ၣ် ပဆိးကါလၢမတၤအဂီၢ်လဲၣ်. ကစၢ်ယွၤအဂီၢ်. Holy Bible, Holy God, Holy people အိၣ်ဧါ. အိၣ်တသ့ဘၣ်. Holy စံးတၢ်န့ၣ် set apart, ပဘၣ်ထုကဖၣ်လိာ်အသးလီၤ. ပထုကဖၣ်ဒီး ပတဲလၢပဟဲရ့လိာ်သးဒီးယွၤနာ်က့န့ၣ် မုၢ်ကပတဲတၢ်အီၣ်တၢ်အီ အနၣ်ရံၣ် 10 မံဘၣ် 10 နၣ်ရံၣ် ပဟၢဖၢသီၣ်ထီၣ်ဘျီဃီန့ၣ် ပဂုာ်ကျဲးစၢး set apart လီၤ. ဘၣ်ဆၣ်နာ်က့ ပဟၢဖၢ set apart တ့ဧါ. ပဟၢဖၢဘၣ် ကြူးကြၤ ကြူးကြၤ ကြူးကြၤ, ဒီးယတဲမး ပဒုးတၢ်အီၣ်လၢလံာ်စီဆှံကၠိန့ၣ် ဟ့ၣ် ပပှၤကၠိဖိတဲဝဲဒၣ်ဒ်လဲၣ် ပမၤတၢ်တမုာ်ထူၣ်လီၤ. 12 နၣ်ရံၣ်ဘူးထီၣ်လံၤလံၤ နၣ်ရံၣ်တခါဃၢလံၤလံၤလီၤ. နၣ်ရံၣ်တခါန့ၣ် ဃၢထီၣ်လၢတၢ်မနုၤလဲၣ်. ကဘူးထီၣ်လၢ 12 နၣ်ရံၣ်မး, အဝဲအံၤ အဝဲသ့ၣ်တလဲၤခီဖျိဘူးတၢ်စရီလၢအဝဲသ့ၣ်ဂီၢ်ကီးတၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ဖဲအံၤတၢ်ကတိၤသၢဖျၢၣ်, တၢ်ကတိၤသၢဖျၢၣ်န့ၣ် consecrate စ့ၢ်ကီးဝဲပပှၤကညီကျိာ်န့ၣ် စီဆှံ saint စ့ၢ်ကီး စီဆှံ holy စ့ၢ်ကီး စီဆှံ. ဘၣ်ဆၣ်သနာ်က့ ဖဲအံၤတၢ်ကတိၤသၢဖျၢၣ်အဖီခိၣ်န့ၣ် ပမ့ၢ်ခွဲးက့ၤခံဘၣ်န့ၣ် ဘၣ်ထွဲဒီးယွၤန့ၣ် ဖဲလဲၣ်တခါလဲၣ်. Holy. ပှၤကညီ ကဒုးထီၣ်ဘးအပတီၢ်အဒိၣ်ကတၢၢ်န့ၣ် ကမ့ၢ်ထဲလဲၣ်လီၤလဲၣ်. Saint လီၤ. အခဲအံၤဝဲပဖှဲခဲလၢာ်ဒုး ပပတီၢ်ကအိၣ်ဖဲလဲၣ် consecrate လီၤ. ကဲ okay အဝဲအံၤန့ၣ် ပမ့ၢ်နၢ်ပၢၢ်ခါန့ၣ် ဝံၤလီၤ. တဘျီတခီၣ်န့ၣ် ဘၣ်မနုၤအဃိယခွဲးပျၢ်ဒ်လဲၣ်န့ၣ် တုၤမ့ၢ် တဘျီတခီၣ် ပစံၣ်တဲၤတဲလီၤတၢ်အခါန့ၣ် ပတဲမး ယွၤအပှၤဂီၢ်မုၢ် ယွၤအပှၤစီဆှံဘျီဃီန့ၣ် တဘျီတခီၣ် ပကဖိထီၣ်ဘၣ်. အနီၢ်နီၢ်န့ၣ် ပကဖိထီၣ်စံးန့ၣ် အဝဲန့ၣ်အဃိ တဘျီတခီၣ်ပဆိကမိၣ် ပတလီၤဆီလၢ ပှၤတခီဘီမုၢ် အဝဲပှၤတဲဆါတၢ်တမ့ၢ်ဘၣ်နီၤ ဗုဒ္ဓဘာသာ သာသနာအနွယ်ဝင် သူတော်စင်အပေါင်းတို့ခင်ဗျာ အနွယ်ဝင်လိုက်တာနဲ့ ဘာဖြစ်သွားလဲ သူတော်စင် ဝဲပတလီၤဆီလိာ်သးဘၣ်. ပတလီၤဆီ, ဘၣ်ဆၣ်သနာ်က့ဖဲအံၤန့ၣ် တၢ်လၢယအဲၣ်ဒိးမၤလီၤတံၢ်န့ၣ် စီဆှံ စီဆှံသနာ်က့န့ၣ် ဝဲပတီၢ်န့ၣ် အိၣ်ဒၣ်ပဂုာ်ကျဲးစၢး consecrate လီၤ. အဃိန့ၣ်အဃိန့ၣ် တနံၤညါအံၤ ပအဲၣ်ဒိးဆိကမိၣ်က့ၤ ပ consecrate အခဲအံၤန့ၣ် ကစၢ်ယွၤမၤကဆှီထီၣ်မတၤလဲၣ်. ပှၤလုၢ်တၢ်အဒိၣ်, အဝဲသ့ၣ်ဒုးအပတီၢ်ကလဲၤထဲလဲၣ်တသ့ၣ်ညါဘၣ်. ဘၣ်ဆၣ်သနာ်က့ ဝဲပစီဆှံသ့ဧါန့ၣ် တၢ်သံကွၢ်ပအဲၣ်ဒိးစံးဆၢဘၣ်နီၤ. ကဲ ပကဆိကမိၣ်အသိး ဝဲပစီဆှံသ့ဧါ. စီဆှံသ့ပှဲၤဒုးထဲလဲၣ်. Saint အထံၣ်လီၤ. ဘၣ်ဆၣ်သနာ်က့ ဝဲပဘျၢထံခရံာ်ဖိ history ဒုး saint ပတနၢ်ဟူဒံးဘၣ်. မ့ၢ်ဧါ, Roman Catholic ဒုးအိၣ်ဒံးနီၤ. ဘၣ်ဆၣ်သနာ်က့ ဝဲပဘျၢထံခရံာ်ဖိလၢပဆိကမိၣ် ပြၢထီၣ် title အိၣ်န့ၣ်နီၤ, ပသရၣ်ဒိၣ်ဆၢ, မ့ၢ်မ့ၢ်ဒ်သိးပဖူမူလၢာ်ဆၢတၢ်ဆၢဆူၣ် ပကြၢးထီထီၣ်န့ၢ်တၢ်မနုၤလဲၣ်. Saint ဖူမူလၢာ် ထီၣ်ဘးမး, ဝဲမ့မ့ၢ်ယၤဒုးကအိၣ်ဒၣ် ဂုာ်ကျဲးစၢးဒ်အဖၢမုၢ်လီၤအဃိန့ၣ် consecrate လီၤ. အဝဲန့ၣ်အဃိန့ၣ် ယထဲနုာ်ကတၢ်သံကွၢ်ဘၣ်နီၤ, ပစီဆှံသ့ဧါ. ဝံၤဒီး ပစီဆှံထီၣ်အဂ့ၢ်န့ၣ် ပသ့ၣ်ညါလၢကျဲဒ်လဲၣ်. အခဲအံၤပကဆိကမိၣ်ကျဲအဃိန့ၣ်, ဝံၤဒီး ယအဲၣ်ဒိးပာ်ဖျါထီၣ်က့ၤလၢတၢ်ဂ့ၢ်သၢခါတခါ, စီၤပီလူးအတၢ်ပာ်ဖျါလၢပှၤသ့းစၤလနံဖိဘၣ်နီၤ. အဝဲန့ၣ်အဃိန့ၣ် ပကလဲၤသကိး slide သီတခါဘၣ်နီၤ. ပကဘၣ်စီဆှံဒီး ဖဲအံၤန့ၣ် ဖျါထီၣ်လံနီၤ. တဖျါထီၣ်လံဘၣ်နီၤ. ဒ်လဲၣ်ဂ့ၤ, မ့ၢ်တဖျါထီၣ်ဒ်လဲၣ် ပကိးထီၣ် ပလံာ်စီဆှံမ့ၢ်အိၣ်န့ၣ် ပကိးထီၣ်သကိး 1 သ့းစၤလနံ အဆၢဒိၣ် 2 အဆၢဖိ 10. တၢ်စံးဆၢအဝဲန့ၣ် ယမၤန့ၢ်က့ၤလၢ ဖဲယဟးဖးစီၤပီလူးအဂ့ၢ်အခါန့ၣ် သရၣ်တဂၤအတၢ်စံးဆၢဘၣ်နီၤ. ဘၣ်မနုၤအဃိလဲၣ်န့ၣ် သ့းစၤလနံတၢ်အိၣ်ဖှိၣ်န့ၣ်ဒီး စီၤပီလူး လဲၤဘၣ်တၢ် တဘျးဖိလီၤ, အနွံဖိလီၤ. တုၤမ့ၢ်အဝဲမၤတၢ်သးခုကစီၣ်တၢ်မၤလၢသ့းစၤလနံတၢ်အိၣ်ဖှိၣ်ဝံၤဒီးဖဲန့ၣ် ယူဒၤ ဖိသ့ၣ်တဖၣ်မ့ၢ်နီၤ, ပှၤယူဒၤဖိတနီၤနီၤန့ၣ် ခီမ့ၢ်န့ၣ် အဲၣ်ဒိးမၤဃုတၢ်ကမၣ်အဃိန့ၣ် စီၤပီလူးဘၣ်ဃ့ၢ်ထွါထီၣ်ကွံာ်လၢသ့းစၤလနံဖဲန့ၣ်. ဆိုတော့ သ့းစၤလနံတၢ်အိၣ်ဖှိၣ်လၢစီၤပီလူးလဲၤစံၣ်တဲၤတဲလီၤ ဒီးကဲထီၣ်ခရံာ်ဖိန့ၣ် စှၤနွံအတီၢ်ပူၤကဲထီၣ်ခရံာ်ဖိတဘျီဃီန့ၣ် အဂ့ၢ်ကယီၣ်မ့ၢ်တယီၣ်လဲၣ်. အဂ့ၢ်တယီၣ်ဘၣ်. ဒီးဆိကမိၣ်ဆါအီၤနီၤ, ပှၤယူဒၤဖိ ပှၤယူဒၤဖိန့ၣ် အဝဲသ့ၣ်ကဲထီၣ်ပှၤခရံာ်ဖိအဃိန့ၣ် ကဘၣ်အိၣ်မူဒ်ပှၤခရံာ်ဖိန့ၣ် အဝဲသ့ၣ်အဂီၢ်အဆင်ပြေဧါ. အဆင်တပြေဘၣ်, ကဘၣ်အိၣ်မူဒ်လဲၣ်န့ၣ် အဝဲသ့ၣ်တနၢ်ပၢၢ်ဘၣ်. တနၢ်ပၢၢ်ဘၣ်အဃိန့ၣ် အဝဲသ့ၣ်ဖဲ စီၤပီလူးဃ့ၢ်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  လဲၤတုၤဆူကရံၣ်သူးအခါန့ၣ် ပှၤသ့းစၤလနံဖိသ့ၣ်တဖၣ်န့ၣ် ကွဲးသံကွၢ်ဝဲဒၣ် စီၤပီလူး ပကဘၣ်အိၣ်မူဒ်သိးပှၤခရံာ်ဖိဒ်လဲၣ်. ဒီးဘၣ်အိၣ်မူဒ်သိးပှၤခရံာ်ဖိဒ်လဲၣ်အခါန့ၣ် စီၤပီလူးအတၢ်စံးဆၢအဝဲအံၤပာ်ထွဲ လၢတၢ်နဲၣ်ကျဲအခါန့ၣ် စီၤပီလူးတဲဝဲဒၣ် သုကဘၣ်အိၣ်မူဒ်လဲၣ်န့ၣ် 1 သ့းစၤလနံ အဆၢဒိၣ် 2 အဆၢဖိ 10 တဲဝဲဒၣ်ဒ်လဲၣ်. သုမ့ၢ်ပှၤအုၣ်အသး ဒီးယွၤစ့ၢ်ကီး လၢပအိၣ်စီစီဆှံဆှံ, ဒီးတီတီလိၤလိၤ, ဒီးတၢ်ပာ်တၢ်ကမၣ်လၢပလိၤအလီၢ်တအိၣ်ဘၣ်လၢ ပှၤစူၢ်က့ၤနာ်က့ၤသုဝဲအကျါ ဒ်လဲၣ်ဒ်လဲၣ်န့ၣ်လီၤ. ဖဲအံၤန့ၣ် ယမၤဃာ် bracket ဖိ bracket ဖိဒီးယမၤဃာ် တၢ်ကတိၤ အဂီၤဖိနီၤ. ပကကွၢ်စၢ်မး စီၤပီလူးတဲဝဲဒၣ်ဒ်လဲၣ်န့ၣ် ပဘၣ်အိၣ်ဒ်လဲၣ်, စီစီဆှံဆှံစံးတၢ်န့ၣ် လံာ်စီဆှံအခီပညီတဘ့ၣ်န့ၣ် စီၤပီလူးတဲဝဲဒၣ် သ့းစၤလနံဖိသ့ၣ်တဖၣ်ဧၢ, သုဘၣ်သုမ့ၢ်တၢ်မနုၤလဲၣ်, ပှၤအုၣ်အသး, ပှၤအုၣ်အသးလၢပှၤတခီဘီမုၢ်သ့ၣ်တဖၣ်အဂီၢ်အဃိန့ၣ် သုကဘၣ်အိၣ်မူစီစီဆှံဆှံဒဲး, သုကဘၣ်အိၣ်မူစီစီဆှံဆှံအခီပညီန့ၣ် bracket ဖိန့ၣ် အဝဲထဲနုာ်တၢ်မနုၤလဲၣ်. သုကဘၣ်အိၣ်မူ တီတီလိၤလိၤ, တၢ်ပာ်တၢ်ကမၣ်လၢအလိၤသုတအိၣ်တဂ့ၤဒဲး. ရှဲဧါ, နမ့ၢ်အိၣ်မူတီတီလိၤလိၤဒီး နတၢ်အိၣ်မူန့ၣ် ပူၤဖျဲးဒီးတၢ်ကမၣ်လံန့ၣ် အဝဲနအိၣ်မူဒ်လဲၣ်. စီစီဆှံဆှံလီၤ. တမ့ၢ် holy ဘၣ်. အဝဲန့ၣ်အဃိန့ၣ် Saint Mother Teresa အိၣ်မူတီတီလိၤလိၤမ့ၢ်တအိၣ်မူလဲၣ်. အိၣ်မူပူၤဖျဲးဒီးတၢ်ပာ်ဒံးပာ်ကမၣ်မ့ၢ်တပာ်ဒံးပာ်ကမၣ်လဲၣ်. အဝဲန့ၣ်မ့ၢ်ဝဲဒၣ် တၢ်အိၣ်မူစီစီဆှံဆှံလီၤ. တမ့ၢ် holy ဘၣ်. Consecrate, consecrate အဝဲန့ၣ်အဃိန့ၣ် တဘျီတခီၣ်ဝဲပသရၣ်သမါဆှၢန့ၣ် လၢတၢ်ကစီၣ်ပူၤန့ၣ် ပဟ့ၣ်အ့ၣ်စၢ်, ယတဲယပှၤကၠိဖိဆှၢ, သုမ့ၢ်ဟ့ၣ်တၢ်ကစီၣ်န့ၣ် တဘၣ်ဟ့ၣ်အ့ၣ်စၢ်တဂ့ၤ. အခဲတဘျီတခီၣ် ပမ့ၢ်ပာ်သးန့ၣ် ပမ့ၢ်တဲန့ၣ် ဝိညာဉ်တုံးန့ၣ်ယါန့ၣ်, တမ့ၢ်, ဒ်ပမ့ၢ်ပှၤခရံာ်ဖိအသိး ပကဘၣ်စီဆှံ ပကဘၣ်အိၣ်မူစီဆှံဘၣ်ဆၣ်သနာ်က့ အလီၢ်ခံန့ၣ် ပကဘၣ်အိၣ်မူဒ်လဲၣ်တဲပျး, တတဲပျးဘၣ်အဃိန့ၣ် ပှၤဟ့ၣ်ဒံးအ့ၣ်စၢ်လီၤန့ၣ်, မ့မ့ၢ်တမ့ၢ်လဲၣ်. ဒီးအဝဲန့ၣ်အဃိန့ၣ် စီၤပီလူးန့ၣ်တဟ့ၣ်အ့ၣ်စၢ်ဘၣ်. ပှၤသ့ၣ်စၤလနံဖိသ့ၣ်တဖၣ်ဧၢ, အခဲသုကဲထီၣ်ခရံာ်ဖိလံ. သုပိာ်ခရံာ်ခံလံအဃိန့ၣ် သုကဘၣ်အိၣ်မူဒ်လဲၣ်. စီစီဆှံဆှံ, စီစီဆှံဆှံစံးတၢ်န့ၣ် ကဘၣ်အိၣ်မူတီတီလိၤလိၤလၢယွၤကလုၢ်ကထါဖီခိၣ်, သုကဘၣ်ပူၤဖျဲးဒီးတၢ်မနုၤလဲၣ်. တၢ်ပာ်ဒံးပာ်ကမၣ်, အဝဲအံၤပဝဲပှၤခရံာ်ဖိအိၣ်မူတသ့ဧါ. ဂုာ်ကျဲးစၢးတသ့ဧါ. အဝဲန့ၣ်မ့ၢ်ဝဲဒၣ် consecration လီၤ. ဆိုတော့ ပကဘၣ်သူၣ်လီၤဆီလီၤလၢတၢ်မနုၤလဲၣ်. ယွၤအကလုၢ်ကထါဖီခိၣ် တီတီလိၤလိၤ ယွၤကလုၢ်ကထါသိၣ်လိဒ်လဲၣ်. အဝဲန့ၣ်မ့ၢ်ဝဲဒၣ် 2026 နံၣ်အဂီၢ်န့ၣ် တၢ်ပာ်စီဆှံသးလီၤ. ယတၢ်ပလၢၢ်ဘၣ်. ဆိုတော့ စီၤလူးဒိၣ်, ပှၤမ့ၢ်ထံၣ်နတၢ်ကမၣ်တခါခါလံဒုး နတအိၣ်မူစီစီဆှံဆှံဒံးဘၣ်. အခီပညီန့ၣ် တဘျီတခီၣ် မူကဲၤပတဲမ့ၢ်နီၤ, ယလဲၤ dawn prayer, ယလဲၤဖးလံာ်စီဆှံ, ယလဲၤဘါထုကဖၣ်ဝံၤဒီး ယဟဲထံၣ်ပှၤဂၤတၢ်ကမၣ်တဘျီဃီန့ၣ် အဝဲအံၤ ယပာ်စီဆှံသး No, အဝဲပတကိးလၢတၢ်ပာ်စီဆှံသး, နဟဲဘါယွၤဝံၤဒီး နထံၣ်ထဲပှၤဂၤတၢ်ကမၣ်လံန့ၣ် အဝဲတမ့ၢ်တၢ်ပာ်စီဆှံသးဘၣ်. စီၤပီလူး အဝဲန့ၣ်အဃိန့ၣ် ယမၤန့ၢ်က့ၤ အခီပညီလံ ယသးမံက့ၤ ပာ်စီဆှံသး ခဲအံၤဝဲန့ၣ်အဃိ ယတဲဖိ, နဘၣ်ပာ်စီဆှံသးစံးတၢ်န့ၣ် ဂုာ်ကျဲးစၢးအိၣ်မူ တီတီလိၤလိၤ, ပူၤဖျဲးဒီးတၢ်ပာ်ဒံးပာ်ကမၣ်ဒ်ပှၤခရံာ်ဖိတဂၤအသိး, အဝဲမတၤအမူဒါလဲၣ်, ပှၤလုၢ်တၢ်အဒိၣ်မူဒါ, ပှၤလုၢ်တၢ်အဒိၣ်မူဒါ. အဝဲန့ၣ်အဃိန့ၣ် ကစၢ်ယွၤတဲ ယကမၤစီဆှံ, ကဲ ပကကွၢ်သကိးခံဆၢတဆၢ, 1 သ့းစၤလနံ 3:13 န့ၣ်, ဒ်သိးဖဲပကစၢ်ယ့ၣ်ၡူးခရံာ်ဟဲအိၣ်ဒီးအပှၤစီဆှံခဲလၢာ်ဒီး, သုကအိၣ်ဂၢၢ်ဆိးကျၢၤလၢတၢ်စီဆှံအပူၤလၢယွၤဒီးပၢ်မဲာ်ညါ bracket, တၢ်ပာ်တၢ်ကမၣ်လၢသုလိၤအလီၢ်သုတအိၣ်တဂ့ၤ. အဝဲန့ၣ်အဃိန့ၣ် တၢ်ဝဲန့ၣ် ပ consecrate တသ့, သ့လီၤ. Consecrate အဝဲအဖီခိၣ် ပစီဆှံထီၣ်သ့လီၤ. ဆိုတော့ ပထီၣ်ဆူ saint အပတီၢ်သ့မ့ၢ်တသ့လဲၣ်. အဝဲအံၤလီၤ. မ့မ့ၢ် holy ဒုး ကမ့ၢ်ဝဲဒၣ်မတၤအဂီၢ်လဲၣ်န့ၣ် ယွၤအဂီၢ်လီၤ. ပ holy တသ့ဘၣ်. ပ holy တသ့ဘၣ်. အဝဲန့ၣ်အဃိန့ၣ် ပှၤမ့ၢ်တဲလၢ သုမ့ၢ်ပှၤစီဆှံန့ၣ် သုကဘၣ်နၢ်ပၢၢ်ဃာ်လၢ အိၣ်မူတီတီလိၤလိၤ ပူၤဖျဲးဒီး တၢ်ပာ်ဒံးပာ်ကမၣ်န့ၣ် အဝဲအံၤ ပဝဲခရံာ်ဖိအတၢ်သိၣ်လိအတၢ်နဲၣ်ကျဲန့ၣ်လီၤ. အကတၢၢ်တခါ 1 သ့းစၤလနံ အဆၢဒိၣ် 4 အဆၢဖိ 3 န့ၣ်, အဂ့ၢ်ဒ်အံၤ, ယွၤတၢ်ဘၣ်အသးန့ၣ်မ့ၢ်တၢ်အံၤ, ဒ်သိးသုကအိၣ်ကစီကဆှံ, ဒီးသုကဟးဆှဲးတၢ်မၤကမၣ်မုၣ်ကမၣ်ခွါ. ဆိုတော့ အဝဲအံၤလၢ တၢ်အိၣ်ပူၤဖျဲးဒီးတၢ်မၤကမၣ်မုၣ်ကမၣ်ခွါစ့ၢ်ကီး အဝဲန့ၣ်မ့ၢ်ဝဲဒၣ် တၢ်စီဆှံတခါလီၤ. ဘၣ်ဆၣ်သနာ်က့ ပမ့ၢ်ပာ်သးန့ၣ် ပဝဲပသရၣ်သမါမ့ၢ်သိၣ်လိန့ၣ် သိၣ်လိဒၣ်တၢ်မနုၤလီၤလဲၣ်. တၢ်မၤကမၣ်မုၣ်ကမၣ်ခွါတခါလီၤ. တၢ်အဖီခိၣ်ခံခါန့ၣ် ပပာ်သး မ့ၢ်ဧါ, ပတပာ်သးဘၣ်နီၤ. အဝဲန့ၣ်အဃိန့ၣ် တၢ်လၢယအဲၣ်ဒိးတဲဖဲအံၤန့ၣ် ပအိၣ်မူ consecrate, ပအိၣ်မူ saints ကသ့အဂီၢ်န့ၣ် ပကဘၣ်အိၣ်မူတီတီလိၤလိၤဒီး ပကဘၣ်အိၣ်မူပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်န့ၣ် အဝဲန့ၣ်မ့ၢ်ဝဲဒၣ် ပတၢ်ပာ်စီဆှံတၢ်လီၢ် ပအိၣ်မူစီဆှံန့ၣ်လီၤ. အဝဲဒုး ယမၤန့ၢ်တၢ်စံးဆၢလၢ စီၤပီလူးအတၢ်တဲဖျါက့ၤဆူသ့းစၤလနံဖိသ့ၣ်, ဒ်သုမ့ၢ်တ့ၢ်လံပှၤခရံာ်ဖိသီသီသ့ၣ်တဖၣ်အသိးန့ၣ် သုအိၣ်မူတၢ်အဂၤမ့ၢ်တသ့ဘၣ်. မၤမနုၤန့ၣ် စီၤပီလူးလဲၤအိၣ်ဘၣ်တဘျုးနွံအပူၤလီၤန့ၣ် အဝဲသ့ၣ်ကအိၣ်မူဆၢထၢၣ်ဒ်သိးပှၤခရံာ်ဖိအဂီၢ်န့ၣ် အိၣ်မူတဘၣ်ဘၣ်အဃိန့ၣ် ဖဲအံၤန့ၣ် စီၤပီလူးက့ၤသိၣ်လိက့ၤ အိၣ်မူစီစီဆှံလီၤ. သုအိၣ်မူစီစီဆှံလၢပှၤကျါန့ၣ် သုမ့ၢ်ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် သုမ့ၢ်အိၣ်မူတီတီလိၤလိၤန့ၣ် အဝဲအံၤန့ၣ်မ့ၢ်ဝဲဒၣ်ခရံာ်ဖိတံၢ်နီၢ်လီၤ. သုအိၣ်မူစီဆှံအသးန့ၣ်လီၤ. ဒီးအဝဲန့ၣ် တမ့ၢ်ထဲလၢပှၤလုၢ်တၢ်အဒိၣ်အဂီၢ်ဘၣ်. မုၢ်ကၢၢ်လံာ်စီဆှံတဲဝဲဒၣ်ဒ်လဲၣ်န့ၣ်, ပတဖး ပက့ၤဖးက့ၤ, ဒီးယကမၤစီဆှံထီၣ်တၢ်အိၣ်ဖှိၣ်အဒဲ, ဒီးတၢ်လုၢ်အလီၢ်, ဒီးယကမၤစီဆှံထီၣ် စီၤအၤဟရိၣ်ဒီးအဖိခွါတဖၣ်, ဒ်သိးအကမၤပှၤလုၢ်တၢ်အဒိၣ်အတၢ်လၢယဂီၢ်. ကမၤစီဆှံထီၣ်စံးတၢ်န့ၣ် အဝဲသ့ၣ်တဖၣ်စ့ၢ်ကီး ကဘၣ်ပူၤဖျဲးဒီးတၢ်မနုၤလဲၣ်, တၢ်ပာ်ဒ့ၣ်ပာ်ကမၣ်, ကဘၣ်အိၣ်မူတီတီလၢယွၤအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢတခါဘၣ်နီၤ, ခဲဒီး အဝဲန့ၣ် အဝဲသ့ၣ်အတၢ်ဖံးတၢ်မၤသ့ၣ်တဖၣ် ကပာ်ဒံးမး တၢ်သံကွၢ်ကအိၣ်ဒံးဧါ, ဒီးအဲၣ်ဒိးမၤပှဲၤအါထီၣ်ကအိၣ်ဒံးဧါ, ပသရၣ်သမါသ့ၣ်တဖၣ်အကျါဘၣ်. ပကလဲၤတတီတဝီၤနီၤ, ဒီးဖဲအံၤထံၣ်န့ၣ် နၢ်ပၢၢ်သ့ဧါ. ပတၢ်မ့ၢ်တၢ်ရှဲဘၣ်နီၤ, တဘျီတခီၣ်န့ၣ် တဘျီတခီၣ် တၢ်လၢယပာ်သးဘၣ်နီၤ, တၢ်ကတိၤလၢပစိာ်ကါရှဲန့ၣ် ပတနၢ်ပၢၢ်ဒ်န့ၣ် အိၣ်အါမးဒံးမ့ၢ်ဧါ. ပပှၤခရံာ်ဖိအကျါမး ယဲနီၤကစၢ်ဒၣ်ဝဲ တၢ်ဝဲယဘၣ်စှၤကဖးယံာ်လီၤ. တဘျီခီၣ် ဘၣ်မနုၤအဃိဘၣ်တဲလၢစီဆှံလဲၣ်, ယအိၣ်မူစီဆှံသ့ဧါ, မၤစၢၤနာ်က့ ခီဖျိလၢပမၤလိက့ၤစီၤပီလူးအလံာ်တဘျီဃီန့ၣ် ဖျါဒ်သိးကစၢ်ယွၤဒုးထံၣ်ဧါ, အိ ယစီဆှံသ့မးလဲၣ်. ဘၣ်ဆၣ်နာ်က့တမ့ၢ် holy ဘၣ်. Consecrate သ့, ဒီးယကဲထီၣ် saint မၤစၢၤနာ်က့န့ၣ် အပတီၢ်ဒိၣ်ထီၣ်ဘၣ်ဒံးဘၣ်. မုၢ်ကၢၢ်ဘၣ်မနုၤအဃိပှၤတကျါန့ၣ် ပကိးလၢ saint သ့လၢာ်န့ၣ် အိၣ်မူတီတီလိၤလိၤ ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်အဃိန့ၣ် ကဲထီၣ်ဝဲဒၣ် ပှၤစီဆှံ Martin Luther, ပှၤစီဆှံစီၤပ့းတရူး, ပှၤစီဆှံစီၤယိၤဟၣ် ကဲထီၣ်က့ၤအဒ်န့ၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. နၢ်ပၢၢ်သ့လီၤနီၤ, တၢ်ကဆဲးတဆဲးနီၤ, တၢ်သံကွၢ်တအိၣ်ဘၣ်နီၤ, ကအိၣ်ဒံးဧါ, တၢ်သံကွၢ်တၢ်မၤပှဲၤဘၣ်နီၤ, ယဲနီၤကစၢ်ဒၣ်ဝဲစဲးမုၢ်ကယတဲမးနီၤ, ဖဲပမၤလိ ပှၤလုၢ်တၢ်ဒိၣ်အဂ့ၢ်သ့ၣ်တဖၣ်န့ၣ် လံာ်ကွဲးစဲးအိၣ်အါထံဒီး ယဖးပသ့လံာ်စဲးတဘျီဃီ ယခိၣ်နူာ်ဆိးဘၣ်တၢ် တဂၤတမျိုး တဂၤ idea တမျိုးန့ၣ်နီၤ, idea ဒုးကအိၣ်အါထံ, ဘၣ်ဆၣ်နာ်က့န့ၣ် ပက့ၤပာ်ဖှိၣ်က့ၤတၢ်လၢအကါဒိၣ်ဖိတစဲးတက့ၢ်နီၤ, ပကကွၢ်သကိးပှၤလုၢ်တၢ်ဒိၣ်အမူဒါဒီး ပှၤလုၢ်တၢ်ဒိၣ်အမူဒါဒုး အခဲအံၤဒုး ဝဲဒုး ပတမၤအဝဲန့ၣ်လၢၤဘၣ်, ပှၤထဲတသ့ၣ်ညါဘၣ်ဆၣ်နာ်က့ knowledge မ့ၢ်နီၤ, ပ knowledge တၢတခါန့ၣ် အဝဲသ့ၣ်ဘၣ်လုၢ်တၢ်လုၢ်တဖၣ် တုၤမ့ၢ်ယွၤဃုထၢဝံၤတဘျီဃီန့ၣ် အဝဲသ့ၣ်ဘၣ်မၤတၢ်လုၢ်သ့ၣ်တဖၣ်ဒုး ပမ့ၢ်ကွၢ်လၢ 3 မိၤၡ့အဆၢဒိၣ် 1 တုၤလၢ 7 မုၢ်ကၢၢ်ပတဲတ့ၢ်လံအသိး, စးထီၣ်လၢ 2 မိၤၡ့ 19 တုၤလၢ 4 မိၤၡ့အဆၢဒိၣ် 4 ထံၣ်န့ၣ် အဝဲကစၢ်ယွၤ train ဝဲဒၣ်အံၣ်စရ့လးဖိသ့ၣ်တဖၣ် ကအိၣ်ဆၢထၢၣ် ဒ်သိးပှၤကလုာ်တဒူၣ်အသိးန့ၣ်, လၢအကျါန့ၣ် ယွၤအပှၤဃုထၢသ့ၣ်တဖၣ် ကဘၣ်မၤတၢ်မနုၤလဲၣ်စ့ၢ်ကီး ယွၤနဲၣ်ကျဲဝဲဒၣ်. စီၤတၢတခါန့ၣ် ဘၣ်လုၢ်တၢ်လုၢ်သ့ၣ်တဖၣ်, ခံခါတခါန့ၣ် ဘၣ်သိၣ်လိယွၤအကလုၢ်ကထါ, အဝဲအကါဒိၣ်, ဘၣ်သိၣ်လိယွၤအကလုၢ်ကထါ, ဒီးအဝဲန့ၣ်အဃိန့ၣ် ယထၢနုာ်လံာ်စီဆှံ 3 မိၤၡ့အဆၢဒိၣ် 10 အဆၢဖိ 10, 11 ဒီးဒ်သိးသုကနီၤဖးတၢ်စီဆှံ, ဒီးတၢ်တစီဆှံဘၣ်အဆၢ, ဒီးတၢ်တကဆှီ, ဒီးတၢ်တကဆှီဘၣ်အဆၢ, ဒီးဒ်သိးသုကသိၣ်လိပှၤအံၣ်စရ့လးဖိလၢကယဲၢ်တၢ်မၤလိာ်လၢယွၤစံးဘၣ်အီၤလၢစီၤမိၤၡ့အပူၤန့ၣ်လီၤ. ပှၤလုၢ်တၢ်ဒိၣ်အမူဒါန့ၣ် ကဘၣ်သိၣ်လိတၢ်မနုၤလဲၣ်, ယွၤကလုၢ်ကထါ. ဒီးအဝဲန့ၣ်အဃိန့ၣ် ပစံးဘျုးဘၣ်မိၢ်တၢ်အိၣ်ဖှိၣ်ဆီထံသီ, ဒီးပသရၣ်ဒိၣ် အဝဲသ့ၣ်အိၣ်ဒီးတၢ်မၤလိယွၤအကလုၢ်ကထါ, အဝဲမ့ၢ်တၢ်ဆိၣ်ဂ့ၤဖးဒိၣ်လၢပဝဲသ့ၣ်တဖၣ်, မ့ၢ်ပှၤလၢအမၤလၢပှဲၤ ပှၤလုၢ်တၢ်ဒိၣ်အမူဒါန့ၣ်လီၤ. အဝဲန့ၣ်အဃိန့ၣ် လၢညါန့ၣ် Croatia မၤဝဲဒၣ် Back to the Bible, Back to the Bible, အခဲအံၤဒုး ပတနၢ်ဟူဒိၣ်ဒိၣ်လၢၤဘၣ်နီၤ, ဘၣ်ဆၣ်နာ်က့ အခဲအံၤယထံၣ်ကဒါက့ၤန့ၣ် Back to the Bible န့ၣ် အကါဒိၣ်ကဒါက့ၤ, အခဲအံၤ တဘျီတခီၣ်ယဆိကမိၣ် ဘၣ်မနုၤအဃိကစၢ်ယွၤပာ်ယၤလၢ ဖးဒိၣ်ဘျီလဲၣ်. ဖးဒိၣ်ပျီလဲၣ်န့ၣ် တၢ်လၢယထံၣ်ဘၣ်က့ၤတခါန့ၣ် ခဲအံၤ ပဖးဒိၣ်ပျီတၢ်အိၣ်ဖှိၣ်စ့ၢ်ကီး ယစံးဘျုးအဝဲသ့ၣ်, အဝဲသ့ၣ်ပာ်ပှၤလၢပှၤမၤတံၤမၤသကိးတၢ်အကျါန့ၣ် ဟ့ၣ်ပှၤတၢ်ခွဲးတၢ်ယာ်, တၢ်ခွဲးတၢ်ယာ်အကျါန့ၣ် ယပလၢၢ်ဘၣ် သးစၢ်ဆၢန့ၣ် အသးဆူၣ်ပသ့လၢတၢ်မၤလိယွၤအကလုၢ်ကထါန့ၣ် ယတထံၣ်ဘူးပှၤသးစၢ်သးဆူၣ်ဒ်န့ၣ် လၢယတၢ်လဲၤခီဖျိပူၤမ့ၢ်နီၤ. ဘၣ်ဆၣ်သနာ်က့ အဝဲသ့ၣ်န့ၣ် ဆၢနၢ်ဟူ ဆၢတဘျီတခီၣ်န့ၣ် ဟဲလၢယဟံၣ်ဒီးဟဲဆ့ၣ်နီၤဝါ ပသ့ကွၢ်ပသ့ ဟဲကတိၤပသ့ဒီး ယကမၢကမၣ်ပသး အိၣ်ဒၣ် 17, 18, တနီၤနီၤ 16, 14 ဒီးယသးန့ၣ် ဂ့ၤဆၢက့ၤ back to the Bible အကါဒိၣ်, ပပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် မ့ၢ်ပဆိကမိၣ်က့ၤလၢတၢ်ဂ့ၢ်အဝဲအံၤဧါ, ကဲထီၣ်က့ၤတၢ်ဆိကမိၣ်ဖးဒိၣ်. ဒီးအဝဲန့ၣ်အဃိန့ၣ် ယတဲတလီၢ်လီၢ်ဘၣ်နီၤ, ယဲစ့ၢ်ကီးယအိၣ်ဒီးယ Bible study group လီၤ. ယသိၣ်လိတၢ်လီၤ. ပှၤတဂၤလၢယသိၣ်လိလီၤ. ပှၤမ့ၢ်တဲခံဂၤလၢယသိၣ်လိလီၤ. ပှၤမ့ၢ်သးဆၢန့ၣ် ဝံၤလီၤ. တဘျီတခီၣ်ပှၤသိၣ်လိတၢ်လၢ group မးန့ၣ် အသးတဆဲးဘၣ်ဒီး အခီပညီန့ၣ် တမၤန့ၢ်တၢ်လၢအိၣ်ပီလီၤ. ဒ်လဲၣ်ဂ့ၤဒ်လဲၣ်န့ၣ် ဝဲပမူဒါန့ၣ် ပကဘၣ်သိၣ်လိတၢ်လီၤ ပှၤလုၢ်တၢ်န့ၣ်. ဒီးအဝဲန့ၣ်အဃိန့ၣ် ယတဲပှၤကၠိဖိရှဲ, သုမ့ၢ်အိၣ်လၢသုတၢ်အိၣ်ဖှိၣ်န့ၣ် တၢ်သိၣ်လိန့ၣ် သုဘၣ်မး, အဝဲသ့ၣ်တဲဝဲဒၣ် တဲဒ်ပသိၣ်လိတၢ်တသ့ဘၣ်. ဝဲစ့ၢ်ကီးပစးထီၣ်လဲၣ်တသ့ဘၣ်လီၤ. ပှၤလၢအသ့တအိၣ်နီတဂၤဘၣ်တမ့ၢ်, တၢ်တသ့ဘၣ်ဒီးတဆီတဆီတဆီ သ့ထီၣ်လီၤန့ၣ်နီၤ, သ့ထီၣ်လီၤ. လၢယတဲတၢ်ဆီဘၣ်န့ၣ် ယဲန့ၣ် လၢညါန့ၣ် ယရ့ပှၤကညီတသ့ဘၣ်. ယတအဲၣ်ဒိးရ့စ့ၢ်ကီးပှၤကညီဘၣ်. တဘျီတခီၣ် ကစၢ်ယွၤဘၣ်မနုၤဃိဃုထၢယၤလဲၣ် ယဆၢနၢ်တပၢၢ်ဘၣ်. ပှၤမ့ၢ်ဟဲဟးလၢယဟံၣ် ပှၤကတိၤတၢ်မ့ၢ်ဆူၣ်န့ၣ် ယကွၢ်မဲာ်မးတလိၤဘၣ်. ယပာ်ဒ့ၣ်အီၤဒီးယဟးလီၤ. ထဲန့ၣ်ညါ, ထဲန့ၣ်ညါ. ဘၣ်ဆၣ်သနာ်က့ ခဲအံၤ ယတိုးတက်ထီၣ်, ယတိုးတက်ထီၣ်လီၤ. ခဲအံၤ ယသရၣ်မုၣ်ဘၣ် break ယၤ, န့ၣ်လဲၤတခီသွားလဲၤပျောက်တာပဲ. ပတိုးတက်တၢ်လၢယတဲ ပတိုးတက်ထီၣ်ဘၣ် တၢ်လၢပဂံၢ်စၢ်အဖီခိၣ်န့ၣ် ပဘၣ်မၤတိုးတက်ထီၣ်ပသး ဒ်လဲၣ်ဂ့ၤဒ်လဲၣ်ဂ့ၤ ပှၤလုၢ်တၢ်အဒိၣ်အမူဒါ တမ့ၢ်ထဲလၢ လုၢ်ထီၣ်ပာ်ထီၣ်တၢ်ဘၣ်. ခံခါတခါန့ၣ် ဘၣ်သိၣ်လိတၢ်ဒီး ပမ့ၢ်စဲးဖးက့ၤ အသီန့ၣ် အသီ slide န့ၣ် တဲဒၣ် ပှၤလုၢ်တၢ်အဒိၣ်အမူဒါန့ၣ် လုၢ်တၢ်ပျၢ်တၢ်ဒဲးဘးအတၢ်လုၢ်, အဝဲဒၣ်တၢ်လုၢ်လီၤ. ဝံၤဒီး ဘၣ်ဆိၣ်ဂ့ၤမတၤလဲၣ်, အံၣ်စရ့လး, အဝဲသ့ၣ်အမူဒါန့ၣ် ဘၣ်ဆိၣ်ဂ့ၤဝဲဒၣ်. အဝဲန့ၣ်အဃိန့ၣ် ခဲအံၤ ပသရၣ်ဒိၣ်သ့ၣ်တဖၣ် ဆိၣ်ဂ့ၤဝဲဒၣ် ဒ်ပှၤလုၢ်တၢ်ဒိၣ်အတၢ်ဆိၣ်ဂ့ၤသ့ၣ်တဖၣ်အသိး, အဝဲန့ၣ်မ့ၢ်ဝဲဒၣ် ပှၤလုၢ်တၢ်ဒိၣ်အမူဒါသ့ၣ်တဖၣ်န့ၣ်လီၤ. ယတၢ်ဆိကမိၣ်ဒုးထဲအံၤဒုးပပာ်တ့ၢ်သ့လီၤနီၤ, အိၣ်ဒၣ် မုၢ်ကဲပတဲလၢ just for knowledge မုၢ်ကဲ စီဆှံ ဒီးအမူဒါ, အဝဲသ့ၣ်ကဘၣ်မ့ၢ်ပှၤသ့ၣ်တဖၣ်လၢစီဆှံ ဒီးအိၣ်ဒီးအမူဒါသ့ၣ်တဖၣ် လၢအဝဲသ့ၣ်ဘၣ်မၤ အဝဲန့ၣ်မ့ၢ်ဝဲဒၣ် တၢတဖု, ပှၤမၤသကိးတၢ် ယွၤဃုထၢဝဲဒၣ် ယွၤအတၢ်မၤအဂီၢ်န့ၣ် တၢတဖု, ပကလဲၤသကိးဘၣ်ခံဖုတဖု, ပှၤခံဖုတဖုဒုး တနီၤနီၤ ပကနၢ်ဟူဘူးတ့ၢ်လံ ကမ့ၢ်ဝဲဒၣ် ပှၤလ့ၤဝံဖိ, ပှၤလ့ၤဝံဖိ, ဒီးဖဲယအဲၣ်ဒိးသံကွၢ်ယွၤပှၤဂီၢ်မုၢ်မ့ၢ်နီၤ, အံၣ်စရ့လးအိၣ်ပှဲၤဒူၣ်လဲၣ် 12 ဒူၣ်, 12 ဒူၣ်န့ၣ် ဘၣ်မနုၤအဃိ ယွၤဃုထၢ လ့ၤဝံဖိလၢအတၢ်မၤအဂီၢ်လဲၣ်. ဘၣ်မနုၤအဃိလဲၣ်. မ့ၢ်ပဆိကမိၣ်ပတလိၤလၢ်, မ့ၢ်ဧါ. ယနီၢ်ကစၢ်ဒၣ်တဘျီကီၢ်လံ ယဆိကမိၣ်, ယထီၣ်လံာ်စီဆှံကၠိန့ၣ် မ့ၢ်ဒၣ်ယမိၢ်ခိၣ်နၢ်မ့ၢ်တတီၤန့ၣ် တဘျီကီၢ်ယတဲကစၢ်ယွၤ ဘၣ်မနုၤအဃိနဃုထၢယၤလဲၣ်, ယကတိၤတၢ်တသ့ဘၣ်. ယဲယပုၢ်ဒ့ခွါမး ကတိၤတၢ်သ့ပသ့, ဖဲအလဲၤတပူၤလၢ်လၢ်န့ၣ် ပှၤသ့ၣ်ညါအီၤ, ပှၤသ့ၣ်ညါအဃိန့ၣ် ယတၢ်လဲၤထီၣ်လံာ်စီဆှံကၠိ ပှၤတဲဝဲဒၣ်တၢ်လီၢ်ကမၣ်, ပှၤတဲယၤ တၢ်ဆၢလီၤ, ပှၤတဲယမိၢ်လၢ ဘၣ်မနုၤအဃိနမၢစီၤလူးဒိၣ်လဲၤထီၣ်လံာ်စီဆှံကၠိလဲၣ်, ကတိၤတၢ်လၢတသ့, ကတိၤတၢ်လၢတဘၣ်, ကတိၤတၢ်လၢတမုာ်, ပှၤတဂၤအံၤဘၣ်မနုၤအဃိလဲၤထီၣ်လံာ်စီဆှံကၠိလဲၣ်. ဒီးပလဲၤထီၣ်လံာ်စီဆှံကၠိ ပဖျိထီၣ် ပသးဖျိထီၣ် BTh အထံးန့ၣ် ဘူးဒီးကဖျိထီၣ်မတၤမးတကိးပှၤဘၣ်, ပှၤမၤပတနၢ်မဲာ်တဆံန့ၣ် ပကတိၤတၢ်တသ့ဝဲန့ၣ် ဒ်န့ၣ်မ့ၢ်နီၤ. ဆိအဝဲန့ၣ်အဃိန့ၣ် ဘၣ်မနုၤအဃိကစၢ်ယွၤဃုထၢယၤလဲၣ်, ဘၣ်ဆၣ်သနာ်က့ ခံဒိၣ်ယနၢ်ပၢၢ်ထီၣ်အံၤမ့ၢ်နီၤ. ဆၣ်ခဲအံၤက့ၤအီၤ အံၣ်စရ့လးအိၣ်ဝဲဒၣ်ပှဲၤဒူၣ်လဲၣ်, 12 ဒူၣ်, ဘၣ်မနုၤအဃိယွၤဃုထၢလ့ၤဝံလဲၣ်. အဝဲန့ၣ်တၢ်သံကွၢ်ဖးဒိၣ်, ဒီးယဟးဃု ယသးစဲဒီးယဟးဃုဖးဃုဖးအခါန့ၣ် ဖဲ 1 မိၤၡ့, 2 မိၤၡ့ 32 အခါန့ၣ်, ဖဲစီၤမိၤၡ့လဲၤထီၣ်ဖဲလဲၣ်, ကစၢၢ်ဒီခိၣ်ဘၣ်. ကစၢၢ်ဒိၣ်ဘျီန့ၣ် ဖဲန့ၣ် လံာ်စီဆှံတဲဝဲ စီၤမိၤၡ့တံာ်တာ်ယံာ်ဝဲဒၣ်, ယံာ်ဝဲဒၣ်အဃိန့ၣ် အံၣ်စရ့လးဖိကဲထီၣ်ဒ်လဲၣ်. အံၣ်စရ့လးဖိကဲထီၣ်ဝဲဒၣ် အကစၢ်တအိၣ်တၢ်တအိၣ်တသ့အိၣ်တဘၣ်ဘၣ်န့ၣ်မ့ၢ်, လဲၤဆူစီၤအၤဟရိၣ်မူကဲ ပှၤလုၢ်တၢ်ဒိၣ်ဝံၤဒီး မၢမၤတၢ်မနုၤလဲၣ်. မ့ၢ် မၢတ့ထီၣ် ခီန့ၣ် တၢ်လီၢ်ဝဲဒၣ်အကစၢ်ဘျီဃီန့ၣ် စီၤအၤဟရိၣ်တ့န့ၢ်တၢ်မနုၤလဲၣ်. နွံတဒု, ထူ, ဘၣ်တၢ်တ့လၢထူ, အံၣ်စရ့လးဖိသ့ၣ်တဖၣ် သူၣ်ခုသးခု ဂဲၤကလံၤ, တၢ်ဂဲၤကလံၤအဝဲန့ၣ်အကျါန့ၣ် လံာ်စီဆှံတဲဝဲဒၣ် ပှၤဆံတဒူၣ်ပာ်, ပှၤတပာ်တဒူၣ်ဘၣ်မတၤလဲၣ်. ပှၤလ့ၤဝံၤ, ပှၤလ့ၤဝံၤတဒူၣ်န့ၣ် တလဲၤယီၤလၢ ပှၤတဆံခံဒူၣ် ပှၤယၢ်အကျါန့ၣ် အဝဲယၢ်ဘၣ်, တယၢ်ပိာ်ပှၤခံဘၣ်. တဘျီတခီၣ်ပှၤယၢ်အဃိပယၢ်, ပ standard ပသ့ၣ်ညါဘၣ်. ပှၤလ့ၤဝံၤတဒူၣ်န့ၣ် သ့ၣ်ညါဝဲဒၣ်အ standard, ဒီးအဝဲန့ၣ်အဃိန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ် ဘၣ်မနုၤအဃိ ယွၤကိးထီၣ်ပှၤလ့ၤဝံဖိလၢကမၤစၢၤပှၤလုၢ်တၢ်အဒိၣ်လဲၣ်န့ၣ် မ့ၢ်ဝဲဒၣ်အဝဲသ့ၣ်အိၣ်ဆၢထၢၣ်လၢအတၢ်မ့ၢ်တၢ်တီကိး ယွၤဃုထၢဝဲဒၣ် ယွၤဘၣ်သးဝဲဒၣ်ဒီး ယွၤဃုထၢဝဲဒၣ်လၢ ကမၤတၢ်လုၢ်ဟံၣ်အတၢ်မၤဝဲအီၤန့ၣ် ပလဲၤထံၣ်ဘၣ်ဝဲန့ၣ်. အဝဲန့ၣ်အဃိန့ၣ် ပကကွၢ်သကိးလွံၢ်မိၤၡ့ အဆၢဒိၣ် 3 အဆၢဖိ 11 12, ဒီးယဲဒၣ်အံၤ ကွၢ်ကွၢ်, ယဟံးန့ၢ်, ဒီးဖဲန့ၣ် ယွၤတဲဝဲဒၣ်ဒ်လဲၣ်, ယဟံးန့ၢ်, မ့ၢ်ဝဲဒၣ်အဝဲဘၣ်သးအဃိန့ၣ်, ယဟံးန့ၢ်ပှၤအံၣ်စရ့လးဖိအကျါ, လၢကယဲၢ်ပှၤဝဲၢ်ကိလၢအအိးထီၣ်အဒဲလီၤလၢပှၤအံၣ်စရ့လးဖိအကျါခဲလၢာ်အလီၢ်လီၤ. အန့ၣ်ဒီးပှၤလ့ၤဝံဖိကကဲထီၣ်ယတၢ်လီၤ. အဂ့ၢ်ဒ်အံၤ, ကယဲၢ်ဝဲၢ်ကိန့ၣ်မ့ၢ်ယတၢ်လီၤ. မ့ၢ်အမုၢ်နံၤလၢယကျီသံကွံာ်ကယဲၢ်တၢ်ဝဲၢ်ကိလၢအဲၤကူပတူးအပူၤန့ၣ်, ယကပာ်စီဆှံကယဲၢ်ဝဲၢ်ကိလၢပှၤအံၣ်စရ့လးဖိအကျါ, ပှၤကညီမ့ၢ်ဂ့ၤ, ဆၣ်ဖိကီၢ်ဖိမ့ၢ်ဂ့ၤလၢယဂီၢ်လီၤ. ဘၣ်ကဲထီၣ်ယတၢ်လီၤ. ယဲဒၣ်အံၤ ယမ့ၢ်ယွၤလီၤ. စီၤဖဲအံၤန့ၣ် ယွၤဃုထၢထီၣ်လ့ၤဝံ, ဒီးဖဲအံၤန့ၣ် ပအဲၣ်ဒိးမၤလိသကိး လ့ၤဝံအမူအဒါန့ၣ် မ့ၢ်တၢ်မနုၤလဲၣ်. ဖဲအံၤလွံၢ်မိၤၡ့လီၤ. အဝဲသ့ၣ်အမူဒါန့ၣ် ကမၤတၢ်မနုၤလဲၣ်န့ၣ် လွံၢ်မိၤၡ့အဆၢဒိၣ်လွံၢ် အဆၢဖိခွံ, အဆၢဒိၣ်သၢ အဆၢဖိလွံၢ်တုၤလၢခွံန့ၣ်တဲဝဲဒၣ်, ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ဒုးဟဲဘူးလ့ၤဝံအဒုၣ်, ဒီးပာ်အီၤလၢပှၤလုၢ်တၢ်အဒိၣ်စီၤအၤဟရိၣ်အမဲာ်ညါ, ဒ်သိးကမၤအခ့အပှၤအတၢ်တက့ၢ်. ဒီးအဝဲသ့ၣ်ကမၤဝဲဒၣ်မတၤအခ့အပှၤလဲၣ်, ပှၤလုၢ်တၢ်အဒိၣ်အခ့အပှၤ, ဒီးဘၣ်ကွၢ်အဝဲဒၣ်အတၢ်ကွၢ်, ဒီးတၢ်အိၣ်ဖှိၣ်ခဲလၢာ်အတၢ်ကွၢ် လၢတၢ်အိၣ်ဖှိၣ်အဒဲအမဲာ်ညါ, ဒ်သိးအကမၤဒဲအတၢ်မၤလီၤ. တၢတခါန့ၣ်မ့ၢ်ဝဲဒၣ်ကမၤစၢၤမတၤလဲၣ် ပှၤလုၢ်တၢ်အဒိၣ်, ခံခါတခါန့ၣ် ကမၤဝဲဒၣ်ဒဲအတၢ်မၤ ဒီးဘၣ်ကွၢ်ကယဲၢ်တၢ်အိၣ်ဖှိၣ်အဒဲအတၢ်ဖိတၢ်လံၤ, ဒီးပှၤအံၣ်စရ့လးဖိအတၢ်ကွၢ်, ဒ်သိးအကမၤဒဲအခ့အပှၤအတၢ်မၤလီၤ. ဒီးနဘၣ်ဟ့ၣ်ပှၤလ့ၤဝံဖိလၢစီၤအၤဟရိၣ်အဖိခွါတဖၣ်လီၤ. တၢ်ဟ့ၣ်လီၤအီၤတပှၢ်တၢၢ်လၢအံၣ်စရ့လးဖိအကျါလီၤ. ဒီးအဝဲသ့ၣ်အမူဒါ main န့ၣ် တၢတခါန့ၣ် ကမၤဝဲဒၣ်တၢ်မနုၤလဲၣ်, ကမၤဝဲဒၣ်, ကမၤစၢၤဝဲဒၣ် ပှၤလုၢ်တၢ်အဒိၣ်, ကကဲဝဲဒၣ်အခ့အပှၤ, ဝံၤဒီး ကမၤဝဲဒၣ်ဒဲအတၢ်မၤ. စီၤဖဲအံၤဒုးတၢ်သံကွၢ်အိၣ်ထီၣ်သ့ဘၣ်နီၤ, ခံခါဆၢကတီၢ်ပှၤလုၢ်တၢ်အဒိၣ်သ့ၣ်တဖၣ်မ့ၢ်မတၤလဲၣ်. ခံခါဆၢကတီၢ် ပှၤလ့ၤဝံသ့ၣ်တဖၣ် မ့ၢ်မတၤလဲၣ်. တၢ်စံးဆၢဝဲအံၤဒုး ယကစံးဆၢဂီၢ်ကီး ဘၣ်မနုၤအဃိယတဲဒ်လဲၣ် လံာ်ဆၢတဲအမျိုးမျိုးအဃိ ခဲကမၤပကက့ၤဖြေရှင်းက့ၤဘၣ်နီၤ, အခဲအံၤဒုးပတစံးဆၢဒံးဘၣ်နီၤ, ဘၣ်ဆၣ်သနာ်က့ တၢ်စံးဆၢဝဲအံၤဒုး တဂၤတမျိုးတဂၤတမျိုးဒုးကဟဲလီၤ. တနီၤနီၤတဲဝဲဒၣ်လၢတၢ်အိၣ်ဖှိၣ်တၢ်မနုၤတၢ်မနုၤဧါ တသ့ၣ်ညါဒ်လဲၣ်ဂ့ၤဒ်လဲၣ်ဂ့ၤ အခဲအံၤဒုး ပကမၤလိသကိးအဝဲသ့ၣ်အတၢ်မ့ၢ်တၢ်. စီၤဖဲအံၤန့ၣ် ပှၤလ့ၤဝံန့ၣ် အဖိအိၣ်ဝဲဒၣ်ပှဲၤဂၤလဲၣ်န့ၣ် တဲဝဲဒၣ်အိၣ်ဝဲဒၣ်သၢဂၤ ပမ့ၢ်ဆဲးဖးက့ၤအသီ slide န့ၣ် လ့ၤဝံအဖိခွါအိၣ်ဝဲဒၣ်သၢဂၤ, သၢဂၤဒၣ်ဝဲစုာ်စုာ်စ့ၢ်ကီး ကစၢ်ယွၤက့ၤခွဲးက့ၤတၢ်မနုၤလဲၣ်, အမူဒါဒၣ်ဝဲစုာ်စုာ်န့ၣ် စ့ၢ်ကီးန့ၣ်လီၤ. ဒီးဖဲအံၤန့ၣ် အအံၤမ့ၢ် လွံၢ်မိၤၡ့အဆၢဒိၣ်3:17န့ၣ် တဲဝဲဒၣ် အအံၤမ့ၢ် စီၤလ့ၤဝံအဖိခွါလၢအမံၤ တၢတဂၤန့ၣ် စီၤက့ရၡူၣ် ဒီးစီၤ ကဃၣ်, ဒီးစီၤမၤရၤရံ, မၤရၤရံလီၤ. အဝဲသ့ၣ်သၢဂၤ, စီၤအဝဲသ့ၣ်သၢဂၤစ့ၢ်ကီး လၢကမၤတၢ်အိၣ်ဖှိၣ်အဒဲဂီၤန့ၣ် ယွၤခွဲးလီၤဒ်လဲၣ်. စီၤတၢတခါန့ၣ် ပကကွၢ်သကိး က့ရၡိၣ်အတၢ်မၤ, က့ရၡိၣ်အတၢ်မၤဒ်လံာ်စီဆှံခံဆၢဘၣ်ဆၣ်သနာ်က့န့ၣ် ဂာ်လီၤအသးလီၤ. 4 မိၤၡ့အဆၢဒိၣ်3, 25, 26 ဒီး 4 မိၤၡ့အဆၢဒိၣ်4, အဆၢဖိ 24, 26. ဒီးပှၤက့ရၡိၣ်အဖိခွါတဖၣ်အတၢ်ကွၢ်ဘၣ်ဃးဒီးတၢ်အိၣ်ဖှိၣ်အဒဲန့ၣ် မ့ၢ်တၢ်အိၣ်အလီၢ်, ဒီးဒဲတၢ်ကျဲၣ်ဘၢ, ဒီးယၣ်နီၣ်ကျဲၣ်ဘၢတၢ်လၢတၢ်အိၣ်ဖှိၣ်အဒဲအကျဲစၢၤအဂီၢ်, ဒီးတၢ်ဂၢၢ်အယၣ်လီၤစၢၤ, ဒီးယၣ်နီၣ်ကျဲၣ်ဘၢ, ဒီးတၢ်လၢဂၢၢ်အကျဲစၢၤအဂီၢ်, လၢအအိၣ်လၢဒဲအဃၢၤ, ဒီးလၢတၢ်လုၢ်လီၢ်အဃၢၤဝးတရံးဝဲ, ဒီးအပျံၤတဖၣ်လၢအမၤတၢ်ခဲလၢာ်အဂီၢ်လီၤ. ဆိုတော့ ခံခါတခါဒ်ပတဖၣ်လဲၣ်ဘၣ်, ဒ်သိးသိးလီၤခီ, ဒ်သိးလီၤတၢ်လၢအဝဲသ့ၣ်ကဘၣ်မၤဝဲဒၣ် ဒဲအခီပညီန့ၣ် ကဘၣ်ဖျိးဝဲဒၣ် ကဘၣ်သ့ဝဲဒၣ် အခီပညီန့ၣ် အံၣ်စရ့လးဖိသ့ၣ်တဖၣ်မ့ၢ်ဟးထီၣ်ဘျီန့ၣ် ဖဲန့ၣ်အခါန့ၣ် အခီပညီန့ၣ် ဘၣ်စိာ်ဝဲဒၣ်ယွၤတလါဘျီခီန့ၣ် အဝဲသ့ၣ်ဘၣ်သူၣ်လီၤဆီလီၤဒဲဝဲ ဒီးဘၣ်ဖျိးဝဲဒၣ် အဝဲသ့ၣ်တၢ်ဖံးတၢ်မၤဝဲန့ၣ် ဆိုတော့ ဖဲန့ၣ်အခါဒ်တၢ်မၤအါန့ၣ်လီၤ. ပကလဲၤဆူအဖိခွါခံဂၤတဂၤ, အဖိခွါခံဂၤန့ၣ်မ့ၢ်ဝဲဒၣ် စီၤကဃ့ၣ်အတၢ်မၤ, စီၤကဃၣ်အတၢ်မၤ, 4 မိၤၡ့အဆၢဒိၣ်3, 11 န့ၣ်, ဒီး အကွၢ်တၢ်န့ၣ်မ့ၢ်တလါ, ဒီးစီၤနီၤကိၣ်, ဒီးမ့ၣ်အူဒၢမိၢ်ပှၢ်, ဒီးတၢ်လုၢ်လီၢ်တဖၣ်, ဒီးတၢ်လုၢ်စီဆှံအတၢ်ဖိတၢ်လံၤ လၢပှၤမၤတၢ်လၢအီၤ, ဒီးယနီၣ်ကျဲၣ်ဘၢတၢ်, ဒီးကယဲၢ်တၢ်ဘၣ်ဃးဒီးအမၤတၢ်ခဲလၢာ်လီၤ. အခီပညီန့ၣ် အဝဲဘၣ်စိာ်ဝဲဒၣ်တလါရှဲ, စီၤနီၤခိၣ်ရှဲ, မ့ၣ်အူရှဲ, ဘၣ်မနုၤပှၤလုၢ်တၢ်အဒိၣ်ဘၣ်လုၢ်တၢ်န့ၣ် တၢ်ဝဲန့ၣ်ရှဲန့ၣ် အဝဲဘၣ်စိာ်ဝဲဒၣ်ခဲလၢာ်, လၢန့ၣ်တဂၤဒုးယၣ်ဘျါတဒၢယဲဒၣ်ရှဲဘၣ်နီၤ, လၢတဂၤဒုးကမ့ၢ်ဝဲဒၣ် အတွင်းပိုင်းဘၣ်နီၤ, အတွင်းပိုင်း အတၢ်ဖံးတၢ်မၤသ့ၣ်တဖၣ်, အဝဲသ့ၣ်တဖၣ်န့ၣ် ကဘၣ်မၤဝဲဒၣ်လီၤ. သၢဂၤတဂၤဒီးအကတၢၢ်တဂၤ, အဝဲန့ၣ် စီၤမၤရၤရံအတၢ်မၤ, 4 မိၤၡ့အဆၢဒိၣ်3 ဆၢဖိ 36 တုၤလၢ 37. ဒီးစီၤမၤရၤရံအဖိခွါ အတၢ်ကွၢ်လၢအလီၤဘၣ်အီၤန့ၣ် မ့ၢ်တၢ်အိၣ်အလီၢ်, တၢ်အိၣ်အလီၢ်အသ့ၣ်ဘ့ၣ်ဘၣ်, ဒီးအနီၢ်ဘိ, ဒီးအထူၣ်, ဒီးအခီၣ်, ဒီးအတၢ်ဖိတၢ်လံၤခဲလၢာ်, ဒီးကယဲၢ်တၢ်ဘၣ်ဃးဒီးအတၢ်မၤ, ဒီးတၢ်ဂၢၢ်ဝးတရံးအထူၣ်, ဒီးအခီၣ်, ဒီးအတၢ်ကမိၣ်ခံ, ဒီးအပျံၤလီၤ. အခီပညီန့ၣ် အဝဲဘၣ်စိာ်ဝဲဒၣ် တၢၢ်ရှဲတၢ်ရှဲဒီး တၢ်မၤဆိကမိၣ်န့ၣ်ညါနီၤ, စံးဖဲန့ၣ်အခါဒုနီၤ, အခီပညီန့ၣ် အဝဲသ့ၣ်ပကိးလၢ ဘၣ်လဲၤတၢ်န့ၣ်နီၤ, ဘၣ်လဲၤတၢ်အဃိန့ၣ် ပှၤလ့ၤဝံဖိသ့ၣ်တဖၣ်န့ၣ် အိၣ်ဒီးအမူအဒါလၢ ကဘၣ်မၤစၢၤပှၤလုၢ်တၢ်အဒိၣ် လၢကဘၣ်တဲာ်ထီၣ်သဲးလီၤ, ကဘၣ်သ့ထီၣ်, ကဘၣ်သူၣ်လီၤဆီလီၤတၢ်သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ယွၤအပှၤဃုထၢ အဝဲသ့ၣ်အတၢ်မ့ၢ်တၢ် ဒီးအဝဲသ့ၣ်အတၢ်မၤန့ၣ် ပထံၣ်ဘၣ်လီၤ. ကၢၣ်ထီၣ်လံဧါ. အဝဲပလဲၤ history အဃိနီၤ, အစးနာ်က့ အဝဲအံၤပှၤန့ၣ်မူကဲပတဲအသိး history အဃိဒုးလီၤကၢၣ်တစဲး, ယပှၤကၠိဖိစဲမ့ၢ်တဲလၢ history ဘျီဃီန့ၣ် အဝဲသ့ၣ်ကတဲာ်ကတီၤသးလၢကမံလီၤ. အဝဲဒုးပတၢ်အိၣ်သးဖိတစဲးဘၣ်နီၤ, ဒ်လဲၣ်ဂ့ၤဒ်လဲၣ်ဂ့ၤ အဝဲန့ၣ်မ့ၢ်ဝဲဒၣ်ပှၤခံဖုလံ, တၢတဖုဒုးမ့ၢ်ဝဲဒၣ်ပှၤလုၢ်တၢ်အဒိၣ်, ခံဖုတဖုဒုး ပှၤလ့ၤဝံ, ဖဲအံၤန့ၣ်တၢ်သံကွၢ်အိၣ်ထီၣ် ပှၤလ့ၤဝံဖိန့ၣ် မ့ၢ်ပှၤလုၢ်တၢ်အဒိၣ်ဒုး လၢအံၣ်စရ့လးပှၤယူဒၤအလုၢ်အလၢ်အပူၤန့ၣ် တုၤခဲအံၤအိၣ်ဒံးဘၣ်, အိၣ်ဒံးနီၤ, တမ့ၢ်, ဘၣ်ဆၣ်နာ်က့ပှၤလ့ၤဝံဖိန့ၣ် အဝဲသ့ၣ်အိၣ်ဒံးဧါခဲအံၤ စီၤဖဲတၢ်သံကွၢ်အိၣ်ထီၣ်, ပှၤလ့ၤဝံဖိလဲၤဟါမၢ်ဖဲလဲၣ်, ပှၤလ့ၤဝံဖိလဲၤဟါမၢ်ဖဲလဲၣ်, အဝဲသ့ၣ်သံကွၢ် တဲဒ်ဖးန့ၣ် တဲဝဲဒၣ်လၢအဝဲန့ၣ် တဲဝဲဒၣ်လၢနဃ့မၠးစိၤ, လၢနဃ့မၠးစိၤစိၤန့ၣ် အဝဲန့ၣ်မ့ၢ်ဝဲဒၣ်ဘၤဘူလိၣ်တၢ်စိာ်မၢကၢကုၢ်, ဘၤဘူလိၣ်တၢ်စိာ်မၢကၢကုၢ်ဘျီဃီန့ၣ် ပှၤစိာ်ထွဲအကျါန့ၣ် မတၤပာ်လဲၣ်န့ၣ် ပှၤလ့ၤဝံပာ်ထွဲ ဒီးပှၤလ့ၤဝံပာ်ထွဲတဘျီဃီန့ၣ် တုၤမ့ၢ်အဝဲသ့ၣ်လဲၤတုၤဆူတၢ်စိာ်မၢကၢကုၢ်တဘျီဃီန့ၣ် တၢ်လုၢ်လီၢ်ရှဲအိၣ်လဲၣ်ဧါ, တၢ်လုၢ်လီၢ်ရှဲတအိၣ်လၢၤဘၣ်. တၢ်ဝဲန့ၣ် ဘၣ်ဆၣ်သနာ်က့ အဝဲသ့ၣ်ဟဲက့ၤသူၣ်လီၤဆီလီၤဒုးအိၣ်မး, ဘၣ်ဆၣ်သနာ်က့န့ၣ် လၢခံကတၢၢ်န့ၣ် အဝဲသ့ၣ်တဲ စးထီၣ်လီၤပြံလီၤပြါဝံၤတဘျီဃီန့ၣ် အဝဲသ့ၣ်တဲဝဲဒၣ် ပှၤလ့ၤဝံဆၢန့ၣ် အမူဒါတအိၣ်လၢၤဘၣ်တဘျီဃီန့ၣ် တၢတခါ ခီဖျိလၢတၢ်ဂ့ၢ်အဝဲန့ၣ်အဃိန့ၣ် အဝဲသ့ၣ်လီၤမၢ်ကွံာ်. ခံခါတခါ, ခံခါတခါန့ၣ် အဝဲသ့ၣ်လဲၤတုၤဆူပှၤထံပှၤကီၢ်တဘျီဃီန့ၣ် အသွံၣ်ကျဲကျီဒီး ခီဖျိန့ၣ် မၤန့ၢ်လၢပှၤတခီဘီမုၢ်ဖိတဘျီဃီန့ၣ် ပှၤလ့ၤဝံအဒုၣ်ဒီးအတၢ်ဖံးတၢ်မၤသ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ်. ဒီးဖဲပမၤလိတၢ်ဆံဆဲၣ်ပူတပူအဂ့ၢ်အခါစ့ၢ်ကီး လီၤသးစဲၤ, အဝဲပမ့ၢ်မၤလိက့ၤအဝဲသ့ၣ်တၢ်ဟါမၢ်အဂ့ၢ်ဘၣ်နီၤ, တၢ်ဟါမၢ်အဂ့ၢ်န့ၣ် ဖဲကစၢ်ယွၤသုးကျဲၤဝဲဒၣ် တၢ်ဆံဆဲၣ်ပူတပူအခါန့ၣ်, တၢ်ဆံဆဲၣ်ပူတပူန့ၣ် ပနၢ်ပၢၢ်ဒ်လဲၣ်. အါတက့ၢ်ပမ့ၢ်တဲလၢတၢ်ဆံဆဲၣ်ပူတပူန့ၣ် ပလဲၤတဲဒၣ်လၢလံာ်မၤလကံဘၣ်နီၤ, သုးဃုာ်, တၢ်မနုၤလဲၣ်, ယွၤ တၢ်လုၢ်ဟံၣ်တၢ်လံၤ, ခီမ့ၢ်န့ၣ် ဘၣ်မနုၤအဃိစီၤမၤလကံတဲဝဲန့ၣ် စီၤက့ၤဆၢဆၢလီၤတၢ်လဲၣ်အဝဲန့ၣ်ဘၣ်နီၤ, ဖဲပမၤလိလၢစီၤမိၤၡ့အတၢ်သိၣ်တၢ်သီ အဝဲန့ၣ် တၢ်ဆံဆဲၣ်ပူတပူအခါန့ၣ် အဝဲသ့ၣ်ကိးဝဲဒၣ် first tithe, second tithe, third tithe. ခီမ့ၢ်န့ၣ် တၢ်ဆံဆဲၣ်ပူတပူ first tithe ပကတဲဒ်လဲၣ် ပှၤကညီကျိာ်, ယတဲတဘၣ် ကနၢ်ပၢၢ်လီၤနီၤ, first tithe ခီမ့ၢ်န့ၣ် အဝဲသ့ၣ်ပာ်ပနီၣ်ဝဲဒၣ် first tithe ခီမ့ၢ်န့ၣ် တၢ်ဆံဆဲၣ်ပူတပူ တၢတမျိုး, တၢ်ဆံဆဲၣ်ပူတပူ ခံမျိုးတမျိုး, တၢ်ဆံဆဲၣ်ပူတပူ သၢမျိုးတမျိုး အဝဲသ့ၣ် စီၤမိၤၡ့က့ၤသူၣ်လီၤဆီလီၤန့ၣ် first tithe ကဒီး အဝဲသ့ၣ်ပကိးလၢ မူက လ့ၤဝံ အဝဲသ့ၣ်ဘၣ်ဟ့ၣ်ဝဲဒၣ် Levitical tithe ပကိးဝဲဒၣ်, လ့ၤဝံန့ၣ် တဂၤလီၤမ့ၢ်တဒူၣ်လဲၣ်, တဂၤမ့ၢ်တဒူၣ်လဲၣ်, တဒူၣ်အဃိန့ၣ် မူကတဆံတဒူၣ်န့ၣ် ဘၣ်ဟ့ၣ်ဝဲဒၣ်အတၢ်ဆံဆဲၣ်ပူတပူဆူမတၤဧိၤလဲၣ်, ပှၤလ့ၤဝံဖိ, စီၤအဝဲသ့ၣ်တဲဝဲဒၣ်ဘၣ်ဂံၢ်ဒ်လဲၣ်န့ၣ် စိၤဖဲန့ၣ်အခါန့ၣ် အဝဲသ့ၣ်ဟံးဝဲဒၣ်နီၣ်ထိးဘိ, စီၤအခဲအံၤန့ၣ် ယသိ ယပနၢ် မ့ၢ်အိၣ်အဒူတဆံလံတဘျီဃီန့ၣ် ယကစးထီၣ်ဂံၢ်ဝဲဒၣ်နီၣ်ထိးဘိ one, two, three, four, five, six အဝဲသ့ၣ်ဟဲလၢဂၢၤပူၤတဘျီဃီန့ၣ် ဂၢၤခိၣ်ထီန့ၣ် one, two, three, four, five, six, seven, nine, ten တဘျီဃီန့ၣ် ကထုးထီၣ်ကွံာ် ကပာ် one, two, three, four, seven, eight, nine, ten တဘျီဃီန့ၣ် ထုးထီၣ်ကွံာ် ကပာ်ဃာ် ten, ten တဘျီဃီန့ၣ် ကယဲၢ် ten, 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 ten ခဲလၢာ်န့ၣ် ကမ့ၢ်မတၤတၢ်လဲၣ်. ပှၤလ့ၤဝံအဂီၢ် အဝဲသ့ၣ်ဘၣ်ဆၣ် ဘၣ်မနုၤလ့ၤဝံန့ၣ် အတၢ်န့ၢ်သါတအိၣ်ဘၣ်. အတၢ်န့ၢ်သါတအိၣ်ဘၣ်အဃိန့ၣ် ten, ten, ten ခဲလၢာ်န့ၣ် ဘၣ်ဟ့ၣ်ဝဲဒၣ်. အဝဲန့ၣ်အဃိန့ၣ် ကယဲၢ် ten, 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 ten ခဲလၢာ်န့ၣ် ကဂ့ၤခဲလၢာ်ဧါ. ဆိကမိၣ်ကဂ့ၤခဲလၢာ်ဧါ. အဂ့ၤကပၤ, အအၢကပၤ, အခီၣ်ကၤကပၤ, အဘီၣ်ကပၤ, အဃဲကပၤ, ဒ်လဲၣ်ဒ်လဲၣ် ပှၤလ့ၤဝံဘၣ်ဟံးလီၤ. အဝဲပကိးလၢ first tithe, Levitical tithe. Second tithe, second tithe ကဒီးကမ့ၢ်တၢ်မနုၤလဲၣ်န့ၣ် အဝဲန့ၣ်မ့ၢ်ဝဲဒၣ် ကဲပှၤလုၢ်တၢ်အဒိၣ်ကဒီး မတၤဟ့ၣ်တၢ်ဆံဆဲၣ်ပူတပူလဲၣ်. Okay, ပှၤလ့ၤဝံဘၣ်ဟ့ၣ်အီၤ, မူကအဝဲမၤန့ၢ်ဝဲဒၣ်တၢ်မနုၤလဲၣ်. တၢ်ဆံဆဲၣ်ပူတပူလၢပှၤတဆံတဒူၣ်အတၢ်န့ၣ် အဝဲကဒီးဘၣ်ဟ့ၣ်ဝဲဒၣ်အဂ့ၤကတၢၢ်, မူက ten, ten အကျါန့ၣ် အဂ့ၤကတၢၢ်တဘီ အဒိၣ်ကတၢၢ်တဒုန့ၣ် ဘၣ်ဟ့ၣ်တၢ်မနုၤလဲၣ်. ဘၣ်ဟ့ၣ်ဆူပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်, စီၤပှၤလုၢ်တၢ်အဒိၣ်အစှၤ ဒီးအဝဲန့ၣ်အဃိန့ၣ် ပမ့ၢ်တဲလၢပူၤန့ၣ် မူကလ့ၤဝံဟါမၢ်ကွံာ်ဒ်လဲၣ်. စံးတၢ်န့ၣ် တၢ်ဆီၣ်ထွဲတအိၣ်လၢၤဘၣ်. တၢ်ဆီၣ်ထွဲမူက ten, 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 ten ဆဲအိၣ်လၢၤဧါ, တအိၣ်လၢၤဘၣ်. တအိၣ်လၢၤဘၣ်တဘျီဃီန့ၣ် စီၤတၢ်ဆီၣ်ထွဲလၢတအိၣ်လၢၤ အဝဲသ့ၣ်အတၢ်န့ၢ်သါလၢတအိၣ်လၢၤဘၣ်အဃိန့ၣ် တၢ်ဝံသ့ၣ်တဖၣ်န့ၣ် ဟါမၢ်ကွံာ်. အဝဲန့ၣ်အဃိန့ၣ် ပှၤတနီၤတဲဝဲဒၣ် အခ့ပဟ့ၣ်တၢ်ဆံဆဲၣ်ပူတၢ်မနုၤတၢ်မနုၤ ခီဖျိန့ၣ် ပှၤတနီၤနီၤလၢဂ့ၢ်လိာ်သးဆၢအိၣ်မ့ၢ်နီၤ. ဘၣ်ဆၣ်သနာ်က့ ပမ့ၢ်ကွၢ်ကဒါက့ၤ chronology, ယဲဒုးတၢ်ဆံဆဲၣ်ပူတပူဒုး ယမၤလိလၢ chronology, chronology အတၢ်ဆီတလဲမ့ၢ်နီၤ. မူက စီၤအၤဘြၤဟၣ်ဟ့ၣ်ဝဲဒၣ် မၤလခံစတ့လၢတၢ်ဆံဆဲၣ်ပူတပူန့ၣ် တၢ်မနုၤတၢ်ဟ့ၣ်လဲၣ် ဆိကမိၣ်စ့ၢ်ကီး သုဖးပူၤဧါ, လဲၤဘျးစဲတစဲးဖိနီၤ, လဲၤဒုးန့ၢ်ဝဲဒၣ် တမ့ၢ်, အဝဲက့ၤလူၤက့ၤတၢ်မနုၤလဲၣ်, က့ၤလူၤက့ၤဒၣ်အဖိဒိၣ်စီၤလိာ်ဝံၤဒီး လဲၤဒုးန့ၢ်က့ၤတၢ်ခဲလၢာ်မးန့ၣ်, တၢ်လၢအမၤန့ၢ်ဝဲဒၣ်န့ၣ် အဝဲဟဲဟ့ၣ်က့ၤတၢ်ဆံဆဲၣ်ပူတပူ, ဒီးလံာ်စီဆှံပှၤကူၣ်ဘၣ်ကူၣ်သ့ဝဲဒၣ် စီၤအၤဘြၤဟၣ်တပာ် အတၢ်တပာ်ဘၣ်, အတၢ်တပာ်ဘၣ်, တၢ်လၢအဝဲဒုးန့ၢ်တၢ်အဖီခိၣ်န့ၣ် အဝဲဟ့ၣ်ဝဲဒၣ် ဆံဆဲၣ်ပူတပူ, ဝံၤမးစီၤယၤကိာ်, စီၤယၤကိာ်ကလီၤသးစဲ, လီၤသးစဲန့ၣ် တဲဝဲဒၣ် နမံဆှၢယၤလၢကီၢ်လၢ ယလဲၤယဟဲက့ၤမုာ်မုာ်, နကကဲထီၣ်ယကစၢ်, ဒီးယကဟ့ၣ်ဝဲဒၣ်တၢ်ဆံဆဲၣ်ပူတပူ ဘၣ်ဆၣ်န့ၣ် စီၤယၤကိာ်ဟ့ၣ်ယၤတဟ့ၣ်ယၤန့ၣ် လံာ်စီဆှံတဖျါဘၣ်, တဲလၢကဟ့ၣ်လီၤ. ဝံၤမးခဲအံၤ လၢကစၢ်ယွၤက့ၤသူၣ်လီၤဆီလီၤအကျါန့ၣ် က့ၤ arrange က့ၤဝဲန့ၣ်, မုၢ်ဃဲပတဲလၢ third time, third time ကၢ်ဒီးကမ့ၢ်တၢ်မနုၤလဲၣ်. Third time ကၢ်ဒီးအဝဲသ့ၣ်တဲဝဲဒၣ် သၢနံၣ်တဝီ အဝဲသ့ၣ်ဘၣ်ဟဲစိာ်ဝဲဒၣ်အတၢ်ဆံဆဲၣ်ပူတပူၤ, ဒီးတနီၤနီၤန့ၣ် အဝဲသ့ၣ်အီၣ်သကိးဒ်သိးသိးလၢ peace, အခီပညီန့ၣ် တၢ်သဂၢၢ်က့ၤတၢ်ဃူတၢ်ဖိးအဂီၢ်, ဝံၤဒီးတၢ်ဆီၣ်ထွဲက့ၤမုၣ်ကမဲဖိဃဲအဂီၢ်န့ၣ် အဝဲန့ၣ်မ့ၢ်ဝဲဒၣ် third time, third time. စရီအဝဲန့ၣ်အဃိန့ၣ် တဘျီတခီၣ် ပဟ့ၣ်တၢ်ဆံဆဲၣ်ပူတပူလၢ မတၤဆှၢအိၣ်လဲၣ်. ဒ်န့ၣ်ဆှၢအိၣ်န့ၣ် လဲၤဘျးက့ၤလၢ third time. တနီၤပဟ့ၣ်ဝဲဒၣ်သရၣ်ဆှၢန့ၣ် လဲၤဘျးတၢ်မနုၤ အဝဲန့ၣ်ဆှၢအိၣ်နီၤ တၢ်အဝဲ တဘျီခီၣ်ပှၤသံကွၢ်ပှၤဒ်န့ၣ်အဃိန့ၣ် စရီမုၢ်ကဲ တၢ်ဆဲးစးလီၤအသးလၢ လ့ၤဝံအဒူၣ်ဟါမၢ်ကွံာ်, စရီမုၢ်ကဲတၢ်ဆၢမဲကဲကုၢ်ဝံၤဒီး တၢ်သ့ၣ်တဖၣ်တအိၣ်လၢၤဘၣ်ဘျီခီန့ၣ် အဝဲသ့ၣ်တဖၣ်စ့ၢ်ကီး ဆၢထၢၣ်တသ့လၢၤဘၣ်. ဆၢထၢၣ်တသ့လၢၤဘၣ်အဃိန့ၣ် အဝဲသ့ၣ်လီၤမၢ်ကွံာ်ဝဲဒၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. စရီအဝဲန့ၣ်မ့ၢ်ဝဲဒၣ်ပှၤခံဒူၣ်တဒူၣ်, ထဲအံၤထံၣ်အီၤ တၢ်မၤပှဲၤ ဒီးတၢ်မၤအါထီၣ် ဒီးတၢ်သံကွၢ်ကအိၣ်ဧါ. ကဲထီၣ်ယတဲဒၣ်တခီတၢၢ်လီၤ. ကဲထီၣ် history န့ၣ်လီၤ, history အဃိန့ၣ်လီၤ. မ့ၢ်တလၢပှဲၤလၢဝံသးစူၤမၤပှဲၤစၢၤဝဲသ့လီၤနီၤ. Welcome ခဲလၢာ်လီၤ. ယပှၤကၠိဖိစဲတဲ တၢ်သံကွၢ်အိၣ်တဘျီခီန့ၣ် အဝဲသ့ၣ်ပံးလံလီၤ. ကၠိကစံၣ်လီၤ. အခဲအံၤတဝံၤဒံးဘၣ်နီၤ. ကအိၣ်ဒံးနီၤ. အသရၣ်ဒိၣ်ဒ်ဟ့ၣ်ဃာ်ယၤတၢ်ပှဲၤပှဲၤ, ဒီးယသရၣ်မုၣ်တဲ နဲနတၢ်လံာ်စီဆှံဒီတဘ့ၣ် ခဲဒီတဘ့ၣ်ကကးလီၤ လဲၤတဆီဆီနီၤ, ကလဲၤတဆီဆီလီၤ. အဝဲဒုးတဲတပိုင်းနုကမ့ၢ်ဝဲဒၣ် knowledge အဂီၢ်, ခံပိုင်းတပိုင်းကက့ၤဆိကမိၣ်က့ၤ ယွၤအတၢ်ဆှၢဖိတစဲး. Okay, ပကလဲၤသီတခါနီၤ. ပကလဲၤပှၤသၢဖုတဖု. စီၤပှၤသၢဖုတဖုက ကမ့ၢ်ဝဲဒၣ်မတၤလဲၣ်. စံၣ်ညီၣ်ကွီၢ်. စီၤစံၣ်ညီၣ်ကွီၢ်စ့ၢ်ကီးပထၢနုာ်လၢ ပှၤမၤယွၤအတၢ်မၤသ့ဧါ. အသံကွၢ်အိၣ်ထီၣ်သ့ဘၣ်နီၤ. စံၣ်ညီၣ်ကွီၢ်သ့စ့ၢ်ကီးန့ၣ်လီၤ. သ့စ့ၢ်ကီးဒီး စံၣ်ညီၣ်ကွီၢ်အစိၤကဒီး ကလဲၤကဲထီၣ်ဒ်လဲၣ်န့ၣ်, အဝဲန့ၣ် ပမ့ၢ်ကွၢ်န့ၣ် လံာ်မိၤၡ့ဝံၤလံ. လံာ်မိၤၡ့ဝံၤတဘျီခီန့ၣ်, စီၤမိၤၡ့သံတဘျီခီန့ၣ် မတၤဆဲးဆှၢလဲၣ်. စီၤယိၤၡူဆဲးဝဲဒၣ်ဆှၢလီၤ. ဆဲးဆှၢဝံၤအလီၢ်ခံ, စီၤမိၤၡ့သံဝံၤအလီၢ်ခံန့ၣ်, ယအဲၣ်ဒိးသူတၢ်ကတိၤဖိတဖျၢၣ်ဘၣ်နီၤ, ဘၣ်သ့ၣ်ကမၣ်သ့သ့, ဘၣ်ဆၣ်န့ၣ် ပမ့ၢ်တဲလၢ ပနၢ် အံၣ်စရ့လးဖိကဲထီၣ်ပယါမတၤ, ပှၤလုၢ်တၢ်အဒိၣ်ထဲန့ၣ်ဧါ, ပှၤလ့ၤဘှံးစိၤထဲန့ၣ်ဧါ, ကဲထီၣ်က့ၤဒ်န့ၣ်. စီၤဖဲအံၤန့ၣ် စီၤယိၤၡူသံဝံၤတၢ်အိၣ်သးန့ၣ် ပမ့ၢ်ကွၢ်ဒီး လံာ်စီဆှံဒ်ယတကွဲးလၢၤဘၣ်, အံၣ်စရ့လးဒီး မၤတၢ်အၢလၢယွၤအမဲာ်ညါဒီး မၤဘၤလးအတၢ်ဒီး, စီၤအဝဲသ့ၣ်စးထီၣ်သုးဘူးအသးလၢတၢ်မနုၤလဲၣ်, တၢ်ဘူၣ်တၢ်ဘါအဂၤလံ. အနီၢ်နီၢ်အကစၢ်ပှၤလုၢ်တၢ်အဒိၣ်အိၣ်ဘၣ်, အကစၢ်တၢ်ဘါ system အိၣ်ဘၣ်, အိၣ်ခဲလၢာ်လီၤ. ဘၣ်ဆၣ်သနာ်က့ စးထီၣ်သုးဘူးအသးလံ. ဝံၤဒီးမုၢ်ကၢ်ပသရၣ်ဒိၣ်တဲဝဲဒၣ်အသိးမ့ၢ်နီၤ, ပ Bible study အခါန့ၣ် တနီၤနီၤပှၤလၢအသုးဘူးအဂၤရှဲအိၣ်အသိးန့ၣ် အဝဲလၢပဘၣ်က့ၤပလီၢ်က့ၤပသး. စီၤဝံၤဒီး လံာ်စီဆှံတဲဝဲဒၣ် လဲၤသဒၣ်ယွၤဒီး ပိာ်ကစၢ်အဂၤတဖၣ်အခံဒီး အနီၢ်နီၢ်ယွၤလၢပဘါတဂၤန့ၣ် ဂ့ၤထဲန့ၣ်ညါန့ၣ် သုးကျဲၤပသ့တၢ်လၢအဝဲသ့ၣ်အဂီၢ်ထဲလဲၣ်ညါန့ၣ် ထုးထီၣ်အဝဲသ့ၣ်လၢတၢ်မနုၤလဲၣ်, ကုၢ်အလီၢ်. ဘၣ်ဆၣ်သနာ်က့ အဝဲသ့ၣ်န့ၣ်ကဲထီၣ်ဒ်လဲၣ်, ပိာ်ကဒါက့ၤဆူကစၢ်အဂၤတဖၣ်အခံဒီး ယိၤၡူအဆၢဒိၣ် 2 အဆၢဖိ 12. ဝံၤဒီး တၢ်ဝဲန့ၣ်တဘျီခီန့ၣ် လံာ်စီဆှံတဲဒ်လဲၣ်, ယွၤအသးထီၣ် ဒီးဆါလီၤကွံာ်အီၤလၢ ဒုၣ်ဒါအိၣ်ဝးတရံး, ဒီးယဆိကမိၣ်လၢကစၢ်ယွၤအလီၢ်ဒုး ကပဲာ်ပၢ်ညါနီၤ, ဆါလီၤအီၤဝံၤဒီး လံာ်စီဆှံတဲဝဲဒၣ်ဒုး ဆါလီၤအီၤကွံာ်လၢဒုၣ်ဒါအိၣ်ဝးတရံးတဘျီခီန့ၣ် မတၤဘၣ်က့ၤမၤစၢၤလဲၣ်, မတၤဘၣ်က့ၤမၤစၢၤလဲၣ်, ကစၢ်ယွၤက့ၤဘၣ်မၤစၢၤက့ၤလီၤ. စရီ အဝဲန့ၣ်အဃိန့ၣ် မုၢ်ကၢၢ် အံၣ်စရ့လးလဲၤသဒၣ်ကျဲလံ, ပိာ်ဆူကစၢ်အဂၤတဖၣ်အခံလံ, ပိာ်ဆူကစၢ်အဂၤတဖၣ်အခံအဃိန့ၣ် ကစၢ်ယွၤဆါလီၤကအီၤကွံာ်ဝံၤဒီး ကစၢ်ယွၤဘၣ်က့ၤသုးကျဲၤ, အခဲအံၤက့ၤသုးကျဲၤတၢ်တဘျီခီန့ၣ် က့ၤသုးကျဲၤက့ၤလၢမတၤလဲၣ်, စံၣ်ညီၣ်ကွီၢ်သ့ၣ်တဖၣ်, စံၣ်ညီၣ်ကွီၢ်သ့ၣ်တဖၣ်န့ၣ် ဘၣ်ဆှၢဝဲဒၣ်, စီၤယိၤၡူဝံၤတဘျီခီန့ၣ် ခိၣ်နၢ်လၢအဆှၢအဝဲသ့ၣ်န့ၣ်မ့ၢ်ဝဲဒၣ်မတၤလဲၣ်, စံၣ်ညီၣ်ကွီၢ်, စီၤစံၣ်ညီၣ်ကွီၢ်အိၣ်ပှဲၤဂၤလဲၣ်, အဆှၢန့ၣ် ပှဲၤဂၤလဲၣ်, 12 ဂၤ, ပှၤထီၣ်လံာ်စီဆှံကၠိဖိသ့ၣ်တဖၣ်ဒုးသ့ၣ်ညါ အိၣ်ဝဲဒၣ် စံၣ်ညီၣ်ကွီၢ် 12 ဂၤဆှၢဝဲဒၣ်, စီၤထံ ပလံာ်စီဆှံန့ၣ် လဲၤတဆီတဆီအဂီၢ်နီၤ, ပကလဲၤဒၣ် history လီၤနီၤ, ကဒီတဘ့ၣ်ဃၣ်ဃၣ်ကလဲၤလီၤ. စံၣ်ညီၣ်ကွီၢ် 12 ဂၤန့ၣ် ကဆှၢဝဲဒၣ်အဝဲသ့ၣ်န့ၣ်လီၤ. အဝဲန့ၣ်အဃိန့ၣ် ပကကွၢ်သကိး အသီတခါန့ၣ် စံၣ်ညီၣ်ကွီၢ်တခါ ပကကွၢ်သကိးအတၢ်အိၣ်သးတစဲးဘၣ်နီၤ. လၢတၢ်အိၣ်သးအံၤအဖီခိၣ် ယွၤကတဲာ်ကတီၤန့ၢ်စံၣ်ညီၣ်ကွီၢ်, ယိၤၡူအဆၢဒိၣ် 2 အဆၢဖိ 16 တုၤလၢ 19, ဘၣ်ဆၣ်ဒီး ယွၤဒုးဆၢထၢၣ်ပှၤစံၣ်ညီၣ်ကွီၢ်တဖၣ် လၢအမၤပူၤဖျဲးအီၤဒီး ပှၤလၢကုၢ်န့ၢ်အတၢ်တဖၣ်အစုပူၤလီၤ. ယွၤဆါလီၤအီၤကွံာ်ဝံၤဒီး ယွၤဘၣ်မၤတၢ်မနုၤလဲၣ်. ယွၤဘၣ်က့ၤသုးကျဲၤက့ၤတၢ်. အဃိန့ၣ် ယွၤဒုးဆၢထၢၣ်ပှၤစံၣ်ညီၣ်ကွီၢ်တဖၣ် လၢအမၤပူၤဖျဲးအီၤဒီး ပှၤလၢအဂုာ်န့ၢ်အတၢ်တဖၣ်အစုပူၤလီၤ. ဒီးတဒိကနၣ်ဘၣ်စ့ၢ်ကီး ပှၤစံၣ်ညီၣ်ကွီၢ်တဖၣ်အကလုၢ်ဘၣ်. ပှၤစံၣ်ညီၣ်ကွီၢ်အကလုၢ်အီၤ အဝဲသ့ၣ်ဒိကနၣ် တဒိကနၣ်ဘၣ်. တဘျီတခီၣ် ပဆိကမိၣ်ဘၣ်လၢအံၣ်စရ့လးဒုး ကဂၤလၢပှၤတစဲးတစဲးအမံၤတမံၤလၢ ကနၣ်ဒိၣ်န့ၢ်ပှၤ နၢ်တနၢ်စ့ၢ်နီၤ, မ့ၢ်ဧါ. ဒီးသုတဲတဒူတပူၤဧါ. ယဲယထိၣ်တြီၤကလၢအဝဲသ့ၣ် အဝဲသ့ၣ်ကနၣ်ဒိၣ်န့ၢ်ပှၤစဲး မ့ၢ်ဧါ. ဝဲပတဆၢန့ၢ်ထီၣ်အဝဲသ့ၣ်ဘၣ်. ဝဲမ့ၢ်ကစၢ်ယွၤမ့ၢ်သုးကျဲၤသုးတၢ်ထဲညါဒီး ယမ့ၢ်ယၤယဆိကမိၣ် ယကပိာ်အံၤဆံးဆံးလီၤနီၤ. ပှၤတဖုန့ၣ် နၢ်တနံၤညါ ဒုးဃ့ဒၣ်လဲာ်တသ့ၣ်ညါဘၣ် ဘၣ်ဆၣ်နာ်က့ စရီတဒိကနၣ်ဘၣ်စ့ၢ်ကီးစံၣ်ညီၣ်ကွီၢ်အကလုၢ်ဘၣ်. ဒီးလဲၤမၤကမၣ်ထွဲကစၢ်အဂၤတဖၣ်အခံ, ဒီးဘူၣ်ထီၣ်ဘါထီၣ်အီၤ, ဒီးဃၣ်ကွံာ်ချ့သဒံးလၢကျဲအပူၤ လၢအပၢ်တဖၣ် ဒိကနၣ်ယွၤအတၢ်မၤလိာ်ဒီးပိာ်ဝဲလီၤ. တမၤဘၣ်တၢ်ဒ်န့ၣ်ဘၣ်. စရီ အဝဲအံၤဒုး လီၤသးဘၣ်ဒိ ပမ့ၢ်အိၣ်လၢယွၤအလီၢ်ဒုး ကလီၤသးဘၣ်ဒိမနုၤညါနီၤ. တဘၣ်တဲလၢ ပှၤတဒူၣ်တဂ့ၤ, ပဖိမ့ၢ်တဒိကနၣ်ပကလုၢ်ဖိတစဲးန့ၣ် ပပလၢၢ်ဘၣ်ဒ်လဲၣ်. တဘၣ်တဲလၢတဒိကနၣ်တဂ့ၤ တဘျီတခီၣ် အခဲအံၤယဖိခွါန့ၣ်အိၣ်န့ၣ် 10 လံ. ဘျီမ့ၢ်ကတိၤတၢ်ဘျီန့ၣ် အဝဲဖဲဆဲးထီၣ်သးသ့လံ, မၤထီၣ်တၢ်ဒံး နသးတမံၤပူၤ, အဝဲဒီး ဖဲဆဲးအစ့ၣ်ပူၤလီၤ ဖဲဆဲးအဝဲသးတထီၣ်တၢ်မနုၤဘၣ် တမ့ၢ်, အိၣ်ဒံးဒၣ်လၢ အပၢ်လဲၤထဲတဘျီခါန့ၣ် နသးတခါန့ၣ် ပှၤတဂၤဒုးအိၣ်ဒီး 10 တဖိလီၤ မၤယၤဒ်ဒုး မံဒိၣ်ထီၣ်ဒုး အန့ၣ်အဃိန့ၣ် ခဲယကတဲာ်ကတီၤသး, ယကတဲာ်ဒီး ပဘၣ်ပြင်ဆင်ပသးလီၤ. ခဲကဲ ပကဖိသၣ်ခွါထီၣ်ဒံး, ကဖိသၣ်ခွါထီၣ်ဒံးဒီးလၢ အဝဲသ့ၣ်ခ့ဒီးအကစၢ်ခ့ဒုးကဟဲဒံးဧါနီၤ, ဒီးပကဲ အဝဲန့ၣ်အဃိန့ၣ် ခဲအံၤပကိးကၠ့စၢ်သ့အါထီၣ်မိၢ်ပၢ်, တကးဒံးဘၣ် ပကိးကၠ့စၢ်အါဒိၣ်ထီၣ်ကစၢ်ယွၤ, ကစၢ်ယွၤမၤပသ့ၣ်လၢပှၤတဒူၣ်ဒုး, အဝဲဒုးကပျ့ထဲလဲၣ်ညါလဲၣ်နီၤ. စီၤအဝဲန့ၣ်အဃိန့ၣ် 16 န့ၣ် ယွၤဒုးဂဲၤဆၢထၢၣ်န့ၢ် ပှၤစံၣ်ညီၣ်ကွီၢ်လၢအဂီၢ်, ဒီးယွၤအိၣ်ဒီးပှၤစံၣ်ညီၣ်ကွီၢ်, ဒီးမၤပူၤမၤဖျဲးအီၤ, ဒီးအဒုၣ်အဒါအစုပူၤ လၢပှၤစံၣ်ညီၣ်ကွီၢ်အမုၢ်နံၤခဲလၢာ်အတီၢ်ပူၤလီၤ. စရီ ပှၤစံၣ်ညီၣ်ကွီၢ်ကအိၣ်ဝဲဒၣ် 12 ဂၤ, မုၢ်နံၤခဲလၢာ်န့ၣ် ကစၢ်ယွၤဘၣ်က့ၤသုးကျဲၤတၢ်လီၤ. အဂ့ၢ်ဒ်အံၤ, ယွၤပီၢ်ယၢ်လီၤက့ၤအသးလၢအဝဲသ့ၣ်တဖၣ် အတၢ်ကအုကစွါလၢအအိၣ်, လၢပှၤမၤအၢမၤသီ, ဒီးမၤကိၢ်မၤဂီၤအီၤအဃိလီၤ. ဖဲအံၤယွၤသူဝဲဒၣ်တၢ်ကတိၤဒ်လဲၣ်. ပီၢ်ယၢ်လီၤက့ၤအသး, ဒီးမိၢ်ပၢ်အီၤ, သုအီၤလၢသုဖိအဃိန့ၣ် တဘျီတခီၣ်သုစ့ပျဲၣ်ပူၤဧါ. ဒီးတဘျီခီၣ် ယမါတဲအီၤ ခဲအံၤဒီးအဝဲအိၣ်တဆူၣ်ဒီး လၢညါခီသးစူၤပသ့ၣ်အဖိ, ယတဲမ့ၢ် ယကပာ်နၤလၢယမဲာ်ညါ ယကတဲအီၤနဂ့ၢ်လီၤ. အခဲအံၤတဲဝဲဒၣ် မၤလဲၤဖိ, အစၢ်ကရၢကွၢ်ဒီး ငါဘာလို့ဒီနေရာကိုယူလာလဲ, ယတဲမ့ၢ် နမ့ၢ်ကလံၤယါဆ့ၣ်နီၤ ဆုတောင်း ဆုတောင်းပြီးတော့ အခုတော့ စိတ်မရှည်နိုင်တော့ဘူးလား. တဘျီတခီၣ် ပကဲထီၣ်အသးသ့ဒ်န့ၣ်မ့ၢ်နီၤ, စးဖဲလၢကစၢ်ယွၤန့ၣ် တ့လီၤတၢ်ဝံၤဒီး ယွၤပီၢ်ယၢ်လီၤက့ၤအသး, ပနၢ်ဟူဘၣ်တလီၢ်လီၢ်တလီၢ်လီၢ်, ဒီးအဝဲန့ၣ်အဃိန့ၣ် လၢပဃိအီၤ ပကဆိကမိၣ်သကိးမ့ၢ်နီၤ, မ့ၢ်ယွၤပလီၢ်ဘၣ်, ယွၤပီၢ်ယၢ်လီၤဘၣ်အသးလၢပဃိလံဧါ. ဘၣ်ဆၣ်နာ်က့ ပနာ်လၢပှၤအိၣ်ဖဲအံၤဒုး တနာ်ထဲဒီးအံၣ်စရ့လးဘၣ်န့ၣ် မ့ၢ်ဧါ, မ့ၢ်ဧါ, သုအိၣ်သးတဒုဘူၣ်ဧါ, တမ့ၢ်, ယဲဒုးယဆိကမိၣ်လၢယတနာ်ထဲဒီးအံၣ်စရ့လးဒံးဘၣ်, ပှၤတဖုန့ၣ်ဖးနးပူၤညါ, အဝဲန့ၣ်အဃိန့ၣ် အခဲအံၤနထံၣ်ဧါ, ပှၤလုၢ်တၢ်အဒိၣ်, ပှၤလ့ၤဝံဖိတနၢလၢၤဘၣ်, အဃိန့ၣ် မတၤဟဲထီၣ်လဲၣ် စံၣ်ညီၣ်ကွီၢ် ဘၣ်က့ၤသုးကျဲၤက့ၤဒၣ်လၢပှၤတဖုန့ၣ်, ဆိုတော့ စံၣ်ညီၣ်ကွီၢ်ကဒီး ကစၢ်နိၣ်န့ၣ်မတၤလဲၣ်, ပှၤဒုးသုးဆဲးမ့ၢ်နီၤ, ဆိုတော့ နည်းနည်းလေး အကြမ်းလေးတော့ ပါလာတယ်ပေါ့နော်. ဆိုတော့ တဘျီဃီပသူၣ်လၢပဖိလၢ အကြမ်းကဘၣ်ပာ်, တသ့ၣ်ညါဘၣ်နီၤ, ယဲဒုးယစိာ်ပံၤယဖိအဃိန့ၣ် တၢ်ကလၢ်ဘၣ်ယၤ, ဒ်လဲၣ်ဂ့ၤလဲၣ်ဝဲဒုး, 19 န့ၣ် ဒီးတုၤပှၤစံၣ်ညီၣ်ကွီၢ်တဂၤသံဒီး, တၢ်မၤအသးလၢအဝဲသ့ၣ် က့ၤကဒါက့ၤ, စံၣ်ညီၣ်ကွီၢ်မ့ၢ်သံတဂၤလံန့ၣ် ပှၤတကျါက့ၤကဒါက့ၤ, ဒီးမၤဘၣ်အၢလီၤအသးနါန့ၢ် အပၢ်တဖၣ်လၢအပိာ်ကစၢ်အဂၤတဖၣ်အခံ, ဒ်သိးအကမၤတၢ်, ဒီးဘူၣ်ထီၣ်ဘါထီၣ်အီၤ, ဒီးတဆိတ့ၢ်ဘၣ်လၢအတၢ်မၤတဖၣ်, ဒီးလဲၤကျဲကီန့ၣ်ဘၣ်. စံၣ်ညီၣ်ကွီၢ်အစိပူၤဒၣ်လဲာ်န့ၣ် ပှၤတကျါအံၤန့ၣ် နးထီၣ်အဲၣ်သီဒိၣ်ထီၣ်န့ၣ်လီၤ. ဘၣ်ဆၣ်သနာ်က့ ကစၢ်ယွၤက့ၤ control က့ၤလၢမတၤလဲၣ်, စံၣ်ညီၣ်ကွီၢ်သ့ၣ်တဖၣ်န့ၣ်လီၤ. စရီအဃိန့ၣ်အဃိန့ၣ် ပကကွၢ်သကိး စံၣ်ညီၣ်ကွီၢ်အမူဒါနီၤ, စံၣ်ညီၣ်ကွီၢ်အမူဒါတဖၣ်ဒုးကအိၣ်ဝဲဒၣ် လွံၢ်ခါဘၣ်နီၤ. လွံၢ်ခါန့ၣ် တၢတခါန့ၣ် ကမ့ၢ်ဝဲဒၣ် အဝဲသ့ၣ်ဘၣ်မၤတၢ်မနုၤလဲၣ်, တီခိၣ်ရိၣ်မဲတၢ်လၢ တၢ်ဒုးသုး ဘၣ်မနုၤအဃိလဲၣ်န့ၣ် ပှၤမ့ၢ်ကမၣ်တၢ်လံန့ၣ် ကစၢ်ယွၤဆါလီၤကွံာ်လၢပှၤကလုာ်အဂၤတဘျီဃီန့ၣ် ကစၢ်ယွၤဘၣ်က့ၤဃုထၢန့ၢ်တၢ်မနုၤလဲၣ်, စံၣ်ညီၣ်ကွီၢ်တဂၤဒီးဘၣ်ဒုးတၢ်, လုံးလည်လိုက်တာ, မၤကမၣ်တၢ်လံ, ကစၢ်ယွၤက့ၤသုးကျဲတၢ်လံ, ဟ့ၣ်အံၤကစၢ်ယွၤတဂၤဒုး ဖးကနၣ်ပူၤနီၤ မ့မ့ၢ်အံၣ်စရ့လးဖိယီၢ်ဘၣ်တယီၢ်ဘၣ်န့ၣ် ယဲယဖးဘၣ်လံာ်စီဆှံဒီး ယအါနၢ်ပသ့ၣ်ကစၢ်ယွၤတဂၤလီၤ. မ့ၢ်ဧါ, ပဝဲပအါနၢ်ပကစၢ်ယွၤတဘျီဘျီ, ကစၢ်ယွၤဘၣ်သုးကျဲတၢ်လၢပဂီၢ်မ့ၢ်နီၤ, ကစၢ်ယွၤသုးကျဲတၢ်, ဒီးတဘျီဃီယဆိကမိၣ်ယသ့ယဖိခွါ, ဒီး ယဖိမုၣ်အီၤ ယဖိခွါဖိမုၣ်န့ၣ် အမိၢ်အအိၣ်တဆူၣ်ဘၣ်, အမိၢ်အအိၣ်တဆူၣ်ဘၣ်ဒီး ပၢၢ်ထီၣ်တဘျီဃီန့ၣ် အမိၢ်ဘၣ်အီၣ်တၢ်မနုၤလဲၣ်, အမိၢ်ဘၣ်အီၣ်တၢ်မနုၤလဲၣ် အမိၢ်အဖီဃာ်လံ, ဒီးကွၢ်ဒီး ဟ့ၣ်တၢ်ဘၣ်တမဲာ်အီၤ, ဒ်ယတဲအါနၢ်သုမိၢ်ဒံးမး, ယဲဒုးယဖီအီၣ်တဘၣ်ဘၣ်, သ့ဒၣ်ချီဆီဒံၣ်တခါလီၤ, ယမ့ၢ်ကၠီၣ်ဆီဒံၣ်ဒီး ယတၢ်အဆင်တပြေ, ယတဲ အါနၢ်သုမိၢ်ဒံးမး, သုမိၢ်ကတဲာ်ကတီၤတၢ်န့ၣ် သုတၢ်လၢ တၢ်သူၣ်အိၣ်သးအိၣ်, ဒီးအီၣ်တၢ်လၢတၢ်စံးဘျုးယွၤဒီးတၢ်စံးဘျုးသုမိၢ်သုပၢ်, သုမိၢ်သုပၢ်တပၢ်ဝဲနီၤ တၢ်အီၣ်ဖီ, စရီအဝဲန့ၣ်အဃိန့ၣ် ပှၤတကျါအံၤန့ၣ် ကစၢ်ယွၤဘၣ်သုးကျဲတၢ်လၢအဝဲအဂီၢ် ကစၢ်ယွၤဆါအီၤလၢ်လၢ် က့ၤသုးကျဲလၢ်လၢ်, စရီအဝဲသ့ၣ်ဘၣ်သုးကျဲတၢ်လၢ တီခိၣ်ရိၣ်မဲတၢ်လၢတၢ်ဒုးတုၤ, ခံခါတခါန့ၣ် တဲဝဲဒၣ် စံၣ်ညီၣ်ပီတ့တၢ်တဖၣ်အသိး, အဝဲသ့ၣ်ဘၣ်စံၣ်ညီၣ်တၢ် အံၣ်စရ့လးဖိသ့ၣ်တဖၣ်အဂီၢ်န့ၣ်, သၢခါတခါန့ၣ် ဘၣ်မၤတၢ်မနုၤလဲၣ်, ဘၣ်အိၣ်ဝဲဒၣ်လၢ ယွၤဒီးပှၤကညီအဘၢၣ်စၢၤ mediator, ဒီးအဝဲသ့ၣ်အဂီၢ်လၢကကိးမုၢ်နံၤညါ, ကကိးမုၢ်နံၤညါ, ဒီးအသီ slide န့ၣ် ပမံၤလဲၣ်န့ၣ် ခိၣ်နၢ်, ဒီးနီၢ်ခိ နီၢ်သးခိၣ်နၢ်သ့ၣ်တဖၣ်အသိး လၢနီၢ်သးတဖၣ်စ့ၢ်ကီး အဝဲသ့ၣ်ဘၣ်သုးကျဲၤဝဲဒၣ်, ဘၣ်သုးကျဲၤဝဲဒၣ်န့ၣ်လီၤ. ဒီးအဝဲန့ၣ်အဃိန့ၣ် အဝဲန့ၣ်ကမ့ၢ်ဝဲဒၣ် တၢ်မနုၤလဲၣ်, ယွၤအပှၤမၤသကိးတၢ်သၢဖုတဖု, စရီဝဲပစိၤဒု စံၣ်ညီၣ်ကွီၢ်သ့ၣ်တဖၣ်အိၣ်ဒံးဧါ, ပတထံၣ်လၢၤဘၣ်နီၤ, ဘၣ်မနုၤအဃိလဲၣ်န့ၣ် လံာ်စီဆှံပူၤဒု ပထံၣ်ဝဲဒၣ် 12 ဂၤလီၤ. ဘၣ်ဆၣ်သနာ်က့ တၢ်အိၣ်ဖှိၣ်သရၣ်လၢဆၢထၢၣ်ဒုးတၢ် ဆၢထၢၣ်ဒ်အံၤ ကၠၢကၠၢဒုဂၤတအိၣ်ဘၣ်လၢၤနီၤ, ဘၣ်မနုၤအဃိလဲၣ်န့ၣ် ယွၤအပှၤဂီၢ်မုၢ်သ့ၣ်တဖၣ်အိၣ်ထဲအနၢ်လိၤလီၤ. ထဲအနၢ်လိၤလီၤ. မၤကဲပလဲၤမၤ တၢ်တဂၢၢ်နံၣ်ထီၣ်သီအတၢ်ရဲၣ်တၢ်ကျဲၤဒီး သးစၢ်ရှဲပြၢသးတဘျီဃီန့ၣ် အသရၣ်မုၣ်ကီၢ်ဒီး ကဲ ပပှၤရှဲပြၢသးစုလီၤလၢတကျိၤဘျီန့ၣ် ဟ့ၣ်အံၤ ယကွၢ်ပှၤသးစၢ်ရှဲနၢ်လိၤပသ့ၣ်အီၤ ဟးဒီးဆ့ၣ်နီၤတကျိၤဖိလီၤ. ဟ့ၣ်အံၤပှၤသးစၢ်နၢ်လိၤဒိၣ်န့ၢ်ပှၤ ဝဲပစိၤဂၤပှၤမ့ၢ်တဲလၢဆ့ၣ်နီၤတကျိၤဘျီဃီန့ၣ် ပအဲၣ်ဒိးမၤ ပ့ၣ်တံၣ်တံၣ်ကးတၢ်တၢ်ဒံး စီၤတၢ်ဝဲအံၤ ပထံၣ်ဘၣ်က့ၤဘၣ်နီၤ အခဲအံၤ ယွၤအပှၤဂီၢ်မုၢ်သ့ၣ်တဖၣ် တုၤဒၣ်လဲာ်န့ၣ် ကစၢ်ယွၤကဘၣ်ဟ့ၣ်လီၤ စံၣ်ညီၣ်ကွီၢ် ဆၢကတီၢ်ခဲအံၤအိၣ်ဧါ, တအိၣ်ဒံးဘၣ်. ထဲပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ် ပထံၣ်ဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် သၢဖုတဖုဘၣ်နီၤ ထဲအံၤတၢ်သံကွၢ်အိၣ်ဒံးဧါ တအိၣ်ဘၣ်န့ၣ်နီၤ. အဝဲဒုး အိၣ်ဒၣ် knowledge ပှၤနီၤ ကဲ အသီတခါ လွံၢ်ဖုတဖုယဲတၢ်ဒုး ကမ့ၢ်ဝဲဒၣ် အိၣ်တ့ၢ် 45 မံးနံး စံၣ်ညီၣ်ကွီၢ်အစိကတၢၢ်ကွံာ် စံၣ်ညီၣ်ကွီၢ်အစိကတၢၢ်တဘျီဃီန့ၣ် မတၤအစိကဟဲလဲၣ်. စီၤပၤတပၤ စီၤဖဲအံၤန့ၣ် ပအဲၣ်ဒိးမၤလိဝဲဒၣ် စံၣ်ညီၣ်ကွီၢ်အဆိကတၢၢ်ဒ်လဲၣ်. ဒီးဖဲအံၤန့ၣ် ပမ့ၢ်ကွၢ် 1 ၡမူၤအ့လး 8, 1 တုၤလၢ 22, ဖဲအံၤန့ၣ် ပကမၤလိသကိးဒီတဆၢဒိၣ်ဃၣ်ဃၣ်မ့ၢ်နီၤ, တဲဝဲဒၣ်, ဒီးတုၤစီၤၡမူၤအ့လးအသးပှၢ်တံၢ်ဒီး တၢ်မၤအသးလၢအဖိခွါတဖၣ် လၢပှၤစံၣ်ညီၣ်ကွီၢ်လၢအံၣ်စရ့လးအဂီၢ်လီၤ. ဒီးအဖိခွါဝဲၢ်ကိအမံၤမ့ၢ်န့ၣ် မ့ၢ်စီၤယိၤအ့လး, ဒီးခံဂၤတဂၤန့ၣ် မ့ၢ်စီၤအဘံယၤလီၤ. မ့ၢ်ဝဲလၢပှၤစံၣ်ညီၣ်ကွီၢ်လၢ ဘ့ၡဘၣ်အပူၤလီၤ. ဖဲအံၤန့ၣ်တဲဝဲဒၣ် အဖိခွါတဖၣ်န့ၣ် တလဲၤဘၣ်လၢအကျဲတဖၣ်အပူၤဘၣ်. စံၣ်ညီၣ်ကွီၢ်စ့ၢ်ကီးဘၣ်လီၤဘၣ်စး, စးထီၣ်လၢစီၤၡမူၤအ့လးအဖိသ့ၣ်တဖၣ်, အဝဲသ့ၣ်စံၣ်ညီၣ် ကဲဝဲဒၣ်စံၣ်ညီၣ်ကွီၢ်သနာ်က့န့ၣ် တလဲၤတၢ်လၢယွၤအကျဲဘၣ်. ဝံၤဒီးတဲဝဲဒၣ် ဃၣ်ကပၤ ဆူတၢ်သးကွံတၢ်, ဒီးဟံးန့ၢ်ခိၣ်ဖးတဖၣ်, ဒီးဘိးကမၣ်တၢ်စံၣ်ညီၣ်လီၤ. စရီ စီၤၡမူၤအ့လးဂ့ၤ ဘၣ်ဆၣ်သနာ်က့အဖိသ့ၣ်တဖၣ် မ့ၢ်စံၣ်ညီၣ်ကွီၢ်သနာ်က့န့ၣ် အဝဲသ့ၣ်ကဲဒ်လဲၣ်, ဃၣ်ကပၤဆူတၢ်မနုၤလဲၣ်, တၢ်သးကွံ, ဟံးန့ၢ်ခိၣ်ဖး ဒီးဘိးကမၣ်တၢ်စံၣ်ညီၣ်တဖၣ်လီၤ. အဝဲန့ၣ်အဃိန့ၣ် တၢ်ဂ့ၢ်အဝဲအံၤအဖီခိၣ်န့ၣ် ကစၢ်ယွၤဘၣ်က့ၤသုးကျဲၤတၢ် လီၤသးစဲဧါ, လီၤသးစဲဧါ, ပမ့ၢ်ကွၢ်ဒီးလီၤသးစဲစဲနီၤ, တၢ်ဆီတလဲဘိစဲဘၣ်နီၤ, ကစၢ်ယွၤဘၣ်က့ၤသုးကျဲၤသုးကျဲၤတၢ်, စီၤဖဲန့ၣ် တၢ်ဂ့ၢ်ကဲထီၣ်ဒ်လဲၣ်န့ၣ်, ဒီးအံၣ်စရ့လး ဒီးအံၣ်စရ့လး အပှၤသူၣ်က့သးပှၢ် ဖဲအံၤယစးလီဘီကမၣ်နီၤ, ဒီးအိၣ်ဖှိၣ်ရိဖှိၣ်ခဲလၢာ်ဒီးဟဲဆူစီၤၡမူၤအ့လးအအိၣ် ဖဲရၤမါအပူၤ, ဆိုတော့ အဖိခွါသ့ၣ်တဖၣ်န့ၣ် စံၣ်ညီၣ် တၢ်တလီၤတံၢ်လီၤဆဲးဘၣ်တဘျီဃီန့ၣ်, ဖဲအံၤန့ၣ် အံၣ်စရ့လးအသူၣ်က့သးပှၢ်သ့ၣ်တဖၣ် စံၣ်ညီၣ်ကွီၢ်ကၠါနိၣ်န့ၣ် အဝဲသ့ၣ်တဘျီဃီန့ၣ် အဝဲသ့ၣ်တူၢ်ပှဲၤလဲၣ်ဧါ. ပှၤကၠါန့ၢ်အီၤ အဝဲသ့ၣ်ဟဲပိာ်ထီၣ်တဘျီဃီန့ၣ် အဝဲသ့ၣ်တူၢ်တပှဲၤလၢၤဘၣ်အဃိန့ၣ် အဆၢဖိ 5 န့ၣ်, ဒီးစံးဘၣ်အီၤ, ကွၢ်ကွၢ်, နသးပှၢ်တံၢ်လံ, ဒီးနဖိခွါတဖၣ် တလဲၤဘၣ်လၢနကျဲတဖၣ်ဘၣ်. ပာ်န့ၢ်ပှၤလၢစီၤပၤတဂၤလၢကစံၣ်ညီၣ်ပှၤ, ဒီးကယဲၢ်ပှၤကလုာ်ခဲလၢာ်အသိးန့ၣ်တက့ၢ်. ဆိုတော့ အဝဲသ့ၣ်ဟဲဃ့ဝဲဒၣ်မတၤလဲၣ်. သးလီဝဲဒၣ်စီၤပၤ. ဆိုတော့ ဖဲန့ၣ် တၢ်သံကွၢ်အိၣ်ထီၣ် ဘၣ်မနုၤအဃိကစၢ်ယွၤဟ့ၣ်ဝဲဒၣ်စီၤပၤလဲၣ်. ယနီၢ်ကစၢ်ဒၣ်စ့ၢ် ယဟးဃုခွဲးခွါအခါန့ၣ် ယထံၣ်ဘၣ်က့ၤ စီၤပၤစ့ၢ်ကီးအကါဒိၣ်က့ၤလၢ ယွၤအတၢ်ဖံးတၢ်မၤဒ်လဲၣ်န့ၣ် ပမ့ၢ်ကွၢ်လၢ ခံကွဲးနီၣ်တၢ် 29 ဖဲန့ၣ် 1 တုၤလၢ 11 ဖဲန့ၣ်လီၤန့ၣ် ပမ့ၢ်ကွၢ်န့ၣ် ပကနၢ်ဟူပူၤမတၤလဲၣ် စီၤပၤဃံးစကံယၤ သုနၢ်ဟူပူၤဧါ. စီၤပၤဃံးစကံယၤအဂ့ၢ်န့ၣ် ယလဲၤဖး ပထံၣ်ဘၣ်ဖဲန့ၣ်တစဲး လၢအပၢ်စိၤခါန့ၣ် အပၢ်တပိာ်ကျဲဘၣ်. ဘၣ်ဆၣ်သနာ်က့န့ၣ် စီၤပၤဃံးစကံယၤန့ၣ် အဝဲတမ့ၢ်ဒ်သိးအပၢ် တုၤမ့ၢ်အဝဲကဲသီစီၤပၤလၢအသးအိၣ် 25 နံၣ်န့ၣ် တုၤမ့ၢ်အဝဲကဲစီၤပၤန့ၣ် တၢ်လၢအဝဲမၤအဆိကတၢၢ်န့ၣ် လီၤသးစဲး, တဲဝဲဒၣ်အဝဲအိးထီၣ်ဝဲဒၣ်တၢ်လုၢ်ဟံၣ်အတြဲၤ, ဆိုတော့ အဝဲစးထီၣ်တၢ်အိၣ်မူလၢတၢ်လုၢ်ဟံၣ်တဘျီ, ဝံၤတဘျီဃီန့ၣ် တၢ်အဒိၣ်ကတၢၢ်လၢအဝဲမၤန့ၣ် အဝဲဘၣ်က့ၤကိးဖှိၣ်က့ၤမတၤလဲၣ်, ပှၤလ့ၤဝံဖိတဖၣ်, ဒီးပှၤလုၢ်တၢ်အဒိၣ်တဖၣ်, ဆိုတော့ အဝဲဘၣ်စည်းရုံးက့ၤတၢ်ဂ့ၢ်ဝဲန့ၣ်, စီၤပၤသ့ၣ်တဖၣ်လၢအဂ့ၤအိၣ်အသိးန့ၣ် စီၤပၤလၢတဂ့ၤလၢအအိၣ်န့ၣ်လီၤ. ဆိုတော့ အံၣ်စရ့လးသ့ၣ်တဖၣ် ဟးကမၣ်ကျဲလံ, ဟးလၢကျဲကပၤလံ, ဒီးစီၤပၤတနီၤနီၤပိာ်ကစၢ်အဂၤတဖၣ်အကျဲ, အဝဲန့ၣ်အခါန့ၣ် စီၤပၤလၢအဂ့ၤသ့ၣ်တဖၣ်လၢ ဘၣ်သုးကျဲၤက့ၤတၢ်မနုၤလဲၣ်. တၢ်ဘူၣ်တၢ်ဘါအဂ့ၢ်အကျိၤဆဲန့ၣ် ပထံၣ်ဘၣ်က့ၤဖဲန့ၣ်, ပထံၣ်ဘၣ်က့ၤဒ်န့ၣ်, စီၤဖဲန့ၣ်စ့ၢ်ကီးအဝဲန့ၣ် မၢပှၤလုၢ်တၢ်အဒိၣ်သ့ၣ်တဖၣ် က့ၤမၤက့ၤအတၢ်ဖံးတၢ်မၤသ့ၣ်တဖၣ်န့ၣ် ပထံၣ်ဘၣ်ဝဲဒၣ်. ဒီးအဝဲန့ၣ်အဃိန့ၣ် ပနၢ်ပၢၢ်သုလၢ ကစၢ်ယွၤက့ၤသုးကျဲၤတၢ် စီၤပၤသ့ၣ်တဖၣ်စ့ၢ်ကီး ပာ်ထွဲဝဲဒၣ်လၢ ယွၤအတၢ်သုးတၢ်ကျဲၤ လၢတၢ်ဆှၢ ယွၤအတၢ်ဖံးတၢ်မၤအပူၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိန့ၣ် ဖဲအံၤပထံၣ်ဘၣ် စံၣ်ညီၣ်ကွီၢ်လၢ အအၢအသီ တပီၢ်ယွၤအကျဲသ့ၣ်တဖၣ် ပၢၢ်ထီၣ်တဘျီဃီန့ၣ် ကျဲအသီတဘိန့ၣ် ယွၤသုးကျဲၤက့ၤတၢ်မနုၤလဲၣ်. စီၤပၤ, ဒီးပှၤဟဲဃ့ဝဲဒၣ်စီၤပၤ, ဒီးပကကွၢ်သကိးအဆၢဖိ 6, ဒီးလၢအစံး, ဟ့ၣ်လီၤန့ၢ်ပှၤလၢစီၤပၤတဂၤလၢကစံၣ်ညီၣ်ပှၤန့ၣ် မ့ၢ်တၢ်အၢလၢၡမူၤအ့လးအမဲာ်, ဒီးစီၤၡမူၤအ့လးဘါထုကဖၣ်ယွၤလီၤ. မ့မ့ၢ်စီၤၡမူၤအ့လးအဲၣ်ဒိးတူၢ်လိာ်ဧါ. အကစၢ်ဒုတအဲၣ်ဒိးတူၢ်လိာ်ဘၣ်. ဖျါဒ်သိးမ့ၢ်တၢ်အၢလၢအဂီၢ်အဃိန့ၣ် အံၣ်စရ့လး, အဝဲန့ၣ် စီၤၡမူၤအ့လးဘါထုကဖၣ်လီၤ. အဆၢဖိ 7 န့ၣ်, ဒီးယွၤစံးဘၣ်စီၤၡမူၤအ့လးန့ၣ်, လၢကယဲၢ်တၢ်လၢပှၤဂီၢ်မုၢ်စံးဘၣ်နၤန့ၣ် ကနၣ်အကလုၢ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်အညိကွံာ်ဘၣ်နၤဘၣ်, မ့ၢ်အညိကွံာ်ယၤ, ဒ်သိးယသုတကဲစီၤပၤလၢအဖီခိၣ်တဂ့ၤ. စရီအနီၢ်နီၢ်ဒု စီၤပၤဒုမ့ၢ်ဝဲဒၣ်ယွၤလီၤ, control တၢ်လီၤ. ဘၣ်ဆၣ်သနာ်က့ အဝဲသ့ၣ်အသူၣ်က့ၣ်သးလဲပူၤဒု တၢ်လီၤဝဲဒၣ်စီၤပၤလၢမတၤအလီၢ်လဲၣ်. ဖျါလၢ စံၣ်ညီၣ်ကွီၢ်အလီၢ်သနာ်က့န့ၣ် ကစၢ်ယွၤဒုတဲဝဲဒၣ်လၢ အညိကွံာ်မတၤလဲၣ်, တၢ်လီၤ. ဘၣ်ဆၣ်သနာ်က့ ကစၢ်ယွၤပျဲမ့ၢ်တပျဲလဲၣ်. ကစၢ်ယွၤပျဲဝဲဒၣ် မုၢ်ကပတဲအသိး ဖဲအတၢ်ပျဲပူၤန့ၣ် စီၤပၤလၢအသုးကျဲၤက့ၤတၢ်အဂ့ၤအသိးန့ၣ် စီၤပၤလၢအသုးကျဲၤက့ၤလၢကျဲကပၤစ့ၢ်ကီးအိၣ်လီၤ. စီၤတၢ်ခဲလၢာ်န့ၣ် လဲၤအသးတဃၢၤတဃၢၤလီၤ. စီၤခဲကပကကွၢ်က့ၤ စီၤပၤကမၤတၢ်ဒ်လဲၣ်, က့ၤလဲၤက့ၤလီၤပလိာ်က့ၤသးလၢပခ့ခါဆၢကတီၢ်တၢ်အိၣ်သးနီၤ. စီၤအဆၢဖိ 8 န့ၣ်တဲဝဲဒၣ်, ဒီးဒ်ကယဲၢ်တၢ်မၤလၢအမၤဝဲလၢအမုၢ်နံၤလၢ ယဒုးဟးထီၣ်ကွံာ်အီၤလၢအဲၤကူပတူးပူၤလံၤလံၤ, တုၤမုၢ်မဆါတနံၤန့ၣ် အဝဲသ့ၣ်လၢသဒၣ်ယၤ, ဒီးမၤကစၢ်အဂၤတဖၣ်အတၢ်မၤအသိးန့ၣ် အဝဲသ့ၣ်တဖၣ် မၤနၤစ့ၢ်ကီးဒ်န့ၣ်အသိးလီၤ. စီၤကစၢ်ယွၤက့ၤယၢၤထီၣ်လၢတၢ်လီၢ်ဖဲလဲၣ်, အဲၤကူပတူး, တုၤလၢအကတီၢ်ဖဲအံၤ, ပှၤတကျါအံၤန့ၣ် လဲၤသဒၣ်မတၤလဲၣ်, ယွၤလီၤ. ယွၤဒုးကဲထီၣ်ဝဲဒၣ်ပှၤတကလုာ်ဖးဒိၣ်, ယွၤသုးကျဲၤဝဲဒၣ်အဝဲသ့ၣ်အဂီၢ်တၢ်အဂ့ၤကတၢၢ်, ဘၣ်ဆၣ်သနာ်က့န့ၣ် ပှၤအံၣ်စရ့လးဖိ လဲၤတၢ်ဒ်ယွၤအတၢ်ဘၣ်သး တလဲၤနီတစဲးဘၣ်, တလဲၤနီတစဲးဘၣ်. အခဲအံၤထးမၤအါထီၣ်အတၢ်မၤလၢမတၤလဲၣ်, စီၤပၤဒံး. အဝဲန့ၣ်အဃိန့ၣ် ကစၢ်ယွၤတဲဒ်အဆၢဖိ 9 န့ၣ် တဲဝဲဒၣ်, ဒီးခဲကနံၣ်အံၤ ဒိကနၣ်အကလုၢ်တက့ၢ်. ဘၣ်ဆၣ်ဒီး အုၣ်နသးလၢအမဲာ်ညါသပှၢ်ပှၢ်, ဒီးဒုးနဲၣ်အီၤလၢ စီၤပၤလၢကပၢတၢ်လၢအဖီခိၣ်အလုၢ်အလၢ်န့ၣ်တက့ၢ်. ဒီးစီၤၡမူၤအ့လးစံးဘၣ်တဲဘၣ်ပှၤဂီၢ်မုၢ်လၢ အဃ့စီၤပၤလၢအီၤ လၢယွၤအကလုၢ်ကထါခဲလၢာ်လီၤ. စီၤဖဲအံၤန့ၣ် ကစၢ်ယွၤအိၣ်ဒီးတၢ်ဟ့ၣ်ပလီၢ်တခါ, အံၣ်စရ့လးသးလီတၢ်မနုၤလဲၣ်. သးလီစီၤပၤ. ဘၣ်ဆၣ်သနာ်က့ တချုးလၢကစၢ်ယွၤဟ့ၣ်ဝဲဒၣ်စီၤပၤအခါန့ၣ် စီၤၡမူၤအ့လးဘၣ်ဒုးနဲၣ်တၢ်မနုၤလဲၣ်. စီၤပၤအလုၢ်အလၢ် ဝံတၢ်တခါလီၤသးစဲနီၤ, သုဒုသုသးစဲညါ, အခီပညီန့ၣ် စီၤပၤအလုၢ်အလၢ်န့ၣ် ကဂ့ၤမ့ၢ်တဂ့ၤလဲၣ်. တဂ့ၤဘၣ်, သရၣ်မုၣ်ဖီခိၣ်ဘိတထီၣ်ကနီတစဲးလၢၤဘၣ်. မ့ၢ်ဝဲန့ၣ် စီၤပၤသ့ၣ်တဖၣ်အဃိဒီး ခံးအဆဲးဆဲးဘၣ်နီၤ, ကဲပကကွၢ်သကိး စီၤပၤအလုၢ်အလၢ်ကမ့ၢ်တၢ်မနုၤလဲၣ်. ဆိုတော့ ပမ့ၢ်ကွၢ်က့ၤ slide အသီတခါန့ၣ် တဲဝဲဒၣ် စီၤပၤလၢကပၢတၢ်အလုၢ်အလၢ် 11 န့ၣ်တဲဝဲဒၣ် ဒီးစံးဝဲဒၣ်အအံၤမ့ၢ်စီၤပၤလၢကပၢတၢ်လၢသုဖီခိၣ်အလုၢ်အလၢ်န့ၣ်လီၤ. ကဟံးန့ၢ်သုဖိခွါတဖၣ်, ဒီးပာ်ဝဲလၢအဂီၢ်ဒၣ်ဝဲ, လၢအလ့ၣ်ကဟၣ်အဂီၢ်, လၢပှၤဒိးကသ့ၣ်အဂီၢ်, ဒီးအဝဲသ့ၣ်ကဃ့ၢ်ဝဲလၢအလ့ၣ်ကဟၣ်အမဲာ်ညါလီၤ. ဆိုတော့ အဆိကတၢၢ်န့ၣ် မတၤကပာ်ထွဲလဲၣ်. ပဖိခွါ, ခဲအံၤဝဲပတၢ်အိၣ်သး မ့မ့ၢ်တမ့ၢ်လဲၣ်. အဝဲစီၤပၤအလုၢ်အလၢ်လီၤ, အဝဲသ့ၣ်မၤလီၤ. တၢ်ဃ့ဝဲဒၣ်တၢ်မနုၤလဲၣ်. ဖိခွါ, ဖိခွါ, တမ့ၢ်ထဲလၢ ဖဲအံၤဘၣ်. ဝဲပအိၣ်လၢပဟီၣ်ကဝီၤ, ပှၤဃ့တၢ်ဝးဝးလီၤ. ဃ့ဝဲဒၣ် ဖိခွါတဖၣ်, စီၤပၤအလုၢ်အလၢ်, မုၢ်ကပသရၣ်မုၣ်ဖီကဘူၣ်ဒံးဧါ, ဂ့ၤဧါ, တဂ့ၤဘၣ်. အခဲအံၤယဖိခွါအိၣ်ဒံးဧါ, နံၣ် 10 ဒံးလီၤ, 11 နံၣ်အပူၤဒံးလီၤ. ပဒီမါခံဂၤပစးထီၣ်ကိၢ်တၢ်လၢတၢ်ဂ့ၢ်ဝဲ, မိၢ်ပၢ်လၢအကိၢ်တ့ၢ်လံအိၣ်အါမးလီၤတမ့ၢ်. ဘၣ်ဆၣ်နာ်က့ အံၣ်စရ့လးသးလီမ့ၢ်တသးလီလဲၣ်. အဝဲလုၢ်လၢ်ဝဲမး တဘျီဃီဆိကမိၣ် စးကတၢၢ်စီၤအံၣ်စရ့လးမံၤတဟံးဝံၤလီၤ, တလိၣ်ပကိၢ်လၢၤဘၣ်. ဘၣ်ဆၣ်နာ်က့ ဖဲအံၤတဲဝဲဒၣ် တၢ်တခါန့ၣ် ကဟံးန့ၢ်အဖိခွါတဖၣ်တဲ့, ကပာ်လၢမတၤအဂီၢ်လဲၣ်. အဝဲသ့ၣ်အဂီၢ်, ပဖိပလံၤန့ၣ်ကကဲသ့ၣ်အဝဲသ့ၣ်အဂီၢ်, ဒီးလၢအဝဲသ့ၣ်လ့ၣ်ကဟၣ်အဂီၢ်, လၢပှၤဒိကသ့ၣ်အဂီၢ်, ဆိုတော့ ပဖိခွါဆၢန့ၣ် ကကဲထီၣ်အဝဲသ့ၣ်အဂီၢ်တခါ, ဒီး 12 န့ၣ်တဲဝဲဒၣ်, ဒီးလၢအဂီၢ်ဒၣ်ဝဲန့ၣ် ကပာ်ပှၤ 1000 အခိၣ်, ဒီးပှၤ 50 အခိၣ်, ဒီးကပာ်ဝဲ ဒ်သိးကကဲထီၣ်အဟီၣ်ခိၣ်, ဒီးအကူၣ်ဘူၣ်, ဒီးပိာ်အပှၤသုးဖိအစုကဝဲၤ, ဒီးလ့ၣ်ကဟၣ်အပီးအလီလီၤ. ပာ်ထွဲခဲလၢာ်လီၤဘၣ်. ပတၢ်ဖိတၢ်လံၤအီၤပာ် ဒီးအဝဲန့ၣ်အဃိန့ၣ် တဘျီတခီၣ်ပကဆိကမိၣ် tax တၢ်ဟ့ၣ်ဒၣ်ကဲ ပတၢ်ဟ့ၣ်အခိသ့ၣ်န့ၣ် အခံလၢပဟ့ၣ်လီၤဘၣ်. ပမ့ၢ်လဲၤပှ့ၤအီၤဒၣ်န့ၣ် ပှၤကျးန့ၣ်လီၤဘၣ်. ပှၤကျးန့ၣ်ဘၣ်. ဆိုတော့ အဝဲန့ၣ်တၢ်ပၢတၢ်ပြးအလုၢ်အလၢ်လၢ ကစၢ်ယွၤတဲဆိဝဲဒၣ်လီၤ. ဂ့ၤမ့ၢ်တဂ့ၤလဲၣ်. ဂ့ၤမ့ၢ်တဂ့ၤလဲၣ်. ဖဲန့ၣ်အခါဒုး အံၣ်စရ့လးဖိထံၣ်ဧါ. တထံၣ်ဘၣ်နီၤ. အဝဲသ့ၣ် ကစၢ်ယွၤဒုးတဲဝဲဒၣ် စီၤပၤအလုၢ်အလၢ်ဒုးကဟဲဒ်အံၤနီၤ. တဲဝဲဒၣ် စီၤၡမူၤအ့လးလဲၤတဲဘၣ်အံၣ်စရ့လးဖိ, တၢ်လုၢ်လၢ်အဝဲသ့ၣ်ကဟဲ အဝဲသ့ၣ်ကဲ အဝဲလုၢ်လၢ်ခံခါတခါ အသီတခါ, ဒီးကဟံးန့ၢ်သုဖိမုၣ်တဖၣ်, ဒီးကဒုးကဲထီၣ်အီၤလၢ ပှၤမၤဃါဃုာ်တၢ်နၢမူ, ဒီးပှၤဖီမ့ၤ, ဒီးပှၤကုၢ်ကိၣ်လီၤ. ပိာ်မုၣ်လၢလၢဧါ. တလိၣ်ဘၣ်. အဝဲန့ၣ်အဃိန့ၣ် စီၤပၤန့ၣ်အိၣ်ဒီးအသံၣ်မါရှဲတၢ်ရှဲစုံစံးလီၤ. တမ့ၢ်, စီၤပၤရှဲတၢ်ခွဲးတၢ်ယာ်ရှဲန့ၣ်, စရီပှၤလၢအကဲစီၤပၤအဂီၢ်ဒုး, အဝဲသ့ၣ်ကဒိးန့ၢ်တၢ်ဝဲအံၤန့ၣ်, ဘၣ်ဆၣ်နာ်က့ကစၢ်ယွၤတဲဝဲ လုၢ်လၢ်အဝဲအံၤသုကဒိးန့ၢ် သုဖိမုၣ်လၢကပာ်ထွဲလီၤ. ဝံၤဒီးအသီတခါ, ဒီးကဟံးန့ၢ်သုစံၣ်ဧိၤပှဲၤဧိၤ, ဒီးသုစပံးအလီၢ်, ဒီးသုသ့ၣ်စၤယံးအလီၢ်အဂ့ၤကတၢၢ်တဖၣ်, ဒီးဟ့ၣ်လီၤဝဲလၢအခ့အပှၤလီၤ. အခဲအံၤတၢ်တမၤသး တမၤသးလီၤ. ဟီၣ်ခိၣ်ခဲလၢာ်, ပထံကီၢ်တဘ့ၣ် ဟီၣ်ခိၣ်ခဲလၢာ်ဃၣ်ဃၣ်, မ့ၢ်တဲလၢဟီၣ်ခိၣ်ခဲလၢာ်ဃၣ်လၢ တကမၣ်ဘၣ်နီၤ, အိၣ်ဒၣ်ထဲမတၤတၢ်ရှဲလီၤလဲၣ်. အဝဲသ့ၣ်အတၢ်လီၤနီၤ, ထံဂီၢ်ဂ့ၤတပာ်ဘၣ် အိၣ်ဒၣ်တၢ်ဘျးစဲလီၤတၢ်လီၤ. အဝဲကစၢ်ယွၤတဲဆိပာ်စၢၤလံ, ကဟံးသုစံၣ်ဧိၤပှဲၤဧိၤ, သုစပံးအလီၢ်, သုသ့ၣ်စၤယံးအလီၢ်လၢအဂ့ၤကတၢၢ်တဖၣ်, ဒီးဟ့ၣ်လီၤဝဲလၢ အခ့အပှၤ, ဒီးအခ့အပှၤဒီးပှၤလၢအဘၣ်ထွဲဒီးအဝဲန့ၣ် အဝဲသ့ၣ်ကဟ့ၣ်လီၤ. ဝံၤဒီးတဲဝဲဒၣ်, ဒီးသုတၢ်ချံတၢ်သၣ်, ဒီးသုစပံးလီၢ်န့ၣ် ကဟံးန့ၢ်ဆံဆဲၣ်ပူတပူၤ, ဒီးဟ့ၣ်လီၤဝဲလၢပဒိၣ်တဖၣ်, ဒီးလၢအခ့အပှၤတဖၣ်လီၤ. အဝဲအံၤလၢအဝဲအခ့အပှၤရှဲန့ၣ် ပှၤအိၣ်လၢစီၤပၤအဂၢၢ်အခီၣ်ထံးရှဲဒုး အါဒၣ်တက့ၢ် အဆင်ကပြေဒ်န့ၣ်, 16, ဒီးကဟံးန့ၢ်သုကူၣ်ပိာ်ခွါ, ဒီးသုကူၣ်ပိာ်မုၣ်, ဒီးသုပှၤဖိသၣ်ခွါလၢအဂ့ၤ, ဒီးသုကသ့ၣ်ယီၤ, ဒီးဒုးမၤအီၤလၢအတၢ်မၤလီၤ. ပတၢ်န့ၣ် ကဲထီၣ်မတၤတၢ်လဲၣ်. စီၤပၤတၢ်လီၤ. ဒီးကဟံးန့ၢ်သုသိမဲာ်တဲးလဲးဆံဆဲၣ်ပူတပူၤ, ဒီးသုကကဲထီၣ်အကူၣ်အပှၤလီၤ. 18 န့ၣ်, ဒီးတၢ်လၢမုၢ်တနံၤန့ၣ် သုကိးပသူထီၣ်လၢစီၤပၤလၢသုဃုထၢအီၤတဂၤအဃိ, ဒီးတၢ်လၢမုၢ်တနံၤန့ၣ် ယွၤတဒိကနၣ်ဘၣ်သုကလုၢ်ဘၣ်. မ့ၢ်ဧါ. အခဲအံၤ ပကိးတတြီထီၣ်လၢပစီၤပၤအဃိဘၣ်. ပှၤနံၣ်လဲၣ်. တၢ်တခါ မ့ၢ်ကစၢ်ယွၤတဲစီၤပၤ တဲလိၤလိၤဧါ တသ့ၣ်ညါလၢၤဘၣ်နီၤ. လံာ်စီဆှံတဆၢအံၤန့ၣ်, ဘၣ်ဆၣ်နာ်က့ အခီၣ်ထံးအခီၣ်ဘိဟဲလၢဖဲလဲၣ်. လၢညါလံၤလံၤ, တုၤခဲအံၤ လၢထီၣ်ပှဲၤထီၣ်မ့ၢ်တလၢထီၣ်ပှဲၤထီၣ်လဲၣ်. တလၢထီၣ်ပှဲၤထီၣ်, ဒီးတၢ်ကတိၤတဖျၢၣ်လၢယွၤတဒိကနၣ်ဘၣ်အကလုၢ်တခါန့ၣ် ဘၣ်သးတမံၤဘၣ်. ဘၣ်ဆၣ်နာ်က့ ယွၤတဒိကနၣ်နာ်က့ ယွၤဒီသဒၢပှၤ, ယွၤဆှၢပှၤ, ယွၤအံးထွဲကွၢ်ထွဲပှၤ. ဘၣ်ဆၣ်နာ်က့ တၢ်လၢယအဲၣ်ဒိးတဲဖဲန့ၣ် စီၤပၤအလုၢ်အလၢ် စီၤပၤလၢကပၢတၢ်တဂၤအံၤန့ၣ် မတၤဘၣ်ဆီၣ်ထွဲလဲၣ်. အံၣ်စရ့လးဖိ ဘၣ်ဆီၣ်ထွဲလၢအတၢ်အိၣ်ဒီးခဲလၢာ်ဃၣ်ဃၣ်လီၤ. လၢာ်ကွံာ်ခဲလၢာ်ဃၣ်ဃၣ်လီၤ. အဃိန့ၣ်အဃိန့ၣ် ဖဲယွၤဟ့ၣ်ဝဲဒၣ်တၢ်ပလီၢ်လီၤတံၢ်လီၤဆဲးလၢအလုၢ်အလၢ်ကအိၣ်ဒံးလီၤ. ကဲပကကွၢ်သကိး အံၣ်စရ့လးအ response ဖိ စရီအဝဲန့ၣ် ပမ့ၢ်ကွၢ်လၢအတီ slide န့ၣ် ပှၤဂီၢ်မုၢ်အတၢ်ဂ့ၢ်လိာ် ဒီးဖဲန့ၣ်တဲဒၣ် ဒီးဒိကနၣ်စီၤၡမူၤအ့လးအကလုၢ်န့ၣ် ပှၤဂီၢ်မုၢ်ဂ့ၢ်လိာ်ဝဲ, ဒီးစံးဝဲဒၣ်, တမ့ၢ်ဘၣ်, မ့ၢ်ပကအိၣ်ဒီးစီၤပၤလၢပဖီခိၣ်တဂၤလီၤ. စီၤၡမူၤအ့လးနါဆါသ့ဧါ. စီၤၡမူၤအ့လးတဲထဲလဲၣ်ထဲလဲၣ်သနာ်က့န့ၣ် အံၣ်စရ့လးဖိအသးစဲဧါ. အံၣ်စရ့လးဖိအသးတစဲဘၣ်. သးလီၤလီၤ, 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 သးလီၤလီၤဘျီဃီန့ၣ် ဖဲန့ၣ်န့ၣ် အဆၢဖိ 20 န့ၣ်, ဒီးပကအိၣ်စ့ၢ်ကီး ဒ်ပှၤကလုာ်ခဲလၢာ်အသိးန့ၣ်, ဒီးပစီၤပၤကစံၣ်ညီၣ်ပှၤ, ဒီးလဲၤတၢ်လၢပမဲာ်ညါ, ဒီးဒုးတၢ်ဒုးလၢပဂီၢ်လီၤ. အဝဲသ့ၣ်ဒုးအဲၣ်ဒိးပာ်ဂံၢ်ပာ်ဘါပသ့ၣ်စီၤပၤလီၤ. စီၤပၤတနံၤညါ, ဒီးအဝဲန့ၣ် 21 န့ၣ်, ဒီးစီၤၡမူၤအ့လးကနၣ်ပှၤဂီၢ်မုၢ်အကလုၢ်ခဲလၢာ်, ဒီးစံးဘၣ်က့ၤအီၤလၢယွၤအနၢ်ပူၤလီၤ. ဖဲန့ၣ်စီၤၡမူၤအ့လး ဘၣ်တဲပျး ပှၤတကျါဒုးယတဲန့ၢ်ဧါ. တန့ၢ်လၢၤဘၣ်, သးလီၤပသ့ၣ်စီၤပၤလီၤ. တဲဝဲဒၣ်လၢကစံၣ်ညီၣ်ပှၤ, ဒီးလဲၤတၢ်လၢပမဲာ်ညါ, ဒီးဒုးတၢ်လၢပဂီၢ်လီၤ. အဝဲသ့ၣ်အဲၣ်ဒိးသးလီဝဲဒၣ်စီၤပၤဒ်န့ၣ်လီၤ. ဘျီဃီန့ၣ် 22 န့ၣ်, ဒီးယွၤစံးဘၣ်စီၤၡမူၤအ့လး, ဒိကနၣ်အကလုၢ်, ဒီးဒုးအိၣ်အီၤဒီးစီၤပၤတက့ၢ်. ဒီးစီၤၡမူၤအ့လးစံးဘၣ်အံၣ်စရ့လးအပှၤကညီ, က့ၤက့ၤတဂၤဆူအဝ့ၢ်ဒၣ်ဝဲ, တဂၤဆူအဝ့ၢ်ဒၣ်ဝဲန့ၣ်တက့ၢ်. စီၤလၢခံကတၢၢ်န့ၣ် ကစၢ်ယွၤဘၣ်ဟ့ၣ်လီၤဝဲဒၣ်စီၤပၤလီၤ. ဘၣ်ဆၣ်သနာ်က့ တုၤမ့ၢ်ဟ့ၣ်လီၤစီၤပၤအဆိကတၢၢ် တဂၤဒုးပသ့ၣ်ညါတုၤလံ, စီၤပၤမတၤလဲၣ်, စီၤပၤစီၤစီလူး လၢအက့ၢ်အဂီၤအဖီခိၣ်, ဘၣ်ဆၣ်သနာ်က့ အတၢ်အိၣ်မူသၢတပတီၢ်ဂ့ၤ, လၢခံ ကစၢ်ယွၤ ဘၣ်က့ၤဃုထၢက့ၤစီၤပၤအသီတဂၤ, စီၤပၤဒၤဝံး တဆီဘၣ်တဆီ စီၤပၤသ့ၣ်တဖၣ်, စီၤမုၢ်ကၢၢ်ပတဲတ့ၢ်လံအသိး ကစၢ်ယွၤဒုး စီၤပၤအလုၢ်အလၢ်အဝဲတဲဘၣ်လီၤတံၢ်လီၤဆဲး, အဂ့ၤကအိၣ်အသိးန့ၣ် မုၢ်ကၢၢ်ပတဲလံ စီၤပၤဃံးစကံယၤ ဂ့ၤထဲလဲၣ်ညါလဲၣ်န့ၣ် တုၤဒၣ်လဲာ်န့ၣ် ဘၣ်က့ၤသုးကျဲၤက့ၤပှၤလုၢ်တၢ်ဒိၣ်သ့ၣ်တဖၣ် ပှၤလ့ၤဝံသ့ၣ်တဖၣ် တဂၤလၢအလီၢ်အကျဲ, အဝဲန့ၣ်စ့ၢ်ကီး မ့ၢ်ဝဲဒၣ်ယွၤပှၤဃုထၢသ့ၣ်တဖၣ်လၢဘၣ်က့ၤသုးကျဲၤက့ၤန့ၣ် အဝဲန့ၣ်မ့ၢ်ဝဲဒၣ် ပှၤလွံၢ်ဖိတဖိဘၣ်နီၤ. ကဲ okay, ဆိၣ်ထီၣ်တစဲးဧါ, ဆိၣ်ထီၣ်တစဲးဧါ. အဝဲဒုးပကွၢ်ဝဲဒၣ်ယွၤအတၢ်မၤဘၣ်နီၤ, ယွၤအတၢ်သုးတၢ်ကျဲၤလၢ အတၢ်ဖံးတၢ်မၤအဖီခိၣ်န့ၣ် ယွၤသုးလီၤဆီလီၤဝဲဒၣ် အတၢ်တိာ်ကျဲၤန့ၣ် ပထံၣ်ဘၣ်က့ၤလၢ အဝဲပှၤလွံၢ်ဖိတဖိ ကအိၣ်ဒံးဧါ, တၢ်သံကွၢ်, တၢ်မၤပှဲၤ ဒ်လဲၣ် တုၤလၢမးနီၤ, တံၤတၢ်အဲၣ်ဒိးမၤပှဲၤဒံးဧါ. Okay နီၤ, ဒီးပကလဲၤအသီတစဲး, မ့ၢ် အဝဲန့ၣ်တခါဒုးကီတစဲးဘၣ်နီၤ, ဘၣ်ဆၣ်သနာ်က့ မတၤဃုထၢလၢန့ၣ် အါတက့ၢ်ဒုး အဝဲသ့ၣ်စူၢ်ဖဲန့ၣ်အခါဒုး ဘၣ်သိးဆှၢသွဲၣ် ဆှၢသွဲၣ်ဘၣ်နီၤ, ဆှၢသွဲၣ်ပိာ်စၢ် ဆှၢသွဲၣ်ပိာ်စၢ်န့ၣ် စီၤၡမူၤအ့လးစ့ၢ်ကီး မ့ၢ်ဝဲဒၣ် ဝံ ဒ်သိးမ့ၢ်စ့ၢ်ကီး ပှၤလုၢ်တၢ်အဒိၣ်, ဒီးဝံစ့ၢ်ကီး စံၣ်ညီၣ်ကွီၢ် အဝဲဒုး ပှၤပာ်ပနီၣ်ဒ်န့ၣ်မး, စီၤအဝဲန့ၣ်အဃိန့ၣ် လံာ်စီဆှံဒုး ဟဲကဒါက့ၤ timeline ဟဲကဒါက့ၤဒ်န့ၣ်န့ၣ် စးထီၣ်လၢအဖိအစိၤမးလီၤ. စံၣ်ညီၣ်ကွီၢ်ဝဲန့ၣ် ပထံၣ်ဘၣ်လၢတဲာ်ကွံာ်အီၤနီၤ. စီၤတၢ်လၢယအဲၣ်ဒိးတဲဖဲအံၤဒုး ကစၢ်ယွၤသုးကျဲၤတၢ်န့ၣ် ယအဲၣ်ဒိးပာ်ဖျါအီၤနီၤ, တဖျၢၣ်ဖိ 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 ကဲ okay, အဂၤအိၣ်ဒံးဧါ. မ့ၢ်ပှၤသ့ၣ်ညါထွဲအဃိန့ၣ် မုၢ်ကၢၢ်တဲဝဲဒၣ် ခိၣ်နၢ်ဆှဲဟဲမး စုဖိရိဖိဝံၤတဘျီဃီန့ၣ် အဝဲသ့ၣ်သ့ၣ်ညါထွဲအဃိန့ၣ် အဝဲသ့ၣ်တအဲၣ်ဒိးအိၣ်လၢစံၣ်ညီၣ်ကွီၢ်အဖီလာ်လၢၤဘၣ်. အဝဲန့ၣ်တခါဒုးမ့ၢ်မးန့ၣ် ပတသ့ၣ်ညါဘၣ်. ဂ့ၤတဂ့ၤတခါဒုးပတသ့ၣ်ညါဘၣ်နီၤ. အဝဲန့ၣ်အဃိန့ၣ် ဂ့ၤတဂ့ၤတခါဒုတဘျီကဝဲပတၢ်မူလဲၤဒံးလီၤနီၤ. ပှၤပာ် ပှၤဒုးကဲထီၣ်အခါဒု ပှၤဆိကမိၣ်လၢကဂ့ၤလီၤန့ၣ်နီၤ. ဘၣ်ဆၣ်န့ၣ် တၢ်လဲၤခီဖျိသ့ၣ်တဖၣ်အဖီခိၣ် တၢ်မနုၤအဖီခိၣ်န့ၣ် တဘျီကပတဂ့ၤထီၣ်လၢအအိၣ်မးန့ၣ် တၢ်လ့ပစီတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်မးနီၤ. မုၢ်ကလၢအဝဲသ့ၣ်တဲဝဲဒၣ် ဟံးဝဲဒၣ်ခိၣ်ဖး ဝံၤဒီး တၢ်သ့ၣ်တဖၣ်အဖီခိၣ်ဒီးအဝဲသ့ၣ် အနီၢ်နီၢ်အမဲာ်ညါအခါဒုဘၣ်သ့ၣ်ဒ်ကဂ့ၤဧါသိး လၢခံ ဒိးန့ၢ်ဝဲဒၣ် တၢ်လီၢ်တၢ်လၤခိၣ်ဖးသ့ၣ်တဖၣ်အါထီၣ်တဘျီဃီန့ၣ် အတၢ်စံၣ်ညီၣ်ရှဲလဲ တတီတဂ့ၤတလိၤတဘၣ်လၢၤဘၣ်တဘျီဃီန့ၣ် ဖဲန့ၣ်န့ၣ် အံၣ်စရ့လးခိၣ်နၢ်သ့ၣ်တဖၣ် ဘၣ်သ့ၣ်သ့ၣ် အစးသီခါအဂ့ၤမးနီၤ. စီၤလၢညါခါန့ၣ် အါတက့ၢ်လၢ history ပူၤန့ၣ် စီၤပၤရှဲလဲအတၢ်အိၣ်မူလဲၤဒ်န့ၣ်ဒ်န့ၣ် ခံပတီၢ်ခံပတီၢ်ရှဲအိၣ် တမ့ၢ်ထဲလၢစီၤပၤဘၣ်. အါတက့ၢ်ပမ့ၢ်တဲလၢစီၤပၤနံရိၣ် နံရိၣ် နၢ်ဟူဘၣ်နီၤ. လၢညါအါတက့ၢ်စီၤပၤနံရိၣ် အတၢ်အိၣ်မူန့ၣ် ပမၤလိခါန့ၣ် တဲထဲပှၤတဂ့ၤ အဝဲတဂ့ၤအဂ့ၢ်လီၤ. ဘၣ်ဆၣ်န့ၣ်အတၢ်အိၣ်မူအိၣ်ခံပတီၢ် အဂ့ၤတပၤခါန့ၣ် ဖးဂ့ၤခါအိၣ် ဖဲအဝဲအိၣ်လၢအမိၢ်ဒ်သိး အမိၢ်အတၢ်ပၢခါလာ်ခါန့ၣ် စီၤပၤနံရိၣ်န့ၣ် ပှၤလၢအဂ့ၤတဂၤလီၤ. တုၤဒၣ်လဲာ်န့ၣ် ဂ့ၤထဲလၢညါန့ၣ် ရိမ့ၤန့ၣ် tax အိၣ်, ရိမ့ၤအ tax မ့ၢ်န့ၣ် လီၤသးစဲမ့ၢ် tax, အခီပညီ tax န့ၣ် ပှၤကညီကလီၤပတဲလဲၣ် အခိအသွဲ, ရိမ့ၤဃ့အခိအသွဲကၠၢထဲလၢညါလဲၣ်န့ၣ် အဝဲသ့ၣ်တဲဝဲဒၣ် prostitute tax မးအိၣ်ဝဲ, ပှၤပိာ်မုၣ်တဂ့ၤသ့ၣ်တဖၣ်လၢအမၤအီၣ်တၢ်ဖံးတၢ်မၤအဝဲန့ၣ်လၢန့ၣ် ရိမ့ၤထဲဝဲဒၣ် tax, စီၤပၤနံရိၣ်န့ၣ် မၤစၢၤလီၤကွံာ် tax သ့ၣ်တဖၣ်အါထံလီၤ. ဒီးအဝဲန့ၣ်အဃိန့ၣ် တၢ်အိၣ်မူတၢတပတီၢ်န့ၣ် ပှၤအကၠဲးအါလံလီၤ. ဘၣ်ဆၣ်နာ်က့လၢခံခံပတီၢ်တဘျီဃီန့ၣ် အဝဲရ့လိာ်ဝဲဒၣ်အသကိးလၢ အဲၣ်ဝဲဒၣ် gladiator ဒ်သိးအခဲန့ၣ် မၤသံဝဲဒၣ်ဆၣ်ဖိ အဝဲကၠဲးဝဲဒၣ်အဃိန့ၣ် အဝဲတ့ထီၣ်ဝဲသ့ဝဲဒၣ် gladiator ဖးဒိၣ် တုၤဒၣ်လဲာ် အထံကီၢ်န့ၣ် စ့ရှဲတၢ်ရှဲတအိၣ်လၢၤဘၣ်. စ့ရှဲတအိၣ်လၢၤဘၣ်တဘျီဃီန့ၣ် ဖဲန့ၣ်အတၢ်အိၣ်မူစးထီၣ်ရၢလီၤ. ဆိုတော့ မုၢ်ကပတဲမး ဘၣ်သ့ၣ်တၢပတီၢ်အခါဒု ကဂ့ၤအဃိဒီးပှၤတီၢ်ထီၣ်အါသိး ဘၣ်ဆၣ်နာ်က့ တုၤမ့ၢ်ပှၤကညီတဂၤန့ၣ် အိၣ်ဘၣ်လၢလီၢ်ထီၣ်ထီ, အိၣ်ဘၣ်လၢတၢ်မုာ်တၢ်ပၢၤတဘျီဃီန့ၣ် ဆီတလဲသ့မးနီၤ. ဒ်သိးအဝဲန့ၣ်အဃိဒီး ယတဲယပှၤကၠိဖိ ပတဲပူလၢအဝဲလၢအဝဲသ့ၣ်လီၤမးနီၤ. ဘျီဃီန့ၣ် ပဟးဂီၤလၢလံာ်စီဆှံကၠိဖိ, လံာ်စီဆှံကၠိဖိမၤဟးဂီၤ, ဘၣ်မနုၤန့ၣ် ပတဲဒ်လဲၣ် အဝဲတၢ်ကတိၤလၢတကြၢးကတိၤ တဘျီဃီမုာ်ဘၣ်ပှၤမးန့ၣ် ပမ့ၢ်ဟးတဝဲ သရၣ်ထီၣ်တၢ်ဖီခိၣ်, သရၣ်တဘျီဃီန့ၣ် ပမ့ၢ်ဟးခဲပ့ၤပှၤကၠိဖိယရှုံးန့ၣ် ပှၤတၢ်ကူတၢ်ကၤဘျီ ဟ့ၣ်မုာ်ဘၣ်ပှၤန့ၣ် ဘျီဃီန့ၣ် ပဝဲပကၢၢ်လီၤ ပကၢၢ်ဒီးပကၢၢ်ဒီးပတအဲၣ်ဒိးမၤတၢ်လၢ ပတၢ်အဆံးထီၣ်အဆံးထီၣ်န့ၣ်ဘၣ်ဘျီန့ၣ် ပဟးဂီၤစးထီၣ်လၢ တၢ်ဖးလီၤတဆီတဆီဘၣ် ပတဲ အဝဲန့ၣ်ပဘၣ်က့ၤဒီဒၣ်ပသးတၢ်ဂ့ၢ် အဝဲန့ၣ်အဃိယတဲတလီၢ်လီၢ်မးနီၤ ယွၤအပှၤဂီၢ်မုၢ်န့ၣ် အမူဒါလၢပှဲၤ မ့မ့ၢ်တမ့ၢ်လဲၣ် သုမူဒါလၢပှဲၤ သရၣ်လိၣ်တၢ်မနုၤလဲၣ် သရၣ်လ့တၢ်လိၣ်တၢ်မနုၤလဲၣ်န့ၣ် သုကွၢ်တောင်းစ့ဒီးသုမၤပှဲၤတၢ်လီၤ. ဘၣ်ဆၣ်န့ၣ်ဝဲပသရၣ်သမါရှဲအခဲအံၤ ပှၤမၤသကိးတၢ်ရှဲ သုကွၢ်န့ၣ် မူဒါလၢပှဲၤဧါ. ဆိုတော့ တၢ်ဂံၢ်စၢ်ရှဲအိၣ်အဃိန့ၣ် ကစၢ်ယွၤက့ၤဖံးက့ၤ က့ၤဖံးက့ၤ က့ၤဖံးက့ၤ အဝဲန့ၣ်အဃိန့ၣ် တၢ်မၤလိခံခါတခါဒု ပှၤမၤသကိးတၢ် ယွၤအပှၤမၤတၢ်သးခုကစီၣ်တၢ်မၤ ကြၢးလဲၤလဲၤတၢ်ဒ်လဲၣ်န့ၣ် ပကမၤလိသကိးဝဲန့ၣ် အခဲအံၤဒု အဝဲသ့ၣ်အတၢ်မ့ၢ်တၢ်ဒီးအဝဲသ့ၣ်အမူဒါလီၤ. ပကမၤလိဝဲဒၣ် ခံခါတခါမး အဝဲသ့ၣ်ကဘၣ်လဲၤဒ်လဲၣ် ယွၤနဲၣ်ဃာ်ကျဲဒ်လဲၣ်န့ၣ် ပအဲၣ်ဒိးမၤလိက့ၤ ဒ်သိးသုကထံၣ်က့ၤ သုကထံၣ်က့ၤဒီးသု ခီမ့ၢ်န့ၣ် သုစ့ၢ်ကီး ခီမ့ၢ်န့ၣ် ကနဲၣ်က့ၤပှၤကသ့ဘၣ်. လီၢ်ခီန့ၣ် ဝဲပအိၣ်လၢတၢ်ဖီခိၣ်န့ၣ် ဝဲဆိကမိၣ်လၢပဘၣ်မး မ့ၢ်ဧါ. ဆိကမိၣ်လၢပဘၣ်လီၢ်ခီန့ၣ် ပကဖိထီၣ်သ့မးနီၤ. ဆိုတော့ ဝဲယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ကြၢးသ့ၣ်ညါဃာ်က့ၤ ယွၤအပှၤမၤသကိးတၢ်အမူဒါဒီးဘၣ်မၤတၢ်မနုၤတၢ်မနုၤလဲၣ်န့ၣ် အဝဲန့ၣ်မး ခံခီယၢ်ဘးလဲၣ်န့ၣ် ကကဲထီၣ်က့ၤတၢ်မနုၤလဲၣ် spotted အဝဲဒၣ်တၢ်သးစဲမးနီၤ. သုစ့ၢ်ကီးတမ့ၢ်ထဲလၢသုဆီၣ်ထွဲလၢတၢ်လိၣ်သ့ၣ်တဖၣ်ဘၣ်. တၢ်အိၣ်မူသကဲးပဝးစ့ၢ်ကီး သုကြၢးဆီၣ်ထွဲပှၤ အဝဲန့ၣ်အဃိ ယတဲမး ယတဲ အါတက့ၢ် ယတဲယသရၣ်မုၣ် ယတၢ်လိၣ်တၢ်မနုၤလဲၣ် တဘျီဃီအဝဲ spot ဝံၤဒီး တဘျီဃီဝဲဟးသံကွၢ်ပှၤ ပှၤတနီၤတဲတဘူၣ်ဘၣ်. သရၣ်န့ၣ် ပကြၢးဝ့ၢ်ဖးမး တနီၤတၢ်ကတိၤဒ်န့ၣ်မး ဝ့ၢ်ဖးတမ့ၢ်ဘၣ်. ခီန့ၣ် ပမၤစၢၤလီၤပသးလီၤ ပဝဲပထံၣ်ဒ်န့ၣ်မး. အဝဲန့ၣ်အဃိ လၢခံန့ၣ် ယဘၣ်တဲယမိၢ်လီၤ. ယမိၢ်န့ၣ် အါတက့ၢ် တၢ်ရဲၣ်တၢ်ကျဲၤဒ်အံၤ အဝဲကွၢ် ဒီးထီဘိန့ၣ် အဝဲဝ့ၢ်ဖးယၤတဲပျးယၤ ပှၤလၢအတဲပှၤဘူၣ်ရှဲ ဒီးကဲဖံသရၣ်မုၣ်ဖိအဒိၣ် အဝဲတကလးယၤတၢ်ဆါလီၤ. အဝဲန့ၣ်ယက အဝဲသ့ၣ် ခီမ့ၢ်န့ၣ် ပမၤဂ့ၤလီၤပသးလီၤ. ဆိုတော့ အဝဲန့ၣ်အဃိ မုၢ်ကဲပတဲသ့လီၤ ယွၤအပှၤဂီၢ်မုၢ်သ့ၣ်တဖၣ် ကြၢးသ့ၣ်ညါဃာ် တၢ်မနုၤလဲၣ်. ယွၤအပှၤကညီသ့ၣ်တဖၣ် တၢ်ဖံးတၢ်မၤ ဒ်သိးပက spot လီၤသးကသ့လီၤ. အဝဲန့ၣ်အဃိန့ၣ် ယတၢ် မၤလိအတၢ်ပညိၣ်န့ၣ်အဝဲလီၤ. ပကသ့ၣ်ညါလီၤပသး. စီၤအဂ့န့ၣ်အဃိန့ၣ် အသီတခါ ပကလဲၤဆူဝံမ့ၢ်နီၤ, အိၣ်တ့ၢ်ဆံယဲၢ်မံးနံးဖိဒံး, ပကဆဲးဧါ မ့တမ့ၢ်လၢ ပကမၤကတီၢ်ဂၤလၢဝံဧါနီၤ, ပကမၤဝံၤက့ၤ, ဝံ တုၤမ့ၢ်ပတဲလၢဝံဘျီဃီစ့ၢ်ကီး အဝဲလဲၤတၢ်ကတိၤလၢအရှုံး, အခဲအံၤဝံဆါအိၣ်အါမးဘၣ်, တဂီၤညါန့ၣ်သရၣ်ဒိၣ်တဲအကျါလၢဝံပာ်မ့ၢ်တပာ်လီၤ. အခဲအံၤပှၤလၢအတဲလိာ်သးလၢဝံလၢအိၣ်အါကံလီၤ. အဝဲန့ၣ်အဃိန့ၣ် ယဲ ယတမၤတၢ်ကတိၤထီထီလၢၤဘၣ်. ဝံအတၢ်ကတိၤဖိလၢ ပမ့ၢ်နၢ်ပၢၢ်ဃာ် ဝံတၢ်မ့ၢ်တၢ်န့ၣ်ဝံလီၤ. ဝံတၢ်ကတိၤဖိဒီး ယထံၣ်ဒ်န့ၣ်မ့ၢ်နီၤ, အဃိန့ၣ်အဃိယတမၤအါထီၣ်, စီၤဖဲန့ၣ် ယဟံးဝဲဒၣ် Greek လီၤဖိနီၤ, ယသ့ကစီၣ်ကူတမ့ၢ်ဘၣ်န့ၣ်နီၤ, စဲန Greek ကျိာ်န့ၣ် တၢ်ကတိၤခံဖျၢၣ်ပာ်ဖှိၣ်, prophates, prophates န့ၣ် P R O, pro, အဝဲန့ၣ် Greek အတၢ်ကတိၤနီၤ, pro န့ၣ် ကလံးဝါကျိာ်န့ၣ် before, ဝံၤဒီးခံခါတခါန့ၣ် in front of, pro, တၢ်ကတိၤခံဖျၢၣ်ပာ်ဖှိၣ် phates, phates စံးတၢ်န့ၣ်မ့ၢ်ဝဲဒၣ် speaker, ပှၤလၢအကတိၤတၢ်, စီၤတၢ်ကတိၤခံဖျၢၣ်မ့ၢ်ပာ်ဖှိၣ်လံန့ၣ် ကမ့ၢ်ဝဲဒၣ်ဒ်လဲၣ်န့ၣ် foreteller, foreteller အခီပညီန့ၣ် ပှၤတဂၤလၢအတဲဆိတၢ်, ဒီးအခဲအံၤန့ၣ် ပှၤတဂၤဂၤလၢအကိးလီၤအသးလၢဝံတဘျီခီန့ၣ် အဝဲသူဝဲဒၣ်တၢ်ကတိၤ ဖဲလဲၣ်တဖျၢၣ်အါလဲၣ်, တဲဆိတၢ်, တမ့ၢ်, ဟါ ယထံၣ်တၢ်ထံၣ်, ဒ်ဝဲန့ၣ် ဘျီခီန့ၣ် ယမ့ၢ်ဝဲဒၣ်ကိးလီၤသးလၢဝံဘျီန့ၣ် အဝဲတဲဝဲဒၣ် foreteller တဲဆိတၢ်, ခံဖျၢၣ်တဖျၢၣ်အခီပညီန့ၣ် forthteller, foreteller အခီပညီန့ၣ် ဆၢထၢၣ်လၢတၢ်မနုၤလဲၣ်, တၢ်မဲာ်ညါဒီးတဲတၢ်, ဆၢထၢၣ်လၢတၢ်မဲာ်ညါဒီးတဲတၢ်, စရီ foreteller မ့ၢ်ဂ့ၤ, forthteller မ့ၢ်ဂ့ၤ, ပှၤလၢအတဲဆိတၢ်မ့ၢ်ဂ့ၤ, ပှၤလၢအဆၢထၢၣ်ဒီးတဲတၢ်မ့ၢ်ဂ့ၤန့ၣ်, ဝံတဂၤဘၣ်တဂၤအမူဒါန့ၣ် တဲဝဲဒၣ် ပှၤလၢအတဲဆိတၢ်လၢတၢ်မနုၤလဲၣ်, တၢ်လၢကဟဲတဖၣ် ကကဲထီၣ်တဖၣ်, တၢ်ကတိၤ bracket အဂီၤဂီၤဖိယမါဃာ်န့ၣ် ဒ်တၢ်မနုၤလဲၣ်, ဘၣ်တၢ်နဲၣ်ပာ်ဖျါအီၤလၢယွၤအသိး, စီၤအဝဲန့ၣ်အဃိန့ၣ် အခဲအံၤ ယွၤနဲၣ်ဝဲဒၣ်ယွၤအပှၤဂီၢ်မုၢ်လၢတၢ်မနုၤလဲၣ်, စိၤခဲအံၤ ယွၤဟ့ၣ်ဃာ်ပှၤတၢ်မနုၤလဲၣ်, ယွၤဟ့ၣ်ဃာ်ပှၤတၢ်မနုၤလဲၣ်, ယွၤအကလုၢ်ကထါလံာ်စီဆှံဘၣ်. မ့မ့ၢ်တမ့ၢ်လဲၣ်, ယတဲလၢစိၤဖဲအံၤ စိၤခဲအံၤ, စိၤခဲအံၤန့ၣ် ဝံအိၣ်ဒ်မ့ၢ်တအိၣ်လၢၤလဲၣ်, လၢလံာ်စီဆှံအပူၤန့ၣ် လံာ်စီဆှံန့ၣ် ဝံအစိကတၢၢ်လၢဖဲလဲၣ်, ဝံမၤလကံ, ဝံမၤလကံဝံၤဘျီဃီန့ၣ် မတၤဟဲလဲၣ်, လံာ်မးသဲ, ယ့ၣ်ၡူးဟဲလီၤ. ဝံဒီးမးသဲအဘၢၣ်စၢၤန့ၣ် ပမၤလိတ့ၢ်လံ, အဝဲပကိးလၢ silent, silent year, နံၣ်ပှဲၤနံၣ်လဲၣ်. မးသဲဒီးမၤလကံအဘၢၣ်စၢၤန့ၣ် တနီၤနီၤတဲဝဲဒၣ် 300, တနီၤနီၤတဲဝဲဒၣ် 304, silent year, ကစၢ်ယွၤတကတိၤတၢ်ဒီးပှၤအံၣ်စရ့လးလၢဝံလၢၤဘၣ်. ကစၢ်ယွၤစံးတၢ်ကၢ်ကွံာ်ဝဲဒၣ်, ကစၢ်ယွၤစံးတၢ်ကၢ်ကွံာ် အဝဲဒၣ် ပှၤတနီၤတၢ်ကတိၤန့ၣ်, လၢခံကတၢၢ်န့ၣ် ကစၢ်ယွၤမၢအဖိဟဲလီၤလီၤ. ကဲထီၣ်က့ၤန့ၣ် ဝံအခဲအံၤ ပှၤတဂၤဂၤလၢအကိးလီၤအသးလၢဝံ ဝံ ဝံန့ၣ် အခီၣ်တဃၣ်န့ၣ် ကဘၣ်ဟဲလၢတၢ်မနုၤလဲၣ်, ဘၣ်တၢ်နဲၣ်လၢ ဘၣ်တၢ်ပာ်ဖျါလၢယွၤ အဝဲပကိးလၢ foreteller, foreteller, အခဲဆၢထၢၣ်လၢတၢ်မဲာ်ညါ ဒီးကတိၤတၢ်န့ၣ် ပကိးလၢ foreteller, အဝဲစ့ၢ်ကီးကဘၣ်တဲတၢ်မနုၤလဲၣ်, ပှၤလၢအစံၣ်တဲၤတဲလီၤယွၤကလုၢ် လၢပှၤမဲာ်ညါ ဒ်ယွၤဒုးစံးဒုးကတိၤအီၤအသိး, အဝဲန့ၣ်အဃိန့ၣ် ပမ့ၢ်ကွၢ်လၢလံာ်မဲာ်ဖျၢၣ်ခံဖျၢၣ်ခီပညီန့ၣ် ဝံအမူဒါန့ၣ် မ့ၢ်ဝဲဒၣ် ဘၣ်စံၣ်တဲၤတဲလီၤ, ဒ်န့ၣ်အသိး စံၣ်တဲၤတဲလီၤဆိ တၢ်ကတိၤ ယွၤကလုၢ်ကထါ တီတီလိၤလိၤ ဒ်ယွၤဒုးကတိၤအီၤအသိးန့ၣ်လီၤ. လၢ online etymology dictionary န့ၣ် စံးဝဲဒၣ် prophet စံးတၢ်န့ၣ် person who speaks for God, inspire speaker, အခီပညီန့ၣ် ပှၤလၢကတိၤဆူၣ်ဒီးမတၤလဲၣ်, ယွၤအပှၤဂီၢ်မုၢ်, လၢတၢ်မနုၤလဲၣ်, ယွၤအကလုၢ်ကထါလီၤ. ဒီးအဝဲန့ၣ်အဃိန့ၣ် ယဲယကးက့ၤလၢသရၣ်တဂၤအတၢ်ကတိၤန့ၣ် တၢ်လၢ ပမ့ၢ်တဲလၢဝံ ဝံ ဝံတဘျီဃီန့ၣ် ပတၢ်ကတိၤန့ၣ် ပကဘၣ်ဒိးသန့ၤတၢ်မနုၤလဲၣ်, ယွၤကလုၢ်ကထါလီၤ. အဝဲန့ၣ်အဃိန့ၣ် ယွၤကလုၢ်ကထါန့ၣ်အိၣ်လၢဖဲလဲၣ်, လံာ်စီဆှံအပူၤလီၤ. ပဘၣ်ကတိၤအဝဲန့ၣ်လီၤ. အဝဲန့ၣ်ဝံလီၤ. အဝဲန့ၣ်အဃိန့ၣ် အဝဲထိၣ်တြီၤက့ၤလၢ အခဲအံၤ သရၣ်လၢအစံၣ်တဲၤတဲလီၤတၢ် လီၤတံၢ်လီၤဆဲးသ့ၣ်တဖၣ်စ့ၢ်ကီး ဝံလီၤ. တနိၣ်လၢတၢ်မနုၤကဲထီၣ် တၢ်မနုၤကဲထီၣ်, တၢ်ကဲထီၣ်န့ၣ် အိၣ်လၢတၢ်မနုၤပူၤခဲလၢာ်လံလဲၣ်. လံာ်စီဆှံပူၤခဲလၢာ်လံ. ယွၤတဲဆိတ့ၢ်လံခဲလၢာ်လံ. ဘၣ်မနုၤအဃိ သုတနာ်လံာ်စီဆှံဝဲဒၣ် ဟးနာ်ပသ့တၢ်ချၢ တၢ်ဟးတဲတၢ်သ့ၣ်တဖၣ်လဲၣ်. တၢ်သံကွၢ်အိၣ်ထီၣ်ဖးဒိၣ်. ဆိုတော့ အဝဲန့ၣ်အဃိန့ၣ် အခဲအံၤဝဲ ဝံအမူဒါန့ၣ် ကဘၣ် interpret ယွၤ တၢ်မနုၤလဲၣ် အတၢ်ကတိၤ အခဲအံၤအဒိ ယမ့ၢ်ဟ့ၣ်တၢ်ကတိၤန့ၣ် လၢကစၢ်ခရံာ်အတၢ် စံၣ်တဲၤတဲလီၤလၢကစၢၢ်ဒီခိၣ်အခါန့ၣ် ကစၢ်ခရံာ်တဲဝဲဒၣ် ပှၤမ့ၢ်မၢသုလၢတတီန့ၣ် သုဘၣ်လဲၤခံတီၤ ဒ်ဝံတဂၤအသိးန့ၣ် ပှၤစံၣ်တဲၤတဲလီၤ foreteller အသိးန့ၣ် ကဘၣ် interpret န့ၢ်သုတၢ်ဝံၤ မ့ၢ်ဧါ, ရှုပ်တစဲးဧါ. ဆိုတော့ ပှၤမ့ၢ်လဲၤတတီၤလဲၤခံတီၤ အခီပညီစံးတၢ်န့ၣ် မ့ၢ်တၢ်မနုၤလဲၣ်. တၢ်ဟ့ၣ်လီၤသး ပကတဲဒ်န့ၣ်ဧါ. No, ကစၢ်ခရံာ်တတဲဒ်န့ၣ်ဘၣ်. အခဲအံၤကကဲလီၤသးလၢစိၤဖဲအံၤ, စိၤခဲအံၤ, အခဲအံၤန့ၣ် ပဘၣ်ယီၣ်ဝဲဒၣ်ပီၣ်တၢ်ရှဲတၢ်ရှဲပနၢ်ဟူ, ဒီးတနီၤနီၤဟ့ၣ်ဂံၢ်ဟ့ၣ်ဘါလၢယနၢ်ဟူမး, အဝဲအံၤန့ၣ်မ့ၢ်ဝဲဒၣ်ယွၤကလုၢ်ကထါတဲဃာ်သုမး ပယီၤကိးသူဒီးသုဘၣ်ပိာ်, သုဘၣ်ပိာ်ဃုာ်အသီတတီၤဒ် ဟးဒုက္ခဝဲ. တလဲၤဒ်န့ၣ်ဘၣ်. အဝဲန့ၣ်ကဘျးထဲလၢထံဂ့ၢ်ကီၢ်ဂ့ၢ်, ရိမ့ၤအစိၤန့ၣ်, ရိမ့ၤသုးဖိတဂၤန့ၣ်, မ့ၢ်ကိးဝဲဒၣ်ပှၤယူဒၤဖိတဂၤ လၢကယီၣ်န့ၢ်အတၢ်ဖိတၢ်လံၤ လၢတမံလၢ်န့ၣ်, ပှၤယီၣ်တၢ်တဂၤန့ၣ် ကဘၣ်ဟးဒ်သိးပိာ်တၢ်တဂၤ, ပမ့ၢ်တဲလၢခ့ခါဆၢဒီးပိာ်တၢ်လီၤ. တမံလၢ်လီၤ. အဝဲန့ၣ် ဘၣ်ဆၣ်နာ်က့ ရိမ့ၤထံကီၢ်အတၢ်သိၣ်တၢ်သီပူၤန့ၣ်, ပိာ်တၢ်တဂၤအံၤန့ၣ် ပှၤမ့ၢ်မၢအလဲၤဒၣ်တမံလၢ်န့ၣ် အဝဲမ့ၢ်ဝဲဒၣ်ပိာ်တၢ်လီၤ. ဘၣ်ဆၣ်နာ်က့ အဝဲမ့ၢ်ထးလဲၤက့ၤတၢ်မနုၤလဲၣ်, အတီတမံလၢ်န့ၣ်, အမူဒါန့ၣ်တမ့ၢ် potter လၢၤဘၣ်. တဘၣ်ယီၣ် potter လၢၤဘၣ်, ကကဲထီၣ်တၢ်မနုၤလဲၣ် companion, တံၤသကိး, တံၤသကိးအဃိန့ၣ် ကစၢ်ခရံာ်တဲဝဲဒၣ် ပှၤမ့ၢ်မၢတတီၤလဲၤန့ၣ် နဘၣ်လဲၤတၢ်မနုၤလဲၣ်, ခံတီၤလဲၣ်. နဘၣ်ဂုာ်ကျဲးစၢးတၢ်နကကဲထီၣ်တၢ်မနုၤလဲၣ်, တံၤသကိး မုၢ်ကန level န့ၣ်တၢ်မနုၤလဲၣ်, potter. ဘၣ်ဆၣ်န့ၣ် level အဝဲန့ၣ် တဘၣ်တၢ်မံတဂ့ၤ, နဘၣ်ဂုာ်ကျဲးစၢးတၢ်နကဲထီၣ် companion, ပှၤလဲၤတၢ်တံၤသကိး. အဝဲန့ၣ်တမ့ၢ်တၢ်ဟ့ၣ်လီၤသးဘၣ်, တမ့ၢ်တၢ်ဆီၣ်လီၤသးဘၣ်. တၢ်အိၣ်သးအဖီခိၣ်န့ၣ် သုကဘၣ်ဟံးန့ၢ်တၢ်ခွဲးတၢ်ယာ်. ဆိုတော့ တၢ်လၢယအဲၣ်ဒိးတဲန့ၣ် မုၢ်က ဝံအခီပညီန့ၣ်တၢ်မနုၤလဲၣ် foreteller. ယွၤကလုၢ်ကထါအိၣ်လၢလၢပှဲၤပှဲၤလၢ ယွၤကလုၢ်ကထါစီဆှံပူၤလီၤ. တမ့ၢ် အဝဲဝံတဖၣ် အမူဒါလၢကဘၣ် interpret န့ၢ် ယွၤအပှၤဂီၢ်မုၢ်သ့ၣ်တဖၣ် နီၢ်ဟးတဲတၢ်လၢ တၢ်ဝံန့ၣ် လဲၤထီၣ်ပှဲၤတၢ် ကကဲထီၣ်တၢ်မနုၤတၢ်မနုၤတမ့ၢ် ကဘၣ် interpret န့ၢ်. အဝဲန့ၣ်အဃိန့ၣ် ယတဲယပှၤကၠိဖိတလီၢ်လီၢ်လီၤ. ပမ့ၢ်ဒိကနၣ်တၢ်န့ၣ် တရားဟောချက်ကို ခြုံငုံကြည့်လိုက်မယ်ဆို နှစ်ချက်ပဲရှိတယ်။ ဖြေလျှော့တဲ့တရားနဲ့ ခြောက်တဲ့တရား ခိၣ်နူာ်ရှုပ်ယၤ အသင်းတော်ထဲမှာ လာပြီးတော့ ကြောက်ပြီးပြန်သွားတဲ့လူရှိသလို ဝတ်ပြုကိုးကွယ်ခြင်းမှာ လာပြီးတော့ စိတ်ပျော်ရွှင်ပြီး ပြန်သွားတယ်ရှိတယ်။ တရားဟောချက်နှစ်ချက်ရှိတယ်။ တချို့က ခြောက်တရားနဲ့ဟောတယ်။ မၤပျံၤယွၤအပှၤဂီၢ်မုၢ်လၢတၢ်မနုၤလဲၣ်, ယွၤကလုၢ်ကထါ မ့ၢ်ဧါ. ဘျီဃီန့ၣ် ယွၤကလုၢ်ကထါ ဘျီဃီန့ၣ် ယွၤပှၤဂီၢ်မုၢ် အိၣ် မၤပသ့ၣ်တၢ်ဃုနံၤဃုသီပဲာ်ပၢ်လံ ဘျီဃီန့ၣ် လၢနသရိာ်စိမိ နက့ၤမၤပျံၤက့ၤတၢ်ဒီး တမၤဖှံက့ၤကမျၢၢ်န့ၣ် အဝဲန့ၣ်ဝံတၢ်မၤတမံၤ ခီပညီဝံတၢ်မၤန့ၣ် ကဘၣ်နဲၣ်က့ၤအဝဲသ့ၣ်လၢ ကဘၣ်ဖြေလျှော့က့ၤ. စီၤအဝဲအံၤန့ၣ် မ့ၢ်ဝဲဒၣ် foreteller ဒီး foreteller ကဘၣ်တဲဝဲဒၣ်ယွၤအကလုၢ်ကထါတီတီလိၤလိၤ. တဘျီတခီၣ်န့ၣ် မုၢ်ကပတဲမ့ၢ်နီၤ အခဲအံၤဝဲပသရၣ်သမါအတၢ်ဂံၢ်စၢ်ဆၢန့ၣ် ယတဲမ့ၢ်နီၤ ပသရၣ်သမါအတၢ်ဂံၢ်စၢ်ဆၢန့ၣ် ပဟံးဝဲဒၣ် literally လိၤလိၤလီၤ. မုၢ်ကလဲၤတတီၤ လဲၤခံတီၤ ပမူဒါန့ၣ် အဝဲန့ၣ် ပဘၣ်ဖြေရှင်းန့ၣ် အခီပညီတမ့ၢ် ပတတဲအခီပညီဝဲန့ၣ် ပမၤထးဖံးက့ၤ ထးဖံးက့ၤန့ၣ် ကဲထီၣ်က့ၤ တၢ်ဝံဃၢလၢမတၤအဂီၢ်လဲၣ်, မတၤသ့ၣ်တဖၣ်အဂီၢ်လဲၣ်. ပှၤဂီၢ်မုၢ်သ့ၣ်တဖၣ်အဂီၢ်. အဝဲန့ၣ်အဃိန့ၣ် ဝံအမူဒါန့ၣ် ပမ့ၢ်ကွၢ်လၢလံာ်စီဆှံအလိၤလိၤန့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢ အပာ်ဖျါထီၣ်ယွၤအကလုၢ်ကထါအတၢ်မ့ၢ်တၢ်တီဆူ ယွၤပှၤဂီၢ်မုၢ်သ့ၣ်တဖၣ် ဒ်သိးကထံၣ်က့ၤ တၢ်မ့ၢ်တၢ်တီအဂီၢ်န့ၣ် အဝဲအံၤ ဝံအမူဒါလီၤ. အဝဲအံၤန့ၣ်မ့ၢ်ဝဲဒၣ် forthteller ဒီး foreteller န့ၣ်လီၤ. စီၤအဝဲန့ၣ်အဃိန့ၣ် ယအဲၣ်ဒိးဖးက့ၤလံာ်စီဆှံလီၤ. ဖဲအံၤန့ၣ် တၢတခါဒုးစီၤအၤဘြၤဟၣ် ဝံတဖၣ်ဘၣ်နီၤ, စီၤအၤဘြၤ ဒ်ယွၤအဝံတဂၤအသိး အဝဲဒုးပထိၣ်တတြီက့ၤ လၢပကဟံးက့ၤလၢတၢ်အလီၢ်လံစဲးလီၤ. ဒီးခဲကနံၣ်အံၤဒီး ဟ့ၣ်က့ၤပှၤတဂၤန့ၣ်အမါတက့ၢ်. အဂ့ၢ်ဒ်အံၤ, မ့ၢ်ဝဲလၢဝံတဂၤလီၤ. ဒီးကဘါထုကဖၣ်တၢ်န့ၣ်လၢနဂီၢ်, ဒီးနကမူလီၤ. မ့မ့ၢ် နမ့ၢ်တဟ့ၣ်က့ၤဘၣ်ဒီး, သ့ၣ်ညါလၢနကသံ, သ့ၣ်ညါလၢသံဒီးနကသံ, ဒီးကယဲၢ်တၢ်ဘၣ်ဃးဒီးနၤခဲလၢာ်လီၤ. အဝဲန့ၣ်မ့ၢ်ဝဲဒၣ် ဖဲစီၤအၤဘြၤဟၣ်, စီၤအၤဘြၤလဲၤအိၣ်တမှံၤလၢရၤအပူၤ, ဒီးစီၤအဘံမ့လးန့ၣ် ဟံးဘၣ်ဝဲဒၣ် စီၤအၤဘြၤအမါ, လီၤခီန့ၣ်ဖဲန့ၣ် ယွၤဒုးသ့ၣ်နီၣ်ဃီ, ယွၤအဝံမူဒါန့ၣ် ကမ့ၢ်တၢ်မနုၤလဲၣ်, ကဘၣ်မ့ၢ်ပှၤတဂၤလၢအဘါထုကဖၣ်န့ၣ် ခီမ့ၢ် မၤ, အဝဲမၤကမၣ်တၢ်လံ. ဘၣ်ဆၣ်နာ်က့န့ၣ် ကဘၣ်မၤဖှံလီၤန့ၣ် အတၢ်ကမၣ်အဝဲယွၤန့ၣ်, ဝံဒီးစီၤအၤဟရိၣ်ဒ်ယွၤအဝံတဂၤအသိး အဝဲဒၣ်ယတဖးလၢၤဘၣ်, စီၤမိၤၡ့တဲဝဲဒၣ်လၢတၢ်ကတိၤတၢ်တသ့ဘၣ်. လီၤခီန့ၣ် တဲဝဲဒၣ် ယွၤကဟ့ၣ်လၢစီၤအၤဟရိၣ်, စီၤဝဲန့ၣ် နဘၣ်ကတိၤတၢ်ဒီးအီၤ, ပာ်တၢ်ကတိၤလၢအထးခိၣ်, ဒီးယကအိၣ်ဒီးနထးခိၣ်, ဒီးအဝဲဒၣ်အထးခိၣ် spokesperson ယွၤကတိၤတၢ်ဒီးပထးခိၣ်လၢတၢ်မနုၤလဲၣ်, ယွၤအကလုၢ်ကထါလီၤ. ဝံတဖၣ်န့ၣ် ကဘၣ်ကတိၤတၢ်ယွၤအကလုၢ်ကထါလိၤလိၤလီၤ. အဝဲန့ၣ်အဃိန့ၣ် ခ့ခါဆၢကတီၢ်ခဲအံၤန့ၣ် ယွၤဟ့ၣ်တ့ၢ်လံပှၤ ယွၤအကလုၢ်ကထါလီၤတံၢ်လီၤဆဲးလံ. ဝံတဖၣ်န့ၣ် ကဘၣ်မၤလိနၢ်ပၢၢ်ယွၤကလုၢ်ကထါအဝဲန့ၣ် လီၤတံၢ်လီၤဆဲးဒီး ကဘၣ်ဒုးနၢ်ပၢၢ်က့ၤ ယွၤအပှၤဂီၢ်မုၢ်လၢယွၤအကလုၢ်ကထါ လၢခ့ခါဆၢကတီၢ်တၢ်အိၣ်သးဖီခိၣ်န့ၣ် အဝဲအံၤမ့ၢ်တၢ်အကါဒိၣ်ကတၢၢ်လီၤ. စီၤအဝဲန့ၣ် မ့ၢ်ဝဲဒၣ် ဝံအမူဒါန့ၣ်လီၤ. အဝဲန့ၣ်အဃိန့ၣ် တနံၤညါအံၤ အိၣ်ဝဲဒၣ်ယဲၢ်ဖူလံ. အဝဲဒုးလံာ်စီဆှံအလီၢ်လံၤဒုး ကတၢၢ်ကွံာ်ဝဲဒၣ်ဖဲအံၤလီၤ. ဒီးခဲကပတီၢ်မး ပကလဲၤဆူလံာ်စီဆှံအသီဒီးတၢ်မူဒါသ့ၣ်တဖၣ်ဘၣ်နီၤ. ဒီးယတၢ်ဆၢကတီၢ်လၢ ပှဲၤလံန့ၣ်နီၤ, တၢ်သံကွၢ်ကအိၣ်ဒံးဧါ, တၢ်မၤပှဲၤလၢသ့စ့ၢ်ကီးန့ၣ်လီၤ. တၢ်ဘှံးထဲညါဒုး နပကသ့လီၤနီၤ. မ့ၢ်တအိၣ်လၢၤဘၣ်ဒီး မ့ၢ်လၢနၣ်ရံၣ် အိၣ်တ့ၢ် 1 မံးနံး 2 မံးနံးလီၤအဃိန့ၣ် ပကဟ့ၣ်က့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤအပူၤ အစုပူၤစ့ၢ်ကီးန့ၣ်လီၤ. မ့ၢ်တၢ်ဘျုးခဲမး ပကဆဲးက့ၤတၢ်မၤလိသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢ ပပိာ်မုၣ်ကရၢစုပူၤန့ၣ်လီၤ. ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိသတးဒီး ပကလဲၤသကိးလၢပတၢ်ရဲၣ်တၢ်ကျဲၤအသီတပတီၢ် လၢမ့ၢ်ဝဲဒၣ် ပဝဲပိာ်မုၣ်ပိာ်မၢၤသ့ၣ်တဖၣ်လၢတၢ်ဟံးန့ၢ်သကိး တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. အဆိကတၢၢ်န့ၣ် ယကဖးထီၣ်ဝဲဒၣ်လံာ်စီဆှံတတီၤ မ့ၢ်ဝံၤဒီး ပဃ့ကညးဘၣ်လၢပဝဲၢ်မုၣ်သရၣ်မုၣ်ဘီၡံ ကအိးထီၣ်န့ၢ်ပှၤပတၢ်ဘူၣ်တၢ်ဘါတဘျီညါအံၤ လၢတၢ်ထုကဖၣ်န့ၣ်လီၤ. လံာ်ဝံယၡါယၤအဆၢဒိၣ် 41 အဆၢဖိ 13, အဂ့ၢ်ဒ်အံၤ, ယဲဒၣ်ယွၤနကစၢ်အံၤ, ယဟံးဃာ်နစုထွဲ, ဒီးစံးလၢနၤ, ပျံၤတၢ်တဂ့ၤ, ယမၤစၢၤလံနၤလံ. ဃ့ဘါထုကဖၣ်. ပၢ်သးဘိယွၤဧၢ, ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢပဒိးန့ၢ်ဘၣ်တၢ်ခွဲးတၢ်ယာ်, ဒီးပဝးနုာ်ဆူ 2026 ဒ်အမ့ၢ်တသီ, ဒီးပဝဲကိးနံၤနီၢ်ဂၤဒဲး ဒ်ပပာ်ပနီၣ်အသိးဒီး ပအိၣ်ဒီးတၢ်ဒူၣ်သကိး တၢ်ဘူၣ်တၢ်ဘါတကတီၢ်ညါအံၤအဃိ တၢ်ဘျုးဒိၣ်မးန့ၣ်လီၤ. လၢဂီၤထၢၣ်သၢ ဒီးတုၤလီၤလၢတဆီဘၣ်တဆီလၢတၢ်မၤလိသကိးလံာ်စီဆှံဝံၤဝဲတပတီၢ်ဘၣ်တပတီၢ်ဂ့ၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤဆူပိာ်မုၣ်ကရၢ ဒီးတၢ်တီခိၣ်ရိၣ်မဲတၢ်အပူၤစ့ၢ်ကီး ကစၢ်ယွၤကအိၣ်ဒီးပှၤ, ဆိၣ်ဂ့ၤပသရၣ်မုၣ်လၢကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါမ့ၢ်ဂ့ၤ, ပညါလၢကဃ့ဘါထုကဖၣ်တၢ်သ့ၣ်တဖၣ်မ့ၢ်ဂ့ၤ, တၢ်ရဲၣ်တၢ်ကျဲၤခီၣ်ထံးခၢၣ်သးကလဲၤသးလၢဂ့ၢ်ဝီကသ့အဂီၢ် မၤစၢၤဘၣ်ပှၤစ့ၢ်ကီးန့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပဝဲၢ်မုၣ်သရၣ်မုၣ်ဘီၡံ လၢတၢ်ထုကဖၣ်အိးထီၣ်စ့ၢ်ကီးန့ၣ်လီၤ. ခဲအံၤပကသးဝံၣ်သကိး ထါသးဝံၣ် လၢတၢ်သးဝံၣ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ် ထါသးဝံၣ်အနီၣ်ဂံၢ် 528, ထါသးဝံၣ်အနီၣ်ဂံၢ် 528, နံၣ်စဲးဆၢအတၢ်သးဝံၣ်, ထါသးဝံၣ်အနီၣ်ဂံၢ် 528, နံၣ်စဲးဆၢအတၢ်သးဝံၣ်, ပဝဲဒၣ်သၢဆၢ ပမ့ၢ်ထံၣ်ပကသးဝံၣ်စံးထီၣ်ပတြၢၤယွၤကိးဆၢဒဲးန့ၣ်တက့ၢ်. မးန့ၣ်လီၤ. ပစံးဘျုးဘၣ်က့ၤယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, ပဖံဖံလၢဆှၢပှၤလၢတၢ်ဒ့, ပစံးဘျုးဘၣ်သုဒိၣ်မးန့ၣ်လီၤ. တနံၤညါအံၤလၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ်, လံာ်စီဆှံတၢ်မ့ၢ်တၢ်တီအိၣ်ဖျါဒၣ်ဖဲ လံာ်ကလီးစဲအဆၢဒိၣ်3အဆၢဖိ12 ဒီးတုၤလၢ14, လံာ်ကလီးစဲအဆၢဒိၣ်3အဆၢဖိ12 ဒီးတုၤလၢ14, မၤသးဒ်န့ၣ်ဒီး, ဒ်ပှၤလၢယွၤဃုထၢအီၤ, ပှၤစီဆှံ, ဒီးပှၤလၢတၢ်အဲၣ်အီၤသ့ၣ်တဖၣ်အသိးန့ၣ်, ကူထီၣ်သိးထီၣ်တၢ်သးကညီၤ, တၢ်မၤဂ့ၤတၢ်, တၢ်ဆီၣ်လီၤသး, တၢ်သးစူၤ, တၢ်ဝံသးစူၤသ့ၣ်တဖၣ်တက့ၢ်. ဝံသးစူၤလိာ်သုသး, ဒီးပှၤတၢ်ကမၣ်မ့ၢ်အိၣ်ဒီး ပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ်, မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. တၢ်န့ၣ်တဖၣ်ခဲလၢာ်အဖီခိၣ်, ကူထီၣ်သိးထီၣ်တၢ်အဲၣ်တၢ်ကွံ လၢအမ့ၢ်တၢ်လၢတၢ်ပှဲၤအပျံၤစၢဃာ်တၢ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. ကတီၢ်ဒီးနၣ်ရံၣ်ခဲအံၤ, ပှၤလၢကိးသကိးပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်မ့ၢ်ဝဲဒၣ် ပနီသရၣ်မုၣ်မူပှဲၤဝါစ့ၢ်ကီးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. ဆိတသးအိၣ်ဆၢဂ့ၤဆၢဝါဘၣ် ပပှၤဒီပုၢ်ဒီဝဲၢ်ကိးဒ်နီၢ်ဂၤဒဲးလၢ မ်နံၣ်သီလါသီ တၢ်ဆိၣ်ဂ့ၤသီ တၢ်ဘျုးတၢ်ဖှိၣ် လၢကစၢ်ယွၤကတဲာ်ကတီၤလၢနံၣ်2026နံၣ်အံၤန့ၣ် မ်ကလီၤဘၣ်လၢပဝဲကိးဂၤဒဲးအလိၤ, ဒီးဒိၣ်အါလၢပတၢ်စးထီၣ်ပခီၣ်ခါအဆိကတၢၢ်တခါအံၤန့ၣ် ကစၢ်ယွၤကလဲၤတၢ်ဒီးပှၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လိာ်သကိးပသးလၢအဆိန့ၣ်လီၤ. ဒီးသးအိၣ်ဖးဖျါထီၣ်ကဒီး လံာ်စီဆှံအသီတတီၤလၢအမ့ၢ်ဝဲဒၣ် လံာ်အ့းဖ့းစူးအဆၢဒိၣ်4 အဆၢဖိ24 ဒီး25, ဒီးကူထီၣ်သိးထီၣ်သုနီၢ်သီတ့အသးလၢတၢ်လီၤဂာ်ယွၤအသိး, လၢတၢ်တီတၢ်လိၤဒီးတၢ်စီဆှံနီၢ်နီၢ်အပူၤလီၤ. မၤသးဒ်န့ၣ်ဒီး ကွံာ်တ့ၢ်ကွံာ်တၢ်ကတိၤကဘျံးကဘျၣ်, ဒီးကတိၤလိာ်သုသးလၢတၢ်မ့ၢ်တၢ်တီတဂၤဒီးတဂၤတက့ၢ်. အဂ့ၢ်ဒ်အံၤ, ပမ့ၢ်ပဂီၢ်သကိးပဂီၢ်တဂၤဒီးတဂၤလီၤ. လၢအဘၣ်ထွဲလီၤလံာ်စီဆှံခံတီၤလၢဘၣ်တၢ်ပာ်ဖျါထီၣ်အီၤန့ၣ်, လၢတကတီၢ်နၣ်ရံၣ်ခဲအံၤဒ်မ့ၢ်နံၣ်သီလါသီအသိး, ဒီးဒ်န့ၣ်အသိးမ့ၢ်သီအဆိကတၢၢ်တသီအသိး, န့ၣ်ဘၣ်ဒ်တၢ်ခွဲးတၢ်ယာ် လၢပကမၤလိသကိးကစၢ်ကလုၢ်ကထါ လီၤဆီဒၣ်တၢ်လၢ ပဆီထံသီခရံာ်တၢ်အိၣ်ဖှိၣ်အိၣ်ဒီး အတၢ်စးထီၣ်အခီၣ်ခါအတၢ်လဲၤခီဖျိလၢတၢ်ဒုးတၢ်တၢ်ထုကဖၣ်ဒ်သိးအံၤအဃိသတးဒီး အဝဲအံၤမ့ၢ်တၢ်လၢအဂ့ၤဝဲ, မ့ၢ်တၢ်ဂံၢ်ဆူၣ်ဘါဆူၣ်, ဒီးမ့ၢ်တၢ်လၢကစိာ်ပှၤကဆှၢပှၤကအိၣ်ဒီးတၢ်အသဟီၣ်လၢ အဟဲခီဖျိသးလၢကစၢ်ယွၤအအိၣ်အဃိသတးဒီး လၢန့ၣ်အကျါန့ၣ် ယန့ၢ်ဘၣ်ဒ်တၢ်ခွဲးတၢ်ယာ်ခီဖျိလၢ ပသရၣ်မုၣ်မူၡံအါဟ့ၣ်ယၤတၢ်ခွဲးတၢ်ယာ်အဆိကတၢၢ်တသီအဃိသတးဒီး ယသးခုစံးဘျုးကစၢ်ယွၤအသိးဒီး သးအိၣ်မၤလိသကိးတၢ်ဂ့ၢ် လၢတကတီၢ်နၣ်ရံၣ်ခဲအံၤ လၢအဘၣ်ထွဲဒီးတၢ်ကူတၢ်သိးအဂ့ၢ်န့ၣ်လီၤ. တၢ်ကူတၢ်သိးအဂ့ၢ်န့ၣ်လီၤ. ပမ့ၢ်ကွၢ်မ့ၢ်တုၤလၢ လါ December လံ, လါ November December အနံၣ်န့ၣ် တၢ်ခုၣ်လီၤတၢ်ဂိၢ်လီၤအဃိသတးဒီး ပပာ်သူၣ်ပာ်သးအါတက့ၢ်လၢတၢ်ကူတၢ်သိး, ဒ်န့ၣ်အသိးမ့ၢ်တုၤလၢတၢ်ကိၢ်ခါအဆၢကတီၢ်စ့ၢ်ကီး ပပာ်သူၣ်ပာ်သးလၢပတၢ်ကူတၢ်သိးသ့ၣ်တဖၣ် လၢပကဘၣ်ကူဘၣ်သိးအီၤတၢ်မနုၤဒဲးလၢ တၢ်စူၤအဆၢကတီၢ်စ့ၢ်ကီး ပအိၣ်ဒီးပတၢ်ကူတၢ်သိးသ့ၣ်တဖၣ်လၢ ပကမၤလၢပသးအဂီၢ်မ့ၢ်ဂ့ၤ, ဒီးကဟ့ၣ်ပှၤ တၢ်အိၣ်ဆူၣ်အိၣ်ချ့အဂီၢ်သ့ၣ်တဖၣ်မ့ၢ်ဒီး ပဃုထၢပဝဲဒၣ်န့ၣ်လီၤ. အဃိသတးဒီး တၢ်ကူတၢ်သိးအံၤန့ၣ်မ့ၢ်တၢ်လၢ ပှၤကူပှၤကညီသ့ၣ်တဖၣ်ကိးဂၤဒဲးလိၣ်ဘၣ်ဝဲန့ၣ်လီၤ. ဘၣ်မနုၤလဲၣ်န့ၣ် ပကွၢ်ကဒါက့ၤအဝဲအံၤစးထီၣ်လၢလံာ်တၢမိၤၡ့န့ၣ် ပထံၣ်ဘၣ်ပဝဲဒၣ်လၢ တၢ်ကူတၢ်သိးမ့ၢ်ဝဲဒၣ် တၢ်ဘံၣ်တၢ်ဘၢ တၢ်ကဟုကညီၢ်လၢကစၢ်ယွၤအကဟုဘံၣ်ကယာ်ဘၢပှၤန့ၣ်လီၤ. လၢအခီၣ်ထံးန့ၣ် လၢနီၢ်ခိတၢ်ကူတၢ်သိးတလိၣ်ဘၣ် ကစၢ်ယွၤကးဘၢဃာ်မၤဘၢဃာ် ပှၤကူပှၤကညီသ့ၣ်တဖၣ်ခီဖျိလၢအစိကမီၤ ခီဖျိလၢအကဟုကညီၢ်အဃိသတးဒီး အဝဲမ့ၢ်တၢ်လၢတၢ်ပှဲၤလီၤ. ဘၣ်ဆၣ်သနာ်က့ဒီး ဖဲပသ့ၣ်ညါဘၣ်လၢ စးထီၣ်လၢမုၣ်ကီၤလံၢ်အတၢ်နုာ်လီၤမၤတၢ်အံၤအဃိသတးဒီး လၢအဘၣ်ထွဲဒီးတၢ်ဘံၣ်တၢ်ဘၢအံၤ လၢသူၣ်လၢသးမ့ၢ်လၢနီၢ်ခိမ့ၢ်အံၤ လီၤမၢ်ကွံာ်ဝဲဒၣ်န့ၣ်လီၤ. အဃိသတးဒီးတၢ်ကူတၢ်သိးအံၤစ့ၢ်ကီးန့ၣ် မ့ၢ်ပဝဲကိးဂၤဒဲးပဘၣ်ဘၣ်ထွဲလီၤ. ပဘၣ်ထွဲဒီးပဝဲသ့ၣ်တဖၣ်ကိးဂၤဒဲးလီၤ. ပှၤလၢအတကူတကၤန့ၣ် တအိၣ်နီတဂၤ. ယနာ်လၢဟီၣ်ခိၣ်ချၢအံၤ မ့တမ့ၢ်လၢပှၤကလုာ်တနီၤနီၤလၢပှၤကိးဝဲဒၣ်လၢ ပှၤမံၤဖိသ့ၣ်တဖၣ်န့ၣ် ပဝဲသ့ၣ်တဖၣ်လၢမ့ၢ် ပှၤတမံၤသ့ၣ်တဖၣ်န့ၣ် ပကူပသိးကိးဂၤဒဲးလီၤမ့ၢ်နီၤ. အဃိသတးတနံၤညါအံၤန့ၣ် အဲၣ်ဒိးမၤလိဒီးဟံးန့ၢ်သကိးဘၣ်ထွဲဒီးတၢ်ကူတၢ်သိးသၢကလုာ်အဂ့ၢ်န့ၣ်လီၤ. တၢ်ကူတၢ်သိးသၢကလုာ်န့ၣ်မ့ၢ်တၢ်မနုၤလဲၣ်န့ၣ်မ့ၢ်ဒၣ် မုၢ်ဆ့ၣ်မုၢ်ဂီၤအတၢ်ကူတၢ်သိးလၢ ဒ်ပစံးတၢ်အသိး နီၢ်ခိတၢ်ကူတၢ်သိးလၢပတဲလၢအပူၤကွံာ်မ့ၢ်နီၤ, လၢအဘၣ်ထွဲဒီးတၢ်လၢအကမၤဘံၣ်မၤဘၢပှၤလၢပနီၢ်ခိ, ဒီးကဟ့ၣ်ပှၤတၢ်မၤစၢၤ, ဒီးကဟ့ၣ်ပှၤတၢ်ဒီသဒၢ, ဒီးကဟ့ၣ်ပှၤတၢ်မုာ်တၢ်ခုၣ်, ဒီးဒ်န့ၣ်အသိး ကလီၣ်ဖျါထီၣ်စ့ၢ်ကီးပတၢ်အိၣ်မူ ပတၢ်မ့ၢ်တၢ်ဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤစ့ၢ်ကီးလၢလံာ်စီဆှံပူၤန့ၣ် ပထံၣ်ဘၣ်စ့ၢ်ကီးလၢအဘၣ်ထွဲဒီးတၢ်ကူတၢ်သိးအဂ့ၢ်စ့ၢ်ကီးန့ၣ် လံာ်စီဆှံအါတီၤပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ပကွၢ်က့ၤဖဲလၢ လံာ် 1 မိၤၡ့ အဆၢဒိၣ် 3 အဆၢဖိ 7 န့ၣ် မိၢ်ဒိၣ်ပၢ်ဒိၣ်ခံဂၤတၢ်ကူတၢ်သိးလၢကစၢ်ယွၤ တ့လီၤပာ်စၢၤဃာ်န့ၢ်အီၤလီၤမၢ်ကွံာ်အဆၢကတီၢ်န့ၣ် အဝဲသ့ၣ်ဃုဝဲဒၣ်လၢ ကအိၣ်ဘံၣ်အိၣ်ဘၢအဂီၢ်အဃိသတးဒီး ဆါပကိးထီၣ်ဝဲဒၣ်သ့ၣ်လၣ်သ့ၣ်တဖၣ်. ဘၣ်ဆၣ်သနာ်က့ဒီးပသ့ၣ်ညါလၢ တၢ်ကူတၢ်သိးအံၤန့ၣ် မ့ၢ်ခီၣ်န့ၣ်ကခီၣ်ဒၣ်တသီ, တမုာ်ထူၣ်ဒီးကဃ့ထီကွံာ်ဝဲဒၣ်ဒီး ကကဲထီၣ်တၢ်မဲာ်ဆှးစ့ၢ်ကီးလီၤ. ဒ်န့ၣ်အသိးပထံၣ်ဘၣ်စ့ၢ်ကီးလၢ 1 မိၤၡ့ အဆၢဒိၣ် 37 အဆၢဖိ 3 စ့ၢ်ကီးန့ၣ် စီၤယိၤသးအနီၢ်ကစၢ်ဒၣ်ဝဲ အပၢ်မၤန့ၢ်အီၤတၢ်ကူတၢ်သိးလီၤဆီန့ၣ်လံ အဒီပုၢ်ဝဲၢ်အဂၤသ့ၣ်တဖၣ်လၢအိၣ်ဒီးအလွဲၢ် လၢအလီၤဆီအဃံလၤပူၤစ့ၢ်ကီးန့ၣ် ပထံၣ်ဘၣ်စ့ၢ်ကီးလၢ မ့ၢ်ဒၣ်နီၢ်ခိတၢ်ကူတၢ်သိး ဘၣ်ဆၣ်သနာ်က့ဒီး တၢ်ကူတၢ်သိးတခါအံၤစ့ၢ်ကီးန့ၣ် ခီဖျိလၢ နီၢ်ခိတၢ်ကူတၢ်သိးအံၤစ့ၢ်ကီးန့ၣ် အိၣ်စ့ၢ်ကီးဒီး အပြဿနာသ့ၣ်တဖၣ် ခီဖျိလၢဒီပုၢ်ဒီဝဲၢ်သ့ၣ်တဖၣ်အတၢ်သးကါအီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး တၢ်ကူတၢ်သိးအံၤအဆၢကတီၢ်ဘၣ်ဒီး ဟးဂီၤညၣ်ပြဲၣ်ဒီး လီၢ်လံၤကွံာ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်စ့ၢ်ကီးလၢလံာ်ယိၤၡူအဆၢဒိၣ် 7 အဆၢဖိ 21 စ့ၢ်ကီး ပကထံၣ်ဘၣ် တၢ်ဂုာ်န့ၢ်ဆ့ကၤဘၤဘူလိၣ် တၢ်ကူတၢ်သိးလၢမ့ၢ်တၢ်လုၢ်ဒိၣ်ပှ့ၤဒိၣ် ဘၣ်တၢ်ပာ်ပနီၣ်ဒ်မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်တဘ့ၣ် ဘၣ်ဆၣ်သနာ်က့ဒီး ကဲထီၣ်တၢ်စုၣ်ပျၢ်တုၤဒၣ်လဲာ် ပှၤဒီတဒူၣ်ညါန့ၣ် ဘၣ်တၢ်စံၣ်ညီၣ်အီၤ လၢမ့ၢ်ဒၣ်စီၤဟၤကၣ်ဒီးဒူၣ်ဖိထၢဖိလၢတၢ်ကူတၢ်သိးပာ်စ့ၢ်ကီးလၢအဝဲ တၢ်ဂ့ၢ်အဃိစ့ၢ်ကီးန့ၣ်လီၤ. ဒ်န့ၣ်အသိးလံာ် 2 စီၤပၤ အဆၢဒိၣ် 5 အဆၢဖိ 22 စ့ၢ်ကီး ပကထံၣ်ဘၣ်ဝဲဒၣ်လၢ စီၤက့ၤဃစံစ့ၢ်ကီး ခီဖျိလၢသူၣ်လီၤသးကွံဘၣ်ဒၣ် တၢ်ကူတၢ်သိးလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကျိၣ်စ့သ့ၣ်တဖၣ် အဃိသတးဒီးအဝဲလဲၤဟံးန့ၢ် လဲၤလီၤဟံးန့ၢ်ဝဲဒၣ်လၢ ဝံအလီၢ်အဃိသတးဒီးပထံၣ်ဘၣ်လၢ တၢ်ဆါအၢအံၤအစဲဘူးက့ၤဒီးအီဃုာ်ဒီးဖိစိၤလံၤစိၤန့ၣ် ပထံၣ်ဘၣ်ပဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ကူတၢ်သိးလၢ မုၢ်ဆ့ၣ်မုၢ်ဂီၤလၢပကူပသိးအီၤသ့ၣ်တဖၣ်အံၤန့ၣ် အဝဲအံၤန့ၣ် လီၢ်လံၤကွံာ်သ့ ဟးဂီၤကွံာ်သ့ ညၣ်ပြဲၣ်ကွံာ်သ့ ဘၣ်ဆၣ်သနာ်က့ဒီးဖဲလၢ ပှၤဟီၣ်ခိၣ်ဖိသ့ၣ်တဖၣ်သးစဲဝဲဒၣ် ပာ်လုၢ်ပာ်ပှ့ၤဝဲဒၣ်တၢ်ကူတၢ်သိးအံၤန့ၣ် ပထံၣ်ဘၣ်လၢလံာ်စီဆှံပူၤထဲပြဿနာလီၤ. အိၣ်ထဲတၢ်ကီတၢ်ခဲလၢအအိၣ်ထီၣ်ဝဲဒၣ်န့ၣ်လီၤ. ဒ်န့ၣ်အသိးပကထံၣ်ဘၣ်စ့ၢ်ကီးလၢ မုၢ်မဆါတနံၤအံၤစ့ၢ်ကီး ပဝဲလၢမ့ၢ်ပှၤဟီၣ်ခိၣ်ဖိသ့ၣ်တဖၣ် လီၤဆီဒၣ်တၢ် ဖဲပအိၣ်ဒီး ပသးစၢ်ဆၢကတီၢ်နီၤ ပသူၣ်ဘီၣ်သးစၢ်ဆၢကတီၢ်န့ၣ် တၢ်ကူတၢ်သိးန့ၣ် ပတဲပာ်လုၢ်ပာ်ပှ့ၤအီၤလီၤမ့ၢ်နီၤ. အခဲအံၤန့ၣ် ယလဲၤခီဖျိဘၣ်လၢယဖိသ့ၣ်တဖၣ် ဖိသၣ်ခွါထီၣ်ဒီးအဝဲသ့ၣ်နာ်က့န့ၣ် တၢ်ကူတၢ်သိးန့ၣ် fashion တမျိုးတမျိုး အဲၣ်ဒိးကယၢကယဲသးမ့ၢ်နီၤ. ဒီးယသ့ၣ်နီၣ်ထီၣ်က့ၤဖဲယဒိၣ်လီၤသီဆၢကတီၢ် တဘျီန့ၣ် ယဟံၣ်ဖိဃီဖိ ယဝဲၢ်ခွါဒီးအဝဲထီၣ်တၢ်ဆါဟံၣ် ဒီးလဲၤထီၣ်လၢတၢ်ဆါဟံၣ်ဒီးဖဲန့ၣ် ယဲန့ၣ်ယထီၣ်ကၠိ အိၣ်ဒီးပှၤတဲယၤလၢယဝဲၢ်ထီၣ်တၢ်ဆါဟံၣ်ဒီး ယဘၣ်ဟဲက့ၤလီၤလၢခီၣ်လၢဆ့ယီၤ. ဒီးဖဲယခီၣ်တၢ်ဆၢကတီၢ်န့ၣ် ပှၤမၢယၤတၢ်တိာ်မဲာ်ယၤဖိဒံးဘၣ်ပှ့ၤတၢ်အီၣ်တၢ်အီမနုၤမတၤဖိဒီး ဖဲန့ၣ်န့ၣ် ယပှ့ၤတၢ်မ့ၣ်ပိၢ်န့ၣ် ယစူၣ် ယဘီဂၤ ယပာ်ခူသူၣ်ဂၤ ယစူၣ်ဂၤတစဲးတစဲးတစဲး တၢ်လၢန့ၣ်တၢ်ကီတၢ်ခဲဘၣ်ဆၣ်သနာ်က့န့ၣ် ယဲန့ၣ်ယသူၣ်လီၤသးကွံလၢယအဲၣ်ဒိးပှ့ၤကၢ်ဆ့ကၤအဖိနီၤ ယအဲၣ်ဒိးပှ့ၤကၢ်တၢ်အသီ မ့တမ့ၢ် ပမ့ၢ်ဃ့န့ၣ် ပှၤတဟ့ၣ်ပှၤအဃိသတးန့ၣ် ဘီဂၤ တစဲးတစဲးတစဲး ယမၤဒ်န့ၣ် ဒီးလၢခံဒီး တုၤလၢယဝဲၢ်စံၣ်လီၤတၢ်ဆါဟံၣ်ဝံၤ ယက့ၤထီၣ်က့ၤလၢကၠိလၢပသံၣ်န့ၣ် ယပှ့ၤန့ၢ်ယကူယကၤဖိ ယသ့ၣ်နီၣ်ထီၣ်က့ၤ ဘၣ်ဆၣ်သနာ်က့ဒီးတၢ်တခါအံၤန့ၣ် ယမၤန့ၢ်က့ၤတၢ်မၤလိလၢ တၢ်ကူတၢ်သိးလၢနီၢ်ခိအံၤန့ၣ် ဒုးဟးဂီၤယတၢ်အိၣ်မူလုၢ်လၢ်သကဲးပဝးသ့ၣ်တဖၣ်အိၣ်ဝဲဒၣ်မ့ၢ်နီၤ. အဝဲယနီၢ်ကစၢ်ဒၣ်ဝဲတၢ်လဲၤခီဖျိ အဃိသတးဒီးပထံၣ်ဘၣ်လၢ သးစၢ်လၢမုၢ်မဆါတနံၤအံၤမ့ၢ်ဂ့ၤ ခီဖျိလၢတၢ်အဲၣ်ဒိးကယၢကယဲ အဲၣ်ဒိးကူမၤဃံမၤလၤအသးအဃိသတးတနီၤနီၤဒၣ်လဲာ် အဝဲသ့ၣ်ဆါလီၤကွံာ်အနီၢ်ခိသ့ၣ်တဖၣ် မၤကျဲလၢအတဂ့ၤသ့ၣ်တဖၣ် လူၤပိာ်ထွဲဝဲဒၣ် ဒ်သိးကမၤန့ၢ်ကျိၣ်စ့ဒီးကမၤဃံမၤလၤအသးအဂီၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ် အဝဲန့ၣ်မ့ၢ်တၢ်ကူတၢ်ကၤ တၢတကလုာ်လၢတလိၣ်လၢပကဘၣ် ပာ်လုၢ်ပာ်ပှ့ၤအီၤထဲန့ၣ်ညါဘၣ်. ပကဘၣ် ပတဘၣ်မဲာ်မီအီၤဒီး ဟ့ၣ်လီၤပသး ဒီးပာ်ပသးလၢအဝဲအဃိသတးဒီးကစၢ်ခရံာ်နီၢ်ကစၢ်ဒၣ်ဝဲစ့ၢ်ကီးသိၣ်လိဝဲဒၣ် ဖဲမးသဲအဆၢဒိၣ် 6 အဆၢဖိ 29, 30 န့ၣ် စီၤပၤၡလိၤမိၣ်အတၢ်ကူတၢ်သိး ဂ့ၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး တဂ့ၤထဲသိးဒီးဖီဒ့ၣ်ညါဘၣ်. ဖီဒ့ၣ်ညါန့ၣ် ဟဲမဲထီၣ်တစိၢ်ဖိဒီးနွံကွံာ်. အဃိသတးဒီး ပတဲလၢတၢ်ကူတၢ်သိးသ့ၣ်တဖၣ်န့ၣ် မ့ၢ်ဒၣ်တၢ်တစိၢ်တလီၢ်ဖိ ဟးဂီၤသ့ ညၣ်ပြဲးသ့ လီၢ်လံၤကွံာ်သ့ဝဲဒၣ်န့ၣ်လီၤ. အဝဲန့ၣ် အလီၢ်အိၣ်လၢပကဘၣ်ပလီၢ်စ့ၢ်ကီးပသူၣ်ပသးလၢ တဘျီဘျီလၢခီဖျိတၢ်ကူတၢ်သိးလၢနီၢ်ခိအါတလၢဒီးကဲထီၣ်က့ၤ စားဝတ်နေရေး ပြဿနာသ့ၣ်တဖၣ်ဒီး ကဲထီၣ်တၢ်လၢအကမၤဟးဂီၤ ဆိုးကျိုးသ့ၣ်တဖၣ် ပိာ်ထွဲထီၣ်သးခံအါမးသ့စ့ၢ်ကီးဝဲဒၣ်န့ၣ်လီၤ. ဒီးတၢ်ကူတၢ်သိးခံကလုာ်တကလုာ်အံၤန့ၣ် မ့ၢ်တၢ်မနုၤလဲၣ်န့ၣ် မ့ၢ်ဒၣ် တၢ်ကူတၢ်သိးလၢအဘၣ်တၢ်ဃုထၢပာ်လီၤအီၤ ဒ်ပစံးတၢ်အသိး uniform ဖြစ်ဖြစ် တခါခါ အဒိဒ်သိးပကတဲလၢ မ့မ့ၢ် ကသံၣ်သရၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်အိၣ်ဒီးအ uniform သ့ၣ်တဖၣ်, ပှၤသုးဖိသ့ၣ်တဖၣ်အိၣ်ဒီးအ uniform, ဒီးပှၤကၠိဖိသ့ၣ်တဖၣ်စ့ၢ်ကီးအိၣ်ဝဲဒၣ်ဒီးအ uniform ဖိသ့ၣ်တဖၣ် ဘၣ်ဆၣ်သနာ်က့ဒီး အဝဲဒုးဘၣ်တၢ် ဆးပကိးထီၣ် ဆး ဒုးအိၣ်ထီၣ်ဝဲဒၣ် ခီဖျိလၢ မုၢ်ဆ့ၣ်မုၢ်ဂီၤတၢ်ကူတၢ်သိးလၢ အိၣ်ဖျါလၢခိ နာ်သက့န့ၣ် တၢ်လၢအပတီၢ်ထီန့ၢ်ဒံး မုၢ်ဆ့ၣ်မုၢ်ဂီၤလၢပကူပသိးအီၤန့ၣ်မ့ၢ်ဒၣ် အဝဲအတၢ်မ့ၢ်တၢ်ဖိသ့ၣ်တဖၣ်ဒုး တဟးဂီၤညီညီဘၣ်. တၢ်ကူတၢ်သိးလၢမ့ၢ် uniform တခါအံၤန့ၣ် မ့ၢ်ညၣ်ပြဲးဟးဂီၤကွံာ်ဘၣ်ဆၣ်သနာ်က့ဒီး ဘၣ်တၢ်ဆးက့ၤအီၤ ဒ်အ ပုံစံ အတုဖိ လီၤဂာ်လီၤအသးအသိး ဝံၤဒီး အခီပညီမ့ၢ်န့ၣ် ဟဲက့ၤထီၣ်ကဒါက့ၤ ဖဲလၢပှၤတဂၤဘၣ်တဂၤ ကူထီၣ်သိးထီၣ်ဝဲန့ၣ် ပသ့ၣ်ညါလၢ ပှၤတဂၤအံၤန့ၣ်မ့ၢ်အတၢ်မၤတၢ်မနုၤလဲၣ်န့ၣ် ကတိၤတၢ်တဘျီဃီလၢတလိၣ်လၢပလဲၤသံကွၢ်အီၤဘၣ်န့ၣ်လီၤ. ပကွၢ်က့ၤစ့ၢ်ကီးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီပူၤစ့ၢ်ကီး ပထံၣ်ဘၣ်ပဝဲဒၣ် ဖဲ လံာ် 2 မိၤၡ့ အဆၢဒိၣ် 15 အဆၢဖိ 37 တုၤလၢ 40 န့ၣ် ပကထံၣ်ဘၣ်ပဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်လၢဘၣ်ထွဲဒီးပှၤအံၣ်စရ့လးဖိသ့ၣ်တဖၣ် 2 မိၤၡ့ အဆၢဒိၣ် 15 အဆၢဖိ 17, ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ကတိၤတၢ်ဒီးပှၤအံၣ်စရ့လးဖိဒီးစံးဘၣ်အီၤလၢ အကမၤတၢ်နွံလၢအကူအသိးဃၢၤလီၤလၢစၢၤအသွဲၣ်စိၤစိၤဃၣ်ဃၣ်, ဒီးပာ်လၢတၢ်ဃၢၤအတၢ်နွံအဖီခိၣ်လၢပျံၤဘ့ၣ်ဘၣ်လါလီၤ. ဒီးကကဲထီၣ်ဝဲလၢတၢ်နွံလၢသုဂီၢ်, ဒ်သိးသုကကွၢ်အီၤဒီးသ့ၣ်နီၣ်ထီၣ်က့ၤကယဲၢ်ယွၤအတၢ်မၤလိာ်, ဒီးတိၢ်န့ၢ်အီၤ, ဒီးဒ်သိးသုတဃုလူၤဒၣ်သုသးဒၣ်သုဝဲ, ဒီးဖဲသုမဲာ်ဒၣ်သုဝဲလၢသုလူၤမၤကမၣ်ထွဲတ့ၢ်အခံန့ၣ်တဂ့ၤလီၤ. ဒီးဒ်သိးသုကသ့ၣ်နီၣ်ထီၣ်က့ၤတၢ်, ဒီးတိၢ်န့ၢ်ယတၢ်မၤလိာ်, ဒီးကဲထီၣ်ပှၤစီဆှံလၢသုကစၢ်အဂီၢ်လီၤ. အဝဲန့ၣ် ဘၣ်ထွဲဒီး ပှၤအံၣ်စရ့လးဖိသ့ၣ်တဖၣ် ကဘၣ်ကူသိးဝဲဒၣ် အတၢ်ကူတၢ်သိးလၢအိၣ်ဒီးအနွံအခီပညီန့ၣ် ကစၢ်ယွၤအတၢ်အံးတၢ်ကွၢ်သ့ၣ်တဖၣ်န့ၣ် ထီဘိဒီးတဘိယူၢ်ဃီန့ၣ် ကအိၣ်ဒီးအဝဲသ့ၣ် ဖဲအကူထီၣ်ကၤထီၣ်ဝဲအတၢ်ကူတၢ်ကၤအံၤန့ၣ် ကသ့ၣ်နီၣ်ထီၣ်က့ၤဝဲဒၣ်လၢ ကစၢ်ယွၤန့ၣ်အိၣ်ဒီးအဝဲသ့ၣ်ထီဘိလီၤ. တလဲၤသဒၣ်အဝဲသ့ၣ်တဖၣ်ဘၣ်. ဒီးသုတမၤဒ်ပှၤအံၤတဃၣ် ပှၤတခီဘီမုၢ်ဖိသ့ၣ်တဖၣ်အတၢ်အိၣ်မူတဂ့ၤအဂီၢ်န့ၣ် အဝဲသ့ၣ်တဖၣ်ဘၣ်မၤဝဲတၢ်ပနီၣ်လၢတၢ်ကူတၢ်သိးသ့ၣ်တဖၣ်လီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီးလၢပှၤလုၢ်တၢ်အဒိၣ်သ့ၣ်တဖၣ်စ့ၢ်ကီး ဖဲ 3 မိၤၡ့ အဆၢဒိၣ် 16 ဆၢဖိ 4 စ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်လၢပှၤလုၢ်တၢ်အဒိၣ်သ့ၣ်တဖၣ်နာ်က့န့ၣ် အိၣ်ဒီးအတၢ်ကူတၢ်သိးလၢ တၢ်လၢကဘၣ်ပာ်ဝဲတၢ်မနုၤသ့ၣ်တဖၣ်လဲၣ်. သဃိးကဘၣ်ပာ် အ့ဖိၣ်တဘ့ၣ် ဆ့ထီတဘ့ၣ် ဆ့ကံၣ်ဃ့တဘ့ၣ် ခိၣ်သလုးတဖျၢၣ် ယီၢ်တကိးတဘိ ဒီးအဝဲသ့ၣ်တဖၣ်စ့ၢ်ကီးန့ၣ် လၢအဆ့အခီၣ်ထံးန့ၣ် အိၣ်စ့ၢ်ကီးဒီးသလဲသးပှ့ၤသးဖိသ့ၣ်တဖၣ်န့ၣ် အဝဲအိၣ်ဒီးအခီပညီခဲလၢာ်ခဲဆ့, ဒီးဆ့လၢပှၤလုၢ်တၢ်ဒိၣ်သ့ၣ်တဖၣ်န့ၣ် ကကၤထီၣ်ဝဲန့ၣ် အဝဲသ့ၣ်ဘၣ်သ့စီညၣ်လၢထံ ခီပညီန့ၣ် ဘၣ်မၤကဆှီအသး န့ၣ်ဝံၤမးဘၣ်ကူထီၣ်ကၤထီၣ်ဝဲ. အဝဲန့ၣ်ပာ်ဖျါထီၣ်ဝဲဒၣ်မ့ၢ်တၢ်လၢအဘၣ်ထွဲဒီး ကစၢ်ယွၤလၢအမ့ၢ်တၢ်စီတၢ်ဆှံအဃိသတးန့ၣ်လီၤ. အဃိသတးဒီးဖဲပှၤလုၢ်တၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ် ဒီးကူထီၣ်သိးထီၣ်ဝဲန့ၣ် လဲၤနုာ်လီၤဘၣ်ဝဲဒၣ်ဆူတၢ်လုၢ်လီၢ် လၢအမ့ၢ်တၢ်လုၢ်လီၢ် တၢ်လီၢ်စီဆှံတၢၢ်သ့ၣ်တဖၣ်စ့ၢ်ကီးသ့ဝဲဒၣ်န့ၣ်လီၤ. မ့မ့ၢ်လၢတၢ်ကူတၢ်ကၤယိန့ၣ် အဝဲသ့ၣ်လဲၤဝဲဒၣ်တသ့ဘၣ်. အဃိသတးဒီးအဝဲန့ၣ်ပထံၣ်ဘၣ်စ့ၢ်ကီးလၢ တၢ်ကူတၢ်သိးဒ်သိးအံၤတကလုာ်စ့ၢ်ကီးန့ၣ် ပကဘၣ်ပာ်သူၣ်ပာ်သးပဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ကူတၢ်သိးဒ်သိးအံၤတကလုာ်န့ၣ် အပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်ဒုန့ၣ် ပပာ်ပနီၣ်ဒ်မ့ၢ်ဖဲလၢပဘူၣ်ထူဘါယွၤအဆၢကတီၢ်ဒီးပတၢ်ကူတၢ်သိး လၢအိၣ်ဖျါအံၤစ့ၢ်ကီးန့ၣ် ဖဲလၢပကူထီၣ်သိးထီၣ်န့ၣ် ပှၤထံၣ်ပှၤတဘျီဃီလၢ ပှၤတဂၤအံၤကလဲၤဘါယွၤလီၤ. မ့တမ့ၢ် ပှၤတဂၤအံၤန့ၣ် ကဘၣ်ထွဲဒီးသူၣ်ဂ့ၢ်သးကျိၤအတၢ်ကူတၢ်သိးလီၤ. တၢ်အိၣ်ဖှိၣ်သရၣ်ဖြစ်ဖြစ် ဒီးမ့မ့ၢ်ဒ်သိးဒီပုၢ်ဝဲၢ် ဖှံထံသ့ၣ်တဖၣ်စ့ၢ်ကီးန့ၣ် အိၣ်ဒီးအတၢ်ကူတၢ်သိးသ့ၣ်တဖၣ်လၢ တလိၣ်လၢ ပှၤကသံကွၢ်ဝဲသ့ၣ်တဖၣ်လၢကမၤမနုၤလဲၣ်ဘၣ်. မ့မ့ၢ်တခီအိၣ်ဖျါထီၣ်ဝဲဒၣ်အသိးန့ၣ် မ့ၢ်စ့ၢ်ကီးတၢ်လၢအကါဒိၣ်. ယသ့ၣ်နီၣ်တဘျီစ့ၢ်ကီးလၢ သဝီယလဲၤန့ၣ် လၢသဝီတဖျၢၣ် ဒီးဖဲန့ၣ်န့ၣ် တၢ်ဘူၣ်တၢ်ဘါအဆၢကတီၢ်န့ၣ် ကျဲးစၢးကရၢအဆၢကတီၢ် အဝဲပလဲၤဘါယွၤအဆၢကတီၢ်န့ၣ် အိၣ်တတီၤဖိဒီး ပှၤတဲကရၢခိၣ်ခံန့ၣ်က့ၤလီၤ ဒီးအဝဲဟဲထီၣ်ဝဲဒၣ် ဒီးယဖိဘၣ်ယမၤယသးဒီး အဝဲဟဲထီၣ်ဒ်လဲၣ်န့ၣ် ဟဲထီၣ်ဒၣ်လၢ ဂျိုင်းပျၢ် တဘ့ၣ် ဒီးဟဲထီၣ်လၢတၢ်မဲာ်ညါတဘျီဃီ ယကွၢ်ဒီး လၢယသးပူၤန့ၣ် မ့ၢ်တၢ်လၢတဘၣ်မဲာ်ကဲၣ်ဆိးဘၣ်ဆၣ် အဝဲသ့ၣ်န့ၣ် အိၣ်လၢခိခိၣ်ပှၢ်လၢ်ကျါအဃိသတးန့ၣ် အဝဲသ့ၣ်ဒီးတပာ်သူၣ်ပာ်သးကဲၣ်ဆိးယကွၢ်န့ၣ် တၢ်တထူတဆန်းဘၣ်အီၤမ့ၢ်နီၤ. အဃိသတးဒီးအဝဲအံၤစ့ၢ်ကီးမ့ၢ်တၢ်လၢပကဘၣ်ပလီၢ်စ့ၢ်ကီးပသူၣ်ပသးလၢ ဖဲလၢအဘၣ်ထွဲဒီး တၢ်ကူတၢ်သိးသ့ၣ်တဖၣ်စ့ၢ်ကီးန့ၣ် ပကဘၣ်သူအီၤလၢအလီၢ်အလီၢ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် တလီၤလီၤဘၣ်တၢ်သိၣ်လိနဲၣ်ယုာ်ဝဲသ့ၣ်တဖၣ်လၢ ဖဲလၢတၢ်ဘူၣ်တၢ်ဘါအလီၢ်န့ၣ် သုတလဲၤတၢ်ဘူၣ်တၢ်ဘါအလီၢ်လၢ တၢ်လၢတဘံၣ်တဘၢသ့ၣ်တဖၣ်တဂ့ၤအဂီၢ်စ့ၢ်ကီးန့ၣ် အဝဲန့ၣ်လိၣ်ဝဲဒၣ်. အဂ့ၢ်ဒ်အံၤ တၢ်ကူတၢ်သိးသ့ၣ်တဖၣ်နာ်က့န့ၣ် မ့ၢ်တၢ်လၢအဘၣ်ထွဲအိၣ်ဒီးအခီပညီလၢတၢ်စီတၢ်ဆှံကစၢ်တဂၤအံၤအဂီၢ်စ့ၢ်ကီးန့ၣ်လီၤ. အဃိသတးဒီး အဝဲမ့ၢ်တၢ်ကူတၢ်ကၤခံကလုာ်တကလုာ်လၢ ပဘၣ်ပာ်သူၣ်ပာ်သးအီၤဒီး ပဘၣ်အိၣ်မူထွဲအီၤစ့ၢ်ကီးန့ၣ်လီၤ. ဒီးလၢလီၢ်ခံကတၢၢ်တကလုာ်လၢအမ့ၢ်ဝဲဒၣ်တၢ်ကူတၢ်သိးန့ၣ်မ့ၢ်ဝဲဒၣ် နီၢ်သးအတၢ်ကူတၢ်သိးန့ၣ်လီၤ. နီၢ်သးအတၢ်ကူတၢ်သိးန့ၣ်လီၤ. ဒ်မုၢ်ကၢၢ်ပှၤပလီၢ်ဆ့ၣ်နီၤဖးဖျါထီၣ်ဝဲအသိး အဝဲတၢ်ကူတၢ်သိးတကလုာ်အံၤဒ်န့ၣ် တအိၣ်သူၣ်လီၤအသးတမ့ၢ်ဝဲဒၣ်လၢပဖီၣ်သ့လၢပစု ဒီးပကၤအီၤ ဒီးပလုၢ်အီၤ ဒီးပအိၣ်ဖျါထီၣ်ဘၣ်. မ့မ့ၢ်တခီန့ၣ် အဝဲမ့ၢ်တၢ်ကူတၢ်သိးလၢ မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အက့ၢ်အဂီၤအတၢ်ကူတၢ်သိးန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤလၢ လံာ်အ့းဖ့းစူး အဆၢဒိၣ် 4 အဆၢဖိ 17, 24 အပူၤစ့ၢ်ကီး ပာ်ဖျါထီၣ်ဝဲဒၣ်လၢ စီၤပီလူးဃ့ကညးဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢ ကဟးသဒၣ်ကွံာ်ဝဲဒၣ် တၢ်အိၣ်မူအကျဲလီၢ်လံၤသ့ၣ်တဖၣ် လၢမ့ၢ်ဝဲဒၣ်ပှၤအံးတဃာ်ဖိသ့ၣ်တဖၣ် အတၢ်အိၣ်မူ ဒီးအဝဲသ့ၣ်တဖၣ်န့ၣ် ကတရံးကဃၣ်က့ၤအသးဆူကစၢ်ယွၤအအိၣ်န့ၣ်လီၤ. အဃိသတးဒီးအဝဲသ့ၣ်တဖၣ်န့ၣ် ဖဲအဆၢဖိ 10, 22 ဒီးဆူညါန့ၣ် ပကထံၣ်ဘၣ်ဝဲဒၣ်လၢ အမ့ၢ်ဝဲဒၣ် တၢ်အိၣ်မူလၢ တၢ်ကူတၢ်သိးလၢ အဝဲသ့ၣ်တကြၢးကၤဝဲကဘၣ်ပာ်တ့ၢ်ဝဲသ့ၣ်တဖၣ် မ့ၢ်တၢ်မနုၤလဲၣ်န့ၣ်မ့ၢ်ဒၣ် တၢ်သူၣ်က့ၣ်သးကါ တၢ်အၢတၢ်သီ တၢ်ဟုၣ် တၢ်လၢအကျါန့ၣ် တၢ်သးဒိၣ်တၢ်ကလာ် ဒီးဖဲယဖးကွၢ်လံာ်စီဆှံတဆၢအံၤန့ၣ် ယထံၣ်ဘၣ်လၢတၢ်ကတိၤလၢမ့ၢ်တၢ်ကလာ်တဖျၢၣ်ဘၣ်, တၢ်တခါအံၤစ့ၢ်ကီးမ့ၢ်တၢ်လၢ တၢ်ဒဲးဘးတခါအဃိသတးန့ၣ် ဖဲလၢပကလာ်တၢ်ကွၢ်ကွၢ်ကွၢ်လၢဟံၣ်ဆၢကတီၢ်န့ၣ် ဒုးသ့ၣ်နီၣ်ထီၣ်က့ၤစ့ၢ်ကီးပဝဲသ့ၣ်တဖၣ်လၢတၢ်အံၤန့ၣ် တမ့ၢ်တၢ်လၢအဂ့ၤဘၣ်, တၢ်လၢတကြၢးအိၣ်ဒီးပဝဲသ့ၣ်တဖၣ်ဘၣ်. ဒ်သိးတၢ်ဒုၣ်ဒွဲၣ်တၢ်သးဟ့တၢ်သ့ၣ်တဖၣ်အံၤစ့ၢ်ကီးန့ၣ် လၢနံၣ် 2025 ပမၤဘၣ်လီၤ. ယဲစ့ၢ်ကီးယမၤဘၣ်လီၤ ယအၢၣ်လီၤလီၤ. အဃိသတးတၢ်သ့ၣ်တဖၣ်အံၤန့ၣ် လၢ 2026 ဒီးဆူမဲာ်ညါန့ၣ် ကစၢ်အကလုၢ်ကထါသိၣ်လိပှၤဒုးသ့ၣ်ညါ မံမီထိပၠးန့ၢ်ပှၤလၢ တၢ်ရၢန့ၣ် ပကဘၣ်ကွံာ်တ့ၢ်ကွံာ်အီၤလီၤ. ပကဘၣ်ပာ်တ့ၢ်ကွံာ်အီၤ ဒီးပကဘၣ်ကူထီၣ်သိးထီၣ်တၢ်မနုၤလဲၣ်န့ၣ် တၢ်ကူတၢ်သိးလၢအမ့ၢ်ဝဲဒၣ် ဒ်ပှၤပလီၢ်ဆ့ၣ်နီၤဖးဖျါထီၣ်ဝဲအသိးန့ၣ် တၢ်အဲၣ်တၢ်သးကညီၤ တၢ်မၤဂ့ၤတၢ်ဒ်ကစၢ်ယ့ၣ်ၡူးခရံာ်အတၢ်နဲၣ်ပှၤကျဲအသိးန့ၣ် အဝဲန့ၣ် ပကဘၣ်ကူထီၣ်သိးထီၣ်တၢ်သ့ၣ်တဖၣ်အံၤန့ၣ်လီၤ. အ့းဖ့းစူး အဆၢဒိၣ် 23 အဆၢဖိ 6, ဒ်သိးသုကကဲထီၣ်ပှၤအသီလၢသးအတၢ်ဆိကမိၣ်ဒီး ကူထီၣ်သိးထီၣ်သုနီၢ်သီတ့အသးလၢတၢ်လီၤဂာ်ယွၤအသိး လၢတၢ်တီတၢ်လိၤဒီးတၢ်စီဆှံနီၢ်နီၢ်အပူၤန့ၣ်လီၤ. အဃိသတးဒီး ပတၢ်အိၣ်ဖှိၣ်အိၣ်စ့ၢ်ကီးဒီး အဝဲတၢ်မၤကဆှီထီၣ်က့ၤဘၣ်, ပမ့ၢ်ကွၢ်က့ၤ ပမ့ၢ်မ့ၢ်ညါက့ၤဒ်သိးလၢနီၢ်ခိအသိးအံၤ တနံၤညါအံၤ မ့ၢ်ဝဲဒၣ် ပလုၢ်ထံလုၢ်နိ ပမၤကဆှီထီၣ်ပသး လၢပကလဲၤကဒီးတၢ်လၢ 2026 လၢတၢ်ကဆှဲကဆှီပူၤလီၤ. ဒီးပဝဲတနီၤပဃံၣ်ကအါ ပှၤဃံၣ်ကအါကတၢၢ်မ့ၢ်ယၤတဲတဘၣ်နီၤ, ပဃံၣ်သ့ၣ်တဖၣ်လၢမ့ၢ်တၢ်အၢတၢ်သီတၢ်ဒဲးဘးသ့ၣ်တဖၣ်လၢပမၤတ့ၢ်သ့ၣ်တဖၣ်န့ၣ် ပကဘၣ်တ့စီကွံာ်အီၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢတနံၤညါအံၤန့ၣ်မ့ၢ်တၢ်ဆၢကတီၢ်အဂ့ၤ ဒီးပကခီဃီၤဆူနံၣ်သီလါသီလၢပကလဲၤကဒီးတၢ်ခါဆူမဲာ်ညါန့ၣ် တၢ်သံၣ်သူမၤကျၢ်ဒုးကအိၣ်လီၤ. တၢ်ကဟဲမၤဘၣ်အၢပှၤဖးကမူၣ်ဖးဆါသ့ၣ်တဖၣ် မုၣ်ကီၤလံၢ်အစုကဝဲၤသ့ၣ်တဖၣ်ဒုးကအိၣ်အါမးလီၤ. ဘၣ်ဆၣ်သနာ်က့ဒီး ယနာ်သပှၢ်ကတၢၢ်စဲဃဲၤလီၤ. ပမ့ၢ်အိၣ်ဒီးကစၢ်ယ့ၣ်ၡူးခရံာ်အတၢ်ကူတၢ်သိးလၢ မ့ၢ်ဝဲဒၣ်နီၢ်သးအတၢ်ကူတၢ်သိးအံၤန့ၣ် ဖီၣ်ကဟဲဒၣ်ဝဲထဲလဲၣ်ထဲလဲၣ်, တၢ်ဘၣ်အၢကဟဲဒၣ်ဝဲထဲလဲၣ်ထဲလဲၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် မ့ၢ်တၢ်စီဆှံကစၢ်တဂၤအသိးန့ၣ် အဝဲကခးဆါန့ၢ်ပှၤ ကသပှၢ်န့ၢ်ပှၤဒီး ပကအိၣ်ဘံၣ်အိၣ်ဘၢဘၣ်လၢအဝဲအပူၤ, ဒီးကဒုးစီဆှံပှၤ ကမၤလၢထီၣ်ပှဲၤထီၣ်ပှၤစ့ၢ်ကီးန့ၣ်လီၤ. အဃိသတးဒီးအဝဲအံၤတၢ်ကူတၢ်သိးတကလုာ်အံၤဒ်န့ၣ် ပဝဲကိးဂၤဒဲးပဘၣ်ပာ်သူၣ်ပာ်သးလီၤ. တမ့ၢ်ထဲလၢပအိၣ်မူဆၢကတီၢ်ဘၣ်. လၢခဲကိာ်တဃၣ်ဒၣ်လဲာ်န့ၣ် ခီဖျိလၢပကူသိးပာ်စၢၤဃာ်ကစၢ်ယ့ၣ်ၡူးခရံာ်လၢမ့ၢ်တၢ်ကူတၢ်သိးအံၤအဃိသတးဒီး တုၤလၢပက့ၤတုၤဆူ မူခိၣ်ဘီမုၢ်ဆၢကတီၢ်န့ၣ် ready ပကူပကၤပဝိစီၤအိၣ်ပာ်စၢၤလံအဃိသတးဒီး တလီၤဂာ်ဒ်သိး မူကစၢ်တဂၤလၢအကွဲမုာ်ဝဲဒၣ် ပှၤလၢကဟဲအီၣ်တၢ်အကျါ ပှၤဟဲအီၣ်တၢ်အကျါတဂၤလၢတသိးဝဲဒၣ်မူအကူသိးတၢ်အဃိသတးဒီးဘၣ်တၢ်ဟီထီၣ်ကွံာ်အီၤဘၣ်. မ့မ့ၢ်တခီန့ၣ် လၢပှၤကူသိးမူသူသိးအကျါန့ၣ် ပကပာ်ဃုာ်ဝဲဒၣ်န့ၣ် ဆၢကတီၢ်မုၢ်မဆါတနံၤ အမ့ၢ်တၢ်ကတဲာ်ကတီၤပသးလၢပကကူထီၣ်သိထီၣ်ဝဲဒၣ် ကစၢ်ခရံာ်အကူအသိးန့ၣ်လီၤ. အဃိသတးဒီး တနံၤညါအံၤလၢတၢ်ဟ့ၣ်ဂံၢ်ဘါတၢ်တၢ်စှၤဖိအံၤစ့ၢ်ကီးန့ၣ် ဒီးပကပာ်သူၣ်ပာ်သးဖဲလၢပကူထီၣ်ကါထီၣ်တနံၤဘၣ်တနံၤ ဂီၤခီပဘၣ်လဲလီၤပသးလီၤ ဟါခီပဘၣ်ဘ့ၣ်လီၤပသးန့ၣ် ပကသ့ၣ်နီၣ်ထီၣ်က့ၤ နံၣ်သီလါသီပစ့ၢ်ကီးန့ၣ် တၢ်လၢ တကြၢးတကၢကီၢ်ဒီးကစၢ်ယွၤသ့ၣ်တဖၣ် ပကဘ့ၣ်လီၤကွံာ် ပတကွၢ်ကရံၣ်အီၤတဂ့ၤ ပမ့ၢ်ကွၢ်အီၤတကၢကီၢ်န့ၣ် ပကစ့ၢ်ကၤလီၤဘၣ်က့ၤကဒါအနၢအုၣ်နၢပူၣ်လၢၤဘၣ်ဖုးအဃိသတးဒီး ပကကွံာ်စ့ၢ်ကွံာ်အီၤလၢတၢ်သးအ့ၣ်တဲာ်အပူၤဒီး ပကကါထီၣ်သကိးကစၢ်ခရံာ်အတၢ်ကူတၢ်သိးလၢမ့ၢ်တၢ်အဲၣ်တၢ်မၤစၢၤတၢ်မၤဂ့ၤ တၢ်ဂ့ၤတၢ်ဝါသ့ၣ်တဖၣ်န့ၣ် မ့ၢ်တၢ်ဟ့ၣ်ဂံၢ်ဘါလၢကစၢ်ကလုၢ်ကထါ မ်ကစၢ်ဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤသရၣ်မုၣ်ဒိၣ်မး လၢတၢ်ဟ့ၣ်ဂံၢ်ဘါလၢပှၤကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ခဲအံၤပကနၢ်ဟူဘၣ်ဒၣ်တၢ်သးဝံၣ်လၢပိာ်မုၣ်ကရၢသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပမိၢ်ဒီးပိာ်မုၣ်ကရၢသ့ၣ်တဖၣ်ကိးဒ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤ ဃုာ်ဒီးဖံဖံ ဒီးပသရၣ်ဒီးပပုၢ်သ့ၣ်တဖၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. ခဲအံၤပကလဲၤဝဲဒၣ်လၢတၢ်ထုကဖၣ်လၢပှဲၤဆၢကတီၢ်န့ၣ်လီၤ. တၢ်ထုကဖၣ်လၢပှဲၤဒ်ဒီးကမ့ၢ်ဒၣ်ပဖံဖံ အဲကၠလၢ်မူအနီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတချုးဒံးလၢပလဲၤလၢတၢ်ထုကဖၣ်ဒံးဘၣ်ဒီး အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤဒိၣ်မး လၢပတၢ်ရဲၣ်တၢ်ကျဲၤဖိအံၤ အိၣ်ဒီးပှၤ ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ပခိၣ်ပနၢ်သ့ၣ်တဖၣ်ကိးဒ်နီၢ်ဂၤဒဲး လၢမၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. ခဲအံၤ ပကသးဝံၣ်ဝဲဒၣ်တၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤဒီးပကလဲၤလၢတၢ်ထုကဖၣ်လၢအပှဲၤ ဒီးဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပကဟ့ၣ်လီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤအစုပူၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤပျ ပကဃ့ဘါထုကဖၣ်သကိး, ပပၢ်သးဘိစီဆှံယွၤဧၢ, တၢ်ဘျုးဒိၣ်မးန့ၣ်လီၤ. မုၢ်ဂီၤနၣ်ရံၣ်အံၤ, ဒီးတနံၤအံၤ, ဒ်အမ့ၢ်ဝဲဒၣ်နံၣ်ထီၣ်သီ, လါထီၣ်သီ, ဒီးပနၢ်ဟူဘၣ်တၢ်ကစီၣ်ထဲလၢအမုာ်, ခီဖျိကစၢ်ယွၤတၢ်ပၢတၢ်ဆှၢပှၤ လၢပတၢ်လဲၤခီဖျိလၢနံၣ်လီၢ်လံၤ, 2025 နံၣ်ဒီနံၣ်ညါ, ကစၢ်ယွၤအတၢ်ပၢတၢ်ဆှၢပှၤ, ကစၢ်ယွၤအတၢ်ခုကယာ်ပှၤ, ကစၢ်ယွၤအတၢ်ပာ်မူပာ်ဂဲၤပှၤအဃိန့ၣ်ဒီး, ပနုာ်လီၤသကိးဘၣ်လၢနံၣ်သီလါသီအပူၤ ဃူဃူဖိးဖိး, ပစံးဘျုးကစၢ်ယွၤဒီး တၢ်ကလုၢ်လၢအသီၣ်ထီၣ်ဝဲလၢမ့ၢ်တၢ်စံးဘျုးက့ၤယွၤန့ၣ်, ပနၢ်ဟူဘၣ်လၢတၢ်ဘူၣ်တၢ်ဘါ ကိးဆၢကတီၢ်ဒဲး, လၢဟံၣ်ဖိဃီဖိအတၢ်ဘူၣ်တၢ်ဘါမ့ၢ်ဂ့ၤ, လၢတၢ်စံးဘျုးစံးဖှိၣ်က့ၤကစၢ်ယွၤအဂီၢ် ဟံၣ်ဖိဃီဖိတၢ်ဘူၣ်တၢ်ဘါမ့ၢ်ဂ့ၤ, လၢပသရိာ်စိမိအပူၤမ့ၢ်ဂ့ၤန့ၣ်ဒီး, မ့ၢ်တၢ်စံးဘျုးက့ၤယွၤ တၢ်ကလုၢ်သ့ၣ်တဖၣ်န့ၣ်သီၣ်ထီၣ်ဝဲဒၣ်, အဃိဒီးပသးခု, ဒီးပစံးဘျုးဘၣ်က့ၤကစၢ်ယွၤဒိၣ်မး, လၢကစၢ်ယွၤပၢပှၤဆှၢပှၤ, ဒီးကစၢ်ယွၤအသးတတူာ်လၢပကဘၣ်တုၤဆူတၢ်ဟးဂူာ်ဟးဂီၤဘၣ်. မ့မ့ၢ်တခီန့ၣ်ဒီး ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါ, ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်, ဒီးဆၢကတီၢ်ခဲအံၤ, ပဝဲဒၣ်လၢအမ့ၢ်ကစၢ်ဖိမုၣ်ဖိခွါ, ယွၤအပှၤဂီၢ်မုၢ်သ့ၣ်တဖၣ်, ပသုးဘူးသကိးဘၣ်ပသးဆူကစၢ်ယွၤအခီၣ်ထံး, လၢတၢ်လုၢ်လီၢ်စီဆှံအပူၤဒ်အံၤန့ၣ်ဒီး, တကးဒံးဘၣ် ပအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢတနံၤအံၤ ဒီးဆီဆီဒၣ်တၢ်, ဒ်အမ့ၢ်တၢ်လုၢ်တၢ်အီၣ်, ဒီးဘါထုကဖၣ်အသိးအဃိန့ၣ်ဒီး, ပစံးဘျုးဘၣ်က့ၤကစၢ်ယွၤ, လၢကစၢ်ယွၤဟ့ၣ်ပဝဲဒၣ်ခိၣ်နၢ်သ့ၣ်တဖၣ်လၢတၢ်ကူၣ်သ့, လၢအိၣ်ဒီးတၢ်သုးတၢ်ကျဲၤအဂ့ၤကတၢၢ်, လၢယွၤပှၤဂီၢ်မုၢ်သ့ၣ်တဖၣ်အဂီၢ်အဃိပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်ခဲအံၤစ့ၢ်ကီးန့ၣ်ဒီး, မ့ၢ်ဝဲဒၣ်တၢ်ဆၢကတီၢ်တဆၢကတီၢ် လၢအမ့ၢ်ဝဲဒၣ် ပဝဲပိာ်မုၣ်ကရၢ ပိာ်မုၣ်ဝဲၤကျိၤ ဟံးန့ၢ်တၢ်ရဲၣ်တၢ်ကျဲၤအဃိန့ၣ်ဒီး, ပအိၣ်စ့ၢ်ကီးဒီးတၢ်ကစီၣ် လၢအမ့ၢ်ဒၣ်ကစၢ်ယွၤအကလုၢ်ကထါ လၢဘၣ်တၢ်ဟ့ၣ်ခီဟ့ၣ်နီၤပှၤလၢပဖိမုၣ်သရၣ်မုၣ်, ဒီးပကနာ်အီၤဒီး ကဲထီၣ်က့ၤတၢ်မၤလိလၢပဂီၢ်, လၢပကကွၢ်ထံဆိကမိၣ်လီၤက့ၤပသးလၢပတၢ်အိၣ်မူအပူၤ, လၢပအိၣ်မူတ့ၢ်ဒ်လဲၣ်, ပမၤဒ်လဲၣ်, ခီဖျိပတၢ်ဆိကမိၣ်, ပတၢ်စံးတၢ်ကတိၤ, ပတၢ်သူၣ်ပာ်သူၣ်ပာ်သး လၢအတကြၢးတဘၣ်သ့ၣ်တဖၣ်, ဒီးတၢ်စံးတၢ်ကတိၤလၢအကဲထီၣ်တၢ်ကီတၢ်ခဲ, ဂံၢ်ခးသဒံခးလၢပှၤဂုၤပှၤဂၤတဖၣ်အဂီၢ်မ့ၢ်ဂ့ၤ, တၢ်ပာ်ဒ့ၣ်ပာ်ကမၣ်, တၢ်ပာ်ထီၣ်ထီဘၣ်ပသး, ဒီးတၢ်သူၣ်က့ၣ်သးကါသ့ၣ်တဖၣ်အံၤန့ၣ် ထီဘိန့ၣ်အိၣ်ဝဲဒၣ်လၢပပူၤလီၤ. အဃိသတးဒီး ကစၢ်သးဘိယွၤဧၢ, ပတီၢ်နၣ်ရံၣ်အံၤ ကစၢ်ယွၤလၢအဂုာ်ထါဒုးသ့ၣ်နီၣ်ထီၣ်က့ၤပှၤ လၢကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်, ယွၤအပှၤဂီၢ်မုၢ်သ့ၣ်တဖၣ်, လၢပကသ့ကွၢ်ထံဆိကမိၣ်လီၤက့ၤပတၢ်အိၣ်မူ, ဒီးပကပာ်တ့ၢ်ကွံာ်ကယဲၢ်မ့ၢ် ပလုၢ်ပလၢ် ပသကဲးပဝးလၢအတဂ့ၤသ့ၣ်တဖၣ်, လၢအကးဘၢဘၣ်တၢ်ဆိၣ်ဂ့ၤဆိၣ်ဝါအကျဲ, လၢအမ့ၢ်ဝဲဒၣ်တၢ်ကူတၢ်သိးအလီၢ်လံၤ ဘၣ်အၢဘၣ်သီအံၤန့ၣ် ပကဘ့ၣ်လီၤကွံာ်အီၤခဲလၢာ်ခဲဆ့ ဒ်ပနုာ်လီၤဘၣ်လၢနံၣ်သီလါသီအသိး, ပကအိၣ်ဒီးတၢ်သူၣ်သီသးသီ လၢပတၢ်အိၣ်မူအပူၤလၢနံၣ်သီလါသီအပူၤအံၤန့ၣ်, အိၣ်ဒီးပှၤဒီးမၤစၢၤဘၣ်ပှၤစ့ၢ်ကီးန့ၣ်တက့ၢ်. မ့မ့ၢ်ထဲလၢပဂံၢ်ပဘါဒၣ်ပဝဲဒ်န့ၣ်ဒီး, ပအိၣ်မူအီၤတလၢတပှဲၤတသ့ဒီးတထီၣ်ဘးဘၣ်. အဃိသတးဒီးပဃ့လၢကစၢ်ယွၤကအိၣ်ဒီးပှၤ လၢနံၣ်သီလါသီအပူၤအံၤန့ၣ်ဒီး, ပသုတမၤကမၣ်လီၤဘၣ်က့ၤပသးတဂ့ၤ. ပသုတမၤကမၣ်ဘၣ်စ့ၢ်ကီး ပှၤလၢပခိၣ်ပဃၢၤ, ပှၤလၢအဘၣ်ထွဲဒီးပှၤတဂ့ၤအဂီၢ်န့ၣ် ပၢ်ယွၤဧၢ, သးကညီၤအိၣ်ဒီးပှၤ, ကွၢ်ပှၤဒီးမၤစၢၤဘၣ်ပှၤန့ၣ်တက့ၢ်. ဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်ဒီး, ပအိၣ်စ့ၢ်ကီးဒီး တၢ်မၤလိကစၢ်ယွၤအကလုၢ်ကထါ, ဒီးပနၢ်ဟူဘၣ်တၢ်ကစီၣ်ကစၢ်အကလုၢ်ကထါသ့ၣ်တဖၣ်န့ၣ်ဒီးမ့ၢ်ဝဲဒၣ် တၢ်မူအကလုၢ်, အဃိသတးဒီးပဝဲဒၣ်လၢအဒိးန့ၢ်ဘၣ်တၢ်ကစီၣ် ပဝဲတနီၤဒ်န့ၣ်ဒီး လၢဟံၣ်လၢဃီ ပအိၣ်ဒီးတၢ်ဘါသကိးယွၤ, ဒီးပဝဲတနီၤဒ်န့ၣ်ဒီး ပဟဲတုၤလၢသရိာ်စိမိၤ လၢတၢ်ဘူၣ်သကိးဘါသကိးယွၤ, အဃိသတးဒီးကစၢ်ယွၤအကလုၢ်ကထါလၢ ဘၣ်တၢ်စံးထီၣ်ဂၢ်လီၤန့ၢ်ပှၤလၢပသရၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အအိၣ်န့ၣ်ဒီး ကကဲထီၣ်ဒၣ်ဝဲတၢ်ဂံၢ်တၢ်ဘါလၢပဂီၢ်, ကမ့ၢ်ကစၢ်ယွၤအကလုၢ်ကထါတၢ်ကစီၣ်လုၢ်ဒိၣ်ပှ့ၤဒိၣ် လၢအလဲလိာ်ကွံာ်ပတၢ်အိၣ်မူ လၢအတကြၢးတဘၣ်သ့ၣ်တဖၣ်ခဲလၢာ်ခဲဆ့ လၢနံၣ်သီလါသီအံၤအပူၤအဂီၢ်စ့ၢ်ကီး, သးကညီၤကွၢ်က့ၤပှၤဒီးမၤစၢၤဘၣ်က့ၤပှၤစ့ၢ်ကီးန့ၣ်တက့ၢ်. ပဝဲဒၣ်ကိးဂၤဒဲး ဒ်ကစၢ်ယွၤဆိၣ်ဂ့ၤပှၤ ဒီးကစၢ်ယွၤဆှၢတ့ၢ်လံပှၤအသိးန့ၣ်ဒီး, ပတၢ်နုာ်လီၤသကိးလၢနံၣ်သီလါသီအပူၤအံၤန့ၣ်ဒီး ပကအိၣ်ဒီးတၢ်ထိၣ်ကဆှၣ်လီၤက့ၤပသး ကိးဂၤဒဲး, ပကအိၣ်ဒီးတၢ်သ့ကွၢ်ထံဆိကမိၣ်လီၤက့ၤပသးလၢပတၢ်အိၣ်မူအပူၤ, လၢပအိၣ်မူတ့ၢ်လံလၢနံၣ်လၢအပူၤကွံာ်သ့ၣ်တဖၣ်ဒ်လဲၣ်, မ့ၢ်တဂ့ၤမ့ၢ်တကြၢးဘၣ်ဒီး ပကမ့ၢ်ပှၤတဖၣ်လၢ ကွၢ်ထံဆိကမိၣ်လီၤက့ၤပတၢ်ဂံၢ်စၢ်ဘါစၢ်တဖၣ်, ဒီးပကဘှီထီၣ်က့ၤပတၢ်အိၣ်မူကိးဂၤဒဲးကသ့ကန့ၢ်အဂီၢ်စ့ၢ်ကီးန့ၣ်, သးကညီၤကွၢ်က့ၤဒီးမၤစၢၤ ဒီးဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီးပှၤန့ၣ်တက့ၢ်. ဆၢကတီၢ်ခဲအံၤစ့ၢ်ကီးန့ၣ်ဒီး ပသးအိၣ်ဃ့ကညးစ့ၢ်ကီးတၢ်လၢ လီၤဆီဒၣ်တၢ်ပှဲၤလၢအမ့ၢ် မိၢ်ပိာ်မုၣ်ပိာ်မၢၤ ကရၢခိၣ်ကရၢနၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်စ့ၢ်ကီးလၢပအိၣ်ဒီး ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢတီခိၣ်ရိၣ်မဲန့ၢ်ပှၤလၢပိာ်မုၣ်ကရၢ တၢ်လဲၤဆူညါဒီးတၢ်ဒိၣ်ထီၣ်ဒီးတၢ်မၤသကိးတၢ်အပူၤန့ၣ် ပအိၣ်ဒီးပပိာ်မုၣ်ကရၢနဲၣ်ရွဲၣ် ဒီးတနံၤညါအံၤန့ၣ် အဝဲအိၣ်ဒီးအတၢ်လဲၤတၢ်က့ၤလၢတၢ်လဲၤဘူၣ်သကိးဘါသကိးယွၤလၢဖၠူ ဒီးပနာ်သပှၢ်ကတၢၢ်လၢကစၢ်ယွၤဆှၢ ဒီးလဲၤတုၤဘၣ်ဂ့ၤဂ့ၤဘၣ်ဘၣ် ဒီးတုၤလၢတၢ်ဆၢကတီၢ်ဘၣ်လၢကဘၣ်ဟဲက့ၤဒီး ကဟဲက့ၤကဒါက့ၤဘၣ်ဒၣ်ဂ့ၤဂ့ၤဘၣ်ဘၣ်အဂီၢ်စ့ၢ်ကီးမၤစၢၤဘၣ်တက့ၢ်. ဒ်န့ၣ်အသိး ပအိၣ်ဒီးပပိာ်မုၣ်ကရၢခိၣ် ပပိာ်မုၣ်ကရၢခိၣ်စၢ ဒ်မ့ၢ်ကစၢ်အဖိမုၣ်သ့ၣ်တဖၣ်လၢကျဲးစၢး ထဲးဂံၢ်ထဲးဘါ ဒ်ခိၣ်နၢ်တဖၣ်အသိးအဂီၢ်န့ၣ်ဒီး ပၢ်ယွၤဧၢ, ဟ့ၣ်ဝဲသ့ၣ်လၢတၢ်ကူၣ်သ့ကူၣ်ဘၣ် လၢတၢ်သုးတၢ်ကျဲၤ တၢ်မၤသကိးတၢ်အပူၤ ပိာ်မုၣ်ကရၢတၢ်လဲၤဆူညါ တၢ်မူထီၣ်ဂဲၤထီၣ်ကအိၣ် တၢ်ဒိၣ်ထီၣ်ထီၣ်ကအိၣ်အဂီၢ်စ့ၢ်ကီး သးကညီၤကွၢ်က့ၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပအိၣ်စ့ၢ်ကီးဒီး ပပိာ်မုၣ်ကရၢဝဲၤကျိၤ လၢအမ့ၢ်ဝဲဒၣ်တၢ်ထုကဖၣ်တၢ်မၤဂ့ၤမၤစၢၤဝဲၤကျိၤ အဃိန့ၣ်ဒီးပစံးဘျုးကစၢ်ယွၤဒိၣ်မး လၢပအိၣ်ဒီးပဖိပိာ်မုၣ်ပိာ်မၢၤသ့ၣ်တဖၣ်လၢထံၣ်တၢ်အလိၤ ထံၣ်တၢ်လၢအဂ့ၤအကြၢး ဒီးအိၣ်ဒီးတၢ်တီခိၣ်ရိၣ်မဲ ဒီးတၢ်မၤသကိးတၢ်လၢတၢ်မၤဂ့ၤမၤစၢၤတၢ်ထုကဖၣ်ဒံးအဃိန့ၣ်ဒီး ပစံးဘျုးက့ၤကစၢ်ယွၤ လၢကစၢ်ယွၤအိၣ်ဒီးဖိမုၣ်ဖိမၢၤသ့ၣ်တဖၣ် လၢတၢ်မၤသကိးတၢ် လၢပိာ်မုၣ်ကရၢဝဲၤကျိၤလၢတၢ်ဒိၣ်တၢ်ခါဆူညါအဂီၢ်အဃိစ့ၢ်ကီးန့ၣ်လီၤ. တကးဒံးဘၣ် ပအိၣ်စ့ၢ်ကီးဒီးပိာ်မုၣ်ကရၢ အပှၤကွဲးနီၣ်တၢ်, ပအိၣ်စ့ၢ်ကီးဒီးပိာ်မုၣ်ကရၢကရူၢ်ခိၣ်နၢ်သ့ၣ်တဖၣ်, ပအိၣ်စ့ၢ်ကီးဒီးပှၤပၢၢ်စ့သ့ၣ်တဖၣ်လီၤ. ကစၢ်သးဘိယွၤဧၢ, ပဝဲဒၣ်ကိးဂၤဒဲး ပမၤသကိးတၢ် တဂၤဒီးတဂၤလၢပလီၢ်ပသနၢၣ်ဒၣ်ဝဲ မ့ၢ်တသ့မ့ၢ်တဘၣ်လၢလၢပှဲၤပှဲၤဘၣ်လီၤဘၣ်စးသနာ်က့ဒီး ပသ့ၣ်ညါလၢကစၢ်ယွၤဟ့ၣ်ပှၤတၢ်လၢ် တဂၤတမံၤတဂၤတမံၤ လၢပကမၤသကိးဘၣ်တၢ် ဒီးလၢပကမၤလၤကပီၤဘၣ်က့ၤကစၢ်ယွၤအဂီၢ်အဃိန့ၣ်ဒီး ပစံးဘျုးစံးဖှိၣ်ဘၣ်က့ၤကစၢ်ယွၤစ့ၢ်ကီးန့ၣ်လီၤ. ကစၢ်ယွၤကအိၣ်ဒီးပဝဲမိၢ်ပိာ်မုၣ်ကရၢ တၢ်ဒိၣ်ထီၣ်ထီထီၣ်ဒီးတၢ်လဲၤခါဆူညါလၢပတၢ်မၤသကိးတၢ်အပူၤအံၤန့ၣ်ဒီး ပပိာ်မုၣ်ကရၢအံၤန့ၣ် ကလဲၤတၢ်ဂ့ၤကတၢၢ် ဒီးကဒိၣ်ထီၣ်ထီထီၣ် လၢဘီမုၢ်တၢ်သးခုကစီၣ်အဂီၢ်ဒီး ပကအိၣ်မူကဲဘျုးဘၣ်သကိးဒံးအဂီၢ်န့ၣ် သးကညီၤကွၢ်က့ၤဒီးမၤစၢၤ ဒီးဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီးန့ၣ်တက့ၢ်. တကးဒံးဘၣ် ပအိၣ်စ့ၢ်ကီးဒီး ပဝဲပိာ်မုၣ်ဝဲၤကျိၤ လၢပဟ့ၣ်ခီဟ့ၣ်နီၤလီၤဆူပူၤသ့ၣ်တဖၣ်သနာ်က့န့ၣ်ဒီး ပသ့ၣ်ညါလၢမ့ၢ်တၢ်မၤဘူးဒၢ ဒီးပှၤလၢမၤသကိးတၢ်ဒီးပှၤကိးဒံကိးနီၢ်ဂၤဒဲး ကျဲးစၢးပၢနုာ်သကိး ဒီးကျဲးစၢးမၤဘူၣ်မၤတီၢ်သကိးအဃိန့ၣ်ဒီး ပသ့ၣ်ညါစ့ၢ်ကီးလၢပပိာ်မုၣ်ကရၢစုပူၤအံၤနာ်က့န့ၣ်ဒီး ကဲထီၣ်တၢ်မၤစၢၤတဒိးကွဲဘၣ်အသိးန့ၣ် ကစၢ်ယွၤကအိၣ်ဒီးကစၢ်အဖိလံၤပျဲၢ်ဘီၣ် လၢအိၣ်ဒီးတၢ်ဟ့ၣ်မၤဘူၣ်မၤတီၢ်ပဝဲပိာ်မုၣ်ကရၢသ့ၣ်တဖၣ်အံၤ ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ယွၤကဆိၣ်ဂ့ၤစ့ၢ်ကီးဒံးပဝဲဒၣ်လၢကရူၢ်ဖိသ့ၣ်တဖၣ် လၢပတၢ်မၤသကိးတၢ်ဒီးပကရူၢ်ခိၣ်နၢ်သ့ၣ်တဖၣ် ပထံၣ်ဘၣ်လၢ တၢ်ရဲၣ်တၢ်ကျဲၤလီၤဆီ မ့ၢ်အိၣ်တဘျီဘၣ်တဘျီန့ၣ် ပထံၣ်ဘၣ်လၢကရူၢ်အိၣ်ဝဲဒၣ်လွံၢ်ကရူၢ်, ဒီးကရူၢ်ဖိလွံၢ်ကရူၢ်အံၤန့ၣ် လၢတကရူၢ်ဘၣ်တကရူၢ်အပူၤန့ၣ် အဝဲသ့ၣ်ပာ်ဖှိၣ်ထီၣ်သကိးအသး ထဲးဂံၢ်ထဲးဘါ မၤသကိးဝဲကိးဂၤဒဲး ဒ်တၢ်သ့တၢ်ဘၣ်လၢအိၣ်ဒီးဝဲဒၣ်သ့ၣ်တဖၣ်ခီဖျိ ကစၢ်ယွၤသူအဝဲသ့ၣ် ဒီးအဝဲသ့ၣ်စ့ၢ်ကီးဒိးသူလီၤဘၣ်အသး လၢတၢ်မၤလၤကပီၤက့ၤယွၤအဂီၢ်အဃိန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤစ့ၢ်ကီးပဝဲကရူၢ်ဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. လၢပဝဲမိၢ်ပိာ်မုၣ်ကရၢအသိးအကျါန့ၣ်ဒီး ပအိၣ်စ့ၢ်ကီးဒီး မိၢ်သူၣ်က့သးပှၢ်သ့ၣ်တဖၣ် တနီၤနီၤဒ်လၢသူၣ်ပှၢ်သးပှၢ်အဆၢကတီၢ် ဟဲက့ၤဝဲဆူပိာ်မုၣ်ကရၢ တၢ်ဘူၣ်တၢ်ဘါ အတၢ်မၤသကိးတၢ်ဒ်တတုၤလၢၤဘၣ်. သနာ်က့ဒီး ပသ့ၣ်ညါစ့ၢ်ကီးလၢအဝဲသ့ၣ်တဖၣ်န့ၣ် အိၣ်လၢဟံၣ်လၢဃီဘၣ်ဆၣ်သနာ်က့ဒီး တမ့ၢ်ပှၤတဖၣ်လၢအိၣ်မံခံမံသပ့ၤဘၣ်. မ့မ့ၢ်တခီန့ၣ်ဒီး မ့ၢ်ပှၤတဖၣ်လၢကျဲးစၢး လၢတၢ်ထုကဖၣ်လၢဖိလံၤပိာ်မုၣ်ကရၢအဂီၢ်အံၤသပှၢ်ပှၢ်ကိးဂၤဒဲး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤ အဝဲဒၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်စ့ၢ်ကီးလၢဖဲအဝဲဒၣ်သ့ၣ်တဖၣ် အိၣ်ဆူၣ်အိၣ်ချ့ သူၣ်စၢ်သးဘီၣ်ဒံးအဆၢကတီၢ်န့ၣ် ကျဲးစၢးတၢ်အဂ့ၤကတၢၢ်ကိးဂၤဒဲးလီၤ. အဃိသတးဒီးလၢသူၣ်က့သးပှၢ်ဆၢကတီၢ်ခဲအံၤသနာ်က့ဒီး ကစၢ်ယွၤကဟ့ၣ်က့ၤ အဝဲဒၣ်သ့ၣ်တဖၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ဒီးမိၢ်သးစၢ်သ့ၣ်တဖၣ်န့ၣ်လီၤ. ခဲအံၤစ့ၢ်ကီးန့ၣ်ဒီးပထံၣ်ဘၣ်လၢ ပပိာ်မုၣ်ကရၢဝဲၤကျိၤန့ၣ် ပဝဲဒၣ်လၢအမ့ၢ်မိၢ်လၢအသးပှၢ်ထီၣ်သ့ၣ်တဖၣ် ဖဲဆူတၢ်ဘူၣ်တၢ်ဘါအလီၢ်တတုၤကိးဘျီဒဲးလၢၤဘၣ်. ဒ်န့ၣ်အသိးလၢတၢ်သူၣ်ဝံၣ်သးဆၢတကပၤစ့ၢ်ကီးန့ၣ် ပမၤတန့ၢ်လၢၤဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤကတဲာ်ကတီၤက့ၤန့ၢ်ပှၤလၢ ပဖိသူၣ်ဘီၣ်သးစၢ်သ့ၣ်တဖၣ်လၢအမ့ၢ် မိၢ်သးစၢ်သ့ၣ်တဖၣ် ခဲအံၤန့ၣ် အဝဲဒၣ်သ့ၣ်တဖၣ်ဟဲသကိး ဘူၣ်သကိးဘါသကိးယွၤ သူၣ်ဝံၣ်သးဆၢ မၤလၤကပီၤသကိးကစၢ်ယွၤ ဒီးပထံၣ်ဘၣ်အီၤအါအါဂီၢ်ဂီၢ် ပှၤလၢအတဟဲညီနုၢ်သ့ၣ်တဖၣ်ဒၣ်လဲာ်သနာ်က့န့ၣ် ပထံၣ်ဘၣ်လၢအဝဲသ့ၣ် ပာ်သကိးလၢတၢ်မၤလၤကပီၤက့ၤယွၤခီဖျိတၢ်သူၣ်ဝံၣ်သးဆၢ တၢ်ဘူၣ်တၢ်ဘါတဆၢကတီၢ်ဘၣ်တဆၢကတီၢ်လၢပိာ်မုၣ်ကရၢဝဲၤကျိၤအဃိန့ၣ်ဒီး ပသးခုဒိၣ်မး ဒီးပစံးဘျုးစံးဖှိၣ်ဘၣ်က့ၤအဝဲဒၣ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ဒ်ကစၢ်ယွၤဆိၣ်ဂ့ၤတ့ၢ်အဝဲသ့ၣ် ဒီးဒ်ကစၢ်ယွၤဟ့ၣ်ဝဲသ့ၣ်တဖၣ်လၢတၢ်ကူၣ်သ့ကူၣ်ဘၣ်တၢ်လၢ်အသိးန့ၣ် ကမ့ၢ်စ့ၢ်ကီးဒ်မိၢ်သ့ၣ်တဖၣ်လၢ ဆၢထၢၣ်ဂၢၢ်ကျၢၤ လၢတၢ်မၤသကိးတၢ်အပူၤကိးဒံကိးနီၢ်ဂၤဒဲး ကိးဂၤဒဲးန့ၣ် ပလိၣ်ဘၣ်ကစၢ်သးဘိယွၤတၢ်မၤစၢၤဒိၣ်အါစ့ၢ်ကီးလၢကစၢ်ယွၤကဆိၣ်ဂ့ၤက့ၤ အဝဲသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိး ကစၢ်ယွၤကဆိၣ်ဂ့ၤဒ်လီၤဆီဒၣ်တၢ် ဒ်ပအိၣ်ဒီးမိၢ်ဒီးပၢ်လၢပှဲၤဝဲအသိးန့ၣ်ဒီး ပအိၣ်စ့ၢ်ကီးဒီး ပဒီပုၢ်ဒီဝဲၢ်ပတံၤသကိးတနီၤလၢ ဘၣ်အိၣ်မုၣ်ကမဲသ့ၣ်တဖၣ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢမိၢ်မုၣ်ကမဲသ့ၣ်တဖၣ်အံၤန့ၣ် ပှၤသ့ၣ်တဖၣ်အံၤန့ၣ် တမ့ၢ်ပှၤအိၣ်ကလီနီတဂၤဘၣ်. လၢတၢ်ဖံးတၢ်မၤစ့ၢ်ကီးန့ၣ် အဝဲကျဲးစၢးဝဲထဲးဂံၢ်ထဲးဘါဝဲ ဒ်သိးဟံၣ်ဖိဃီဖိတဖၣ်ကဒိးန့ၢ်ဘၣ်တၢ်လၢတၢ်ပှဲၤ ကဒိးန့ၢ်ဘၣ်တၢ်သူၣ်မံသးမုာ် ကအီၣ်ကုၢ်အီပှဲၤဘၣ်အဂီၢ်န့ၣ် အဝဲသ့ၣ်မ့ၢ်မိၢ်သ့ၣ်တဖၣ်လၢဟ့ၣ်လီၤတ့ၢ်အသး ဒီးကျဲးစၢးတ့ၢ်ဝဲဒၣ်အဂ့ၤကတၢၢ်ကိးဂၤဒဲးလီၤ. ကစၢ်ယွၤကဆိၣ်ဂ့ၤက့ၤ ပမိၢ်မုၣ်ကမဲသ့ၣ်တဖၣ် ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ယွၤကဆိၣ်ဂ့ၤက့ၤလီၤဆီဒၣ်တၢ် ပဖိမုၣ်ဖိမၢၤသ့ၣ်တဖၣ် လၢအမ့ၢ်မိၢ်သ့ၣ်တဖၣ်လၢအိၣ်ဒီးဃုာ်ဒီးသးကိးဂၤဒဲး ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ် တုၤမ့ၢ်လၢအဝဲသ့ၣ်တဖၣ်အိၣ်ထီၣ်ဒီးဃုာ်ဒီးသးန့ၣ်ဒီး ကဘၣ်အိၣ်ဒီးတၢ်ပလီၢ်ပဒီက့ၤသး လၢတၢ်ဆၢထၢၣ်ဆ့ၣ်နီၤတၢ်အီၣ်တၢ်အီခဲလၢာ်အဖီခိၣ်လီၤ. ကစၢ်ယွၤကဟ့ၣ်ဝဲသ့ၣ်လၢတၢ်ဂံၢ်တၢ်ဘါ ဒီးကစၢ်ယွၤကမၤပှဲၤက့ၤဝဲသ့ၣ်တဖၣ်အတၢ်လိၣ် ဖိလၢအအိၣ်လၢမိၢ်အဒၢလီၢ်ပူၤကိးဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘါ ကအိၣ်ဒီးက့ၢ်ဂီၤလၢအဃံအလၤလၢအလၢအပှဲၤကိးဂၤဒဲးစ့ၢ်ကီးန့ၣ် ပလိၣ်ဘၣ်ကစၢ်ယွၤအတၢ်မၤစၢၤလီၤ. တုၤလၢတၢ်ဆၢကတီၢ်ဘၣ် လၢအဝဲဒၣ်သ့ၣ်တဖၣ်ကဘၣ်ဆံးစၢ်က့ၤဖိအံၤန့ၣ်ဒီး မ်တၢ်ကီတၢ်ခဲ တၢ်ဆူးတၢ်ဆါ တၢ်မၤတံာ်တာ်သ့ၣ်တဖၣ်န့ၣ် သုတအိၣ်ထီၣ်လၢမိၢ်သ့ၣ်တဖၣ်အံၤ အဂီၢ်တဂ့ၤစ့ၢ်ကီး သးကညီၤကွၢ်က့ၤ ဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤစ့ၢ်ကီး လီၤဆီဒၣ်တၢ် ကသံၣ်သရၣ်လၢအံးက့ၤကွၢ်က့ၤ အဝဲဒၣ်သ့ၣ်တဖၣ်လၢ ဘၣ်ထွဲလၢ တၢ်ကွၢ်ဟုၣ်သးတကပၤတဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ် လၢတၢ်ဖံးတၢ်မၤအပူၤ ဒ်ကစၢ်ယွၤဟ့ၣ်ဝဲသ့ၣ်တဖၣ်တၢ်ကူၣ်ဘၣ်ကူၣ်သ့ ကစၢ်ယွၤဟ့ၣ်ဝဲသ့ၣ်တဖၣ်တၢ်လၢ် ဒီးကစၢ်ယွၤသူအဝဲဒၣ်သ့ၣ်တဖၣ်လၢ မိၢ်လၢကဘၣ်ဆံးစၢ်ထီၣ်က့ၤတဖၣ်အဂီၢ်အဃိန့ၣ်ဒီး အဝဲသ့ၣ်ကပှဲၤဂံၢ်ပှဲၤဘါ ပူၤဖျဲးဒီးတၢ်ကီတၢ်ခဲအကလုာ်ကလုာ်လၢတၢ်ဖံးတၢ်မၤတမံၤအံၤအပူၤစ့ၢ်ကီးန့ၣ် သးကညီၤကွၢ်က့ၤဒီးမၤစၢၤဒီးဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်ပအိၣ်စ့ၢ်ကီးဒီး ပိာ်မုၣ်လၢမၤတၢ်လၢဟံၣ်လၢဃီသ့ၣ်တဖၣ်လီၤ. ပထံၣ်ဘၣ်စ့ၢ်ကီးလီၤ ပတၢ်လုၢ်အီၣ်လၢခိသးသမူအကျဲန့ၣ် တဒ်သိးလိာ်အသးဘၣ်. အိၣ်ဝဲဒၣ်တဂၤတမံၤတဂၤတမံၤစ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီးမိၢ်တနီၤ လၢအဝဲသ့ၣ်ဘၣ်ဖံးအီၣ်မၤအီၣ်တၢ်လၢပှၤဟံၣ်ပှၤဃီ လၢတနံၤအဂီၢ်တနံၤအဂီၢ်တၢ်အိၣ်မူ တၢ်လုၢ်အီၣ်က့ၤနီၢ်ခိသးသမူအကျဲအဃိသတးဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်က့ၤ အဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တဘျီဃီစ့ၢ်ကီး ကစၢ်ယွၤကမၤစၢၤက့ၤစ့ၢ်ကီးဒ်လီၤဆီဒၣ်တၢ် ပ မိၢ်လၢအမၤတၢ်သးခုကစီၣ်အတၢ်ဖံးတၢ်မၤသ့ၣ်တဖၣ် ဝဲဒၣ်အါဒံအါဂၤစ့ၢ်ကီးန့ၣ်လီၤ. တမ့ၢ်ထဲ ပခိၣ်ပနၢ် ဒီးပိာ်ခွါသ့ၣ်တဖၣ်ဟ့ၣ်လီၤအသးလၢ တၢ်သးခုကစီၣ်အတၢ်ဖံးတၢ်မၤဘၣ်. မ့မ့ၢ်တခီန့ၣ်ဒီးမိၢ်သ့ၣ်တဖၣ်နာ်က့န့ၣ် သူၣ်ဆူၣ်သးဂဲၤ ဒီးမ့ၢ်မိၢ် ပိာ်မုၣ်ပိာ်မၢၤ သူၣ်က့သးပှၢ်တနီၤသူၣ်ဘီၣ်သးစၢ် လၢအဝဲသ့ၣ်တဖၣ်မၤသကိးကစၢ်ယွၤတၢ်ဖံးတၢ်မၤ တၢ်သးခုကစီၣ်အတၢ်ဖံးတၢ်မၤ တဂၤဘၣ်တဂၤလၢအလီၢ်ဒီးအသနၢၣ်ဒၣ်ဝဲအဃိသတးန့ၣ်ဒီး ပစံးဘျုးက့ၤကစၢ်ယွၤ ဒီးကစၢ်ယွၤကသူအဝဲဒၣ်သ့ၣ်တဖၣ်လၢ ဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်ဆူညါအဂီၢ်စ့ၢ်ကီးန့ၣ် မၤစၢၤဆိၣ်ဂ့ၤက့ၤမိၢ်ကိးဂၤဒဲးန့ၣ်တက့ၢ်. ဒ်န့ၣ်အသိးလီၤ မၤစၢၤဘၣ်က့ၤစ့ၢ်ကီးဒ် ပှၤလၢအလဲၤဃုဖံးဃုမၤတၢ်လၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, နကအိၣ်ဒီးနကလဲၤဒီးအဝဲဒၣ်သ့ၣ်တဖၣ်လၢပှၤထံပှၤကီၢ်န့ၣ်ဒီး မ့ၢ်ဒၣ်ပှၤသ့ၣ်တဖၣ်လၢဘၣ်လဲၤ ကူၣ်ဆါခီၣ်ဆါအသး လၢဟံၣ်ဖိဃီဖိတဖၣ် တၢ်လၢတၢ်ပှဲၤကအိၣ် တၢ်အီၣ်ကုၢ်အီပှဲၤကအိၣ်အဂီၢ် အဝဲဒၣ်သ့ၣ်တဖၣ်ဟ့ၣ်လီၤတ့ၢ်အသး ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ် ကပူၤဖျဲးဒီးတၢ်ကီတၢ်ခဲ ကပူၤဖျဲးဒီးတၢ်တြီမၤတံာ်တာ် တၢ်ဆိၣ်အၢတၢ်ဆါသီအကလုာ်ကလုာ်အဂီၢ်စ့ၢ်ကီးန့ၣ် သးကညီၤဆိၣ်ဂ့ၤဆိၣ်ဝါကွၢ်က့ၤဒီး မၤစၢၤဘၣ်က့ၤစ့ၢ်ကီးန့ၣ် န့ၣ်တက့ၢ်. ဒ်န့ၣ်အသိးလီၤ တၢ်မၤလၢပှၤစုဟံးထီၣ် ပှၤစုဟံးခီၣ်ထံးတဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤပှၤကိးဂၤဒဲး လၢဖံးအီၣ်မၤအီၣ်တၢ်လၢ ပှၤစုထံခီၣ်ထံးတဖၣ်နာ်က့န့ၣ် အိၣ်ဝဲဒၣ်အီၤလီၤ. ပထံၣ်ဘၣ်လီၤ မုၢ်မဆါတနံၤညါအံၤန့ၣ် ပအိၣ်ဒီးပဒီပုၢ်ဒီဝဲၢ်သ့ၣ်တဖၣ် လၢစုကတၢၢ်ခီၣ်ကတၢၢ် လၢဖံးအီၣ်တသ့မၤအီၣ်တဘၣ် တၢ်ဖံးတၢ်မၤအလီၢ်အကျဲတအိၣ်သ့ၣ်တဖၣ်ဒုဒီး ဘၣ်လဲၤဖံးတၢ်မၤတၢ်လၢပှၤဟံၣ် ဒ်ဟံၣ်ကစၢ်တဖၣ် လိၣ်ဘၣ်တၢ်မၤစၢၤအသိး အဝဲသ့ၣ်နာ်က့ကျဲးစၢးဝဲ ထဲးဂံၢ်ထဲးဘါဝဲအဃိန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဝဲဒၣ်သ့ၣ်တဖၣ် လၢတနံၤဘၣ်တနံၤအတၢ်အိၣ်မူတၢ်လဲၤတၢ်က့ၤ ဒီးကဒိးန့ၢ်ဘၣ်တၢ်ဂံၢ်တၢ်ဘါ ကဒိးန့ၢ်ဘၣ်စ့ၢ်ကီးတၢ်အီၣ်ကုၢ်အီပှဲၤအလၢအပှဲၤအဂီၢ်စ့ၢ်ကီးန့ၣ် မၤစၢၤဒီးဆိၣ်ဂ့ၤဆိၣ်ဝါဘၣ်က့ၤစ့ၢ်ကီးန့ၣ်တက့ၢ်. မၤစၢၤဘၣ်က့ၤစ့ၢ်ကီးဒ်ပှၤလၢအိၣ်ဒီးတၢ်ဖံးအီၣ်မၤအီၣ်တၢ်လၢတၢ်ကူၣ်လဲၤမၤကၤတကပၤစ့ၢ်ကီး ဒီးတနီၤလၢတၢ်ဆါတၢ်ပှ့ၤ ကစၢ်ယွၤကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ်ကိးဒံကိးနီၢ်ဂၤဒဲး ဒ်ပအိၣ်လၢ ဟီၣ်ခိၣ်အံၤန့ၣ်ဒီး ပအိၣ်ဒီးတၢ်ဖံးအီၣ်မၤအီၣ်တဒ်သိးလိာ်အသးဘၣ်. အိၣ်ဒီးတၢ်တဂၤတမံၤတဂၤတမံၤအဃိန့ၣ်ဒီး တဂၤဘၣ်တဂၤစုာ်စုာ်လၢအလီၢ်ဒီးအသနၢၣ်ဒၣ်ဝဲ လၢတၢ်ဖံးအီၣ်မၤအီၣ်တၢ်လိၣ်ခိၣ်သးသမူအကျဲ အကလုာ်ကလုာ်အံၤန့ၣ် အဝဲသ့ၣ်တဖၣ်ကပူၤဖျဲးဘၣ်ဒီးတၢ်ကီတၢ်ခဲ ကပူၤဖျဲးဘၣ်ဒီးတၢ်ဘၣ်ဒိဘၣ်ထံးလၢတၢ်ဟးထီၣ်က့ၤလီၤပူၤကိးဂၤဒဲး ကမၤန့ၢ်အီၣ်ကဲဘၣ်လၢတနံၤဘၣ်တနံၤတၢ်ဖံးအီၣ်မၤအီၣ်ကဘၣ်ဆိၣ်ဂ့ၤဆိၣ်ဝါအဂီၢ်စ့ၢ်ကီး သးကညီၤကွၢ်က့ၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ထီၣ်က့ၤစ့ၢ်ကီး ပဝဲလၢအမ့ၢ်မိၢ်ပိာ်မုၣ်ပိာ်မၢၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ကစၢ်ယွၤကသးကညီၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢပမိၢ်ပဖိသ့ၣ်တဖၣ် လၢဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တနီၤနီၤဒီးမ့ၢ်တၢ်ဆူးတၢ်ဆါလၢအကီဝဲခဲဝဲဒၣ်ဒိၣ်မးန့ၣ်လီၤ. တနီၤနီၤဒီးဘၣ်ကွဲးဝဲဒၣ်အသးနါပှၢ်အချံသ့ၣ်တဖၣ် ဒီးတနီၤနီၤဒီးဘၣ်ကွၢ်ဆၢၣ်မဲာ်ဒီးကလံၤအတၢ်ဆါ သံၣ်ဆၢဆံၣ်ဆၢ စုဆါခီၣ်ဆါ မဲာ်သၣ်ချံအတၢ်ဆါ နၢ်အတၢ်ဆူးတၢ်ဆါ ကိၢ်ယိာ်အတၢ်ဆူးတၢ်ဆါ ဒီးသးအတၢ်ဆူးတၢ်ဆါ ဒီးဒ်သိးကဖုအတၢ်ဆူးတၢ်ဆါသ့ၣ်တဖၣ် ကလံၤကမီခဲလၢာ် အိၣ်သဒၢလၢကစၢ်ယွၤမဲာ်ညါတသ့ဘၣ်အသိးန့ၣ်ဒီး ပဝဲလၢအမ့ၢ်မိၢ်ဖိမုၣ်ဖိမၢၤကိးဂၤဒဲး ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတမံၤအံၤအဖီခိၣ်န့ၣ်ဒီး ကဒိးန့ၢ်ဘၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးကဘၣ်တၢ်မၤဘျါက့ၤအီၤလၢကစၢ်ယွၤအတၢ်အဲၣ်အတၢ်သးကညီၤအဃိစ့ၢ်ကီးန့ၣ်ဒီး, ပကွၢ်ထီၣ်တၢ်ဆူကစၢ်ယွၤအအိၣ်လၢပှၤဘၣ်ဆူးဘၣ်ဆါတဖၣ်အဂီၢ်, ဒီးပဃ့လၢကစၢ်ယွၤကမၤဘျါဘၣ်က့ၤအဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပသ့ၣ်ညါစ့ၢ်ကီးလၢ မိၢ်သ့ၣ်တဖၣ်ဒ်အိၣ်ဝဲဒၣ်အကလုာ်ကလုာ်လီၤ. တနီၤနီၤန့ၣ် ဘၣ်ကွၢ်ဆၢၣ်မဲာ်တၢ်ဖှီၣ်တၢ်ယာ်, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်တၢ်ဖှီၣ်ဃာ်စၢဃာ်, တၢ်မၤအသးလၢမုၢ်မဆါတနံၤညါအံၤန့ၣ် အိၣ်ထဲတၢ်လီၤပျံၤလီၤဖုး, အိၣ်ထဲတၢ်လီၤဘၣ်ယိၣ်သးအုးတဖၣ်လီၤ. ကစၢ်ယွၤကသးကညီၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢပမိၢ် ပဖိမုၣ်ဖိမၢၤ လၢတၢ်ဖှီၣ်ဃာ်စၢဃာ်အီၤသ့ၣ်တဖၣ် ကထူၣ်ဖျဲးထီၣ်ဘၣ်က့ၤ ကိးဒံကိးနီၢ်ဂၤဒဲး ဂ့ၤဂ့ၤဘၣ်ဘၣ်အဂီၢ်စ့ၢ်ကီးန့ၣ် သးကညီၤကွၢ်က့ၤဒီးမၤစၢၤဘၣ်က့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပဝဲဒၣ်လၢအမ့ၢ်မိၢ်သ့ၣ်တဖၣ်န့ၣ် ပအိၣ်ဒီးပဟံၣ်ဖိဃီဖိ, ပအိၣ်ဒီးပဖိပလံၤ ပတၢ်ဘၣ်ထွဲလိာ်ပသးအိၣ်ဝဲဒၣ်လီၤ. ဖိတနီၤနီၤဒုဒီး ကဲထီၣ်တၢ်ဂံၢ်တၢ်ဘါ, ကဲထီၣ်တၢ်မၤစၢၤလၢမိၢ်ပၢ်ဟံၣ်ဖိဃီဖိအဂီၢ်, မ့မ့ၢ်ဖိခွါတနီၤနီၤ ကဲထီၣ်တၢ်ကီတၢ်ခဲလၢမိၢ်ပၢ်ဟံၣ်ဖိဃီဖိအဂီၢ် ခီဖျိတၢ်လူၤဘၣ်သးမၤဘၣ်တၢ်, အိၣ်တၢ်အီၣ်တၢ်အီကသံၣ်ကသီ, ဒီးလူၤဘၣ်သးမၤဘၣ်တၢ်အဃိန့ၣ်ဒီး ပထံၣ်ဘၣ်လၢ ကဲထီၣ်တၢ်ကီတၢ်ခဲလၢမိၢ်ပၢ်ဟံၣ်ဖိဃီဖိအဂီၢ်သ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ. ပသ့ၣ်နီၣ်ထီၣ်က့ၤ ပဖိသူၣ်ဘီၣ်သးစၢ်သ့ၣ်တဖၣ် လၢထံကီၢ်တၢ်အိၣ်အသးအဃိန့ၣ်ဒီး အဝဲသ့ၣ်လဲၤဆူထံကီၢ်လၢအဂုၤအဂၤ, ဒီးအိၣ်ဒီးတၢ်မၤလိမၤဒိးဒၣ်ဝဲသ့ၣ်တဖၣ်လီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး, မ့ၢ်ဖိလုၢ်ဒိၣ်ပှ့ၤဒိၣ် လၢကစၢ်ယွၤပာ်လုၢ်ပာ်ပှ့ၤအဝဲဒၣ်သ့ၣ်တဖၣ်အဃိန့ၣ်ဒီး, မ့ၢ်ဟးအိၣ်ယံၤဒီးမိၢ်ပၢ် ဒီပုၢ်ဒီဝဲၢ်ဟံၣ်ဖိဃီဖိသနာ်က့ဒီး, ဖဲအဝဲဒၣ်သ့ၣ်တဖၣ်ဆီလီၤအသးအလီၢ်န့ၣ်, ကမ့ၢ်ဖိတဖၣ်လၢပာ်ဒိၣ်ကစၢ်ယွၤ, ကမ့ၢ်ဖိတဖၣ်လၢဘိၣ်ဘံအသးလၢကစၢ်ယွၤအကလုၢ်ကထါ ဒီးလၢတၢ်ထုကဖၣ်အါအါ, ဒ်သိးသုတဘၣ်ကွၢ်ဆၢၣ်မဲာ်ဒီးတၢ်လဲၤခီဖျိ တၢ်ကီတၢ်ခဲ တၢ်လူၤဘၣ်သးမၤဘၣ်တၢ် တၢ်အိၣ်တၢ်အီၣ်တဂ့ၤ. ပလိၣ်ဘၣ်ကစၢ်သးဘိယွၤတၢ်မၤစၢၤ လၢကစၢ်ယွၤကပၢကဆှၢဝဲဒၣ်သ့ၣ်တဖၣ်, ဒ်မ့ၢ်ပှၤသူၣ်ဘီၣ်သးစၢ်တဖၣ်လဲၤဆူထံအကီၢ်လၢကမၤလိမၤဒိးတၢ်အသိးန့ၣ်ဒီး, ကကျဲးစၢးတၢ်အဂ့ၤကတၢၢ်ကိးဂၤဒဲးစ့ၢ်ကီးန့ၣ် မၤစၢၤဘၣ်တက့ၢ်. ပဖိမုၣ်ဖိခွါတနီၤ လဲၤမၤလိလံာ်စီဆှံကၠိ, အဃိသတးဒီးကစၢ်ယွၤကဆိၣ်ဂ့ၤဆိၣ်ဝါအဝဲဒၣ်သ့ၣ်တဖၣ်န့ၣ်တက့ၢ်. မုၢ်တနံၤဒီးကကဲထီၣ်က့ၤဖိ ကူၣ်ဘၣ်ကူၣ်သ့ လုၢ်ဒိၣ်ပှ့ၤဒိၣ်, ဘၣ်ဘျုးဘၣ်ဆိၣ်ဂ့ၤ, ဒီးကကဲထီၣ်က့ၤ ပှၤမၤတၢ်သးခုကစီၣ်အတၢ်ဖံးတၢ်မၤလၢကစၢ်ယွၤအဂီၢ်လၢဘီမုၢ်တၢ်သးခုကစီၣ်အတၢ်ဒိၣ်ထီၣ်ထီထီၣ်ခါဆူညါစ့ၢ်ကီး, ကစၢ်ယွၤကအိၣ်ဒီးအဝဲသ့ၣ်, ဒီးကစၢ်ယွၤကမၤစၢၤက့ၤအဝဲသ့ၣ်, ဒီးဟ့ၣ်ဂံၢ်ဟ့ၣ်ဘါဘၣ်က့ၤအဝဲဒၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပပၢ်သးဘိစီဆှံယွၤဧၢ, ပဃ့ထီၣ်ကိးထီၣ်တၢ်လၢကစၢ်သးဘိယွၤအအိၣ်လၢကတီၢ်နၣ်ရံၣ်အံၤစ့ၢ်ကီးန့ၣ်ဒီး, ပဝဲဒၣ်လၢပအိၣ်လၢကစၢ်ယွၤအခီၣ်ထံးမဲာ်ညါလၢကတီၢ်နၣ်ရံၣ်အံၤ, ပမ့ၢ်မိၢ်ပမ့ၢ်ပၢ်, ပမ့ၢ်ဖိမုၣ်ဖိခွါသ့ၣ်တဖၣ်လီၤ. ပတၢ်ပာ်ဖှိၣ်ထီၣ်သကိးပသး လၢပဟဲလၢကစၢ်အခီၣ်ထံးမဲာ်ညါတဘျီညါအံၤစ့ၢ်ကီးန့ၣ်ဒီး, ပအိၣ်ဒီးပဟံၣ်ဒူၣ်ဃီထၢဒၣ်ပဝဲ, ပအိၣ်စ့ၢ်ကီးဒီးပတၢ်လုၢ်အီၣ်လီၢ်ခီသးသမူအကျဲအကျိၤကွာ်တဒ်သိးလိာ်အသးဘၣ်. ပဝဲတနီၤဒုန့ၣ်ဒီး ပဖံးအီၣ်မၤအီၣ်တၢ်လၢကသ့ၣ်ကဆီအတၢ်ဖံးတၢ်မၤ, ပဝဲတနီၤဒုလၢတၢ်ထူစံာ်ထူပှဲၤ, ဒီးပဝဲတနီၤန့ၣ် ဆီၣ်ကရၢၢ်အတၢ်ဖံးတၢ်မၤ, တၢ်မၤတဒ်သိးလိာ်အသးဘၣ်. သနာ်က့ဒီး ကစၢ်ယွၤဒုးဘၣ်ဘျုးဘၣ်ဖှိၣ်ပှၤ, ဒီးကစၢ်ယွၤဟ့ၣ်န့ၢ်သါပှၤလၢတၢ်ဖံးတၢ်မၤ လၢပကဖံးအီၣ်မၤအီၣ်ဘၣ်အီၤလၢတၢ်လုၢ်အီၣ်လီၢ်ခီသးသမူအဂီၢ်အဃိဒီး, ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး, တၢ်ဖံးတၢ်မၤအလီၢ်အကျဲ, အိၣ်ဒီးအတၢ်ကီတၢ်ခဲဘၣ်ဆၣ်သနာ်က့ဒီး, ကစၢ်ယွၤအဘျုးတလဲၤသဒၣ်ဝဲဒၣ်သ့ၣ်တဖၣ်ဘၣ်. ကစၢ်ယွၤဆိၣ်ဂ့ၤဆိၣ်ဝါဒီး ကဖံးအီၣ်မၤအီၣ်ဘၣ်တၢ်ဂ့ၤဂ့ၤဘၣ်ဘၣ်ကိးဒံကိးနီၢ်ဂၤဒဲး, ဒ်အတၢ်ဖံးတၢ်မၤဒၣ်ဝဲအိၣ်အသိး, ပှၤလၢ ဆၣ်ဖိကီၢ်ဖိလၢဘၣ်သူဝဲသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, ပှၤလၢမၤသကိးတၢ်ဒီးအဝဲဒၣ်သ့ၣ်တဖၣ်စ့ၢ်ကီးန့ၣ် ကအိၣ်ဝဲဒၣ်အကလုာ်ကလုာ်, အဃိသတးဒီးတဂၤဒီးတဂၤလၢအလီၢ်အကျဲဒၣ်ဝဲ, တနီၤနီၤဒီးကမ့ၢ်ပှၤကူၣ်သ့ၣ်ဖိ, ယွၤကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်ကိးဂၤဒဲးလၢကပူၤဖျဲးဒီးတၢ်ကီတၢ်ခဲ, တၢ်ဘၣ်ဒိဘၣ်ထံး တၢ်တြီမၤတံာ်တာ်ကိးဂၤဒဲးစ့ၢ်ကီးန့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ပကွၢ်ကဒါက့ၤပတၢ်အိၣ်မူ, မ့မ့ၢ်လီၤထဲလီၤပဂံၢ်ပဘါန့ၣ် လဲၤဒၣ်ပတၢ်တသ့ဘၣ်. ဒ်ကစၢ်ယွၤအကလုၢ်ကထါလၢတဲဘၣ်ပှၤအသိးလီၤ. မ့တမ့ၢ်ဘၣ်လၢယၤဘၣ်ဒီး သုတဟဲဘၣ်ဆူပၢ်အိၣ်နီတဂၤဘၣ်. သုမၤတၢ်တသ့နီတမံၤဘၣ်အသိးန့ၣ်, ပဝဲဒၣ်လၢအမ့ၢ်ကစၢ်ဖိမုၣ်ဖိခွါ, ဖိလံၤပျဲၢ်ဘီၣ်ကိးဂၤဒဲး, လၢပဟဲသကိးဆူကစၢ်အခီၣ်ထံး, လၢတၢ်ဘူၣ်ထီၣ်ဘါထီၣ်သကိးကစၢ်လၢကတီၢ်နၣ်ရံၣ်အံၤန့ၣ်ဒီး, ပတၢ်လၢတၢ်ပှဲၤတအိၣ်ဒီးပှၤနီတဂၤဘၣ်. မ့မ့ၢ်တခီန့ၣ်ဒီး တၢ်လၢတၢ်ပှဲၤန့ၣ် မ့ၢ်ဒၣ်ကစၢ်ထဲတဂၤဧိၤလၢ အမၤလၢပှဲၤန့ၢ်ပတၢ်လိၣ်သ့ဝဲဒၣ်အသိးန့ၣ်, ကစၢ်ယွၤကအိၣ်ဒီးပှၤကိးဂၤဒဲး, တဂၤဘၣ်တဂၤလၢပလီၢ်ပသနၢၣ်ဒၣ်ဝဲ, ပတၢ်လိၣ်ကစၢ်ယွၤသ့ၣ်ညါ ဒီးကစၢ်မၤလၢမၤပှဲၤန့ၢ်ဝဲဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပဃ့ဒီးကိးဒီးတၢ်လၢကစၢ်သးဘိယွၤလၢကတီၢ်နၣ်ရံၣ်အံၤန့ၣ်လီၤ. တၢ်ထုကဖၣ်အဂ့ၢ်အကျိၤ လၢယနီၢ်ကစၢ်ဒၣ်ယဲ ယကြၢးဆှၢထီၣ် ဒီးမ့ၢ်အိၣ်လီၤတဲာ်တ့ၢ်သ့ၣ်တဖၣ်နာ်က့ဒီး ကစၢ်ယွၤကမၤလၢမၤပှဲၤက့ၤ တၢ်ထုကဖၣ်လၢအအိၣ်လီၤတဲာ်တ့ၢ်လၢယတဆှၢထီၣ်ဘၣ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. သးကညီၤကွၢ်ကပာ်ကွံာ်ပတၢ်တလၢတပှဲၤ ပတၢ်ဂံၢ်စၢ်ဘါစၢ် ပတၢ်လီၤတူာ်လီၤကာ်တဖၣ်လၢအအိၣ်ဒီးပှၤကိးမံၤဒဲးလၢကတီၢ်နၣ်ရံၣ်အံၤ, ဒီးလၢနံၣ်သီလါသီအပူၤ ပကအိၣ်မူဒီးမၤသီထီၣ်က့ၤပတၢ်အိၣ်မူကိးဂၤဒဲး, ဒ်သိးဒီးကစၢ်ယွၤအလၤကပီၤ ကအိၣ်ဖျါထီၣ်က့ၤစ့ၢ်ကီးလၢ ပဝဲဒၣ်ဖိလံၤပျဲၢ်ဘီၣ်သ့ၣ်တဖၣ်အပူၤကသ့ကန့ၢ်အဂီၢ်စ့ၢ်ကီးန့ၣ်, သးကညီၤကွၢ်က့ၤပှၤဒီးမၤစၢၤဘၣ်က့ၤစ့ၢ်ကီးပှၤဒ်တၢ်ဘၣ်နသး ထဲလၢဖိခွါကစၢ်ယ့ၣ်ၡူးခရံာ်လၢအအဲၣ်ပှၤ, ဟ့ၣ်ပှၤတၢ်ကပီၤဒီးတၢ်အုၣ်က့ၤခီၣ်က့ၤတဂၤအမံၤအဃိန့ၣ် ပဃ့နၤလီၤပပၢ်ယွၤအလီၢ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပမိၢ် အိၣ်မုၢ်ကရၢ ပဒီပုၢ်ဒီဝဲၢ် ဒီးပသရၣ်မုၣ်သ့ၣ်တဖၣ် ပညါသ့ၣ်တဖၣ် ကိးဒံနီၢ်ဂၤဒဲး ပစံးဘျုးဘၣ်သုဒိၣ်နီၢ်မး လၢသုတီခိၣ်ရိၣ်မဲပှၤဒီးသုဆှၢပှၤ လၢကစၢ်သးဘိယွၤအခီၣ်ထံးမဲာ်ညါအဃိန့ၣ်လီၤ. ဒီးအခဲအံၤ ပကဟ့ၣ်လီၤကဒီးတၢ်ဆၢကတီၢ် လၢပသရၣ်လုၢ်ဒိၣ်အအိၣ်အသီတဘျီန့ၣ်လီၤ. ဒီးမ့ၢ်ဝံၤ ဒီးလီၢ်ခံတပတီၢ် ပှၤလၢကပၢလီၤဆ့ၣ်နီၤန့ၣ် မ့ၢ်ဝဲဒၣ် ပသရၣ်မူဒါန့ၣ်လီၤ. ပပာ်ထီၣ်တစဲးလံဧါ. ညီနုၢ်ဒုး ပတဲညီနုၢ်မးနီၤ, ပှၤလၢဒိကနၣ်တၢ် ဒီးပှၤလၢဟံးန့ၢ်တၢ်ရဲၣ်တၢ်ကျဲၤ, ပှၤလၢကတိၤတၢ်န့ၣ် အါဒၣ်တက့ၢ်, ပှၤလၢကတိၤတၢ်ပဲာ်ပာ်နီၤ, ပှၤလၢဒိကနၣ်တၢ်ပဲာ်ပာ်နီၤ. ယပှၤကၠိဖိဆဲဒုး တဲသုပဲာ်ပာ်လံဧါ, တပဲာ်ပာ်ဘၣ်, ဘၣ်ဆၣ်န့ၣ်တနီၤမၤပျးဝဲဒံး, နမၤ အဝဲ စဲဝဲန့ၣ် ပနၢ်ပၢၢ်သ့လၢပပဲာ်ပာ်လံန့ၣ်နီၤ. ပဝဲလၢပကတိၤတၢ်ဆဲဒီး ပသးပှၢ်ထီၣ်ဒီး ပထီထီၣ်လီၤ. ပထီထီၣ်ပတၢ်အၡ့ထီၣ် ဒ်လဲၣ်ဂ့ၤဒ်လဲၣ်ဂ့ၤ, တနံၤညါအံၤ ပတၢ်ဂ့ၢ်တၢတခါအဂီၢ်နီၤ, ပတၢ်ဂ့ၢ်တၢတခါ ယဆိကမိၣ်လၢ ပှၤကကတိၤတၢ်လိာ် အိၣ်ထဲယကတိၤတၢ်ဘျီဃီန့ၣ် ယတၢ်ဘူးလၢာ်ဃၣ်ဃၣ်လံ, ယပာ်ဃာ်လၢပှၤကသံကွၢ်တၢ်, ဘၣ်ဆၣ်သနာ်က့ ပှၤတသံကွၢ်တၢ်ဒီတစဲးဘၣ်လဲၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ, ဖဲအဝံၤကဝံၤမစၢ်န့ၣ်နီၤ. ဒီးတနံၤညါအံၤ မုၢ်ကၢၢ်ပတဲတ့ၢ်လၢပဂီၢ်ညါတဂီၤခီအခါန့ၣ် ပမၤလိသကိး တၢ်ဂ့ၢ်အခိၣ်တီဒု ကမ့ၢ်ဝဲဒၣ် ယွၤအပှၤဃုထၢတဖၣ် ဒီးအတၢ်မ့ၢ်တၢ် ဒီးအတၢ်မၤန့ၣ် ပမၤလိပှၤယဲၢ်ဖုဝံၤလံမးနီၤ. ပှၤယဲၢ်ဖုန့ၣ် တၢတဖုန့ၣ် ပမၤလိသကိး ပှၤလုၢ်တၢ်အဒိၣ်, ဒီးပှၤလုၢ်တၢ်အဒိၣ် ဖဲယွၤဃုထၢစီၤအၤဟရိၣ်ဝံၤဒီး တၢ်ပိာ်ထွဲထီၣ်အခံန့ၣ် ယွၤမၤစီဆှံအီၤနီၤ. ဒီးပမၤလိသကိး တၢ်စီဆှံအခီပညီ, တၢ်စီဆှံ အခီပညီန့ၣ် ပပာ်ပစီဆှံသ့ဧါ, ပစီဆှံသ့ဧါန့ၣ် ပက့ၤခွဲးက့ၤ level ခံခါ, saint consecrate အဝဲဒၣ်မ့ၢ်ဝဲဒၣ် ပှၤကညီအဂီၢ်, မ့မ့ၢ် holy အဝဲန့ၣ် မ့ၢ်ဝဲဒၣ်ယွၤအဂီၢ်. အဝဲန့ၣ်အဃိန့ၣ် ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် consecrate ထီဘိန့ၣ် အဝဲသ့ၣ်ဘၣ် consecrate တၢ်. တနံၤညါအံၤစ့ၢ်ကီးခဲအံၤ ယနာ်လၢပဝဲယွၤအပှၤဂီၢ်မုၢ်သ့ၣ်တဖၣ် ဒီတနံၤညါ ပကလဲၤတၢ်အဂီၢ်န့ၣ် ပပာ်စီဆှံ ပ consecrate လီၤပသးလီၤ. အဝဲအံၤ ဒ်သိးပက consecrate ကန့ၢ်အဂီၢ်န့ၣ် မူဒါလၢပကဘၣ်မၤန့ၣ်မ့ၢ်ဝဲဒၣ် အိၣ်မူတီတီလိၤလိၤ, အိၣ်မူပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်. အဝဲန့ၣ်ကမ့ၢ်ဒၣ်ဝဲ ပပှၤခရံာ်ဖိအက့ၢ်အစီန့ၣ် အဝဲမ့ၢ်တၢ်အကါဒိၣ်ကတၢၢ်လီၤ. အဝဲန့ၣ်အဃိန့ၣ် တဘျီတခီၣ် ပဆိကမိၣ် ယဆိကမိၣ်က့ၤမ့ၢ်နီၤ, ပဝဲပထံကီၢ်တၢ်ကဲထီၣ်အသးန့ၣ် ပမူဒါအိၣ်စ့ၢ်ကီးလၢပဝဲခရံာ်ဖိသ့ၣ်တဖၣ်, ပတၢ်သးခုကစီၣ်ရၤလီၤမ့ၢ်အါမံၤန့ၣ် ပှၤစူၢ်က့ၤနာ်က့ၤတၢ်အါထီၣ်, ပမ့ၢ်အိၣ်မူဒ်သိးမုၢ်ကစီဆှံဘၣ်နီၤ consecrate မ့ၢ်သ့ဒုးတၢ်ဆိကမိၣ်ပဟီၣ်ခိၣ်တဖျၢၣ်အံၤနုၤ ကမုာ်ဒိၣ်ထီၣ်န့ၣ် သမၢလီၤတအိၣ်ဘၣ်နီၤ. တဘျီတခီၣ်ပတဲလီၤပသးလၢ ပှၤခရံာ်ဖိသနာ်က့န့ၣ် မုၢ်ကအိၣ်မူစီစီဆှံဆှံ, ခီမ့ၢ်န့ၣ် စီဆှံစံးတၢ်န့ၣ် တီတီလိၤလိၤ ပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် ပဂံၢ်စၢ်အဃိဒီး ပဟီၣ်ခိၣ်ဖျၢၣ်လၢပအိၣ်တဖျၢၣ်အံၤန့ၣ် တၢ်အမုာ်ကၢလီၤကၢလီၤန့ၣ် အဝဲပနၢ်ပၢၢ်သ့ဝဲနီၤ. စီၤဘၣ်ဆၣ်သနာ်က့ ပှၤလုၢ်တၢ်အဒိၣ်အီၤလၢပှဲၤဧါ, တၢ်သံကွၢ်အိၣ်ထီၣ် တလၢပှဲၤဘၣ်. တလၢပှဲၤဘၣ်အဃိန့ၣ် လၢအဘၢၣ်စၢၤဒ်သိးကမၤစၢၤအဂီၢ်န့ၣ် ယွၤက့ၤသုးကျဲၤက့ၤလ့ၤဝံ, ဘၣ်ဆၣ်သနာ်က့တုၤဒၣ်လဲာ်န့ၣ် အံၣ်စရ့လး history ပူၤန့ၣ် ခီဖျိလၢ ပှၤအဝဲသ့ၣ်တဒိကနၣ်တၢ်ဝဲနီၤ စးထီၣ်လၢ စံၣ်ညီၣ်ကွီၢ်သ့ၣ်တဖၣ်အစိၤ မုၢ်ကပမၤလိသကိး စီၤယိၤၡူသံဝံၤအလီၢ်ခံန့ၣ် အံၣ်စရ့လးန့ၣ် က့ၤကဒါက့ၤအတၢ်အိၣ်မူလီၢ်လံၤအဃိန့ၣ် ခီဖျိလၢအဝဲန့ၣ်အဃိန့ၣ် ပထံၣ်ဘၣ်က့ၤ လ့ၤဝံသ့ၣ်တဖၣ်ဟါမၢ်ကွံာ် ဟါမၢ်ကွံာ်, ဒီးဖဲန့ၣ်န့ၣ် ကစၢ်ယွၤက့ၤသုးကျဲၤက့ၤ စံၣ်ညီၣ်ကွီၢ်မ့ၢ်ဂ့ၤ ဝံ စီၤပၤဘၣ်နီၤ, လၢတၢ်က control က့ၤစီၤပၤအဂီၢ်န့ၣ် ယွၤက့ၤသုးကျဲၤန့ၢ်ပှၤဝံဘၣ်နီၤ. အဝဲန့ၣ်အဃိန့ၣ် ဖဲစီၤပၤတၢ်ဝံၤမၤကမၣ်တၢ်အခါ ဝံနၤသၣ်ဘၣ်ဟဲမၤလိက့ၤ, ဆိုတော့ အခီပညီန့ၣ် ပှၤတဖုဘၣ်တဖုန့ၣ် ကစၢ်ယွၤက့ၤသုးကျဲၤက့ၤလၢတဂၤဒီးတဂၤ ပ control လီၤပသးလီၤနီၤ, ကမၤစၢၤလိာ်သးအဂီၢ်လီၤ. ဒီးဒ်ယွၤတၢ်တိာ်တခါန့ၣ် ကလဲၤသးဘျ့ဘျ့အဂီၢ်န့ၣ် ခီပညီန့ၣ် ယွၤက့ၤသုးကျဲၤက့ၤ ပှၤ ယွၤအပှၤဃုထၢသ့ၣ်တဖၣ် တတီၤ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 န့ၣ် ပထံၣ်ဘၣ်လီၤ. ဆိုတော့ ခဲအံၤန့ၣ် ပကဟဲတုၤဆူလံာ်စီဆှံအသီန့ၣ်လီၤ. လံာ်စီဆှံအသီဒု မ့ၢ်တၢ်ကတိၤဒုကဆူးတစဲးဘၣ်နီၤ, အဆၢဖိ 6 တစဲး ဖဲအံၤန့ၣ်မ့ၢ်ဝဲဒၣ် တၢ်မၢဖိဒီး တၢ်အိၣ်ဖှိၣ်သရၣ်ဒီး ပှၤကွၢ်တၢ်ဒီး တၢ်အိၣ်ဖှိၣ်အခ့အပှၤဒီး ဒီးမုၢ်က ဖဲစးထီၣ်တၢ်မၤလိခါ ယတဲတ့ၢ်လံအသိးဘၣ်နီၤ, လံာ်တဘ့ၣ်န့ၣ် အိၣ်ဒီးအတၢ်ဆိကမိၣ်, အတၢ်ထံၣ်, ဒီးတၢ်လီၤပလိာ်သးရှဲဒုး ကွၢ်တစဲးဘၣ်နီၤ. အဝဲန့ၣ်အဃိန့ၣ် မ့မ့ၢ်ပတဲတ့ၢ်လံအသိးဘၣ်နီၤ, ဘၣ်ဃးဒီးဖိဆၢ အဝဲကပာ်ထွဲက့ၤ အဝဲနောက်ပိုင်းဘၣ်နီၤ, ပသရၣ်ဒိၣ် သောင်းချီ အသးကွဲးလၢယဖးကွၢ်လၢ အဝဲလၢလဲၤတမျိုး, အဒ်လဲၣ်ဂ့ၤဒ်လဲၣ်ဂ့ၤ အဝဲန့ၣ်အဃိန့ၣ် အဝဲဒုး မုၢ်ကပတဲတ့ၢ်လံအသိး တၢတပတီၢ်ဒုးကမ့ၢ်ဒီး just for knowledge ဘၣ်နီၤ, just for knowledge ဝံၤမး ခံပတီၢ်တပတီၢ်ဒီး တၢတပတီၢ်န့ၣ် ပအဲၣ်ဒိး focus က့ၤလၢ အဝဲသ့ၣ်အတၢ်ဖံးတၢ်မၤဒီးအတၢ်လဲၤသ့ၣ်တဖၣ်လီၤ. အဝဲန့ၣ်အဃိန့ၣ် ခဲအံၤဒုး ယဟံးထီၣ်အခီၣ်တဃာ်လၢ အ့းဖ့းစူးအဆၢဒိၣ် 4 အဆၢဖိ 11 န့ၣ် အဝဲမ့ၢ်ပှၤလၢအဟ့ၣ်ပှၤဟီၣ်ခိၣ်ဖိလၢတၢ်ဟ့ၣ်တဖၣ်လီၤ. အဝဲမ့ၢ်ဝဲဒၣ်ယွၤအတၢ်ဟ့ၣ်ဘၣ်နီၤ. ပှၤတနီၤနီၤန့ၣ် ဟ့ၣ်ဒုးကဲဝဲလၢတၢ်မၢဖိ, ဒီးဘၣ်ဃးဒီးတၢ်မၢဖိစ့ၢ်ကီးအဝဲ ပှၤတနီၤနီၤ ကကွၢ်ဘၣ်လၢ line ခိၣ်လီၤနီၤ, ဒုးကဲထီၣ်အသးလၢ apostle ဘျီခီန့ၣ် အါ အ့ၣ်လိာ်ဝီလိာ်သးလၢ line ခိၣ်, ဖဲခ့ပခ့ခါဆၢကတီၢ်တၢ်အိၣ်သးဘၣ်နီၤ. အဝဲန့ၣ်အဃိန့ၣ် တၢ်တဘျီတခီၣ်ပမၤတၢ်လၢ line ခိၣ်တခါလၢလီၤပျံၤလီၤ, လီၤပျံၤဒိၣ်မးလၢပဘၣ်ပလီၢ်သးအါက့လီၤဘၣ်နီၤ. ဝံၤဒီးတနီၤလၢ ဝံ ဒီးမုၢ်ကဝံအခီပညီလၢ ပမၤလိသကိးဒုး မ့ၢ်ဝဲဒၣ် foretell, foreteller ဝံၤဒီး foreteller, ပှၤတဂၤလၢအဆၢထၢၣ်ကတိၤတၢ်လၢတၢ်မဲာ်ညါ, ဒီးပှၤလၢအတဲဆိတၢ်, အတဲဆိတၢ်န့ၣ် ပှၤလၢအတဲဆိတၢ်မ့ၢ်ဂ့ၤ, ပှၤလၢအဆၢထၢၣ်တဲတၢ်လၢပှၤမဲာ်ညါမ့ၢ်ဂ့ၤန့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢအတဲတၢ်မနုၤလဲၣ်. ယွၤကလုၢ်ကထါ ယွၤကတၢ်ကတိၤလီၤ. ဆိုတော့ ခ့ခါဆၢကတီၢ်ဝဲန့ၣ် ဝဲပအိၣ်ဒီးယွၤကလုၢ်ကထါလံာ်စီဆှံ, ယွၤကလုၢ်ကထါလီၤတံၢ်လီၤဆဲးလံ. ဒီးဝံမ့ၢ်ဂ့ၤ ပဝဲသ့ၣ်တဖၣ်မ့ၢ်ဂ့ၤန့ၣ် ပကဘၣ်တဲဒၣ်ယွၤအကလုၢ်ကထါအဝဲအံၤလိၤလိၤလီၤ. ပကဘၣ် interpret န့ၣ် အဝဲအံၤလီၤ. အဝဲအံၤဝံအမူဒါလီၤ. ဖဲန့ၣ်လၢလံာ်စီဆှံအလီၢ်လံၤ လံာ်စီဆှံအသီ လံာ်စီဆှံလၢပဖီၣ်ဃာ်န့ၣ် အဝဲန့ၣ် တၢ်လၢအတဲဆိဒံးတၢ်လၢအိၣ် တၢ်ကတိၤလၢယွၤကတိၤတၢ်ဒီးခ့ခါဆၢကတီၢ်လၢအိၣ် အိၣ်တ့ၢ်လံခဲလၢာ်လီၤ. ပဝဲပမူဒါန့ၣ် အဝဲပကဘၣ်မ့ၢ်ပှၤသ့ၣ်တဖၣ်လၢအတဲက့ၤအဝဲန့ၣ်ဝံၤဒီး ပှၤအဂၤတနီၤ ပှၤစိာ်တၢ်သးခုကစီၣ်, ဖဲအံၤန့ၣ် လၢမုၢ်ဂၤနံၤ ပသ့ၣ်နီၣ်ဒံးဧါဘၣ်နီၤ, ပမၤလိသကိး တၢ်သးခုကစီၣ်အခီပညီန့ၣ်နီၤ, မ့ၢ်ဧါ, gospel ဘၣ်နီၤ, good news, ပမ့ၢ်ကွၢ်ကဒါက့ၤ တၢ်သးခုကစီၣ်အခီပညီစံးဒၣ်န့ၣ် အဆိကတၢၢ်န့ၣ် မတၤအဂ့ၢ်န့ၣ် တၢ်သးခုကစီၣ်လဲၣ်. ယ့ၣ်ၡူးခရံာ်အဂ့ၢ်, ကစၢ်ခရံာ်အဂ့ၢ်န့ၣ် မ့ၢ်ဝဲဒၣ်တၢ်သးခုကစီၣ်လီၤ. ဘၣ်မနုၤအဃိလဲၣ်န့ၣ် ဖဲအံၤ ပမ့ၢ်ကွၢ်လၢပူၤကွံာ်တလါ အခဲအံၤဒုးခီတၢ်တသီလံလီၤနီၤ, ဖဲမူခိၣ်ကလူးဟဲထံၣ်ဝဲဒၣ်မတၤလဲၣ်, ဆူပှၤကွၢ်သိအခါန့ၣ် ယကတဲန့ၢ်သုလၢတၢ်မနုၤလဲၣ်, တၢ်သးခု မ့တမ့ၢ်ယိယိဘၣ်တၢ်မနုၤလဲၣ်, ဖးဒိၣ်အကစီၣ်, အဝဲန့ၣ်ကမ့ၢ်တၢ်မနုၤလဲၣ်. ယ့ၣ်ၡူးခရံာ်ကဟဲအိၣ်ဖျဲၣ်ဒီး, စီၤယ့ၣ်ၡူးဟဲအိၣ်ဖျဲၣ်လၢတၢ်မနုၤအဂီၢ်လဲၣ်, လံာ်မးသဲတဲဝဲဒၣ်တၢ်မနုၤလဲၣ်, ကအုၣ်က့ၤခီၣ်က့ၤ အပှၤဂီၢ်မုၢ်လၢ တၢ်ဒဲးဘး, အဝဲန့ၣ်မ့ၢ်ဝဲဒၣ် ပဝဲသ့ၣ်တဖၣ်အဂီၢ်န့ၣ် တၢ်သးခုကစီၣ် တၢ်သးခုကစီၣ်အဝဲန့ၣ်အဃိန့ၣ် အခဲအံၤပှၤလၢစံၣ်တဲၤတဲလီၤတၢ်ဒုးကအိၣ်မံၤလၢနီၤ, ပှၤလၢကစံၣ်တဲၤတဲလီၤ ယွၤကလုၢ်ကထါ တၢ်သးခုကစီၣ်လိၤလိၤ, ဒီးတနီၤနီၤဒုးအပတီၢ်ကအိၣ်လၢ motivator, motivation တလိၣ်ဧါ, လိၣ်လီၤ, လိၣ်လီၤန့ၣ်, ဘၣ်ဆၣ်သနာ်က့ motivation အလီၢ်ခံန့ၣ် တၢ်မနုၤကဘၣ်ပိာ်ထီၣ်လဲၣ်န့ၣ် တၢ်အုၣ်က့ၤခီၣ်က့ၤကဘၣ်ပိာ်ထီၣ်. ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်လၢ ယ့ၣ်ၡူးအဂ့ၢ်န့ၣ်မ့ၢ်ဝဲဒၣ်တၢ်သးခုကစီၣ်, ဝံၤဒီးပမ့ၢ်ကွၢ်လၢလံာ်မးသဲအဆၢဒိၣ် 4, ယ့ၣ်ၡူးဒိးတၢ်လ့ပစီဝံၤအလီၢ်ခံဖဲန့ၣ်န့ၣ်, ယ့ၣ်ၡူးစံၣ်တဲၤတဲလီၤသီတၢ်ဒဲး, ယ့ၣ်ၡူးစံၣ်တဲၤတဲလီၤသီတၢ်န့ၣ် စံၣ်တဲၤတဲလီၤတၢ်မနုၤလဲၣ်, ပီၢ်ယၢ်လီၤက့ၤသုသးတက့ၢ်. မူခိၣ်အဘီအမုၢ်န့ၣ် ဘူးထီၣ်လံ. စီၤယ့ၣ်ၡူးအတၢ်ကစီၣ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်, မူခိၣ်အဘီအမုၢ်ဂ့ၤလီၤ. တၢ်အုၣ်က့ၤခီၣ်က့ၤလၢမူခိၣ်အဘီအမုၢ်. အဝဲန့ၣ်အဃိန့ၣ် တၢ်ခံခါမ့ၢ်ပာ်ဖှိၣ်ထီၣ်က့ၤန့ၣ် ယ့ၣ်ၡူးအဂ့ၢ်န့ၣ်မ့ၢ်ဝဲဒၣ်တၢ်သးခုကစီၣ်အသိးန့ၣ်, တၢ်အုၣ်က့ၤခီၣ်က့ၤဘၣ်ထွဲဒီးမူခိၣ်အဘီအမုၢ်န့ၣ် မ့ၢ်ဝဲဒၣ်ဝဲပဂီၢ်န့ၣ် တၢ်သးခုကစီၣ်. အဝဲန့ၣ်အဃိန့ၣ် ပှၤတဂၤလၢ်လၢ်လၢအစံးလီၤအသးလၢ ပှၤမၤတၢ်သးခုကစီၣ်န့ၣ် ကဘၣ်တဲဒၣ်တၢ်မနုၤလဲၣ်, မုၢ်ကယွၤကလုၢ်ကထါ တၢ်သးခုကစီၣ်အဂ့ၢ်လီၤ. အဝဲန့ၣ်မ့ၢ်ဝဲဒၣ် ပှၤမၤတၢ်သးခုကစီၣ်. ဘၣ်ဆၣ်သနာ်က့ တဘျီကီၢ်မူကဲ motivation တလိၣ်လိၣ်ကစီဒီ အခဲအံၤဝဲပတၢ်အိၣ်သးအဝဲန့ၣ် motivation အလီၢ်ခံန့ၣ် တၢ်ဝဲစံးကစီၣ် ကြၢးပိာ် တနီၤနီၤလဲၤဒၣ် motivator သဲးသဲးရှဲလၢအအိၣ် အဝဲန့ၣ် မ့ၢ်ဝဲဒၣ် တၢ်က့ၤဆိကမိၣ်က့ၤတၢ်သးခုကစီၣ်အဂ့ၢ်, ဒီးအဂၤတနီၤဒဲး တၢ်အိၣ်ဖှိၣ်သရၣ် သိၣ်လိတၢ်တဖၣ်ဒဲး ဖဲအံၤဒုး စီၤပီလူးဒုးအဲၣ်ဒိးလၢအသးအိၣ်လၢ တၢ်အိၣ်ဖှိၣ်သရၣ်တဘျီဃီန့ၣ် အတၢ်လီၢ်ခံန့ၣ် အဝဲတွဲန့ၢ်အီၤလၢတၢ်မနုၤလဲၣ်, တၢ်သိၣ်လိတၢ်, အဝဲအံၤကဘၣ်တွဲပာ်လီၤက့ၤ, တွဲပာ်လီၤက့ၤ. အဝဲန့ၣ်အဃိန့ၣ် တနံၤတလါအံၤန့ၣ် ပက့ၤဆိကမိၣ်သကိး ပတၢ်မၤလိအသကိး, ပကီၢ်ဆီထံးလံာ်စီဆှံကၠိ တၢ်မၤလိအသကိးဒီး ပဆိကမိၣ်သကိးလၢပတၢ်သိၣ်လိသ့ၣ်တဖၣ်အကျါန့ၣ် အါဒၣ်တက့ၢ် reflection ဟဲက့ၤန့ၣ် ပကၠိဖိရှဲန့ၣ်တဲဝဲဒၣ်လၢ ပှၤမ့ၢ်မၢပသိၣ်လိတၢ်န့ၣ် ပသိၣ်လိတၢ်တဘၣ်ဘၣ်, ပသိၣ်လိတဘူၣ်ဘၣ်, တၢ်ဂ့ၢ်အဝဲန့ၣ်ဟဲပၢၢ်ထီၣ်, ဒီးအဝဲန့ၣ်အဃိန့ၣ် တနံၤညါအံၤ မ့ၢ်ဝဲဒၣ်ကၠီၣ်ညၣ်လၢကမံၤဧါတနီၤ, ပစးထီၣ်ဆိကမိၣ်က့ၤ 2020 တဘျီဂီၢ်ယဆိကမိၣ်နီၤ မ့ၢ်ကစၢ်ယွၤတဂၤန့ၣ် မ့ၢ်အသးအိၣ်ပှၤဒ်လဲၣ် ပတနၢ်ပၢၢ်ဘၣ်နီၤ. 2020 အခါန့ၣ် ပစးထီၣ်တချုးတၢ်လၢလံာ်စီဆှံကၠိန့ၣ် ပမၤသကိးတၢ်ကိၢ်ခါတၢ်မၤလိ, တၢ်ကိၢ်ခါတၢ်မၤလိတလါတခီန့ၣ် ပဖးဆၢ ကၠိဖိအသီသ့ၣ်တဖၣ်လၢ လံာ်စီဆှံဒီတဝီဘၣ်နီၤ. ကၠိဖိအဝဲသ့ၣ်တၢ်မၤလိအဝဲန့ၣ် မံၤတဝံၤန့ၣ် ပတမၢထီၣ်ဆူတၢတနံၤဘၣ်. ဘၣ်ဆၣ်သနာ်က့ အဝဲပမၤဘၣ်ဒီးခံနံၣ်လီၤ. ခံနံၣ်ဝံၤဒီးတၢ်အိၣ်သးသ့ၣ်တဖၣ်အဃိန့ၣ် အဝဲဟါမၢ်ကွံာ်, ဟါမၢ်ကွံာ်အဝဲန့ၣ် တနံၤတလါပက့ၤဆိကမိၣ်က့ၤ တၢ်ဂ့ၢ်န့ၣ် ပကြၢးက့ၤဆိကမိၣ်က့ၤအဃိန့ၣ် အခဲအံၤပမၤက့ၤ inductive Bible study method မ့ၢ်နီၤ, တနံၤတၢ်မၤလိ ဆိုတော့ ပက့ၤထံၣ်က့ၤလၢ ပဘၣ် back to the Bible လီၤ. ဆိုတော့ တနံၤတၢ်မၤလိန့ၣ် ပတဲလၢ ပကဖးဆၢယွၤအပှၤကလုာ် ပှၤလၢအသးဆူၣ်သ့ၣ်တဖၣ်လၢ method, method န့ၣ် ပကသူဝဲဒၣ် inductive Bible study အဝဲန့ၣ်န့ၣ် ပခွဲးဝဲဒၣ် OT NT တနံၤတီၢ်ပူၤန့ၣ် ပကဖးဒီးလံာ်စီဆှံဆှံဆှံလီၤ. ဆှံဆှံလၢ method ဖိလီၤတံၢ်လီၤဆဲးလီၤ. ဝံၤဒီး ပထဲနုာ်အါထီၣ်က့ၤ homiletic အခီပညီန့ၣ် ကဘၣ်စံၣ်တဲၤတဲလီၤဒ်လဲၣ်. ဝံၤဒီးပမၤလိလံာ်စီဆှံအဃိန့ၣ် how can the Bible လံာ်စီဆှံကဲထီၣ်ဒ်လဲၣ်န့ၣ် ပကြၢးထဲနုာ်အဃိန့ၣ် special ပအိးထီၣ်က့ၤ special တနံၤလၢ Inductive Bible Study Method ပ subject န့ၣ် ကအိၣ်ဒၣ်သၢခါလီၤ. ဒီးပှၤလၢအဝဲန့ၣ်မ့ၢ်ဖျိထီၣ်ဝံၤန့ၣ် မ့ၢ်ယတၢ်ဆိကမိၣ်န့ၣ် ပတၢ်မုၢ်လၢ်ဝဲနီၤ မ့ၢ်ဆဲးထီၣ်က့ၤလံာ်စီဆှံကၠိ ဒ်သိးအခီပညီန့ၣ် LTH မ့ၢ် CTS မ့ၢ် PTS မ့ၢ်န့ၣ် အဝဲန့ၣ် အခီၣ်တဃာ်ကကျဲဝဲနီၤ. ဘၣ်မနုၤအဃိပတဲဒ်လဲၣ်န့ၣ် ယဲယထီၣ်လံာ်စီဆှံကၠိအခါစ့ၢ်ကီး ယခီၣ်တဃာ်တကျဲဘၣ်. ပတပာ်ဘူးလံာ်စီဆှံနီတဘျီဘၣ်. ပလဲၤထီၣ်တဘျီဃီန့ၣ် ပှၤသိၣ်လိပှၤလၢ PTS လွံၢ်တဘျီဃီနီၤ ပကၠိကဝံလီၤ ပတနၢ်ပၢၢ်တၢ်မနုၤဘၣ်လံဘၣ် တၢ်ဂ့ၢ်ဝဲန့ၣ်မး နကအိၣ်ဒၣ်နတဖးလံာ်စီဆှံပူၤဘၣ်. ပှၤလဲၤတုၤတဘျီဃီန့ၣ် စီၤပီလူးကွဲး စီၤပီလူးတကွဲး ပှၤခွဲးပျးဘျီ ပခိၣ်နူာ်ရှဲ နဃိလဲၣ် ပတနၢ်ပၢၢ်တၢ်မနုၤဘၣ်ဘၣ်. ကဲထီၣ်က့ၤ တၢ်ဝဲန့ၣ်အဃိဒီး အခဲအံၤ ပက့ၤကဒါက့ၤဆူ အဝဲန့ၣ်ဝဲနီၤ တၢ်ဖးလၢ် ဒီး ဖဲပကၠီၣ်ညါလီၤအဝဲန့ၣ်ဘျီဃီန့ၣ် ပှၤတနီၤသံကွၢ်ပှၤ ဟါ မင်းတို့ကျောင်း နောက်ပြန်သွားတယ်ပေါ့ အနောက်ပြန်ဆင်းတယ်ပေါ့နော် အဝဲသ့ၣ် အောက်ပြန်ဆင်းတယ် တဲလၢ အောက်ဆင်းသင့်လို့ဆင်းတယ်လို့ အခြေမခိုင်ခဲ့ရင် အပေါ်တက်ရ အရမ်းခက်တယ်ပေါ့နော် ပတဲဒ်န့ၣ်. ဆိုတော့ အခဲအံၤ ပက့ၤလီၤက့ၤတၢ်ဖးလၢ် ပက့ၤက့ၤ root အဝဲန့ၣ်ဝံၤဘၣ် ပကဆိကမိၣ်က့ၤလၢတၢ်ဖီခိၣ်တစဲး အဝဲန့ၣ်မ့ၢ်ဝဲဒၣ် ဆိုတော့ အဝဲန့ၣ်အဃိန့ၣ် တၢ်အိၣ်ဖှိၣ်သရၣ်အတၢ်မၤန့ၣ် စီၤပီလူးတဲဝဲဒၣ် သိၣ်လိတၢ်, အနီၢ်ကစၢ်စ့ၢ်ကီး သိၣ်လိတၢ်. အဝဲန့ၣ်အဃိန့ၣ် အဝဲအံၤ ပထံၣ်ဘၣ်နီၤ. အဝဲအံၤဟံးဃာ်လၢက့ၤခါစရီကျိာ်, မ့မ့ၢ် Doctor Macy အကျိာ်ထံဒုတဲဝဲဒၣ်, ဒီးအဝဲဒၣ်ဟ့ၣ်ပှၤတၢ်မၢဖိတနီၤ, ဝံတနီၤ, ပှၤလဲၤစံၣ်တဲၤတဲလီၤတၢ်သးခုကစီၣ်တနီၤ, ပှၤကွၢ်တၢ်တနီၤ, ဒီးသရၣ်သိၣ်လိတၢ်တနီၤ. ဖဲအံၤဒုး က့ၤခါစရီကျိာ်ဒုး အဝဲသုးက့ၤလၢတၢ်အိၣ်ဖှိၣ်သရၣ်, ဒီးဖဲအံၤဒုး လၢ Doctor Macy အကျိာ်ဒုးတဲဝဲဒၣ်လၢ ပှၤကွၢ်တၢ်, ပှၤကွၢ်တၢ်. ဆိုတော့ အဝဲန့ၣ်အဃိမူကပတဲတ့ၢ်လံပသိးနီၤ, ပမ့ၢ်တဲလၢဖိစၢၤတၢ်မၤလိဒုး terminology ရှဲန့ၣ် ကဲထီၣ်ကဒါက့ၤ တၢ်သံကွၢ်ဖးဒိၣ်လၢပဝဲသ့ၣ်တဖၣ်အဂီၢ် တဂၤလၢ အတၢ်ဆိကမိၣ် တဂၤလၢအတၢ်ဆိကမိၣ်အဖီခိၣ်ဒုး အဝဲသ့ၣ်ဘၣ်ခဲလၢာ်လီၤ. ဘၣ်ဆၣ်သနာ်က့ မူကပတဲလၢ အဝဲအံၤဒုးကမ့ၢ်ဝဲဒၣ် just for knowledge စ့ၢ်ကီးန့ၣ်လီၤ. ဆိုတော့ အဝဲန့ၣ်အဃိန့ၣ် ပကဆဲးကွၢ်က့ၤ တၢ်မၢအဆိကတၢၢ်တၢ်ကတိၤတဖျၢၣ် တၢ်မၢဖိအခီပညီနီၤ. တၢ်မၢဖိအခီပညီန့ၣ် means a sent one, ပှၤတဂၤလၢအဘၣ်ဆှၢလီၤ, ဆှၢလီၤ. အဝဲန့ၣ်အဃိန့ၣ် ယ့ၣ်ၡူးန့ၣ် တုၤမ့ၢ်တၢ်မၢဖိသ့ၣ်တဖၣ်န့ၣ် အဝဲဆှၢလီၤဝဲဒၣ်လီၤ, မၢလီၤဝဲဒၣ် ကဘၣ်လဲၤတၢ်လီၤ. ဝံၤဒီး delegate မ့ၢ်ဝဲဒၣ် ကိုယ်စားလှယ် လီၤ. ကိုယ်စားလှယ် လၢယွၤအတၢ်သးခုကစီၣ်လီၤ. ဝံၤဒီး ambassador of Christ and his kingdom တုၤမ့ၢ်ပှၤတဂၤလၢ အစံးလီၤအသးလၢတၢ်မၢဖိလံန့ၣ် ကဘၣ်မ့ၢ်ဝဲဒၣ် သံတမန်, သံတမန် လၢကဘၣ်မ့ၢ်တၢ်မနုၤလဲၣ်, လၢယွၤအဘီအမုၢ်အဂီၢ်လီၤ. အမူဒါန့ၣ် တဘၣ်ဟးတဲတၢ်နါစိၤဘၣ်. ကဘၣ်မ့ၢ်ဝဲဒၣ် ဦးစားပေး န့ၣ် ယွၤအဘီအမုၢ်အဂီၢ်လီၤ. အဝဲန့ၣ်အဃိန့ၣ် မူကတလီၤဆီလၢပှၤမၤတၢ်သးခုကစီၣ်ဘၣ်အဝဲသ့ၣ်န့ၣ်. အဝဲန့ၣ်အဃိန့ၣ် ပကိးစ့ၢ်ကီးလၢအဝဲသ့ၣ်မ့ၢ်ပှၤမၤတၢ်သးခုကစီၣ်လီၤ. ဦးစားပေး တၢ်ယွၤအဘီအမုၢ်လီၤ. အဝဲန့ၣ်အဃိန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်ဒီး အဝဲသ့ၣ်နီၤဖးဝဲဒၣ်တၢ်မၢဖိခံဖုဘၣ်နီၤ. တၢတဖုဒုး ပသ့ၣ်ညါတ့ၢ်လံ, ပှၤအိၣ်လၢယ့ၣ်ၡူးခရံာ်အခီၣ်ထံး 12 ဂၤ, ယ့ၣ်ၡူးခရံာ်ကိးထီၣ်လိၤလိၤ, ယ့ၣ်ၡူးခရံာ်ကိးထီၣ်ဝဲဒၣ်လိၤလိၤ, အဝဲန့ၣ်ပထံၣ်ဘၣ်လၢ တၢ်မၢဖိ 12 ဂၤန့ၣ် ပထံၣ်ဘၣ်န့ၣ်လီၤ. အဝဲန့ၣ်အဃိန့ၣ် အဝဲဒုး မးသဲ 10 အဆၢဖိ 2 တုၤလၢ 4 န့ၣ် ပကဖးတစဲးမးနီၤ, မ့ၢ်တဖးလၢသ့လီၤမးန့ၣ် ပနၢ်ပၢၢ်သ့လၢ 12 ဂၤနီၤ. ဒီးအပှၤတၢ်မၢဖိခံဂၤန့ၣ် အမံၤမ့ၢ်အံၤ, အခီၣ်ထံးမ့ၢ်စီၤၡံမိၣ်ကိးဝဲလၢစီၤပ့းတရူး, ဒီးအဒီပုၢ်ဝဲၢ်စီၤအၤဒြ့, ဒီးစီၤစ့ဘဒဲအဖိခွါစီၤယၤကိာ်, အဒီပုၢ်ဝဲၢ်စီၤယိၤဟၣ်, စီၤဖံလံးပူး, ဒီးစီၤဘၤသလီမဲ, စီၤသိၤမး, ဒီးပှၤဃ့သွဲစီၤမးသဲ, စီၤအၤလဖဲအဖိခွါစီၤယၤကိာ်, ဒီးစီၤလ့ဘဲကိးဝဲအမံၤသီလၢစီၤသးဒ့, ပှၤကနၤဧၣ်ဖိစီၤၡံမိၣ်, ဒီးစီၤယူဒၤအံၣ်စကၤရိၣ် လၢအဟ့ၣ်လီၤကွံာ်စ့ၢ်ကီးအီၤလီၤ. အဝဲအံၤဒုးမ့ၢ်ဝဲဒၣ် ပှၤတၢ်မၢဖိလိၤလိၤစ့ၢ်ကီးန့ၣ်လီၤ. ဒ်သိးတၢ်မၢဖိခံကလုာ်တကလုာ်, အဝဲအံၤဒုး ပတဲသ့လၢစီၤပီလူး, စီၤပီလူးအနီၢ်ကစၢ်ဒၣ်ဝဲစ့ၢ်ကီး အဝဲ ဘၣ်တၢ်ဂ့ၢ်လီၤအီၤလၢတမ့ၢ်တၢ်မၢဖိဘၣ်နီၤ. ပမ့ၢ်ကွၢ်လၢကလၤတံ အဆၢဒိၣ် 1 ဖဲန့ၣ်န့ၣ် အနီၢ်ကစၢ်ဒၣ်ဝဲ ဘၣ်ဖြေရှင်းလီၤအသးလၢသးကဲထီၣ်တၢ်မၢဖိဒ်လဲၣ်, တၢ်ကဲထီၣ်တၢ်မၢဖိဒ်လဲၣ်. ကလၤတံ ဒီးပှၤအဝဲန့ၣ်အဃိန့ၣ် ဖဲပထံၣ်ဘၣ် ပှၤတၢ်မၢဖိ အဝဲစီၤပီလူးတၢ်ကတိၤဒၣ်ဝဲ ပှၤကညီဒုးကဲထီၣ်ဝဲတမ့ၢ်ဘၣ်. ဒီးကဲထီၣ်လၢပှၤကညီအစုပူၤတမ့ၢ်ဘၣ်. မ့ၢ်လၢယ့ၣ်ၡူးခရံာ်, ဒီးပၢ်ယွၤလၢအမၤဂၢၢ်ဆၢထၢၣ်က့ၤအီၤလၢတၢ်သံအစုပူၤ, ယၤစီၤပီလူး. အဝဲန့ၣ်မ့ၢ်ဝဲဒၣ် ပှၤယူဒၤခရံာ်ဖိလၢ အခီပညီန့ၣ် အတာ်တၢ်ဒီးစီၤပီလူး, စီၤပီလူးန့ၣ်တမ့ၢ်တၢ်မၢဖိဘၣ်. ဒီးပမ့ၢ်ကွၢ်လၢ အဝဲန့ၣ် မၤတၢ်အဆၢဒိၣ် 9 ဒီးကလၤတံအဆၢဒိၣ် 1 ဒီးတဆၢဒိၣ်န့ၣ် ပမ့ၢ်ကွၢ်န့ၣ် လၢမၤတၢ်အဆၢဒိၣ် 9 န့ၣ် ဖျါဒ်သိးစီၤပီလူးကဲထီၣ်ဝဲဒၣ် တၢ်မၢဖိတတုၤကလးနီၤ မ့ၢ်ဧါ. ထံၣ်ဝဲဒၣ်တၢ်မနုၤလဲၣ်, တၢ်ကဘီ, တၢ်ကဘီဝံၤဘျီဃီန့ၣ် မတၤဟဲလဲၣ်, စီၤအနၤနံ, ဒီးတၢ်မၢလီၤလၢကဘၣ်လဲၤဆူကျဲတၢ်ဘျၢ, နဘၣ်လဲၤကွၢ်ဃုာ်မတၤလဲၣ်, စီၤစီလူး, တၢ်မ့ၢ်စ့ၢ်ကီးစီၤစီလူး အဝဲကမၤတၢ်မနုၤလဲၣ်, ကဘါထုကဖၣ်ဆၢကတီၢ်. စီၤ ယွၤအသးစီဆှံနဲၣ်ဝဲဒၣ် စီၤအနၤနံလီၤတံၢ်လီၤဆဲး, ဝံၤတဘျီဃီန့ၣ် ဖဲန့ၣ် အဝဲ ဒုးကပီၤထီၣ် စီၤပီလူးအမဲာ်, ဝံၤဒီးဖဲလဲၣ်, ဖဲန့ၣ်န့ၣ် စီၤပီလူးန့ၣ် စးထီၣ်မၤတၢ်သးခုကစီၣ်တၢ်မၤန့ၣ်ပထံၣ်ဘၣ်. ဘၣ်ဆၣ်သနာ်က့လၢကလၤတံကဒီးတမျိုး, ကလၤတံကဒီးစီၤပီလူးတဲဝဲဒၣ် ဖဲအဝဲဖြေရှင်းဝဲဒၣ်အသးန့ၣ် တဲဝဲဒၣ် တုၤမ့ၢ်အဝဲကဲထီၣ် ပှၤခရံာ်ဖိတဘျီဃီန့ၣ် အဝဲမၤတၢ်သးခုကစီၣ်တၢ်မၤတဘျီဃီဧါ. တမၤဘၣ်. ဒီးပမ့ၢ်ကွၢ်လၢ ဖဲဒိးယတထၢနုာ်လၢၤဘၣ်နီၤ, ကလၤတံအဆၢဒိၣ် 1 ဖဲန့ၣ် 16, 17 ဖဲန့ၣ်လီၤန့ၣ်, အဝဲအဆိကတၢၢ်န့ၣ် စီၤပီလူးအနီၢ်ကစၢ်ဒၣ်တဲဝဲဒၣ် အဝဲလဲၤဆူကီၢ်ဖဲလဲၣ်, ကီၢ်ဟ့ရ့, အခီပညီတၢ်မနုၤလဲၣ်, ကီၢ်ဟ့ရ့ဝံၤဒီးအဝဲအိၣ်ဝဲဒၣ်ပှဲၤနံၣ်လဲၣ်, 3 နံၣ်, ဘၣ်မနုၤအဃိလဲၣ်. စီၤအဝဲသ့ၣ်တဖၣ်န့ၣ် တၢ်သံကွၢ်အိၣ်ထီၣ်, စီၤပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တဲဝဲဒၣ်လၢ စီၤပီလူးလဲၤဆူကီၢ်ဟ့ရ့န့ၣ် အဝဲန့ၣ်မ့ၢ်ဝဲဒၣ် မုၢ်ကအတၢ်ဘၣ်ထွဲအိၣ်ဒီးလၢ စီၤမိၤၡ့ ထံၣ်ဝဲဒၣ်တၢ်မနုၤလဲၣ်, သ့ၣ်တၢ်ဆူၣ်မဲာ်အူအီၣ်လီၤ, ဒီးကစၢၢ်ဝဲန့ၣ်. စီၤအဝဲန့ၣ်အဃိန့ၣ် စီၤပီလူးလဲၤဆူကစၢၢ်ဟ့ရ့တဘျီဃီန့ၣ် အဝဲအိၣ်ဝဲဒၣ် 3 နံၣ်စံးတၢ်န့ၣ် တၢ်မၢဖိသ့ၣ်တဖၣ်အိၣ်ဝဲဒၣ်လၢကစၢ်ခရံာ်အခီၣ်ထံးပှဲၤနံၣ်လဲၣ်, 3 နံၣ်. စီၤအဝဲလဲၤဆူကီၢ်ဟ့ရ့ဒီး Arabia ဘၣ်နီၤ, ဖဲန့ၣ်န့ၣ် ပှဲၤနံၣ်လဲၣ်, ကိးအီၤမ့ၢ် ယွၤတကိးအီၤလဲၣ်, ယွၤဃုထၢအီၤမ့ၢ်တဃုထၢလဲၣ်. ဖဲန့ၣ်န့ၣ် အဝဲမၤလိနၢ်ပၢၢ်က့ၤ ယ့ၣ်ၡူးခရံာ်အဂ့ၢ် ယွၤအကလုၢ်ကထါလီၤတံၢ်လီၤဆဲး, လီၤတံၢ်လီၤဆဲးဝံၤမး အဝဲဟဲက့ၤကဒါက့ၤဆူတၢ်မ့ၢ်စ့ၣ်, အဟဲက့ၤဆူ အဝဲန့ၣ်ဝ့ၢ်တၢ်စူၤ ဝံၤမးလဲၤဆူမတၤအိၣ်လဲၣ်, ယရူၤၡလ့ၣ်, လဲၤထံၣ်လီၤအသးလၢစီၤပ့းတရူးတ့ၢ်, စးထီၣ်ဝံၤမးလီၤ ဖဲန့ၣ်မး အဝဲမၤဝဲဒၣ် တၢ်သးခုကစီၣ်တၢ်မၤ. စီၤတၢ်လၢယအဲၣ်ဒိးတဲဖဲန့ၣ် စီၤပီလူးကကဲထီၣ်တၢ်မၢဖိအဂီၢ်န့ၣ် အဝဲမ့ၢ်ပှၤမၤနၢၤစိၤဧါ, တမၤနၢၤစိၤဘၣ်. ကတဲာ်ကတီၤအသး လီၤတံၢ်လီၤဆဲးန့ၣ် ပထံၣ်ဘၣ်. ဒီးအဝဲန့ၣ်အဃိန့ၣ် ပှၤပာ်ပနီၣ်အီၤဒ်သိးအဝဲမ့ၢ်တၢ်မနုၤလဲၣ်, တၢ်မၢဖိ, စီၤတၢ်ကလီကလီတမ့ၢ်ဘၣ်. အိၣ်ဒီးတၢ်လီၤတံၢ်လီၤဆဲးသ့ၣ်တဖၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ဖဲန့ၣ်စီၤဘၣ်နၤဘၣ် ဒီးအဝဲသ့ၣ်တဖၣ်စ့ၢ်ကီး ပထံၣ်ဘၣ် စီၤတၢ်မၢဖိသ့ၣ်တဖၣ်ဒုးအိၣ်အါမးအီၤနီၤ. စီၤဖဲန့ၣ် ယတၢ်တိာ်န့ၣ် အိၣ်ဒၣ်ပခွဲးပၠးလၢ တဘျီတခီၣ် ပတဲပှၤတနီၤတဲလီၤသးလၢတၢ်မၢဖိတၢ်မၢဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ် အိၣ်ဒီးတၢ်လီၤတံၢ်လီၤဆဲးလၢ ကကဲထီၣ်တၢ်မၢဖိသ့ၣ်တဖၣ်န့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်မၢဖိ. ကဲ အဝဲအံၤတၢ်သံကွၢ်အိၣ်ဒံးဧါ, တၢ်သံကွၢ်ဒီး တၢ်မၤပှဲၤဘၣ်နီၤ. ဖဲယအဲၣ်ဒိးဃ့ဝံသးစူၤ တံၤတၢ်ဘၣ်နီၤ, တံၤတၢ်အီၤလၢအ knowledge ပူၤအီၤ အဲၣ်ဒိးမၤပှဲၤဧါ, ဘၣ်ထွဲဒီးတၢ်မၢဖိ နမၤထဲလၢပှဲၤလၢတဘျီခီၣ်ဘၣ်အါနၤဒီး ပှၤဂၤအီၤ ပှၤဂၤအီၤ, သရၣ်ဒိၣ်အီၤအဲၣ်ဒိးမၤပှဲၤအိၣ်ဒံးဧါ. တၢ်မၢဖိနီၤ ဘၣ်မနုၤလဲၣ် ခဲအံၤတၢ်ဂ့ၢ်လိာ်သ့ၣ်တဖၣ်အိၣ်ထီၣ်လၢ ပှၤ အခဲအံၤန့ၣ် ယဲလၢယဟးကွၢ်လီၤ, ဟးကွၢ်ဒၣ် ဟးကနၣ် တၢ်ဂ့ၢ်လိာ် ယပျိာ်မးပျိာ်လီၤ. ဘၣ်ဆၣ်န့ၣ် အဝဲသ့ၣ်တၢ်ဂ့ၢ်လိာ်ဖီခိၣ်လၢပမၤန့ၢ် တၢ်ကူၣ်ဘၣ်ကူၣ်သ့ဒီး ပဃုဖးဘၣ်က့ၤလံာ်အါကံဘၣ်နီၤ, လံာ်အါကံအဝဲအံၤ. စီၤအဝဲအဃိန့ၣ် အခဲအံၤခဲခါဆၢကတီၢ်လၢတၢ်ဂ့ၢ်ဝဲအံၤဖီခိၣ်လၢပထံၣ်ဘၣ်တၢ်ဂ့ၢ်လိာ် တနီၤနီၤတဲဝဲဒၣ်လၢ တၢ်မၢဖိတအိၣ်လၢၤဘၣ်. ဘၣ်ဆၣ်သနာ်က့ ပတကဲတၢ်မၢဖိ, ပကဲတၢ်မၢဖိအကါဒိၣ်ဧါ. မ့မ့ၢ်ယၤဒိၣ်အကါဒိၣ် အဓိကပကမၤတၢ်မနုၤလဲၣ်. တၢ်သးခုကစီၣ်အတၢ်မၤန့ၣ် အဝဲမ့ၢ်တၢ်အကါဒိၣ်လီၤ. အဓိကပကဘၣ်မ့ၢ်ပှၤသ့ၣ်တဖၣ်လၢ အလီၣ်ဖျါထီၣ်ယွၤအတၢ်သးခုကစီၣ်န့ၣ် အဝဲမ့ၢ်တၢ်အကါဒိၣ်ဘၣ်နီၤ. စီၤ ယတၢ်ဆိကမိၣ်ဒုး တၢ်သံကွၢ်တအိၣ်လၢၤဘၣ်နီၤ. စီၤပမ့ၢ်ဆဲးဖးကဒံး အသီတခါဒုးမ့ၢ်ဝဲဒၣ်တၢ်အိၣ်ဖှိၣ်သရၣ်ဒီး အဝဲန့ၣ်သရၣ်သိၣ်လိတၢ် စီၤ nurturing ဝံၤဒီး guiding and feeding roles of these leaders အဝဲသ့ၣ်တဖၣ်န့ၣ် nurture ကဘၣ် ခီဖျိန့ၣ် nurture ရင့်ကျက်လာအောင် တၢ်မၢအခီဖျိန့ၣ် ပတၢ်အိၣ်ဖှိၣ်ဖိသ့ၣ်တဖၣ် ဒ်သိးကဒိၣ်တုာ်ခိၣ်ပှဲၤအဂီၢ်န့ၣ် အဝဲအံၤန့ၣ် တၢ်အိၣ်ဖှိၣ်သရၣ်အမူဒါဒီး ဝံၤဒီး guiding ဝံၤဒီး feeding ပဘၣ်ဒုးအီၣ်တၢ်. စီၤ တဘျီတခီၣ်ဆိကမိၣ် ပမ့ၢ်လၢ ပှၤမ့ၢ်ကွဲပှၤတနီၤနီၤဒီးတဘျီပလဲၤဆူတၢ်အိၣ်ဖှိၣ်ဒီး ပှၤမ့ၢ်မ့ၢ်သိၣ်လိတၢ်မး တၢ်ကတိၤလၢ အဝဲကမၣ်သ့သ့ဘၣ်နီၤ, ယမ့ၢ်ကမၣ်လၢဝံသးစူၤဘၣ်နီၤ, ပှၤတနီၤတ ပှၤဟဲဘါယွၤစၢ် ပှၤဟဲထီၣ်တၢ်မၤလိစၢ်မး, တၢ်မၤလိ သရၣ်ဧၢဒီး ယယီၣ်ဘၣ်ပသ့ၣ်နၤလီၤဒီး ပတၢ်အိၣ်ဖှိၣ်ဖိဟဲထီၣ်တၢ်မၤလိစၢ်ယံၤလီၤဒီး တၢ်ကတိၤတဖျၢၣ်န့ၣ် ဘၣ်ယၤတမုာ်ဘၣ်. သုအီၤတ ပှၤဟဲဒ်လဲၣ်ဂ့ၤဒ်လဲၣ်ဂ့ၤ ဟဲမၤလိတၢ်တမ့ၢ် ပှၤစၢ်အဃိဒီး ပတဲဒ်န့ၣ်အဃိန့ၣ် ပှၤလၢအဟဲအဂီၢ်န့ၣ် ကဲထီၣ်တၢ်မနုၤလဲၣ်. တမ့ၢ် ပှၤတဂၤဟဲလၢပမူဒါန့ၣ် ပကဘၣ် guide လီၤ တမ့ၢ်, ပှၤခံဂၤလၢပမူဒါန့ၣ် ကဘၣ် guide လီၤ တမ့ၢ်, ပှၤသၢဂၤလၢ ပကဘၣ် guide လီၤ. အဝဲန့ၣ်မ့ၢ်ဝဲဒၣ် သရၣ်အမူဒါလီၤ. ပှၤစၢ်အါန့ၣ် တမ့ၢ်ပတၢ်မၤဘၣ်. ပတၢ်မၤန့ၣ် တၢ်ဘၣ်မၤန့ၣ် မၤလီၤမ့ၢ်နီၤ. လီၢ်ကီၢ်တနီၤန့ၣ် စၢ်အဃိဒီး ပပာ်ပတုာ်ကွံာ်ဒီး ပှၤဟဲစှၤအဃိဒီး ပတမၤလၢၤဘၣ်ဒီး ဒီးအဝဲန့ၣ်အဃိန့ၣ် တၢ်ဝဲအံၤရှဲစ့ၢ်ကီး လီၤသးတမုာ်ဘၣ်နီၤ. အဝဲန့ၣ်အဃိန့ၣ် အခဲလၢာ်ဝဲပကီၢ်စီထံလံာ်စီဆှံကၠိ ပမ့ၢ်တဲန့ၣ် တၢ်တၤတၢ်ဒီးပှၤအိၣ်အါမးလီၤ. ဝဲပသရၣ်သမါရှဲန့ၣ် ပမ့ၢ်တဲန့ၣ်ဒုး ကမျၢၢ်သ့ၣ်တဖၣ်ဒုး အါမယၤဝဲနီၤ, အါတယၤဝဲ, ပဝဲပကျိာ်ကျါဒုး ပမၤနီၢ်ကီၢ်လီၤကွၢ်. ဘၣ်ဆၣ်သနာ်က့ တၢ်ဒုးတၢ်တဲဘၣ်မ့ၢ်အဝဲန့ၣ်အဃိဝဲ ပဘၣ်ဟံးန့ၢ် တၢ်ဂံၢ်တၢ်ဘါလၢပတဲမး ပကျိာ်ပကျါဒုး ပမၤနီၢ်ကီၢ်လီၤ. ဘၣ်ဆၣ်သနာ်က့ ပှၤအါတယၤဝဲဒီး ပမၤတဘၣ်ကစ့ၢ်ကီးဘၣ်. ဘၣ်ဆၣ်န့ၣ်ပတဲလၢ လၢခံ ပှၤမ့ၢ်အိၣ်တဂၤလၢပကသိၣ်လိလီၤ. မ့ၢ်တအိၣ်လၢၤဘၣ်မးလီၤ ပကပာ်ပတီၢ်ကွံာ်လီၤ. တမ့ၢ် ကစၢ်ယွၤ ပကပာ်လၢကစၢ်ယွၤတသူဝဲလၢၤဘၣ်န့ၣ်နီၤ. အဝဲန့ၣ်အဃိန့ၣ် တဂၤမ့ၢ်အိၣ်လၢၤ ဘၣ်မနုၤအဃိလဲၣ်န့ၣ် 2020 န့ၣ် ပကၠိဖိအါထီၣ်ဖဲဒုး 160 ညါ စးထီၣ်ဖဲန့ၣ်လီၤဂီၢ်န့ၣ် တၢ်တီၣ်တၢ်သဲ တၢ်ဟဲလီၤတဲာ် တၢ်လီၤတဲာ်လီၤ ကၠိဖိဆၢခီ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 တဘျီဂီၢ်န့ၣ် ပမ့ၢ်တဲလၢပူၤန့ၣ် ကၢ်လီၤကၢ်လီၤ တနံၤညါအိၣ်တ့ၢ် 60 ဘျဲၣ်, 60 ဘျဲၣ်လၢတနံၤညါကဖျိ 20 စိၤ ကအိၣ်တ့ၢ် 40 ဘျဲၣ်လီၤ. ကၢ်လီၤလီၤနီၤ. ကၢ်လီၤဘၣ်ဆၣ်သနာ်က့န့ၣ် ပှၤဟဲအိၣ်ဒံး, ပှၤဟဲအိၣ်အကါမကါန့ၣ် ဖုကွံာ်တနံၤ ပမၤ interview အခါန့ၣ် ပှၤဖဲအံၤလီၤ လဲၤထီၣ်ကီၢ်စီထံလံာ်စီဆှံကၠိ အါထီၣ်တက့ၢ် ပှၤမ့ၢ်ဟဲန့ၣ် ပှၤအဲၣ်ဒိးမၤမဲာ်သကိးမဲာ်, ပှၤအဲၣ်ဒိးမၤမဲာ်သကိးမဲာ်န့ၣ် ပှၤကၠိဖိတဂၤန့ၣ်လၢာ်ဆီ, လီၤဆီဒီး အိၣ်ဘၣ်လၢကမၤလိသးမဲာ်သကိးမဲာ်တဘျီ ဟဲထီၣ်ပကၠိပ interview လီၤဂီၢ်န့ၣ် ယသဘောကျအတၢ်စံးဆၢလီၤ. အတၢ်စံးဆၢန့ၣ်တဲဝဲဒၣ် ဘၣ်မနုၤအဃိနဃုထၢပကီၢ်စီထံလံာ်စီဆှံကၠိလဲၣ်, အဝဲလၢပှဲၤပှဲၤလံၤလံၤလီၤ. ယဟဲကွၢ်ဃုပသ့ၣ်ကၠိအါကံလီၤဒီး ကီၢ်စီထံလံာ်စီဆှံကၠိန့ၣ် ကၠိလၢအဘၣ်ကတၢၢ်အဃိပဃုထၢလီၤဒီး ရှဲလီၤ, ကၠိလၢအဘၣ်ကတၢၢ်အဃိသးဃုထၢဒီး တၢ်တခါလၢတၢ်ဒ်န့ၣ်လၢအိၣ်ဒံးမးန့ၣ် ဘၣ်ဆၣ်န့ၣ်က့ ပသးတမုာ်ဘၣ် တနံၤညါအံၤ ပတိထီၣ်ကၠိလၢတကလီၢ်ဘၣ်နီၤ, လၢညါပတၢ်ခံကလီၢ်, တနံၤခံကလီၢ်ဘၣ်ဆၣ်န့ၣ် တနံၤခံကလီၢ်ဒီးပတၢ်အဆၢတမ့ၢ် ခုကလဲၤတမ့ၢ်တၢ်မနုၤ တနံၤညါအံၤပတိထီၣ်တကလီၢ် ပတၢ်သၢကလီၢ် ဒီးပတဲဘၣ်တနံၤညါအံၤဒ်ပကတိထီၣ်ကၠိလၢဖိလီၤနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤနီၤ ပတဲ ပှၤအါဂ့ၤစှၤဂ့ၤန့ၣ် ကစၢ်ယွၤသူပှၤလၢ တၢ်အါတၢ်စှၤလီၤ. ပမူဒါန့ၣ် ပကဘၣ်မၤန့ၣ် ပဘၣ်မၤလီၤ. စီၤအဝဲန့ၣ်မ့ၢ်ဝဲဒၣ်သရၣ် ဒီးတၢ်အိၣ်ဖှိၣ်သရၣ်အတၢ်မၤန့ၣ်လီၤ. စီၤပှၤကွၢ်တၢ် ဖဲအံၤန့ၣ် ပှၤကွၢ်တၢ်န့ၣ် တနီၤနီၤကိးဝဲဒၣ် overseer တနီၤနီၤကိးဝဲဒၣ် bishop တနီၤနီၤကိးဝဲဒၣ် elders အဝဲန့ၣ်မ့ၢ်ဝဲဒၣ်ပှၤကွၢ်တၢ်မ့ၢ်နီၤ. ပှၤကွၢ်တၢ် overseer, bishop, elders ဒ်လဲၣ်ဂ့ၤဒ်လဲၣ်ဂ့ၤ, ဖဲအံၤဒုး အခဲအံၤဒုး ပှၤကွၢ်တၢ်အဝဲဒုး ပတၢ်ကတိၤဒုး ပတသူဘၣ်နီၤ, ပသူအါလၢ position တၢ်ရှဲဧါ, ဒီးဖဲန့ၣ် elders ရှဲကပာ်ဘၣ်နီၤ. တၢ်လီၢ်ခံဖဲန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် 1 တံၤမသ့း အဆၢဒိၣ် 3 အဆၢဖိ 1 တုၤလၢ 2 န့ၣ်, တၢ်ကတိၤလၢအမ့ၢ်အတီတထံၣ်မ့ၢ်အအံၤ, ပှၤတဂၤဂၤမ့ၢ်ဆၢကဲထီၣ်လၢပှၤကွၢ်တၢ်ဒီး မ့ၢ်အဆၢမၤတၢ်လၢအဂ့ၤတမံၤလီၤ. မၤသးဒ်န့ၣ်ဒီးပှၤကွၢ်တၢ်န့ၣ်ဘၣ် မ့ၢ်ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်. စရီအဝဲအံၤခီပညီမ့ၢ်တၢ်မနုၤလဲၣ်. တၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်န့ၣ် ကမ့ၢ်ပှၤ, ပမ့ၢ်တဲလၢပကျိာ်န့ၣ် ကဘၣ်မ့ၢ်ပှၤစီဆှံလဲၣ်နီၤ. မူကပမၤလိတ့ၢ်လံစီၤပီလူးအတၢ်ကတိၤဖီခိၣ်န့ၣ် တၢ်ပာ်ဒ့ၣ်ပာ်ကမၣ်အလိၤတအိၣ်အခီပညီန့ၣ်မ့ၢ်ဝဲဒၣ် ပှၤစီဆှံ. အဝဲဒုးစီၤပီလူးဖဲအံၤက့ၤသူက့ၤလၢ တၢ်ပာ်တၢ်ကမၣ်အလိၤအလီၢ်တအိၣ်ဘၣ်. ပှၤအိၣ်ဒီးအမါတဂၤဧိၤ, ပှၤခိးအသး, ပှၤပာ်အသးတပှၢ်ပှၢ်, ပှၤအကဒုလီၤတံၢ်, ပှၤအဲၣ်ပှၤတမှံၤ, ပှၤသိၣ်လိတၢ်သ့လီၤ. အတၢ်ဖံးတၢ်မၤဒုးအါနီၢ်ကီၢ်လီၤ. စရီအဓိကဒုး main ဒုးဖဲန့ၣ် စီၤပီလူးတဲဝဲဒၣ်လၢ တၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ် အဝဲ main လီၤ. ဝံၤဒီး တၢ်ဖီလာ်န့ၣ် တၢ်ပာ်တၢ်ကမၣ်အလိၤလၢတၢ်မနုၤရှဲကဘၣ်မ့ၢ်လဲၣ်န့ၣ် တအိၣ်တဂ့ၤန့ၣ် ဆီန့ၣ်အမါကဘၣ်အိၣ်တဂၤလီၤ. ခိးအသးကဘၣ်သ့, ပှၤပာ်အသးတပှၢ်ပှၢ်, ပှၤကဒုလီၤတံၢ်, ဒီးပှၤအဲၣ်ပှၤတမှံၤ, ဒီးပှၤသိၣ်လိတၢ်, တၢ်ဝဲရှဲကဘၣ်လၢပှဲၤဘၣ်နီၤ. အဝဲတဲဝဲဒၣ်ဒ်န့ၣ်, ဒီးတမ့ၢ်ဘၣ်ပှၤအိၣ်လၢစပံးထံးအဃၢၤ, ဒီးပှၤတီၢ်တၢ်ဘၣ်, မ့ၢ်ပှၤပာ်အသးခုခုမုၢ်မုၢ်, ပှၤတအ့ၣ်လိာ်ဆိးက့ဘၣ်, ပှၤအသးတကွံစ့လၢအလၤကပီၤတအိၣ်ဘၣ်. စီၤတၢ်လၢမဲာ်ညါခါန့ၣ် ပမၤလိတ့ၢ်လံ, ပှၤစံၣ်ညီၣ်ကွီၢ်သ့ၣ်တဖၣ်အဂ့ၢ်ပထံၣ်ဘၣ်, ပှၤလၢအစံၣ်ညီၣ်အဟံၣ်ဒၣ်ဝဲ ဂ့ၤဂ့ၤဘၣ်ဘၣ်, ပှၤလၢအသိၣ်အနၢၤအဖိအလံၤ, အိၣ်ဒီးအသူၣ်ဂၢၢ်အသးအကျၢၤခဲလၢာ်လီၤ. ဖဲအံၤန့ၣ် စီၤပီလူးတဲဝဲနီၤ, ပှၤလၢအစံၣ်ညီၣ်အဟံၣ်ဒၣ်ဝဲ ဂ့ၤဂ့ၤဘၣ်ဘၣ်, တၢ်ကတိၤတဖျၢၣ်အံၤတဘျီတခီၣ် က့ၤသ့ၣ်နီၣ်ထီၣ် ဒုးသ့ၣ်နီၣ်ထီၣ်က့ၤပှၤမ့ၢ်နီၤ. အခဲအံၤယၤဒီးယသရၣ်မုၣ်, ယသ့ၣ်နီၣ်ထီၣ်က့ၤယသရၣ်မုၣ်အတၢ်လဲၤခီဖျိ, ဖဲယထီၣ်ဝဲဒၣ် ကၠိလၢ Philippines ခါန့ၣ် အဝဲဘၣ်အိၣ်တ့ၢ်လၢအဖိဘၣ်. ဖိဝံၤဒီးဖဲန့ၣ်အခါန့ၣ် အဝဲမၤတၢ်သးခုကစီၣ်တၢ်မၤအဃိဒီး မၤ 100 တၢ်လၢမိၢ်ဆၢန့ၣ် မၤ 100% သ့လၢၤဧါ တသ့လၢၤဘၣ်နီၤ, တမ့ၢ်. စီၤမိၢ်လၢ အိၣ်လၢတၢ်သးခုကစီၣ်အပျီဒီး ခီဖျိလၢဖိဆံးအိၣ်ဒီး မၤတပှဲၤလၢၤဘၣ်အမူဒါ, မၤလၢပှဲၤအမူဒါ 100% တသ့လၢၤအဃိန့ၣ် အဝဲသ့ၣ် feeling န့ၣ် ကဟဲဒ်လဲၣ်. သရၣ်မုၣ်ဆၢထၢၣ်ကသ့ၣ်ညါလီၤ, တၢ်ဝဲတတၢ်လဲၣ်, တၢ်လီၤနီၤ. တဘျီတခီၣ်အ feeling တၢ် ယသရၣ်မုၣ်လၢအ feeling တၢ် ဘၣ်ဆၣ်သနာ်က့လၢခံယဟးဃုဖးလံာ်လဲၣ်ခါန့ၣ် ယဒိးန့ၢ်က့ၤတၢ်ဂံၢ်တၢ်ဘါဖးဒိၣ်တခါ, အဝဲဒုး RE အလံာ်ဘၣ်နီၤ, တၢ်လၢပလုၢ်ဒူၣ်ဒိၣ်ထီၣ်ပဖိလၢယွၤအတၢ်ဘၣ်သးအကျဲစ့ၢ်ကီး အဝဲန့ၣ်မ့ၢ်ဝဲဒၣ် တၢ်သးခုကစီၣ်ဖးဒိၣ်တခါလီၤ. တဘျီတခီၣ်ပဟးလၢတၢ်ချၢ ပစံၣ်တဲၤတဲလီၤတၢ်မၤ ပဆိကမိၣ်လၢတၢ်သးခုကစီၣ်လီၤ. ဘၣ်ဆၣ်လၢနအိၣ်လၢနဟံၣ်ဃီဒီး ဖဲအံၤစီၤပီလူးတဲဝဲဒၣ် အစံၣ်ညီၣ်အဟံၣ်ဒၣ်ဝဲတၢ်မနုၤလဲၣ်, ဂ့ၤဂ့ၤ, ဒီးသိၣ်နၢၤအဖိအလံၤ. အဝဲန့ၣ်အဃိန့ၣ် တဘျီတခီၣ်ပဟးတၢ်ချၢဝံၤဒီး ပသးပ့ၤနီၣ်ကွံာ်မတၤလဲၣ်, ပဖိပလံၤ. ပဖိပလံၤတဘျီဃီန့ၣ် အဝဲအံၤန့ၣ် ပသးပ့ၤနီၣ်က့ၤ ပဖိပလံၤစ့ၢ်ကီးအဝဲအံၤန့ၣ် ပလ့လံာ်ဆူၣ်က့ၤတၢ်မနုၤလဲၣ်, တၢ်သးခုကစီၣ်တခါလီၤ. အဝဲန့ၣ်အဃိယတဲယသရၣ်မုၣ်, အခဲအံၤနကွၢ်ဖိဆံးစ့ၢ်ကီး အဝဲမ့ၢ်ဝဲဒၣ်တၢ်မနုၤလဲၣ်, တၢ်သးခုကစီၣ်ဖးဒိၣ်တခါလီၤ. မိၢ်သ့ၣ်တဖၣ်န့ၣ် မၤတၢ်သးခုကစီၣ်လၢတၢ်လီၢ်ဖဲလဲၣ်, ဟံၣ်ပူၤ. ဝဲပမၤဒ်သိးအဝဲသ့ၣ်သ့ဧါ. ဝဲပဟ့ၣ်က့ၤဖိမံကလၢ်လီၤ, ဖိမံလီၤက့ၤဒၣ်ပကလၢ်တၢ်လီၤ. မိၢ်ဆဲ အဝံသးစူၤ အဝဲစီၤပီလူး က့ၤ balance က့ၤပထံၣ်ဘၣ်, က့ၤ balance က့ၤ, တဘျီတခီၣ်သးဆံးအလီၢ်တအိၣ်ဘၣ်. အဝဲန့ၣ် ပဟံၣ်ဒၣ်ဝဲဂ့ၤဂ့ၤဘၣ်, ပစံၣ်ညီၣ်ပဟံၣ်ဒၣ်ဝဲဂ့ၤဂ့ၤဘၣ်န့ၣ် အဝဲပမၤတဘၣ်. ယတဲရှဲရှဲလီၤ. ပမၤတဘၣ်ထဲသိးမိၢ်ဆဲဘၣ်. မ့ၢ်ဧါ, ဘၣ်ဆဲ မၤဘၣ် တဘၣ်ဘၣ်, အိၣ်ဒၣ်ပကဘၣ်ဟ့ၣ်ဂံၢ်ဟ့ၣ်ဘါက့ၤပမၤလီၤ. အဝဲန့ၣ် သုမၤတၢ်သးခုကစီၣ်အဒိၣ်ကတၢၢ် ဒိၣ်န့ၢ်ပဝဲသ့ၣ်တဖၣ်လီၤ. ဒိၣ်န့ၢ်ပဝဲသ့ၣ်တဖၣ်လီၤ. အဝဲန့ၣ်အဃိန့ၣ် အခဲအံၤယသရၣ်မုၣ်တဲတၢ်ဖးလံာ်တချုးဘၣ်. အဝဲန့ၣ်အဃိန့ၣ် ပှၤမ့ၢ်ကွဲသးန့ၣ် တၢ်တအဲၣ် ခီမ့ၢ် အဝဲသ့ၣ်အၢၣ်လီၤဒူဒူတဘူၣ်ဘၣ်. ခီမ့ၢ်န့ၣ် အဝဲသ့ၣ် ဘၣ်သူၣ်ကျဲၤတၢ်လၢဟံၣ်, တၢ်သးခုကစီၣ်ဖးဒိၣ်န့ၣ်အိၣ်လၢပဝဲပူၤ ပဟံၣ်ပူၤ. စရီအဝဲန့ၣ်အဃိန့ၣ် ပာ်ဟးတၢ်ချၢ မၤတၢ်သးခုကစီၣ်န့ၣ် မိၢ်စ့ၢ်ကီးအိၣ်လၢဟံၣ်ပူၤ မၤတၢ်မနုၤလဲၣ်, တၢ်သးခုကစီၣ် ဒီးအဝဲအံၤကဲထီၣ်က့ၤ balance. အဝဲန့ၣ်အဃိန့ၣ် ယကးလီၤဆီပီလူးအတၢ်သိၣ်လိန့ၣ် ဒီးတဲဝဲဒၣ် စံၣ်ညီၣ်အဟံၣ်ဒၣ်ဝဲဂ့ၤဂ့ၤဘၣ်ဘၣ် လၢသိၣ်နဲအဖိလံၤ, ဒီးအသူၣ်ဂၢၢ်သးကျၢၤခဲလၢာ်လီၤ. မိၢ်သူၣ်ဂၢၢ်သးကျၢၤမ့ၢ်ပၢ်သူၣ်ဂၢၢ်သးကျၢၤလဲၣ်. မိၢ်, ယဖိမံဆါန့ၣ် လီၤဂီၤ ယတဂုာ်, အဝဲအ့စ့စ့ပူၤလီၤ. သ့ၣ်ညါဖိဂ့ၤ, သ့ၣ်ညါတၢ်အိၣ်သး, လီၤဂီၤန့ၣ် ဝဲပအဲၣ်ဒိးကဒံကဒါထီၣ်လံ တၢ်မနုၤတၢ်မနုၤ အဝဲသ့ၣ်တဖၣ်န့ၣ် အ့စ့စ့လီၤ. စရီအဝဲန့ၣ်မ့ၢ်ဝဲဒၣ် overseer ပှၤကွၢ်တၢ် bishop, elders အတၢ်ဂ့ၢ်အကျါအဝဲန့ၣ်ပာ်လီၤ. အဂ့ၢ်ဒ်အံၤ, ပှၤဂ့ၤစံၣ်ညီၣ်အဟံၣ်ဒၣ်ဝဲ ဒ်လဲၣ်ဒ်လဲၣ်န့ၣ် မ့ၢ်တသ့ၣ်ညါဘၣ်ဒီး ကွၢ်ယွၤအတၢ်အိၣ်ဖှိၣ်ကသ့ဒ်လဲၣ်. စီၤပီလူးတၢ်ကတိၤပျ့တစဲးနီၤ, မ့ၢ်ဧါ. နကစၢ်ဟံၣ်ဖိဃီဖိမး, နကစၢ်နဖိနလံၤမး, နစံၣ်ညီၣ် မ့ၢ်တသ့ဘၣ်န့ၣ် နကွၢ်တၢ်အိၣ်ဖှိၣ်ကသ့ဒ်လဲၣ်. တၢ်ကတိၤဝဲန့ၣ် အဝဲန့ၣ်အဃိန့ၣ် တဘျီဃီယတဲမး, ယဖိခွါန့ၣ် ဆံးဆံးခါလီၤက့ၤသးကၢ်, လီၤက့ၤကၢ်ဝဲန့ၣ်တဲ, တၢ်ခါဒ်ယဘၣ်ထးထီၣ်ကွံာ်, ယဘၣ်ထးထီၣ်ကွံာ်လၢ တၢ်သိၣ်လိလံာ်စီဆှံကၠိအပူၤလီၤအသိး, တဘျီဃီပမ့ၢ်တၢ်လဲၤတၢ်လီၤ တၢ်ကစီၣ်ပှၤကွဲးဝဲလံန့ၣ် လၢတၢ်လီၤက့ၤသးတဝံၤဒံးဘၣ်. ဟးကၢ်နၤ လၢန့ၣ်အပှၤခိးဝဲလံ. တဘျီတခီၣ် ပဘၣ်စံၣ်တဲၤတဲလီၤ ပဘၣ်ကျးပထူ, ဘျီထီၣ် အန့ၣ်တဘျီဃီ ယတၢ်ဂံၢ်စၢ်လၢပာ်, ယတၢ်ဂံၢ်စၢ်တဘျီဃီ ပတၢ်လၢတၢ်ဖျီတခါညီ, အန့ၣ်အနၤတဘျီဃီန့ၣ် ဟံၣ်ဖိဃီဖိတဘၣ်လီၢ်ဘၣ်စးဘၣ် မ့ၢ်ဘၣ်တဲတတီန့ၣ်. အဝဲန့ၣ်အဃိန့ၣ် ယဆဲးလီၤဖိဆူသရၣ်ဒိၣ်, သရၣ်ဒိၣ်ဝံသးစူၤလီၤ တနၤညါအံၤဒိၣ် တဟဲခဲမုၢ်ဆ့ၣ် ယတဟဲတုၤလၢၤဘၣ်. ဘျီဃီန့ၣ် ယမါကလးပသံယၤ, ဒီးယတဲမး, တၢ်လၢအဆင်တပြေဖဲအံၤဒီး ယကဘၣ်လဲၤဟ့ၣ်ဂံၢ်ဟ့ၣ်ဘါဟံၣ်ဖိဃီဖိအသီတဒူၣ်ဧါ, လိၤဧါ. ယဲယဂီၢ်တလိၤဘၣ်ယၤဘၣ်. ယဲတလိၤဘၣ် ယမ့ၢ် cancel ကွံာ်ဒုး ကဂ့ၤဒိၣ်အီၤနီၤ, ပှၤကဂ့ၤဒိၣ်န့ၣ်ယၤတဂၤကအိၣ်ဒံး. အဝဲန့ၣ်အဃိန့ၣ် ယ cancel ကွံာ်ဒုဒုလီၤ သရၣ်ဒိၣ်, ယတၢ်တကဆှီလၢၤဘၣ်. အဝဲန့ၣ်အဃိန့ၣ် ယဘၣ်က့ၤဖံးက့ၤလၢတၢ်ဝဲ, ယဟံၣ်ဃီမး, ယသူၣ်ကျဲတၢ်မံတသ့ဘၣ်လံန့ၣ် ယကလဲၤဟ့ၣ်ဂံၢ်ဟ့ၣ်ဘါယပှၤဂီၢ်မုၢ်ဒ်လဲၣ်. မ့ၢ်ဧါ. ဆိုတော့ foundation န့ၣ်အိၣ်လၢဖဲလဲၣ်. ပဟံၣ်လီၤ. ပဟံၣ်လီၤ အဝဲအံၤမ့ၢ်တၢ်အကါဒိၣ်ကတၢၢ်လီၤ. အဝဲန့ၣ်အဃိန့ၣ် အခဲအံၤ တဘျီတခီၣ်မ့ၢ်နီၤ, လၢညါယတထီၣ်ပှၤဒံးအခါန့ၣ် ပမၤသကိးတၢ်အကၠိန့ၣ် တဘျီတခီၣ် ပသရၣ်သမါလၢအိၣ်လၢဟံၣ်ဃီဆဲ အမူဒါမံတလၢပှဲၤန့ၣ် ယမ့ၢ်ဘၣ်အၢၣ်လီၤလီၤတံၢ်လီၤဆဲန့ၣ် ယအဲၣ်ဒိးပာ်ဒံးပာ်ကမၣ်အဝဲသ့ၣ်, အဝဲတီတီလီၤ. ပှၤကျါကဲထီၣ်ဒ်လဲၣ်, ကဲသရၣ်ဝဲ, ဘၣ်ဆၣ်န့ၣ် တုၤမ့ၢ်နအိၣ်ဒီးဟံၣ်ဃီနဖိလီၤဂီၢ်န့ၣ် ဟဲအ့ၣ် ကိုယ်ချင်းစာတရား ဆဲန့ၣ် ဟဲဝးနုာ်ဖဲလဲၣ်ဖဲလဲၣ်မးတသ့ၣ်ညါလၢၤဘၣ်. ကိုယ်ချင်းစာ သ့ပသ့တၢ်, သ့ပသ့တၢ်မူကတၢ်ဂ့ၢ်အဝဲန့ၣ်တဖၣ်, စီၤအဝဲန့ၣ်အဃိန့ၣ် overseer, bishop, elders, ပမ့ၢ်ပှၤမၤတၢ်သးခုကစီၣ်တၢ်မၤလီၤ. ဘၣ်ဆၣ်သနာ်က့ ပ basis လၢဟံၣ်ဖိဃီဖိစ့ၢ်ကီး မ့ၢ်တၢ်အကါဒိၣ်ကတၢၢ်န့ၣ် ဖဲအံၤစီၤပီလူးသိၣ်လိပှၤစ့ၢ်ကီးလီၤ. တမ့ၢ်ဘၣ်ခီမ့ၢ်န့ၣ် ပတၢ်အိၣ်မူသကဲးပဝးဂ့ၤလံမ့ၢ်, ပှၤပာ်ဒိၣ်ပှၤလံမ့ၢ်, ဘၣ်ဆၣ်သနာ်က့ ပဟံၣ်ဖိဃီဖိစ့ၢ်ကီး ကဘၣ်မ့ၢ်ပှၤသ့ၣ်တဖၣ်လၢအပာ်ဒိၣ်ပှၤအဂီၢ်နီၤ. အဝဲန့ၣ်အဃိန့ၣ် ယဲဒုး ယသိၣ်လိယဖိခွါလီၤ. တၢ်ဆိၣ်ဂ့ၤန့ၣ်အကါဒိၣ်ကတၢၢ်လီၤ. ဒီးယကဲထီၣ်ဒ်အံၤန့ၣ် ယဖျဲးအဃိတမ့ၢ်ဘၣ်. ကစၢ်ယွၤဆိၣ်ဂ့ၤယၤလိၤလိၤလီၤ ယတဲန့ၣ်, တဆီတဆီန့ၣ် ယတဖးဘၣ်လံ. အသရၣ်ဒိၣ်ဒီးဝဲန့ၣ် ပသ့ၣ်ညါအဂ့ၤကတၢၢ်လီၤ. ပထီၣ်ကၠိအခါန့ၣ် ပတဖျဲးဘၣ်. ယဟးဖံး entrance န့ၣ် မ့ၢ်ဘၣ်တဲန့ၣ် ယတၢ်ဂုာ်ကျဲးစၢးတပာ်ဘၣ်. ကပ်ပါ ကပ်ပါ ကပ်ပါလီၤ. ကစၢ်ယွၤယူယၤအဃိဒီး ယပာ်ထွဲ ယပာ်ထွဲဒီး အဝဲန့ၣ် ယပလၢၢ်ဘၣ်က့ၤ ကစၢ်ယွၤဆိၣ်ဂ့ၤယၤ. ဘၣ်ဆၣ်သနာ်က့ ကစၢ်ယွၤကဆိၣ်ဂ့ၤပှၤအဂီၢ်စ့ၢ်ကီး ဝဲပဟ့ၣ် ပဘၣ်ဟ့ၣ်တၢ်မနုၤလဲၣ်. တၢ်ဒိကနၣ်. ဒီး အခဲအံၤ ပမ့ၢ်တဲပသရၣ်ဒိၣ်စ့ၢ်ကီး အဝဲဒိကနၣ်အမိၢ်အကလုၢ်အဃိ အခဲအံၤကဲထီၣ်ဒ်အံၤန့ၣ် ယမ့ၢ်တဲဒ်အံၤ အဝဲကသမၢဘၣ်နီၤ. ပဒိကနၣ်ဘၣ် ပမိၢ်ပပၢ်အတၢ်နဲၣ်ကျဲဖိတစဲးအဃိန့ၣ် ယတဲတစဲးလီၤ. လီၤဂီၢ်ယဆိကမိၣ် ယမ့ၢ်ဒိကနၣ်ဖဲအါယၤဖဲအါန့ၣ် ယကဘၣ်ဆိၣ်ဂ့ၤဒိၣ်န့ၢ်အဃိန့ၣ် ယလဲၤဒိကနၣ်ဘၣ်တစဲးဖိလီၤ. တစဲးအဃိန့ၣ် ယဘၣ်ဆိၣ်ဂ့ၤဒ်အံၤ အဝဲန့ၣ်အဃိ ယတဲယဖိခွါ, ဖိခွါ, တၢ်အကါဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်ဒိကနၣ်. နမ့ၢ်ဒိကနၣ်မ့ၢ်သ့လံန့ၣ် တၢ်ဆိၣ်ဂ့ၤန့ၣ်ပိာ်ထီၣ်လီၤ. အဝဲယတဲအထံၣ်လီၤ. အဝဲန့ၣ်ဒုး နောက်ပိုင်းဒီးအဝဲပိုင်းလီၤနီၤ. ဘၣ်ဆၣ်သနာ်က့ ပသရီန့ၢ်န့ၢ်အီၤ တၢ်သးခုကစီၣ်အသးလၢအဝဲသ့ၣ်အပူၤ. ဒီးအဝဲန့ၣ်အဃိန့ၣ် တၢ်မုာ်ဘၣ်ယၤတခါန့ၣ်အခံ ယစံးဘျုးကစၢ်ယွၤ တဘျီဂီၢ်ပတဲလၢ ပသိၣ်လိတၢ်လၢ Zoom, Zoom, Zoom မး အခဲယသိၣ်လိတၢ် Zoom ခီန့ၣ် တဘျီဃီယဖိခွါန့ၣ် ဆ့ၣ်နီၤဒိကနၣ်လၢတၢ်ကပၤ, မ့ၢ်သိၣ်လိလံာ်စီဆှံကၠိဖိလၢဒိကနၣ်တၢ်, ဘျီဃီန့ၣ် အခိၣ်နူာ်ပူၤန့ၣ် ဝၤနုာ်မနုၤညါ ယတပာ်သးဘၣ်. တဘျီဃီယမ့ၢ်သံကွၢ်ပှၤကၠိဖိလီၤန့ၣ် အဝဲစံးဆၢပသ့တၢ်လၢတၢ်လီၢ်ခံခဲလၢာ်ခဲဆ့, ဒီးတဲဝဲဒၣ် ဟ့ၣ်နပှၤကၠိဖိ ယမ့ၢ်တသ့ၣ်တန့ၣ်ထွဲယၤ, အဝဲပာ်ထီၣ်ထီအသး, ပာ်ထီၣ်ထီအသး, အဝဲန့ၣ်အဃိန့ၣ် အိၣ်ဝံနံၤအိၣ်ဝံနံၤ ပမ့ၢ်သိၣ်လိလံာ်စီဆှံဒီး အဝဲသ့ၣ်ဒီပုၢ်ဝဲၢ်ခံဂၤအိၣ်တၢ်လီၢ်ခံ, ဝဲဒၣ်ပဘၣ်ပျၢ်ဂၤ အဝဲသ့ၣ်ဂဲၤတၢ်လီၢ်ခံစ့ၢ်ကီး, ဘၣ်ဆၣ်နာ်က့ ယွၤအကလုၢ်ကထါ နုာ်လီၤက့ၤလၢအဝဲသ့ၣ်အပူၤန့ၣ် ပထံၣ်ဘၣ်. ဒီးအဝဲန့ၣ်အဃိန့ၣ် တဘျီတခီၣ် ပဟဲတၢ်ဘါအကၠိန့ၣ် ပတအဲၣ်ဒိးဟဲကိးပှၤဖိသၣ်ဘၣ်တၢ် အိၣ်ဆဲန့ၣ် ယတၢ်ဆိကမိၣ်ဒုး ယတၢ်ထံၣ်ပူၤန့ၣ်ဒုး ကလိၣ်တစဲးဧါ. အဝဲသ့ၣ်အခိၣ်နူာ်ပူၤန့ၣ် တဘျီကီၢ်ဂဲၤလီၤ. ယဖိခွါန့ၣ် လဲၤန့ၣ်မး တဃံတဃၣ် အဝဲထီၣ်ကၠိမး တဃံတဃၣ်လီၤ. တၢ်မဲာ်စပွဲပူၤန့ၣ် တၢ်အပှဲၤလီၤ. နလဲၤပျဲကွံာ်တၢ်လိာ်ကွဲခဲလၢာ်တဘျီဃီန့ၣ် ဂဲၤလၢအစုခံခီလီၤ. တဃံတဃၣ်. ဘၣ်ဆၣ်နာ်က့ လဲၤဘါယွၤလၢတဃံတဃၣ်လၢ ဟဲက့ၤသံကွၢ်တဘျီဃီန့ၣ် တဝာ်နုာ်ခဲလၢာ်နာ်က့ main point တနီၤနီၤန့ၣ် အဝဲသ့ၣ်မၤန့ၣ် ဆိုတော့ ပဘၣ်သရိနုာ်န့ၢ်အီၤ, သရိနုာ်န့ၢ်အီၤ ယွၤကလုၢ်ကထါ အဝဲအခီၣ်ထံး အဝဲန့ၣ်မ့ၢ်ဝဲဒၣ် overseer, bishop. အဝဲန့ၣ်အဃိ ယ့ၣ်ၡူးတဲဘၣ် တတြီဖိသၣ်ဘၣ် ပျဲဖိသၣ် ဟဲဆူယအိၣ်န့ၣ် အဝဲပထံၣ်ဘၣ်က့ၤလီၤ. ဆိုတော့ အဝဲန့ၣ် မ့ၢ်ဝဲဒၣ်ပှၤကွၢ်တၢ်သ့ၣ်တဖၣ်အမူဒါန့ၣ်လီၤ. ဘၣ်အိၣ်ဒီးတၢ်အုၣ်အသးဂ့ၤလၢပှၤလၢအိၣ်စ့ၢ်ကီး ဒ်သိးတၢ်ဒုၣ်ဒွဲၣ် ဒီးမုၣ်ကီၤလံၢ်အပျၢ် သကိးသုတဘၣ်အီၤတဂ့ၤအဂ့ၢ်န့ၣ်လီၤ. ဆိုတော့ ဖဲန့ၣ် ပထံၣ်ဘၣ်ဝဲဒၣ် ပှၤကွၢ်တၢ်သ့ၣ်တဖၣ်အမူဒါ ဒီးအတၢ်မ့ၢ်တၢ် ဒီးတၢ်ဖံးတၢ်မၤသ့ၣ်တဖၣ်န့ၣ် ပထံၣ်ဘၣ်စ့ၢ်ကီးလီၤ. ဆိုတော့ ဖဲန့ၣ်တၢ်သံကွၢ်ကအိၣ်ထီၣ် ပှၤကွၢ်တၢ်ခ့ခါဆှဲကတီၢ်ကမ့ၢ်မတၤလဲၣ်. ယတၢ်ဆိကမိၣ်ပဝဲခဲလၢာ်လီၤ. မ့ၢ်ဧါ. တနီၤနီၤဒုးလဲၤတၢ်အိၣ်ဖှိၣ်ပူၤ, တနီၤနီၤဒုးလဲၤဟံၣ်ဃီပူၤ, တနီၤနီၤဒုးဒ်အသနၢၣ်ဒၣ်ဝဲအသိး ကမ့ၢ်ဝဲဒၣ်ပှၤကွၢ်တၢ်န့ၣ် ပထံၣ်ဘၣ်စ့ၢ်ကီးန့ၣ် အဝဲဒိးတၢ်မၢဖိ ဝံၤဒီးပှၤကွၢ်တၢ်. ကဲ okay အဝဲအံၤ တၢ်ခ့ခါတခါတၢ်သံကွၢ်ကွၢ် ဝံၤဒီးကအိၣ်တ့ၢ်အကတၢၢ်တခါလီၤ. အါမံၤသရၣ်ဒိၣ် ပတံၤသကိး ပ Doctor လုၢ်ဒိၣ်ဝဲ ပဟဲခီဖျိဘၣ်တၢ်အိၣ်ဖှိၣ်သရၣ်စးထီၣ်လၢ ပ CC အခါလီၤ. အဃိန့ၣ် ပတနံၤအံၤဘၣ်ဃးဒီးတၢ်ဂ့ၢ်တခါအံၤဒီး တၢ်ဂ့ၢ်လၢပအဲၣ်ဒိးပာ်ဖျါစ့ၢ်ကီးဝဲဒၣ်အဃိန့ၣ် ပဝဲဒ် ပတဲတၢ်အိၣ်ဖှိၣ်သရၣ်န့ၣ် မုၢ်ကပသရၣ်လုၢ်ဒိၣ်စ့ၢ်ကီးတဲဝဲဒၣ်လီၤ. တုၤပကလဲၤဆှၢတၢ်ဘါ, တုၤပကလဲၤဟ့ၣ်ခီဟ့ၣ်နီၤတၢ်လၢဟံၣ်တဖျၢၣ်ဖျၢၣ်လံန့ၣ်, နစံၣ်လီၤလၢနဟံၣ်အဆံးမ့ၢ်တပျ့ၤန့ၣ်, နတၢ်ဟ့ၣ်ခီဟ့ၣ်နီၤတခါန့ၣ် တဘၣ်ဆိကမိၣ်ဘၣ်ကမၤန့ၢ်တၢ်ဂံၢ်တၢ်ဘါတဂ့ၤ, အိၣ်ဒၣ်လဲၤတဲဝံၤအဘံလီၤ. ဆိုတော့ ယတဲထီဘိလီၤ ယမ့ၢ်စံၣ်လီၤလၢယဟံၣ်န့ၣ် ယတဲယမါထီဘိလီၤ, ဘါထုကဖၣ်န့ၢ်ယဂီၢ်, မ့တမ့ၢ်ကတိၤဒံးတၢ်ဒီးယၤဒံး, မ့ၢ်ယတဲယလဲၤလံနီၤဒၣ်လဲာ်, အဝဲမ့ၢ်အိၣ်ဒၣ်တၢ် နလဲၤစံၣ်တဲၤတဲလီၤတၢ်, ယံာ်နၤ 2 နၣ်ရံၣ် တၢ်မ့ၢ်မၤတလီၤဆီ, အဃိန့ၣ် ပအဲၣ်ဒိးတဲလၢတနံၤအံၤ ပဝဲသ့ၣ်တဖၣ်ဒ်ပဖျါထီၣ်လၢမဲာ်ညါလီၤ. ဘၣ်ဆၣ်ပှၤလၢအတီခိၣ်ရိၣ်မဲက့ၤတၢ်ဒ်သိးဆရာကတော် မ့ၢ်တၢ်လၢအဒိၣ်ဝဲဒၣ်ဒိၣ်မး, အခံဒ်ပနၢ်ပၢၢ်ဝဲဒၣ်လၢ ခရံာ်တၢ်အိၣ်ဖှိၣ်သ့ၣ်တဖၣ်နၢ်ပၢၢ်ဝဲဒၣ်, ဝဲပစံးတဂၤတုၤခံထံၣ်အမိၢ်န့ၣ်တသးပ့ၤနီၣ်နီတလီၤတဲပှၤတၢ်ဂ့ၢ်တခါ, ဘၣ်ဖဲအပၢ်န့ၣ်လဲၤဝဲဒၣ်လၢ Christian ဒီးတၢ်အိၣ်ဖှိၣ်ဖိလၢဒၣ်လဲၤထီၣ်လၢကစၢၢ်ခိၣ် ဟဲက့ၤလီၤ, လဲၤထီၣ်ကစၢၢ်ခိၣ် ဟဲက့ၤလီၤ မ့ၢ်တသ့ၣ်ညါန့ၣ် ဟဲဝံဝဲဒၣ်ဘီၣ် ဒီးဒုးယံၤသံ, ဟဲဝဲသုကွၢ်သရၣ်ဒိၣ်အိၣ်ဧါ, အကဲဆှၢန့ၢ်ဝဲဒၣ်မး, အဘျီအမိၢ်တဲသရၣ်ဒိၣ်လဲၤလၢ Christian တဲအန့ၣ်ဆိကက့ၤလီၤ, က့ၤစိာ်ဝဲဒၣ်အဘီၣ်တခါဒီးဒုးယံၤသံက့ၤလီၤက့ၤလီၤ, အမိၢ်တဲဆှၢလီၤက့ၤဒီးသရၣ်ဒိၣ်တအိၣ်န့ၣ် သရၣ်ဒိၣ်အမါဒီးအဖိအိၣ်မီၤန့ၣ်, အဃိန့ၣ် တဘျီဘျီပဝဲသ့ၣ်တဖၣ် ပဘၣ်ဟ့ၣ်ဂံၢ်ဟ့ၣ်ဘါလီၤ. အဃိသတးန့ၣ် မုၢ်က ယကွၢ်လၢမုၢ်ကစီၤပီလူးသိၣ်လိတၢ် ဘၣ်ဃးဒီး မ့မ့ၢ်လီၤဒ်သိးစီၤပီလူး အဝဲဒၣ်အတၢ်သိၣ်လိ မုၢ်ကဟံၣ်ဖိတၢ်အိၣ်ဖှိၣ်သရၣ်န့ၣ် ကဘၣ်ပၢဟံၣ်ဖိဃီဖိဂ့ၤဂ့ၤဒ် န့ၣ်နာ်က့သးဃ့ဟးထီၣ်သး ဘၣ်ဘျဲၣ်ဆူပမၤမးတထီၣ်ဘး နီတဂၤန့ၣ် နကနၣ်နဟံးမးတကျ့ ယမါစိၤတဲအထီဘိလီၤနၤန့ၣ် တၢ်ယၤတဲဂၤအံၤစိာ် ဂီၤခီတဲဂၤအံၤစိာ် တၢ်မံလီၤန့ၣ် ဟဲက့ၤတုၤမနၤဝဲ ပၢ်ပၢ်ပၢ်လံၤလီၤက့ၤဘျီ နတၢ်ကတိၤဒီးလံ နမံတဲနၤတဂၤ နမ့ၢ်ဟဲက့ၤတုၤလၢပ့ၤပီၤအိၣ်လီၤတမံလီၤဧါ. ဒီးတဘျီဘျီန့ၣ် ပဝဲသ့ၣ်တဖၣ် ပထံၣ်ဘၣ်လၢ ပတၢ်လီၤတူာ်လီၤကာ်သ့ၣ်တဖၣ်အိၣ်အဃိန့ၣ် ပမၤဝဲဒၣ် တၢ်အိၣ်ဖှိၣ်သရၣ်တၢ်ဖံးတၢ်မၤန့ၣ် တၢ်အိၣ်ဖှိၣ်သရၣ်မုၣ်မ့ၢ်တၢ်တခါလၢအရ့ဒိၣ်ဒိၣ်မး ဒ်သိးမုၢ်ကတနံၤညါအံၤ ဒ်န့ၣ်အသိးယနၢ်ပၢၢ်လၢ ပှၤလၢအမၤတၢ်အိၣ်ဖှိၣ်သရၣ်မုၣ်တကျါနာ်က့လီၤ, သရၣ်လၢအ sport န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးလီၤ. အဃိန့ၣ် မုၢ်ဂၢ်သရၣ်တဲဘျီန့ၣ်က့ၤ ယဆိကမိၣ်က့ၤ ပဝဲပဆိကမိၣ်က့ၤခရံာ်တၢ်အိၣ်ဖှိၣ်န့ၣ် မဲာ်ညါပဝဲသ့ၣ်တဖၣ်ပမၤဝဲဒၣ် ပဖိသၣ် ပဘၣ်ဃးဒီးတၢ်ဘၣ်ထွဲဒီးဖိသၣ်ဒီး မုၢ်ဂၢ်အံၤက့ၤသရၣ်လုၢ်ဒိၣ်ဒ်ဝဲဒၣ် လဲၤခီဖျိဝဲဒၣ် အဃိအခါန့ၣ်ဒီး ပအဲၣ်ဒိးပာ်ဖျါထီၣ်က့ၤ ဒီးပထံၣ်ဘၣ်လၢထံဂၤကီၢ်တၢ်အိၣ်ဖှိၣ်သ့ၣ်တဖၣ်န့ၣ် အဝဲသ့ၣ်မၤဝဲဒၣ် အန့ၣ် Children's Corner, Children's Corner ဝံၤဘျီန့ၣ် တၢ်အိၣ်ဖှိၣ်သရၣ်န့ၣ်ဆိၣ်ဂ့ၤဝဲဒၣ် အဖိသ့ၣ်တဖၣ်ဝံၤ ဒီးဖိသ့ၣ်တဖၣ်လဲၤလၢတဂၤ class တဂၤ class တဂၤ class န့ၣ် ဒီးပဝဲသ့ၣ်တဖၣ် အန့ၣ်ဝဲပတယဲၢ် ဘၣ်မနုၤအဃိကစၢ်ခရံာ်စံးဝဲဒၣ် ပျဲဖိသၣ်သ့ၣ်တဖၣ်ဟဲဆူယအိၣ် ဘၣ်ဆၣ် ယဆိကမိၣ် 2026 နံၣ်န့ၣ် ပသးကဆီတလဲက့ၤ အခါ ဝဲဒၣ်ပဆိကမိၣ်ဒ်လီၤမး မ့ၢ်သရၣ်က့ၤကူၣ်ပှၤဒ်လဲၣ် ဝံၤတဒၢန့ၣ် ခးသးသရၣ်သရၣ်မုၣ်သ့ၣ်တဖၣ် ဖဲသရၣ်မူပှၤဝါဒၣ်က့ၤ မ့ၢ်ပာ်လီၤ ဝံၤဒီးသရၣ်ကဒီးလၢပာ်လီၤ ဘၣ်မနုၤအဃိပဝဲသ့ၣ်တဖၣ် ဖိသၣ်သ့ၣ်တဖၣ်အိၣ်ဝဲဒၣ်လၢ သရိာ်ပူၤဒီးဘါသကိးတၢ်ဒ်ဂ့ၤ ဘၣ်ဆၣ် ပြဿနာ အီၤန့ၣ် တုၤဖိသၣ်ပာ်ဘျီန့ၣ် အမိၢ်ပၢ်သ့ၣ်တဖၣ်ဘါယွၤလၢတချုး ဒီးဘါယွၤတဝာ်ဝံၤဒီးက့ၤ ဒီးပဝဲ ပှၤလၢဒီကြၢးမဲတၢ်သ့ၣ်တဖၣ်စ့ၢ်ကီး ပကွၢ်မး ဒီးတၢ်အိၣ်ဖှိၣ်ဖိသ့ၣ်တဖၣ် မ့မ့ၢ် mature ဒီး က mature ဒ်တမ့ၢ်တၢ်လၢအညီ တၢ်နထံၣ်သရၣ်လဲၤစံၣ်တဲၤတဲလီၤ အဖိလဲၤဂဲၤလိာ်ကွဲန့ၣ် နကွၢ်န့ၣ် နသးဒ်ဘၣ်တံာ်တာ်တၢ် နီၢ်မတၤမတၤအဖိလီၤန့ၣ် စီၤဖဲန့ၣ်န့ၣ် အဃိန့ၣ် ပဆိကမိၣ်က့ၤဝဲဒၣ် မ့ၢ်ကြၢးမၤက့ၤဝဲဒ်သိးကလီၤဝါ church သ့ၣ်တဖၣ် ဖိသၣ်သ့ၣ်တဖၣ် ဘါယွၤ အခီပညီ Children's Corner ဟံး ဟံးဘျီက့ၤက့ၤလၢတီၢ်ဧါ မ့ၢ်က့ၤက့ၤလၢတီၢ်ဒ်န့ၣ် သရၣ်မုၣ်လၢအသူၣ်လၢ်လၢဘါယွၤတသ့လၢၤဘၣ် ဒီးဖိသၣ်သ့ၣ်တဖၣ်အဂီၢ်အဆံးကပျၢ် မ့မ့ၢ်ပကဘၣ်ဆဲးလဲၤလီၤဒံး မ့ၢ်ဆဲးလဲၤဒံးအီၤန့ၣ် တဘျီဘျီန့ၣ် ဖိသၣ်အသိးလီၤ ပအိၣ်စ့ၢ်ကီးဒီး အန့ၣ် တၢ် ခီန့ၣ် တဘျီဘျီ ဘါယွၤန့ၣ် ဒ်သိးအဝဲသ့ၣ်တၢ် ပသ့ၣ်ညါလီၤကိးဂၤဒဲးလီၤန့ၣ် တၢ်အဝဲသ့ၣ် နွံမံးနံးမံဘျၢၣ်ဘျီ အဝဲသ့ၣ် ဟူးထီၣ်ဂဲၤထီၣ်လီၤ. အဃိန့ၣ် တနံၤညါအံၤ ဒ်မ့ၢ်ပကွၢ်တၢ်အသိး တၢ်လၢပကြၢးမၤက့ၤအီၤ ဒ်သိးခရံာ်တၢ်အိၣ်ဖှိၣ်တဖုအံၤ ဖိသၣ်လၢကဘါဘၣ်ယွၤ သးပှၢ်လၢကဘါဘၣ်ယွၤ ပှၤကိးဂၤဒဲးကမၤန့ၢ်သါတၢ် အဒိၣ်ကတၢၢ်ပှၤလၢဟဲဘါယွၤသ့ၣ်တဖၣ် ဒီးဒ်ပဟဲဘါယွၤဒ်ပဘၣ်သးစူၤတၢ်ကွၢ်, ဘၣ်ဆၣ်ပဟဲဘါယွၤတဘျီဘျီ မ့ၢ်ထံၣ်တၢ်တဘၣ်လီၢ်ဘၣ်စးခါ ပှၤအံၤန့ၢ်နးန့ၢ်ဒံး နီၢ်ပအိၣ်လၢဟံၣ်ဒံး အဃိန့ၣ် တဘျီဘျီ မုၢ်ကဒ်သိးသရၣ်တဲဝဲဒၣ် နဲနၤနဟိလံယဲယၤယလိလံလၢာ်နီၢ် အဃိန့ၣ် ဒီးတနံၤညါအံၤန့ၣ် ဘၣ်ဃးဒီးတၢ်ဂ့ၢ်တခါန့ၣ် သရၣ်န့ၣ်မ့ၢ်အဲၣ်ဒိးဟ့ၣ်ကူၣ်က့ၤ အဲၣ်ဒိးဟ့ၣ်ကူၣ်ဝဲဒၣ် ပဝဲခရံာ်တၢ်အိၣ်ဖှိၣ်သ့ၣ်တဖၣ် ဘၣ်ဃးဒီးဖိသၣ်သ့ၣ်တဖၣ်န့ၣ် မ့မ့ၢ် ပကြၢးမၤန့ၢ်အီၤ ပကြၢးမၤန့ၢ်အီၤဒ်လဲၣ်, ဒီးပကဆိကမိၣ် ပကဆိကမိၣ်သကိး ဂ့ၤန့ၢ်အလီၢ်ဒ်လဲၣ်, ဒီးအဒိၣ်ကတၢၢ်ဘၣ်ဃးဒီး တၢ်အရ့ဒိၣ်ကတၢၢ်န့ၣ် မ့ၢ်လၢဟံၣ်အဃိန့ၣ် တနံၤညါအံၤဒ်သိးဖိသၣ်သ့ၣ်တဖၣ်ဟဲတုၤလၢကၠိန့ၣ် ဒ်သိးကမ့ၢ်ပှၤသ့ၣ်တဖၣ်လၢမၤန့ၢ်ကစၢ်လၢတၢ်လီၤတံၢ်လီၤဆဲးန့ၣ် ပအဲၣ်ဒိးဟ့ၣ်ထီၣ်စ့ၢ်ကီးတၢ်သံကွၢ်, ဒီးသရၣ်သရၣ်မုၣ်သ့ၣ်တဖၣ် ဒ်သိးကဲထီၣ် widely view အီၤန့ၣ် မၤသကိးသ့န့ၣ်လီၤ. အဃိန့ၣ်က့ အဲၣ်ဒိးဟ့ၣ်ထီၣ်ဝဲဒၣ်တၢ်သံကွၢ်တခါအံၤ လီၤဆီဒၣ်တၢ်ခံခါတၢ်တၢ်က့ၤ ဖိသၣ်သ့ၣ်တဖၣ် မ့ၢ်တမၤန့ၢ်ကစၢ်တသ့ဘၣ်, ဘၣ်ဆၣ်ဟဲဘါယွၤအဃိ ကဲထီၣ်ဒၣ်မလဲၣ်, တၢ်သးတံာ်တာ်လၢသးပှၢ်သ့ၣ်တဖၣ်အဂီၢ်အိၣ်, အဃိန့ၣ် မ့ၢ်သ့ဘၣ်မၤန့ၢ်အီၤ Children's Corner ဖိ ဒီးဝံၤဒီးဘၣ်လဲၤလၢချၢ, မ့ၢ်လဲၤချၢစီၤသရၣ်မုၣ်သ့ၣ်တဖၣ်မ့ၢ်ဂ့ၤ အဝဲသ့ၣ်တဖၣ်ဘါယွၤတသ့လၢၤနီတဂၤဘၣ်, ဒီးတၢ်တခါအံၤန့ၣ် အဃိသရၣ်န့ၣ် အဲၣ်ဒိးဟ့ၣ်ကူၣ်ပှၤဒ်လဲၣ်, ဒီးပဝဲသ့ၣ်တဖၣ် ဘၣ်မၤဒ်လဲၣ် ဒ်သိးခရံာ်တၢ်အိၣ်ဖှိၣ် ကမ့ၢ်ပှၤသ့ၣ်တဖၣ်လၢသနၢၣ်ဒၣ်သနၢၣ်ဖိသၣ်လၢဖိသၣ်သနၢၣ် သးစၢ်သးစၢ်သးပှၢ်သးပှၢ်န့ၣ် ပှၤဘါယွၤအံၤန့ၣ် ဖိသၣ်အီၤသးပှၢ်အီၤ ဒ်သိးတၢ်မၤသကိးတၢ်ကမၤန့ၢ်ကစၢ်လၢတၢ်လီၤတံၢ်လီၤဆဲး ဟဲသုတက့ၤဘၣ်ခီလီတဂ့ၤ, ဒီးဟဲဒီးသုတက့ၤဘၣ်စ့ၢ်ကီးဒီး တၢ်ပာ်ဒ့ၣ်ပာ်ကမၣ်တဂ့ၤ, ဒီးအဒိၣ်ကတၢၢ် သုတတြီစ့ၢ်ကီးကစၢ်အတၢ်မၤလိာ်လၢပျဲဖိသၣ်သ့ၣ်တဖၣ်ဟဲဆူယအိၣ်, ဒီးတၢ်ဂ့ၢ်တခါအံၤန့ၣ် ပအဲၣ်ဒိးဟ့ၣ်စ့ၢ်ကီးသရၣ် တၢ်ထံၣ်လၢပတၢ် က့ၤပဆိကမိၣ်မး လၢပကမၤဂ့ၤထီၣ်က့ၤခရံာ်တၢ်အိၣ်ဖှိၣ် သရၣ်ကဟ့ၣ်ကူၣ်ပှၤဒ်လဲၣ်, ဒီးတနံၤညါအံၤသရၣ်သရၣ်မုၣ်သ့ၣ်တဖၣ်မ့ၢ်ကဟ့ၣ်ကူၣ်ပှၤဒ်လဲၣ်, ဒ်လဲၣ် ခရံာ်တၢ်အိၣ်ဖှိၣ်န့ၣ်မ့ၢ်ဒၣ်အိၣ်ဒၣ်ပှၤမၤသကိးတၢ်ခဲလၢာ် ကဘၣ်မၤသကိးတၢ်လီၤ. မ့ၢ်တဂၤပာ်ဒ့ၣ်ပာ်ကမၣ်လိာ်သး, အဃိန့ၣ် ယပာ်သူၣ်ပာ်သးစၢ်လၢယဆိကမိၣ်တၢ်ဂ့ၢ်တခါအံၤ နောက်ပိုင်းန့ၣ် ခံလိာ်န့ၣ် ပှၤတဲဝဲမ့ၢ်တဲအီၤဝဲဂ့ၤဝဲနၢ်ကိၢ် စးထီၣ်ယဆိကမိၣ်တၢ်ဂ့ၢ်တခါအံၤ ယနၢ်ကူၣ် 28 သီလီၤ. အိၣ်မ့ၢ်ဝဲ 6 တဲယဂ့ၢ်တဂၤဂၤ မ့ၢ် 6 တဲယဂ့ၢ်တဂၤဂၤလၢဘၣ်ဃးတၢ်ဂ့ၢ်တခါအံၤ ယတသ့ၣ်ညါဘၣ်. နာ်က့ယစးလၢယဆိကမိၣ်တၢ်တခါ ယနၢ်ကူၣ်မၤကူၣ်, အဃိန့ၣ် မ့ၢ်တၢ်တခါအံၤမ့ၢ် ပကြၢးဆိကမိၣ်အီၤဒ်လဲၣ်ဒ် ပအဲၣ်ဒိး ဒ်သိးမ့ၢ်ခရံာ်တၢ်အိၣ်ဖှိၣ်တဖုတၢ်ဖိသၣ်တပာ်မၤတသ့န့ၣ် ယပတဲ Sunday School န့ၣ် စးလၢသးပှၢ် တုၤလၢဖိသၣ်ဃီဒီး သရၣ်ကဟ့ၣ်ကူၣ်ပှၤဒ်လဲၣ်. မ့ၢ်တၢ်သံကွၢ်လၢအကီ, တၢ်သံကွၢ်လၢ ခီန့ၣ် ကဟဲ တၢ်ထံၣ်ဒုးကိးဂၤမးနီၤ. ဘၣ်ဆၣ်နာ်က့ တချုးလၢပစံးဆၢတၢ်သံကွၢ်အခါန့ၣ် ယနီၢ်ကစၢ်ဒၣ်မူကပသရၣ်ဒိၣ်တဲဝဲဒၣ်အသိးနီၤ, ယခံကွၢ်စီကၤက့ၤ တၢ်အိၣ်ဖှိၣ်သရၣ်အတၢ်မၤဒီး လံာ်စီဆှံကၠိသရၣ်အတၢ်မၤန့ၣ် ပဝဲလံာ်စီဆှံကၠိတၢ်မၤန့ၣ် ဘီၣ်မနုၤညါ ပအိၣ်ဒၣ်လၢ ကၠိထီၣ်တဘျီဃီန့ၣ် ပမၤဝဲဒၣ် ပဖးန့ၢ်အီၤ တၢ်သိၣ်တၢ်သီဝံၤဒီး ပကဲဒၣ်လၢအဝဲန့ၣ်လီၤ. မ့ၢ်ဘျးစဲဒဲး ရှဲလီၤပတၢ်န့ၣ် မ့မ့ၢ်တၢ်အိၣ်ဖှိၣ်သရၣ်အတၢ်မၤဒုးစးထီၣ်လၢအအိၣ်ဝဲဖိ တုၤဖံသးပှၢ်ဖိသးပှၢ်အထံးန့ၣ် အဝဲသ့ၣ်တဖၣ်ဘၣ်ဆိကမိၣ် ဘၣ်သုးကျဲၤဝဲဒၣ်. ဒီးအဝဲန့ၣ်အဃိန့ၣ် ခဲအံၤဒုးပသရၣ်ဒိၣ်ဒုး သံကွၢ်ဝဲဒၣ်လၢ ပကြၢးမ့ၢ်နီၤ Children Corner ကြၢးအိၣ်မ့ၢ်တအိၣ်လဲၣ်. အဝဲအံၤတခါဒုး တချုးလၢစံးဆၢဒံးအခါန့ၣ် မ့ၢ်တဲလၢ ပဘၣ်မၢသရၣ်မုၣ် အအံသရၣ်မုၣ်စံးဆၢတစဲးနီၤ, ယအဲၣ်ဒိးဃ့ဝံသးစူၤသရၣ်မုၣ်နီၤ ကမၤစၢၤယၤအီၤနီၤ. သရၣ်ဒိၣ်တဲဝဲဒၣ် နကနၢ်ပၢၢ်လီၤနီၤ. နဟဲတဲလၢမ့ၢ်သ့လီၤ. ပဘၣ်ဟဲကီၢ်စ့ၢ်ကီးတစဲးနီၤ. ပှၤလၢပန့ၣ် ပှၤလၢပအဲၣ်ဖိသၣ်သ့ၣ်တဖၣ်ဒီး ဖိသၣ်မ့ၢ်ဂဲၤလၢပကွၢ်လီၤအဲၣ်လီၤ, မ့ၢ်ဟီၣ်လၢပကွၢ်လီၤအဲၣ်လီၤမ့ၢ်နီၤ. အဝဲသ့ၣ်အိၣ်ဒ်သိးဒ်သိးလဲၣ် ပကွၢ်လီၤအဲၣ်ဒီးပဂီၢ်ဒီးတၢ်ကီတၢ်ခဲတမ့ၢ်ဘၣ်. နာ်က့န့ၣ်လၢ ပထံၣ်ဘၣ်လၢပဖံဖုသ့ၣ်တဖၣ်ဒီး အဝဲသ့ၣ်အဲၣ်ဒိးဟဲဘါယွၤ ဒီးဟဲဘါသကိးတၢ်လၢ အ့အ့စ့စ့ဖိတနီၤကအိၣ်ဘၣ်နီၤ. တန့ၣ်မ့ၢ်ထံၣ်ဝဲဒၣ်ဖိသၣ်သ့ၣ်တဖၣ်မ့ၢ်ဂဲၤဒီး ယဖိဆိနီၤ ဟးထဲးတၢ်ဒ်နီၤ, ဟးထဲးတၢ်အိၣ်ဒ်, တန့ၣ်ဒီးယစံၣ်တူၢ်ဒိၣ်ဟံၣ်ဒီး ယမဲပသံ ယပှ့ၤအိၣ်အ့စ့ဒီး ယပှ့ၤလီၤဖီဒီး ယမဲဆဲးပသံတၢ်ဒီတနံၤလီၤ. အါခးဆဲးဆဲးဆဲးဒ်ထံတလဲၤဖီၣ်ထီနီတဘျီလၢၤဘၣ်နီၤ. ပမ့ၢ်တဟဲဘၣ်ကီးလၢတၢ်ဘါယွၤကၠိကၢ်ဒီးလဲၣ်, ဖိသၣ်န့ၣ်တသ့ၣ်ညါ တၢ်ဘူၣ်တၢ်ဘါအထူသနူဘၣ်. ပဘၣ်သိၣ်လိလၢနီၢ်ဆံးဆံးခါလၢ်လီၤဘၣ်နီၤ. ပထံၣ်ဘၣ်ဝဲဒၣ်လၢ ဖိသၣ်န့ၣ် အဝဲန့ၣ် ပအိၣ်ပဟံၣ်န့ၣ်လၢ ပအီလီၤဒီးယၤ Sunday School ဖိသ့ၣ်တဖၣ်အဃိန့ၣ်ဒီး အန့ၣ်ပမၤဆိဘၣ်နီၤ, ပမၤဒီး ပပာ်တနၣ်ရံၣ်လီၤ, ပသိၣ်လိတနၣ်ရံၣ်လီၤ. တနၣ်ရံၣ်မ့ၢ်ဝံၤန့ၣ်ဒီး ဖိသၣ်ဟဲထီၣ်ဘါယွၤကၠိလီၤ. နာ်က့ဒီး ဟံၣ်မ့ၢ်ဂ့ၤ, Sunday School မ့ၢ်ဂ့ၤ, ပတဲပာ်စၢၤလၢဖိသၣ်လၢ ပမ့ၢ်ဘါယွၤန့ၣ်ဒီး ဝံသးစူၤဒီး တၢ်ဘါတခါလီၤ. ပကအိၣ်ဂဲၤမီကိၣ်ဖိဘၣ်နီၤ. ပတဲဒ်သိးန့ၣ်သ့, လၢခံန့ၣ်ဒီး အဝဲသ့ၣ်ဒီး နၢ်ပၢၢ်အါထီၣ်တစဲးစိဒီး တမၤလၢၤဘၣ်ဘၣ်. ခံမံၤတမံၤန့ၣ် မ့ၢ်ကဲသရၣ်တဲလၢဘၣ်လီၤဘၣ်နီၤ. သရၣ်တဲလၢ ပမ့ၢ်က့ၤကွၢ်လၢ ပ Sunday School န့ၣ် တတီၤဝံၤတကတီၢ် တတီၤဝံၤတကတီၢ်စ့ၢ် ဖိသၣ်န့ၣ် မၤလိတၢ်ဝံၤဒီး ဘၣ်ဟဲဘါယွၤစိ ပတဂဲၤလၢၤဘၣ်. တၢ်န့ၣ်အဃိသတးန့ၣ် ပတကိး ပမ့ၢ်ကိးလၢ Sunday School လၢသ့ Church School ဘၣ်, ပကမၤလၢ တသီသီဘၣ်ဖိသၣ်အဂီၢ် ထူကလုၢ်ယွၤကထါန့ၣ်, တသီသီဘၣ်န့ၣ် မုၢ်ဆါခီမး ပကဟဲဘူၣ်သကိးဘါသကိးဘၣ်ဘၣ်နီၤ. တၢ်အံၤန့ၣ်ဒီး ယတၢ်ထံၣ်တဂၤလီၤဘၣ်နီၤ. တၢ်န့ၣ်စ့ၢ်နီၤ ဖိသၣ်န့ၣ်ကဂဲၤတစဲး တပတီၢ်ဖိလီၤဘၣ်နီၤ. အဝဲသ့ၣ်န့ၣ် ယံာ်လီၤတစဲးန့ၣ် တန့ၢ်လၢၤဘၣ်ဘၣ်နီၤ. တၢ်န့ၣ်အဃိသတးန့ၣ်ဒီး ပကဆီတလဲ ပတၢ်မၤလိယွၤကလုၢ်ကထါလၢဖိသၣ်အဂီၢ်ဧါ. ပှၤလၢအဒိး ဘူၣ်သကိးဘါသကိးဒီးဖိသၣ်ဒ်သိးသိးဒီး okay လီၤ. တန့ၢ်ဒီး ဟဲသ့ဘၣ်. မ့ၢ်ကဲဒီး အဆၢမံၤတပ့ၤဒီး တနီၤနီၤကဒီးမၤဝဲဒၣ်လၢဖိသၣ်တၢ်ဘါသသးလီၤ. ဖိသၣ်တၢ်ဘါသသးအဃိန့ၣ်ဒီး ဖိသၣ်န့ၣ်ဒီး တမၤလိဘၣ်လၢ တၢ်ဘူၣ်တၢ်ဘါလၢ အဝၤသးပှၢ်သ့ၣ် အဝဲသ့ၣ်ဘါအထူသနူန့ၣ် အဝဲတသ့ၣ်ညါလၢၤဘၣ်ဘၣ်နီၤ. ခံခါစလီၤန့ၣ် အားသာချက် အားနည်းချက်အိၣ် ဒ်န့ၣ်ဒီး ယနီၢ်ကစၢ်ဒၣ်ယၤဒီး ယထံၣ်လၢဖိသၣ်အန့ဆဲးအသိးန့ၣ်ဒီး အဝဲန့ၣ် တပတီၢ်န့ၣ် အဝဲမၤလိတၢ်ဝံၤ လၢခံတတီၤဒီးန့ၣ် အဝဲအသးတစဲးလၢၤဘၣ်. တန့ၢ်ဃိသတးန့ၣ်နီၤ ပမ့ၢ်တမၤလၢ အိၣ်ဘှံးနံၤဘၣ်အဒိလီၤနီၤ, အိၣ်ဘှံးနံၤစိၤ ပကမၤလၢအသီဖဲလဲၣ်တကသီလဲၣ်. ဖဲန့ၣ်သး ပကကၠီပာ်စဲတၢ်သးဝံၣ်န့ၣ် မ့ၢ်ဟဲလၢတၢ်ဘါယွၤကၠိမီၢ်ကိၣ်ဒီး ပကကမၤကိၢ်နံၤတၢ်သးဝံၣ်န့ၣ် မဆါခီန့ၣ်ကသးဝံၣ်သကိးဧါ, ဒ်သိးန့ၣ် ခီဖျိအဝဲသ့ၣ်အမူဒါအိၣ်သး အဝဲသ့ၣ်ထီၣ်ဝဲဒၣ်လၢ တၢ်ဘါယွၤကၠိန့ၣ် အဝဲသ့ၣ်အသူၣ်ခုသးခုလီၤ. တၢ်လၢအမူဒါမ့ၢ်တအိၣ်န့ၣ် ဖိသၣ်န့ၣ် အဝဲသ့ၣ်န့ၣ်တဒိးဘါယွၤလၢၤဘၣ်. ယဖိခွါတဂၤမး အမူဒါအိၣ်သး လဲၤဒိတရီတသိး အဝဲအဒိးဆဲဘါယွၤမး. ပမ့ၢ်မၤဒ်သိးန့ၣ် သိသးသးသးစိၤလံခံန့ၣ် အဝဲသ့ၣ်န့ၣ် တၢ်ဘူၣ်တၢ်ဘါန့ၣ် အိၣ်ဘှံးနံၤတၢ်ဘါဖးဒိၣ်အံၤန့ၣ် အဝဲသ့ၣ်န့ၣ် ယတဂၤတၢ်ထံၣ်န့ၣ် အဝဲသ့ၣ်အသးတသ့စဲလၢၤဘၣ်. အခဲအံၤန့ၣ်ဒီး ဘါသကိးဒီး ပှၤသးပှၢ်သ့ၣ်တဖၣ်ဒီး အဝဲန့ၣ်န့ၣ် မၤလိန့ၢ်တၢ်ခဲလၢာ်လီၤ. လံခံန့ၣ် ပဘၣ်အလီၢ်အတဲလၢ ပှၤသးပှၢ်လၢ ပဝဲလၢပဟဲဒိၣ်ထီၣ်လၢဖိသၣ်လီၤ. ပမ့ၢ်သးပှၢ်ဒီး ပတဟဲထီၣ်ဖိစတဲနီတဂၤလၢၤဘၣ်. ဖိသၣ်အဃိသတးလီၤဂဲၤလီၤ. နာ်က့ဒီး ယၤယမ့ၢ်ဘါယွၤန့ၣ် ယလဲၤလၢအမဲာ်ညါကတၢၢ်လီၤ. မၤသးပမ့ၢ်အိၣ်လၢမိၢ်သ့ၣ်တဖၣ် မ့ၢ်အိၣ်လၢအလီၢ်ခံန့ၣ်မး အဝဲန့ၣ် ဖိသၣ်န့ၣ် ဂဲၤဂဲၤဂဲၤ တဂၤတဂၤတဂၤဂဲၤဒီး ပထွါလီၤလၢတၢ်ပျီ ပတကနၣ်ဃုဘၣ်တၢ်မနုၤမးလၢၤဘၣ်ဒီး အခဲအံၤန့ၣ် ပတဟဲက့ၤန့ၣ် ပမၤ ပဟဲစိာ်တၢ်ဘါကၠိန့ၣ် ပအီၣ်တန့ၢ်ဘၣ်. ပတဲပာ်စၢၤထံဒီးန့ၣ် ပအိၣ်ထံဒီးသ့ဘၣ် ဖိသၣ်စရီလံ. ပတၢ်ခွဲးတၢ်ယာ်လၢပတပံးပ့ၢ်မး ပအိၣ်သ့တနၤမ့ၢ်ပတဘၣ်ဂဲၤဘၣ်ဘၣ်. တၢ်အံၤန့ၣ် ပတၢ်ဂဲၤဆၢကတီၢ်တမ့ၢ်ဘၣ်. မ့ၢ်က့တလူ ဟံၣ်န့ၣ် ပဂဲၤသ့လီၤဘၣ်နီၤ. အဝဲသ့ၣ်မ့ၢ် တၢ်ဘါယွၤမ့ၢ်ဂဲၤန့ၣ်ဟံၣ်န့ၣ်ဘၣ် ပကမၤဒုးထီၣ်လၢမၠးဘၣ်. အသးခုပသ့ၣ်ဘၣ် ပကဒုးထီၣ်လၢမၠးဘၣ်. အဝဲန့ၣ် လံခံဒီးနာ်က့ဒီး အဝဲသ့ၣ်သ့ၣ်ညါဝဲဒၣ်လၢ အီ ယမ့ၢ်ဂဲၤန့ၣ် ယဘၣ်က့ဟံၣ်န့ၣ် ယဘၣ်က့မၠး လၢမၠးဖိဘၣ် ပကမၤန့ၣ် တမ့ၢ်လၢဖးယံာ်ကံဘၣ် 1 မနံးဒီးမး အဝဲသ့ၣ်အိၣ်တဂဲၤဘၣ် 3 မနံးလီၤဘၣ်နီၤ. ဒ်သိးန့ၣ်ဖိ အခဲအံၤဒိၣ်ထီၣ်ဒီးနၢ်ပၢၢ်ဘၣ်နီၤ. တၢ်န့ၣ်အဃိသတးန့ၣ် ပကက့ၤဆီတလဲပတၢ်သိၣ်လိလၢ မုၢ်အဂၤတခါဘၣ်နီၤ. အစိ ဟဲဘါယွၤတဘျီဃီန့ၣ်ဒီး တၢ်ဆၢကတီၢ်စှၤလၢ ဆ့ၣ်နီၤဘၣ်လၢတၢ်ဘါကၠိသရိာ်န့ၣ် တၢ်ဆၢကတီၢ်စှၤလီၤအဃိသတးန့ၣ်ဒီး အဝဲန့ၣ်ဂဲၤဝဲဒၣ်န့ၣ်ဒီး ကစှၤလီၤတစဲးဧါ. မ့ၢ် တၢ်ဘျုး မ့ၢ်တၢ်ဘျုး အဝဲဒုး အရံသရၣ်မုၣ်နီၤ. မ့မ့ၢ်အရံသရၣ်မုၣ်ရှဲဒုး အသးဆူၣ်လၢဖိသၣ်ဒုးကဘၣ်ဘါသကိးတၢ်လီၤ. ယဲစ့ၢ်ကီး ယထီၣ်ကၠိလၢ MIT အခါန့ၣ် ယသ့ၣ်နီၣ်ထီၣ်က့ၤပအရံသရၣ်မုၣ် အတၢ်ကတိၤဖိ, အဝဲဒုး အတၢ်သိၣ်လိအကျါန့ၣ် သူဝဲဒၣ် church, Sunday school န့ၣ် တကြိုက်ဘၣ်. အဝဲအဲၣ်ဒိးမၤဟါမၢ်ကွံာ် Sunday school. တုၤမ့ၢ်လၢပတဲလၢ Sunday school န့ၣ် limit မ့ၢ်နီၤ, တဲဝဲဒၣ် very limit, very limit အဃိန့ၣ် ပကဘၣ်သိၣ်လိ Sunday school. အဝဲအဲၣ်ဒိးတဲဝဲလၢ church school လီၤ. Church school အဃိန့ၣ် မုၢ်နံၤ ဖဲလဲၣ်ဖဲလဲၣ်ဖဲလဲၣ်ဂ့ၤန့ၣ် သိၣ်လိသ့မ့ၢ်နီၤ. စ့ မူကၢအတၢ်ထံၣ်တခါဃီကလီကဂၤဒ်သိး ပသရၣ်မုၣ် April အဝဲတဲဝဲဒၣ်လၢ ပပှၤကညီ ဒီးအါတက့ၢ် ပဘျၢထံဆၢန့ၣ် အိၣ်ဝံၤနံၤန့ၣ် ပ program ဆၢ ကတံာ်မးကတံာ်လီၤ. ဃ့ၢ်မးဃ့ၢ်လီၤ. ဃ့ၢ်မးဃ့ၢ်လီၤ. အခံစိၤ ယဲကၠဲးလၢၢ်ဒိၣ်, လၢၢ်ဒိၣ်တၢ်အိၣ်ဖှိၣ်န့ၣ် ပိာ်မုၣ်ဝဲၤကျိၤတၢ်ဘါန့ၣ် အဝဲသ့ၣ်မၤက့ၤလၢ Friday အဃိန့ၣ် Sunday အဝဲသ့ၣ်အဂီၢ်ဆၣ်ဝံၤ စးတၢ်အိၣ်ဖှိၣ်တနီၤနီၤဒုး သရၣ်မုၣ်ဒီးအဝဲဟ့ၣ်ဒိးလၢအဝဲသ့ၣ်တၢ်အိၣ်ဖှိၣ်ဒုး မၤဝဲဒၣ်မုၢ်ဃုနံၤ ဘၣ်ဆၣ်သနာ်က့ အခဲအံၤဝဲပှၤကၠိဖိဆၢအတၢ်မၤအါဒိၣ်န့ၢ်ပှၤ တၢ်ဝဲန့ၣ်တခါလၢပဘၣ်ဆိကမိၣ် စးအဝဲသ့ၣ်မၤဝဲဒၣ်လၢမုၢ် church school န့ၣ် အဝဲသ့ၣ်မၤဝဲဒၣ်လၢမုၢ်ဃုနံၤ, မုၢ်ဃုနံၤဝဲဒၣ် အဝဲ plan ကကၢနၢ်ဝံၤဒီး Sunday တဘျီဃီန့ၣ် ပှၤသးစၢ် ပှၤဖိသၣ်အဂီၢ်တၢ်မၤလိတအိၣ်လၢၤဘၣ်. အဝဲသ့ၣ်အိၣ်ဒၣ်ဟဲဘါက့ၤတၢ်ခဲလၢာ်လီၤ. စးအဝဲန့ၣ်န့ၣ် concentration န့ၣ် ကဂ့ၤဒိၣ်န့ၣ် Sunday school ဝံၤဒီးဟဲဃုာ် အခံစိၤ ပမ့ၢ်ကွၢ်န့ၣ် ပှၤဖိသၣ်ဆၢန့ၣ် အမူဒါအါဒိၣ်န့ၢ်ပှၤ အခဲအံၤလၢအဝဲန့ၣ် ပဝဲန့ၣ် ဂီၤခီ 7 နၣ်ရံၣ်တခီ အဝဲသ့ၣ်လဲၤလံ ဝံၤဒီးဆဲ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 းဝံၤဒီး မုၢ်ထူၣ်တၢ်ဘါဆဲးဝံၤဒီး ဆဲးလီၤသးဘျီ ဖိသၣ်ပဲာ်ပာ်ဒိၣ်န့ၢ်မတၤလဲၣ် ပဝဲပှၤသးပှၢ် အဝဲန့ၣ်အဃိန့ၣ် ဖိသၣ်ဂဲၤနီၢ်ကီၢ်လံ. စးအဝဲန့ၣ်အဃိန့ၣ် မူကၢပသရၣ်မုၣ်အတၢ်ထံၣ်ဒုး အဝဲဒုးတဲဒီး ဖြုတ်ကွံာ်ဘၣ်နီၤ. အဝဲဒီးအဝဲတၢ်ထံၣ်အီၤနီၤ တၢ်ထံၣ်သရၣ်ဒိၣ်လၢအတၢ်ထံၣ်လၢဂ့ၤ အဝဲဒုးကွၢ်ဝဲဒၣ်လၢ ပှၤသးပှၢ်ဆၢဂီၢ် ပှၤသးပှၢ်ဆၢတနီၤနီၤကဒီးလၢ မ့မ့ၢ်ယၤစူၢ်လၢ ယဖိခွါမး အဆံးဆံးအခါန့ၣ် အဖံအဟ့ၣ်တၢ်ကစီၣ် အဝဲဂဲၤပသ့လၢအဖံ station ဖီလာ်ဟးတူလၢ အဖံဟ့ၣ်တၢ်ကစီၣ်လၢ တၢ်မနုၤလၢယတညါ ယသးန့ၣ် အဂ့ၢ်ဒီး မ့ၢ်ဟ့ၣ်က့ၤတုၤဟံၣ်ဒီး ယကစူးဘံၣ်ဒ်လဲၣ် ယဆိကမိၣ်တၢ်ဝဲလီၤ. စီၤယဲယဂီၢ်န့ၣ် ကဲထီၣ်တၢ်ဘါလဲၣ်ဧါ. ပှၤဒ်န့ၣ်ကအိၣ်တကလုာ်လၢၤနီၤ. အဝဲပှၤဒ်သိးယၤလၢကအိၣ်သ့ၣ်သ့ၣ်လီၤ. ဘၣ်ဆၣ်သနာ်က့ အဝဲန့ၣ်အဃိန့ၣ် ဖဲပမၤလိတၢ်အခါန့ၣ် church management အခါန့ၣ် တဘျီတခီၣ် change န့ၣ်ဒုး ဂ့ၤလၢပမၤစၢကွၢ် အဝဲသ့ၣ်ဟ့ၣ်ကူၣ်ပှၤ စီၤစၢကွၢ်လၢနံၣ်ဘၣ်နီၤ ပကမၤစၢကွၢ်တနံၣ်ဧါခံနံၣ်ဧါ ဝံၤဒီးက့ၤခ့ကွၢ်ဆိကွၢ်က့ၤဒီး အဝဲမ့ၢ်အောင်မြင်တဲ့စက် မ့ၢ်တအောင်မြင်တဲ့လၢ က့ၤကဒါက့ၤဆူ ဒ်န့ၣ်မ့ၢ်နီၤ. ဆိုတော့ ယၤဒုး ယကတဲကသ့အခံလီၤနီၤ သရၣ်ဒိၣ်နီၤ, လၢပသရၣ်မုၣ် မူဖှိၣ်ကဲဒီးဟ့ၣ်ကူၣ်တၢ်တခါခါဒံးဧါ. အဝဲလၢမ့ၢ်တၢ်ဂ့ၢ်ဖးဒိၣ်တခါမ့ၢ်နီၤ church management အကျါတခါ တၢ်ဖိနီၤ အန့ၣ်မ့ၢ်နီၤ, ဖိဒံဖိသၣ်သ့ၣ်တဖၣ်, ဒီးတၢ်အိၣ်ဖှိၣ်ဒုန့ၣ် မၤဝဲဒ်မ့ၢ်တၢ်ဂံၢ်စၢ်ဘါစၢ် ယတသ့ၣ်ညါလီၤတံၢ်ဘၣ်နီၤ, ဘၣ်ဆၣ်ယနၢ်ဟူထၢဒုးဝဲသ့ၣ် တၢ်ဘါထုကဖၣ်န့ၢ်ဖိသၣ် တၢ်ဆိၣ်ဂ့ၤဖိသၣ်ဝံၤဒီး လဲၤသကိးဆူတၢ်မၤလိတီၢ်ဒ်န့ၣ်အသရၣ် ဘါသကိးတၢ်နီၤ. မ့မ့ၢ်ယဲဒ်တၢ်လဲၤခီဖျိဒုန့ၣ် လၢယနီၢ်ကစၢ်အံၤတၢ်ဒိၣ်ထီၣ်န့ၣ်လၢ ပခိခိၣ်ဒူသဝီစ့ၢ်ဒီး ပဝဲသ့ၣ်တဖၣ်ပဘါယွၤဒ်သိးသရၣ်ဒိၣ်လုၢ်ဒိၣ်တဲမ့ၢ်နီၤ, န့ၣ်ဖိသၣ်ပဘါယွၤစးထီၣ်လၢဂီၤခီတုၤလၢဟါခီန့ၣ် တဘှံးပသး တၢ်မံဘှံးပသးဘၣ်ပမံလီၤ, ဒီးပလဲၤဘါယွၤဘၣ်ဆၣ်ပဘါယွၤပျီၣ်နီၤ, ပဖိသၣ်အခါတဒ်သိးစိၤခဲအံၤမ့ၢ်နီၤ, ယပစိၤဒီးပဖိစိၤခဲန့ၣ် အိၣ်ဒၣ်ထံဒီးသိလီၤမ့ၢ်နီၤ, အဃိသတးဒီး အဝဲန့ၣ် လၢယဟဲဘၣ်ထွဲဒီးပကူဝ့ၢ်တၢ်အိၣ်ဖှိၣ်စးဒီးန့ၣ် အဝဲသ့ၣ်တဖၣ်န့ၣ်အိၣ်ဒီးဖိသၣ်တၢ်ဘါ ဒ်သိးပသရၣ်မုၣ်တဲမ့ၢ်နီၤ, ဖိသၣ်တၢ်ဘါသီသၢန့ၣ် အဝဲသ့ၣ်အိၣ်ပာ်စၢၤယံာ်တ့ၢ်မးလံ, အဝဲသ့ၣ်န့ၣ်မၤန့ၢ်ဝဲဒၣ်လၢ 2 နၣ်ရံၣ်, 2 နၣ်ရံၣ်ဆၢကတီၢ်ဒုး ပမ့ၢ်ကွၢ်န့ၣ် သိပ်တတရားကဲၣ်ဆိး ဘၣ်မနုၤလဲၣ် တၢ်ကိၢ်ခါအဆ့ၣ်န့ၣ် ဖိသၣ်တဘၣ်ဟဲလၢတၢ်ကိၢ်မနုၤညါမ့ၢ်နီၤ, ဘၣ်ဆၣ်သနာ်က့ဒီးဖိသၣ်န့ၣ် မူခိၣ်ဘီဖိမုၢ်ဖိဒီးပှၤပာ်ဖဲလဲၣ်ဖဲလဲၣ်န့ၣ် အဝဲသ့ၣ်ဟဲလီၤမ့ၢ်နီၤ, အဃိသတးဒီးပဘါသကိးယွၤအဝဲန့ၣ်န့ၣ်, ဘၣ်ဆၣ်သနာ်က့ဒီး ယထံၣ်က့ၤတခါဒ်သိး မ့ၢ်ကသရၣ်ဒိၣ်တဲန့ၣ်မ့ၢ်နီၤ မ့ၢ်လၢအဝဲသ့ၣ်ဘါဒၣ်ဖိသၣ်တၢ်ဘါအဃိသတးန့ၣ် တၢ်အဂ့ၤတခါန့ၣ်လၢအဝဲသ့ၣ်အဂီၢ်မ့ၢ်တၢ်မနုၤလဲၣ်ဆိုတော့ မၤသကိးဘၣ်တၢ် လၢတၢ်ဘူၣ်တၢ်ဘါ ဟံးန့ၢ်သကိးမူဒါလၢတကီတကီတတီၤတတီၤဒီးဖိသၣ်လၢန့ၢ်ဘၣ်တၢ်ခွဲးတၢ်ယာ် ဘၣ်ဆၣ်သနာ်က့ဒီးအတခီန့ၣ် လၢတၢ်ဘူၣ်သကိးဘါသကိးတၢ်လၢ ပှၤသးပှၢ်အီၤန့ၣ် စှၤလီၤဝဲ အဃိသတးတဘျီန့ၣ် သရၣ်မုၣ်တဂၤန့ၣ် ဟဲဒၣ်လၢ ဟဲလၢပကူဝ့ၢ်ဒီးန့ၣ်မ့ၢ်နီၤ တဲတၢ်အိၣ်ဖှိၣ်ဒီး နှိုင်းဝဲဒၣ်လၢပသံၣ်အဝ့ၢ်တၢ်အိၣ်ဖှိၣ်ဒီး အအါသးစဲန့ၣ် တၢ်မနုၤလဲၣ်ဆိုတော့ ပသံၣ်ဝ့ၢ်တၢ်အိၣ်ဖှိၣ်န့ၣ်ဒီး အဝဲသ့ၣ်လဲၤတဘျီဒီးထံၣ်ဝဲဒၣ် ဖိသၣ်အါအါဂီၢ်ဂီၢ်လၢဘါသကိးယွၤမုၢ်ထူၣ် မ့မ့ၢ် ပကူဝ့ၢ်တၢ်ဒီးန့ၣ် တတဲဝဲဘၣ်ဆၣ်သနာ်က့ ဖျါလၢပသ့ၣ်ညါလီၤပသးလၢ အရံတမၤတၢ်အီၤနီၤ တထံၣ်ဖိသၣ်ခီပညီဒ်န့ၣ် ဘၣ်ဆၣ်နီၢ်နီၢ်တခီ တသ့ၣ်ညါထွဲလၢ ပအိၣ်ဒီးဖိသၣ်တၢ်ဘါသီသၢဒ်န့ၣ် စးမ့ၢ်မ့ၢ်နီၤ. အဃိသတးဒီးအဝဲန့ၣ်ဒုး တၢ်ဂ့ၢ်ဖိလၢအဝဲသ့ၣ် ဖိသၣ်အဂီၢ် message တၢ်ဒီးအဝဲသ့ၣ်အဆင်ပြေလၢအဖိသၣ်တၢ်ဘါမ့ၢ်နီၤ ဒီးပထံၣ်ဘၣ်လၢ အဝဲသ့ၣ်မၤသကိးဘၣ်တၢ် ဘၣ်ဆၣ်သနာ်က့ဒီး ဒ်သိး အားနည်းချက်အီၤလၢကဟဲဘါသကိးယွၤန့ၣ် ယဲဒုးယထံၣ်ဒံးမ့ၢ်နီၤ လၢပူၤကွံာ်န့ၣ် ဖိသၣ်တၢ် ပှၤသးပှၢ်တၢ်ဘါန့ၣ် ဂီၤခီန့ၣ် ဖိသၣ်ပှၤဟ့ၣ်မူဒါဝဲသ့ၣ်တဖၣ်လၢ junior choir ဒီးအဝဲသ့ၣ်ဟဲသးဝံၣ် ဘၣ်ဆၣ် ဒ်သိးတၢ်ဂိၢ်ခါဆဲးန့ၣ် စးမ့ၢ်စးဒီး ဖိသၣ်ပလီၢ်နီၢ်ကၠးစ့ၢ်ဒီး လၢခံန့ၣ် junior choir တအိၣ်လၢၤဘၣ် တအိၣ်လၢၤဒီး အိၣ်က့ၤလၢခရံာ်ဖိလီၢ်ကသးအိၣ်ဒ်န့ၣ် ဒီးအဝဲန့ၣ်တခါတအိၣ်လၢၤဘၣ်မ့ၢ်နီၤ. အဃိသတးဒီးထံၣ်လၢတၢ်လီၤပျဲၢ်လီၤဟိဝဲန့ၣ်တခါ ဘၣ်ဆၣ်မ့မ့ၢ်လၢမုၢ်ထူၣ်တၢ်ဘါစးဒီး ဒ်သိးတၢ်အိၣ်ဖှိၣ်ရၢတၢ်ရဲၣ်တၢ်ကျဲၤအါမ့ၢ်နီၤ ဒီးထီအဃိသတးဒီး ပဝဲဖိသၣ်သ့ၣ်တဖၣ်ဒီး ပတမၤန့ၢ်တၢ်ခွဲးတၢ်ယာ် မ့ၢ်ပတဃ့ထီၣ်ဒံးအဃိသတးနီၤ ပတမၤန့ၢ်တၢ်ခွဲးတၢ်ယာ်ဒံးဘၣ်အဃိသတးဒီး ဖိသၣ်န့ၣ် တဟဲဘါယွၤလၢအဖှဲးလဲၣ်န့ၣ် ပတထံၣ်ဘၣ်နီၤ အိၣ်ဒၣ်လၢဟဲပိာ်မုၣ်ခံပာ်ခံပူၤဂၤပူၤဂၤဖိလီၤမ့ၢ်နီၤ. အဃိသတးဒီးအဝဲန့ၣ်တခါဒ်န့ၣ်မ့ၢ် တၢ်အိၣ်ဖှိၣ်လၢပဘၣ်ထွဲသ့ၣ်တဖၣ်နာ်က့န့ၣ် ပဘၣ်ဆိကမိၣ်ထီၣ်က့ၤမ့ၢ်နီၤ. အဃိသတးဒီး ဒ်သိး church school သ့ၣ်တဖၣ်နာ်က့န့ၣ် မ့ၢ်တၢ်လၢအလိၣ်ဝဲ နီၢ်နီၢ်မ့ၢ်နီၤ. ဒီး ဒ်သိးပထီၣ်သ့ၣ်ညါလၢတနံၤညါအံၤလၢ MBC နာ်က့န့ၣ် ဟ့ၣ်ကူၣ်ဟ့ၣ်ဖးပဝဲသ့ၣ်တဖၣ်လၢ တမ့ၢ်ထဲ Sunday school ဘၣ်မ့ၢ်နီၤ church school တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ် ပဘၣ်ဆိကမိၣ်ထီၣ်က့ၤဝဲဒၣ် ဘၣ်မနုၤအဃိ ခဲအံၤန့ၣ် challenge သ့ၣ်တဖၣ်လၢပဖိသ့ၣ်တဖၣ်အဂီၢ်အါကံလီၤမ့ၢ်နီၤ. ပဖိဒီးန့ၣ် တဘၣ်တဲလၢပှၤဖိသၣ်ခဲ ယဖိတၢ်မးအိၣ်ယဲၢ်ဂၤန့ၣ် အိၣ်ဝဲဒၣ်ခံစိၤမ့ၢ်နီၤ. အဒိၣ်တစိၤန့ၣ် နတဲအီၤန့ၣ် တူၢ်လိာ်နၤန့ၣ်တမျိုး အဆံးတစိၤန့ၣ် အခဲန့ၣ်တဲအီၤန့ၣ် တူၢ်လိာ်နၤတမျိုး အဃိသတးန့ၣ် ပကဘၣ် judge တၢ်ကီအါကံမ့ၢ်နီၤ. ဝဲန့ၣ်ပခီၣ်သိၣ်လိခီၣ်တဲတၢ်တၢ်မဲာ်ညါလၢ ပလီၢ်ခံပဖိအီၤန့ၣ် မၤဝဲအမျိုးမျိုးန့ၣ် စးမ့ၢ်ဝဲဒၣ် ပဘၣ်ကွၢ်ဆၢၣ်မဲာ်လီၤမ့ၢ်နီၤ. အဃိသတးဒီး တၢ်တခါအံၤအဖီခိၣ်န့ၣ် ပကတဲလီၤတံၢ် ဒ်လဲၣ် ပကဘၣ်မၤဒ်လဲၣ်ဒုး ပတဲတဘၣ်လီၤတံၢ်ဘၣ်ဆၣ်သနာ်က့ဒီး အဝဲလၢ ပဘၣ်ဃ့တၢ်လၢကစၢ်ယွၤအအိၣ်လၢကနဲၣ်ဝဲ ပကဘၣ်မၤဒ်လဲၣ်ဒ်လဲၣ်လၢတၢ်အိၣ်ဖှိၣ်တဖုတဖုအဖီခိၣ်ဒီး ယနာ်လၢကစၢ်ယွၤမ့ၢ်အိးထီၣ်ကျဲဒုးတၢ်ခဲလၢာ်ကဂ့ၤဝဲဒၣ်န့ၣ်လီၤ. တၢ်ဘျုး, သရၣ်ဒိၣ်အဲၣ်ဒိးမၤပှဲၤဒံးဧါ, ပှၤလၢအဲၣ်ဒိးမၤပှဲၤအိၣ်ဒံးဧါ, တၢ်အိၣ်ဖှိၣ်ခိၣ်နၢ်ကျါမး, တၢ်ထံၣ် မ့ၢ်, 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 ယတၢ်ထံၣ်လီၤမး, ယဲယဆိကမိၣ်အီၤန့ၣ်န့ၣ် ဒ်သိးမ့ၢ်ကမူအီၤကသရၣ်သိၣ်လိတၢ်မး, ဘၣ်ဒုးတဲဒၣ်လၢဖးဒိၣ်ပျီသးစၢ်န့ၣ်, ဖးဒိၣ်ပျီသးစၢ်ဖိသ့ၣ်တဖၣ်န့ၣ် အဲၣ်ဒိးမၤလိလံာ်စီဆှံဘၣ်နီၤ, ဘၣ်ယသးခုဘၣ်မနုၤလဲၣ်ဆိုတော့ ဖဲသးစၢ်သ့ၣ်တဖၣ်န့ၣ် နကကွဲက့ၤအီၤဒ်န့ၣ်တညီဘၣ်မး, ဘၣ်အသီတခါန့ၣ်န့ၣ် ယတၢ်ဆိကမိၣ်ဝဲပှၤန့ၣ်န့ၣ် မ့ၢ်လၢအဝဲသ့ၣ်အ foundation အဖိသၣ်အခါ မၤန့ၢ်ဘၣ်ဝဲကစၢ်ယွၤ ကကနနဝဲဒၣ် ယတၢ်ထံၣ်လီၤ. ဆိုတော့ ဖဲပဖိတကျါအီၤန့ၣ်န့ၣ် တဘၣ်တဲဒ်လၢကဟဲဘါယွၤအဂီၢ်ဒီးဘၣ်ပဘၣ် မ်သပှၢ်ပှၢ်, ဘၣ်ဒုးဒ်သိးပမုၢ်တထံၣ် မုၢ်တသ့ၣ်ညါ မုၢ်တဘါဘၣ်ယွၤဒ်အံၤအီၤန့ၣ် သရၣ်တၢ်ထံၣ်ဒုးဂ့ၤမးန့ၣ် နာ်က့န့ၣ် ယတၢ်ဆိကမိၣ်လၢ ကလီၤပြူလီၤပြါဒိၣ်ဘၣ်လိာ် ဒ်သိးခဲအံၤစိၤန့ၣ်နီၤ, ဝံၤတဲအသီတခါန့ၣ်န့ၣ် ယတၢ်ထံၣ်အီၤန့ၣ် တဒ်သိးပဖိသၣ်ခါဘၣ်. ဝဲပဖိသၣ်ခါန့ၣ် ပဒိကနၣ်တၢ်တခါလၢ ပမိၢ်တကျါ မုၢ်တဲလၢလဲၤဆိပလဲၤ, ဒီးပသရၣ်သရၣ်မုၣ်တကျါနာ်က့ သိၣ်လိပှၤ, ဒီးပတဲဒ်လဲၣ်ပမၤန့ၢ်, ခဲအံၤန့ၣ် ပှၤဖိသၣ်တၢ်အိၣ်သးန့ၣ် ဖးကီညါ, လၢမိၢ်ပၢ်အဂီၢ်မ့ၢ်ဂ့ၤ လၢသရၣ်သမါအဂီၢ်မ့ၢ်ဂ့ၤ, မ်လၢလီၢ်ခံကတၢၢ်အီၤဒုး ယအဲၣ်ဒိးတဲဒၣ်အါက့ ဘၣ်ဆၣ်လီၢ်ခံကတၢၢ်အီၤဒုး ယဆိကမိၣ် ပဝဲပှၤသးပှၢ်လၢမိၢ်ပၢ်မ့ၢ်ဂ့ၤ, လၢပပှၤသးပှၢ်သ့ၣ်တဖၣ်ဘၣ်နီၤ ပကဘၣ်မၤလိန့ၢ်က့ၤတၢ်လၢဖိသၣ်ဘၣ်နီၤ. ခဲအံၤန့ၣ် ဖိသၣ်ကျါန့ၣ် တၢ်အိၣ်သးဒ်အံၤန့ၣ် ပထံၣ်လၢအဂဲၤ ပထံၣ်လၢဒ်အံၤ မ့ၢ်မ်လၢအစိၤဒီးဆၢကတီၢ်, ဘၣ်ဆၣ်သနာ်က့ ပဝဲပှၤသးပှၢ်န့ၣ် တၢ်သ့ၣ်တဖၣ်အံၤဖီခိၣ်န့ၣ်န့ၣ် ပကဆီတလဲလၢပဂီၢ် ပကဆီတလဲလၢဖိသၣ်ဂီၢ်, အခီပညီပတၢ်ထံၣ်, ပတၢ်ထံၣ်န့ၣ် ပကြၢးဆီတလဲက့ၤအီၤန့ၣ် ကဘၣ်အိၣ်ဝဲမး, တမ့ၢ်ထဲလၢ ပသးဘၣ်တံာ်တာ်လၢဖိသၣ်အဃိ ယၤန့ၣ်ယသးဘၣ်တံာ်တာ်, ယမ့ၢ်ဟဲဘါယွၤဝဲဖိသၣ်မုၢ်ကီမုၢ်က့ၤန့ၣ် ယၤအယိာ်စူၣ်စံမုၢ်တဂ့ၤလၢၤဘၣ်. ဘၣ်ဆၣ်သနာ်က့န့ၣ် ယဆိကမိၣ်က့ၤဒ်လဲၣ်ဆိုတော့ တဘျီဘျီန့ၣ် ပထံၣ်လၢဖိသၣ်လီၤ. ဘၣ်ဆၣ်သနာ်က့န့ၣ် ဝဲဝၤန့ၣ်န့ၣ် ပကဘၣ်ဆီတလဲက့ၤပသးအိၣ် လၢပတၢ်ထံၣ်ပတၢ်ဆိကမိၣ်, ဝံၤတဲ ဝဲမိၢ်ပၢ်သ့ၣ်တဖၣ်န့ၣ် ပတၢ်ဖးလံာ်ဖးလဲၢ်စှၤ ခဲအံၤစိၤယဲယၤန့ၣ်န့ၣ် ယလီၤတူာ်လီၤကာ်လၢယဖိအဆံးအခါမး, အဃိသတးခဲအံၤယဖိသးစၢ်အဆၢကတီၢ်န့ၣ် မၤသးဒ်သိး ယတမံသူၣ်မံသး, ယဖိအသးစၢ်အဆၢကတီၢ်န့ၣ် ခဲအံၤယကဘၣ်မၤက့ၤအီၤဒ်လဲၣ် ယတသ့ၣ်ညါအဃိသတးန့ၣ် ယလီၤတူာ်လီၤကာ်လံမ့ၢ်လံလၢအဖိသၣ်ခါ, အဃိသတးန့ၣ် ခဲအံၤယဘၣ်ဃုသ့ၣ်ညါက့ၤ ဃုဖးက့ၤလံာ် ဘၣ်ဘါထုကဖၣ်က့ၤလၢ သးစၢ်အကတီၢ် ယကဘၣ်မၤက့ၤမံအီၤဒ်လဲၣ်. အဃိသတးယဖိမုၣ်ဒီးတဲယၤဒ်, ဘၣ်တဘျီတဲယၤ, တဲ ခီဖျိလၢ ယဖိခွါဘၣ်နီၤ တကး, ခီဖျိလၢ ကိးကိးအဖိသၣ်ခါန့ၣ် နတဟ့ၣ်လီၤသးဘါထုကဖၣ်အဃိသတးန့ၣ် စးထီၣ်ဘါဟီ, စးထီၣ်ဃုဟီ, အဝဲဝဲဖိသၣ်ဘၣ်သိၣ်က့ၤပှၤ, တဘျီဘျီကဲထီၣ်သးဒ်န့ၣ်, ကဲထီၣ်ဒ်သိးဖိသၣ်ခါန့ၣ် ပတမၤဘၣ်အလီၤတံၢ်လီၤဆဲး တမ့ၢ်ထဲသရၣ်သမါ အတၢ်ကမၣ်ဘၣ်. ဘၣ်မနုၤသရၣ်သမါဆၢဒုဒီးဂုာ်ကျဲးစၢးမၤဝဲအဂ့ၤကတၢၢ်လီၤ. ဝဲမိၢ်ပၢ်ဆၢနာ်က့လိၣ်သပှၢ်ပှၢ်လီၤ. တၢ်မၤသကိးတၢ်တဘၣ် မ့ၢ် က့ၤတၢ်ဘျုးလီၤ. ယဲစ့ၢ်ကီး ပသရၣ်မုၣ်တၢ်ကတိၤဖီခိၣ်နီၤ, အခဲအံၤတဘျီကီး ပတဆီတလဲဘၣ်နီၤ, အဝဲတၢ်ကတိၤတဖျၢၣ်န့ၣ် ယကဲဘၣ်နီၤ, ဘျီကီး ယဖိဖီခိၣ်လၢ ယတဆီတလဲဘၣ်အိၣ်မး, အဝဲန့ၣ် အခဲအံၤပဘၣ်မၤလိတၢ်လၢအဝဲသ့ၣ်အဖီခိၣ်နီၤ. စးဝဲန့ၣ်အဃိန့ၣ် ယတၢ်ဆိကမိၣ်ပသရၣ်ဒိၣ် ကမၤန့ၢ်လံဧါနီၤ. တၢ်ဘူၣ်တၢ်ဘါပှၤစိာ်လီၤ. ယဲယ emphasize န့ၣ် အခ့မး ယသးတဲလီၤ. ဘၣ်မနုၤလဲၣ်ဆို ပမ့ၢ်ကိးဖိသၣ်လၢတၢ်ဒုၣ်တၢ်အီၣ်တၢ်ထုကဖၣ် အမိၢ်ပၢ်တဲဖိသၣ်လီၤ. အသရၣ်မုၣ်တကျါတဲဖိသၣ်လီၤ. အဃိန့ၣ် ဟဲဒုၣ်တၢ်အီၣ်တၢ်အီန့ၣ် ခးတၢ်သရၣ်သရၣ်မုၣ်သ့ၣ်တဖၣ် ဒီးဖိဆံးသ့ၣ်တဖၣ်န့ၣ် အရ့တဒိၣ်ဘၣ်. ယဲယ emphasize န့ၣ် အက့ၤ ဘၣ်မနုၤလဲၣ်ဆို နကတဲတဘျီဘျီ မ့ၢ်တထောက်ခံန့ၣ် နတဲတညီဘၣ်. အဃိတုၤပှၤကထောက်ခံကီး နဘၣ်ဃုအီၤအစီၣ်ဖိတၢ်ဖိ, အခဲဆိ တၢ်ဒုၣ်တၢ်အီၣ်ယအဲၣ်ဒိးပၢန့ၢ်အဝဲသ့ၣ် လၢ ဘၣ်မနုၤလဲၣ်ဆို တၢ်န့ၣ် တုၤပတဲတၢ်ဒုၣ်တၢ်အီၣ်ဘျီန့ၣ် ပတဲကဲခးတၢ်သရၣ်သရၣ်မုၣ်သ့ၣ်တဖၣ်လၢသုဖိသုလံၤလီၤ, အိၣ်ဝဲသ့ၣ်ဖိသၣ်လီၤမး, ဆိုတော့ တၢ်ကတိၤတခါအံၤန့ၣ် ယဲယတစံၣ်အီၤယံာ်လံ, နာ်က့ ယတစံၣ်အီၤ, နာ်က့ယကကိးထူလီၤန့ၣ် ကယကဘၣ်ဟံးဒၣ်ပရ့သး, ယမ့ၢ်တမၤဒ်န့ၣ်န့ၣ်ဘၣ်, တၢ်နကဲတၢ်အိၣ်ဖှိၣ်သရၣ် နဘၣ်ထီန့ၢ်အီၤညီတမီတစဲးအဃိသ့ၣ်, နဘၣ်လဲၤန့ၢ်အီၤညီတမီ တုၤလၢအဝဲသ့ၣ်မ့ၢ်ထံၣ်အထံဆိ အိ ကဲစ့ၢ်အဝဲသ့ၣ်ထံၣ်ပှၤခဲလၢာ်ထံၣ်လံဆိၣ်ယဲ ယဲယပာ်လီၤ ခမဆ့ၣ်န့ၣ် စးပြီးတော့ အိၣ်တခံသီဒ်န့ၣ် ပာ်အတၢ်ရဲၣ်တၢ်ကျဲၤမ့ၢ်ဝံၤန့ၣ် ခးတၢ်သရၣ်သရၣ်မုၣ်သ့ၣ်တဖၣ် တုၤပမ့ၢ်ကိးတၢ်ဒုးတၢ်န့ၣ်သ့ၣ်တဖၣ် အိၣ်ဖိသၣ်လီၤ ဖိသၣ်လီၤ တသရီဝဲလၢတၢ်ဒုးတၢ်အီၣ်စရီ အဃိန့ၣ် ခဲမုၢ်ဆ့ၣ် ခးတၢ်သ့ၣ်တဖၣ် ကဟံးန့ၢ်ဝဲဒၣ်လၢ 1 နၣ်ရံၣ် လၢ 2 နၣ်ရံၣ် အိၣ်တ့ၢ်ခံသီန့ၣ် ခးတၢ်သရၣ်သရၣ်မုၣ်သ့ၣ်တဖၣ် ကပာ်သူၣ်ပာ်သးအဂ့ၢ်ဒ်လဲၣ်. တနံၤညါအံၤ တၢ်ဘူၣ်တၢ်ဘါန့ၣ် ဖိသၣ်သ့ၣ်တဖၣ်န့ၣ် ကစၢ်ခရံာ်တဲအရ့ဒိၣ်အသိးန့ၣ် လၢတၢ်ဒုးတၢ်အီၣ်စ့ၢ်ကီးန့ၣ် တနံၤညါအံၤ ဖိသၣ်သ့ၣ်တဖၣ်မ့ၢ်ဒုးလိာ်သးတၢ်အီၣ်လၢဖိသၣ်န့ၣ် ဒိၣ်ဒီးနဒုးတၢ်အီၣ်ဒီးဖိသၣ်လၢ အ့ရှ့လၢ အဃိန့ၣ် အကဲဝးသ့ကီးဒၣ် တပ်သားစုဆောင်းရေး တပ်သားစုဆောင်းရေးန့ၣ် ပှၤလဲၤလိာ်ကွံာ်လၢ 13 နံၣ်အဖီလာ်န့ၣ် ပဝဲ ခရံာ်အတၢ်အိၣ်ဖှိၣ်န့ၣ် 13 နံၣ်အဖီလာ်လၢပလိၣ်တဖျ့ဘၣ်. အဃိန့ၣ် ယဲန့ၣ် ယ target န့ၣ်မ့ၢ်ဒၣ်လၢ ဒ်သိးခရံာ်တၢ်အိၣ်ဖှိၣ်တၢ်ဒုးတၢ်အီၣ်မ့ၢ်ဂ့ၤ, လၢတၢ်မၤသကိးတၢ်လၢခရံာ်တၢ်အိၣ်ဖှိၣ်မ့ၢ် ဒ်သိးခးတၢ်လၢအရ့ဒိၣ်ကတၢၢ်တခါအံၤစ့ၢ်ကီး မ့ၢ်ပှၤလၢအမၤသကိးတၢ် ယဲယကွၢ်တလိၤတမ့ၢ် ယကွၢ်လိၤခဲလၢာ်ခဲဆ့ အဂ့ၢ်ဒ်လဲၣ် ခရံာ်တၢ်အိၣ်ဖှိၣ်တဖုမ့ၢ်မၤသကိးတၢ်ဘၣ်မနုၤလဲၣ်န့ၣ် ဟးပူၤလၢ ခရံာ်တၢ်အိၣ်ဖှိၣ်သ့ၣ်တဖၣ်န့ၣ် ပထံၣ်ဘၣ်ဒၣ် လၢပလဲၤဘါယွၤန့ၣ် ဖိသၣ်မ့ၢ်တပာ် 10 ဘု ပှၤတပျီၢ်ဝဲအဃိန့ၣ် တဲသဲပဒုးအိၣ်ဒီး Children's Corner စီၤအါတက့ၢ်ဒ်ပှၤလၢအတဲအလၢ်ဒ်တဟဲဘါယွၤဘၣ်ကွၢ်, စီၤအါခါန့ၣ်မ့ၢ်တၢ်တခါလၢဘၣ်သ့ၣ်ညါ စီၤယဲဒ် ယဲယအဲၣ်ဒိးမၤအါထီၣ် level အသီတခါ လၢဖိသၣ်သ့ၣ်တဖၣ် ခးတၢ်သရၣ်သရၣ်မုၣ်ဒီးဖိဆံးသ့ၣ်တဖၣ် တၢ်ဒုးတၢ်အီၣ်စ့ၢ်ကီး ဘၣ်ထွဲစ့ၢ်ကီးဒီး ခးတၢ်သရၣ်သရၣ်မုၣ်သ့ၣ်တဖၣ် ဃုာ်ဒီးဖိဆံးသ့ၣ်တဖၣ် လၢကမၤသကိးတၢ်အဂီၢ်န့ၣ် တနံၤညါယနၢ်ဟူပှၤထီၣ်ခးအါဃာ်အဃိသတးန့ၣ် ယဲယသးခုဒိၣ်မး ဒီးပနာ်စ့ၢ်ကီးလၢလီၢ်ခံလီၢ်လး ပမ့ၢ်ပၢနုာ်လီၤခးတၢ်တကၣ်ဒၣ်ဖိန့ၣ် လၢတၢ်ထုကဖၣ် ကမ့ၢ်တၢ်တခါလၢ အဝဲသ့ၣ်အဂီၢ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလီၤ. အန့ၣ်မ့ၢ်တၢ်တခါလၢ ယအခါယထံၣ်မး နာ်က့ယမ့ၢ်ထံၣ် ယမ့ၢ်တဲလိၤလိၤ မတၤမးထီၣ်ခးယၤဝဲသ့ၣ်ညါအဃိန့ၣ် တနံၤညါအံၤခီဖျိလၢသရၣ်အိးထီၣ်န့ၢ်ဝဲဒၣ် သရၣ်မုၣ်ပှၤဝါအိးထီၣ်န့ၢ်ဝဲဒၣ် သရၣ်မၤတိအိးထီၣ်န့ၢ်ဝဲဒၣ် ဒီးအအံၤဒီးမၤတိအိးထီၣ်န့ၢ်အက့လီၤစ့ၢ် အဝဲသ့ၣ်တဖၣ် ဖိသၣ်သ့ၣ်တဖၣ်လၢပ train အီၤန့ၣ် တမ့ၢ်ထဲ church ဘၣ် လၢတၢ်ဒုးတၢ်အီၣ်စ့ၢ်ကီး မ်ပကပာ်သူၣ်ပာ်သးလၢ ကဟဲစ့ၢ်ကီးဝဲဒၣ် ဘၣ်မနုၤအါတက့ၢ်တၢ်တခါအံၤ ကနၣ်တမုာ် အိၣ်ဝဲသ့ၣ်ဖိသၣ်လၢ တဘၣ်ဃးဒီးအဝဲသ့ၣ်တဖၣ် ယအဲၣ်ဒိးစ့ၢ်ကီးလၢ တၢ်တခါအံၤမး ကြၢးပာ်ဝဲဒၣ် လၢတၢ်ဒုးတၢ်အီၣ်တကၣ်ဒၣ်န့ၣ် ဆိဖိသၣ်သ့ၣ်တဖၣ် ပ train န့ၢ်အီၤမ့ၢ်န့ၢ်မး ဆိခရံာ်တၢ်အိၣ်ဖှိၣ်ဒီး ကမ့ၢ်တၢ်လၢဒိၣ်ထီၣ်ထီထီၣ်န့ၣ်ဒ် အလီၢ်လီၤ. ဒီးမုၢ်ကတၢၢ်လၢယတဲအီၤန့ၣ် အိၣ်ဒၣ်ယဆိကမိၣ်လီၤ. ဘၣ်မနုၤလဲၣ်ဆိ ပှၤတဲလီၤန့ၣ်ဆိကမိၣ် မ့ၢ် Children's Corner မ့ၢ်ဘါထုကဖၣ် မ့ၢ်ဘၣ်ဘါညီတၢ်သရၣ်မုၣ် နာ်က့ပကတိၤဘၣ်ဒီးတၢ်သရၣ်မုၣ်သ့ၣ်တဖၣ် သရၣ်မုၣ်လၢအဲၣ်ဒိးဘါယွၤ ဖိသၣ်လၢအဲၣ်ဒိးဘါယွၤအဃိန့ၣ် အခဲအံၤန့ၣ် တၢ်တခါန့ၣ် ပဆိကမိၣ်က့ၤလၢ ပကွၢ်ဆိကမိၣ်ကယဲၢ်ကယဲၢ်မး အဂ့ၢ်ဒ်လဲၣ် မ့ၢ်တၢ်တခါလၢ အက့ပတၢ်အရှဲၣ်ဖိန့ၣ်ဒီးဂ့ၤဃာ် ပမ့ၢ်လဲၤမၤယိာ်တယဲၢ်ဒ်န့ၣ်စ့ၢ် မၤသးပကွၢ်တဃံတလၤ အခါဒ်အိၣ်ဒၣ်ပဆိကမိၣ်လၢပသးပူၤဒီးပတဲထီၣ်က့ၤခဲအံၤန့ၣ်လီၤ. တၢ်ဘျုးဒိၣ်မးလီၤ. သးခုဒိၣ်မး လၢတနံၤအံၤခးတၢ်သရၣ်မုၣ်သရၣ်မုၣ်သ့ၣ်တဖၣ်သူၣ်စူၤသးစူၤ လၢပသးပာ်တ့ၢ်အီၤန့ၣ် တကးဘၣ် ဃိဝဲဒ်ပတပာ်တ့ၢ်နီတဘျီကိးအါထီၣ် ဒ်လၢတၢ်ဒုးတၢ်အီၣ်ဒၣ်လဲာ်န့ၣ် အဝဲသ့ၣ်တဖၣ်မ့ၢ်ပာ်သကိးဒီး မ့ၢ်တၢ်ဆိၣ်ဂ့ၤဆိၣ်ဝါအဂ့ၢ်ဒ်လဲၣ် နကဲ တၢ်အိၣ်ဖှိၣ်ခိၣ်နၢ်န့ၣ် ပှၤပာ်ဒံးပာ်ကီၤနၤတလိၣ်ဘၣ်. နာ်က့ယဆိကမိၣ်ဒ်သိးပှၤကိးဂၤဒဲးမ့ၢ်ပာ်ဒ်န့ၣ် ကမ့ၢ်တၢ်တခါလၢအဂ့ၤဝဲဒၣ်ဒိၣ်မး ဒီးတနံၤအံၤသးခု လၢပသရၣ် အဝဲဒၣ်ဟ့ၣ်ခီဟ့ၣ်နီၤတၢ်ဒီး လဲၤပာ်စ့ၢ်ကီးဝဲဒၣ် လၢတၢ်အံးထွဲကွၢ်ထွဲဟံၣ်ဃီဘျီန့ၣ် ပာ်ဝဲဒၣ်ခဲလၢာ်ခဲဆ့အဃိန့ၣ် တနံၤအံၤဝဲပ promote ထီၣ်ဘၣ်က့ၤ ယဲသးခု promote ထီၣ်ဘၣ်က့ၤ တုၤလၢတၢ်ဒုးတၢ်အီၣ်ခဲန့ၣ် ဖိသၣ်သ့ၣ်တဖၣ်နာ်က့ သရၣ်သရၣ်မုၣ်သ့ၣ်တဖၣ်မ့ၢ်ပာ်သူၣ်ပာ်သးစ့ၢ်ကီး ယနၢ်ပၢၢ်လၢသရၣ်မုၣ်ဒါဒ်မၤဝဲဒၣ်တလါခံလါ မၤဝဲဒၣ် မၤဝဲ နာ်က့အလီၢ်လီၤထဲပာ်သဲးဒီးပှၤဒံးဘၣ် အကဲဒ်ပကဒုးပာ်သဲးဒီးပဝဲသ့ၣ်တဖၣ် လၢအဝဲသ့ၣ်တဖၣ်စ့ၢ်ကီးကမၤသကိးတၢ် ယဆိကမိၣ်လီၤမး ကြၢးမ့ၢ်ဝဲဒၣ်ဒ်မး ယဲဒ်ယထံၣ်ကြၢးမ့ၢ်ဒီး မ့ၢ်ဃိသရၣ်သမါသ့ၣ်တဖၣ် အဝဲသ့ၣ်အဲၣ်ဒိးဟ့ၣ်ကူၣ်ဒ်လဲၣ်ဒ်တဲတဖၣ် တၢ်ဘျုးလီၤ. တၢ်ဘျုးဒိၣ်မးလီၤ. တၢ်ဆိကမိၣ် တၢ်စံးဆၢထီၣ်ထီၣ်လံနီၤ. ယဲစ့ၢ်ကီး အမ့ၢ်အတတိၢ်န့ၣ် ယအဲၣ်ဒိးဟဲကိးပသ့ၣ်ယဖိခွါလီၤ. ဘၣ်ဆၣ်ယဖိမုၣ်အဆံးဒံးလီၤ. အဝဲမ့ၢ်ပာ်ဒုး ပှဲၤပျဲၢ်လီၤ. ပှဲၤပျဲၢ်စ့ၢ် အဝဲတနၢ်ပၢၢ်တၢ်ဘၣ်. တနၢ်ပၢၢ်တၢ်. ဘၣ်ဆၣ်နာ်က့ယဖိခွါန့ၣ် အဲၣ်ဒိးပာ်လိၤ တပာ်လိၤ ပာ်လိၤလၢခံအဝဲသ့ၣ် ပဟ့ၣ်တၢ်ပျဲလၢ သုကဆၢတဲာ်သုတၢ်လီၤဒီး အဝဲသ့ၣ်ဆၢတဲာ်ဒီးအိၣ်တ့ၢ်. ဘၣ်ဆၣ်နာ်က့ ဆူမဲာ်ညါတၢ်ခွဲးတၢ်ယာ်အိၣ်ဒံး ပကဘၣ်ဟဲဒံး အဝဲတၢ်ဒုၣ်တၢ်အီၣ်ဒ်ပသရၣ်ဒိၣ်တဲဝဲဒၣ်အသိး ပကဘၣ်စးထီၣ် train လၢ ခိသၣ်လီၤ. ယူဒၤဖိသ့ၣ်တဖၣ် ဆ့ၣ်နီၤတဲ ဆၢထဲၣ်တဲ မံနီၤတဲ တၢ်ဝးနုာ်ဃာ်လၢအခိၣ်နူာ် ကလၤသူရှဲလၢ သရီဒ်န့ၣ် သရီဒ်န့ၣ်အဃိန့ၣ် အပှၤရှဲန့ၣ်တဟးဖးဘၣ်န့ၣ် ပထံၣ်ဘၣ်နီၤ. စီၤအဝဲစ့ၢ်ကီး ဝဲစ့ၢ်ကီး တနံၤညါအံၤ ပမၤန့ၢ်ဘၣ်တၢ်စံးဆၢတခါဘၣ်. အဝဲစ့ၢ်ကီးမ့ၢ်တၢ်ဘျုးလီၤ. ဒီးတၢ်ဆၢကတီၢ်ဒုး လဲၤပျံၤကွံာ်တဆၢလံ ယအဲၣ်ဒိးမၤဝံၤကွံာ် ယတၢ်ဂ့ၢ်အခိၣ်တီဝဲဘၣ်နီၤ. ခဲကတခါပအဲၣ်ဒိးက့ၤစးထီၣ်က့ၤ တၢ်ဂ့ၢ်အခိၣ်တီတခါဝဲန့ၣ် အကတၢၢ်လီၤမ့ၢ်နီၤ. ကဘျံးဘၣ်လၢခံကတၢၢ်လီၤ. ဖဲအံၤန့ၣ် ပကထံၣ်ဘၣ်ပှၤသးပှၢ် ဒီးတၢ်အိၣ်ဖှိၣ်အခ့အပှၤတဖၣ်အဂ့ၢ်ခံခါ, ပှၤသးပှၢ်ဒုးဖဲအံၤ ပစီၤပ့းတရူးအတၢ်ကတိၤလီၤ. ပှၤသးပှၢ်အိၣ်လၢသုကျါတဖၣ်န့ၣ် ဃ့ကညးအီၤလီၤ. ယဲဒၣ်အံၤ ယမ့ၢ်စ့ၢ်ကီးအသကိးသးပှၢ်တဂၤ, ဒီးပှၤအုၣ်သးလၢခရံာ်အတၢ်နးတၢ်ဖှီၣ်အဂ့ၢ်အကျိၤ, ဒီးပှၤန့ၢ်ဃုာ်တၢ်လၤကပီၤ လၢတၢ်ကလီၣ်ဖျါထီၣ်န့ၣ်လီၤ. ဘူၣ်အီၤ, ဘူၣ်အီၤ, ယွၤအသိတဖုအိၣ်လၢသုကျါ, ပှၤသးပှၢ်အမူဒါမ့ၢ်နီၤ, ကဘၣ်မ့ၢ်ပှၤသ့ၣ်တဖၣ်လၢ အဘူၣ်အီၤဘူၣ်အီယွၤအသုဖိ, ဒီးကွၢ်အီၤလၢ တၢ်မၢဆူၣ်သုအဃိတမ့ၢ်ဘၣ်, မ့ၢ်လၢသုသးအိၣ်ထီၣ်ဒၣ်တၢ်အဃိတက့ၢ်. လၢစ့ဘၣ်ဃးဒီးတၢ်မဲာ်ဆှးအဃိတမ့ၢ်ဘၣ်, မ့ၢ်လၢသုသးအိၣ်တပှၢ်တၢၢ်အဃိတက့ၢ်. စီၤဝဲပှၤသးပှၢ်သ့ၣ်တဖၣ်စ့ၢ်ကီး ပမူဒါအိၣ်လၢ ပကဘၣ်လုၢ်အီၣ်လုၢ်အီဘၣ်နီၤ, ပကလုၢ်အီၣ်လုၢ်အီစ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢအပှဲၤ, အဝဲစ့ၢ်ကီးမ့ၢ်တၢ်အကါဒိၣ် ဒီးလၢခံကတၢၢ်ဒုးတၢ်အိၣ်ဖှိၣ်အခ့အပှၤ deacon မ့ၢ်နီၤ, အဝဲန့ၣ် ဒ်န့ၣ်အသိးတၢ်အိၣ်ဖှိၣ်အခ့အပှၤတဖၣ်န့ၣ် ဘၣ်မ့ၢ်ပှၤလၢအသူၣ်ကျၢၤသးကျၢၤ, ဒ်သိးလိာ်သးလၢတၢ်မဲာ်ညါလီၤ. တမ့ၢ်ဘၣ်ပှၤအပျ့ၤခံဘ့ၣ်ဘၣ်, ပှၤအီစပံးထံလၢအအါ, ပှၤမၤတၢ်လၢအလၤကပီၤတအိၣ် ဒ်သိးအကန့ၢ်စ့ဘၣ်. ဒီးဘၣ်ဟံးဃာ်တၢ်ခူသူၣ်ဘၣ်ဃးဒီးတၢ်နာ် လၢအသးလၢအသ့ၣ်ညါဒၣ်တၢ်လၢအဂ့ၤအပူၤလီၤ. ဒီးပှၤတဖၣ်အံၤစ့ၢ်ကီး မ်အဘၣ်ဆိတၢ်မၤကွၢ်အီၤ, ဒီးလၢခံက့ၤ ပာ်တၢ်ကမၣ်လၢအလိၤအလီၢ်မ့ၢ်တအိၣ်ဘၣ်ဒီး, မ်အမၤတၢ်အိၣ်ဖှိၣ်အခ့အပှၤတၢ်တက့ၢ်. ဒ်န့ၣ်အသိး ပိာ်မုၣ်တဖၣ်န့ၣ် ဘၣ်မ့ၢ်ပှၤလၢအသူၣ်ဂၢၢ်သးကျၢၤ, တမ့ၢ်ဘၣ်ပှၤဒုၣ်ဒွဲၣ်တၢ်ဘၣ်. ဘၣ်မ့ၢ်ပှၤခိးသး, ပှၤလၢအကလုၢ်တီလၢတၢ်ခဲလၢာ်န့ၣ်လီၤ. တၢ်အိၣ်ဖှိၣ်အခ့အပှၤန့ၣ် မ်အိၣ်ဒီးမါအမါတဂၤဧိၤတက့ၢ်. မ်အစံၣ်ညီၣ်အဖိလံၤ, ဒီးအဟံၣ်ဒၣ်ဝဲဂ့ၤဂ့ၤဘၣ်ဘၣ်တက့ၢ်. အဂ့ၢ်ဒ်အံၤ, ပှၤလၢအမၤတၢ်အိၣ်ဖှိၣ်အခ့အပှၤအတၢ် ဂ့ၤဂ့ၤဘၣ်ဘၣ်တဖၣ်န့ၣ် န့ၢ်ဘၣ်အလီၢ်ဂ့ၤလၢအကစၢ်ဒၣ်အဂီၢ်, ဒီးအသးခူတလ့ၢ်အါလၢတၢ်နာ်ယ့ၣ်ၡူးခရံာ်အပူၤလီၤ. ဖဲအံၤပမ့ၢ်ကွၢ်ကဒါက့ၤန့ၣ် တၢ်ပာ်ဒ့ၣ်ပာ်ကမၣ်အလီၢ်တအိၣ်, အဝဲန့ၣ်မ့ၢ်ဝဲဒၣ်တၢ်အိၣ်စီဆှံ, ဒီးဖဲအံၤစ့ၢ်ကီးအဝဲထးထဲနုာ်ဝဲဒၣ် ခီပညီန့ၣ် တၢ်အိၣ်ဖှိၣ်အခ့အပှၤအဂ့ၢ်, စီၤအဝဲန့ၣ်မ့ၢ်ဝဲဒၣ် ယွၤအပှၤမၤသကိးတၢ်, စးထီၣ်လၢတၢ်မၢဖိ တုၤ ခီဝဲန့ၣ် တၢ်အိၣ်ဖှိၣ်သရၣ်, ပှၤကွၢ်တၢ်, တၢ်အခ့အပှၤ, ပမ့ၢ်ဆိၣ်ဂ့ၤတၢ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အိၣ်မူပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် ကဲထီၣ်က့ၤ တၢ်အုၣ်သးအဂ့ၤကတၢၢ်လၢ ယွၤတၢ်သးခုကစီၣ်န့ၣ် တနံၤညါအံၤ ပတၢ်ဂ့ၢ်တၢတခါအီၤနီၤ, တၢ်ဂ့ၢ်တၢတခါဒုး ပမ့ၢ်ကွၢ်ကဒါက့ၤ ဒ်သိးပသရၣ်မုၣ်တဲအီၤနီၤ, စးထီၣ်လၢလံာ်စီဆှံအသီတုၤအလီၢ်လံၤဒုး ထီဒုထီတစဲး, ပထံၣ်ဘၣ် ယွၤအပှၤဃုထၢ တကလုာ်ဘၣ်တကလုာ်, တမျိုးဘၣ်တမျိုး, အဝဲသ့ၣ်အမူဒါန့ၣ် ကမၤနဲၣ်ဒၣ်မတၤလဲၣ်, ယွၤအပှၤဂီၢ်မုၢ်သ့ၣ်တဖၣ်, ဒီးကအပှၤအိၣ်မူတီတီလိၤလိၤစီစီဆှံဆှံ, ဒီးကဘၣ်နဲၣ်တၢ်န့ၣ် အဝဲအံၤမ့ၢ်ဝဲဒၣ် ယွၤအပှၤဃုထၢသ့ၣ်တဖၣ် အမူဒါန့ၣ်လီၤ. ခဲကတပတီၢ်ဒီးပကလဲၤဆူယွၤအပှၤဃုထၢတၢ်လၢ ခီမ့ၢ်န့ၣ် ကလဲၤတၢ်လၢယွၤအဆှၢ, ယွၤအတၢ်ဆှၢ, ယွၤအတၢ်ပၢဆှၢန့ၣ် ယွၤသုးကျဲၤဃာ်ဒ်လဲၣ်န့ၣ် ပအဲၣ်ဒိးမၤလိသကိးစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပတၢ်ဂ့ၢ်တၢတခါဝံၤစ့ၢ်ကီးန့ၣ်လီၤ. ခဲအံၤပဟ့ၣ်လီၤအးလီၤက့ၤ တၢ်ဆၢကတီၢ်စ့ၢ်ကီးလၢပှၤပၢလီၢ်ဆ့ၣ်နီၤစုပူၤစ့ၢ်ကီးန့ၣ်လီၤ. အခဲအံၤန့ၣ် တၢ်ဆၢကတီၢ်ဝဲဒၣ်လၢပၢ်သ့ၣ်တဖၣ်အစုပူၤ ဘၣ်ဆၣ် ပကဟံးန့ၢ်တၢ်အိၣ်ဘှံး အမံးနံး 10 ဖိမ့ၢ်ဝံၤမးဒီး ပကက့ၤစးထီၣ်က့ၤ ပၢ်သ့ၣ်တဖၣ်တၢ်ရဲၣ်တၢ်ကျဲၤကဟံးန့ၢ်က့ၤဝဲန့ၣ်လီၤ. ပကလဲၤကဒါက့ၤဝဲဒၣ်လၢပမုၢ်ထူၣ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, လီၤဆီဒၣ်တၢ်ဒ်ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်အသိးန့ၣ်ဒီး, ပကလဲၤဝဲဒၣ်လၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. အဒိၣ်အါဒုးပစံးဘျုးဘၣ်က့ၤကစၢ်ယွၤလၢဟ့ၣ်ပှၤတၢ်ခွဲးတၢ်ယာ်, လီၤဆီဒၣ်တၢ် တနံၤအံၤ 2026 လါထီၣ် 1 သီအခီၣ်ထံး 1 နံၤ, ဒီးပမၤလၤကပီၤဘၣ်က့ၤကစၢ်ယွၤ, ပအိၣ်ဘၣ်လၢယွၤအဂဲၤပူၤအဃိဒီး ပစံးဘျုးက့ၤကစၢ်ယွၤအဘျုးဖးဒိၣ်မးလီၤ. ဖးထီၣ်လံာ်စီဆှံတတီၤမ့ၢ်ဝံၤန့ၣ်ဒီး, ပဃ့ကညးဘၣ်လၢပတံၤပီၣ် ကဘါထုကဖၣ်အိးထီၣ်န့ၢ် ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတဘျီအံၤစ့ၢ်ကီးန့ၣ်လီၤ. တၢ်လၢအခီၣ်ထံးတဖၣ် သ့ၣ်နီၣ်ထီၣ်က့ၤအီၤတဂ့ၤ, ဒီးတၢ်လၢပျၢၤလၢသီတဖၣ်, ဒီးတၢ်လၢပျၢၤလၢသီတဖၣ်ဆိကမိၣ်က့ၤလၢအဂ့ၢ်တဂ့ၤ. ကွၢ်ကွၢ်, ယမၤတၢ်အသီတမံၤလီၤ. ခဲကနံၣ်အံၤ ကမဲထီၣ်လီၤ. သုတသ့ၣ်ညါဘၣ်. မ့ၢ်မး ယကပာ်ကျဲလၢပှၢ်မုၢ်ကနၢ, ဒီးထံကျိတဖၣ်လၢမံခိၣ်သိလၣ်လီၤ. ဟံးဘါထုကဖၣ်ကွဲမုာ်ယွၤ, အိၣ်လၢမူခိၣ်တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်အဘျုးဖးဒိၣ်မးန့ၣ်လီၤ. တနံၤညါအံၤ ဒ်အမ့ၢ်တၢ်ဒုၣ်တၢ်အီၣ် တၢ်ထုကဖၣ် တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတဘျီညါအံၤ စးထီၣ်လၢဂီၤ တုၤလၢဆၢကတီၢ်နၣ်ရံၣ်အံၤ ဒိးန့ၢ်တၢ်ခွဲးတၢ်ယာ်တၢ်ဆၢကတီၢ် လၢတၢ်သဘျ့အဃိသတးဒီး စံးဘျုးဘၣ်ကစၢ်အဘျုးဖးဒိၣ်မးန့ၣ်လီၤ. လၢကတီၢ်နၣ်ရံၣ်စ့ၢ်ကီး ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လၢပကဆှၢဘၣ် ယွၤပှၤဂီၢ်မုၢ်သ့ၣ်တဖၣ်လၢ ယွၤအကလုၢ်ကထါအဃိသတးဒီး တၢ်ဘျုးဒိၣ်မးန့ၣ်လီၤ. ဒီးယွၤကဆိၣ်ဂ့ၤဘၣ်ပၢ်တဂၤ ဒီးကိးဒံးနီၢ်ဂၤဒဲး လၢတၢ်အိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤအပူၤ ဘၣ်ဘျုးအဃိဘၣ်ဆူၣ်ဆီၣ်လၢယွၤကိးဒံးနီၢ်ဂၤ မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးလၢယွၤကလုၢ်ကထါလၢ ပှၤကတဲလီၤန့ၢ်ပှၤသရၣ်လုၢ်ဒိၣ်ပှ့ၤဒိၣ် လၢကဟ့ၣ်ခီဟ့ၣ်နီၤပှၤယွၤကလုၢ်ကထါအဂီၢ်န့ၣ်ဒီး ကစၢ်ဧၢ ဆၢဂ့ၤဘၣ်စ့ၢ်ကီးလၢ ယွၤ ဒီးနီၢ်ကစၢ်ဒၣ်ဝဲကဒိးန့ၢ်ဝဲ တၢ်အိၣ်ဆူၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤဘၣ်ထွဲဒီးဟံၣ်ဖိဃီဖိတဂၤ ဒီးကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤကလုၢ်လၢကတီၢ်ထီၣ်တဘျီ တဘီလၢ်လၢ်စ့ၢ်ကီး ပဝဲကဒိးန့ၢ်ဘၣ်နီၢ်သးဂံၢ်ဘါလၢလၢပှဲၤပှဲၤ ဒီးပကမူလဲၤတၢ်ဆူညါလၢယွၤ အလၤကပီၤကအိၣ်ဖျါထီၣ်လၢပတၢ်အိၣ်မူပူၤတဂၤဘၣ်တဂၤအဂီၢ်န့ၣ်ဒီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတၢ်ရဲၣ်တၢ်ကျဲၤတဘျီညါအံၤ ပဒိၣ်အါလီၤလၢကစၢ်အစုပူၤလၢာ်လၢာ်ဆ့လီၤ. ဒ်တၢ်ဘၣ်အသးအသိး ပဆှၢပှၤကွံာ်ပှၤ ဒီးမၤစၢၤဘၣ်စ့ၢ်ကီးပဝဲတဂၤဒီးကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဂ့ၤတအိၣ်ဒီးပှၤတၢ်နီတမံၤဘၣ်, လၢ်လၢ်ဘၣ်တၢ်ဂံၢ်စၢ်ဘါစၢ် တၢ်တပြဲးဘၣ် တၢ်လီၤတူာ်လီၤကာ် တူၢ်လိာ်ဒိၣ်တၢ်ဃ့မၤလၢပှဲၤဒ်တၢ်ဘၣ်ကစၢ်အသးအသိး ထဲလၢခရံာ်စၢ်မံၤအဃိဃ့နၤ ဒီးပစံးဘျုးနၤ ပဒိၣ်အါလီၤတၢ်ဘူၣ်တၢ်ဘါကတီၢ်လၢကစၢ်အစုပူၤန့ၣ်လီၤ. အိၣ်လၢမူခိၣ်တၢ်အဲၣ်ပၢ်ယွၤဧၢ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤတံၤပီၣ်လၢဘါထုကဖၣ် ဒီးကွဲမုာ်ကစၢ်ယွၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီအံၤအဃိစ့ၢ်ကီးန့ၣ်လီၤ. ပကသဂၢၢ်ကစၢ်ယွၤအကလုၢ်ကထါ, ပကသးဝံၣ်စံးထီၣ်ပတြၢၤမၤလၤကပီၤဆိ ဖဲလၢထါအသီ 406, ထါအသီ 406, ယ့ၣ်ၡူးဆှၢယၤ, ယ့ၣ်ၡူးဆှၢယၤ, အိၣ်ဝဲဒၣ်သၢဆၢ, ပကသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤကိးဆၢဒဲး, ထါအသီန့ၣ် 406. လၢပှဲၤဝဲဘၣ် တၢ်စံးဘၣ်ယၤလၢကအိၣ်ဝံၤ လၢယပၢ်အဟံၣ်လၢထါ တုၤယသးလၢသံတသ့ဘၣ် ထီၣ်ဘၣ်ဝဲဒၣ်ဆူမူခိၣ် ပသးဟူ လီၤစိၤလီၤထီန့ၣ် ယ့ၣ်ၡူးဆှၢယၤကျဲဒီးမိၢ် ပသးဟူ လီၤစိၤလီၤထီန့ၣ် ယ့ၣ်ၡူးဆှၢယၤကျဲဒီးမိၢ် ဖးကဒိးနာ်သကိး ကစၢ်ယွၤအကလုၢ်ကထါ ဒ်ပဝဲသရၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ ဃုထၢထံၣ်လံဝဲဒၣ်အသိး, ဖျါဖဲလံာ်မးသဲအဆၢဒိၣ် 3 ဆၢဖိ 2 ဒီး 3 န့ၣ်လီၤ. လံာ်မးသဲအဆၢဒိၣ် 3 ဆၢဖိ 2 ဒီး 3 န့ၣ်, ဒီးစံးဝဲဒၣ်, ဖှီၣ်ယာ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်ဘီမုၢ်န့ၣ်ဘူးထီၣ်လံ. အဂ့ၢ်ဒ်အံၤ, ပှၤတဂၤန့ၣ်မ့ၢ်ပှၤလၢဝံယၡါယၤကတိၤတၢ်လၢအဂ့ၤ, ဒီးစံးဝဲဒၣ်, တၢ်ကလုၢ်သီၣ်လၢပှၢ်မုၢ်ကနၢ ကတဲာ်ကတီၤက့ၤယွၤအကျဲန့ၣ်တက့ၢ်. မၤလိအကျဲမုၢ်တဖၣ်န့ၣ်တက့ၢ်. ခဲအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ မ့ၢ်ဝဲဒၣ် ပဝဲသရၣ်သးမုာ်န့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢအစုပူၤ လၢလၢပှဲၤပှဲၤစ့ၢ်ကီးလီၤ. နံၣ်လၢအဂ့ၤကိးဂၤဒဲးလီၤ. နံၣ်နီၤ, တဲသကိးနံၣ်လၢအဂ့ၤ, ပကဖးဒိကနၣ်လံာ်စီဆှံအသီတဆၢနီၤ. ထါစံးထီၣ်ပတြၢၤ 103 ဆၢဖိ 1, 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တနံၤညါအံၤန့ၣ် ကစၢ်ယွၤအဘျုးအဖှိၣ်လီၤ. ကစၢ်ယွၤဆိၣ်ဂ့ၤပှၤ ဒီးဟ့ၣ်ဒံးပှၤ မုၢ်နံၤအသီ, တၢ်ဆိၣ်ဂ့ၤဆိၣ်ဝါအသီ, တကးဒံးဘၣ်နံၣ်အသီ, ပချုးန့ၢ်ဘၣ် 2026 နံၣ်, အဝဲအံၤန့ၣ်မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ် ဒိၣ်ဝဲဒၣ်လၢ ပဝဲသ့ၣ်တဖၣ်လၢ အမ့ၢ်ယွၤဖိယွၤလံၤသ့ၣ်တဖၣ်အဂီၢ်န့ၣ်လီၤ. ဒီးပမ့ၢ်ကွၢ်က့ၤ အလီၢ်အိၣ်လၢပဘၣ်သ့ၣ်နီၣ်က့ၤ ကစၢ်ယွၤအတၢ်မၤဂ့ၤပှၤသ့ၣ်တဖၣ်, ဒီးကစၢ်ယွၤအတၢ်ဆိၣ်ဂ့ၤပှၤ ဆှၢပှၤသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်သ့ၣ်နီၣ်လီၤ. ဒီးပမ့ၢ်ကွၢ်က့ၤ စီၤပီလူးအနီၢ်ကစၢ်ဒၣ်ဝဲသိၣ်လိပှၤ ပဘၣ်မ့ၢ်ပှၤသ့ၣ်တဖၣ်လၢစံးဘျုးယွၤ, တၢ်လၢပှၤလၢအစံးဘျုးယွၤန့ၣ် မ့ၢ်တၢ်ဘၣ်အသးလၢယ့ၣ်ၡူးခရံာ်အပူၤ လၢပဂီၢ်, လၢသုဂီၢ်လီၤ, လၢပဂီၢ်လီၤ. အခီပညီန့ၣ် ပမ့ၢ်စံးဘျုးကစၢ်ယွၤန့ၣ် အဝဲအံၤန့ၣ်မ့ၢ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါ, မ့ၢ်ဝဲဒၣ်တၢ်ဘျုးတၢ်ဖှိၣ်လၢပဂီၢ်လီၤ. လၢပဂီၢ်ဒၣ်ပဝဲန့ၣ်လီၤ. အဃိသတးဒီးအလီၢ်အိၣ်လၢပဘၣ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ, ပကဂံၢ်ထီၣ်ဒွးထီၣ်က့ၤ ကစၢ်ယွၤမၤဘျုးမၤဖှိၣ်ပှၤ, အခဲအံၤန့ၣ် ပဟဲပာ်ဖှိၣ်သကိးပသး, ဒီးပဟဲပာ်စီဆှံသကိးပသး, ပတဲလၢပဘၣ်ဆိၣ်ဂ့ၤ, ပကဆိကမိၣ်က့ၤ 2025 ဒီးခံစးထီၣ်လၢပအိၣ်ဖျဲၣ် ပကဆိကမိၣ်က့ၤ ကစၢ်ယွၤမၤဘျုးမၤဖှိၣ်ပှၤထဲလဲၣ်ညါလဲၣ်. တၢ်ကီတၢ်ခဲ, တၢ်လၢပတအဲၣ်ဒိးလဲၤခီဖျိသ့ၣ်ဘၣ်ဆၣ်ကန့ၣ် ဘၣ်သ့ၣ်သ့ၣ်ကအိၣ်လီၤ. ဒီးဆီဒၣ်ယနီၢ်ကစၢ်ဒၣ်ဝဲ 2025 န့ၣ် ယပၢ်ကစၢ်ယွၤကူးက့ၤအီၤ, အဝဲအံၤန့ၣ်မ့ၢ်တၢ်သးတမုာ်လၢယဂီၢ်လီၤ. ဒီးတၢ်သးတမုာ်အသီတခါလၢယဂီၢ်န့ၣ် 2025 န့ၣ် မ့ၢ်ဝဲဒၣ် ယၤဒီးယမါပဖျီသးပှဲၤထီၣ်အနံၣ် 10, တၢ်သးခု, ပသးခုလီၤ. ဒီးယမိၢ်ယပၢ်အီၤန့ၣ် အဝဲသ့ၣ်ဒိးတ့ဒိးဖျီသး ပှဲၤထီၣ်ဝဲဒၣ် နံၣ် 50, တၢ်ဆိၣ်ဂ့ၤဖးဒိၣ်လီၤ. ယသ့ၣ်နီၣ်ထီၣ်လၢယဖိသၣ်ဘၣ်သ့ၣ်သ့ၣ်သးစၢ်ဆၢကတီၢ် အပူၤကွံာ် 25 နံၣ်ဘၣ်, 20 နံၣ်န့ၣ် တချုးဘၣ် 26 နံၣ် 27 နံၣ်ဖဲန့ၣ်အခါန့ၣ် ယမိၢ်ဒီးယပၢ်န့ၣ် အဝဲသ့ၣ်တဖၣ်အိၣ်ဒီးတၢ်ကတဲာ်ကတီၤသးတၢ်မနုၤလဲၣ်န့ၣ် တဲဝဲဒၣ် ခဲကတနံၣ်ခံနံၣ်န့ၣ် ပတၢ်ဖျီစ့ 25 နံၣ်ကပှဲၤလီၤ. အဃိသတးဒီး ယပၢ်သူၣ်ပှၢ်သးယမိၢ်သ့ၣ်တဖၣ်န့ၣ် အိၣ်ဒီးတၢ်ကတဲာ်ကတီၤသးလၢ ကမၤဝဲတၢ်စံးဘျုးစံးဖှိၣ် ဘၣ်ဃးဒီးတၢ်ဖျီစ့အဂီၢ်န့ၣ် အဝဲသ့ၣ် အတိၢ်တအိၣ်ဘၣ်, ဒီးစုးဝဲဒၣ်တိၢ် စးထီၣ်စုးဝဲဒၣ် ကတဲာ်ကတီၤဆိဝဲဒၣ် ယပၢ်သူၣ်ပှၢ်သးလီၤ. ဘၣ်ဆၣ်က့န့ၣ် ဖဲအမိၢ်ပၢ် 25 နံၣ်ပှဲၤထီၣ်အဆၢကတီၢ်န့ၣ် အဝဲသ့ၣ် တမၤဘၣ်တၢ်စံးဘျုးစံးဖှိၣ်ဘၣ်. ဖဲန့ၣ်ဆၢကတီၢ်န့ၣ် ပဟံၣ်ဖိဃီဖိအတၢ်မနုၤကဲထီၣ်လဲၣ်တသ့ၣ်ညါဘၣ်နီၤ. ယမိၢ်ယပၢ်တမၤဘၣ်ဝဲ ဒ်အဝဲသ့ၣ်မုၢ်လၢ်အသိးဘၣ်. အဃိသတးဒီး နံၣ် 51 နံၣ်ညါအံၤကပှဲၤန့ၣ် ယနီၢ်ကစၢ်ဒၣ်ဝဲ ယပာ်သူၣ်ပာ်သးဒီး ယဆိကမိၣ်လၢယမိၢ်ကမၤန့ၢ်ယမိၢ်ယပၢ် နံၣ် 50 တၢ်ဖျီထူ ဂ့ၤဂ့ၤဘၣ်ဘၣ်လီၤ. ယဲစ့ၢ်ကီးန့ၣ် အနံၣ် 10 ကမၤတၢ်စံးဘျုးလီၤ. စးထီၣ် ပတၢ်ဖျီန့ၣ် January ယမိၢ်ယပၢ်န့ၣ် လါမ့ၤ 6 သီ ဒီးန့ၣ် စးထီၣ်လၢ 2024 October န့ၣ် ပစးထီၣ်ဘူၣ်ခံဒူ ထီၣ်ထီၣ်ခံဒူ, ပစးထီၣ်ဘူၣ်ထီၣ်ခံဒူ, တဒူအီၤန့ၣ်လၢပတၢ်ဖျီအဂီၢ်, တဒူအီၤန့ၣ်လၢ အမိၢ်ပၢ်အဂီၢ်, ဘၣ်ဆၣ် ပတၢ်ပဆီန့ၣ် ဒိၣ်ထီၣ်ဒိၣ်ထီၣ် တုၤလါ December ဘျီန့ၣ် ပထီၣ်သံတဒူ, ထီၣ်သံတဒူဘျီန့ၣ် ဟါ တၢ်ခါဒုး ပမၤဒ်လဲၣ်. ဘၣ်ဆၣ်က့န့ၣ် မၤတဘၣ်အိၣ်, တၢ်သံဒီးလၢနမၤတူၢ်လိာ်လီၤ. ဒီးလါ January ဒုး ပမၤဘၣ်ပတၢ်ဖျီ, ပထီၣ်တဒူန့ၣ် ပပိာ်လီၤ. ဒီးပဆိကမိၣ်က့ၤ ပမိၢ်ပပၢ်တၢ်ဖျီခၢၣ်ဒ်အံၤ ပကဘၣ်မၤဒ်လဲၣ်. ပဆိကမိၣ်လီၤ. ဒ်လဲၣ်ဒ်လဲၣ်ကမၤလီၤ. တုၤလီၤလၢလါမ့ၤဘၣ်လီၤ. ယမိၢ်ယပၢ်တၢ်ဖျီန့ၣ် ယကမၤဘၣ်လီၤ. ယသူၣ်ပိၢ်သးဝးလီၤ. ယတဲလီၤမိၢ်ပၢ် ပကမၤန့ၢ်သုတၢ်ဖျီထူလီၤ. ယမိၢ်ယပၢ်န့ၣ် အဝဲသ့ၣ်အိၣ်ဒၣ်လၢချၢၣ်လၢ်လီၤ. တအဲၣ်ဒိးဟဲက့ၤလီၤလၢတီအူနီတဘျီဘၣ်. ဘၣ်ဆၣ်က့န့ၣ် ခီဖျိလၢ ပကလဲၤထီၣ်လၢကီ, အဝဲသ့ၣ်ကဟဲက့ၤလီၤ, အဝဲသ့ၣ်မ့ၢ်ဟဲက့ၤလီၤဒုး ဘၣ်လီၤဘၣ်စးအဃိသတးဒီး ပတဲပကမၤလၢတီအူလီၤ. ပကတဲာ်ကတီၤတခါဒီး ပဟးလူၤပသးမၤဖံးစၢ်လီၤ. ထးခိၣ်ဒုန့ၣ် ပဟးဖံးပှၤတနီၤဝံၤလံ. ဘၣ်ဆၣ်သနာ်က့န့ၣ် ဖဲအဝဲသ့ၣ်တၢ်ဖျီကဘၣ်လၢ 6 သီ, လါမ့ၤ 1 သီအ 2 သီ နၢ်ဟူဝဲဒၣ်ကျဲကပ့ၣ်လီၤ. ချၢၣ်လၢ်ဒီးတီအူကျဲဝဲန့ၣ် ပှၤကပ့ၣ် 6 လါ. အဝဲသ့ၣ်အီၤန့ၣ် ဒွးဝဲဒၣ်မ့ၢ်ဟဲက့ၤလီၤဒီး မ့ၢ်ဘၣ်က့ၤထီၣ်န့ၣ် ကျဲကပ့ၣ်ဘျီန့ၣ် အဆင်တပြေဘၣ်, တဲဝဲဒၣ် ပတဟဲလၢၤဘၣ်, ဒီးပကလဲၤထီၣ်နာ်က့န့ၣ် အဆင်တပြေလၢၤဘၣ်. ဘျီ ပတမၤဘၣ်န့ၣ် အဝဲသ့ၣ် အတၢ်ဖျီထူတၢ်ရဲၣ်တၢ်ကျဲၤလီၤလီၤဆီဆီဘၣ်. အမဲာ်ညါန့ၣ် လါမ့ၤဝဲန့ၣ်န့ၣ် ယဖိခွါန့ၣ် ဖဲယ birthday ဆၢကတီၢ်န့ၣ် အဝဲ ဖဲဆါဒီး ဘၣ်လဲၤထီၣ်တဆါဆံး လၢယမိၢ်ယပၢ် anniversary တၢ်ဘါဆၢကတီၢ်န့ၣ် ယဖိခွါအိၣ်လၢတၢ်ဆါဆံး, ပဆိကမိၣ်က့ၤ, အခဲအံၤန့ၣ် ယတဲပျးက့ၤတၢ်န့ၣ် ယဆိကမိၣ်က့ၤ တၢ်မၤအသးသ့ၣ်တဖၣ်, ဒီးယပၢ်အီၤန့ၣ် စူးကွံာ်သးလၢလါ October, လါ November ခရံာ်ဖိ ဟံၣ်ဖိဃီဖိ ဒူၣ်ဖိထၢဖိ ပှၤဟ့ၣ်မၤလၤကပီၤ တၢ်မၤလၤကပီၤ 25 နံၣ် နံၣ် 50 ယသ့ၣ်နီၣ်ဘၣ် ယပၢ်, ယမိၢ်ယပၢ် အဝဲသ့ၣ်အီၤ တအိၣ်ဒီး တမၤန့ၢ်ဘၣ်, ယသးတမုာ်ဘၣ်. ပမ့ၢ်ကွၢ်က့ၤခံကထိ ပလီၢ်ခံန့ၣ် တၢ်မုာ်လၢအအိၣ်, တၢ်တမုာ်လၢအိၣ်လီၤ. ဘၣ်ဆၣ်နာ်က့န့ၣ် ပဝဲပဘၣ်စံးဘျုးကစၢ်ယွၤ, အဂ့ၢ်ဒ်လဲၣ် ကစၢ်ယွၤပာ်မူပှၤတုၤမုၢ်မဆါတနံၤညါအံၤန့ၣ် အဝဲန့ၣ်တၢ်ဆိၣ်ဂ့ၤလၢပဂီၢ်လီၤ. ပကစံးဘျုးသကိးကစၢ်ယွၤ ဒီးပစံးဘျုးဒီးနံၣ်လၢကဟဲသ့ၣ်တဖၣ်အဂီၢ်စ့ၢ်ကီးန့ၣ် ပဘၣ်စံးဘျုးဆိကစၢ်ယွၤ. တဘျီဃီန့ၣ် ပတၢ်ကဲထီၣ် ပြောင်းပြန်, ပဝဲန့ၣ် ပဆိကမိၣ်ဆိတၢ်လၢ 2025 န့ၣ်မ့ၢ် မ့ၢ်ပဘၣ်ဖံးအီၣ်မၤအီၣ်တၢ်ဒ်လဲၣ်, မ့ၢ်ထံကီၢ်ကမုာ်ကစီဒီဧါ, မ့ၢ်ပတၢ်ဖံးတၢ်မၤဘၣ်လီၢ်ဘၣ်စးကစီဒီဧါ, ပဖိဆၢကမၤလိဘၣ်တၢ်ကစီဒီဧါ, ပဘၣ်အိၣ်ဒ်လဲၣ် ပဆိကမိၣ်ဒီးပကိၢ်ပဂီၤတၢ်ဆိ. အဃိသတးဒီးကစၢ်ခရံာ်တဲဝဲဒၣ်, တဘၣ်ကိၢ်ဂီၤတၢ်လၢခဲမုၢ်ဆ့ၣ်အဂီၢ်တဂ့ၤ. တနံၤညါအံၤအတၢ်ကိၢ်တၢ်ဂီၤန့ၣ် အါလံဝဲလံ. အဃိသတးဒီး အလီၢ်အိၣ်ဒၣ်လၢပဘၣ်စံးဘျုးကစၢ်ယွၤလီၤ. ပကွၢ်က့ၤပလီၢ်ခံ ကစၢ်ယွၤဆိၣ်ဂ့ၤဒံးမး ဆၢဒံးမးပှၤလၢလီၤလိၢ်လီၤလးလီၤ. အဃိသတးဒီးနံၣ်လၢကဟဲစ့ၢ်ကီးန့ၣ် ပမ့ၢ်ဘၣ်ကွၢ်လဲၤခီဖျိတၢ်ဒ်လဲၣ်ဘၣ်ဆၣ်က့န့ၣ် တလိၣ်လၢပကိၢ်ဘၣ်, ပပျံၤတၢ်လီၤလီၤဆီဆီစ့ၢ်ကီးဘၣ်. အလီၢ်အိၣ်ဒၣ်လၢပကဘၣ်ဟံးဃာ်ဂၢၢ်ကျၢၤက့ၤကစၢ်ယွၤ, ဒီးပကဘၣ်လဲၤတၢ်ဒီးကစၢ်ယွၤ, ဒီးပကဘၣ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤလီၤ. ပမ့ၢ်ကွၢ်က့ၤနံၣ်လၢအပူၤကွံာ်န့ၣ် ပလဲၤခီဖျိဘၣ်တၢ်ဆူးတၢ်ဆါ, ပလဲၤခီဖျိဘၣ်ဟီၣ်ခိၣ်ဟူးထံဒိၣ်, ပလဲၤခီဖျိဘၣ်တၢ်ဒုးတၢ်ယၤသ့ၣ်တဖၣ် လၢပကအိၣ်ပကပၤန့ၣ် ပှဲၤလီၤ. ဘၣ်ဆၣ်နာ်က့န့ၣ် ကစၢ်ယွၤပာ်မူပှၤတုၤမုၢ်မဆါတနံၤညါအံၤန့ၣ် အိၣ်ဒီးကစၢ်ယွၤအတၢ်တိာ်ပာ်, ကစၢ်ယွၤပာ်မူပှၤန့ၣ် အိၣ်ဒီးအတၢ် ပကဘၣ်မၤလၢပှဲၤက့ၤ ကစၢ်ယွၤအတၢ်ဖံးတၢ်မၤန့ၣ် မ့ၢ်ဝဲဒၣ်တၢ်လၢ ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ် အဃိသတးဒီးပဘၣ်စံးဘျုးစံးဖှိၣ် စံးထီၣ်ပတြၢၤကစၢ်ယွၤလီၤ. အဃိသတးဒီး တနံၤညါအံၤ ဆၢကတီၢ်ခဲအံၤန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ပကစံးဘျုးစံးဖှိၣ်စံးထီၣ်ပတြၢၤသကိးကစၢ်ယွၤ, ခီဖျိလၢကစၢ်ယွၤဆှၢတ့ၢ်ပှၤလၢနံၣ်လၢအပူၤကွံာ်အသိးန့ၣ်, နံၣ်လၢကဟဲန့ၣ် ကစၢ်ယွၤကဆှၢတ့ၢ်ပှၤ တဘၣ်ကိၢ်ဂီၤပျံၤတၢ်လီၤလီၤဆီဆီတဂ့ၤ. ပကစံးဘျုးစံးဖှိၣ် စံးထီၣ်ပတြၢၤကစၢ်ယွၤ, ပကဂံၢ်ထီၣ်ဒွးထီၣ်ကစၢ်ယွၤအဘျုးအဖှိၣ် ဒီးတနံၤညါအံၤန့ၣ် စးထီၣ်လၢမဟါတနံၤ ပသရၣ်ကျိာ်နီၢ်ကစၢ်ဒၣ်ဝဲ ဆဲးယၤ phone, တနံၤညါအံၤန့ၣ် ယဟဲဒီးဟ့ၣ်တၢ်ကစီၣ်သ့ဧါ, ယတဲသ့ကစီဒီလီၤ. ဒီးယကတဲာ်ကတီၤတၢ်ကစီၣ်ဘၣ်, တၢ်ကစီၣ်ယကတဲာ်ကတီၤဘၣ်ဆၣ်နာ်က့န့ၣ် ယသးပူၤန့ၣ် ဆှၢယၤဒၣ်လၢလံာ်စီဆှံတဆၢလၢအမ့ၢ်ဝဲဒၣ် လံာ်မးသဲအဆၢဒိၣ် 3 ဘၣ်, လံာ်မးသဲအဆၢဒိၣ် 3 အဆၢဖိ 2 ဒီး 3, မ့ၢ်ကပပှၤပၢၤလၢာ်ဆ့ၣ်နီၤဖးလံ, ဒီးယကဖးက့ၤတစဲးနီၤ. ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူးထီၣ်လံ. အဝဲအံၤန့ၣ် ဘျၢတၢ်စီၤယိၤဟၣ် အတၢ်ကစီၣ်လၢယွၤအပှၤဂီၢ်မုၢ်သ့ၣ်တဖၣ် ဒီးပမ့ၢ်ကွၢ်က့ၤဝဲဒၣ်ဖဲလံာ်မးသဲအဆၢဒိၣ် 4 အဆၢဖိ 17 စ့ၢ်ကီးန့ၣ် ယကဖးနီၤ. ဒီးစံးဝဲဒၣ်, ပီၢ်ယၢ်လီၤက့ၤသုသးတက့ၢ်. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူးထီၣ်လံဝဲလံ. လံာ်စီဆှံခံဆၢန့ၣ် ပမ့ၢ်ကွၢ်က့ၤန့ၣ် ကွၢ်ဒၣ် ဖဲအံၤန့ၣ် ဘူးထီၣ်လံ. အဝဲန့ၣ် ဘျၢတၢ်စီၤယိၤဟၣ်န့ၣ် တဲဘူးထီၣ်လံ, ကစၢ်ခရံာ်တဲန့ၣ် တဲဝဲဒၣ် ဘူးထီၣ်လံဝဲလံ. မ့မ့ၢ်တၢ်ကစီၣ်လၢမုၢ်မဆါတနံၤညါအံၤဒ်န့ၣ် ဘူးထီၣ်လံ နီၢ်နီၢ်, ပကတဲလံ, အဝဲန့ၣ်ဒုး ယအဲၣ်ဒိးတဲတၢ်မနုၤန့ၣ် တနံၤညါအံၤန့ၣ် 2026 နံၣ် အတၢ်ကစီၣ်လၢ ယပလၢၢ်ဘၣ်လၢကစၢ်ယွၤကတိၤတၢ်ဒီးယၤန့ၣ်မ့ၢ်ဒၣ် လံာ်စီဆှံတဆၢအံၤလီၤ. ပီၢ်ယၢ်လီၤက့ၤသုသး, အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် ဘူးထီၣ်လံ. ပမ့ၢ်ကွၢ်က့ၤဘျၢတၢ်စီၤယိၤဟၣ်, ပမ့ၢ်ကွၢ်က့ၤလံာ်မးသဲဘၣ်နီၤ, တနံၤညါအံၤလံာ်မးသဲအဆၢဒိၣ် 1 ဒီး 2 န့ၣ် ပမ့ၢ်ကွၢ်န့ၣ် ပာ်ဖျါထီၣ်တၢ်မနုၤအဂ့ၢ်လဲၣ်န့ၣ် ကစၢ်ခရံာ်ဟဲလီၤအိၣ်ဖျဲၣ်အဂ့ၢ် ဒီးတနံၤ 2025 နံၣ် ခရံာ်အိၣ်ဖျဲၣ်န့ၣ် ယပလၢၢ်ဘၣ် တၢ်ကစီၣ်လၢကစၢ်ယွၤကတိၤတၢ်ဒီးယၤန့ၣ် တၢတခါန့ၣ် ဖျါဝဲဒၣ်ဖဲ လံာ်မးသဲအဆၢဒိၣ် 1 အဆၢဖိ 21 နီၤ, ယ့ၣ်ၡူး, တၢ်လၢယ့ၣ်ၡူး ပှၤအိၣ်ဖျဲၣ်တၢ်ကဟဲဒၣ်န့ၣ် အမံၤန့ၣ်ယ့ၣ်ၡူး, အဝဲန့ၣ်န့ၣ် ကမ့ၢ်ဝဲဒၣ် ကအုၣ်က့ၤခီၣ်က့ၤ ပှၤအပှၤဂီၢ်မုၢ်လၢတၢ်ဒဲးဘး ယ့ၣ်ၡူးန့ၣ် မ့ၢ်ဝဲဒၣ်ပှၤလၢကအုၣ်က့ၤခီၣ်က့ၤပှၤလၢ ပတၢ်ဒဲးဘး. အဃိသတးဒီးပဝဲသ့ၣ်တဖၣ်လၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ကိးဒံကိးနီၢ်ဂၤဒဲးန့ၣ် ပဝဲသ့ၣ်တဖၣ်ပမၤန့ၢ်က့ၤတၢ်အုၣ်က့ၤခီၣ်က့ၤလံ. အဂ့ၢ်ဒ်လဲၣ်, ကစၢ်ခရံာ်မ့ၢ်ဝဲဒၣ် ပှၤလၢအုၣ်က့ၤခီၣ်က့ၤပှၤလၢပတၢ်ဒဲးဘး. အဃိသတးဒီးအလီၢ်လၢပဘၣ်သးခု, ပဘၣ်သးခု ပဘၣ်စံးထီၣ်ပတြၢၤကစၢ်ယွၤ. ဒီးခံခါတခါန့ၣ် ယဖျါဘၣ်န့ၣ် ဧ့ၤမၤနူၤအ့လး, ယွၤအိၣ်ဒီးပှၤ. အဝဲန့ၣ် ပျီၢ်ဘၣ်ယၤဒိၣ်မးလီၤ. ကစၢ်ခရံာ်န့ၣ် အုၣ်က့ၤခီၣ်က့ၤပှၤဒီး တပဲတ့ၢ်ပှၤဘၣ်. တဘျီတခီၣ်န့ၣ် ပမၤစၢၤပှၤဒီး ပမၤစၢၤပှၤဝံၤဒီး နၤန့ၣ် ယမၤစၢၤနၤဝံၤလံနီၤ, နတဘၣ်ဃးလၢယၤဘၣ်. အဒိပှၤအိၣ်ဒီးအဒံးကမၣ်အါကံတဂၤ, အဝဲဘၣ်လီအတၢ်ကမၣ်လီၤ. ပဝဲသ့ၣ်တဖၣ်န့ၣ် ပလဲၤလီစ့ၢ်န့ၣ် ကဲ, ယလီစၢၤန့ၢ်နၤဝံၤလံနီၤ, ခဲကတဘျီနမ့ၢ်မၤန့ၣ် နဘၣ်တူၢ်တၢ်နတၢ်လီၤ, နဘၣ်ခီၣ်တၢ်နတၢ်လီၤ. အခဲအံၤတဘျီဒုးယမၤစၢၤနၤနီၤ, ခဲတဘျီဒုးန့ၣ် ယတမၤစၢၤလၢနၤဘၣ်. အဝဲန့ၣ် ပတဲလၢ ပပှၤဟီၣ်ခိၣ်ဖိ ပမ့ၢ်မၤစၢၤပှၤဒၣ်လဲာ်န့ၣ် ပတဲဆၢဒ်န့ၣ်. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤကစၢ်ယွၤကစၢ်ခရံာ်အီၤန့ၣ် အဝဲအုၣ်က့ၤခီၣ်က့ၤပှၤဒီး တတဲပှၤဒ်န့ၣ်ဘၣ်. လံာ်စီဆှံပာ်ဖျါလၢ အိၣ်ဒီးပှၤ, ယွၤအိၣ်ဒီးပှၤ. အဃိသတးဒီး မုၢ်မဆါနံၤအံၤ ပမၤန့ၢ်က့ၤကစၢ်ယွၤ အတၢ်အုၣ်က့ၤခီၣ်က့ၤလံ, ပမၤန့ၢ်က့ၤကစၢ်ယွၤအဖိလီၢ်လံ. တကးဒံးဘၣ် ပကဲ ကစၢ်ယွၤန့ၣ်အိၣ်ဒီးပှၤ, နံၣ်လၢအပူၤကွံာ်နာ်က့န့ၣ် ကစၢ်ယွၤအိၣ်ဒီးပှၤ, အခဲအံၤနာ်က့န့ၣ် ကစၢ်ယွၤအိၣ်ဒီးပှၤ, မုၢ်နံၤမုၢ်သီလၢကဟဲနာ်က့န့ၣ် ကစၢ်ယွၤအိၣ်ဒီးပှၤ, တၢ်လၢတၢ်ပှဲၤလံ. ဒီးပမ့ၢ်ကွၢ်က့ၤလံာ်မးသဲအဆၢဒိၣ် 3 န့ၣ်, တၢခံန့ၣ် ကစၢ်ခရံာ်အိၣ်ဖျဲၣ်အဂ့ၢ်, လံာ်မးသဲအဆၢဒိၣ် 3 န့ၣ် ဖဲန့ၣ်န့ၣ် ဘျၢတၢ်စီၤယိၤဟၣ်အဂ့ၢ်ဟဲဖျါထီၣ်လီၤ. ဘျၢတၢ်စီၤယိၤဟၣ်အဂ့ၢ်န့ၣ် ဟဲဖျါထီၣ်ဝဲဒီး မ့ၢ်ကလၢဘျၢတၢ်ယိၤဟၣ်န့ၣ် တဲဝဲဒၣ် ပီၢ်ယၢ်လီၤက့ၤသုသး မူခိၣ်ဘီမုၢ်ဘူးထီၣ်လံ. ဒီးဘျၢတၢ်စီၤယိၤဟၣ်အဝဲအံၤန့ၣ် ကဟဲဟ့ၣ်တၢ်ကစီၣ်လီၤ, ကဟဲတဲဆိလီၤန့ၣ် လံာ်ဝံယၡါယၤအဆၢဒိၣ် 40 အဆၢဖိ 3 န့ၣ် ပာ်ဖျါဒံးဝဲဒၣ်. အဂ့ၢ်ဒ်အံၤ, ပှၤတဂၤန့ၣ် မ့ၢ်ပှၤလၢဝံယၡါယၤကတိၤတၢ်လၢအဂ့ၢ်, အဝဲခီပညီန့ၣ် ဘျၢတၢ်ယိၤဟၣ်န့ၣ် အဝဲန့ၣ်ကတဲတၢ်ဝဲန့ၣ် ဝံယၡါယၤတဲဆိပာ်စၢၤလံ. အခီပညီန့ၣ် အဝဲန့ၣ် ပရောဖက်ပြုထားတယ်, ပှၤဟ့ၣ်တဲဆိပာ်စၢၤ, အဝဲန့ၣ်ကမ့ၢ်ပှၤလၢကတဲာ်ကတီၤက့ၤယွၤအကျဲ, ဒီးမၤလိာ်က့ၤယွၤအကျဲ. ဒီးပမ့ၢ်ကွၢ်က့ၤလၢလံာ်စီဆှံန့ၣ် လံာ်စီဆှံအလီၢ်လံၤဒီးလံာ်စီဆှံအသီန့ၣ် အဘၢၣ်စၢၤန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် ထိၣ်ဒွးဝဲဒၣ် ကအိၣ်ဝဲဒၣ်နံၣ်လၢအကယၤ, နံၣ် 400 ဘျဲၣ်. ဒီးပမ့ၢ်ကွၢ်လၢလံာ်စီဆှံအလီၢ်လံၤန့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် ကစၢ်ယွၤကတိၤတၢ်ဒီးပှၤကညီန့ၣ် ခီဖျိလၢဝံသ့ၣ်တဖၣ်, ဝံသ့ၣ်တဖၣ် ကစၢ်ယွၤကတိၤတၢ်ဒီးပှၤကညီ, ဒီးကစၢ်ယွၤအဲၣ်ဒိးကတိၤတၢ်ဒီးပှၤကညီန့ၣ် ကစၢ်ယွၤကတိၤတၢ်ဒီးဝံ, ဒီးဝံသ့ၣ်တဖၣ်န့ၣ် တဲဆၢက့ၤ, တဲက့ၤယွၤအပီၢ်ဂီၢ်မုၢ်. ဘၣ်ဆၣ်က့န့ၣ် ဖဲလံာ်စီဆှံအလီၢ်လံၤဝံၤန့ၣ် နံၣ် 400 န့ၣ် ကစၢ်ယွၤတကတိၤတၢ်ဒီးပှၤကညီလၢၤဘၣ်. ဖဲန့ၣ်န့ၣ် ကစၢ်ယွၤတကတိၤတၢ်ဒီးပှၤကညီလၢၤဘၣ်. ဘၣ်ဆၣ်နာ်က့န့ၣ် ဖဲလံာ်စီဆှံအသီဟဲတုၤန့ၣ် ပထံၣ်ဘၣ်လၢ ဝံ ဘျၢတၢ်ယိၤဟၣ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ် အဝဲန့ၣ်မ့ၢ်ဝံတဂၤ, ဝံတဂၤလၢ အကဲထီၣ်တိၢ်လၢလံာ်စီဆှံအသီဒီးအလီၢ်လံၤ, ကဲထီၣ်ဝဲဒၣ်တိၢ်, အခီပညီန့ၣ် လံာ်စီဆှံအသီဒီးအလီၢ်လံၤန့ၣ် တၢ်ဘၣ်ထွဲဒုးအိၣ်လီၤသးန့ၣ် မ့ၢ်ဝဲဒၣ်ဝံတဂၤအံၤလီၤ. အဝဲန့ၣ်ကစၢ်ယွၤကတိၤက့ၤတၢ်ဒီး ယွၤအပှၤဂီၢ်မုၢ် ခီဖျိလၢဘျၢတၢ်စီၤယိၤဟၣ်, ဘျၢတၢ်စီၤယိၤဟၣ်အဝဲအံၤန့ၣ် ကတိၤတၢ်န့ၣ်မ့ၢ်ဒၣ်မနုၤလဲၣ် ပီၢ်ယၢ်လီၤက့ၤသုသး, မူခိၣ်အဘီအမုၢ်ဘူးထီၣ်လံ. ဒီးဘျၢတၢ်စီၤယိၤဟၣ်ဝံၤတဘျီဃီန့ၣ် ကစၢ်ခရံာ်အဂ့ၢ်ဟဲအိၣ်ထီၣ်လီၤ. အဆၢဒိၣ် 4 န့ၣ် ကစၢ်ခရံာ် မးသဲအဆၢဒိၣ် 4 န့ၣ် ကစၢ်ခရံာ်အဂ့ၢ်ဟဲဖျါထီၣ်လီၤ. ဒီးကစၢ်ခရံာ်အနီၢ်ကစၢ်ဒၣ်ဝဲ တၢ်စံၣ်တဲၤတဲလီၤ, စံၣ်တဲၤတဲလီၤတၢ်အဆိအကတၢၢ်န့ၣ် မ့ၢ်တၢ်မနုၤလဲၣ်, မ့ၢ်ဒၣ် ပီၢ်ယၢ်လီၤက့ၤသုသးတက့ၢ်. မူခိၣ်အဘီအမုၢ်န့ၣ် ဘူးထီၣ်လံဝဲလံ. အဃိသတးဒီး တနံၤညါအံၤ လၢ 2026 နံၣ် စးထီၣ်တသီ, ဒီးယဲယပာ်လီၤယသး, ယပာ်လီၤယသးလၢကစၢ်ယွၤန့ၣ် ကတိၤတၢ်ဒီးယၤ, ပီၢ်ယၢ်လီၤက့ၤနသး, သးမုၣ်ဧၢ, ပီၢ်ယၢ်လီၤက့ၤနသး, ဒီးမူခိၣ်ဘီမုၢ်န့ၣ် ဘူးထီၣ်လံ. ကတဲာ်ကတီၤက့ၤယွၤအကျဲ, မၤလိက့ၤယွၤအကျဲ. အဝဲန့ၣ် ယနာ်လၢကစၢ်ယွၤကတိၤတၢ်ဒီးယၤဒီး ယနာ်စ့ၢ်ကီးလၢမုၢ်မဆါတနံၤညါအံၤ ကစၢ်ယွၤကကတိၤတၢ်ဒီးအပှၤဂီၢ်မုၢ်န့ၣ်လီၤ. ဒီးပမ့ၢ်ကွၢ်က့ၤလၢတၢ်ပီၢ်ယၢ်လီၤက့ၤသးန့ၣ် ပထံၣ်ဘၣ်တၢ်လၢတၢ်ပီၢ်ယၢ်လီၤသး ပမ့ၢ်တဲ နောင်တ ငါနောင်တရပြီကွာ, ယဲဒုးယပီၢ်ယၢ်လီၤက့ၤယသးလီၤ. ပမ့ၢ်တဲလၢပထးခိၣ်န့ၣ် အဝဲန့ၣ်အပတီၢ်န့ၣ် လဲၤတုၤတၢ်ဖဲလဲၣ်န့ၣ် ပမၤကမၣ်တၢ်တခါလီၤ. ပမၤကမၣ်တၢ်တခါဒီး ပသ့ၣ်ညါလၢပကမၣ်ဘျီန့ၣ် ပသူၣ်ဘၣ်ဒိသးဘၣ်ဒိပဟီၣ်လီၤ. အဝဲန့ၣ်န့ၣ် နောင်တဘၣ်ဆၣ်နာ်က့န့ၣ် တမ့ၢ်တၢ်လၢတၢ်ပှဲၤဘၣ်. ပတဲလၢပီၢ်ယၢ်လီၤက့ၤသးဖဲအံၤန့ၣ် အဲၣ်ဒိးတဲတၢ်မနုၤလဲၣ်န့ၣ် ပဘၣ်ပီၢ်ယၢ်လီၤက့ၤသး ပဘၣ်သ့ၣ်ညါက့ၤပတၢ်ဂံၢ်စၢ်ဘါစၢ်, ပဘၣ်ထံၣ်က့ၤပတၢ်ဒဲးဘး, ဒီးပကဘၣ်အိၣ်ဒီးတၢ်ပီၢ်ယၢ်လီၤက့ၤသးဒီး ပကဘၣ်ဆီတလဲက့ၤပသး, ပဘၣ်ဆီတလဲက့ၤပတၢ်အိၣ်မူလၢတၢ်အိၣ်မူအသီ, ဒီးပဘၣ်အိၣ်မူက့ၤဒ်လၢကစၢ်ယွၤအတၢ်ဘၣ်သး, အဝဲန့ၣ်မးန့ၣ် ပတဲလၢ နောင်တ, စစ်မှန်သောနောင်တ, တၢ်ပီၢ်ယၢ်လီၤက့ၤသးလၢအမ့ၢ်အတီ, လၢကစၢ်ယွၤသးလီလၢပအိၣ်န့ၣ်လီၤ. ပမ့ၢ်ကွၢ်ဖဲလံာ်ဝံယိၤဟၣ်မ့ၢ်နီၤ ဘျၢတၢ်ယိၤဟၣ် အဝဲအနီၢ်ကစၢ်ဒၣ်ဝဲန့ၣ် အဝဲစံၣ်တဲၤတဲလီၤဝဲတၢ်ကစီၣ်ဒ်န့ၣ်ဒီး ပထံၣ်ဘၣ်ယွၤအပှၤဂီၢ်မုၢ်အါဒံအါဂၤန့ၣ် အဝဲသ့ၣ်တဖၣ်န့ၣ် ထံၣ်လီၤက့ၤအသးအတၢ်ဂံၢ်စၢ်ဘါစၢ်ဒီး အဝဲသ့ၣ်ဟဲဆူယိၤဟၣ်အအိၣ် ဒီးတဲဝဲဒၣ် ပမၤကမၣ်တၢ်လံ တဲာ်လီၤကျဲၤလီၤ လံာ်စီဆှံတဲအဝဲသ့ၣ်တဲာ်လီၤကျဲၤလီၤအတၢ်ကမၣ်ဒီး ဒိးဘျၢအသးလၢထံလီၤ. အဝဲသ့ၣ်အတၢ်ဒိးဘျၢအသးထံန့ၣ် ပာ်ဖျါထီၣ်ဝဲဒၣ် တၢ်ပီၢ်ယၢ်လီၤက့ၤအသးလီၤ. ဖဲန့ၣ်အဆၢကတီၢ်န့ၣ် ပှၤစးဒုးကဲဒီးပှၤဖၤရံၤၡဲသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တဖၣ်န့ၣ် ဟဲဝဲဒၣ်လၢ ယိၤဟၣ်အအိၣ် ဒီးအဝဲသ့ၣ်ကဒိးဘျၢထံလီၤ. ဖဲန့ၣ်န့ၣ် စီၤယိၤဟၣ်န့ၣ်တဲဝဲဒၣ်ပှၤသ့ၣ်တဖၣ်အံၤ ဂုၢ်ပှ့ၤတဖုဧၢ, ဂုၢ်ပှ့ၤတဖုဧၢ, မ့ၢ်မတၤသိၣ်လိသုဒ်သိး သုကဃ့ၢ်ထီၣ်ကွံာ်လၢတၢ်သးထီၣ်လၢအကဟဲန့ၣ်တဂၤလဲၣ်. မၤသးဒ်န့ၣ်ဒီး သးထီၣ်တၢ်သးဂ့ၢ် ဘၣ်ဃးဒီးတၢ်ပီၢ်ယၢ်လီၤက့ၤပသးန့ၣ်တက့ၢ်. အခီပညီန့ၣ် အဲၣ်ဒိးတဲတၢ်မနုၤလဲၣ်, သုဝဲသ့ၣ်တဖၣ်န့ၣ် ဒ်သိး ပမ့ၢ်ဖးကွၢ်လီၢ်လံၤန့ၣ် သုဝဲဒ်သိးမိၢ်ပၢ်လူလၢ်ထူသနူအသိးန့ၣ် သုကဟဲဒိးဘျၢထံန့ၣ် အဝဲအံၤတမ့ၢ်တၢ်ဒိးဘျၢထံဘၣ်. တမ့ၢ်တၢ်လၢကစၢ်ယွၤသးလီဘၣ်. ဒီးတဘၣ်တၢ်ဒိးဘျၢထံန့ၣ် တဘၣ်မ့ၢ်ဒ်တၢ်ဘူၣ်တၢ်ဘါအလုၢ်အလၢ်အသိးဘၣ်. အခဲအံၤမုၢ်မဆါတနံၤညါအံၤ ပဝဲသ့ၣ်တဖၣ် ပတၢ်အိၣ်ဖှိၣ်သ့ၣ်တဖၣ် ပဒိးစူၢ်ဒိးဘျၢထံ, ပှၤဒိးဘျၢထံ, ဒီးပှၤတနီၤနီၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ခီဖျိလၢအဲၣ်ဒိးဖျီသး, ကဖျီသးလီၤ, ကဖျီသး ခဲကတနွံလီၤ. အိၣ်လၢထံဂုၤကီၢ်ဂၤ ကဘၣ်ဟဲက့ၤဖျီသးလီၤ. ကစၢ်ခရံာ်နာ်တနာ်ရူတဲတဘၣ်အီၤ, ခီဖျိလၢကဘၣ်ဖျီသး, မ့ၢ်ဘျၢထံမး ပှၤဖျီအီၤသ့လီၤဆိဒီး ဟဲက့ၤဘျၢထံ, ဒီးပှၤဖျီအီၤလီၤ. အဝဲန့ၣ်လုၢ်လၢ်လီၤ. တၢ်လၢအဝဲတၢ်ဘူၣ်တၢ်ဘါအလုၢ်လၢ်လီၤ. မ့ၢ်တဘျၢထံန့ၣ် ပှၤတဖျီဘၣ်ဒီး ကဘၣ်ဘျၢထံလီၤ. အဝဲန့ၣ်ပှၤဒိးဘျၢထံလၢလုၢ်လၢ်, အဝဲန့ၣ်တမ့ၢ်လၢတၢ်ပီၢ်ယၢ်လီၤက့ၤသးဘၣ်. အဃိသတးဒီးပဘၣ်ပာ်သူၣ်ပာ်သးတၢ်ဝဲန့ၣ် တဘျီခီန့ၣ် ပတၢ်ယီလီၤသး, ပတၢ်ခီဖျိလၢတၢ်ကရၢကရိဒီးခီဖျိလၢနီၢ်သးန့ၣ် ပတၢ်ယီလီၤသး. ဖဲအံၤဒုန့ၣ် လၢတၢ်ယိၤဟၣ်ဒုတြီဝဲ, တြီဝဲလီၤ. ပှၤဂုၢ်ပှ့ၤသ့ၣ်တဖၣ် တဒိးဘျၢဝဲဘၣ်. သုဘၣ်မၤလိတၢ်မနုၤလဲၣ်, တၢ်ပီၢ်ယၢ်လီၤက့ၤ, သုဘၣ်သးထီၣ်တၢ်ပီၢ်ယၢ်လီၤက့ၤသး. အခီပညီန့ၣ် တၢ်လၢတၢ်ပီၢ်ယၢ်လီၤသးန့ၣ် အသူသ့ၣ် အသူသးန့ၣ် ကဘၣ်ဖျါဝဲလီၤ. ပမ့ၢ်ပီၢ်ယၢ်လီၤက့ၤသးန့ၣ် ပသူသးန့ၣ် ကဘၣ်ဖျါဝဲ. ပကဘၣ်ဆီတလဲပသး, ပတဲလၢပပီၢ်ယၢ်လီၤက့ၤပသးလီၤ. ဘၣ်ဆၣ်က့န့ၣ် ပအိၣ်မူက့ၤဒၣ်ဒ်လီၢ်လီၢ်လီၤ. ပနၢ်ဟူဘူးပှၤတနီၤနီၤ အဝဲသ့ၣ်တဖၣ်န့ၣ် ဒိးဘျၢထံ, မၤကမၣ်ဒီးလီၤ, ဃ့အါထီၣ်လီၤ, ဒီးက့ၤနုာ်က့ၤလီၤ. အိၣ်တတီၤဒီးဒ်လီၢ်လီၢ်လီၤ. က့ၤသးဒ်န့ၣ်လီၤ. ဃ့အါထီၣ်ဃ့အါနုာ် အဘျီတဖၣ်အဘျီဘၣ်ဆၣ်က့န့ၣ် တၢ်မူတဆီတလဲဘၣ်. တၢ်ဝဲန့ၣ်တမ့ၢ်ဝဲဒၣ်တၢ်ပီၢ်ယၢ်လီၤက့ၤပသးဘၣ်. တၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ် မ့ၢ်ဒၣ်လၢ တၢ်သ့ၣ်ညါလီၤက့ၤပတၢ်ဂံၢ်စၢ်ဘါစၢ်, ဒီးပဆီတလဲပတၢ်အိၣ်မူ ဆူ ကစၢ်ယွၤအတၢ်ဘၣ်သး, ပအိၣ်မူက့ၤဒ်ကစၢ်ယွၤအတၢ်ဘၣ်သး. အဃိသတးဒီးနံၣ်သီလါသီဝဲအံၤန့ၣ် ဒ်သိးပကမ့ၢ်ဖိသ့ၣ်တဖၣ်လၢဘၣ်ဆိၣ်ဂ့ၤလၢကစၢ်ယွၤ, ဒီးပတၢ်အိၣ်မူလၢနီၢ်ခိလၢနီၢ်သးန့ၣ် ပကမ့ၢ်ပှၤသ့ၣ်တဖၣ်လၢအိၣ်မူမၤလၢပှဲၤဘၣ်ကစၢ်ယွၤအတၢ်တိာ်ပာ်အတၢ်မုၢ်လၢ်န့ၣ်, မုၢ်မဆါတနံၤညါအံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ပီၢ်ယၢ်လီၤက့ၤပသးလီၤ. ပှၤအိၣ်ဖဲအံၤဆၢဒုတဲတဘၣ်အိၣ်, ယဲဒုယနီၢ်ကစၢ်ဒၣ်ဝဲ, ယတဲတၢ်ကစီၣ်ဝဲဒီး ယတဂ့ၤနီတစဲးဘၣ်. ယဘၣ်ပီၢ်ယၢ်လီၤက့ၤပသး, ယဘၣ်ဆီတလဲက့ၤယသး, တၢ်အါကံလီၤ, အိၣ်အါကံလီၤ. အဃိသတးဒီး ပမၤတၢ်န့ၣ် ပမၤတၢ်ကမၣ် ပတၢ်မၤတၢ်ဒဲးဘး, ပှၤတသ့ၣ်ညါဘၣ်. ဘၣ်ဆၣ်က့န့ၣ် ပသ့ၣ်ညါလီၤပသး, ပအိၣ်ဒီးပဂံၢ်စၢ်ဘါစၢ်, ပသ့ၣ်ညါလီၤက့ၤပသး. တလိၣ်လၢပဟးတဲစ့ၢ်ကီးဘၣ်, ဟ့ၣ် ယမၤကမၣ်တၢ် တလိၣ်ပဟးဃ့ကညးပဟးတဲဘၣ်. ကစၢ်ယွၤ, ပမ့ၢ်တဲကစၢ်ယွၤ ဒီးပမ့ၢ်ဆီတလဲက့ၤပသးန့ၣ် ကစၢ်ယွၤ အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ပကမၤန့ၢ်လီၤ. ပမ့ၢ်ကွၢ်က့ၤလၢလံာ်စီဆှံပူၤန့ၣ် ပထံၣ်ဘၣ်ဖိသဒါအတၢ်ပီၢ်ယၢ်လီၤက့ၤသးလီၤ. ဖိသဒါန့ၣ် အဝဲနီၢ်ကစၢ်ဒၣ်ဝဲန့ၣ် အိၣ်မူလၢဟီၣ်ခိၣ်ချါန့ၣ် ဃ့ဝဲဒၣ်အပၢ်တၢ်ထူးတၢ်တီၤဒီး အိၣ်မူဖဲတၢ်မိၣ်အိၣ်မူအသးလီၤ. မၤဖဲတၢ်မိၣ်မၤအသးလီၤ. ဘၣ်ဆၣ်တုၤမ့ၢ်မုၢ်တနံၤလၢအဝဲအတၢ်ထူးတၢ်တီၤဟးလၢာ်ဝဲ သ့ၣ်ညါဝဲလၢအကမၣ်လံ, မၤတၢ်ဒဲးဘးလံန့ၣ် အဝဲန့ၣ်မးမလဲၣ်, ဖီၣ်ယၢ်လီၤက့ၤသးလီၤ. အဝဲအတၢ်ဖီၣ်ယၢ်လီၤက့ၤသးန့ၣ် တမ့ၢ်ဘၣ်, တအိၣ်အ့ ယၤန့ၣ်ယမၤကမၣ်ဘၣ် ယပၢ်လံ, ယကမၤဟးဂူာ်ဟးဂီၤလီၤယသးလီၤတမ့ၢ်ဘၣ်. အဝဲနီၢ်ကစၢ်ဒၣ်ဝဲန့ၣ် လၢတၢ်သ့ၣ်ညါလီၤက့ၤတၢ်ဂံၢ်စၢ်ဘါစၢ်န့ၣ် ပာ်လီၤသး ယကက့ၤဆူယပၢ်အိၣ်လီၤ. ယတက့ၤဒ်ဖိအသိးဘၣ်, ယကက့ၤဒ်သုကူၣ်အသိးလီၤ. အဝဲပာ်လီၤသးဒီး ဆီတလဲက့ၤသးဒီး ဟဲက့ၤဆူအပၢ်အိၣ်လီၤ. ပထံၣ်ဘၣ်အပၢ်န့ၣ်တူၢ်လိာ်အီၤ, ဒီးဟ့ၣ်က့ၤအီၤဖိလီၤ. တကးဒံးဘၣ် အဝဲနီၢ်ကစၢ်ဒၣ်ဝဲန့ၣ် အိၣ်မူဘၣ်က့ၤ လၢပၢ်အတၢ်အဲၣ်တၢ်ဆိၣ်ဂ့ၤဆိၣ်ဝါအပူၤန့ၣ်လီၤ. ဒ်န့ၣ်အသိးလီၤ. မုၢ်မဆါတနံၤအံၤန့ၣ် ပဝဲသ့ၣ်တဖၣ် လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤ, နံၣ်လၢအသီအံၤန့ၣ် ပကလဲၤခီဖျိမၤနၢၤကွံာ်တၢ်, ဒီးပကလဲၤခီဖျိဘၣ်လၢကစၢ်ယွၤအဘျုးအဖှိၣ်အပူၤန့ၣ် ပကမ့ၢ်ပှၤသ့ၣ်တဖၣ်လၢ ပီၢ်ယၢ်လီၤက့ၤပသးတက့ၢ်. ပကမၤန့ၢ်က့ၤ တၢ်အုၣ်က့ၤခီၣ်က့ၤ, တၢ်မူအထူအယိာ်, ကစၢ်ယွၤကအိၣ်ဒီးပှၤ, ကလဲၤဃုာ်တၢ်ဒီးပှၤန့ၣ်လီၤ. အဃိသတးဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤပဝဲသ့ၣ်တဖၣ်ကိးဒံကိးနီၢ်ဂၤဒဲး, တၢတခါန့ၣ် ပကစံးဘျုးသကိးကစၢ်ယွၤ, ပကစံးဘျုးစံးဖှိၣ်ကစၢ်ယွၤလၢ ကစၢ်ယွၤဆှၢပှၤတုၤမုၢ်မဆါတနံၤအံၤဒီး ကဆှၢဒံးပှၤခါဆူမဲာ်ညါ, ဒီးခံခါတခါန့ၣ် ပကပီၢ်ယၢ်လီၤက့ၤပသး, ပကဆီတလဲက့ၤ ပသးအတၢ်ဆိကမိၣ်, တၢ်တဂ့ၤတဝါသ့ၣ်တဖၣ်ခဲလၢာ်, တၢ်သူၣ်ဒိၣ်သးကါ, တၢ်သူၣ်ဟ့သးဟ့, တၢ်ကွၢ်တလီၤ, တၢ်သ့ၣ်တဖၣ်အံၤန့ၣ် ပကပာ်တ့ၢ်ကွံာ်အီၤခဲလၢာ် လၢတၢ်ပီၢ်ယၢ်လီၤက့ၤသးန့ၣ် ပကဟဲက့ၤဆူကစၢ်ယွၤအအိၣ်, ဒီးပကပလၢၢ်ဘၣ်ကစၢ်ယွၤအတၢ်အဲၣ်တၢ်ဆိၣ်ဂ့ၤဆိၣ်ဝါအသီသီသ့ၣ်တဖၣ်န့ၣ်လီၤ. မ်ကစၢ်ဆိၣ်ဂ့ၤဆိၣ်ဝါအကလုၢ်ကထါဒီးပဝဲကိးဒံကိးနီၢ်ဂၤဒဲးတက့ၢ်. တၢ်ဘျုး. တၢ်ဘျုးလီၤ. ပစံးဘျုးဘၣ်က့ၤ ပဝဲၢ်သရၣ်သးမုၣ်လၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢပဝဲပၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပၢ်ကိးဒံနီၢ်ဂၤဒဲးလၢသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ. ခဲအံၤန့ၣ် ပကလဲၤဝဲဒၣ်လၢတၢ်ထုကဖၣ် ခီဖျိလၢပဝဲၢ်ခွါသရၣ်စၢ်စံစ့ၢ်ကီးန့ၣ်လီၤ. ဘါထုကဖၣ်. ယွၤပပၢ်စီဆှံဧၢ, တၢ်ဘျုးလီၤ. ပၢ်ပစံးဘျုးနၤလၢပသးဒီတဖျၢၣ်ညါလီၤ. တၢ်အိၣ်မူမုၢ်နံၤမုၢ်သီတၢ်ဆၢကတီၢ်လၢပလဲၤခီဖျိအီၤသ့ၣ်တဖၣ် အိၣ်ထဲနတၢ်ဆိၣ်ဂ့ၤလီၤ. မ့မ့ၢ်လၢပဂံၢ်ပဘါပတၢ်သ့ၣ်ညါန့ၣ်ဒီး, ဒီးလၢပတၢ်ဂ့ၤတၢ်ဘၣ်လၢပကလဲၤအီၤဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါတအိၣ်နီတမံၤဘၣ်. ဘၣ်ဆၣ်ပၢ်ဧၢ, ပစံးဘျုးနၤလၢနတကွၢ်ပှၤလၢပတၢ်ဂံၢ်စၢ်ဘါစၢ်အဃိဘၣ်. မ့မ့ၢ်တခီနအဲၣ်ပှၤလၢတၢ်အဲၣ်တခီတၢၤလီၤ. သးသမူတၢ်လဲၤ 2025 နံၣ် နဆှၢပှၤလီၤလိၢ်လီၤလးလီၤ. တၢ်လဲၤခီဖျိဒ်ဟီၣ်ခိၣ်ဖိအသိးဒ်ဒီး တၢ်အမုာ်တအိၣ်ထီဘိဘၣ်. ဘၣ်ဆၣ်တၢ်အဖှီၣ်စ့ၢ်ကီးတအိၣ်ထီဘိဘၣ်. ပလဲၤခီဖျိအီၤန့ၣ်ခီဖျိအီၤသ့မ့ၢ်ဒၣ်လၢနဘျုးဒီးနတၢ်ဆိၣ်ဂ့ၤအဃိပၢ်တၢ်ဘျုးလီၤ. တနံၤအံၤပချုးန့ၢ်ဘၣ် 2026 မုၢ်နံၤအသီကဒီးတနံၤ, နံၣ်အသီကဒီးတနံၣ်, တၢ်ဆၢကတီၢ်အသီကဒီးတဘျီလၢပကအိၣ်လၢနခီၣ်ထံးမဲာ်ညါ လၢအမ့ၢ်တၢ်ဒုၣ်တၢ်အီၣ်အမုၢ်နံၤအသိးဒ်အံၤအဃိဒီးတၢ်ဘျုးလီၤ. မုၢ်ဆါနၣ်ရံၣ် ပဝဲပၢ်သ့ၣ်တဖၣ်ပဒိးန့ၢ်တၢ်ဆၢကတီၢ် ပမၤလၤကပီၤဘၣ်နၤ ဒီးပသ့ၣ်ညါလီၤ ပအိၣ်စ့ၢ်ကီးဒီးနကလုၢ်ကထါတၢ်မ့ၢ်တၢ်တီခီဖျိပဝဲၢ်သရၣ်တၢ်ဟ့ၣ်ခီဟ့ၣ်နီၤပှၤ ပှၤကဒါက့ၤသးသမူအတၢ်လဲၤအိၣ်ပှဲၤဒီးယွၤအဘျုး, ဒီးပကသ့မ့ၢ်ပှၤသ့ၣ်တဖၣ်လၢလဲၤတၢ်ဆူညါလၢအိၣ်ဒီးတၢ်ပီၢ်ယၢ်လီၤက့ၤသးအဂ့ၢ်ဒ်လဲၣ်, မူခိၣ်အဘီအမုၢ်ဘူးထီၣ်လံ. မ်ပတၢ်ပီၢ်ယၢ်စ့ၢ်ကီးကမ့ၢ်တၢ်ပီၢ်ယၢ်လၢသူၣ်လၢသးနီၢ်နီၢ်, ဒ်ကစၢ်ကလုၢ်ကထါသိးပၢ်ဧၢ သိၣ်လိပှၤ, ဒ်သိးပကအိၣ်မူတုၤထီၣ်ထီၣ်ဘးဒီးတၢ်ဘၣ်နသးဒ်နကလုၢ်ကထါသိးမၤစၢၤပှၤတက့ၢ်. စံးဘျုးကစၢ်လီၤ. ကစၢ်ဆိၣ်ဂ့ၤဘၣ်ပဝဲၢ်သရၣ် လၢကစၢ်တၢ်သးခုကစီၣ်တၢ်မၤကစၢ်သူတ့ၢ်လံ, ကစၢ်ကသူအါန့ၢ်ဒိၣ်န့ၢ်ဒံးအလီၢ်, အိၣ်ဒီးတၢ်မၤလိမၤဒိး လၢဆၢကတီၢ်ခဲအံၤလီၤ. ကဘၣ်ဃူလံာ်လဲၢ်သ့ၣ်တဖၣ်စ့ၢ်ကီး ယွၤကဆိၣ်ဂ့ၤအီၤ, ဃုာ်ဒီးအဟံၣ်ဖိဃီဖိ, ပမၤမ့ၢ်သရၣ်မုၣ် ယွၤကဆိၣ်ဂ့ၤ, ဃုာ်ဒီးဖိမုၣ်ဖိခွါဖိအတၢ်ဒိၣ်ထီၣ် ယွၤကဆိၣ်ဂ့ၤ, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, နံၣ်သီလါသီအတၢ်သးခုတၢ်အိၣ်ဆူၣ်အိၣ်ချ့တၢ်ဃူတၢ်ဖိးတၢ်အီၣ်ကုၢ်အီပှဲၤကလီၤကဒုဘၣ်လၢလိၣ်ဘါထုကဖၣ်ဆၢဂ့ၤဆၢဝါက့ၤလီၤ. ဒ်န့ၣ်အသိးပဝဲပၢ်ကရၢတဖုလီၤ. စံးဘျုးပၢ်ယွၤဒိၣ်မးလီၤ. ပတၢ်ထၢဖှိၣ်ဝးဖှိၣ်လီၤသကိးပသး 3 နံၣ်အဘၢၣ်ကဝီၤအဝဲအံၤန့ၣ်ဒီး ပၢ်ဧၢ နဆှၢပှၤလီၤ. တၢ်လဲၤခီဖျိဒုးအိၣ်အါမးလီၤ. တနွံဘၣ်တနွံပအိၣ်ဒီးတၢ်တုၤအိၣ်ဘၣ်ထွဲ ဟံၣ်ဖိဃီဖိသ့ၣ်တဖၣ် လၢတၢ်ရ့လိာ်မုာ်လိာ်, ဒီးတၢ်ဘူၣ်သကိးဘါသကိး တၢ်မၤလိဟံးန့ၢ်သကိး ယွၤကလုၢ်ကထါပၢ်ယွၤဆှၢပှၤ ဒီးပလဲၤခီဖျိအီၤမုာ်ဒိၣ်မးလီၤ. ဒ်န့ၣ်အသိးပဒိးန့ၢ်စ့ၢ်ကီးတၢ်အခွဲးအယာ်လၢပကမၤလၤကပီၤဘၣ်ပၢ်ယွၤဒ်သိးအံၤတဘျီဘၣ်တဘျီအဃိဒီးတၢ်ဘျုးလီၤ. ပပုၢ်သရၣ်လၢဘၣ်တီခိၣ်ရိၣ်မဲသုးကျဲၤတၢ်, ယွၤကဆိၣ်ဂ့ၤအီၤ ဟ့ၣ်ဂံၢ်ဟ့ၣ်ဘါအီၤ, ပခိၣ်ပနၢ်ပဝဲလၢပၢ်လၢအမၤသကိးတၢ်ကိးဂၤဒဲးတဂၤလၢပလီၢ်ပကျဲပသနၢၣ်ဒၣ်ပဝဲ, ကစၢ်ဆိၣ်ဂ့ၤဆိၣ်ဝါပှၤ ပကမ့ၢ်ပၢ်သ့ၣ်တဖၣ်, ဟံၣ်ခိၣ်သ့ၣ်တဖၣ်, လၢဟံၣ်ဖိဃီဖိ, ဒီးဖိလံၤ, ဒီးပှၤလၢပဃၢၤသ့ၣ်တဖၣ်ထံၣ်ပှၤ, ဒီးထံၣ်ကစၢ်အတၢ်အဲၣ်လၢပတၢ်အိၣ်မူအပူၤအဂီၢ်, ပၢ်ဧၢ သိၣ်လိပှၤတက့ၢ်. အါစုအါဘျီ ပဝဲလၢအမ့ၢ်ပၢ်သ့ၣ်တဖၣ် ပတၢ်အိၣ်မူလီၤတူာ်လီၤကာ်လၢတၢ်ရ့ဒီးနၤ, ဒီးလၢတၢ်ပၢဆှၢဟံၣ်ဃီန့ၣ်ဒီးပထံၣ်ဘၣ် အါစုအါဘျီပသူကမၣ်ဘၣ် တၢ်စိတၢ်ကမီၤလၢကစၢ်ယွၤဟ့ၣ်ပှၤအဃိဒီးပၢ်ဧၢ, တၢ်ဒ်သိးအံၤသ့ၣ်တဖၣ် သုတမၤအသးဒီးပဝဲပၢ်သ့ၣ်တဖၣ်န့ၣ်တဂ့ၤ. မ့မ့ၢ်တခီလၢတၢ်သိၣ်တၢ်သီလၢတၢ်ရ့ဒီးယွၤန့ၣ်ဒီး ဟံၣ်ဖိဃီဖိသ့ၣ်တဖၣ်ကမၤန့ၢ်ကစၢ်အတၢ်အဲၣ် လၢပတၢ်အိၣ်မူအပူၤအဂီၢ် ပၢ်ဧၢ, သိၣ်လိပဝဲသ့ၣ်ပၢ်သ့ၣ်တဖၣ်စ့ၢ်ကီးတက့ၢ်. ပအိၣ်ဒီးပပၢ်တနီၤလၢအိၣ်လၢတၢ်လုၢ်အီၣ်နီၢ်ခိသးသမူ ဒီးလၢသ့ၣ်ပှၢ်ကဆီကျါမ့ၢ်ဂ့ၤ လၢဆီကရၢၢ်အပူၤအိၣ်ဝဲ, ပၢ်ယွၤဆိၣ်ဂ့ၤက့ၤပပၢ်လၢဟဲတတုၤသ့ၣ်တဖၣ်စ့ၢ်ကီး, နကဆိၣ်ဂ့ၤအဝဲသ့ၣ်တဖၣ်တဂၤဘၣ်တဂၤ, ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါလၢဟံၣ်ဃီအဂီၢ် ဘၣ်လဲၤက့ၤဖံးမၤလီၤ. ပထုကဖၣ်ဆၢဂ့ၤဆၢဝါက့ၤ ပၢ်ကိးဒံနီၢ်ဂၤဒဲး လၢအိၣ်လၢသ့ၣ်ပှၢ်ကဆီတၢ်မၤမ့ၢ်ဂ့ၤ လၢဆီကရၢၢ်အတၢ်မၤမ့ၢ်ဂ့ၤ, ကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်ကစူၢ်နာ်တၢ်မဲာ်ပျ့ၤသွဲး တၢ်ကူၣ်အၢကူၣ်သီ အက့ၢ်အဂီၤကလုၢ်မ့ၢ်ဘါထုကဖၣ်ဆၢဂ့ၤဆၢဝါက့ၤ ပပၢ်သ့ၣ်တဖၣ်လီၤ. ပနီၢ်ဂံၢ်ဒုတအါဘၣ်, ဘၣ်ဆၣ်သနာ်က့ဒီးပကျဲးစၢးတ့ၢ်လံ, ပကျဲးစၢးဂ့ၤန့ၢ်ဒိၣ်န့ၢ်ဒံးအလီၢ်, ပၢ်လၢဟဲတတုၤဒံးသ့ၣ်တဖၣ် အိၣ်ဒံးလၢတၢ်ခံးအစိကမီၤဒိၣ်ဘၢအီၤအိၣ်ဒံးဝဲအါမး, ဒီးတနီၤဒီးအိၣ်လၢမ့ၢ်တုာ်ပှၢ်တီၤလံအဃိဒီး ဂံၢ်ဘါတလၢတပှဲၤဘၣ်. အဃိဒီးယွၤကဆိၣ်ဂ့ၤက့ၤ ပၢ်လၢအိၣ်လၢမ့ၢ်တုာ်ပှၢ်တီၤသ့ၣ်တဖၣ် ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ဒီး ကမၤသကိးဘၣ်ဒံးတၢ်ဒီးပဝဲပၢ် ကရၢတဖုအံၤ ဒီးပကရၢတဖုကဒိၣ်ထီၣ်ထီထီၣ်ဒံးဝဲ, အိၣ်ဒီးတၢ်တိာ်သ့ၣ်တဖၣ်စ့ၢ်ကီး ကစၢ်ကဒုးလၢဒုးပှဲၤပှၤ, ဒီးဒ်န့ၣ်အသိး ပၢ်လၢအိၣ်ဒံးလၢတၢ်ခံးအစိကမီၤဒိၣ်ဘၢအီၤ, အိၣ်မူလီၤထွံလီၤယွၤ, ဟးမူရံးလၢကျဲကပၤသ့ၣ်တဖၣ်စ့ၢ်ကီး ပၢ်ဧၢ, နကဃၣ်လိာ်က့ၤအကျဲ, ကမ့ၢ်က့ၤပၢ်သ့ၣ်တဖၣ်လၢသ့ၣ်ညါက့ၤအမူအဒါ လၢတၢ်ပၢဆှၢဟံၣ်ဃီအဂီၢ် ပဃ့ကညးပၢ်ယွၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး နတၢ်အိၣ်ဖှိၣ်တဖုစ့ၢ်ကီးန့ၣ်တက့ၢ်. စးလၢပပၢ်သရၣ်ဒိၣ် ဃုာ်ဒီးပှၤမၤသကိးတၢ်တဂၤဘၣ်တဂၤ, တၢ်မူထီၣ်ဂဲၤထီၣ်ဒိၣ်ထီၣ်ထီထီၣ်ကအိၣ်ဝဲ, ဒီးယွၤအသးစီဆှံကမၤတၢ်မျးကယၤပှဲၤပှဲၤလၢပှၤလၢအစူၢ်က့ၤနာ်က့ၤနၤကိးဒ်နီၢ်ဂၤဒဲးအသးကံၢ်ပူၤ, ဒီးနတၢ်အိၣ်ဖှိၣ်တဖုအံၤ ကမူထီၣ်ဂဲၤထီၣ်ဒိၣ်ထီၣ်အါန့ၢ်ဒိၣ်န့ၢ်ဒံးအလီၢ် ဘါထုကဖၣ်ဆၢဂ့ၤဆၢဝါက့ၤ တၢ်အိၣ်ဖှိၣ်တဖုစ့ၢ်ကီးန့ၣ်လီၤ. ဒ်န့ၣ်အသိးလၢတနံၤပအိၣ်စ့ၢ်ကီးဒီး တၢ်ဒုၣ်တၢ်အီၣ်အဆိကတၢၢ်တနံၤအသိး ပအိၣ်ဒီးပဝဲသရၣ်လၢဟဲဒီးဟ့ၣ်ခီဟ့ၣ်နီၤယွၤအကလုၢ်ကထါလီၤ. အဝဲဒၣ်စ့ၢ်ကီးဒ်မ့ၢ်ပၢ်တဂၤ လၢနီၢ်ခိမ့ၢ်ပၢ်, လၢသူၣ်လၢသးစ့ၢ်ကီးမ့ၢ်ပၢ် လၢဘၣ်ပၢဆှၢကၠိဒီတဖျၢၣ်ညါ, အဃိဒီး အဝဲဒၣ်ဘၣ်တီဃာ်မ့ၣ်အူအံၤလီၤ. အဂ့ၢ်ဒ်လဲၣ်န့ၣ်ဒီး ပယီၤဖိအတၢ်ကတိၤတဲဒၣ် မကောင်းကြောင်းပို့ လီၤ. ပှၤဟဲတုၤလံာ်စီဆှံကၠိန့ၣ်ဒီး တမ့ၢ်ထဲပှၤသးကမၤတၢ်သးခုကစီၣ်, ပှၤဟဲအကလုာ်ကလုာ်လီၤ. အဃိဒီးပၢ်ဧၢ, လၢတၢ်ပၢဆှၢကၠိစီဆှံအပူၤစ့ၢ်ကီးန့ၣ်ဒီး ဒ်နသူတ့ၢ်လံအီၤလံအသိးန့ၣ်ဒီး နကသူအီၤအါန့ၢ်ဒိၣ်န့ၢ်ဒံးအလီၢ်, နကဟ့ၣ်ကူၣ်သ့ဖးလၢ်ဘၣ်အီၤ, ဒီးလၢတၢ်ဟ့ၣ်ခီဟ့ၣ်နီၤနကလုၢ်ကထါတဘျီဘၣ်တဘျီ, တၢ်ဘၣ်ထွဲဒီးပှၤအါဂၤ, တၢ်ဘၣ်ထွဲဒီး ခရံာ်တၢ်အိၣ်ဖှိၣ်တဖုဘၣ်တဖု လၢတၢ်တူၢ်ဘၣ်ထွဲလိာ်သကိးသးန့ၣ်ဒီး အဝဲဒၣ်မၤဝဲမူဝဲအဂ့ၤကတၢၢ်အသိး ယွၤကဆိၣ်ဂ့ၤအီၤ, ယွၤကလဲၤတၢ်ဒီး ယွၤကဖှူလၢယွၤအသးစီဆှံစိကမီၤန့ၣ်တက့ၢ်. စံးဘျုးကစၢ်လၢပထံၣ်ဘၣ်ပမၤမံၤစ့ၢ်ကီးလီၤ. အဝဲဒၣ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢအမၤတံာ်တာ်အီၤလီၤ. ဒ်မ့ၢ်ပှၤတဂၤလၢအိၣ်ဒီးတၢ်နာ်လၢနပူၤအသိး ပနာ်စ့ၢ်ကီးလၢနကမၤဘျါအီၤလီၤ. တၢ်ဆူးတၢ်ဆါလၢတူၢ်ဘၣ်ခီၣ်ဘၣ်ဝဲအဝဲအံၤန့ၣ်ဒီး လၢနမဲာ်ညါတမ့ၢ်တၢ်နီတမံၤဘၣ်. အဃိဒီးပၢ်ဧၢ, နကသးကညီၤပမၤမံၤ ဒီးနကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်, ဒ်အမ့ၢ်ပှၤတဂၤလၢအအဲၣ်နတၢ်သးခုကစီၣ်အဒိၣ်ကတၢၢ် အဲၣ်ဖိဆံးအတၢ်ဖံးတၢ်မၤ, ဒီးတၢ်မၤလၢအဒိၣ်တမံၤအသိးန့ၣ်ဒီး ပၢ်ဧၢ, နကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး ကမူမၤဘၣ်ဒ်နတၢ်သးခုကစီၣ်အတၢ်ဖံးတၢ်မၤအါန့ၢ်ဒိၣ်န့ၢ်ဒံးအလီၢ် ဘါထုကဖၣ်ဆၢဂ့ၤဆၢဝါက့ၤ ဖိမုၣ်ဖိခွါဖိခံဂၤအတၢ်ဒိၣ်ထီၣ်စ့ၢ်ကီး ယွၤကစၢ်ဆိၣ်ဂ့ၤ, ယွၤကစၢ်ကပၢဆှၢအီၤ, ယွၤကစၢ်ကဟုကယာ်အီၤ, ယွၤကစၢ်ကဟ့ၣ်ဂံၢ်ဘါအီၤ, ကဒုးကူၣ်သ့ဖးလၢ်ဘၣ်အီၤလၢအစိၤအဆၢကတီၢ် ဘါထုကဖၣ်ဆၢဂ့ၤဆၢဝါက့ၤလီၤ. လၢအဟံၣ်ဃီန့ၣ်ဒီး အိၣ်စ့ၢ်ကီးဒီးတီၤဘျီကၠိလၢအဒုးအိၣ်ထီၣ်ဝဲ, ဒီးမုၢ်ဃူန့ၣ်အိၣ်စ့ၢ်ကီးဒီး စထၢၣ်ဒ့စကူတၢ်ရဲၣ်တၢ်ကျဲၤသ့ၣ်တဖၣ်လၢဖံးမၤသကိးဝဲစ့ၢ်ကီး, ပှၤလၢဟဲဒီးမၤလိတၢ်သ့ၣ်တဖၣ်န့ၣ်ဒီး တနီၤတမ့ၢ်ပှၤလၢစူၢ်က့ၤနာ်က့ၤနၤဘၣ်, တနီၤစ့ၢ်ကီးတမ့ၢ်ပှၤလၢပှၤကလုာ်ဒ်သိးဘၣ်အဃိဒီး အဝဲသ့ၣ်တဖၣ် အတၢ်ဖံးတၢ်မၤတမံၤအံၤစ့ၢ်ကီး ကမ့ၢ်တၢ်လၢအလီၣ်ဖျါထီၣ်ကစၢ်အလၤကပီၤအဂီၢ် မ့ၢ်ပတၢ်ဃ့ကညးပၢ်ယွၤစ့ၢ်ကီးန့ၣ်လီၤ. ပၢ်ဧၢ, ဒ်န့ၣ်အသိးဆိၣ်ဂ့ၤက့ၤပဝဲတဂၤဒီးကိးဂၤဒဲးလၢပအိၣ်ဖျါထီၣ်လၢနခီၣ်ထံးမဲာ်ညါ, တမ့ၢ်ထဲပဝဲပၢ်သ့ၣ်တဖၣ်ဘၣ်, မိၢ်မ့ၢ်ဂ့ၤ, ပဒီပုၢ်ဒီဝဲၢ် ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ဖိဒံဖိသၣ်မ့ၢ်ဂ့ၤန့ၣ်ဒီး, ပၢ်ဧၢ, တနံၤအံၤပတၢ်အိၣ်ဖျါလၢနခီၣ်ထံးမဲာ်ညါ, သုတကွၢ်ပှၤဒ်ပတၢ်မ့ၢ်တၢ်အသိးန့ၣ်တဂ့ၤ. မ့မ့ၢ်တခီ ထံၣ်ပှၤဒ်နဆၢထံၣ်ပှၤ, ဒီးတၢ်လၢနသးအိၣ်တဲပှၤ တဲပှၤ, တၢ်လၢနသးအိၣ်လၢပကဘၣ်မၤအီၤန့ၣ်ဒီး ဒုးမၤပှၤ, ဒီးပကမူလၢတၢ်ဘၣ်နသး 2026 အတၢ်လဲၤအံၤန့ၣ်ဒီး, ပၢ်ဧၢ, စိာ်ပှၤ ဆှၢပှၤ လၢပဂံၢ်ပဘါဒ်ပလဲၤတသ့ဘၣ် တန့ၢ်ဘၣ်ပၢၢ်လီၤလၢနခီၣ်ထံးမဲာ်ညါလီၤ. အဃိဒီးပၢ်ဧၢ, ပတၢ်အိၣ်ဖျါထီၣ်က့ၤလၢနခီၣ်ထံးမဲာ်ညါအံၤ, ကမ့ၢ်က့ၤတၢ်လၢအကစိာ်ပှၤ လၢဒီတနံၣ်ညါအဂီၢ် မ့ၢ်ပတၢ်ဃ့ကညးနၤစ့ၢ်ကီးန့ၣ်လီၤ. ပၢ်ဧၢ, ပတၢ်ရဲၣ်တၢ်ကျဲၤဒ်တဝံၤဒံးဘၣ်, အိၣ်ဒံးလၢဟါခီအတၢ်မၤလိမၤဒိးမ့ၢ်ဂ့ၤ, ခံမုၢ်ဆ့ၣ်တနံၤ ခဲတဆ့ၣ်တနံၤ တၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် ပိာ်ထွဲထီၣ်ခံလၢ မုၢ်ခီၣ်ထံးအနံၤ တၢ်ဘူၣ်တၢ်ဘါသ့ၣ်တဖၣ်လီၤ. ပၢ်ဧၢ, ပစံးဘျုးနၤလၢနဟ့ၣ်ပှၤနံၣ်တနံၣ်အံၤလၢပကဘၣ်အိၣ်မူဒံးအဃိလီၤ. မ့ၢ်ဘၣ်ဒံးနသးဒီးဆှၢပှၤတုၤလၢပဒိးန့ၢ်ဘၣ်ဒံး 2027 နံၣ် လၢပကမၤလၤကပီၤဘၣ်ဒံးနၤလၢတနံၣ်အံၤတၢ်အိၣ်မူ, ဒီးပတၢ်အိၣ်မူကမ့ၢ်ဒၣ်လၢနဂီၢ်န့ၣ်ဒီး မ့ၢ်ပတၢ်ဃ့ကညးနၤ, တမ့ၢ်လၢပမံၤဒီးပတၢ်တီတၢ်လိၤဘၣ်, ထဲဒၣ်ပှၤနစၤရ့းဖိယ့ၣ်ၡူးအမံၤလီၤ. ပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လီၤဆီဒၣ်တၢ် လၢမူထူ လၢပဝဲပၢ်သ့ၣ်တဖၣ်ပဒိးန့ၢ်ဘၣ်တၢ်ခွဲးတၢ်ယာ်, ဒီးပၢ်ကိးဒံနီၢ်ဂၤဒဲး လၢတၢ်ဟဲဒီးမၤလၤကပီၤက့ၤကစၢ်ယွၤ, ဒီးပဝဲသရၣ်သးမုာ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါကိးဒံနီၢ်ဂၤဒဲး, ဒီးလၢအလီၢ်အကျဲသန့ၤဒၣ်ဝဲအဃိဒီး မိၢ်ပၢ်ခိၣ်နၢ်ယွၤပှၤဂီၢ်မုၢ်ခဲလၢာ်, ယွၤတၢ်ဆိၣ်ဂ့ၤတမံၤဃီကလီၤကဒိဘၣ်က့ၤန့ၣ် မ့ၢ်ပဝဲသ့ၣ်တဖၣ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဖဲန့ၣ်ပ့ၤလီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤအစုပူၤ ပစံးဘျုးဘၣ်က့ၤ ပပၢ်သ့ၣ်တဖၣ် လၢဟံးန့ၢ်ပှၤတၢ်ရဲၣ်တၢ်ကျဲၤ, ဒီးဟ့ၣ်ထီၣ်တၢ်သးဝံၣ်ဖိလၢအမုာ်သ့ၣ်တဖၣ် တၢ်ထုကဖၣ် တၢ်ခဲလၢာ်ခဲဆ့ တၢ်လီၢ်ဘၣ်စးအဃိန့ၣ်လီၤ. အခဲအံၤဒုး ပတချုးပလဲၤဒံးဆူ ပသရၣ်အတၢ်သိၣ်လိဒံးဘၣ်န့ၣ် အိၣ်ဒီးတၢ်သးဝံၣ် ခီဖျိလၢပသရၣ်ဟ့ၣ်သါ အနီၢ်ကစၢ်ဒၣ်ဝဲကတီခိၣ်ရိၣ်မဲန့ၢ်ပှၤ ပကဂဲၤဆၢထၢၣ်သကိးလၢ ပကစံးထီၣ်ပတြၢၤကစၢ်ယွၤ တၢ်သးဝံၣ် တနံၤညါအံၤ မ့ၢ်ကတၢ်ကစီၣ်သိၣ်လိပှၤ လၢပကဘၣ်စံးဘျုးကစၢ်ယွၤ, ပကလဲၤတၢ်ဆူညါ ဒီးတၢ်စံးဘျုးကစၢ်ယွၤအဃိဒီး ပကသးဝံၣ်တၢ်သးဝံၣ်လၢမ့ၢ်ဝဲဒၣ်ယွၤအဘျုးလီၤ. ပဝဲကိးဂၤဒဲး ပမၤဘၣ် ပတိၢ်ရူးအဖျၢၣ်ဘၣ် ပသးဝံၣ်အီၤမုာ် မ့ၢ်ဒၣ်ပသရၣ်ဒိၣ်အတၢ်သးဝံၣ်လီၤ. ယွၤအဘျုး ပကသးဝံၣ်သကိးအီၤလၢတၢ်သးတဖျၢၣ်ဃီန့ၣ်တက့ၢ်. ပကွဲမုာ်ဘၣ်စ့ၢ်ကီးသးစၢ်သ့ၣ်တဖၣ် လၢပကတီခိၣ်ရိၣ်မဲ ထံၣ်ဘၣ်ဖိသးစၢ်သ့ၣ်တဖၣ် တနံၤညါအံၤလၢတၢ်မၤသကိးတၢ် လၢတၢ်ဒုၣ်တၢ်အီၣ်တၢ်ထုကဖၣ်အံၤ ကွဲမုာ်ဘၣ်သးစၢ် ဟဲထီၣ် ဟဲထီၣ်ကိးဂၤဒဲး သးစၢ်သ့ၣ်တဖၣ် စံးဘျုးဘၣ်က့ၤ ပသရၣ်ဟ့ၣ်သါလၢတၢ်တီခိၣ်ရိၣ်မဲတၢ်သးဝံၣ် ဃုာ်ဒီးသူၣ်စၢ်သးဘီၣ် ဒီးပဝဲယွၤပှၤဂီၢ်မုၢ်ကိးဂၤဒဲးလၢတၢ်သးဝံၣ်စံးထီၣ်ပတြၢၤန့ၣ်လီၤ. ဒီးပသ့ၣ်ညါလၢပသရၣ်အနီၢ်ကစၢ်ဒၣ်ဝဲ အိၣ်ဒံးဒီးတၢ်သိၣ်လိ အဃိသတးန့ၣ် အခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်အစုပူၤလၢလၢပှဲၤပှဲၤ လၢကဟ့ၣ်ပှၤတၢ်သိၣ်လိယွၤကလုၢ်ကထါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယအဲၣ်ဒိးကတိၤ တၢ်ကတိၤဖိအဘၣ်အၢဧါ, မ့ၢ်တဲ အဝဲန့ၣ်အကျိာ်, အဝဲန့ၣ်မ့ၢ်နီၤ, ဝဲဖံးဖိဃီဖိအကျါန့ၣ် ယၤဒီးယဖိမုၣ်န့ၣ် အအံၣ်နၢဆူၣ်တၢ်လီၤ. ပဒီဖိဒီဖိအလုၢ်အါ ပမံဒ်သိးသိး, ဘျီဘျီခီန့ၣ် ပမ့ၢ်အံၣ်နၢတဘျီခီန့ၣ် ပဆီၣ်ဘံၣ်ဆီၣ်ဘၢပဖိမုၣ်, ဆ့တမံၤ နအံၣ်နၢအလံဧါ. ဘျီခီန့ၣ် အဝဲတဲဝဲဒၣ်, အဝဲနၢကွၢ်ဝံၤဒီး တၢ်ဝဲအံၤတမ့ၢ်ယအရသာဘၣ်. အဝဲန့ၣ် အဂ့ၢ်မ့ၢ်တဲန့ၣ် ပတမ့ၢ်အရသာ, မ့ၢ်ယွၤပှၤဂီၢ်မုၢ်ဒုး ပလၢၢ်ဘၣ်ဒ်လဲၣ်သ့ၣ်ညါဘၣ်နီၤ. စးထီၣ်လၢမုၢ်ဂၤန့ၣ် ဖဲပသရၣ်ဒိၣ်ကွဲမုာ်ယၤဒီး ပဟဲမၤတၢ်ဒူၣ်တၢ်အီၣ်တၢ်ရဲၣ်တၢ်ကျဲၤန့ၣ် ယပလၢၢ်ဘၣ်က့ၤအရသာတခါလၢ ခီန့ၣ် တၢ်ဖှံဘၣ်ယၤ, တၢ်သူၣ်ဖှံသးညီဘၣ်နီၤ. မ့ၢ်ပတပလၢၢ်ဘၣ်ဒ်သိးခီန့ၣ် တၢ်ဒူၣ်တၢ်အီၣ်ဘၣ်အီၤ, လၢညါပအိၣ်လၢလံာ်စီဆှံကၠိခါန့ၣ်မ့ၢ် ပညါစၢ်ဒီး အခီပညီန့ၣ် ပသးတဆါ, ပှၤမ့ၢ်မၢပဒူၣ်တၢ်အီၣ်လၢကၠိပူၤမ့ၢ်ပသးန့ၣ် မုၢ်လၢ်ထဲတၢ်အီၣ်လီၤန့ၣ် တၢ်ဒူၣ်တၢ်အီၣ်တၢ်ရဲၣ်တၢ်ကျဲၤဝံၤဒ်လဲၣ်တသ့ၣ်ညါဘၣ်. ဘၣ်ဆၣ်တနံၤညါအံၤ ပပလၢၢ်ဘၣ်အရသာအဃိန့ၣ် ယနီၢ်ကစၢ်ဘၣ်နီၤ ယပလၢၢ်ဘၣ်ဒ်န့ၣ် အဝဲန့ၣ်အဃိန့ၣ် ယန့ၢ်ဘၣ်က့ၤတၢ်ဆၢကတီၢ်အသီတဘျီ တနံၤညါယပလၢၢ်ဘၣ်တၢ်အရသာအဃိန့ၣ် တၢ်ဖှံဘၣ်ယၤ, တၢ်မုာ်ဘၣ်ယၤ, ဒီးမုၢ်ကၢၢ်ပမ့ၢ်ကနၣ်က့ၤတဂီၤညါအံၤ တၢ်ကစီၣ်မ့ၢ်ဂ့ၤ, မုၢ်ကၢၢ်ပသရၣ်သးမုာ်အတၢ်ကစီၣ်မ့ၢ်ဂ့ၤန့ၣ် ယွၤကတိၤတၢ်ဒီးပှၤ, ဂီၤခီအခါန့ၣ် တၢ်ကူတၢ်သိး, ဒီးမုၢ်ကၢၢ်တၢ်ကူတၢ်သိးဘၣ်ထွဲဒီးတၢ်မနုၤလဲၣ်, တၢ်ပီၢ်ယၢ်လီၤက့ၤအသး ဖျါဒ်သိးတၢ်ကစီၣ်ခံယုၢ်န့ၣ် ဘျးစဲဃာ်ဃံဃံဒီး ကတိၤတၢ်ဒီးပှၤန့ၣ် အဝဲယပလၢၢ်ဘၣ်က့ၤဒ်န့ၣ်မ့ၢ်နီၤ. အဝဲဒုးကမ့ၢ်ဒၣ်ဝဲ နံၣ်သီလါသီ တၢ်ကစီၣ်အသီ လၢကတိၤတၢ်ဒီးယၤန့ၣ် အဝဲယပလၢၢ်ဘၣ်. ယနီၢ်ကစၢ်ဒၣ်ဝဲစ့ၢ်ကီး ယဘၣ်ကူဃာ်သိးဃာ် တၢ်ပီၢ်ယၢ်လီၤက့ၤအကုာ်အသိးန့ၣ် တနံၤညါယမၤန့ၢ်အီၤနီၤ. စီၤတနံၤညါအခံစ့ၢ်ကီး ပကလဲၤဆူပတၢ်မၤလိ ပကမၤဝံၤက့ၤမ့ၢ်နီၤ အိၣ်တ့ၢ်ခံခါဖိ, ခံခါဖိဒုးတယံာ်ဒိၣ်ဒိၣ်လၢၤဘၣ်. အမဲာ်ညါအခါဒုးပမၤဝဲဒၣ် history အဃိဒီး ထီတစဲး ဘၣ်သ့ၣ်သ့ၣ်ဒုး ကသးပ့ၤနီၣ်ကွံာ်လံဧါစ့ၢ်ကီး ပတဲသ့စ့ၢ်ကီးလီၤ. မ့ၢ်ဧါ. မ့ၢ်လၢ history အဃိန့ၣ် ပတဲထီၣ်သးပ့ၤနီၣ်လီၤ. အဝဲဒုးတမၢလီၤတအိၣ်ဘၣ်, တမၢလီၤတအိၣ်ဘၣ်. ဘၣ်ဆၣ်သနာ်က့ ပမၤလိသကိးဝံၤ တချုးလၢဝံၤအခါန့ၣ် ပမၤလိသကိးပှၤလုၢ်တၢ်ဒိၣ် တဆီတဆီဘၣ်နီၤ တၢ်ဆီတလဲသ့ၣ်တဖၣ်အိၣ်ထီၣ် လၢတၢ်လိၣ်အဖီခိၣ်န့ၣ် လၢတၢ်အိၣ်သးအဖီခိၣ်န့ၣ် ယွၤသုးကျဲၤက့ၤ ယွၤအပှၤဃုထၢသ့ၣ်တဖၣ်လၢတၢ်လိၣ် တၢ်အိၣ်သး လၢတၢ်ဖံးတၢ်မၤတခါဘၣ်တခါအဖီခိၣ်. အခဲအံၤ ပကက့ၤမၤလိက့ၤ ယွၤအပှၤဃုထၢတဖၣ် ဘၣ်လဲၤတၢ်လၢ ယွၤအတၢ်ဆှၢဘၣ်နီၤ, ယွၤသုးကျဲၤက့ၤဒ်လဲၣ်န့ၣ် ပအဲၣ်ဒိးခံကွၢ်ဆိကးက့ၤဘၣ်နီၤ. အဆိကတၢၢ်န့ၣ် ပအဲၣ်ဒိးကွၢ်သကိးလံာ်နံၣ်လံာ်လါတခါဘၣ်နီၤ. ယူဒၤအလံာ်နံၣ်လံာ်လါတခါဘၣ်နီၤ. ဘၣ်သ့ၣ်သ့ၣ် ပှၤတနီၤနီၤကထံၣ်ဘူး, ပှၤတနီၤနီၤတထံၣ်ဘူးဒံးဘၣ် သ့ၣ်သ့ၣ် ဒီတဝါဘၣ်နီၤ. အဝဲန့ၣ် ယအိၣ်ဝဲအံၤဒီး ယဆိကမိၣ် အခဲအံၤတနံၤညါအံၤန့ၣ် 2026 January တသီဘၣ်, မ့ၢ်ဧါ. ဘၣ်မနုၤအဃိ December လၢ January ထီၣ်န့ၣ် ပှၤပာ်ပနီၣ်လၢနံၣ်ထီၣ်သီလဲၣ်. History ယၤလၢယတသ့ၣ်ညါလီၤတံၢ်ဘၣ်, ယတဟဲမၤလိဘၣ်မးနီၤ. မ့ၢ်ဆ့ၣ်နီၤအံၤမး ယက့ၤဆိကမိၣ်က့ၤ ဘၣ်မနုၤအဃိပပာ်ပနီၣ်ဘၣ်နီၤ. အါတက့ၢ်န့ၣ် ပှၤကိးလၢခရံာ်နံၣ် ခရံာ်နံၣ်လီၤမးနီၤ. ဘၣ်ဆၣ်န့ၣ် ခရံာ်နံၣ်အဖီခိၣ်န့ၣ် ပှၤက့ၤ count ဒ်လဲၣ်န့ၣ် ယဒွးတဘၣ်. အဝဲဒုးယအၢၣ်လီၤ ပှၤလၢအနၢ history အိၣ် တၢ်ဂ့ၢ်ဝဲ knowledge တအိၣ်ဘၣ်နီၤ. ကဲပက့ၤမုၢ်က့ၤ အိၣ်န့ၣ် ယထါသံကွၢ်သရၣ်စၢၣ်စံၣ်, ဝဲပပှၤကညီ နံၣ်ထီၣ်သီန့ၣ် တလ့ၢ်လါထီၣ်တသီဘၣ်. ဘၣ်မနုၤအဃိပှၤပာ်ပနီၣ်တလ့ၢ်လါထီၣ်တသီလၢနံၣ်ထီၣ်သီလဲၣ်. အဝဲလၢပတလီၤတံၢ်ယၤဘၣ်. အဝဲဒုးပဘၣ်တက့ၤသံကွၢ်လီၤတံၢ်က့ၤ why ဘၣ်နီၤ ဘၣ်မနုၤ ကဲ okay အခဲပအဲၣ်ဒိးမၤလိက့ၤ မ့ၢ်လၢနံၣ်ထီၣ်သီလါထီၣ်သီအဃိန့ၣ် ပကကွၢ်သကိး slide အသီတခါအီၤနီၤ. အဝဲဒုး slide အသီတခါန့ၣ် အဝဲဒုး ကလီၤတံၢ်ဒိၣ်က့ၤ တၢ်လၢယူဒၤ နံၣ်ထီၣ်သီ လါထီၣ်သီန့ၣ် အဝဲသ့ၣ်စးထီၣ်ပာ်ပနီၣ်လၢ မနုၤလဲၣ်န့ၣ် ပနၢ်ဟူပူၤတဘျီဘျီ okay အဝဲသ့ၣ်တၢ်ရှဲ စးထီၣ်လၢအံၣ်စရ့လးဖိ ထွါထီၣ်လၢဖဲလဲၣ် ကုၢ်အလီၢ် အတၢ်ဟးထီၣ်အဝဲန့ၣ်န့ၣ် ပမ့ၢ်ဒွးက့ၤလၢ ပလံာ်နံၣ်လံာ်လါဖဲအံၤန့ၣ် လၢအဝဲသ့ၣ်အကျိာ်ဒီး Nisan ပမ့ၢ်ပမၢနီၢ်ကညီအဂီၢ်ဒီး Nisan ကါ Nisan ကါဒုးပသ့ၣ်ညါလီၤနီၤ. Nisan အဝဲအံၤန့ၣ် လၢပဂီၢ်န့ၣ် March ဒီး April အဘၢၣ်စၢၤ အဝဲသ့ၣ်စးထီၣ်ဟးထီၣ်လၢတၢ်မနုၤလဲၣ် ကုၢ် လၢအမ့ၢ်နီၢ်ခိအကုၢ် လၢအအိၣ်လၢမတၤဖီလာ်လဲၣ် အဲၤကူပတူးအဖီလာ် အဝဲအံၤန့ၣ် အဝဲသ့ၣ်စးထီၣ် တၢ်ဟးထီၣ်အဝဲန့ၣ် အဝဲသ့ၣ်စး count လၢတၢ်မနုၤလဲၣ် နံၣ်သီ အဝဲအခီပညီအိၣ် အဝဲန့ၣ်အဃိန့ၣ် မုၢ်ကယဆိကမိၣ်ဘၣ်နီၤ ဝဲ January 1 သီန့ၣ် အခီပညီမနုၤအဖီခိၣ်လဲၣ် အခီပညီဒုးကဘၣ်အိၣ်လီၤန့ၣ်နီၤ မ့ၢ်လၢပတဆိကမိၣ်ပူၤဘၣ်အဃိန့ၣ် မ့ၢ်ဧါ. ဒီးခဲငါတနံၤဒုး ယဆိကမိၣ်လၢယမ့ၢ်က့ၤဟံၣ်ဒုး ယကက့ၤ ကွၢ်ဃုဖး ဘၣ်မနုၤအဃိပှၤပနီၣ်ပာ်ပနီၣ်လၢလါ January လဲၣ် ဒီးပတလံာ်လါထီၣ်တသီလၢ ဘၣ်မနုၤအဃိပှၤဃုထၢလၢတလံာ်လါထီၣ်တသီလဲၣ် အဝဲဆၢဘၣ်နီၤ. ဆိုတော့ မ့မ့ၢ် ယူဒၤဖိဒုး ကမ့ၢ်ဝဲဒၣ်တၢ်မနုၤလဲၣ် အဝဲန့ၣ် Nisan ဆိုတော့ ဖဲန့ၣ် Nisan တသီန့ၣ်ကမ့ၢ်ဝဲဒၣ် နံၣ်ခီၣ်ထံးတသီ okay ဝံၤဒီး Nisan 14 သီန့ၣ် ကမ့ၢ်ဝဲဒၣ်တၢ်မနုၤလဲၣ် အဝဲသ့ၣ်ဘၣ်မၤဝဲဒၣ် ဘူၣ်လဲကပၤ ဘူၣ်လဲကပၤအဃိန့ၣ် ပကကၤကွၢ်ကဒါက့ၤအသီတစဲးဖိအဃိန့ၣ် အဝဲန့ၣ်အဃိန့ၣ် ဖဲယအဲၣ်ဒိးမၤလိသကိးဘူၣ်လွံၢ်ခါ အနီၢ်နီၢ်အဝဲသ့ၣ်ဘူၣ်ကအိၣ်ဝဲဒၣ်နွံခါ ကမ့ၢ်ဝဲဒၣ်တၢတခါန့ၣ် ဘူၣ်လၢကပၤ, ခံခါတခါန့ၣ် ဘူၣ်ကိၣ်တအိၣ်ဘၣ်ဒီးကိၣ်မံၤ, တၢတခါသၢခါတခါန့ၣ် တၢ်သးဆိ. ဒီးဖဲအံၤန့ၣ် ပမိၢ်တၢ်အိၣ်ဖှိၣ်ဆီထံသီ အဝဲသ့ၣ်မၤတၢ်သးဆိဒံးဧါ. လၢမၤအံၤနီၢ်ဒုးကသ့ၣ်နီၣ်ဒံးဧါနီၤ, ဝဲအိၣ်လၢပမိၢ်အခါန့ၣ် လါ November န့ၣ်နီၤ, ပမၤဝဲဒၣ်တၢ်သးဆိ. လၢယက့ၤဆိကမိၣ်ဘၣ်မနုၤအဃိပမၤ ပဃုထၢ November လၢတၢ်သးဆိလဲၣ်. တၢ်ဝဲဆၢမ့ၢ် တဘျီတခီၣ်ပမၤတၢ်ဆၢန့ၣ် အခီပညီကဘၣ်အိၣ်ဒီး ပတသ့ၣ်ညါလီၤတံၢ်ဆၢအိၣ်အါကံလီၤ. ဘၣ်ဆၣ်သနာ်က့ လၢခံယက့ၤဆိကမိၣ်က့ၤန့ၣ် အါဒၣ်တက့ၢ် ယတၢ်ဆိကမိၣ် အဝဲသ့ၣ်ကဟံးဝဲဒၣ်လၢ missionary သ့ၣ်တဖၣ်အတၢ်ဟဲလီၤ. Missionary သ့ၣ်တဖၣ်ဟဲတဘျီဃီန့ၣ် အါဒၣ်က့ၤ America န့ၣ် အဝဲသ့ၣ်မၤဝဲဒၣ်လါ November န့ၣ် အဝဲန့ၣ်ဝဲနီၤ တၢ်သးဆိဘၣ်ယၤ, ဒီး Thanksgiving အဝဲန့ၣ်အဃိန့ၣ် အဝဲသ့ၣ်ဟဲစိာ်န့ၢ်ပှၤဒီး အခဲအံၤ ယထံၣ်ဝဲဒၣ်ကချ့ၣ်တနီၤနီၤ တၢ်အိၣ်ဖှိၣ်တနီၤနီၤလၢ အဝဲသ့ၣ်မၤဝဲဒၣ် Thanksgiving Day လၢလါ November အပူၤ ကဟံးဝဲဒၣ် ဘၣ်သ့ၣ်သ့ၣ် missionary ပာ်လီၤန့ၢ်ပှၤ. So ယူဒၤဖိလၢအဝဲသ့ၣ်အိၣ်ဒီးအတၢ်သးဆိ, မ့ၢ်ဝံၤမးတၢ်မနုၤကဟဲလဲၣ်, ဘူၣ် 50. ဘၣ်မနုၤအဃိယမၤဒၣ်လွံၢ်ခါလၢန့ၣ် ပအိၣ်ဒီးအခီပညီ ပအဲၣ်ဒိးကွၢ်ထံက့ၤ ယွၤဆှၢဝဲဒၣ် ပဝဲသ့ၣ်တဖၣ် ခိၣ်နၢ်သ့ၣ်တဖၣ် ဒ်လဲၣ်အဂ့ၢ်န့ၣ်လီၤ. အဝဲအံၤဒုး တၢ်ဂ့ၢ်အခိၣ်သီန့ၣ်လီၤ. တချုးလၢ အဝဲန့ၣ် slide အသီတခါအဂီၢ်န့ၣ် ဒ်သိးတၢ်မၤလီၤတံၢ်က့ၤဘၣ်နီၤ, ယွၤပာ်ပနီၣ်န့ၢ်အီၤ လၢအံၣ်စရ့လးနံၣ်သီလါသီန့ၣ် ပမ့ၢ်ကွၢ်န့ၣ် ခံမိၤၡ့အဆၢဒိၣ် 12 အဆၢဖိ 1 တုၤလၢ 3 န့ၣ် တဲဝဲဒၣ်ဒ်လဲၣ်. ဒီးယွၤစံးဘၣ်စီၤမိၤၡ့ ဒီးစီၤအၤဟရိၣ် လၢအဲၤကူပတူးအပူၤဒီးစံးဝဲဒၣ်, လါတလါအံၤ ကကဲထီၣ် လါတဖၣ်အခိၣ်, လါအခီၣ်ထံးလၢနံၣ်အပူၤ လၢသုဂီၢ်လီၤ. အဝဲန့ၣ်မ့ၢ်ဝဲဒၣ် အဝဲသ့ၣ်အဂီၢ်န့ၣ် နံၣ်အခီၣ်ထံး, ဒီးတၢ် အဆၢဖိ 3 န့ၣ် ကတိၤတၢ်ဒီးပှၤအံၣ်စရ့လးဖိ တၢ်အိၣ်ဖှိၣ်ခဲလၢာ်, ဒီးစံး, လါအံၤထီၣ် ဆံဆၢၣ်နံၤတနံၤန့ၣ် ပှၤဘၣ်ဟံးန့ၢ်သိ, ဒီးမဲာ်တဲးလဲးအကျါအဖိ, လၢအဂီၢ် တဂၤအဖိတဒု, တဂၤအဖိတဒု, ဒ်အပၢ်အဟံၣ်အသိး, အဖိတဒုလၢအဟံၣ်တဖျၢၣ်အဂီၢ်လီၤ. Okay, လါအခီၣ်ထံးတသီန့ၣ် ကမ့ၢ်ဝဲဒၣ်တၢ်မနုၤလဲၣ်. နံၣ်ခီၣ်ထံးအသီ, အသီ 10 ပှဲၤထီၣ်န့ၣ် အဝဲသ့ၣ်ကဘၣ်မၤတၢ်မနုၤလဲၣ်. ကဘၣ်မၤတၢ်မနုၤလဲၣ်. လါအံၤ ယတၢ်ဆိကမိၣ်နီၤ လါထီၣ် 12 နံၤဘၣ်နီၤ, 12 နံၤတနံၤန့ၣ် ပှၤဘၣ်ဟံးန့ၢ် သိ ဒီးမဲာ်တဲးလဲး သိမ့ၢ်ဂ့ၤ မဲာ်တဲးလဲးမ့ၢ်ဂ့ၤတခါခါလီၤ. စီၤဖဲအံၤန့ၣ် ပအဲၣ်ဒိးဆိကမိၣ်က့ၤစ့ၢ်ကီးလံာ်စီဆှံအသီ အါဒၣ်တက့ၢ် ထီလၢ်မုၢ်နံၤန့ၣ် ပမၤလၢလါမတၤလဲၣ်. March မ့တမ့ၢ် April. Okay နီၤ. ဆိုတော့ ထီလၢ်မုၢ်နံၤအဝဲန့ၣ်န့ၣ် ယ့ၣ်ၡူးဟဲဝဲနုာ်ဆူတၢ်လီၢ်ဖဲလဲၣ်, ယရူၤၡလ့ၣ်, ဒီးကသ့ၣ်ယီၤ, ဒီးလဲၤဝဲနုာ်ဆူယရူၤၡလ့ၣ်ဒ်သိး စီၤပၤတဂၤအသိး. Okay, နံၤအဝဲန့ၣ်န့ၣ် ကမ့ၢ်နံၤမနုၤလဲၣ်. ပဆိကမိၣ်တဘျီဘျီ အါဒၣ်တက့ၢ် ပသ့ၣ်ညါလၢယ့ၣ်ၡူးဟဲဝဲနုာ်ဒ်သိးတၢ်မနုၤလီၤလဲၣ်. စီၤပၤအသိးလီၤ. ဘၣ်ဆၣ်သနာ်က့န့ၣ် အခီပညီဒိၣ်န့ၢ်အဝဲန့ၣ်အိၣ်တခါ, အခီပညီဒိၣ်န့ၢ်အဝဲန့ၣ်အိၣ်တခါန့ၣ် မုၢ်ကၢၢ်ပတဲလၢ အဆၢဖိ 3, 1 မိၤၡ့, 2 မိၤၡ့ အဆၢဒိၣ် 12 အဆၢဖိ 1 န့ၣ်, လါအံၤ 12 နံၤတနံၤ, အခီပညီန့ၣ် အသီ 10 အဝဲန့ၣ်န့ၣ် ကဘၣ်ဃုထၢတၢ်မနုၤလဲၣ်. ဘၣ်ဟံးန့ၢ်တၢ်မနုၤလဲၣ်. သိ မ့တမ့ၢ် မဲာ်တဲးလဲး လၢကမၤတၢ်မနုၤအဂီၢ်လဲၣ်. ဘူးလဲကပၤအဂီၢ်န့ၣ်, အဝဲန့ၣ်အဃိန့ၣ် ပနၢ်ပၢၢ်သ့လၢ ယ့ၣ်ၡူးဟဲဝဲနုာ်ဆူယရူၤၡလ့ၣ် ထီလၢ်မုၢ်နံၤအဃိန့ၣ် ကမ့ၢ်ဝဲဒၣ် နံၣ်ဆၢပှဲၤသီတသီလဲၣ်. အသီ 10. ဘၣ်ဆၣ်သနာ်က့ လံာ်စီဆှံဒုးဖျါဒ်သိးယ့ၣ်ၡူးဟဲဝဲနုာ်ဒ်သိးစီၤပၤလီၤ. ဘၣ်ဆၣ် တၢ်ဂ့ၢ်အနီၢ်ကီၢ်ဒုး ယ့ၣ်ၡူးဟဲဝဲနုာ်လၢ တၢ်မနုၤအသိးလဲၣ်. သိဖိတဒုလၢ ကလုၢ်ထီၣ်လၢတၢ်မနုၤအဂီၢ်လဲၣ်. ဘူးလဲကပၤအဂီၢ်အသိး. Okay နီၤ, ဆိုတော့ တနံၤညါအံၤ ပအဲၣ်ဒိးဘျးစဲက့ၤလံာ်စီဆှံအလီၢ်လံၤဒီး လံာ်စီဆှံအသီ, နံၣ်ဆၢအသီ 10 န့ၣ်, အဝဲန့ၣ်အဃိန့ၣ် ဖဲအံၤ 1 ကရံၣ်သူးအဆၢဒိၣ် 5 အဆၢဖိ 7 န့ၣ် စီၤပီလူးတဲဒ်ဝဲန့ၣ်လဲၣ်, မၤသးဒ်န့ၣ်ဒီး ဒ်သုမ့ၢ်တၢ်တဘၣ်ဘၣ်ဒီးကိးမံၤဘၣ်ဒီး, ဒ်သိးသုကကဲထီၣ်တၢ်တဖျၢၣ်လၢအသီတတါဒီး, မၤကဆှီကွံာ်ကိးမံၤလီၢ်လံၤန့ၣ်တက့ၢ်. အဂ့ၢ်ဒ်အံၤ, ပဘူးလဲကပၤခရံာ် ဘၣ်တၢ်မၤသံအီၤလၢပဂီၢ်စ့ၢ်ကီးလီၤ. ဆိုတော့ အခဲအံၤဒုး တၢ်အိၣ်ဖှိၣ်ဆၢမ့ၢ်မၤ ထီလၢ်မုၢ်နံၤ, ထီလၢ်မုၢ်နံၤန့ၣ် အါဒၣ်တက့ၢ် ပ concept လၢပဟ့ၣ်န့ၢ်တၢ်မနုၤလဲၣ်. ယ့ၣ်ၡူးန့ၣ် ဟဲဝဲနုာ်ဒ်သိး စီၤပၤတဂၤအသိး, အနီၢ်နီၢ်ဒုး အဝဲ ဟဲဝဲနုာ်ဒ်သိးတၢ်မနုၤလဲၣ်. သိဖိတဒုလၢမတၤအဂီၢ်လဲၣ်. ပဝဲဟီၣ်ခိၣ်ဖိအဂီၢ်. Okay, ယူဒၤဖိသ့ၣ်တဖၣ်ကထွါထီၣ်လၢတၢ် နီၢ်ခိကုၢ်အဂီၢ်န့ၣ် အဝဲသ့ၣ်ဘၣ်မၤသံတၢ်မနုၤလဲၣ်. သိမ့တမ့ၢ် မဲာ်တဲးလဲး. အခဲအံၤ ဝဲပကပူၤဖျဲးလၢတၢ်ဒဲးဘးအကုၢ်အဂီၢ်န့ၣ် မတၤဟဲလဲၣ်. ကစၢ်ခရံာ်အဝဲအံၤတၢ်ဘျးစဲ ဒီးအဝဲန့ၣ်အဃိန့ၣ် တနံၤညါအံၤ မုၢ်ကၢၢ်သရၣ်သးမုာ်လၢတၢ်ကစီၣ်ကျါတလံ, အဂ့ၢ်ဒ်အံၤ အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢ အတၢ်ဒဲးဘး, ဒီးအဝဲန့ၣ်အဃိန့ၣ် အခဲအံၤ အဝဲသ့ၣ်အဂီၢ်န့ၣ် နံၣ်သီလါသီ နံၣ်ဆၢအဝဲအံၤန့ၣ် မ့ၢ်တၢ်အကါဒိၣ်ဒိၣ်မးန့ၣ်လီၤ. အဝဲန့ၣ်န့ၣ် အဝဲန့ၣ်ဘူးလဲကပၤတဟဲဒံးဘၣ်နီၤ, မ့ၢ်ဝဲဒၣ်တၢ်ကတဲာ်ကတီၤ ဘူးလဲကပၤအသိဖိဒံးလီၤ. ကဲထဲအံၤထံၣ် တၢ်သံကွၢ်အိၣ်ဧါ, မ့ၢ်တရှဲလၢပကအဲၣ်ဒိးမၤရှဲက့ၤတစဲးဖိနီၤ. ပနၢ်ပၢၢ်သ့ဧါ, ပနၢ်ပၢၢ်သ့နီၤ. Okay, အဝဲန့ၣ် ပကက့ၤဆီတလဲကွံာ်ပမဲာ်ထံကျါဘၣ်နီၤ. လၢညါဒုးပဆိကမိၣ်လၢယ့ၣ်ၡူးဟဲဒ်သိးစီၤပၤမ့ၢ်မီန့ၣ် ဖျါဒ်န့ၣ်, ဘၣ်ဆၣ်သနာ်က့တၢ်လီၢ်ခံတၢ်အကါဒိၣ်ကတၢၢ်န့ၣ် ယ့ၣ်ၡူးဟဲဝဲဒၣ်လၢပှၤကတဲာ်ကတီၤတၢ်မနုၤလဲၣ်, ဘူးလဲကပၤအသိတဒုအနံၤန့ၣ် အဝဲဟဲဝဲနုာ်ဒ်သိး သိတဒုလၢဘၣ်တၢ်ကတဲာ်ကတီၤလၢပဝဲသ့ၣ်တဖၣ်အဂီၢ် အဝဲကကဲထီၣ်ဘူးလဲကပၤအသိ. ဆိုတော့ အဝဲန့ၣ်န့ၣ်လီၤ. ဆိုတော့ ပကဆဲးကွၢ်က့ၤ slide အသီတခါ, slide အသီတခါန့ၣ် 3 မိၤၡ့အဆၢဒိၣ် 23 အဆၢဖိ 5, 6, လါအခီၣ်ထံးတလါ ထီၣ် 14 နံၤတနံၤန့ၣ် မ့ၢ်ယွၤအတၢ်လဲကပၤလီၤ. ကဲ ပကထိၣ်သတြီၤကွၢ် Sunday, Monday, Tuesday, Wednesday, Thursday, Thursday အဝဲန့ၣ် ယ့ၣ်ၡူးအီၣ်တၢ်မနုၤလဲၣ်, ဘူးလၢကဘၣ်တၢ်အီၣ်. စီၤအဝဲန့ၣ်အဃိန့ၣ် 10, 11, 12, 13, 14, လိၣ်မ့ၢ်တလိၣ်လဲၣ်, လိၣ်မ့ၢ်တလိၣ်လဲၣ်, လိၣ်. စီၤအဝဲသ့ၣ်ဘၣ်အီၣ်ဝဲဒၣ် ဘူးလၢကပာ်တၢ်အီၣ်လၢ 14 သီတသီ, အသီ 10 န့ၣ် ဘၣ်ကတဲာ်ကတီၤသိဖိတဒူမ့တမ့ၢ် မဲာ်တဲးလဲးတဒူ, 14 သီတသီန့ၣ် အဝဲသ့ၣ်ကဘၣ်အီၣ်. လၢလံာ်စီဆှံအသီ, ပမ့ၢ်ကွၢ်လၢမးသဲ 21 ပကထံၣ်ဘၣ်, ယ့ၣ်ၡူးဟဲဝၤနုာ်ဒ်သိးတၢ်မနုၤလဲၣ်, ဘူးလၢကပာ်အသိဖိတဒူလၢကလုၢ်ထီၣ်တၢ်လၢပဝဲသ့ၣ်တဖၣ်အဂီၢ်. ဝံၤဒီး 14 သီတသီန့ၣ် အဝဲမၤဝဲဒၣ် ဘူးလၢကပာ်တၢ်အီၣ်ဝံၤဒီး ထီၣ်ဆူသ့ၣ်ဖျၢၣ်တုၤဆူညါလီၤ. အဝဲန့ၣ်အဃိန့ၣ် သုပာ်သးတပာ်သးသ့ၣ်တညါဘၣ်. မးသဲ, မၢ်ကူး, လူၤကၣ်, လံာ်သၢဘ့ၣ်န့ၣ် ယ့ၣ်ၡူးအီၣ်ဟါတၢ်အီၣ်လၢ မုၢ် 4 နံၤ, မုၢ် 5 နံၤမး ယ့ၣ်ၡူးသံဝဲဒၣ်. မ့မ့ၢ်ယိၤဟၣ်စၢ်တမ့ၢ်လၢၤဘၣ်. ယ့ၣ်ၡူးအီၣ်ဝဲဒၣ်လၢ အဝဲသ့ၣ်တဲဝဲဒၣ်လၢ မုၢ် 3 နံၤဟါဒီး အဝဲက့ၤထိၣ်က့ၤလၢတၢ်ဂ့ၢ်ဝဲန့ၣ် ဘၣ်ဆၣ်သနာ်က့ ယဖးဝဲဒၣ် လံာ်စီဆှံအခီပညီ ဘၣ်မနုၤအဃိ လံာ်လွံၢ်ဘ့ၣ်တဒ်သိးလဲၣ်. ဖြေရှင်းချက် ယတထံၣ်လီၤလီၤဆီဆီဘၣ်. အဝဲသ့ၣ်လဲၤတယာ်တဘၣ်ဘၣ်. ယတယာ်ဘၣ် လၢခံကတၢၢ်န့ၣ် အဝဲန့ၣ်တဘ့ၣ်တဲဝဲဒၣ် မ့ၢ်ဝဲဒၣ် calendar အဃိဒီး calendar အတၢ်ကမၣ်အဃိ ကကဲထီၣ်ဒ်န့ၣ်ဧါဒီး ပှၤကွဲးလံာ်မ့ၢ်နီၤ. အဝဲဒုး ပဖြေရှင်းသ့တၢ်ထဲလီၤ. ပှၤကူၣ်ဘၣ်ကူၣ်သ့တၢ် ဖြေရှင်းစဲပှၤတဘၣ်စရီလဲၣ်. ဘၣ်ဆၣ်သနာ်က့ ပထိၣ်တတြီပျၢ်လီၤဘၣ်နီၤ. စီၤအဝဲန့ၣ်အဃိန့ၣ် ပမ့ၢ်ဆဲးဖးက့ၤအဆၢဖိ 9 န့ၣ် ဒီးလါတလါဃီ 15 နံၤတနံၤန့ၣ် မ့ၢ်ဘူၣ်ကိၣ်တအိၣ်ဘၣ်ဒီးကိၣ်မံၤလၢယွၤအဂီၢ်, 7 နံၤန့ၣ် သုဘၣ်အီၣ်ကိၣ်တအိၣ်ဘၣ်ဒီးကိၣ်မံၤလီၤ. ဘူၣ်လၢကပာ်တၢ်အီၣ် အဝဲသ့ၣ်အီၣ်မံဝံၤန့ၣ် လၢခံတသီန့ၣ် တၢ်မနုၤတၢ်အီၣ်လဲၣ်. ဘူၣ်လဲၣ်. အဝဲန့ၣ်မ့ၢ်ဝဲဒၣ် ဘူၣ်ကိၣ်တအိၣ်ဒီးကိၣ်မံၤ, အဝဲသ့ၣ်ဘၣ်အီၣ်ဝဲဒၣ် ဒီနွံန့ၣ်စ့ၢ်ကီးန့ၣ်လီၤ. အဝဲန့ၣ်အဃိန့ၣ် လၢတၢ်ထိၣ်တတြီက့ၤမုၢ်က လံာ်စီဆှံအသီအဂီၢ်န့ၣ် ပဟံးက့ၤလၢလံာ်မၢ်ကူးအဆၢဒိၣ် 14 အဆၢဖိ 12, ဒီးဘူၣ်ကိၣ်တအိၣ်ဘၣ်ဒီးကိၣ်မံၤအခီၣ်ထံးတနံၤ လၢပှၤမၤသံဘူၣ်လၢကပၤန့ၣ် အပျဲၢ်အဘီၣ်စံးဘၣ်အီၤ, ဒ်သိးနကအီၣ်ဘူၣ်လၢကပၤဒီး ဘၣ်နသးလၢ ပကလဲၤကတဲာ်ကတီၤတၢ်ဖဲလဲၣ်အပူၤလဲၣ်. အဝဲမုၢ် 4 နံၤတနံၤန့ၣ် အဝဲသ့ၣ်ကကတဲာ်ကတီၤတၢ်, မုၢ်နၤခီတဘျီဃီန့ၣ် ယ့ၣ်ၡူးအီၣ်ဝဲဒၣ်တၢ်မနုၤလဲၣ်. ဘူၣ်လၢကပာ်တၢ်အီၣ် အကဲဝဲပကိးလၢ ဟါတၢ်အီၣ်. အနီၢ်နီၢ်န့ၣ် ပဘၣ်နၢ်ပၢၢ်ဃာ်လၢ ယ့ၣ်ၡူးမၤဒ်သိးယူဒၤအလုၢ်အလၢ်လီၤ. ဘၣ်ဆၣ်သနာ်က့ အခဲအံၤဝဲပတအိၣ်လၢယူဒၤအလုၢ်အလၢ်လၢၤဘၣ်. ပထွါထီၣ်ဒ်လဲၣ်န့ၣ် ပအဲၣ်ဒိးပာ်ဖျါထီၣ်တစဲးအဃိန့ၣ်လီၤ. ကဲ အဝဲအံၤတၢ်သံကွၢ်ဝဲ ထဲအံၤန့ၣ် တၢ်သံကွၢ်ဝဲ Hello နၢ်ပၢၢ်သ့ကစီဒီ, နၢ်ပၢၢ်သ့နီၤ. အဝဲဒုးယအဲၣ်ဒိးဘျးစဲန့ၣ် လံာ်စီဆှံအလီၢ်လံၤဒီးအသီအဃိဘၣ်နီၤ. ဘၣ်သ့ၣ်သ့ၣ် တနီၤနီၤဒုးကသ့ၣ်ညါတ့ၢ်လံ, ဘၣ်ဆၣ်န့ၣ် တနီၤနီၤလၢတသ့ၣ်ညါဒ်ကိးသ့ၣ်သ့ၣ်. စီၤဖဲအံၤန့ၣ် ဘူၣ်ပှဲၤခါဝံၤလဲၣ်, ဘူၣ်ခံခါဝံၤလံ. စီၤပကကွၢ်သကိး slide သီတခါ အဝဲအံၤကရှဲဒိၣ်တစဲး. Slide ဝဲအံၤဒုး ပကမၤဖျါထီၣ်ခဲလၢာ်လီၤဘၣ်နီၤ. ယဃုကွၢ်တၢ်ဂီၤတသ့ဖဲအသ့အဘူးလီၤနီၤ. တၢတခါန့ၣ်တၢ်မနုၤလဲၣ်, ဘူၣ်လၢကပၤ, ဘူၣ်လၢကပၤန့ၣ် မ့မ့ၢ်ယူဒၤဖိဒုးကဘၣ်မၤသံတၢ်မနုၤလဲၣ်, သိဖိ. အခဲအံၤ အဝဲသ့ၣ်မၤသံသိဝံၤဒီးထွါထီၣ်တဘျီဃီန့ၣ် တၢ်မနုၤဟါမၢ်ကွံာ်လဲၣ်, ကုၢ်လၢအမ့ၢ်နီၢ်ခိ, တမ့ၢ်ကုၢ်လၢၤဘၣ်. ပဝဲသ့ၣ်တဖၣ် မတၤသံလၢပဂီၢ်လဲၣ်. ဘူၣ်လၢကပၤသိဖိလၢအမ့ၢ်ယ့ၣ်ၡူး သံဝဲဒၣ်လၢမတၤအဂီၢ်လဲၣ်. ပဝဲသ့ၣ်တဖၣ်အဂီၢ်, ပဝဲသ့ၣ်တဖၣ်အဂီၢ်အဃိန့ၣ် အခဲအံၤ ပဝဲပစံးလီၤပသးလၢပှၤတၢ်ဒဲးဘးဖိလံဧါ. ပစံးလီၤပသးဒံးဧါ. ပစူၢ်က့ၤနာ်က့ၤမ့ၢ်ဝံၤန့ၣ် ပကိးတသ့လၢၤဘၣ်. တမ့ၢ်လၢၤဘၣ်. ပတမ့ၢ်ပှၤတၢ်ဒဲးဘးဖိလၢၤဘၣ်. ပမ့ၢ်စူၢ်က့ၤနာ်က့ၤ ပဘျၢထံဝံၤဒီး ပမ့ၢ်ကိးဒံးဒၣ် ပှၤတၢ်ဒဲးဘးဖိလၢပသးန့ၣ် အဝဲယ့ၣ်ၡူးအတၢ်သံန့ၣ် ကကဲထီၣ်ခီလီၤလီၤ. စီၤအဝဲန့ၣ်အဃိန့ၣ် အဝဲအံၤန့ၣ် ဘူၣ်လၢကပၤ, ဘူၣ်လၢကပၤမ့ၢ်ဝံၤတဘျီဃီန့ၣ် ဘူၣ်ကိၣ်တအိၣ်ဘၣ်ဒီးကိၣ်မံၤ, အခီပညီန့ၣ် အဝဲသ့ၣ်ဘၣ်ဟၢဝဲဒၣ်ကိၣ်အဝဲန့ၣ် ဆိုတော့ အဝဲန့ၣ်အဃိန့ၣ် အဝဲသ့ၣ် ကိးမံၤအခီပညီန့ၣ် ယ့ၣ်ၡူးဒိလီၤလၢတၢ်မနုၤလဲၣ်, တၢ်ဒဲးဘး. ဘၣ်မနုၤအဃိဒိလီၤလၢတၢ်ဒဲးဘးန့ၣ်န့ၣ် အခဲအံၤ ပှၤလၢအဟၢဖု အဝဲန့ၣ် cake ဆဲတၢ်ဆဲဒုကသ့ၣ်ညါ, တၢ်လၢကိးမံၤန့ၣ် မၤပှၢ်ထီၣ်တၢ်ဘၣ်. ဒီးကိးမံၤမ့ၢ်ပာ်လံန့ၣ် ကိးဝဲန့ၣ်န့ၣ် တုၤမ့ၢ်နစံးဃါဃာ်လၢကိးမံၤဝံၤဒီး နပာ်ယံာ်ယံာ်သ့ဧါ, တသ့ဘၣ် နၢအုၣ်လီၤ. ဆိုတော့ ကိးမံၤမ့ၢ်ပာ်ထွဲန့ၣ် ဝဲပတၢ်အိၣ်မူလၢတၢ်အိၣ်မူလၢနၢအုၣ်လီၤ. တၢ်အိၣ်မူလၢအဘၣ်အၢဘၣ်သီလီၤ. တၢ်အိၣ်မူလၢအဟးဂီၤညီလီၤ. ဆိုတော့ က့ၢ်အိၣ်မံၤအဝဲအံၤန့ၣ် ကဟါမၢ်ကွံာ်အဂီၢ်န့ၣ် ယ့ၣ်ၡူးဘၣ်တၢ်ခူၣ်လီၤကွံာ်လၢဖဲလဲၣ်, လၢၢ်ကအိပူၤ. အဝဲအံၤန့ၣ်မ့ၢ်ဝဲဒၣ် ယ့ၣ်ၡူးဘၣ်တၢ်ခူၣ်လီၤကွံာ် အခီပညီန့ၣ် ကိၣ်တအိၣ်ဘၣ်ဒီးကိးမံၤန့ၣ်လီၤ. အဝဲန့ၣ်အခီပညီ ဆိုတော့ ပဘျးစဲက့ၤလံာ်စီဆှံအလီၢ်ဒ်လီၤ လံာ်စီဆှံအသီ ကဲ ပကကွၢ်က့ၤအသီတခါ ခဲမး ပကကွၢ်က့ၤလံာ်စီဆှံအဆၢသ့ၣ်တဖၣ်နီၤ. အဝဲအံၤန့ၣ် ပမ့ၢ်ကွၢ်ကဒါက့ၤန့ၣ် တုၤမ့ၢ်ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤန့ၣ် Sunday ဘၣ်. Sunday အဝဲအံၤန့ၣ် မ့ၢ်ဝဲဒၣ် အဝဲသ့ၣ်မၤဝဲဒၣ်တၢ်သးဆိ ဒီးယ့ၣ်ၡူးစ့ၢ်ကီးကဲထီၣ်ဝဲဒၣ် ပှၤသံတဖၣ်အတၢ်သးဆိလၢအဂဲၤဆၢထၢၣ်သမူထီၣ်က့ၤတမ့ၢ်. ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤအဃိန့ၣ် ဝဲစ့ၢ်ကီးပစူၢ်က့ၤနာ်က့ၤလၢ မုၢ်တနံၤ ပကဂဲၤဆၢထၢၣ်က့ၤမ့ၢ် ပတဂဲၤဆၢထၢၣ်လဲၣ်. ပကဂဲၤဆၢထၢၣ်လီၤ. 1 ကရံၣ်သူး 15 န့ၣ် ဖဲန့ၣ် စီၤပ့းတရူး စီၤပီလူးရှဲပၠးပှၤလီၤတံၢ်လီၤဆဲးလီၤ. တၢ်ဂဲၤဆၢထၢၣ်မ့ၢ်တအိၣ်ဘၣ်န့ၣ် စီၤပီလူးတဲဝဲဒၣ် ပစံၣ်တဲၤတဲလီၤတၢ်န့ၣ်မ့ၢ်ဝဲဒၣ် တၢ်ကလီကလီလီၤ. ပလီၤဂာ်ဒ်သိးပှၤလၢအဘျၣ်လီၤ. အဝဲယ့ၣ်ၡူးဂဲၤဆၢထၢၣ်သမူထီၣ်က့ၤ, ယ့ၣ်ၡူးအဝဲန့ၣ်မ့ၢ်ဝဲဒၣ် တၢ်သံတဖၣ်အတၢ်သးဆိ, ဒ်ပှၤယူဒၤဖိဘၣ်မၤဝဲဒၣ်တၢ်သးဆိအသိးန့ၣ် ယ့ၣ်ၡူးကဲထီၣ်ဝဲဒၣ်တၢ်မနုၤလဲၣ်, တၢ်သးဆိ. တၢ်သးဆိဝံၤဒီး စးထီၣ်လၢအဝဲန့ၣ် Sunday အဝဲန့ၣ် တုၤလီၤလၢ အခီပညီန့ၣ် ပမ့ၢ်ကွၢ်ကဒါက့ၤ လၢလံာ်စီဆှံအလီၢ်လံၤန့ၣ် 2 မိၤၡ့ 19 ဖဲန့ၣ်န့ၣ် အဆၢဖိ 1 ဖဲန့ၣ်န့ၣ် စးထီၣ်လၢပှၤအဲၤကူပတူး အဝဲသ့ၣ် အံၣ်စရ့လးဖိသ့ၣ်တဖၣ် ဟးထီၣ်လၢဖဲလဲၣ်, အဲၤကူပတူး 3 လါတလါအခီၣ်ထံး လံာ်စီဆှံတဲဝဲဒၣ်ဒ်န့ၣ်, 3 လါတလါအခီၣ်ထံးအဃိန့ၣ် ကအိၣ်ပှဲၤသီလဲၣ်. 2 လါပှဲၤလံမ့ၢ်နီၤ, ဝၤနုာ်ဆူ 3 လါဆို ရက်ပေါင်း 60 တမ့ၢ်ဧါ. ရက်ပေါင်း 60 ဘၣ်ဆၣ်သနာ်က့ ပှၤမနုၤပှၤကိးလၢဘူး 50 လဲၣ်. ဆိုတော့ ကွၢ်ကဒါစ့ၢ်ကီးနီၤ, နံၣ်ဆန်း 1 တသီတုၤလၢ နံၣ်ဆန်းအသီ 10 အဝဲန့ၣ်န့ၣ်, အသီ 10 အဝဲန့ၣ် ကမ့ၢ်တၢ်မနုၤလဲၣ်. တၢ်ကတဲာ်ကတီၤ, ဆိုတော့ 61 ပှဲၤ 60 ဖဲန့ၣ်န့ၣ် အဝဲသ့ၣ်ဟဲတုၤလၢတၢ်မနုၤလဲၣ်. ပှၤမုၣ်ကနၢစံး, ကစၢၢ်စံးနါဖဲန့ၣ်, တဘျီဃီန့ၣ် ယွၤကိးထီၣ်ဝဲဒၣ်မတၤလဲၣ်. စီၤမိၤၡ့ဆူ ကစၢၢ်စံးနါ, ဟ့ၣ်လီၤဝဲဒၣ်တၢ်မနုၤလဲၣ်. တၢ်မၤလိာ်အထံၣ်တဆံ. ကဲက့ၤ ပကကွၢ်ကဒါက့ၤပလံာ်စီဆှံအသီ, ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤဝံၤတဘျီဃီန့ၣ် ပဘၣ်စံးဘျုးဝဲဒၣ် လံာ်လူၤကၣ်. လံာ်လူၤကၣ်န့ၣ်, စီၤလူၤကၣ်န့ၣ် ကွဲးဝဲဒၣ်လံာ်ပှဲၤဘ့ၣ်လဲၣ်. စီၤလူၤကၣ်ကွဲးဝဲလံာ်ပှဲၤဘ့ၣ်လဲၣ်. ကွဲးဝဲဒၣ်ခံဘ့ၣ်. တၢတဘ့ၣ်န့ၣ် ခရံာ်အသးသမူအဂ့ၢ်, ခံဘ့ၣ်တဘ့ၣ်န့ၣ် ခရံာ်အသးသမူအဂ့ၢ်ဝံၤဒီး တၢ်သးခုကစီၣ်ရၤလီၤဆူဟီၣ်ခိၣ်ဒီဖျၢၣ်ဒ်လဲၣ်န့ၣ် အဝဲကွဲးဝဲဒၣ်. အဝဲန့ၣ်အဃိန့ၣ် ဖဲပသိၣ်လိတၢ်လၢလံာ်စီဆှံကၠိအခါန့ၣ် ပမၢပှၤကၠိဖိဖးဝဲဒၣ်, သုမ့ၢ်ဖးလံာ်လူၤကၣ်မံဝံၤန့ၣ် သုဘၣ်ဖးဝဲဒၣ်လံာ်မၤကူး, မၤတၢ်. လၢလံာ်မၤတၢ်အပူၤန့ၣ် ယ့ၣ်ၡူးအိၣ်ဒီးအပျဲၢ်အဘီၣ်ပှဲၤသီလဲၣ်. ပှဲၤသီလဲၣ်. အသီ 40. လံာ်အဂၤတဖျါဘၣ်. မ့မ့ၢ်တမ့ၢ်လဲၣ်. အသီ 40, ခီမ့ၢ်န့ၣ် စးထီၣ်လၢတၢ်သးဆိ ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤ, အဝဲအိၣ်ဒီးအပျဲၢ်အဘီၣ်အသီ 40 ဝံၤဒီး မၢအခိၣ်ဘၣ်. မၢအခိၣ်တၢ်, ဒီးပမ့ၢ်ကွၢ်ဖဲန့ၣ်န့ၣ် မၢအခိၣ်တၢ်မနုၤလဲၣ်န့ၣ် မၤတၢ်အဆၢဒိၣ် 1 အဆၢဖိ 8 ယသးအိၣ်ဖးဖျါန့ၣ်လီၤ. ဘၣ်ဆၣ်ဒီး ဖဲသးစီဆှံဟဲလီၤလၢသုလိၤဝံၤဒီး, သုကဒိးန့ၢ်တၢ်မနုၤလဲၣ်. တၢ်စိကမီၤ, ဒီးသုကကဲထီၣ်ပှၤအုၣ်အသးတဖၣ်, စးထီၣ်လၢဖဲလဲၣ်. ယရူၤၡလ့ၣ်, ကီၢ်ယူဒၤဆူၡၤမရံ, ဒီးပၢၢ်လၢဟီၣ်ခိၣ်အကတၢၢ်လီၤ. အဝဲန့ၣ်အဃိန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် ပာ်ပနီၣ်ဝဲဒၣ်လၢ လံာ်မၤတၢ်အဆၢဒိၣ် 1 အဆၢဖိ 8 န့ၣ်မ့ၢ်ဝဲဒၣ် လံာ်မၤတၢ်ဒီတဘ့ၣ်အခံ, တၢ်လီၢ်အိၣ်ပှဲၤတီၢ်လဲၣ်. တၢ်လီၢ်အိၣ်ဝဲဒၣ်သၢတီၤ. ပမ့ၢ်ဖးလံာ်စီဆှံလံာ်မၤတၢ်န့ၣ် ပဘၣ်ဆဲးလၢအဝဲန့ၣ်, တၢ်လီၢ်အဆိကတၢၢ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်. ယရူၤၡလ့ၣ်, လံာ်မၤတၢ်အဆၢဒိၣ် 1 တုၤလၢ 7 န့ၣ် တၢ်ဂ့ၢ်အိၣ်လၢယရူၤၡလ့ၣ်လီၤ. တၢ်ဂ့ၢ်အိၣ်လၢယရူၤၡလ့ၣ်, တၢ်မၤအသးလၢအိၣ်လၢယရူၤၡလ့ၣ်, စီၤပ့းတရူးဒီးစီၤအတၢ်ဖံးတၢ်မၤသ့ၣ်တဖၣ်ပထံၣ်ဘၣ်. တၢ်သးခုကစီၣ်အဝဲသ့ၣ်မၤလီၤ. ဘၣ်ဆၣ်သနာ်က့ ဖဲအဝဲသ့ၣ်မၤတၢ်သးခုကစီၣ်လၢယရူၤၡလ့ၣ်အခါန့ၣ် တၢ်မနုၤအိၣ်ထီၣ်လဲၣ်. တၢ်မၤအၢမၤနးအိၣ်ထီၣ်. ဘျီဃီန့ၣ် အဝဲသ့ၣ်ဃ့ၢ်ဆူတၢ်လီၢ်ဖဲလဲၣ်. ယူဒၤဒီးၡၤမရံ. အဝဲန့ၣ်န့ၣ် အဆၢဒိၣ် 8 တုၤလၢ အဆၢဒိၣ် 12. အဝဲတၢ်လီၢ်လၢယူဒၤၡၤမရံ, တၢ်သးခုကစီၣ်ရၤလီၤ. ဒီးစဲးဖးက့ၤ 13 တုၤလၢ 28 န့ၣ် အဝဲအံၤ ဟီၣ်ခိၣ်ဒီဖျၢၣ်. ဆိုတော့ အဝဲသ့ၣ်ကမၤတၢ်သးခုကစီၣ်အဂီၢ်န့ၣ် လံာ်မၤတၢ်အဆၢဒိၣ် 2 န့ၣ် ပကဖးဘၣ်တၢ်မနုၤလဲၣ်. ဘူး 50. ဘူး 50 န့ၣ် တၢ်မနုၤဟဲလီၤလဲၣ်. သးစီဆှံဟဲလီၤဝဲဒၣ်. သးစီဆှံဟဲလီၤဝဲဒၣ်အဃိန့ၣ် ပကကွၢ်သကိး ဘူးလွံၢ်ဘူးအတၢ်လီၤဆီ, စးထီၣ်လၢဟးထီၣ်လၢအဲၤကူပတူး, တုၤဆူပှၢ်မုၢ်ကနၢဆံးအခီၣ်ထံး, လၢဘူး 50 န့ၣ် အံၣ်စရ့လးဖိဒိးန့ၢ်ဝဲဒၣ်တၢ်မနုၤလဲၣ်. တၢ်မၤလိာ်, တၢ်မၤလိာ်လၢကနဲၣ်မတၤအကျဲလဲၣ်. ကနဲၣ်မတၤအကျဲလဲၣ်. ပှၤဂီၢ်မုၢ်အံၣ်စရ့လးဖိသ့ၣ်တဖၣ်အကျဲ. ကဲ okay ပကကွၢ်ကဒါက့ၤလံာ်စီဆှံအသီ, စးထီၣ်လၢယ့ၣ်ၡူးဟဲနုာ်ဆူယရူၤၡလ့ၣ် အဝဲပကိးလၢ last week of Jesus, ကစၢ်ခရံာ်အတၢ်အိၣ်မူအကတၢၢ်တနွံလီၤ. လၢ Sunday ဝဲန့ၣ်န့ၣ် ထီလၢ်အမုၢ်နံၤလၢပမၤဝဲန့ၣ်န့ၣ် မ့ၢ်ဝဲဒၣ်နံၣ်စၣ်အသီ 10, ယ့ၣ်ၡူးဟဲဝဲနုာ်ဒ်သိးတၢ်မနုၤလဲၣ်. ဘူးလၢကပၤအသိဖိတဒူလၢဘၣ်တၢ်ကတဲာ်ကတီၤသးလၢပဝဲသ့ၣ်တဖၣ်အဂီၢ်, ဝံၤဒီးတဆီဘၣ်တဆီန့ၣ် တၢ်မနုၤလဲၣ်, ဘူးကိၣ်တအိၣ်ဘၣ်ဒီးကိၣ်မှံယ့ၣ်ၡူးသံ, ဒီးဂဲၤဆၢထၢၣ်ကဲထီၣ်တၢ်သးဆိ, ဝံၤဒီး ထးအိၣ်ဝဲဒၣ်အသီ 40, တုၤဘူး 50 အသီ 50 ပှဲၤထီၣ်တဘျီဃီန့ၣ်, တၢ်မၢဖိသ့ၣ်တဖၣ်ဒိးန့ၢ်ဝဲဒၣ်တၢ်မနုၤလဲၣ်. ဒိးန့ၢ်ဝဲဒၣ်သးစီဆှံ. စရီစးထီၣ်ဖဲန့ၣ်န့ၣ် တၢ်မၢဖိသ့ၣ်တဖၣ် ဘၣ်တၢ်ဆှၢလၢမနုၤလဲၣ်. သးစီဆှံ. လၢလံာ်စီဆှံအလီၢ်လံၤန့ၣ် အံၣ်စရ့လးဖိသ့ၣ်တဖၣ် ဘၣ်တၢ်ဆှၢလၢတၢ်မနုၤလဲၣ်. တၢ်မၤလိာ်အထံၣ်ဆံ လၢစီၤ အဝဲန့ၣ်ယိၤၡူန့ၣ် အဝဲသ့ၣ်ထၢနုာ်လၢတလးပူၤတဘျီဃီန့ၣ် ပမ့ၢ်ကွၢ်လၢ 4 မိၤၡ့ အဆၢဒိၣ် 10 ဖဲန့ၣ် ဖဲအဝဲသ့ၣ်သွားကထွါထီၣ်ဖဲန့ၣ် ကထွါထီၣ်လီၤ ကလဲၤဆူကီၢ်တၢ်စံးပာ်လီၤတဘျီဃီန့ၣ် စီၤမိၤၡ့အိၣ်ဒီးတၢ်ထုကဖၣ်, ဂဲၤဆၢထၢၣ်ယွၤဧၢ, အဝဲသ့ၣ်လဲၤလီၤ. လဲၤလဲၤလဲၤဝံၤဒီးဖဲသူၣ်ဒဲအလီၢ်မံတဘျီန့ၣ် ဟဲက့ၤ ယွၤဧၢ, အဝဲသ့ၣ်လဲၤဒ်န့ၣ်. ဆိုတော့ ယွၤအတလါ တၢ်မၤလိာ်အထံၣ် 10 အိၣ်လၢမတၤအမဲာ်ညါလဲၣ်. ပှၤဂီၢ်မုၢ်အမဲာ်ညါ, အံၣ်စရ့လးအမဲာ်ညါ. ဒီးဖဲယွၤအတလါအိၣ်ဘှံးအလီၢ်န့ၣ် အဝဲသ့ၣ်ဘၣ်အိၣ်ဘှံးဝဲဒၣ်. အဝဲန့ၣ်လံာ်စီဆှံအလီၢ်လံၤအတၢ်ဘၣ်ထွဲ. ကဲ okay, လံာ်စီဆှံအသီတဘျီဃီန့ၣ် အခဲအံၤ လၢန့ၣ်လၢအဝဲသ့ၣ်ထွါထီၣ်လၢကုၢ်, အခဲအံၤဝဲအီၤ ပထွါထီၣ်လၢကုၢ်ဝဲ, ပထွါထီၣ်လၢကုၢ်, ပတမ့ၢ်ကုၢ်လၢၤဘၣ်, ပတမ့ၢ်တၢ်ဒဲးဘးအကုၢ်လၢၤဘၣ်. ပူၤကွံာ်တလါပမၤလိသကိးတ့ၢ်လံ, အဝဲဒၣ်ကအုၣ်က့ၤခီၣ်က့ၤအပှၤဂီၢ်မုၢ်လၢတၢ်ဒဲးဘးန့ၣ်အဝဲအံၤလီၤ. တၢ်ဒဲးဘးတအိၣ်လၢပပူၤလၢၤဘၣ်. ပဒိးစူၢ်ဒိးပျဲၢ် ပမၤသံကွံာ် အဝဲစီၤပီလူးတၢ်ကတိၤလၢကလၤတံ, ပသံကွံာ်ဒီးခရံာ်, ပဂဲၤဆၢထၢၣ်တဘျီဃီန့ၣ် တမ့ၢ်လၢၤဘၣ် ယၤဘၣ်. မတၤမူလၢယပူၤလဲၣ်. ခရံာ်မူလၢယပူၤ, ခရံာ်မူလၢယပူၤအဃိန့ၣ် ယတမ့ၢ်တၢ်ဒဲးဘးဖိလၢၤဘၣ်. လၢအဝဲဒၣ်အဝဲန့ၣ်အဃိန့ၣ် မတၤဘၣ်လဲၤတၢ်ဒီးပှၤလဲၣ်. မတၤနဲၣ်ပကျဲလဲၣ်. ခ့ခါဆၢကတီၢ်ဝဲပ့ၣ်သ့ၣ်တဖၣ်န့ၣ် မတၤနဲၣ်ပကျဲလဲၣ်. သးစီဆှံ. အဝဲအံၤန့ၣ်မ့ၢ်ဝဲဒၣ် ပဘူးလွံၢ်ဘူး လံာ်စီဆှံအလီၢ်လံၤအတၢ်ဘၣ်ထွဲဒီး လံာ်စီဆှံအသီအတၢ်ဘၣ်ထွဲန့ၣ်ပထံၣ်ဘၣ်. တဘျီတခီၣ်န့ၣ် ပဆိကမိၣ်လၢ လံာ်စီဆှံအလီၢ်လံၤလဲၤတၢ်တကျိၤ, လံာ်စီဆှံအသီန့ၣ် လဲၤတၢ်တကျိၤ, အနီၢ်နီၢ်န့ၣ် တၢ်ဘျးစဲန့ၣ်အိၣ်လီၤတံၢ်လီၤဆဲး, လီၤတံၢ်လီၤဆဲး တၢ်ဘၣ်ထွဲသ့ၣ်တဖၣ်အိၣ်ဒ်န့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ကဲ အဝဲအထံၣ်န့ၣ် တၢ်သံကွၢ်ဝဲ တၢ်ဘူးလွံၢ်ဘူးအဖီခိၣ်န့ၣ် တအိၣ်ဘၣ်နီၤ, ပသ့ကစီနီၤ, ဆိုတော့ ပကဆဲးကွၢ်က့ၤလံာ်စီဆှံဘၣ်နီၤ, အခဲအံၤ ယတဲဆိကွံာ်, ဘၣ်ဆၣ်နာ်က့ ပမ့ၢ်ကွၢ်ကဒါက့ၤ slide အသီတခါန့ၣ် တၢ်သးဆိအဂ့ၢ်န့ၣ် ပဝဲစ့ၢ်ကီးပကဲထီၣ်တၢ်သးဆိ ခီဖျိလၢပစူၢ်က့ၤနာ်က့ၤ မၤတၢ်အဆၢဒိၣ် 14 အဆၢဖိ 4 ပှၤတဖၣ်န့ၣ် မ့ၢ်ပှၤလၢအတဘၣ်အၢဘၣ်ဒီးပိာ်မုၣ်ပိာ်မၢၤဘၣ်အဂ့ၢ်ဒ်အံၤ မ့ၢ်မုၢ်ကနီၤလီၤ. ပှၤတဖၣ်န့ၣ် မ့ၢ်ပှၤလၢအပိာ်သိဖိအခံ ဖဲအဆှီတပူၤလၢ်လၢ်လီၤ. ပှၤတဖၣ်န့ၣ် မ့ၢ်ပှၤလၢတၢ်ပှ့ၤက့ၤအီၤလၢပှၤကညီအကျါဒီး မ့ၢ်တၢ်သးဆိလၢယွၤဒီးသိဖိအဂီၢ်လီၤ. ပဝဲသ့ၣ်တဖၣ်စ့ၢ်ကီး ခီဖျိလၢပစူၢ်က့ၤနာ်က့ၤအဃိန့ၣ် ဖဲအံၤပကဲထီၣ်ဘၣ်တၢ်သးဆိ, ယၤကိာ်အဆၢဒိၣ် 1 အဆၢဖိ 19 တဲဝဲဒၣ် ဖဲအသးဒၣ်ဝဲ အဝဲဒၣ်ထီၣ်ဖိပှၢ် လၢတၢ်မ့ၢ်တၢ်တီတကလုာ်, ဒ်သိးပကကဲထီၣ်တၢ်သ့တဖၣ်အတၢ်သးဆိတကလုာ်န့ၣ်လီၤ. ဒီးအဝဲန့ၣ်အဃိန့ၣ် ပဝဲခရံာ်ဖိသ့ၣ်တဖၣ်ဧၢ, ပမ့ၢ်ခရံာ်ဖိန့ၣ် အခီပညီ အိၣ်လီၤတံၢ်လီၤဆဲးမ့ၢ်တအိၣ်လဲၣ်. အိၣ်လီၤတံၢ်လီၤဆဲးလီၤ. ပမ့ၢ်တၢ်သးဆိသ့ၣ်တဖၣ်, ဘၣ်ဆၣ်နာ်က့ ပအိၣ်မူဒ်သိးတၢ်သးဆိဧါ. အလီၢ်အိၣ်လၢပကဘၣ်က့ၤခံကွၢ်စီကွၢ်က့ၤ. အဝဲန့ၣ်အဃိ တၢ်လၢယအဲၣ်ဒိးတဲန့ၣ် တၢ်မၤလိရှဲန့ၣ် အကါဒိၣ်န့ၣ် ပထံၣ်ဘၣ်က့ၤဒ်အံၤမ့ၢ်နီၤ. ပမၤလိအါထီၣ်, ပသ့ၣ်ညါအါထီၣ်, ပသ့ၣ်ညါပတၢ်မ့ၢ်တၢ်, ဒီးပအိၣ်မူသ့ထီၣ်အါထီၣ်, တၢ်ဂ့ၢ်ဝဲအံၤ မ့ၢ်တၢ်အကါဒိၣ်လီၤ. ဒီးပမ့ၢ်ဆဲးဖးက့ၤအသီတဆၢန့ၣ် ဘူး 50 တဘျီဃီန့ၣ် လၢတၢ်ထိၣ်သတြီၤက့ၤဘၣ်နီၤ. 3 မိၤၡ့အဆၢဒိၣ် 23 အဆၢဖိ 10, 16, ဒီးလၢအိၣ်ဘှံးနံၤပူၤကွံာ်တနံၤ, လၢမုၢ်တနံၤလၢသုဟဲစိာ်ဘူးကဒိၣ်ဝးအလီၢ်ခံန့ၣ်, သုဘၣ်ဂံၢ်နွံအိၣ်ဘှံးနံၤ လၢလၢပှဲၤပှဲၤလၢသုဂီၢ်, တုၤလီၤလၢနွံအိၣ်ဘှံးနံၤပူၤကွံာ်တနံၤန့ၣ် သုဘၣ်ဂံၢ်မုၢ် 50 လီၤ. ဒီးသုဘၣ်မၤဘူၣ်ယွၤလၢတၢ်မၤဘူၣ်ကိးသီလီၤ. အဝဲန့ၣ်အဃိန့ၣ် ပမ့ၢ်ကွၢ်လၢလံာ်မၤတၢ်အပူၤအဆၢဒိၣ် 2 န့ၣ် အဝဲသ့ၣ်ဟဲမၤဝဲဒၣ်ဘူး 50 ဒီးနဟဲဒ်သိးအဝဲသ့ၣ်အလုၢ်အလၢ်အသိးလီၤ. ဘၣ်ဆၣ်နာ်က့ဖဲန့ၣ်န့ၣ် သးစီဆှံလီၤဘၣ်. မၤတၢ် 2:1 ဒီး 4 န့ၣ်တဲဝဲဒၣ်, ဒီးဖဲဘူး 50 အမုၢ်နံၤပှဲၤထီၣ်ဝဲဒီး အဝဲသ့ၣ်ခဲလၢာ်အိၣ်ဝဲလၢသးတဖျၢၣ်ဃီ, လၢအလီၢ်တပူၤဃီလီၤ. ဒီးပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံ, ဒီးကတိၤတၢ်လၢပျ့ၤအဂၤတဖၣ်, ဒ်သးန့ၣ်ဒုးကတိၤအီၤအသိးလီၤ. စရီဖဲန့ၣ်န့ၣ် အဝဲသ့ၣ် သးစီဆှံအတၢ်ပနီၣ်လၢကတိၤတၢ်လၢပျ့ၤ, ဒ်သးန့ၣ်ဒုးကတိၤအီၤအသိးန့ၣ်လီၤ. ဒီးအဝဲန့ၣ်အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ်တၢ်ဘျးစဲလီၤ. အဝဲန့ၣ်အဃိန့ၣ် ဖဲအံၤ last page ပေါ့နော်, last page လၢတၢ်မၤလိဝဲအဂီၢ်န့ၣ် ပမ့ၢ်ထိၣ်သတြီၤက့ၤန့ၣ် ယွၤတလဲတလါန့ၣ် လဲၤတၢ်လၢအမဲာ်ညါ အခီပညီန့ၣ် လံာ်စီဆှံအလီၢ်လံၤဒုး ယွၤပှၤဂီၢ်မုၢ်န့ၣ် ဒိးဆှၢအသးလၢမုၢ်က ယွၤတလါ, ယွၤတၢ်မၤလိာ် မ့မ့ၢ်ပဝဲလၢစိၤဖဲအံၤသ့ၣ်တဖၣ်န့ၣ် ပကဘၣ်ဒိးဆှၢပသးလၢတၢ်မနုၤလဲၣ်. ယွၤသးစီဆှံ. အဝဲအံၤန့ၣ် ပထံၣ်ဘၣ်က့ၤ စရီဖဲအံၤတၢ်သံကွၢ်ကအိၣ်ထီၣ် ပအဲၣ်ဒိးမၤလိအါထီၣ်က့ၤ ယွၤသးစီဆှံမ့ၢ်နီၤ. ယွၤသးစီဆှံဒုး ယၤစ့ၢ်ကီးယဟးဖးလံာ်သ့ၣ်တဖၣ် တဘျီတခီၣ်ပှၤကွဲးဒၣ်နီၤ ယတနၢ်ပၢၢ်ဘၣ်. ယတနၢ်ဘၣ်ဆၣ်နာ်က့ ပမ့ၢ်မၤလိရှဲရှဲဖိ ဒ်သိးပကနၢ်ပၢၢ်သ့အဂီၢ် ဒီးအခဲအံၤ ယဂုာ်ကျဲးစၢးကွၢ်မ့ၢ်နီၤ, ယဂုာ်ကျဲးစၢးကွၢ် ဒ်အဝဲအံၤန့ၣ် တဘျီတခီၣ်ဝဲပသိၣ်လိတၢ်နာ်က့ ဝဲစ့ၢ်ကီးပဘၣ်ဂုာ်ကျဲးစၢးတၢ်. ဘၣ်ဆၣ်နာ်က့ ယဂုာ်ကျဲးစၢးတၢ်အဝဲစ့ၢ်ကီး 100% အောင်မြင်ဧါန့ၣ်ဒုး တဘျီတခီၣ်လၢပှဲၤအသိးန့ၣ် တဘျီတခီၣ်ယလီၤရှုံးကွံာ်လၢအအိၣ် ယအဲၣ်ဒိးတဲဝဲနီၤ. ဆိုတော့ ပဝဲလၢယွၤအပှၤဃုထၢသ့ၣ်တဖၣ် ပကဘၣ်လဲၤတၢ်လၢယွၤအသးစီဆှံဒ်လဲၣ် တၢ်သံကွၢ်ကအိၣ်ထီၣ်. မ့မ့ၢ်လံာ်စီဆှံအလီၢ်လံၤဒုးရှဲလီၤဘၣ်. ယွၤအတလါအလဲၤလီၤန့ၣ် အဝဲသ့ၣ် ပိာ်လီၤဘၣ်. ယွၤတလါအိၣ်ဘှံး အဝဲသ့ၣ်အိၣ်ဘှံးလီၤဘၣ်. အဝဲရှဲလီၤ. ခဲခဲလံာ်စီဆှံအသီတၢ်ဆူၣ်ထီၣ်, ဆူၣ်ထီၣ်န့ၣ် သးစီဆှံကဆှၢပှၤကသ့ဒ်လဲၣ်. ဆိုတော့ သးစီဆှံကဆှၢပှၤကသ့ ပကနၢ်ပၢၢ်အဂီၢ်န့ၣ် ပကနၢ်မၢ ပကဘၣ်နၢ်ပၢၢ်က့ၤသးစီဆှံအဂ့ၢ်, အဂ့ၢ်ဒုးအိၣ်အါမးန့ၣ်လီၤ. တဂၤဒီးတဂၤဒုးအတၢ်ထံၣ်တဘၣ်ဆၣ်နာ်က့ မုၢ်ကယတဲလၢတၢ်လၢယဟံးဃာ် ဒီးယဂုာ်ကျဲးစၢးအိၣ်မူ အဝဲန့ၣ်မ့ၢ်ဝဲဒၣ် ပမ့ၢ်ကွၢ်လၢ 1 မိၤၡ့အဆၢဒိၣ် 1 အဆၢဖိ 2 န့ၣ် တဲဝဲဒၣ် ယွၤအသးဟူဝဲလၢဖဲလဲၣ်, ထံဖံးခိၣ်, စီၤအိၣ်လၢတၢ်ဖီခိၣ်ခဲလၢာ်လီၤ. ဟူဃာ်ထံဖံးခိၣ်, ဝံၤတဘျီဃီန့ၣ် ဖဲန့ၣ်န့ၣ် ယွၤအသးအဝဲန့ၣ်န့ၣ် ဧ့ၤဘြံၤကျိာ်န့ၣ် ကိးဝဲဒၣ်ဒ်လဲၣ်န့ၣ် ruach, ruach အခီပညီစံးတၢ်န့ၣ် wind, the Spirit of God. လၢခံကတၢၢ်န့ၣ် အဝဲတဲဝဲဒၣ် the presence of God, ယွၤအတၢ်အိၣ်ဒီးပှၤ. ယကဲတၢ်ကတိၤအဝဲန့ၣ်တဖျၢၣ်လီၤ. ယွၤအတၢ်အိၣ်ဒီးပှၤ အခီပညီန့ၣ် လဲၤတၢ်ဒီးသးစီဆှံစံးတၢ်န့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢ အဒိးပၢလီၤပသးလၢတၢ်မနုၤလဲၣ်. ယွၤအတၢ်အိၣ်ဒီးပှၤ. အဝဲန့ၣ်အဃိန့ၣ် အခဲအံၤ ယမ့ၢ်ဟးထီၣ်လၢဟံၣ်, ယမ့ၢ်ဟးထီၣ်လၢဟံၣ်န့ၣ် ယဃ့ဘါထုကဖၣ်လီၤ. Ruach, မ်ယွၤအတၢ်အိၣ်ဒီးပှၤ, ယွၤအတၢ်အိၣ်ဒီးယၤန့ၣ် ကလဲၤတၢ်လၢကျဲအဝဲအံၤအပူၤတက့ၢ်. အဝဲန့ၣ်အဃိန့ၣ် ပမ့ၢ်ထံၣ်မီၤစိရိၤမ့ၢ်ဂ့ၤ, ပမ့ၢ်ထံၣ်မတၤမ့ၢ်ဂ့ၤန့ၣ် presence of God မ့ၢ်အိၣ်လံန့ၣ် သုကျဲလိၤမ့ၢ်တလိၤလဲၣ်. ယပလၢၢ်ဘၣ်က့ၤအဝဲန့ၣ် ဘၣ်မနုၤအဃိလဲၣ်န့ၣ် အခဲအံၤ လၢညါခါန့ၣ် ယဟးယတပျံၤတၢ်က့ၤစီဘၣ်. ယဟးပသ့လၢာ်ဒိၣ်တၢ်ကဲထီၣ်ဘၣ် ကျဲတဘိအံၤန့ၣ် ပမ့ၢ်အိၣ်ထဲတၢ်ပျံၤတၢ်ဖုး, အခဲအံၤ တဟါယံာ်ယံာ်န့ၣ် ယပျံၤ, ယမ့ၢ်ထံၣ်ပယီၤ ယတဲဆၢဆၢလီၤ ယပျံၤထီၣ်တၢ်, ယပျံၤသ့ထီၣ်တၢ်လံ. ယပျံၤသ့ထီၣ်ဒီး ယဘၣ်ကတိၤတၢ်မနုၤလဲၣ်န့ၣ် တဘျီကီး ယဘၣ်ဝဲဒၣ်. အခဲအံၤ ခဲတလါလၢ ခဲတနွံလၢယဆိကမိၣ်လၢယကက့ၤလၢာ်ဒိၣ်, ယဘၣ်ခီဂ့ၢ်ဆဲ, ပူၤကွံာ်တနံၤ ယက့ၤအခါလၢ ယမၤဒ်အံၤ ယတဲကစၢ်ယွၤလီၤ. ကစၢ်ယွၤဧၢ, နကလုၢ်ကထါသိၣ်လိလၢပကဘၣ်လဲၤလၢတၢ်မနုၤလဲၣ်. နသးမုၢ်စီဆှံအတၢ်နဲၣ်ကျဲအဃိန့ၣ် နသးမုၢ်စီဆှံ the presence of God, the presence of God န့ၣ် ယထံၣ်မူက့ၤ ယကျဲတဘိလၢယကဘၣ်သဂၢၢ်ခဲလၢာ်န့ၣ် ယအးလၢကစၢ်ယွၤအစုပူၤ ဒီးယတဲတၢ်တခါလီၤ. ယအဲၣ်ဒိးထံၣ်န presence of God နတၢ်အိၣ်ဒီးယၤအဃိန့ၣ် ယတအဲၣ်ဒိးကတိၤတၢ်နီတထံၣ်ဘၣ်. ဝံၤယမ့ၢ်ကတိၤတၢ်န့ၣ် အိၣ်ထဲဘၣ်လီအီၣ်တၢ်လီၤ. ခံခါဆၢကတီၢ် နမ့ၢ်တလီတၢ်လိၤဧါ, တလိၤဘၣ်အဃိန့ၣ် ယတဲယတအဲၣ်ဒိးလီတၢ်ဘၣ်, ယတအဲၣ်ဒိးကတိၤတၢ်ဘၣ်. ဘၣ်ဆၣ်သနာ်က့ တၢ်လီၤလးမးန့ၣ် ကျဲဒီတဘိညါန့ၣ် ယထံၣ်လီၤ. ယထံၣ်မးယထံၣ်ပှၤအါဂၤလီၤ. ယထံၣ်လၢပှၤလၢအမဲာ်ဟ့ဆဲလီၤ. ဘၣ်ဆၣ်သနာ်က့ တလိၣ်ယကတိၤဘၣ်တၢ်နီတစဲးဘၣ်. အဝဲသ့ၣ်မၤဒ်အံၤလီၤ. ဆိုတော့ တၢ်ဝဲန့ၣ်မ့ၢ်ဝဲဒၣ်တၢ်မနုၤလဲၣ်. ယွၤအသးစီဆှံအတၢ်ဆှၢပှၤလၢတၢ်မနုၤ, the presence of God န့ၣ်အိၣ်ဒီးပှၤလီၤ. ဒီးအဝဲန့ၣ်အဃိန့ၣ် ယအဲၣ်ဒိးလၢပကမၤစၢၤကွၢ်, မၤစၢၤကွၢ်. တနံၤညါအံၤ ပၢၢ်ထီၣ်တဘျီဃီန့ၣ် ပၢ်ယွၤဧၢ, အဝဲန့ၣ်အဃိန့ၣ် စးထီၣ်လၢယမၤလိအဝဲန့ၣ်တဘျီဃီန့ၣ် ယတၢ်ထုကဖၣ်စ့ၢ်တထီလၢၤဘၣ်. တလိၣ်ကွံာ်ကွၢ်တၢ်မနုၤမးလၢၤဘၣ်. The presence of God ယအဲၣ်ဒိးထံၣ်ဝဲဒၣ်ယွၤအတၢ်အိၣ်ဒီး အဝဲန့ၣ်မ့ၢ်ဝဲဒၣ် သးစီဆှံအတၢ်ဆှၢပှၤလီၤအဃိန့ၣ် အခဲအံၤလၢယတၢ်ဟဲဝဲအံၤစ့ၢ်ကီး the presence of God ကအိၣ်ဒီးယၤ, ဒီးအဝဲန့ၣ်အဃိန့ၣ် အခဲအံၤမူကဲယတဲဒ်လံဒီး ဒ်သိးယဖှံဘၣ်ယၤ, တၢ်သးမံန့ၣ်အိၣ်လၢယပူၤ, မူကအခဲအံၤစ့ၢ်မ့ၢ်ဘၣ်တဲတရီ အခဲအံၤယမ့ၢ်အိၣ်လၢဟံၣ်မး ယသရၣ်မုၣ်တဲယၤလီၤ, ဝင်တလို့ ထွက်တလို့ လီၤ. မံၤဘူၣ်တၢ်မူန့ၣ် ကယဲၢ်ကသူခဲလၢာ်န့ၣ် ထဲယတူအီၤ ယတူအီၤ ယတူအီၤ ယတူအီၤန့ၣ် တၢ်လၢ အဝဲန့ၣ်အဃိန့ၣ် တဘျီဃီအဝဲတဲ နၤတဂၤန့ၣ် အိၣ်ထဲနတူအီၤလီၤ, ယဟဲပၢသးဝံၤလီၤလံမ့ၢ်နီၤ, ဘၣ်ဆၣ်သနာ်က့ယတပလၢၢ်ဘၣ်တၢ်ဝဲအံၤ, အဝဲန့ၣ် ယခံစားဘၣ်တၢ်မနုၤလဲၣ်, Ruach, the presence of God အိၣ်လၢမတၤအပူၤလဲၣ်. အဝဲပကဘၣ် practice လီၤ. အဝဲန့ၣ်အဃိန့ၣ် ဖဲယ့ၣ်ၡူးအတၢ်ကတိၤလၢ မၤကူးအဆၢဒိၣ် 13 အဆၢဖိ 11 န့ၣ် ပမ့ၢ်ကွၢ်န့ၣ် ဒီးတုၤပှၤမိၢ်ဟ့ၣ်လီၤကွံာ်သုဒီး မ့ၢ်သုကကတိၤတၢ်ဒ်လဲၣ်ဒ်လဲၣ်န့ၣ် သုတကူၣ်ပာ်တဂ့ၤ, သုတဆိကမိၣ်ပာ်စၢၤတဂ့ၤ, ဒ်တၢ်ဟ့ၣ်ကတိၤသုတစုဃီဖဲန့ၣ်အသိးန့ၣ် ကတိၤတၢ်တက့ၢ်. အဂ့ၢ်ဒ်အံၤ, တမ့ၢ်ဘၣ်သုကတိၤဒၣ်ဝဲဘၣ်. မ့ၢ်တၢ်မနုၤလဲၣ်. မ့ၢ်သးစီဆှံန့ၣ်လီၤ. အဝဲန့ၣ်မ့ၢ်ဝဲဒၣ် the presence of God, ယွၤအတၢ်အိၣ်ဒီးပှၤ, အဝဲန့ၣ်မ့ၢ်ဝဲဒၣ် သးစီဆှံအတၢ်နဲၣ်ကျဲန့ၣ်လီၤ. ဒီးအဝဲန့ၣ်အဃိန့ၣ် မုၢ်ကၢၢ် ယွၤပာ်လီၤဝဲဒၣ်တၢ်မနုၤလဲၣ်, တၢ်မၤလိတၢတခါ တၢ်ဂ့ၢ်တၢတခါလၢ ပမၤလိဝဲဒၣ်န့ၣ် မ့ၢ်ဝဲဒၣ် ယွၤအပှၤမၤတၢ်သ့ၣ်တဖၣ်, တဂၤလၢ ယွၤအပှၤဃုထၢသ့ၣ်တဖၣ်, ကစၢ်ယွၤဃုထၢလၢ တဂၤလၢအလီၢ် တဂၤလၢအလီၢ်တမ့ၢ် ဒ်သိးဧါ, တဒ်သိးနာ်က့န့ၣ် တုၤမ့ၢ်ပဟဲလီၤဆူလံာ်စီဆှံအသီဘျီဃီန့ၣ် မ့ၢ်တဒ်သိးထဲလဲၣ်သနာ်က့န့ၣ် တၢ်ဒ်သိးန့ၣ်အိၣ်ဒၣ်တခါလီၤ. ဘၣ်လဲၤတၢ်လၢတၢ်မနုၤလဲၣ်, သးစီဆှံအတၢ်နဲၣ်ကျဲလီၤ. ပမ့ၢ်ပလၢၢ်ကွၢ်လၢသးစီဆှံအတၢ်န့ၣ် အဝဲန့ၣ်အဃိန့ၣ် 2026 န့ၣ် ယအဲၣ်ဒိးလၢပကဆိကမိၣ် ပပလၢၢ်ဆါကွၢ်, ပကအးလီၤဆါကွၢ်ပတၢ်အိၣ်မူလၢတၢ်မနုၤအစုပူၤလဲၣ်. သးစီဆှံအတၢ်နဲၣ်ကျဲပူၤ, ရှဲရှဲပူၤလီၤ. သးစီဆှံအတၢ်နဲၣ်ကျဲစံးတၢ်န့ၣ်မ့ၢ်တၢ်မနုၤလဲၣ်, the presence of God, ယွၤအတၢ်ဒုးအိၣ်ဒီးပှၤန့ၣ် ကအိၣ်လၢတနံၤညါအံၤ အတၢ်အိၣ်မူန့ၣ်တက့ၢ်. ဘၣ်ဆၣ်န့ၣ်တဘျီတခီၣ် မုၢ်က့ၤယတဲမး ယၤစ့ၢ်ကီး 100% လၢပှဲၤဧါန့ၣ် တလၢပှဲၤဘၣ်. မုၢ်က့ၤပတဲမး ပမ့ၢ်အီၤတဲလၢ ပဒီမါခံဂၤန့ၣ် တဘျီတခီၣ် ပမ့ၢ်ကတိၤအါလီၤအသးန့ၣ် ပတၢ်ဂ့ၢ်တၢ်ကျိၤအဃိတအိၣ်ဘၣ်, အိၣ်ဒၣ်လၢမတၤအဃိလီၤ. ပဖိအဃိ, ပမ့ၢ်တဲဒ်အံၤန့ၣ် ဖံမါမံၤတကဲနီတစဲးဘၣ်. ပတၢ်ထံၣ်တဂၤလီၤသးအဃိန့ၣ် ပကတိၤကတိၤတၢ်ဘျီဃီန့ၣ် လၢခံယသ့ၣ်နီၣ်တက့ၢ် ဟဲ presence of God ဟါမၢ်ကွံာ်မ့ၢ်တဟါမၢ်ကွံာ်လဲၣ်. ဟါမၢ်ကွံာ်န့ၣ် မတၤဟဲဝဲနုာ်လဲၣ်. မုၣ်ကီၤလံၢ်မၤနၢၤကွံာ် ဘျီဃီန့ၣ် ဖဲန့ၣ် ယက့ၤပၢၤကွံာ် ပက့ၤထိန်းကွံာ်ပသး presence of God နတအိၣ်လၢ presence of God ပူၤလၢၤဘၣ်. န presence of God န့ၣ် ဟါမၢ်ကွံာ်လံ. ဘျီဃီန့ၣ် ပဘၣ်က့ၤဝဲနုာ်က့ၤ အဝဲန့ၣ်မ့ၢ်ဝဲဒၣ် ပဘၣ် practice တၢ်လီၤ. ပ practice လိပသးဒီးအခဲအံၤန့ၣ် ပဒိးန့ၢ်ဘၣ်က့ၤတၢ်မနုၤလဲၣ်န့ၣ် ပပျၢ်ဘၣ်အါထီၣ်က့ၤ ယွၤအတၢ်ဆှၢ ယွၤအတၢ်လဲၤတၢ်ဒီးပှၤန့ၣ် အဝဲန့ၣ်မ့ၢ်ဝဲဒၣ် ပတၢ်ဂ့ၢ်ခံခါတခါန့ၣ်လီၤ. ဒီးတၢ်ဂ့ၢ်ခံခါတခါအဖီခိၣ်န့ၣ် တၢ်သံကွၢ်ကအိၣ်ဧါ, ဒီးတၢ်မၤအါပှဲၤတၢ်အါထီၣ်အိၣ်ဧါ. ယဲဒၣ်ဒုးကအိၣ်ဒၣ်ထံလီၤ ယအဲၣ်ဒိးမၤရှဲရှဲဖိလီၤ. ဒ်ယနၢ်ပၢၢ်အသိးလီၤ ယရှဲလီၤဘၣ်နီၤ. သးစီဆှံယဟးရှဲတၢ်မနုၤတၢ်မနုၤ ယရှဲတဘၣ်. ဘၣ်မနုၤဃိ ယဖးပှၤတနီၤကွဲးဒၣ်လဲာ်န့ၣ် ယတနၢ်ပၢၢ်ရှဲရှဲဘၣ်ဆၢအိၣ်အဃိဒၣ် ယနၢ်ပၢၢ်အဝဲအဃိန့ၣ် ယဂုာ်ကျဲးစၢးဆါကွၢ်ဒ်ဒီး ယပလၢၢ်ဘၣ်က့ၤ ယွၤအတၢ်အိၣ်ဒီးပှၤန့ၣ် အဝဲမ့ၢ်ယတၢ်လဲၤခီဖျိဒီး ပထိၣ်သတြီၤ လံာ်စီဆှံအသီဒီးလံာ်စီဆှံအလီၢ် လံသ့ၣ်တဖၣ် တမ့ၢ်ထဲလၢယွၤအပှၤဃုထၢသ့ၣ်တဖၣ် ဘၣ်လဲၤတၢ်လၢတၢ်မနုၤလဲၣ်. သးစီဆှံအဝဲယွၤအပှၤဂီၢ်မုၢ် ဘၣ်လဲၤတၢ် ဘၣ်မနုၤအဃိလဲၣ်န့ၣ် ပမ့ၢ်ကွၢ်အံၣ်စရ့လးဖိသ့ၣ်တဖၣ်န့ၣ် ဘၣ်ပိာ်မတၤခံလဲၣ်. တၢ်မၤလိာ်ထံၣ်ဆံ ယွၤတလါခံကုာ် အခဲအံၤဝဲလၢမ့ၢ်ပကိးလီၤသးလၢခရံာ်ဖိစ့ၢ်ကီး ပဘၣ်မ့ၢ်ဝဲဒၣ်ခရံာ်အတၢ်ဟ့ၣ်လၢမ့ၢ်သးစီဆှံအတၢ်နဲၣ်ကျဲ ပကဘၣ်လဲၤတၢ်လၢအဝဲလီၤန့ၣ် အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်ခံခါတခါစ့ၢ်ကီးန့ၣ်လီၤ. တၢ်သံကွၢ် ဒီးတၢ်မၤပှဲၤ ဒီးတၢ်မၤအါထီၣ်သ့စ့ၢ်ကီးန့ၣ်လီၤ. ပသရၣ်ဒိၣ်အဲၣ်ဒိးမၤပှဲၤထီၣ်ဒံးဧါ. တံၤတၢ်အီၤ တံၤတၢ်န့ၣ်အခံဒီး ဂ့ၤလၢကမၤစၢၤပှၤလီၤ. တံၤတၢ်မၤလၢပှဲၤလၢပှဲၤလီၤ. ဒ်သိးသိးလီၤနီၤ, တၢ်ဘျုးအီၤ တံၤတၢ်အကလုၢ်တထီဘၣ်န့ၣ် မ့ၢ် အဝဲတခါန့ၣ်သရၣ်, မ့ၢ်ဘၣ်တဲန့ၣ် ပှၤသံကွၢ်ယၤအါကံလံ, ယကအၢၣ်လီၤဒီးရှဲရှဲလီၤ. ယဖးလံာ်စီဆှံအခီပညီ ဒုးခ့တ့ၢ်ဘၣ် ယတမၤန့ၢ်တၢ်စံးဆၢဒံးဘၣ်. အဲၣ်ဒိးတဲဝဲဒၣ်, ပှၤတနီၤနီၤတဲဝဲဒၣ်လၢ, မ့မ့ၢ်မၤစၢၤ ယတအဲၣ်ဒိးတဲဒံးဘၣ်သရၣ်, အဝဲယအဲၣ်ဒိးပာ်ဒ်အံၤစၢ်ဒ်လီၤ. လံာ်စီဆှံအခီပညီရှဲယဟးဖးမ့ၢ်နီၤ, ယၤလၢ ယမ့ၢ်တနၢ်ပၢၢ်, ဒီးမ့ၢ်တကဲထီၣ်စ့ၢ်ကီး ယဲယဂီၢ်တၢ်နဲၣ်ကျဲတခါစ့ၢ်ကီး ယတအဲၣ်ဒိးဟးရှဲအီၤနီၤ, အဝဲတခီယအဲၣ်ဒိးဃ့ဝံသးစူၤ, သရၣ်ဒိၣ်အီၤနနၢ်ပၢၢ်ဃာ်ဒ်လဲၣ်ဘၣ်နီၤ. မ့ၢ်လဲၤဖးတနီၤနီၤဒုးက့ၤ point က့ၤလၢလံာ်စီဆှံအဖးလၢ်ဆၢ, ဘၣ်ဆၣ်သနာ်က့ ယဖးဘၣ်လံာ်တဘ့ၣ်အကျါဒုး အဝဲန့ၣ်ဒုး အဝဲတဲဝဲဒၣ်ဒ်န့ၣ်, အဝဲဒုးအဝဲအဖြေရှင်းချက်ပေါ့နော်, ဖဲ ကစၢ်ယွၤတ့လီၤဝဲဒၣ်တၢ်မနုၤလဲၣ်, ပှၤကညီအခါန့ၣ် အူထၢနုာ်တၢ်မနုၤလဲၣ်, တၢ်မူအသါ, အဝဲန့ၣ်တဘျီဃီန့ၣ် တၢ်မနုၤပာ်ထွဲလံလဲၣ်, ပာ်ထွဲခဲလၢာ်လီၤ. ဆိုတော့ ယွၤအတၢ်စိတၢ်ကမီၤ မုၢ်ကသးစီဆှံ အဝဲန့ၣ်ဆဲးပာ်ထွဲလံ, ပာ်ထွဲခဲလၢာ်လီၤ. အဝဲန့ၣ်လံာ်တဘ့ၣ်တၢ်ဖြေရှင်းချက်ပေါ့နော်. ဘၣ်ဆၣ်သနာ်က့ မ့မ့ၢ်တတီဒီး တၢ်သးမံဒုတအိၣ်ထဲန့ၣ်ညါဘၣ် ယဲယိၤကီၢ်ဒုး. ဘၣ်ဆၣ်သနာ်က့ အဝဲန့ၣ်အဃိန့ၣ် မုၢ်ကပှၤလၢအမၤကမၣ်သးစီဆှံ တၢ်ကမၣ်ဒိၣ်န့ၢ်တၢ်အဂၤန့ၣ် မုၢ်ကနမၤန့ၢ်သးလၢအဝဲန့ၣ်လီၤဘၣ်. နမၤကမၣ်က့ၤနကစၢ် အတၢ်န့ၢ်သါသးလၢအဝဲန့ၣ် နမၤသံလီၤက့ၤတၢ်နသးလီၤဘၣ်. အဝဲက့ၤဖြေရှင်းက့ၤဒ်န့ၣ်မ့ၢ်နီၤ. အဝဲက့ၤဖြေရှင်းက့ၤန့ၣ် အဝဲန့ၣ်အဃိန့ၣ် တၢ်ကမၣ်ဒိၣ်န့ၢ်တၢ်အဂၤန့ၣ် မ့ၢ်ဒၣ်တၢ်ဝဲန့ၣ်လီၤ. အဝဲဒုးဖြေရှင်းချက်တခါလၢ ယသးစဲတစဲးဘၣ်နီၤ. ဘၣ်ဆၣ်သနာ်က့ 100% ထံဒုးယတကးဘၣ်. အဝဲန့ၣ်တခါဘၣ်နီၤ. အဂၤရှဲဒုးအိၣ်ဒံးဘၣ် အဝဲသ့ၣ်ဟ့ၣ်ဝဲဒၣ်လံာ်စီဆှံ up and down ဆၢအိၣ် ဘၣ်ဆၣ်သနာ်က့ ယတထံၣ်တၢ်သးစဲဘၣ်ဒီး ယအဲၣ်ဒိးပာ်ဖျါဒ်န့ၣ်မ့ၢ်နီၤ. မ့ၢ်တံၤတၢ်အဝဲန့ၣ်ကအဲၣ်ဒိးတဲဒ်လဲၣ် တံၤတၢ်အကလုၢ်တသီၣ်ဘၣ် ဆိုတော့ အဲၣ်ဒိး list ကဲ အၤမ့ၣ် မ့ၢ် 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 ဟဲထီၣ်ဖဲမး မ့ၢ် အၤမ့ၣ်. တၢ်စီဆှံလီၤ. အဝဲဒုး ဖြေရှင်းချက် အဂၤတခါမ့ၢ်နီၤ. ကိးဒုးကိးအိၣ်မျိုးမျိုးလီၤ. မုၢ်ကပတဲတ့ၢ်လံအသိးဘၣ်ဆၣ်သနာ်က့ တနီၤနီၤဒုးကဟံးဝဲဒၣ်အတၢ် ခီမ့ၢ်န့ၣ် အတၢ်ပလၢၢ်ဘၣ်အဖီခိၣ်ဒုးကဟံးဝဲဒၣ်စ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ဖဲအံၤဒုးယအဲၣ်ဒိးတဲဝဲဒၣ်လၢ ပကဘၣ်ဂုာ်ကျဲးစၢးအိၣ်မူဆါကွၢ်ဒ်သိးတၢ်မနုၤအတၢ်နဲၣ်ကျဲလဲၣ်. သးစီဆှံအတၢ်နဲၣ်ကျဲ, သးစီဆှံကနဲၣ်အဂီၢ်န့ၣ် ပနီၢ်ကစၢ်ဒၣ်ဝဲ ပကဘၣ် open မ့ၢ်တ open လဲၣ်. အဝဲန့ၣ်လီၤ. စီၤအဝဲန့ၣ်ကဘၣ် open န့ၣ်တၢ်ဂ့ၢ်အဝဲလီၤ. စီၤ presence of God မ်ကလဲၤတၢ်ဒီးယၤလၢတနံၤအံၤတက့ၢ်န့ၣ် အဝဲပ open လီၤပသးလီၤ. အဝဲန့ၣ်အဃိန့ၣ် ပကပလၢၢ်ဘၣ်. ဘၣ်ဆၣ်သနာ်က့ ပ open အပူၤဒၣ်လဲာ်န့ၣ် တၢ်မနုၤဟဲဝဲနုာ်သ့လဲၣ်. ဟဲဝဲနုာ်သ့လီၤ. ဘၣ်ဆၣ်သနာ်က့ ပတဘၣ်မၤဟါမၢ်ကွံာ် the presence of God အတၢ်မ့ၢ်တၢ်ဘၣ် လၢပသးအတၢ်သ့ၣ်ညါ ဒီးပခိၣ်နူာ်အတၢ်ဆိကမိၣ်ပူၤန့ၣ် အဝဲန့ၣ်အဃိန့ၣ် ပကျဲန့ၣ် ဘျၢစ့ၢ်ကီးန့ၣ် တဘျီတခီၣ်သးထီၣ်ကစီဒီ, ဘၣ်ဆၣ်သနာ်က့ အိ the presence of God အိၣ်ဒီးနၤဒီး ဘၣ်မနုၤအဃိနသးထီၣ်လဲၣ် ခဲ ချက်ချင်း ပက့ၤထိန်းက့ၤန့ၣ် ပက့ၤ control က့ၤန့ၣ် ဘၣ်မနုၤအဃိလဲၣ် ယွၤအသးစီဆှံန့ၣ် က့ၤဒုးသ့ၣ်နီၣ်ထီၣ်က့ၤပှၤန့ၣ် ယပလၢၢ်ဘၣ်ဒ်န့ၣ်မ့ၢ်နီၤ. စီၤအဝဲန့ၣ်အဃိန့ၣ် အဝဲဒုးမ့ၢ်ဝဲဒၣ် တၢ်ဂ့ၢ်ခံခါတခါစ့ၢ်ကီးန့ၣ်လီၤ. တၢ်သံကွၢ် တအိၣ်လၢၤဘၣ်နီၤ, တအိၣ်လၢၤဘၣ်နီၤ. စီၤ ယွၤအပှၤဃုထၢသ့ၣ်တဖၣ် အတၢ်မ့ၢ်တၢ် တၢတခါ, ခံခါတခါ အဝဲသ့ၣ်ဘၣ်လဲၤလၢတၢ်မနုၤအတၢ်ဆှၢလဲၣ်, ယွၤသးစီဆှံအတၢ်ဆှၢပနၢ်ပၢၢ်သ့ၣ်. အကတၢၢ်တခါလီၤ. အကတၢၢ်တခါဒုး ယွၤအပှၤဃုထၢတဖၣ်မ့ၢ် ယွၤအခ့အပှၤဒီးပှၤမၤသကိးတၢ် အဝဲဒုးညီညီဖိလီၤ. ပနၢ်ဟူတလီၤလီၤတ့ၢ်လံအဃိန့ၣ် ယတၢ်ဒုးကဝံၤချ့ချ့ဖဲအံၤတစဲး. ဒီး 1 ကရံၣ်သူး အဆၢဒိၣ် 3 အဆၢဖိ 4 တုၤလၢ 9 န့ၣ် အဝဲပကထံၣ်ဘၣ် အဂ့ၢ်ဒ်အံၤ, လၢပှၤတဂၤစံးဝဲဒၣ်, ယဲဒၣ်အံၤ ယမ့ၢ်ပှၤဘၣ်ဃးဒီးစီၤပီလူး, ဒီးလၢအဂၤတဂၤ, ယဲဒၣ်အံၤ ယမ့ၢ်ဘၣ်ဃးဒီးစီၤအပီလူး, ဒီးမ့ၢ်သုဘၣ်ဃးဒီးတၢ်ဖံးတၢ်ညၣ်တမ့ၢ်ဘၣ်. ယဲၢ်န့ၣ် မၤသးဒ်န့ၣ်ဒီး စီၤပီလူးမ့ၢ်မတၤတဂၤလဲၣ်, ဒီးစီၤအပီလူးမ့ၢ်မတၤတဂၤလဲၣ်. မ့ၢ်တၢ်အခ့အပှၤလၢသုတၢ်နာ်အဃိ, ဒ်ကစၢ်ဟ့ၣ်လီၤလၢ ပှၤတဂၤတဂၤစုာ်စုာ်အသိးန့ၣ် တမ့ၢ်ဘၣ်. ယဲဒၣ်အံၤ ယသူၣ်တၢ်, ဒီးစီၤအပီလူး ဖှိၣ်တၢ်, မ့မ့ၢ်ယွၤဒုးဒိၣ်ထီၣ်တၢ်လီၤ. မၤသးဒ်န့ၣ်ဒီး ပှၤလၢအသူၣ်တၢ်တမ့ၢ်ဘၣ်တၢ်ဘၣ်, ဒီးပှၤလၢအဖှိၣ်တၢ်တမ့ၢ်ဘၣ်တၢ်ဘၣ်. မ့မ့ၢ်ပှၤလၢအဒုးဒိၣ်ထီၣ်တၢ် ယွၤတဂၤန့ၣ် မ့ၢ်တၢ်လီၤ. ဘၣ်ဆၣ်ဒီး ပှၤလၢအသူၣ်တၢ် ဒီးပှၤလၢအဖှိၣ်တၢ် မ့ၢ်တၢ်တမံၤဃီလီၤ. ဒီးပှၤကန့ၢ်ဘၣ်အဘူးအလဲ တဂၤဒီးတဂၤ ဒ်အတၢ်မၤဒၣ်ဝဲအသိးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. သုမ့ၢ်ယွၤအခုၣ်, သုမ့ၢ်ယွၤအတၢ်သူၣ်ထီၣ်လီၤ. အဝဲအံၤပအဲၣ်ဒိးမၤလိ ကရံၣ်သူးတၢ်အိၣ်ဖှိၣ်, ဒီးပစံးဘျုးဘၣ်လၢတၢ်အိၣ်ဖှိၣ်တဖုအံၤအိၣ်အဃိ, တၢ်အိၣ်ဖှိၣ်တဖုအံၤအိၣ်အဃိ ဘၣ်မနုၤအဃိယတဲဒ်လဲၣ်န့ၣ် ကရံၣ်သူးတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်တဖုလၢအဆိၣ် ဒီးအခဲအံၤခ့ခါဆၢကတီၢ်တၢ်အိၣ်သးလၢ တၢ်ဂ့ၢ်အကီအခဲမ့ၢ်အိၣ်န့ၣ် ပဘၣ်လဲၤကွၢ်တၢ်ကရံၣ်သူးလီၤ. ပက့ၤဖြေရှင်းက့ၤလၢကရံၣ်သူးတၢ်အိၣ်ဖှိၣ် တၢ်ဂ့ၢ်တၢ်ကျိၤန့ၢ်အါကံလီၤ. ဖဲအံၤန့ၣ် ပမ့ၢ်ကွၢ်တၢ်ဂ့ၢ်န့ၣ် ကဲအသးဒ်လဲၣ်န့ၣ် ပမ့ၢ်ကွၢ်လၢ 1 ကရံၣ်သူးအဆၢဒိၣ် 1 စးထီၣ်လၢအဆၢဖိ 11, 12, 13 န့ၣ် ဖဲအံၤစီၤပီလူးတဲဝဲဒၣ် နီၢ်ကျိအံၤ, နီၢ်ကျိအံၤဖဲအံၤ ပမ့ၢ်ကွၢ် slide အသီတခါန့ၣ် အဂ့ၢ်ဒ်အံၤ, ယဒီပုၢ်ဝဲၢ်သ့ၣ်ဧၢ, ပှၤလၢအဘၣ်ဃးဒီးနီၢ်ကျိအံၤတဖၣ် စံးဘၣ်တဲဘၣ်ယၤလၢ တၢ်အ့ၣ်လိာ်ဆိးက့လိာ်အိၣ်လၢသုကျါလီၤ. ကရံၣ်သူးတၢ်အိၣ်ဖှိၣ်အကျါန့ၣ် တၢ်မနုၤအိၣ်လဲၣ်န့ၣ် တၢ်အ့ၣ်လိာ်ဆိးက့လိာ်. ပမ့ၢ်ဆဲးဖးက့ၤတၢ်ဖီလာ်န့ၣ် ပမ့ၢ်တဲလၢခ့ခါဆၢကတီၢ်တၢ်အိၣ်သးန့ၣ် ဆရာစွဲ, ပှၤတနီၤနီၤန့ၣ် ဆရာစွဲအိၣ်, အဝဲပဘၣ်ဖျီန့ၢ်အီၤ, ပဘၣ်ဖျီန့ၢ်အီၤ ဆရာစွဲ. ဘၣ်မနုၤအဃိပတဲဒ်န့ၣ်လဲၣ်န့ၣ် ဖဲအဝဲသ့ၣ်ကရံၣ်သူးတၢ်အိၣ်ဖှိၣ်လၢ ပမ့ၢ်ဆဲးဖးက့ၤန့ၣ် အဝဲသ့ၣ် ဆရာစွဲအိၣ်ဝဲဒၣ်လွံၢ်ဂၤ. တနီၤနီၤတဲဝဲဒၣ် သးပိာ်ဝဲဒၣ်မတၤခံလဲၣ်, စီၤပီလူးအခံ, တနီၤနီၤတဲဝဲဒၣ်စီၤအပီလူး, တနီၤနီၤတဲဝဲဒၣ်စီၤက့ၤဖး, စီၤက့ၤဖးန့ၣ် မ့ၢ်ဝဲဒၣ်စီၤပ့းတရူး, ဖဲန့ၣ်အခါစ့ၢ်ကီး စီၤပ့းတရူးန့ၣ် မ့ၢ်ဝဲဒၣ်ခိၣ်နၢ်ဖးဒိၣ်တဂၤ. ဒ်တနီၤနီၤတဲဝဲဒၣ် သးမ့ၢ်မတၤပှၤလဲၣ်, ခရံာ်, ခရံာ်အပှၤ. စီၤတၢ်အိၣ်ဖှိၣ်တဖုန့ၣ် ယၤယသရၣ်, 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 ကွဲးလီၤသးဒ်န့ၣ်. ဒီးအဝဲန့ၣ်အဃိန့ၣ် အဝဲန့ၣ် မိၢ်တၢ်အိၣ်ဖှိၣ်ဆီထံသီန့ၣ် သရၣ်ဒိၣ်တဲဝဲဒၣ်တလီၢ်လီၢ်လီၤ ယကဲထံလီၤ. တၢ်အိၣ်ဖှိၣ်န့ၣ် မတၤတၢ်အိၣ်ဖှိၣ်လဲၣ်, ခရံာ်တၢ်အိၣ်ဖှိၣ်. အဝဲန့ၣ်အဃိန့ၣ် ဖဲယကွၢ်န့ၣ် ပမ့ၢ်ဘါယွၤလၢဆီထံသီ ပမ့ၢ်ကွၢ်န့ၣ် သရၣ်သမါအါမးလီၤ ပထံၣ်ဘၣ် ဟဲမၤတၢ် မ့ၢ်လၢမတၤတၢ်အိၣ်ဖှိၣ်အဃိလဲၣ်, ခရံာ်တၢ်အိၣ်ဖှိၣ်အဃိ. ဘၣ်ဆၣ်သနာ်က့ ပှၤတၢ်အိၣ်ဖှိၣ်အဝဲဒၣ်တၢ်ပာ်ဒံးပာ်ကမၣ်တမံၤ တဘျီတခီၣ်ပထံၣ်ဘၣ်မ့ၢ်နီၤ, တၢ်တဟ့ၣ်လီၤသးတၢ်ပျဲသ့ၣ်တဖၣ်အဝဲပထံၣ်ဘၣ်. ဘၣ်ဆၣ်သနာ်က့ ဖဲအံၤန့ၣ်စီၤပီလူး ကရံၣ်သူးတၢ်အိၣ်ဖှိၣ်သ့ၣ်တဖၣ်စ့ၢ်ကီး တၢ်ကဲထီၣ်အသးဒ်န့ၣ်ပထံၣ်ဘၣ်. ယၤန့ၣ်မ့ၢ်မတၤ, ယၤန့ၣ်မ့ၢ်မတၤ, အဝဲသ့ၣ်အ့ၣ်လိာ်အသးလီၤ. ဒီးမုၢ်ကၢၢ်လံာ်စီဆှံန့ၣ် ဖဲအံၤဒီး အဝဲခိၣ်နၢ်ဝဲဒၣ် ယၢထီၣ်ဝဲဒၣ်ခံဂၤ, စီၤဖဲန့ၣ်တၢ်သံကွၢ်အိၣ်ဒီး စီၤအပီလူးန့ၣ်မ့ၢ်တၢ်, စီၤက့ၤဖးဒိၣ်ပသ့ၣ်ညါလီၤ. မ့ၢ်မ့ၢ်တမ့ၢ်, စီၤပ့းတရူးတၢ်ဂ့ၢ်ကီတအိၣ်ဘၣ်. စီၤအပီလူးန့ၣ်မ့ၢ်မတၤလဲၣ်. စီၤတုၤမ့ၢ်ပမၤလိသကိးအဂ့ၢ်အကျိၤန့ၣ် အဝဲစ့ၢ်ကီးမ့ၢ်ဝဲဒၣ်ပှၤဖးဒိၣ်တဂၤလီၤ. ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ်တဲဝဲဒၣ်န့ၣ် အဝဲစ့ၢ်ကီးမ့ၢ်ဝဲဒၣ်ပှၤမၤတၢ်သးခုကစီၣ်တဂၤလီၤ. မ့ၢ်ပှၤတဂၤလၢအနၢ်ပၢၢ်ယွၤကလုၢ်ကထါ, ပှၤကူၣ်ဘၣ်ကူၣ်သ့တဂၤ, တကးဒံးဘၣ်မ့ၢ်ပှၤတဂၤလၢအကတိၤတၢ်သ့ဒဲး, သ့စံးသ့ကတိၤဒဲး, သ့စံးသ့ကတိၤတၢ်, ဒီးအဝဲဟဲဝဲဒၣ်လၢ Alexander လၢမ့ၢ် Egypt အဲၤကူပတူး, ဒီး အါဒၣ်တက့ၢ် ပမ့ၢ်ကွၢ်လၢ လံာ်မၤတၢ်အဆၢဒိၣ် 28 ဖဲန့ၣ်န့ၣ် အဝဲန့ၣ် သ့ၣ်ညါဒၣ်လၢမတၤအတၢ်ဘျၢန့ၣ် ဘျၢတၢ် စီၤယိၤဟၣ်အတၢ်ဘျၢ. အဝဲန့ၣ်အဃိန့ၣ် ပှၤတနီၤဆိကမိၣ်ဝဲဒၣ်လၢ ကမ့ၢ်ဝဲဒၣ်မတၤလဲၣ်, စီၤယိၤဟၣ်အပျဲၢ်. စီၤယိၤဟၣ်စ့ၢ်ကီး စံၣ်တဲၤတဲလီၤ ပီၢ်ယၢ်တနံၤအံၤတၢ်ကစီၣ်ပနၢ်ဟူလံ, ပီၢ်ယၢ်လီၤက့ၤသုသးတက့ၢ်. ထဲန့ၣ်ထံၣ်လီၤ ဘၣ်ဆၣ်သနာ်က့ အဝဲတသ့ၣ်ညါခရံာ်ဘၣ်. အလၢာ်ဘၣ်ထဲန့ၣ်တထီၣ်ဘၣ်. အဝဲန့ၣ်အဃိန့ၣ် ဒီမါခံဂၤလၢ Priscilla ဒီး Aquila န့ၣ် ဘၣ်ဒိးစူၣ်ဒိးဘျၢထံ စးထီၣ်ဖဲန့ၣ်န့ၣ် အဝဲစ့ၢ်ကီးသ့ၣ်ညါလီၤတံၢ်က့ၤခရံာ်ဝံၤဒီး မၤတၢ်သးခုကစီၣ်. တဘျီဃီန့ၣ် ဟဲတုၤဆူကရံၣ်သူးတဘျီ ဖျါဒ်သိးအဝဲသ့ၣ်အဲၣ်ဒိးလီၤဖး, အဲၣ်ဒိးလီၤဖးအဃိန့ၣ် ဖဲန့ၣ်န့ၣ် စီၤပီလူးန့ၣ် ဘၣ်ဖြေရှင်းက့ၤဝဲဒၣ် တၢ်ဂ့ၢ်အဝဲန့ၣ်လီၤ. စီၤတၢ်ဂ့ၢ်အဝဲန့ၣ်အဃိန့ၣ် ဖဲအံၤစီၤပီလူးအတၢ်စံးဆၢန့ၣ် ယကးယၤက့လီၤ. Slide အသီတခါပမ့ၢ်ကွၢ်န့ၣ် တၢ်ကတိၤတဖျၢၣ်လၢစီၤပီလူးတဲဝဲဒၣ်, ယဲဒၣ်အံၤ ယသူၣ်တၢ်, ဒီးစီၤအပီလူးန့ၣ် ဖှိၣ်တၢ်. ပှၤသူၣ်တၢ်မ့ၢ်ဂ့ၤ, ပှၤဖှိၣ်တၢ်မ့ၢ်ဂ့ၤန့ၣ် မ့ၢ်တၢ်မနုၤလဲၣ်? မ့ၢ်တၢ်အခ့အပှၤလီၤ. တၢ်အခ့အပှၤလီၤ. အဝဲန့ၣ်အဃိန့ၣ် ယဲယတဲတလီၢ်လီၢ်, ယွၤအပှၤဂီၢ်မုၢ်ဆၢန့ၣ် မူဒါလၢပှဲၤ, မူဒါလၢပှဲၤ, အဝဲသ့ၣ်မၤအခ့အပှၤတၢ်မၤ ဆူပှၤအခ့အပှၤအဝဲအံၤ လၢပှဲၤပသ့ၣ်လီၤ. ဘၣ်ဆၣ်န့ၣ် တဘျီတခီၣ်ဝဲလၢပအိၣ်လၢတၢ်မဲာ်ညါန့ၣ် ပတအိၣ်မူဒ်သိးတၢ်အခ့အပှၤဘၣ်န့ၣ် တဘျီတခီၣ် ပတၢ်အိၣ်မူန့ၣ် ပထံၣ်ဘၣ်ဒ်န့ၣ်, ပထံၣ်ဘၣ်ဒ်န့ၣ်. အဝဲန့ၣ်အဃိန့ၣ် စီၤပီလူးတဲဝဲဒၣ် သးန့ၣ်မ့ၢ်ပှၤတဂၤလၢအသူၣ်တၢ်လီၤ. ဒီးသးန့ၣ်မ့ၢ်ပှၤ, စီၤအပီလူးန့ၣ်မ့ၢ်တၢ်မနုၤလဲၣ်, ဖှိၣ်တၢ်လီၤ. ပှၤလၢအဒုးဒိၣ်ထီၣ်တၢ်န့ၣ်မ့ၢ်မတၤလဲၣ်. ယွၤလီၤ. ယွၤလီၤ. အဝဲန့ၣ်အဃိန့ၣ် လံာ်စီဆှံတဆၢအဝဲကဲထီၣ်တၢ်ဂံၢ်တၢ်ဘါဖးဒိၣ်လၢယိၤကီၢ်, အခဲအံၤဝဲပကီၢ်ဆီထံတၢ်အိၣ်သးအဝဲန့ၣ်, ပှၤဒ်သိးစှၤလီၤ, စှၤလီၤ, စှၤလီၤ. ဘျီဃီန့ၣ်တဘျီ, ယလီၤဂာ် ယကဲထီၣ်ဒ်သိးပှၤကူပှၤကညီစ့စ့တဂၤမး, ဘၣ်မနုၤဃိပတၢ်ဆံးလီၤလဲၣ်. အနီၢ်နီၢ်န့ၣ် တၢ်ဆံးလီၤတၢ်အါထီၣ်န့ၣ် ဘၣ်ဃးဒီးပှၤ ဘၣ်ဃးဒီးပှၤ, ပမူဒါန့ၣ် ပဘၣ်မၤတၢ်လီၤ. ပှၤလၢအမၤဒိၣ်ထီၣ်တၢ်န့ၣ်မ့ၢ်ဒၣ်မတၤလဲၣ်. ယွၤလီၤ. တဘျီတခီၣ်န့ၣ် ပတၢ်အိၣ်ဖှိၣ်ဒိၣ်ထီၣ်, ပကၠိဒိၣ်ထီၣ်, ပပှၤအါထီၣ်ဘျီဃီန့ၣ် ပအဲၣ်ဒိးပာ်ဒိၣ်ပာ်ထီပသးသ့မး. လၢညါအခါန့ၣ် ဝဲလၢပပာ်ထီၣ်ဘၣ်, တၢ်တနံၤန့ၣ်မး, ပကီၢ်ဆီထံလံာ်စီဆှံကၠိ history ပူၤန့ၣ် ပှၤကၠိဖိတအါပူၤဒံးနီတဘျီဘၣ်. ဟ့ၣ် ပပာ်ပသးကဖၢလၢဘျီန့ၣ် တၢ်ကနဲကစၢ်ယွၤကွံာ်လီၤပှၤလီၤ. ဂၤကၠၢက့ၤစီၤ, မ့ၢ်ပတပာ်ကဖၢလၢဘၣ်သးအါအါဘၣ်. ပတပာ်ကဖၢလၢဘၣ်သးအါအါဘၣ်. စရီဖဲအံၤန့ၣ် စီၤပီလူးသိၣ်လိပှၤလၢ ပမ့ၢ်အခ့အပှၤ, ဘၣ်မနုၤအဃိစီၤပီလူး ယၢၤလီၤဝဲဒၣ်ပှၤမၤတၢ်သးခုကစီၣ်တဖၣ်လၢအခ့အပှၤလဲၣ်န့ၣ်, ပကကွၢ်သကိးစီၤပီလူးအတၢ်အိၣ်မူ, အတၢ်အိၣ်မူအိၣ်ဝဲဒၣ်ခံပတီၢ်. တၢတပတီၢ်န့ၣ်မ့ၢ်တၢ်မနုၤလဲၣ်. ခိၣ်နၢ်ဖးဒိၣ်တဂၤ, ဖၤရံၤၡဲဖးဒိၣ်တဂၤ, ဖၤရံၤၡဲဒၣ်လဲာ်န့ၣ် တုၤဒၣ်လဲာ်န့ၣ် ပှၤကူၣ်ဘၣ်ကူၣ်သ့တဲဝဲဒၣ် စီၤပီလူးဖျဲးက့ၤစီၤအဃိန့ၣ် အသရၣ်ကၤမလ့လးအလီၢ်န့ၣ် စီၤပီလူးကဘၣ်ထီၣ်ဝဲဒၣ်. ပှၤယၤ, ပှၤပာ်ပနီၣ်ဃာ်လၢစီၤပီလူးကဘၣ်ကဲထီၣ်ဖၤရံၤၡဲအခိၣ်ဖးဒိၣ်တဂၤ, အဝဲန့ၣ်အဃိ အဝဲစ့ၢ်ကီးမၤလၢာ်သးလီၤ, မၤအၢမၤနးပှၤခရံာ်ဖိလီၤ. ဘၣ်ဆၣ်သနာ်က့ တုၤမ့ၢ်အဝဲကဲထီၣ်ပှၤခရံာ်ဖိတဘျီဃီန့ၣ်, တၢ်ဖီခိၣ်ဆူတၢ်ဖီလာ်စီၤပီလူး လီၤသ့တခါန့ၣ် လီၤကမူကမၣ်ညါ. ပှၤတီၢ်လၢအဝဲတုၤမ့ၢ်တတုၤလဲၣ်. တုၤဝဲဒၣ်နီၤ, အံၤဆီၣ်လီၤပသ့အသးမး. စရီအဝဲန့ၣ်အဃိန့ၣ် စိၤဖဲန့ၣ်အခါန့ၣ် ခ့ဝဲဒၣ် ကျွန်တော်သခင်ခေတ်. အခဲအံၤန့ၣ် ယတဲယပှၤကၠိဖိတလီၢ်လီၢ် ဖဲလၢယတဲပူၤလၢတသ့ၣ်ညါဘၣ်. ပှၤလၢအကိးဝဲဒၣ်ယ့ၣ်ၡူးလၢကစၢ်ကစၢ်ဝံၤဒီး ပှၤလၢမၢအီၤကစၢ်န့ၣ် အိၣ်ဒၣ်မတၤလီၤလဲၣ်. ပဝဲလီၤတမ့ၢ်, ပကိးယွၤလၢတၢ်မနုၤလဲၣ်. ကစၢ်ဝံၤဒီး ပမၢအီၤကစၢ်ယွၤလၢတၢ်မနုၤလဲၣ်. ပတၢ်ထုကဖၣ်လၢဆိၣ်ဂ့ၤတၢ်မနုၤ ဆိၣ်ဂ့ၤတၢ်မနုၤ တဘျီဃီဆိကမိၣ်မံၤအီၤ, အဝဲတၢ်ဆိကမိၣ်တခါအီၤနီၤ. ဘၣ်ဆၣ်သနာ်က့ ပကိးကစၢ်ကစၢ်ဝံၤဒီး ပအိၣ်မူဒ်သိးကုၢ်တဂၤလၢပှဲၤဧါ. တလၢပှဲၤနီၤ. အခဲအံၤပပှၤကၠိဖိရှဲန့ၣ် ကိးပှၤလၢ daddy daddy, mommy mommy, မိၢ်ပၢ်မိၢ်ပၢ်, ဝံၤဒီးဟဲဟးအိၣ်သကိးပဟံၣ်မးတဘူၣ်နီတဂၤဘၣ်. ဒီးမနုၤဃိယဆိကမိၣ်န့ၣ် ပှၤတကျါကိးပှၤလၢ mommy daddy, mommy daddy ဝံၤဒီး ပျံၤပသ့ပှၤလၢတၢ်ဂ့ၢ်မနုၤလဲၣ်. ယတဲကိးပှၤဒ်န့ၣ်လၢတဂ့ၤ. အဝဲန့ၣ်အဃိယကဲဝဲဒၣ် အဝဲန့ၣ် သရၣ်စၣ်စံကိးပှၤလီၤ. အဝဲကိးဝဲဒၣ် ကိၢ်သရၣ်ရှဲလီၤ. ပယဲနုာ်အိၣ်အါဒိၣ်ဒီး မၤလၢ daddy အဝဲန့ၣ်အဃိန့ၣ် တဘျီဃီပှၤကၢလၢ doctor လုၢ်ဒိၣ်တၢ်လၢ ယကနၣ်တလိၤဘၣ်ယၤဘၣ်. ယံၤထီၣ်ဘၣ်လၢပဝဲသ့ၣ်တဖၣ် မ့ၢ်ပသရၣ်စီၤသရၣ်လီၤန့ၣ် အခဲယတိလီၤအသးလၢ ယတၢ် ပဗန်းမော်အဖွဲ့ရှဲ အဝဲသ့ၣ်ကိးယၤလၢသရၣ်ထိၣ်သရၣ်ထိၣ် မုာ်ဘၣ်ပသ့ၣ်ယၤလီၤ. ဟ့ၣ်ထိၣ်ဟ့ၣ်ထိၣ် ပဆံးဆံးအခါမး ဒ်သိးပယဲနံၤဒိၣ်ထီၣ်မး ပယဲနံၤ တဘျီတခီၣ်ပတၢ်ကတိၤအဖီခိၣ်န့ၣ်တၢ်မနုၤလဲၣ်. ဒုးယံၤပှၤ မ့ၢ်ဧါ. ဒုးယံၤပှၤအခဲအံၤန့ၣ် အဝဲန့ၣ်အဃိန့ၣ် စီၤပီလူးတဲဝဲဒၣ်တၢ်မနုၤလဲၣ်. စီၤအပူလိၤစ့ၢ်ကီး အခ့အပှၤလီၤ. စီၤပီလူးစ့ၢ်ကီး အခ့အပှၤလီၤ. အခ့အပှၤလၢ ဘၣ်သူၣ်တၢ်တဂၤ ဘၣ်ဖှိၣ်တၢ်တဂၤလီၤ. သူၣ်တၢ်ဖှိၣ်တၢ်လၢတၢ်မနုၤလဲၣ်. ယွၤအဂၢၤပူၤလီၤ. တၢ်ဒိၣ်ထီၣ်ထီထီၣ်န့ၣ် အိၣ်လၢမတၤအစုပူၤလဲၣ်. အိၣ်လၢကစၢ်ယွၤအစုပူၤ, အိၣ်လၢကစၢ်ယွၤ. အဝဲန့ၣ်အဃိန့ၣ် တၢ်ဂ့ၢ်ဝဲန့ၣ် ကဲထီၣ်က့ၤတၢ်ဂံၢ်တၢ်ဘါဖးဒိၣ်လၢယိၤကီၢ်. အဝဲန့ၣ်အဃိန့ၣ် အခဲအံၤပတၢ်အိၣ်သးမ့ၢ်ထဲလဲၣ်သနာ်က့န့ၣ် ကစၢ်ယွၤအိၣ်လၢနစုပူၤလီၤ. ယဟ့ၣ်တၢ်မၤဒုး ယဘၣ်သိၣ်လိတၢ် ယကသိၣ်လိပှဲၤပှဲၤလီၤ စ့ၢ်ကီး. တၢ်ဒိၣ်ထီၣ်ထီထီၣ် တၢ်ဆံးလီၤစှၤလီၤဒုး အဝဲဒုးယမၤမးတသ့လၢၤန့ၣ် တမ့ၢ်. ဝံၤဒီးပှၤတနီၤနီၤမး အခဲလၢသရၣ်ဒိၣ်လၢဘၣ်သ့ၣ်သ့ၣ်ကလဲၤခီဖျိတၢ်ဝဲ မ့ၢ်ဟဲဟ့ၣ်တၢ်ကစီၣ်လၢပဟံၣ်မး သရၣ်မ့ၢ်ဝဲဒၣ် တၢ်ဝဲန့ၣ်အဃိန့ၣ် ပစံၣ်တဲၤတဲလီၤတၢ်တဘူၣ်ဘၣ် ပကတၢၢ် တ တၢ်အိၣ်န့ၣ်တဘျီဃီန့ၣ် နတၢ်ဘါယွၤလဲၤတုၤဖဲလဲၣ်ပတသ့ၣ်ညါဘၣ်. သရၣ်တဂၤဘၣ်တဂၤစ့ၢ်ကီး ယွၤသးစီဆှံကတိၤတၢ်ဒီးအဝဲသ့ၣ်သ့မ့ၢ်တသ့လဲၣ်. သ့လီၤ. ဘၣ်မနုၤအဃိလဲၣ်န့ၣ် အဝဲန့ၣ်ဘၣ်နီၤ ယလဲၤဘါယွၤလၢ တၢ်အိၣ်ဖှိၣ်တဖုန့ၣ် တၢ်ကစီၣ်တယုၢ်လၢယသးပ့ၤနီၣ်တန့ၢ်နီတစဲးန့ၣ် အဝဲဟံးဝဲဒၣ်လၢလံာ်လူၤကၣ်အဆၢဒိၣ် 5. တၢ်ကစီၣ်ဝဲန့ၣ်လၢယဘါ ယဟ့ၣ်ဘူးလီၤ. ဟ့ၣ်ဘူးန့ၣ်ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ပှၤအသကိးတဒူၣ်မ့ၢ်နီၤ ဟဲပာ်လီၤအသကိးလၢ မၤထူၣ်ဖျိဝဲဒၣ် ဟံၣ်ခိၣ်ဒူဒီး စၢၢ်လီၤတမ့ၢ် ဒီးဖဲန့ၣ်န့ၣ် တၢ်ကစီၣ်န့ၣ် အဝဲတဲဝဲဒၣ်ဒုး ယိယိဖိလီၤ. ဘၣ်ဆၣ်နာ်က့ အဝဲဒိလီၤဝဲဒၣ် အဝဲတၢ်သံကွၢ်ဖိ, ပမ့ၢ်ပှၤဖဲလဲၣ်တဒူၣ်လဲၣ်. ပဟဲဘါယွၤန့ၣ်ဒီး ပမ့ၢ်ပှၤဖဲလဲၣ်တဒူၣ်လဲၣ်ဒီး ဖဲန့ၣ်န့ၣ် ပမ့ၢ်ကွၢ်လံာ်စီဆှံန့ၣ် ပှၤဂီၢ်မုၢ်ဝးတရံးဃာ်အီၤဘၣ်. ပှၤဂီၢ်မုၢ်ဝးတရံးဃာ်အီၤန့ၣ် အတၢ်ဟဲဆူယ့ၣ်ၡူးအခီၣ်ထံးန့ၣ် အတၢ်တိၢ်မ့ၢ်တၢ်မနုၤလဲၣ်တသ့ၣ်ညါဘၣ် ကဝီၤဃာ်လီၤ. ကဝီၤဃာ်ဝံၤဒီးပဲာ်ဃာ်ကျဲလီၤ. စီၤဝဲစ့ၢ်ကီးအခဲအံၤ တဘျီတခီၣ် ပဟဲဘါယွၤဒီး ပဟဲဘါတၢ်မနုၤလဲၣ် ပသ့ၣ်ညါလီၤတံၢ်ဧါ. အဝဲဟ့ၣ်ပှၤတၢ်သံကွၢ်မ့ၢ်နီၤ. စီၤဝဲန့ၣ်အဃိန့ၣ် အဝဲတဲဝဲဒၣ် ယၤဒုးယကတိၤတၢ်တသ့ဘၣ်ဒီး မ့ၢ်မ့ၢ်န့ၣ် အဝဲဖျိဝဲဒၣ်လၢ အ background ပသ့ၣ်ညါမ့ၢ်နီၤ, ဖျိဝဲဒၣ်လၢကၠိယိယိအဃိန့ၣ် အသးဆံး, ဘၣ်ဆၣ်နာ်က့ ခီဖျိလၢသးစီဆှံအကတိၤတၢ်န့ၣ် တၢ်ကစီၣ်တယုၢ်န့ၣ် ဆဲးဃာ်လၢယသးပူၤ ဆဲးဃာ်လၢယသးပူၤလၢ သံကွၢ်ဝဲဒၣ် နမ့ၢ်ပှၤဖဲလဲၣ်တဒူၣ်လဲၣ်. ဟဲဆူယ့ၣ်ၡူးအမဲာ်ညါဝံၤဒီး ပဲာ်ဃာ်တၢ်ဆိၣ်ဂ့ၤအကျဲဧါ. ဟဲဘါယွၤဝံၤဒီး ပဲာ်ဃာ်တၢ်ဆိၣ်ဂ့ၤအကျဲဧါ. ဝံၤတၢ်သံကွၢ်ထူၣ် ဝံၤဒီး သုမ့ၢ်ဝဲဒၣ်တံၤသကိးတဒူၣ်လၢ အစၢၢ်လီၤအသကိးဆူယ့ၣ်ၡူးအမဲာ်ညါဒီး အသကိးတဂၤအံၤန့ၣ် ဘၣ်တၢ်မၤဘျါကွံာ်ဧါ. ဝဲပပာ်လၢဖဲလဲၣ်တပူၤလဲၣ်. ဝံၤတဘျီတခီၣ်န့ၣ် တၢ်ကစီၣ်န့ၣ်မ့ၢ်ဒၣ်ယိယိဖိလီၤ. ဘၣ်ဆၣ်နာ်က့ ခီဖျိလၢသးစီဆှံကတိၤတၢ်ဒီးပှၤအဃိန့ၣ် တၢ်ကစီၣ်တယုၢ်အဂ့ၢ်တုၤခဲအံၤယသးပူၤတဟါမး, ယမ့ၢ်ပှၤ ယမ့ၢ်လဲၤဘါယွၤလံန့ၣ် ယမ့ၢ်ပှၤဖဲလဲၣ်တဒူၣ်လဲၣ်န့ၣ် ယသံကွၢ်ဖဲဒၣ်တၢ်ဆီၣ်လီၤ. စီၤအဝဲန့ၣ်အဃိန့ၣ် ပှၤဖျိထီၣ်လၢတၢ်ဖီခိၣ်မ့ၢ်ဂ့ၤ, ပှၤဖျိလၢတၢ် ပှၤဖျါလၢတၢ်ကပၤမ့ၢ်ဂ့ၤ, မ့ၢ်ဒၣ်တၢ်မနုၤလဲၣ်. အခ့အပှၤလီၤ. အခ့အပှၤန့ၣ် ပမ့ၢ်မၤလိသကိးလၢတၢ်ဂ့ၢ်ခံခါတခါန့ၣ် ဘၣ်လဲၤတၢ်လၢတၢ်မနုၤလဲၣ်. ယွၤသးစီဆှံလီၤ. အဝဲအံၤမ့ၢ်လၢပှဲၤထီၣ်လံန့ၣ် တၢ်ဒိၣ်ထီၣ်ထီထီၣ်န့ၣ် အိၣ်လၢမတၤစုပူၤလဲၣ်. ယွၤစုပူၤလီၤ. ဒီးအဝဲန့ၣ်အဃိန့ၣ် ဖဲအံၤ မၤသးဒ်န့ၣ်ဒီး ပှၤလၢအသူၣ်တၢ်န့ၣ် တမ့ၢ်ဘၣ်တၢ်ဘၣ်. ပှၤလၢအဖှိၣ်တၢ်န့ၣ် တမ့ၢ်ဘၣ်တၢ်ဘၣ်. မ့မ့ၢ်ပှၤလၢအဒုးဒိၣ်ထီၣ်တၢ်န့ၣ် ယွၤတဂၤန့ၣ် မ့ၢ်တၢ်လီၤ. တဘျီတခီၣ်ပပာ်ဒိၣ်ပှၤထီပသးလၢယဟါယမ့ၢ် ယဟါယမ့ၢ် တဘျီတခီၣ်န့ၣ် ယဲနီၢ်ကစၢ်ဒၣ်ဝဲစ့ၢ် ယမြောက်ထီၣ်သ့, ပှၤမ့ၢ်တဲလၢ နသိၣ်လိတၢ်ဘူၣ်ပသ့အဘျီန့ၣ် ပမြောက်ထီၣ်, အဝဲတတမၢဘၣ်. လီၤ ပှၤမ့ၢ်ပတြၢၤပသ့နၤမး နကဖိပထီၣ်ပသ့ဧါနၤ, ကဖိပသ့ဧါတဂၤတဒ်လဲၣ်တသ့ၣ်ညါဘၣ်. တဘျီတခီၣ် က့ၤမဲာ်ဆှးလီၤက့ၤသး, လံာ်စီဆှံတတီၤအံၤန့ၣ် ဒုးသ့ၣ်နီၣ်ထီၣ်က့ၤ ယွၤအပှၤဃုထၢသ့ၣ်တဖၣ် မ့ၢ်ဝဲဒၣ်အခ့အပှၤလီၤ. အခ့အပှၤလီၤ. ပှၤလၢအမၤဒိၣ်ထီၣ်တၢ်န့ၣ် မ့ၢ်ဝဲဒၣ်မတၤလဲၣ်. မ့ၢ်ဝဲဒၣ်ယွၤလီၤ. အခ့အပှၤမးတကးဘၣ်, မ့ၢ်ဝဲဒၣ် ပှၤမၤသကိးတၢ်, စီၤပီလူးတဲဝဲဒၣ်, စီၤအပီလူး ဒီးစီၤပီလူးန့ၣ် မ့ၢ်ဝဲဒၣ်တၢ်မနုၤလဲၣ်. ပှၤမၤသကိးတၢ်တဖၣ်န့ၣ်လီၤ. ပှၤမၤသကိးတၢ်လၢယွၤ, အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်တဖၣ်န့ၣ်လီၤ. သုမ့ၢ်ယွၤအခုၣ်, သုမ့ၢ်ယွၤအတၢ်သူၣ်ထီၣ်လီၤ. အခဲအံၤန့ၣ် ယွၤအပှၤဂီၢ်မုၢ်လၢမ့ၢ်ယွၤအခုၣ်, ယွၤအတၢ်သူၣ်ထီၣ်သ့ၣ်တဖၣ်န့ၣ် ခ့ပှၤလၢပဝဲသ့ၣ်တဖၣ်န့ၣ် ပကဘၣ်နဲၣ်ဝဲသ့ၣ်တဖၣ်လၢ ယွၤအသးစီဆှံအတၢ်နဲၣ်ကျဲန့ၣ် အဝဲအံၤန့ၣ် မ့ၢ်ဝဲဒၣ် တၢ်ဂ့ၢ်သၢခါတခါန့ၣ်လီၤ. အဝဲန့ၣ်အဃိန့ၣ် ပမ့ၢ်ကွၢ်တၢ်ကတိၤလၢခံကတၢၢ်, တၢ်ကတိၤလၢခံကတၢၢ် ယတၢ်ဒုးကအိၣ်တ့ၢ်နၣ်ရံၣ်ဝဲဖိဒံး, အနီၢ်နီၢ်ဒုး ပကတိၤသကိးတၢ်တအိၣ်နီတစဲးဘၣ် ကၢ်တစဲးအဃိန့ၣ် ယဆ့ၣ်ဒုးပိာ်ဘၣ်လီၤ. ဒ်လဲၣ်ဒ်လဲၣ်, စိၤတစိၤဘၣ်တစိၤန့ၣ် တၢ်မနုၤလဲၣ်, ယွၤသုးကျဲၤ ပှၤကညီတဖၣ်လၢ ကမၤတၢ်သးခုကစီၣ်အတၢ်မၤလီၤ. ဒီးဖဲ ခဲအံၤဒုးယအဲၣ်ဒိးတဲတၢ်ဂ့ၢ်ဖိတစဲးဘၣ်, တဘျီ အဝဲဒုးဘၣ်ထွဲဒီး ပဟံၣ်ဖိဃီဖိလီၤ. အဝဲန့ၣ် အသးထီၣ်တၢ်ဝံၤဒီး ဟဲဘျီခီန့ၣ် သးတအဲၣ်ဒိးမၤတၢ်လၢၤဘၣ်. သးတအဲၣ်ဒိးမၤတၢ်သးခုကစီၣ်တၢ်မၤလၢၤဘၣ်, သးထီၣ်ဝဲဒၣ်ပှၤတဂၤ. ဒီးဖဲန့ၣ်န့ၣ် ယသရၣ်မုၣ်တဲလီၤဝဲဒၣ်, နီၢ်, အဝဲအံၤတမ့ၢ်ပှၤကညီအတၢ်မၤဘၣ်. မတၤတၢ်မၤလဲၣ်. ယွၤတၢ်သးခုကစီၣ်အတၢ်မၤ. နတမၤအဃိန့ၣ် ယွၤမၤပှဲၤသ့မ့ၢ်တသ့လဲၣ်. သ့မ့ၢ်တသ့လဲၣ်. ယွၤမၤပှဲၤသ့န့ၣ် ယွၤန့ၣ်သ့တၢ်လၢာ်လီၤန့ၣ်, လၢတၢ်သးခုကစီၣ်တၢ်မၤပူၤန့ၣ် နတအဲၣ်ဒိးမၤအဃိ နသးထီၣ်ပှၤတဂၤ နကထွါထီၣ်န့ၣ် ထွါထီၣ်ဒဲး. အတၢ်ကတိၤန့ၣ်ထီၣ်ဘၣ်တၢ် အဝဲန့ၣ် အဝဲက့ၤတဲက့ၤလဲၣ်, ဖဲယွၤသုနၤလၢနတၢ်သးခုကစီၣ်တၢ်မၤအခါန့ၣ် နဘၣ်မၤလီၤ. ကစၢ်ယွၤမ့ၢ်တသုလၢနၤန့ၣ် ပှၤကသုန့ၢ်နၤ. အဝဲန့ၣ်အဃိန့ၣ် အခဲအံၤ ကစၢ်ယွၤသုဒံးပှၤအဃိန့ၣ် ပမၤဘၣ်တၢ်န့ၣ် အဝဲအံၤတၢ်ဆိၣ်ဂ့ၤဖးဒိၣ်လီၤ. အခါကအိၣ်ထီၣ်လၢကစၢ်ယွၤမ့ၢ်တသုလၢၤဘၣ်ပှၤန့ၣ် အဝဲအံၤဒုး နကအိၣ်က့ၤလၢ ကျဲကပၤဒုး သမၢလီၤတဘၣ်. အဝဲန့ၣ်အဃိန့ၣ် တၢ်လီၢ်တတီၤတတီၤလၢ အိ ယမ့ၢ်တအိၣ်န့ၣ် တသ့ဘၣ်ဒုး အဝဲအံၤတခါဒုး ပမၤကမၣ်ဘၣ်ကစၢ်ယွၤဘၣ်ယၤ ယပလၢၢ်ဘၣ်က့ၤဒ်န့ၣ်မ့ၢ်နီၤ. အဝဲန့ၣ်အဃိန့ၣ် အခဲအံၤ တၢ်ကတိၤဝဲန့ၣ်တဖျၢၣ်န့ၣ် ထိဘၣ်က့ၤသး ပှၤမ့ၢ်ကွဲးယၤလၢတၢ်လီၢ်ဖဲလဲၣ်ဖဲလဲၣ်န့ၣ် အဝဲ ပဘၣ်ပာ်ပနီၣ်ဒ်သိးယွၤကိးပှၤလီၤ. ယွၤကိးပှၤ, ယွၤသုပှၤလၢအတၢ်သးခုကစီၣ်တၢ်မၤန့ၣ် အဝဲအံၤန့ၣ် ပဘၣ်မၤသကိးတၢ်လၢ တၢ်သုတဘျီတခီၣ်န့ၣ် ပှၤဆိကမိၣ်လၢ တၢ်မၤအဆံး, တၢ်မၤအဒိၣ်, တၢ်မၤအထီ, လၢယွၤအမဲာ်ညါန့ၣ် တၢ်မၤအဆံး, တၢ်မၤအဒိၣ်, တၢ်မၤအထီအိၣ်ဧါ. တအိၣ်ဘၣ်. တဘျီခီၣ်န့ၣ် ပှၤတဲဝဲဒၣ် ဖိဆံးတၢ်မၤန့ၣ် မ့ၢ်တၢ်မၤလၢအခီပညီန့ၣ် ဒီအဖုၣ်ဒီး တၢ်ကတိၤယမံနၢ်ဟူန့ၣ် ယသးထီၣ်ပသ့အီၤ. အဝဲယပှၤကၠိဖိအကျါတဲ, ယကတဲတလီၢ်လီၢ်တၢ်ဝဲန့ၣ် အဝဲဖျိဒီး LTH ဘျီခီၣ်န့ၣ် ပှၤမ့ၢ်အသိၣ်လိ Sunday school ဘျီခီၣ်န့ၣ် တၢ်ဖျိဒီး LTH န့ၣ် တၢ်ဘၣ်သိၣ်လိ Sunday school ဧါ, အသရၣ်ဟဲသဲဧါ, ဝဲယသးထီၣ်ပသ့လီၤ. အနီၢ်နီၢ်န့ၣ် အခီၣ်တဃၣ်လၢဖိသၣ်ကမၤန့ၣ် နီၢ်သးန့ၣ်အိၣ်လၢဖဲလဲၣ်. Church school, Sunday school လီၤ. ယအၢၣ်လီၤတူၢ်လိာ်လီၤ. အခဲအံၤ မိၢ်တၢ်အိၣ်ဖှိၣ်ပမိၢ်သိၣ်လိယၤ လၢ Sunday school ယထီၣ်ဘၣ်အဃိ, ဝံၤဒီးသးစၢ်တၢ်မၤလိအခါန့ၣ် ယအုၣ်သးတဘျီလံမ့ၢ်နီၤ. လံာ်စံးထီၣ်ပတြၢၤအဆၢဒိၣ် 1 အဆၢဖိ 1, သရၣ်အတၢ်သိၣ်လိအဃိန့ၣ် ယတကဲထီၣ်ပှၤဟးဂီၤဖိဘၣ်. အဝဲန့ၣ်ဟဲလၢဖဲလဲၣ် လၢတၢ်အိၣ်ဖှိၣ်ပူၤ, လၢ Sunday school ဒီးသးစၢ်အတၢ်မၤလိ, ယမၤလိဘၣ်, ယလဲၤတဘျီအဖိ တဘျီတခီၣ် ယလဲၤ, ယလဲၤဒ်သိးတၢ်မ့ၢ်တၢ်အသိးနာ်က့န့ၣ် တၢ်လၢအဆၢထီဃာ်အဆၢန့ၣ် တုၤမ့ၢ်တၢ်ကွၢ်ဆၢၣ်မဲာ်ဟဲတဘျီခီၣ်န့ၣ် ကဲထီၣ်ကဒါက့ၤတၢ်မနုၤလဲၣ်. တၢ်နဲၣ်ကျဲ ကဲထီၣ်က့ၤ တၢ်နဲၣ်ကျဲလၢ ပှၤတဂၤကမၤလိက့ၤအကျဲအဂီၢ်န့ၣ်လီၤ. အဝဲန့ၣ်အဃိန့ၣ် စိၤတစိၤဘၣ်တစိၤဒုး ကစၢ်ယွၤသုးကျဲၤဝဲဒၣ်. ဘၣ်ဆၣ်နာ်က့ ပှၤလၢအမၤတၢ်သးခုကစီၣ်အတၢ်မၤန့ၣ် ဒီးပှၤလၢအစူၢ်က့ၤနာ်က့ၤတဖၣ်န့ၣ် ပဘၣ်သ့ၣ်ညါစ့ၢ်ကီးမတၤဆှၢလဲၣ်. ယွၤဆှၢပှၤလီၤ. ယွၤအဲၣ်ဒိးဆှၢပှၤလီၤ. ဘၣ်ဆၣ်နာ်က့ ပမ့ၢ်တဒိးဆှၢပသးအီၤကန့ၢ်ဧါ. အခဲအံၤ ပကကွၢ်စၢ်ကွၢ်အံၣ်စရ့လးဖိ, ယွၤအတလါလဲၤတၢ်လၢအမဲာ်ညါလီၤဘၣ်. ဘၣ်ဆၣ်န့ၣ် အဝဲသ့ၣ်ကဒူးကဒ့ၣ်ဧါ မ့ၢ်တကဒူးကဒ့ၣ်တၢ် ကဒူးကဒ့ၣ်တၢ်လီၤ. စီၤတလီၤဆီလၢဝဲခရံာ်ဖိဘၣ်. ယွၤအသးစီဆှံ အဲၣ်ဒိးဆှၢပှၤလီၤ. ကဆှၢပှၤလီၤ ဘၣ်ဆၣ်နာ်က့ ပဒိးဆှၢပသး. ပမ့ၢ်တဒိးဆှၢပသးန့ၣ် ယွၤဆှၢပှၤကသ့ဧါ. ပမ့ၢ်တပျၢလၢ the presence of God အိၣ်ဒီးပှၤန့ၣ် တၢ်ဝဲခဲအိၣ်လၢပပူၤဧါ, တသ့ဘၣ်. ပမ့ၢ်တဒိးဆှၢပသးလၢ ယွၤအသးစီဆှံန့ၣ် ပတလီၤဆီလၢပှၤအံၣ်စရ့လးဖိပိာ်ဝဲဒၣ် တလါစီဆှံအလီၢ်ခံဒီး ကဒူးကဒ့ၣ်တၢ်ဘၣ်. ပကကဲထီၣ်က့ၤဒၣ်ပှၤဒ်န့ၣ်လီၤ. ဒီးလၢခံကတၢၢ်န့ၣ် ပဝဲသ့ၣ်တဖၣ်ခဲလၢာ်န့ၣ် ပမ့ၢ်ဝဲဒၣ် ယွၤအခ့အပှၤလီၤ. ယွၤအမၤမၤသကိးတၢ်သ့ၣ်တဖၣ်လီၤ. အဝဲန့ၣ်အဃိန့ၣ် တနံၤညါအံၤ 2026 နံၣ်သီလါသီ ပတၢ်မၤလိဒုး ကမ့ၢ်ဝဲဒၣ် ယွၤအပှၤဃုထၢသ့ၣ်တဖၣ်လီၤ. ပမ့ၢ်သ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ အဒိးဆှၢပသးလၢ ယွၤအသးစီဆှံ, ပကအိၣ်မူဒ်သိးခ့ပှၤ ပှၤမၤသကိးတၢ်ဒီး ပကကဲထီၣ်ဘၣ်တၢ်ဆိၣ်ဂ့ၤလၢ ပှၤလၢအဘၣ်ထွဲဒီးပှၤန့ၣ် တနံၤညါအံၤ ယတၢ်မၤလိစ့ၢ်ကီးန့ၣ်လီၤ. တၢ်ဆၢကတီၢ်ဒုးအိၣ်တ့ၢ်နၣ်ရံၣ်ဝဲဒံး, ဒီးပဃ့ဝံသးစူၤဘၣ်ပသရၣ်သမါသ့ၣ်တဖၣ်လၢအဲၣ်ဒိးမၤပှဲၤအါထီၣ်မ့ၢ်ဂ့ၤ, ဒီးအဲၣ်ဒိးကတိၤသကိးတၢ်မ့ၢ်ဂ့ၤန့ၣ် ယဟ့ၣ်စ့ၢ်ကီးတၢ်ဆၢကတီၢ်န့ၣ်လီၤ. န့ၣ်ပအဲၣ်ဒိးစ့ၢ်ကီးလၢ သရၣ်အဝဲဒၣ်မ့ၢ်ကတဲာ်ကတီၤသး ပာ်ဖျါစီၤသးစီဆှံဒ်အရ့ဒိၣ်ကဆှၢပှၤလီၤ. ဘၣ်ဆၣ်တကပၤန့ၣ် သးစီဆှံ ဟးထီၣ်သ့စ့ၢ်ကီး တၢ်လၢအတြီစ့ၢ်ကီးယွၤအသးစီဆှံသ့ၣ်တဖၣ်တၢ်မနုၤအိၣ်လဲၣ်. ပကဒုးအိၣ်ဘှံးသရၣ်ဖိတဘျီမး. ဘၣ်မနုၤလဲၣ်ဆို ယဲဒ် ယသ့ၣ်နီၣ်ထီၣ်ထံသရၣ်ဒိၣ်စီၤက့ၤလီၤ. တဲဝဲဒၣ်တၢ်တၢ်ပျၢ်ကၠိခါန့ၣ် ပှၤယီၢ်ဝဲဒၣ်ဖျိကၠိအမီထိၣ်န့ၣ် တဲဝဲဒၣ် ဖဲန့ၣ်အခါဒၣ်တၢ်ဖှီၣ်တၢ်ယာ်ခံအီၤလဲၣ်, တၢ်သကိးတဂၤယီၢ်သးခီၣ်ဖံး, ယီၢ်သးခီၣ်ဖံးလီၤ. အန့ၣ် တၢ်တနံၤန့ၣ် ဖျိကၠိအမီထိၣ်န့ၣ် သးစီဆှံတၢ်မၤတၢ်, ဖျိကၠိအမီထိၣ်န့ၣ် အဃိန့ၣ် တဲဒၣ်တၢ်သကိး တမ့ၢ်ဘၣ်, ဟ့ၣ်နၤယီၢ်သးခီၣ်ဖံးတဂ့ၤ, ခီၣ်ဖံးအပျံၤကတၢၢ်. အဝဲနံၤခံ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  ခံခံခံ တၢ်မုာ်ဘၣ် ပှၤအိၣ်ဝဲဒၣ်ဒ်န့ၣ်တနီၤ, အဝဲသ့ၣ်လၢမ့ၢ်သးစီဆှံတအိၣ်ဃီဒဲးဘၣ် အစးထီၣ်ဆူမးဆူ ဖဲဘျီသးတမ့ၢ်ဘၣ် ဟ့ၣ်နၤ သးစီဆှံကထွါထီၣ်လၢအီၤ အံၤ နဟဲယီၢ်ယီၢ်ခီၣ်ဖံး သးစီဆှံကထွါထီၣ်. ဖဲဘျီတဲအံၤ တၢ်တထံၣ်ဘူးသးစီဆှံနီတလီၤ မ့ၢ်သးစီဆှံန့ၣ် မၤသးတၢ်မိၣ်ထံၣ်ဘူးသးတၢ်. ဖဲဘျီန့ၣ် လၢခံဘျီန့ၣ် ယီၢ်လဲၤလဲၤဘျီ ယီၢ်ပသ့ၣ်သးခီၣ်ဘျီ သးထိပသ့ၣ်အီၤ အလံာ်စီဆှံကၠိဖိ လၢဖျိကၠိအဆၢကတီၢ်န့ၣ် သးထိပသ့ၣ်အီၤလီၤန့ၣ် ပဲာ်လဲၤလၢ်လီၤ ထံၣ်မုၢ်ထံၣ်လါထံၣ်ဆၣ်လီၤ တဲဒၣ်အံၤ သးထံၣ်သးစီဆှံဒ်ကပြုၢ်ကပြီၤဘၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်တကပၤဒ်ပသ့ၣ်ညါလံ မဲာ်သဲးလၢသရၣ်ဟ့ၣ်ခီဟ့ၣ်နီၤပှၤဒီး မ့ၢ်စ့ၢ်ကီးတၢ်တခါလၢအရ့ဒိၣ်လၢတနံၤညါအံၤပကလဲၤတၢ်. အဃိန့ၣ် တနံၤညါအံၤပတဲသ့ၣ်တဖၣ် ပတဲဒ်သိးမနၤကဟ့ၣ်ခီဟ့ၣ်နီၤကစၢ်တၢ် တနံၤညါအံၤပဝဲသ့ၣ်တဖၣ်ပဖိလၢအိၣ်လၢပဖၢပူၤဒီးမး ပလဲၤအးအီၤလၢကသံၣ်သရၣ်လၢပစံးဆၢ ဒ်န့ၣ်အသိးပဖိလၢကထီၣ်ကၠိန့ၣ် ပလဲၤအးလၢတၢ်သရၣ်မုၣ်သ့ၣ်တဖၣ် ပအးဆရာမ ဆရာမ ကြိုက်သလို ဆုံးမလို့ရတယ် တုၤဒၣ်လဲာ်လၢပှၤအသးပှၢ်လၢသးကသံန့ၣ် ယဝဲခွါသရၣ်ဒိၣ်ကမျၢၢ်ဖံဒီး ဖိဒိၣ်ခွါအဖံမံသံလဲၤခူၣ်လီၤသး အါဃာ်ဝဲခဲလၢာ်ခဲဆ့. ဘၣ်ဆၣ်တနံၤအံၤ ဖျါလၢပတသ့ၣ်နာ်က့ၤစီၤကစၢ်ယွၤ လၢပကအးလီၤပသးလၢအစုပူၤလၢာ်လၢာ်ဆ့ဆ့ဘၣ်. အဃိန့ၣ် တနံၤအံၤတၢ်မနုၤအီၤန့ၣ် တြီပှၤလဲၣ်နာ်က့ ဖဲမုၢ်ကသရၣ်အဝဲဒၣ်ဟ့ၣ်ခီဟ့ၣ်နီၤတၢ်ခါန့ၣ် တၢ်လၢဟဲနုာ်လီၤလၢအပူၤန့ၣ် မ့ၢ်ဒၣ်စီၤစီလူးလီၤဘၣ်. စီၤစီလူးလၢမ့ၢ်ယွၤအပှၤဒိးဖှူတဂၤန့ၣ် ပထံၣ်ဘၣ်လၢတၢ်မနုၤလဲၣ်, ဖဲအဝဲဒၣ်ဟးလူၤထိၣ်သတြီၤထိၣ်သတြီၤ အနီၢ်ဒ်တၢ်အိၣ်မူန့ၣ်တမ့ၢ်တၢ်ထိၣ်သတြီၤဘၣ်န့ၣ်, အခီပညီန့ၣ် သရၣ်လုၢ်ဒိၣ်န့ၣ်ကဖျဲး, နီၢ်ပသ့ၣ်ညါန့ၣ်, သရၣ်လုၢ်ဒိၣ်န့ၣ် အဝဲဖျဲး ယဲယီၤယတဲယတဖျဲးဘၣ်တသ့ဘူး, ဘၣ်မနုၤလဲၣ်ဆို အဝဲအကျဲန့ၣ်ကဘၣ်ဖျဲးမးကန့ၢ်န့ၣ်, စီၤဝဲပကျဲလၢပကဘၣ်လဲၤတၢ်ပတၢ်, အရ့ဒိၣ်လၢယသုတလဲၤဃ့ၢ်လၢသရၣ်လုၢ်ဒိၣ်အကျဲလီၤ. ဒ်သိး Christmas ပှၤတၢ်ဃာ်န့ၢ်ပှၤ မြင်န့ၣ်, သရၣ်လုၢ်ဒိၣ်မ့ၢ်ဃ့ၢ်လၢအမြင်မ့ၢ်မၤန့ၢ်န့ၣ် အဝဲကမၤန့ၢ်ပထမလီၤ. ယဲနာ်က့ယဃ့ၢ်လၢယမြင် ယမ့ၢ်မၤန့ၢ်ပထမ, ယဲယမ့ၢ်တၢ်တဂၤန့ၣ် တယဲတၢ်ပှၤကညီန့ၣ် ယတဲနီၤ ပမၤသံယၤတဖျၢၣ်ကိးမုၢ်နံၤလီၤ. ဘၣ်ဆၣ် ယဲယမ့ၢ် jealous ဒ်သိး အခီပညီတၢ်ကတိၤဖိတဘျီတၢ်ကတိၤဆံးစ့ၢ်ဘျီ ဒၣ် စီၤလူးအထီၣ်ထီၣ် ဒၣ်ဝံၤအသး အိၣ်ဒီးတၢ်ကတိၤဖိတခါ နမ့ၢ်ဂုာ်မးအိၣ်ဒၣ်ဃုဖျၢၣ်လီၤ. ဘၣ်ဆၣ်တၢ်ကတိၤတခါအံၤ အဃိစီၤစီလူးန့ၣ် တဃ့ၢ်လၢၤလၢအဝဲဒၣ်အကျဲ, အဝဲလဲၤဃ့ၢ်ပ့ၣ်ဃာ်ဝဲဒၣ်မတၤအကျဲလဲၣ် စီၤဒၤဝံး, ဃ့ၢ်နကမၤန့ၢ်မစါပတမး နာ်က့ဆူတန့ၢ်အကွၢ် မ့မ့ၢ်စီၤဒၤဝံးန့ၣ် အဝဲဃ့ၢ်ဒၣ်လၢအကျဲအဃိန့ၣ် တဘျီဘျီအဝဲသ့ၣ်တဖၣ်လၢ jealous အဃိန့ၣ် တဘျီဘျီ စီၤသးစီဆှံဟးထီၣ်ကွံာ်ဝဲဒၣ် လၢစီၤစီလူးအပူၤလီၤန့ၣ် အက့ၢ်အဂီၤသ့ၣ်တဖၣ်အၢသီ, အက့ၢ်အဂီၤသ့ၣ်တဖၣ် ဖျါသးဒ်သိး အဲၣ်ဒိးမၤသံက့ၤဒၣ်တဘျီခါ ပှၤလၢအဒ့န့ၢ်အီၤတၢ်အဃိန့ၣ် တနံၤညါအံၤ ပအဲၣ်ဒိးစ့ၢ်ကီးလၢပ သရၣ်အဝဲဒၣ်ကတဲစ့ၢ်ကီးတၢ်လၢအတြီဝဲဒၣ် သးစီဆှံကမၤတၢ် သးစီဆှံကဆှၢပှၤ တၢ်လၢအတြီဒၣ်ယွၤအသးစီဆှံသ့ၣ်တဖၣ် လၢပဝဲသ့ၣ်တဖၣ် ပကြၢးပလီၢ်ပသးဒ်လဲၣ် မ့ၢ်အိၣ်စ့ၢ်ကီး, မ့ၢ်အိၣ်စ့ၢ်ကီးဒီး ပဃ့က့ၤ ပအဲၣ်ဒိးဃ့စ့ၢ်ကီး တၢ်ဟ့ၣ်ကူၣ်လၢသရၣ်အဝဲဒၣ်ကဟ့ၣ်ခီဟ့ၣ်နီၤ လၢပဝဲသ့ၣ်တဖၣ်တဘျီဃီလၢအဝဲဒၣ် ကတဲာ်ကတီၤအသးဒီးတၢ်လၢအထံၣ်ဝဲစ့ၢ်ကီး တကပၤဒ်ပဘၣ်လဲၤတၢ်ဒ်မ့ၢ်လံ တၢ်မုၣ်ကီၤလံၢ်အီၤဒၣ်တသံန့ၣ်, မုၣ်ကီၤကစၢ်ခရံာ်ဒီးမၤသံဒံးသၢသီဒံး မုၣ်ကီၤလံၢ်အီၤတသံဒံးနီတဘျီဒံး. အဃိန့ၣ် ပဝဲသ့ၣ်တဖၣ်န့ၣ် ဘၣ်ပာ်ကတဲာ်ကတီၤသး အဝဲစ့ၢ်ကီးဒ်တဲဒၣ်ဒ် ကစၢ်ခရံာ်တဲဒၣ်ဒ် အန့ၣ် မုၣ်ကီၤလံၢ်ဃ့ဂုာ်သုဒ်ဖ့ဂုာ်အသိးန့ၣ်, အဃိန့ၣ် ယဲယဘါထုကဖၣ်လၢသုဂီၢ်လီၤ. အဃိန့ၣ် တနံၤအံၤ ပကြၢးပလီၢ်စ့ၢ်ကီးပသး လၢယွၤအသးစီဆှံန့ၣ် တၢ်လၢအတြီသ့ၣ်တဖၣ်ဒ်လဲၣ်သ့ၣ်တဖၣ်စ့ၢ်ကီးန့ၣ် သရၣ်မ့ၢ်ကတဲာ်ကတီၤသး ဒီးအဆံးမ့ၢ်ပျံၤ ဒီးတၢ်မ့ၢ်တဘှံးဒံးသးမး, ဒီးတနံၤညါအံၤန့ၣ် နက့ကွၢ်တနံၤညါအံၤ တမ့ၢ်ထဲသရၣ်လုၢ်ဒိၣ်တဂၤ, ပှၤသးဖှံကိးဂၤဒဲး မ့ၢ်ဂ့ၤလဲၤသုကွၢ်ဖိမုၣ်တဂၤ နဒံၣ်တၢ်အီၤ အက့ပှၤဘျီတဘျီ အဆိကတၢၢ်တဘျီ နဟဲပသးဝံၤလၢအံၤဆံးလီၤ. အဃိန့ၣ် သးစီဆှံမၤတၢ်စ့ၢ်ကီး, အဃိန့ၣ် တနံၤညါအံၤ ပအဲၣ်ဒိးစ့ၢ်ကီးလၢသရၣ်အဝဲဒၣ်ကဟ့ၣ်ကူၣ်ဘၣ်စ့ၢ်ကီးပဝဲသ့ၣ်တဖၣ်လီၤ. မ့ၢ် ပသရၣ် သရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်သံကွၢ်ပူၤန့ၣ် ဖျါန့ၣ်နီၤ တၢ်စံးဆၢ တၢ်တခါဒီးအဝဲတဲဝဲ jealous မ့ၢ်နီၤ jealous စ့ၢ်ကီး မၤဘံၣ်ကွံာ်ပမဲာ်ချံသ့မ့ၢ်နီၤ. အသီတခါဒုး ယ တၢ်ပိာ်ထွဲကဒ်သိးလိာ်သးမ့ၢ်နီၤ တဘျီတခီၣ်တၢ်ပျံၤမ့ၢ်နီၤ တၢ်ပျံၤတၢ်ဖုစ့ၢ်ကီး ပဒုးဟါမၢ်ကွံာ် ယွၤအသးစီဆှံအတၢ်ဆှၢပှၤနီၤ. အခဲအံၤပပျံၤတၢ်ခဲလၢာ်လီၤဘၣ်. မ့ၢ်ဧါ, ယၤလၢခဲအံၤပျံၤတၢ်, ယမ့ၢ်တဲမူကဲယတဲထံၣ်လံသိးနီၤ, အခဲအံၤ ယကက့ၤလၢာ်ဒိၣ်န့ၣ် ယဆိကမိၣ်ကွၢ်ကဒါက့ၤ အခဲအံၤပှၤပံးကျဲန့ၣ်နီၤ, ဘၣ်လၢပှၤပံးကျဲဒီး ယဟးဘၣ်ယိၣ်တၢ်, ယဘၣ်ယိၣ်တၢ်ဘျီဃီန့ၣ် အခဲအံၤ မၤက့ၤ ယကတဲာ်ဒီးတၢ်ဒီနွံနၣ်နီၤ, ယသရၣ်မုၣ်ဒုးကွၢ်ယၤဒီးဆီလီၤ, ကွၢ်ပသ့ၣ်ယ slide ရှဲဒီး နတၢ်ရှဲအါပသ့ၣ်လီၤ အဝဲတဲ, ယတဲ ယမၤလိတၢ်အံၤ ယကတဲာ်ကတီၤတၢ်အံၤန့ၣ် ယက့ၤဆိကမိၣ်က့ၤတၢ်မနုၤလဲၣ်, ယပျံၤတၢ်အဃိန့ၣ် သးစီဆှံအစိကမီၤန့ၣ် ဟါမၢ်ကွံာ် သ့မ့ၢ်တသ့လဲၣ်. သ့, ပျံၤတၢ် ဘၣ်ယိၣ်ဘၣ်ဘီတၢ်, ဘၣ်ယိၣ်ဘၣ်ဘီတၢ်အဃိစ့ၢ်ကီး ပထံၣ်န့ၣ် တၢ်ဝံဃၢခဲလၢာ်လၢ တၢ်ဝံဃၢခဲလၢာ်န့ၣ် က့ၤပံးဃာ်က့ၤ ဒ်သိး mask အဂီၢ်နီၤ, mask တခါလၢ ပံးကွံာ် ပမဲာ်ချံအဂီၢ်နီၤ, ပမဲာ်ချံတဘျီဃီန့ၣ် ပထံၣ်တၢ်မနုၤမးတသ့လၢၤဘၣ်. ပတထံၣ်ဝဲဒၣ် ယွၤအတၢ်ဆှၢဘၣ်. မုၢ်ကပသရၣ်သးဒိၣ် ပသရၣ်သးမုၣ်အကတၢ်ကစီၣ်န့ၣ် အဝဲက့ၤကွၢ်ကဒါက့ၤတၢ်လီၢ်ခံ ဘၣ်ဆၣ်သနာ်က့ ထံၣ်က့ၤဒၣ်တၢ်ကပီၤဒီး အဝဲန့ၣ်မ့ၢ်နီၤ, တဘျီတခီၣ် ဝဲပကွၢ်တၢ်န့ၣ် ပကွၢ်တၢ်အခံမ့ၢ်အကပီၤလဲၣ်. အဝဲလၢမ့ၢ်တၢ်အကါဒိၣ်က့ၤလၢ တၢ်ဟးထီၣ် ဒုးဟးထီၣ်ကွံာ်နီၤ. အခဲအံၤမ့ၢ်တဲတီတီန့ၣ် တဘျီတခီၣ်စ့ၢ်ကီး ဒ်ပဟံၣ်ဖိဃီဖိ ပဟးအိၣ် ပဟဲအိၣ်န့ၣ်လီၤ. တဘျီန့ၣ် ဟံၣ်ဖိဃီဖိအဂီၢ်န့ၣ် ပဘၣ်ယိၣ်တၢ် ပဘၣ်ယိၣ်တၢ်လၢတၢ်အီၣ်တၢ်အီတၢ်မနုၤကျိၣ်စ့ဘီနီၤ. ဘၣ်ဆၣ်န့ၣ်တဘျီဝဲဆိကမိၣ် ယအိၣ်ပသ့လၢဖးဒိၣ်ဘျီ တမ့ၢ်ယကျီၢ်ကျဲမနုၤက့န့ၣ် မါယတိၢ်တပျးပူၤနီတဘျီန့ၣ် ဘၣ်ဆၣ်ယဟးဘၣ်ယိၣ်တၢ်, ဘၣ်ယိၣ်တၢ်ဘျီန့ၣ် ဖျါဒ်သိး ယွၤအသးစီဆှံ ယွၤအတၢ်ဆိၣ်ဂ့ၤဆှၢယၤန့ၣ် ယတနာ်ဘၣ်. ကဲထီၣ်ဝဲဒၣ်က့ၤဒ်န့ၣ်မ့ၢ်နီၤ. ဒီးအဝဲန့ၣ်ကတဘျီကီးယသရၣ်မုၣ်တဲ အဝဲတဲ နင့်ကို ဘုရားသခင် ဒီလောက်တောင် ပို့နေတာ နင် အခုထိ မယုံသေးဘူးလား. ဒ်န့ၣ်မ့ၢ်နီၤ. တၢ်ဝဲအံၤရှဲန့ၣ် မၤဟါမၢ်ကွံာ်တၢ်မနုၤလဲၣ်. ပသးစီဆှံအတၢ်ဆှၢပှၤသ့ၣ်တဖၣ် ပတထံၣ်ဘၣ်ဝဲဒၣ် presence of God လၢၤဘၣ်. သးစီဆှံစံးတၢ်န့ၣ် presence of God ယွၤအတၢ်အိၣ်ဒီးပှၤန့ၣ် ပပလၢၢ်သ့လဲၣ်. တသ့လၢၤဘၣ်နီၢ်န့ၣ် တၢ်ဘၣ်ယိၣ်ဘၣ်ဘီမူက negative ရှဲန့ၣ် ဟဲဝဲနုာ်ကွံာ်ခဲလၢာ်. အဝဲကဲထီၣ်က့ၤတၢ်ဒီကွံာ်ပဝဲသ့ၣ်တဖၣ်လၢ တၢ်ထံၣ် presence of God န့ၣ် အဝဲဒုး ကမ့ၢ်ဝဲဒၣ်တၢ်စံးဆၢဘၣ်နီၤ. လီၤပလိာ်လိာ်အသးဒ်သိး ပသရၣ်ဒိၣ်တဲစ့ၢ်ကီးန့ၣ်လီၤ. မ့ၢ် အဆင်ပြေတယ် မ့ၢ် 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 Okay, စီၤဖဲအံၤပအဲၣ်ဒိးခွဲးလၢသးစီဆှံန့ၣ် emotion လီၤ, မ့ၢ်ဧါ. ဘၣ်မနုၤအဃိယတဲလၢ emotion လဲၣ်န့ၣ်, ယၤစ့ၢ်ကီး ယလဲၤထီၣ်ကၠိလၢ Philippines, Philippines အခါန့ၣ် ပကၠိပမၤ praise and worship, praise and worship လီၤဃီန့ၣ်, တၢ်ဟးတဘျီတခီၣ် ပအိၣ်လၢပှၤထံပှၤကီၢ်ဒီးပ pressure ယအါကွၢ်, ကၠိတခီခီတဘျီတခီၣ် ပစရီတၢ်ယဲဆၢန့ၢ်ပှၤတၢ်တခီခီ တၢ်မနုၤမးတတုၤလၢၤဘၣ်န့ၣ်, စူးကတၢၢ်ခီၣ်ကတၢၢ်ဘျီဃီန့ၣ်, ဖဲန့ၣ်အခါ ပှၤမ့ၢ်မၤ praise and worship မး, နသးန့ၣ် စၢပသ့ၣ်လၢတၢ်မနုၤလဲၣ်, နဒိးသန့ၤဃာ်တၢ်ခဲလၢာ်ကွၢ်, ဘျီဃီန့ၣ် ဖဲန့ၣ်အခါန့ၣ် ဘၣ်တဲလၢသးစီဆှံအတၢ်မနုၤ န emotion ဧါလံ, အဝဲန့ၣ်ဒိး ယခွဲးတဘၣ်ဘၣ်နီၤ ယတဲ, ဘၣ်ဆၣ်နကတူၢ်မ့ၢ်ပှၤမၠါရီၤဘျီဃီန့ၣ် နသးန့ၣ် လဲၤဒ်လဲၣ်သ့ၣ်ညါ, နလူၤပိာ်ပသ့လၢ ခီမ့ၢ်န့ၣ် တၢ်သးဝံၣ်အဖီခိၣ်ဘျီဃီန့ၣ်, နသးန့ၣ်ရှဲဝံၤဒီး နသးန့ၣ်ဖှံကွံာ်မး, နစုဒုတမၠါဘၣ် နခီၣ်ဒု, ဘၣ်ဆၣ်နာ်က့ ထဲပှၤမၠါပှၤကီၢ်န့ၣ် နဘံၣ်ဃာ်နမဲာ်ချံဒီး နသးဝံၣ်အပိာ်အခံန့ၣ်, မ့ၢ်ပှၤဒုးပှၤကၠိၣ်ပူၤဒ်တသ့ၣ်ညါဘၣ်, ယဲယလဲၤကၠိၣ်ပူၤဖဲ, ဒီးပဟဲက့ၤလၢကီၢ်ပူၤဘျီဃီန့ၣ်, ပ emotion ဧါန့ၣ်, ပှၤတမၠါတဲဝဲလၢပတမၠါလၢၤဘၣ်, အဲၣ်ဒ်န့ၣ်အသိးနီၤ, ဘၣ်ဆၣ်နာ်က့ ယဲတၢ်ထံၣ်တဂၤလၢ ကလိၣ်က့ၤလၢ ပှၤလၢအဆှၢတၢ်မဲာ်ညါတဖၣ်လၢကလိၣ်ဧါဘၣ်နီၤ, ပှၤလၢအဆှၢတၢ်မဲာ်ညါန့ၣ် အဝဲ ဘၣ်မနုၤအဃိယတဲဒ်လဲၣ်န့ၣ် ယလဲၤအိၣ် Philippines ခါန့ၣ် ယလဲၤ ယဒ့တၢ်တဘၣ်ဘၣ်ကွၢ်, ပှၤဒ့တၢ်တအိၣ်ဘၣ်, ပှၤဒ့ piano တအိၣ်လၢၤဘၣ်ဘျီဃီန့ၣ် ယလဲၤတီၣ်တၢ်ဘၣ် ယ Facebook အဖိးဒီးတၢ်ဂီၤလၢယလဲၤဒ့တၢ် piano တခါ ပှၤကွၢ်ယစုဒီး သရၣ်သမါန့ၣ် သရၣ်မုၣ်တဂၤလၢထံၣ်တသ့ဘၣ်ဘၣ်, တသ့ဘၣ်လီၤ အထံၣ်တၢ်ဂီၤဝံၤဒီး တဲဝဲဒၣ် နဒ့ piano ဧါတဲ့, ယကွၢ်နစုဒုအပုံစံကျတယ်, အဝဲန့ၣ်ခီတဲဝဲဒၣ် အဝဲလဲၤကွၢ်အဝဲန့ၣ် ယသရၣ်မုၣ်လၢလဲၤပိာ်အခံ အဝဲထံၣ်ဘၣ်ဒ်, ယလဲၤဒ့ပှၤဟ့ၣ်အလါလၢတလါသၢပီၢ်, ဒီးတၢ်လၢန့ၣ် ဖဲန့ၣ်အခါန့ၣ် ပဒ့တၢ်အခါန့ၣ် ဖဲန့ၣ်အခါဒီး church အဂၤတဖျၢၣ်, အမဲာ်ညါဖဲန့ၣ်န့ၣ် ယဒ့တၢ်အခါန့ၣ် အဝဲသ့ၣ် train ပှၤ praise and worship န့ၣ် လီၤကမၢကမၣ်, တဒ်သိးပှၤဘၣ်, တဒ်ပှၤဘၣ်ဒ်လဲၣ်န့ၣ် train ထဲလဲၣ်ညါလဲၣ်န့ၣ် တချုးလၢပဒ့တၢ်အခါန့ၣ် ပဘၣ်ထီၣ်တၢ် Bible study တနၣ်ရံၣ်, ပှၤသိၣ်လိဝံၤဘျီဃီန့ၣ် Bible study ဘၣ်ထွဲဒၣ်မူက praise and worship အဂ့ၢ်ဆဲလီၤ. ဝံၤဘျီဃီန့ၣ် ပတၢ်ရဲၣ်တၢ်ကျဲၤကစးထီၣ်လီၤ ယဆိကမိၣ်ပကဒ့ဘၣ်တၢ်ဧါဘၣ်နီၤ, အယံၤထဲနလံာ်အါလၢ pressure အိၣ် နဘၣ်လဲၤခီၣ်ဒီး 3 နၣ်ရံၣ်လီၤ နဘၣ်လဲၤဟ့ၣ်တၢ်ဆၢကတီၢ်, ထဲဖဲန့ၣ် ပဘၣ်ဒူထီၣ်, ပဘၣ်ဒူထီၣ်ဝံၤဘျီဃီန့ၣ် အဝဲန့ၣ် ပဘၣ်တူၢ်ရူၢ်ဝဲဒၣ် ပတၢ်သးဝံၣ်, အခီပညီန့ၣ် အဝဲတဲဝဲဒၣ် ပကဘၣ်တြီနုာ်ဝဲဒၣ် ခီပညီန့ၣ် ယွၤကလုၢ်ကထါမူက တၢ်သးဝံၣ်လၢတၢ်မနုၤလဲၣ်, ပကဆှၢကမျၢၢ်, အခီပညီန့ၣ် နၤမးနမ့ၢ်ခံစားမ့ၢ်တဘၣ်န့ၣ် ကမျၢၢ်ခံစားကန့ၢ်ဧါ, တၢ်သးဝံၣ်တဖျၢၣ်မး နပလၢၢ်ဘၣ်မ့ၢ်တန့ၢ်န့ၣ် နက့ၤဆူကမျၢၢ်ဒ်လဲၣ်. ဆိုတော့ အဝဲသ့ၣ်တြီနုာ်ဝဲန့ၣ်ဘျီဃီန့ၣ် ပဘၣ်တူၢ်ရူၢ် ပသးဝံၣ် အဝဲအိးထီၣ်န့ၢ်တၢ်သးဝံၣ်ဒီး ပဘၣ်ဖီၣ်ဃာ်ပစုဒီး ပဘၣ်ကနၣ်တၢ်ဒ်လီၤ. ဟ့ၣ်နၤယဝဲတနၤညါ ပဘၣ်ဒူထီၣ် အစးခါဒုးယမၤတဘၣ်. ဘၣ်ဆၣ်န့ၣ် လၢခံလၢခံဘျီဃီန့ၣ် ယပလၢၢ်ဘၣ် အိ တၢ်သးဝံၣ်အခီပညီဝံၤဒီး သရၣ်န့ၣ် တၢ်သးဝံၣ်န့ၣ် မတၤကွဲးထူထီၣ်လဲၣ် ကွဲးလၢဖဲလဲၣ်အခါလဲၣ်. နနၢ်ပၢၢ်အါထီၣ်တၢ်ကစီၣ်အဂ့ၢ် တၢ်သး အဝဲန့ၣ် တၢ်သးဝံၣ်အဂ့ၢ်ဘျီဃီန့ၣ် တုၤမ့ၢ်နဒ့တၢ်ဘျီဃီန့ၣ် အကဲထီၣ်ဒ်လဲၣ်. အဝဲ ပတဲန့ၣ် ကဲထီၣ်တထးထဲဝဲနီၤ. ကထးန့ၣ်ဘျီဃီန့ၣ် တုၤမ့ၢ်နဒ့တၢ်ဘျီဃီန့ၣ် အဝဲသးဝံၣ်ဒီးလၢ နဘ့ၣ်ကဆှးဒီး အဝဲဒီးပမ့ၢ်တဲလၢသးစီဆှံယၤလၢတသ့ၣ်ညါဘၣ် automatic ပနၢ်ပၢၢ်လၢက့လံာ်စီဆှံ တၢ်သးဝံၣ်အ background ဘျီဃီန့ၣ် နကွၢ်ဘျီကမျၢၢ်ဆဲလၢ စံမျီထီၣ်ဒံးဘၣ်နီၤ. ဆိုတော့ အဝဲန့ၣ်အဃိန့ၣ် ဖဲယပလၢၢ်ဘၣ်က့ၤ praise and worship leader လၢအကါဒိၣ် အကါဒိၣ် ဘၣ်မနုၤအဝဲဘၣ်ဆှၢတၢ်မနုၤလဲၣ်. တၢ်သးဝံၣ်ဆူ အဝဲပပှၤကညီကိးဝဲဒၣ် တၢ်သးဝံၣ်န့ၣ် တၢ်ကစီၣ် ခံယုၢ်တယုၢ် ဘၣ်ဆၣ်န့ၣ် ပအိၣ်မူဒ်သိးတၢ်ကစီၣ်ခံယုၢ်တယုၢ်ဘၣ်. လၢပပှၤကၠိဖိဆၢစိၤ ပအိၣ်ဒီးစိၤဒံး ဖဲတုၤလၢ စ့ၣ်ဖီခိၣ်မး မၤဝဲဒၣ် ကျိငိကငၣ်ဝဲဒီး အခံလီထီၣ် လၢတၢ်ခါတမ့ၢ်တၢ်ကစီၣ်ခံယုၢ်တလဲၤဘၣ် တၢ်မူလဲၤတီၢ်လီၤတဲာ်ကွံာ်ဒီး အဝဲတသ့ၣ်ညါလၢၤဘၣ်. ပကၠိစါထဲလဲၣ်နာ်က့တဟါမၢ်ဘၣ်. ဒီးထးခိၣ်ဒုတပာ်လီၤဘၣ်, တၢ်ကစီၣ်ခံယုၢ်တယုၢ်တပာ်လီၤဘၣ်. တမၤဒ်သိးတၢ်ကစီၣ်ခံယုၢ်ဘၣ်. ပှၤလီၤ ပှၤတၢ်ဒီးပတၢ်လီၤဆီပလဲၤထံၣ်ဘၣ်ဒ်န့ၣ်. ဆိုတော့ အဝဲန့ၣ်အဃိန့ၣ် မုၢ်က တုၤမ့ၢ်ပှၤတဖုန့ၣ် ပာ်စီဆှံဃာ်အသးလၢတၢ်သးဝံၣ်တယုၢ်လီၤတံၢ်လီၤဆဲးဘျီဃီန့ၣ် ဟ့ၣ်ဆူကမျၢၢ်သ့မ့ၢ်တသ့လဲၣ်. ဘျီဃီန့ၣ် ကမျၢၢ်ပာ်ထွဲလီၤ. ယၤမးယပာ်ထွဲဒ် ဆိုတော့ အဝဲန့ၣ်အဃိန့ၣ် မုၢ်က ပဝဲသ့ၣ်တဖၣ်လၢတၢ်ဖီခိၣ်သမားစ့ၢ်ကီး ပ အကါဒိၣ်. ဘၣ်ဒ်သိးပမၤဝံတၢ်မံၤတဘျီဃီန့ၣ် ပဝဲပှၤကညီဆဲန့ၣ် အဝဲန့ၣ်အဃိန့ၣ် ပတၢ်ကဲထီၣ်ဒ်အံၤ, အဝဲန့ၣ်ဆဲလၢ တၢ်သံကွၢ်ဖးဒိၣ်လၢယဂီၢ်မး. အဝဲန့ၣ်အဃိန့ၣ် ပမိၢ်ပပၢ်ဆဲ ဘၣ်မနုၤဃိသူမၠါထီၣ်အစုလဲၣ် တၢ်သံကွၢ်ဆဲအိၣ်ထီၣ် အဝဲန့ၣ်အဃိန့ၣ် ပဘၣ်စံၣ်ညီၣ်ကွၢ်ဘၣ်နီၤ. သရၣ်ဒိၣ်အတၢ်သံကွၢ်ဒီးယတၢ်အိၣ်တလိၤဘၣ်. ဘၣ်ဆၣ်သနာ်က့ ယတၢ်ဆိကမိၣ်ဒီးသုကထၢန့ၢ်တၢ်တခါခါနီၤ, မ့ၢ်ဧါ. So ယဲလၢလံ တဘျီဃီ ယၤဒုး ယသးဝံၣ်တၢ်အိၣ်တသ့ဘၣ်, ယအဲၣ်ဒိးသရိာ်နုာ်စၢ်ကီးတၢ်ဂ့ၢ်အိၣ်အံၤဆူ ပပှၤကညီဆဲမး. ပှၤကညီဆဲန့ၣ် မုၢ်ကဲပသရၣ်ဒိၣ်တဆိကမိၣ် ဆိကမိၣ် တနီၤနီၤန့ၣ် သုဟဲလၢ ကဟဲဘါယွၤတဘျီဃီန့ၣ် ပတၢ်ဝံဃၢဆဲအိၣ်ဘၣ်. တဘျီဃီန့ၣ် တၢ်သးဝံၣ်တနီၤနီၤဆဲန့ၣ် ဖဲန့ၣ် ပှၤဆှၢတၢ်မ့ၢ်ကနၣ်ဝံၤတဘျီဃီန့ၣ် ဝံၤဒီးအဝဲသ့ၣ်လံ တၢ်သးဝံၣ်အတိအစဲၤဂၤ အကုန်လုံး ဒီစာလုံးက ဘယ်အချိန်မှာ ကျယ်ရမလဲ ဒါ သူတို့နားထဲ ရအောင် ထည့်ရမယ် ဘယ်လို တိုးဝါးလိမ့်မယ် သူတို့ စိတ်နှလုံးထဲ ဝင်အောင် ထည့်ရမယ် အဝဲသ့ၣ် train ဝဲဒ်န့ၣ်. အနီၤနီၤ ယဲယတထီၣ် music class ဘၣ်, ဘၣ်ဆၣ်သနာ်က့ ယလဲၤဒ့ဘၣ်ဖဲန့ၣ် 2 လါလီၤန့ၣ် ယဘၣ်ကဆၣ်ညါ ယတသ့သနာ်က့န့ၣ် ကစၢ်ယွၤသူယါဝဲန့ၣ် ယလဲၤထံၣ်ဘၣ်န့ၣ်လီၤ. ဝဲပပှၤကညီစ့ၢ်ကီး praise and worship အဝဲ ကန့ၢ်အဂီၢ်စ့ၢ်ကီး ပလိၣ်ဘၣ် leaders ကကနနလၢ ခီဖျိန့ၣ် ကဘျုးလီၤအသးလၢ အခဲအံၤပသးဝံၣ်တၢ်တၢ်အံၤတနီၤနီၤန့ၣ် အခီၣ်တဃၣ်ပသ့ၣ်ညါ, တၢ်သးအံၤခီပညီ ပသ့ၣ်ညါဘၣ်. ဆိုတော့ ပကလဲၤခၣ်စးဒ်လဲၣ်, မ့မ့ၢ်တမ့ၢ်လဲၣ်. ဆိုတော့ တၢ်ကစီၣ်ကလံာ်စီဆှံအခီပညီတဲလီၤတံၢ်လီၤဆဲးဝံၤဒီး ပှၤရှဲပၠးဝံၤဒီး ပှၤဟံးန့ၢ်တၢ်ဂံၢ်တၢ်ဘါမး, တၢ်သးဝံၣ်အီၤ ပမ့ၢ်မၤန့ၢ်ဒ်န့ၣ်န့ၣ် ယတၢ်ဆိကမိၣ်ဒီး ပတၢ်ဒုးကလဲၤတမံၤဘၣ်. မ့ၢ်သရၣ်ဒိၣ်, မ့ၢ်သရၣ်ဒိၣ်ရှဲဒီး ပကသ့ၣ်ညါဒိၣ် အဝဲသ့ၣ်ကွဲးတၢ်သးဝံၣ် အဝဲသ့ၣ်ခၣ်စးရှဲရှဲ လံာ်မဲာ်ဖျၢၣ်ရှဲ အဝဲန့ၣ်ရှဲန့ၣ် ဆိုတော့ ယဲလၢယဆၢထံၣ်ဝဲဒၣ် နမ့ၢ်အိၣ်နစုတသ့, သ့လီၤ နခၣ်စးမ့ၢ်န့ၢ်လံန့ၣ် နမ့ၢ်အိၣ်န့ၣ်လီၤ. အဓိက ပသရိာ်နုာ်တန့ၢ်ဘၣ်. မ့ၢ်ဧါ, ပသရိာ်နုာ်မ့ၢ်န့ၢ်လံန့ၣ် automatic လၢမ့ၢ်အိၣ်စုတဂ့ၤ မ့ၢ်အိၣ်ခီၣ်တဂ့ၤ တလိၣ်နတဲဘၣ် automatic အဝဲသ့ၣ်ပာ်ထွဲလီၤ. လိၣ်က့ၤဒၣ်လၢ ယတဲတလီၢ်လီၤ အပြစ်ရှာ ကိးမးဝဲ ဝဲတလဲၤပှဲၤဘၣ်. ဝဲပပှၤဘျၢထံခရံာ်ဖိရှဲန့ၣ် အဝဲတပၤဒုး ပတၢ်လီၤကၢ်န့ၣ် ပထံၣ်အဃိန့ၣ်အဃိန့ၣ် တနီၤတဲဝဲ ပယူဖးသးစၢ်တန့ၢ်ဘၣ်န့ၣ် အဝဲပှၤတဲဒ်န့ၣ်မး မ့ၢ်ဧါ, လွဲဒုးလွဲတစဲးဘၣ်နီၤ, လွဲဒုးလွဲတစဲးဘၣ်ဆၣ်သနာ်က့န့ၣ် ဒ်သိးပ emotion သ့ၣ်တဖၣ် ဒ်သိးအခီပညီန့ၣ် တၢ်ကစီၣ်ခံယုၢ်တယုၢ်ကမၤတၢ်လၢပပူၤအဂီၢ်န့ၣ် အဝဲဒုး လိၣ်က့ၤလၢ ပှၤလၢအဆှၢတၢ်ဘၣ်နီၤ ပထံၣ်က့ၤန့ၣ် မ့ၢ် ပခံဂၤလီၤ ပစံးလီၤ. ပှၤခဲလၢာ်ခဲဆ့လၢတဖၣ် မ့ၢ်တၢ်ဘျုးလီၤ. အဝဲအံၤ ယၤဒီးပသရၣ်မုၣ်ကတိၤဖံးတၢ်ဘၣ်နီၤ, အဝဲလဲၤဘါယွၤလၢဟံၣ်တဖျၢၣ်, ဖဲန့ၣ်အခါယတချုးဘၣ်, ယတချုးဒီးအဝဲဟဲက့ၤဘျီခီန့ၣ် ယတဲတလီၢ်လီၢ်မ့ၢ်နီၤ, ယွၤပှၤဂီၢ်မုၢ်သ့ၣ်တဖၣ်န့ၣ် အမူဒါလၢပဝဲ ပဝဲပသရၣ်သမါ အနီၢ်ကီၢ်, အဝဲန့ၣ်လၢ အဝဲအတၢ်တဲဘၣ်နီၤ ယတကနၣ်, ခီမ့ၢ်န့ၣ် တၢ်ကစီၣ်န့ၣ်မ့ၢ်ဝဲဒၣ် birthday, birthday တဘျီခီန့ၣ် တၢ်အိၣ်ဖှိၣ်သရၣ်န့ၣ် အနီၢ်နီၢ်ကတဲာ်ကတီၤသး ကဘၣ်သ့ၣ်သ့ၣ်ကတဲာ်ကတီၤသးကနၣ်လံအသိး, ပှၤတမှံၤဟဲတဘျီခီန့ၣ် မၢလိတၢ်ရၢတဘျီ, မၢလိတၢ်ရၢတဘျီခီန့ၣ် လ့ၣ်တဂၤလၢ ယုၢ်တယဲၢ်စရီဘၣ်မၤခဲလၢာ်, စရီဝဲန့ၣ်အဃိန့ၣ် တၢ်ဘါတဘါကကဲထီၣ်အဂီၢ်န့ၣ် ဟံၣ်ကစၢ်ဘၣ်ကတဲာ်ကတီၤသးအဆံးစၢၤလီၤ. အဝဲသ့ၣ်အိၣ်ဒီးတၢ်မုၢ်လၢ်ဖးဒိၣ်လီၤ. ဒီးတၢ်ကစီၣ်အဝဲအံၤန့ၣ် မ့ၢ်တကဲထီၣ်တၢ်တခါခါလၢအဝဲသ့ၣ်အဂီၢ်န့ၣ် အဝဲသ့ၣ်ပဲာ်ဖးခီလီလီၤ. မ့မ့ၢ်တမ့ၢ်လဲၣ်. မ့ၢ်အဝဲန့ၣ်အဃိတဘျီအဝဲပသရၣ်သမါလိၣ်န့ၣ် ယတဲဆၢ အဝဲန့ၣ်ယတဲယပှၤကၠိဖိဆဲ မူကဲပတဲမ့ၢ် သရၣ်ဒုးတဲဝဲဒၣ်ခိၣ်နၢ်အသိး အခဲလၢပစးထီၣ်ဘီလၢလံာ်စီဆှံကၠိလီၤ. ဘၣ်ဆၣ်တအောင်မြင်ဒံးဘၣ်. မူကဲတၢတခါမ့ၢ်နီၤ တၢ်သးဝံၣ်တခါ က့က့ကီၢ်ကီၢ်တခါန့ၣ် တုၤဃ့ၢ်တအောင်မြင်ဒံးဘၣ်. ပှၤတဲတၢ်လၢယၤလီၤ. ပသုမ့ၢ်ထံၣ်သုလၢသုတၢ်အိၣ်ဖှိၣ်သုမ့ၢ်မၤန့ၣ် ယကလဲၤထဲလီၤသဲးက့ၤသုလၢတန့ၢ်ဘၣ်လီၤ. တုၤခဲအံၤန့ၣ် ကီၢ်စီထွံၣ်အဝဲအံၤတဟါမၢ်ဒံးဘၣ်. ညံးဒၣ်ဆၢလၢတၢ်ဖီခိၣ်လီၤ. ပှၤကိးထီၣ်တၢ်သးဝံၣ်လံ ဝံၤဒီးတဲဝဲဒၣ် ကလဲၤမၤလၤကပီၤတၢ်ဖျီလၢတၢ်သးဝံၣ်ဒီး စူးလီၤအသးတဝံၤဘၣ်. လဲၤမၤလၤကပီၤဒ်လဲၣ် ယဆိကမိၣ်တဘၣ်. အဝဲယဲ ဝံၤဒီးမူကဲ အခဲတၢ်ကစီၣ်တယုၢ်တယုၢ်ကကဲထီၣ်န့ၣ် ဝဲလၢပဘၣ်ကတဲာ်ကတီၤသး ပဘၣ်ဘါထုကဖၣ်ဆိပာ်စၢၤ အဝဲန့ၣ်အဃိန့ၣ် နမၤမီၢ်တဘျီဃီန့ၣ် တၢ်ကစီၣ်အဝဲအံၤအထူးစီတအိၣ်လၢၤဘၣ်. မူကဲသရၣ်ဒုးအသၢဒိၣ် ကမျၢၢ်သ့ၣ်တဖၣ်န့ၣ် ဘၣ်ဃ့ခွဲး ဘၣ်ဟဲဝဲဒၣ်လၢ တၢ်တနီၤနီၤကတံာ်ကဆူၣ်ပူၤ နတကတဲာ်ကတီၤကနၣ်ဝဲဒၣ် နက့ၤတဲက့ၤ တၢ်ဝဲန့ၣ်န့ၣ် အဆိကတၢၢ်န့ၣ် နမၤကမၣ်ဝဲဒၣ်လဲၣ်. နတပာ်ကဲကစၢ်ယွၤဘၣ်လီၤ. ခံခါတခါန့ၣ် ကမျၢၢ်လၢအဟဲသ့ၣ်တဖၣ်န့ၣ် ကဲထီၣ်က့ၤတၢ်မနုၤလဲၣ်. နတပာ်ကဲဘၣ်လီၤ. ယဟဲထံၣ်ဒ်န့ၣ်မး, ယဟဲထံၣ်ဒ်န့ၣ် အဝဲန့ၣ်အဃိန့ၣ် ယၤဒုးယတဲက့ၤယပှၤကၠိဖိရှဲ, သုမ့ၢ်အိၣ်ဒီးသရၣ်အသီ, သရၣ်ပှၤတမှံၤမ့ၢ်ဟဲန့ၣ် သုမ့ၢ်အိၣ်ဒီးတၢ်တိာ်န့ၣ် အစှၤကတၢၢ်, နမ့ၢ်ထံၣ်တဘျီဃီန့ၣ် တၢ်ဆၢကတီၢ်မ့ၢ်အိၣ်ဒ်န့ၣ် ကတဲာ်ဟ့ၣ်ဆိတၢ်ဆၢကတီၢ်, စ့ၣ်ဖီခိၣ်တဝံသးစူၤတဘၣ်မၤလၢၤတဂ့ၤ. အဝဲတၢ်ပာ်စီဆှံသးအဂီၢ်န့ၣ် တၢ်ဆၢကတီၢ်တအိၣ်လၢၤဘၣ်. တမ့ၢ် နီတစဲးလၢၤဘၣ်. အဝဲန့ၣ် တၢ်ပာ်ကဲလိာ်သးကြၢးမ့ၢ်နီၤ, ဝဲပသရၣ်ဒုးဒီးယၤဒုးယ idea ဒ်သိးတၢ်ဂ့ၢ်ဝဲန့ၣ်, ဆိုတော့ တၢ်ဘူၣ်တၢ်ဘါတခါဘၣ်တခါန့ၣ် အသုးအသ့ၣ်အလၤကပီၤကအိၣ်အဂီၢ်န့ၣ်, ဒီးယကဟံၣ်ကစၢ်တနီၤနီၤန့ၣ် ကတဲာ်ကတီၤဆိပာ်စၢၤ ပှၤဟ့ၣ်တၢ်ကစီၣ်လီၤတံၢ်လီၤဆဲးလံန့ၣ် အဝဲတဂၤဒုးကတဲာ်ကတီၤတ့ၢ်လံ ကကနနအဃိန့ၣ် အဝဲန့ၣ်ဂ့ၤဒိၣ်မးလီၤ. ဂ့ၤဒိၣ်မးလီၤ. မ့ၢ်တၢ်ထုကဖၣ်ဆၢတၢ်ဆၢဒုးပှၤတဂၤတဂၤ တၢ်ထုကဖၣ်တၢ်လဲၣ်န့ၣ် ယဲယတၢ်ထံၣ်တဂၤန့ၣ် ကဘၣ်မ့ၢ်ဒၣ်တၢ်အိၣ်ဖှိၣ်သရၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်အိၣ်ဖှိၣ်သရၣ်တနီၤ အခဲအံၤ ယတၢ်လဲၤခီဖျိအဖီခိၣ်နီၤ တဘျီကီၢ်ပှၤတၢ်ဟံၣ်ဖိဃီဖိအကတိၤ အဝဲန့ၣ်အမူတသ့န့ၣ် တၢ်ထုကဖၣ်အဂ့ၢ်သ့လီၤ အဝဲဆၢထၢၣ်တဲအဂ့ၢ် အနီၢ်မုၣ်ကနီၤပှၤဟဲကွၢ် ယဆိကမိၣ်လၢအသးပှၢ်ဟဲကွၢ် အဖိမါအကိာ်န့ၣ် ဘါထုကဖၣ်ပသ့အဖိအဂီၢ် လွဲခဲလၢာ်လီၤ. ဟ့ၣ် ဒ်မ့ၢ်ဒ်မ့ၢ် ဘၣ်ပတသ့ၣ်ညါပှၤဂ့ၢ်န့ၣ် တၢ်ထုကဖၣ်အဂ့ၢ်လၢပခါမၤတဘၣ် ဟ့ၣ် မၢအိၣ်ပသ့အဝၤ မၢအိၣ်ပသ့အဖိလီၤ လွဲခဲလၢာ်လီၤ. လီၤဝံၤမးဟဲနုာ်ဆဲး သရၣ်ယၤန့ၣ်မုၣ်ကနီၤပှၢ်လီၤဂီၢ်န့ၣ် တၢ်ထုကဖၣ်အဝဲန့ၣ်ကကဲထီၣ်မနုၤလဲၣ်. ဝ့ၢ်ရှဲ ဝ့ၢ်ရှဲ အဝဲန့ၣ်အဃိန့ၣ် တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ကအိၣ်ဒီးအသုးသ့ၣ်လၤကပီၤအဂီၢ်န့ၣ် ပကဘၣ်သုးကျဲၤတၢ်လီၤတံၢ်လီၤဆဲးလီၤ. ပဘၣ်မူဘၣ်ဒါသ့ၣ်တဖၣ် အဝဲယမ့ၢ်တၢ်အခါဒီး အဝဲန့ၣ်အဃိန့ၣ် ယမံလၢဟံၣ်တၢ်ဘါန့ၣ် အလၢန့ၣ်မ့ၢ် ယပျံၤတၢ်လီၤ ပှၤဘၣ်တဲပှၤကမၢယဘါထုကဖၣ်ဒီး အဝဲန့ၣ်အဃိန့ၣ် ပှၤတဲသရၣ်ပာ်သးနီတဘျီ ယဘၣ်ဟးသံကွၢ်ဟံၣ်ဖိဃီဖိအဂ့ၢ်အကျိၤအံၤဒ်န့ၣ်ဆဲ အဝဲဆဲအကါဒိၣ်န့ၣ် တဲပမၤကမၣ်တၢ် တဘျီခံဘျီပူၤအဃိန့ၣ် အနာ်က့န့ၣ် မူကဲယတဲအသိးလီၤ ပလဲၤ ဘါထုကဖၣ်န့ၣ်လၢအဝၤအဂီၢ် အဝၤမၤတအိၣ်ဘူးနီတဘျီန့ၣ် ပဒုက္ခရောက်ချင်တာ အဝဲန့ၣ်ကမၣ်ကၠၢ်နၤဒ်အံၤမးနီၤ တၢ်လဲၤခီဖျိသ့ၣ်တဖၣ် အဝဲဒၣ်ပထီၣ်တၢ်ချၢစဲဘၣ်နီၤ ဘၣ်ထွဲဒီးပတၢ်မၤလိဒီးပကတိၤသကိးတၢ် အဝဲဒၣ်ယတဲထံၣ်မး အဓိကန့ၣ်အိၣ်ဒၣ်လၢကၠိလီၤ. ကၠိလၢပမၤလိဘၣ်ဖီခိၣ်ဒီး ပတြီဒုတြီကစီဒီဘၣ်ဆၣ်န့ၣ် တအောင်မြင်ဒ်ဆဲလၢအိၣ်အါမးစ့ၢ်ကီးန့ၣ်လီၤ. တဘျီတခီၣ်အဲၣ်ဒိးစမ်းပညာတသ့ၣ်ညါဘၣ်နီၤ ဒ်န့ၣ်ဆဲလီၤ ဘၣ်ဆၣ်န့ၣ်တကြၢးဘၣ်မးနီၤ နစမ်းပညာန့ၣ် ဘၣ်ဒိဘၣ်ထံးဒၣ်ယွၤအပှၤဂီၢ်မး Okay, 3 နၣ်ရံၣ် လိၣ်တစဲးဖိလီၤနီၤ. အဆိန့ၣ် ပအါလီၤ ပဟ့ၣ်က့ၤတၢ်ဆၢကတီၢ်လၢ ပှၤပၢၤလီၢ်ဆ့ၣ်နီၤအစုပူၤလီၤ. ပစံးဘျုးဘၣ် သရၣ်ဒိၣ်မ့ၢ်ဂ့ၤ, ယွၤအပှၤဂီၢ်မုၢ်သ့ၣ်တဖၣ်လၢမၤလိယွၤကလုၢ်ကထါ ဟဲ ဒီးအးလီၤတနံၤမုၢ်အတၢ်မူ ဒီး နံၣ်သီလါသီဘၣ်နီၤ လၢတၢ်ဟ့ၣ်လီၤအးလီၤက့ၤ ပသးလၢယွၤအစုပူၤ အိၣ်ဒီးတၢ်မၤလိယွၤကလုၢ်ကထါအဃိန့ၣ် ပစံးဘျုးဘၣ်သကိးပသးန့ၣ်လီၤ. နံၣ်သီလါသီကဟဲစိာ်န့ၢ်သု တၢ်ဆိၣ်ဂ့ၤ တၢ်ဘျုးတၢ်ဖှိၣ် ကိးဒံနီၢ်ဂၤဒဲးန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တၢ်ဘျုး ပစံးဘျုးဘၣ်က့ၤ ပသရၣ်ဒိၣ်နီၢ်မးလီၤ. အဝဲမ့ၢ်သရၣ်လုၢ်ဒိၣ်ပှ့ၤဒိၣ်တဂၤ လၢကစၢ်ယွၤသူအီၤလၢဘီမုၢ်တၢ်သးခုကစီၣ်, ဒီးတနံၤညါအံၤ ဟဲအိၣ်သကိးတုၤအိၣ်ပှၤ, ဒီးယနာ်လၢတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ် စးထီၣ်လၢမုၢ်ဂီၤကၢၢ် တုၤလၢခဲအံၤ ယနာ်လၢတၢ်သ့ၣ်တဖၣ်န့ၣ်ခဲလၢာ်န့ၣ် ပသုတဒလဲၤပူၤကွံာ်အီၤဒ်သိးထံလၢပှၤလူလီၤလၢ တၢ်ထၢၣ်အခံဖျိအပူၤတဂ့ၤဘၣ်နီၤ. ယနာ်လၢပဝဲကိးဂၤဒဲးဒုး ပကမၤန့ၢ်အီၤသပှၢ်ကတၢၢ်လီၤ. ပမၤန့ၢ်မ့ၢ်တန့ၢ်ခဲလၢာ်သနာ်က့ဒီး ပကမၤန့ၢ်အီၤသပှၢ်ကတၢၢ်လီၤ. ဒီးပစံးဘျုးက့ၤပသရၣ်ဒိၣ်နီၢ်မး လၢဟ့ၣ်ဆၢဟ့ၣ်ကတီၢ် ဒီးဟဲဒီးဟ့ၣ်ခီဟ့ၣ်နီၤပှၤလၢယွၤကလုၢ်ကထါတၢ်မ့ၢ်တၢ်တီ လၢမုၢ်တဂီၤညါအံၤဒီးတနံၤညါ အဃိဒီးပစံးဘျုးက့ၤအီၤ ပဆၢဂ့ၤဆၢဝါစ့ၢ်ကီးအီၤ လၢယွၤတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် ကမ့ၢ်ပှၤလၢအိၣ်ဆူၣ်အိၣ်ချ့ လၢနီၢ်ခိနီၢ်သး လၢယွၤတၢ်သးခုကစီၣ်အတၢ်ဖံးတၢ်မၤအပူၤ ဃုာ်ဒီးဟံၣ်ဖိဃီဖိ ပသရၣ်မုၣ်လၢဘၣ်ထွဲဒီးအီၤ ဆူညါအဝဲကမူမၤဘၣ်ဒံးယွၤတၢ်သးခုကစီၣ်အတၢ်မၤ တုၤလၢတၢ်လၢတၢ်ပှဲၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်က့ၤပသရၣ်န့ၣ်လီၤ. ဒီးအခဲအံၤ ပကလဲၤဝဲဒၣ်လၢတၢ်ထုကဖၣ်တယုၢ်န့ၣ်လီၤ. ပကလဲၤဝဲဒၣ်လၢတၢ်ထုကဖၣ်တယုၢ် လၢပှၤလၢကဘါထုကဖၣ်န့ၢ်ပှၤန့ၣ် ကမ့ၢ်ဝဲဒၣ် ပဖံတဘိ အဝဲနီၢ်ကစၢ်ဒၣ်ဝဲကဘါထုကဖၣ်န့ၢ်ပှၤ, ဒီးတၢ်ထုကဖၣ်အဂ့ၢ်အီၤန့ၣ် အဝဲဒၣ်ကဘါထုကဖၣ် ပာ်ပီဝဲဒၣ်ခဲလၢာ်ဘၣ်နီၤ, တၢ်လၢထံကီၢ် ယတနံၤညါအဂၤ တၢ်ထုကဖၣ်တအိၣ်နီတယုၢ်, တၢ်ထုကဖၣ်လၢထံကီၢ်အဂီၢ်, ဒီးလၢတၢ်သးခုကစီၣ်အဂီၢ်, ဒီးလၢပဖိမုၣ်ဖိခွါဖိဒံဖိသၣ်သ့ၣ်တဖၣ်အဂီၢ်, ဒီးပဖိသူၣ်စၢ်သးဘီၣ်သ့ၣ်တဖၣ်အဂီၢ်, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်, ဒ်သးမုၢ်စီဆှံထီၣ်ဘၣ် ဒ်သးမုၢ်စီဆှံထီၣ်ဘၣ်ပဖံတဘိသးန့ၣ် အဝဲကဘါထုကဖၣ်, ဒီးအဒိၣ်ကတၢၢ်န့ၣ် ကဘါထုကဖၣ်ဆၢဂ့ၤဆၢဝါဝဲဒၣ် ပသရၣ်လၢဟဲဟ့ၣ်ခီဟ့ၣ်နီၤပှၤယွၤကလုၢ်ကထါ, ဒီးဒီမါဝၤခံဂၤလၢတၢ်သးခုကစီၣ်တၢ်ဖံးတၢ်မၤ ဃုာ်ဒီးဖိမုၣ်ဖိခွါအဂီၢ်, ပဖံတဘိကဘါထုကဖၣ်ဆၢဂ့ၤဝဲဒၣ်န့ၣ်လီၤ. အခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢတၢ်ထုကဖၣ်လၢပဖံတဘိန့ၣ်လီၤ. ပဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်သးဘိဒိၣ်မးန့ၣ်လီၤ. နအဲၣ်ပှၤ, နပာ်မူပှၤ, နဆှၢခီဖျိပှၤ လၢနံၣ်လၢအလဲၤပူၤကွံာ် 2025, ဒီးတနံၤညါပခီဖျိဘၣ်လၢနဘျုးနဖှိၣ်အပူၤ, ဒီးခဲအံၤလၢ 2026 အခီၣ်ထံးတလါ အခီၣ်ထံးတသီ ပဟဲတုၤဃီၤဘၣ်လံ, ဒီးတကးဒံးဘၣ် ပအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, ဒီးပဟဲဃီၤဘၣ်ဆူနခီၣ်ထံးမဲာ်ညါ, ဒ်ခရံာ်တၢ်အိၣ်ဖှိၣ်ပာ်ပနီၣ်ဝဲအသိး, ပအးလီၤဆိပတၢ်အိၣ်မူ, ပစးထီၣ်ဃုာ်ဒီးကစၢ်သးဘိ ဒီးပအးလီၤဆိပတၢ်အိၣ်မူလၢကစၢ်အစုပူၤ, ပအိၣ်ဒီးတၢ်ဒုၣ်တၢ်အီၣ်, တၢ်ထုကဖၣ်, ဒီးတၢ်ပာ်စီဆှံသး, ဒီးပဟဲဃီၤပှဲၤဒီးတၢ်သူၣ်ခုသးခုတကးဒံးဘၣ် ပၢ်စီဆှံယွၤဧၢ, ပအိၣ်ဒီးတၢ်ခွဲးတၢ်ယာ် လၢပကနၢ်ဟူဘၣ်ကစၢ်အကလုၢ်ကထါ, ပမၤလိဘၣ်ကစၢ်အကလုၢ်ကထါသ့ၣ်တဖၣ် အဃိသတးဒီး ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. တၢ်လၢပတနၢ်ပၢၢ်သ့ၣ်တဖၣ် ပနၢ်ပၢၢ်, တၢ်လၢပမၤတဘၣ်သ့ၣ်တဖၣ် ပသ့ၣ်ညါအါထီၣ်အဃိသတးဒီး ပစံးဘျုးကစၢ်ယွၤလၢသးဒီဖျၢၣ် လၢဆှၢလီၤန့ၢ်ပှၤ ပသရၣ် လၢဟ့ၣ်ဆၢဟ့ၣ်ကတီၢ် ဒီးဟဲအိၣ်သကိးပှၤ, ဟ့ၣ်ခီဟ့ၣ်နီၤပှၤ, သိၣ်လိနဲၣ်ယုၤပှၤအဃိ တၢ်ဘျုးဒိၣ်မးန့ၣ်လီၤ. ပသရၣ်နီၢ်ကစၢ်ဒၣ်ဝဲ ဒီးပသရၣ်မုၣ် ဘၣ်ဟဲလၢတၢ်လီၢ်အယံၤလီၤ. အဝဲဒီး ပသရၣ်မုၣ်အနီၢ်ကစၢ်ဒၣ်ဝဲ မ့ၢ်ပှၤမၤတၢ်သးခုကစီၣ်လီၤ. အိၣ်ဒီးမူဒါလၢအဃၢသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီးလၢကစၢ်တၢ်သးခုကစီၣ်တၢ်ဖံးတၢ်မၤပူၤ မ့ၢ်ပှၤသ့ၣ်တဖၣ်လၢလုၢ်ထီၣ်အသးမျးကယၤပှဲၤပှဲၤ မၤတၢ်သးခုကစီၣ်ပှဲၤဒီးတၢ်သူၣ်ခုသးခုန့ၣ်လီၤ. ပၢ်စီဆှံယွၤဧၢ, ခါဆူညါမုၢ်နံၤမုၢ်သီ အဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးလၢလၢပှဲၤပှဲၤ, ဒီးဃုာ်ဒီးဟံၣ်ဖိဃီဖိ, ဒီးကမ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤကစၢ်အါထီၣ်လၢအတၢ်အိၣ်မူပူၤ ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လီၤ. လီၤဆီဒၣ်တၢ်ပသရၣ်မုၣ်အနီၢ်ကစၢ်ဒၣ်ဝဲ ထီဘိပဃ့ဘါထုကဖၣ်လၢအဂီၢ်လီၤ. ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဘၣ်ဆၣ်သနာ်က့ဒီး တပာ်ဝဲလၢတၢ်နီတမံၤဘၣ်. မူလၢကစၢ်အတၢ်သးခုကစီၣ်တၢ်ဖံးတၢ်မၤအပူၤ ပှဲၤဒီးကစၢ်အဂံၢ်အဘါန့ၣ်လီၤ. ပၢ်သးဘိယွၤဧၢ, ဒ်နာ်ဝဲအသိး ကစၢ်အတၢ်နာ် ကဟ့ၣ်က့ၤအီၤတၢ်မၤဘျါ, ဒီးကသးခုမုၢ်လၢ်ဘၣ်ဒ်လၢကစၢ်အပူၤ ဃုာ်ဒီးပသရၣ် ဒီးဟံၣ်ဖိဃီဖိ, ဒီးပှၤလၢဘၣ်ထွဲဒီးအီၤသ့ၣ်တဖၣ် ကိးဒံကိးဂၤဒဲးကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒီးလၢအဝဲသ့ၣ်အတၢ်ဟဲ ဟဲဝဲတုၤဂ့ၤဂ့ၤဘၣ်ဘၣ် ပထံၣ်လိာ်ဘၣ်ပသး ပမၤလိဘၣ်တၢ် ဒီးပအိၣ်ဒီးတၢ်သူၣ်ခုသးခုအသိး ဆၢကတီၢ်မ့ၢ်ဘၣ် ဒီးအဝဲသ့ၣ်ကက့ၤကဒါက့ၤ ကက့ၤဘၣ်ပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကက့ၤတုၤလၢဟံၣ်လၢဃီ ပှဲၤဒီးတၢ်သူၣ်ခုသးခုကသ့စ့ၢ်ကီးန့ၣ် မ့ၢ်ပတၢ်ဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ဖိမုၣ်ဖိခွါလၢနဟ့ၣ်အီၤလုၢ်ဒိၣ်ပှ့ၤဒိၣ်ခံဂၤ ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု, ဒီးကမ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤလၢခါဆူညါမုၢ်နံၤမုၢ်သီကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢဖိမုၣ်ဖိခွါခံဂၤအဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဒိၣ်မး, ပအိၣ်ဘၣ်လၢခရံာ်တၢ်အိၣ်ဖှိၣ်တဖှိၣ်အံၤ, ဒီးပအိၣ်ဒီးပှၤကွၢ်သိလၢအိၣ်ဒီးတၢ်ထံၣ်လၢအထီ မ့မ့ၢ်ပှၤသးစၢ်ဘၣ်ဆၣ်သနာ်က့ ကစၢ်နာ်န့ၢ်အီၤအဃိသတးဒီး ဒ်အမ့ၢ်ပှၤလၢကစၢ်နာ်န့ၢ်အီၤအသိး ပသရၣ်ဒိၣ်နီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢဟ့ၣ်လီၤသးမျးကယၤပှဲၤပှဲၤ, ဒီးကစၢ်ဟ့ၣ်အီၤတၢ်သ့ၣ်ညါတၢ်ထံၣ် လၢအဟဲလၢကစၢ်သးဘိသ့ၣ်တဖၣ်အဃိ, အိၣ်ဒီးတၢ်ကူၣ်တၢ်ဆးတၢ်ဆိကမိၣ်ဆိကမးသ့ၣ်တဖၣ်, ဒီးထုးစုနဲၣ်ကျဲပဝဲသ့ၣ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်လီၤ. အါစုအါဘျီဒီးမ့ၢ်လၢပဝဲသ့ၣ်တဖၣ်န့ၣ် မ့ၢ်ပအိၣ်မူကဖီကညီအဃိအတဲတဘၣ်ဘၣ်, တဘျီတခီၣ်န့ၣ်ဘၣ်ထုးပှၤ, တဘျီတခီၣ်န့ၣ်ဘၣ်ဆီၣ်ပှၤ, ဒီးဆှၢပှၤလၢကျဲလၢအဘၣ်န့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဒ်ပခိၣ်ပနၢ်လဲၤပျးပှၤလၢတၢ်မဲာ်ညါဂ့ၤဂ့ၤဘၣ်ဘၣ်အသိး, ပကပိာ်အခံ ပှဲၤဒီးတၢ်စူၢ်တၢ်နာ်အဂၢၢ်အကျၢၤ, ပှဲၤဒီးတၢ်ဒိကနၣ်, ပှဲၤဒီးတၢ်ဂုာ်ကျဲးစၢး, ပကဒိၣ်ထီၣ်အါထီၣ်လၢနီၢ်သးကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပဝဲသ့ၣ်ခရံာ်တၢ်အိၣ်ဖှိၣ်တဖှိၣ်အံၤ, ပအိၣ်ဒီးခရံာ်တၢ်အိၣ်ဖှိၣ်သူၣ်က့သးပှၢ်, ဖိဆၢ, ပှၤပၢၤလီၢ်ဆ့ၣ်နီၤ, ဒီးပှၤလၢဘၣ်နဲၣ်ရွဲၣ်, ဒီးပှၤလၢဘၣ်မူဘၣ်ဒါသ့ၣ်တဖၣ်, ပှၤပၢၤစ့, ဒီးပှၤလၢပခိၣ်ပနၢ်ပမိၢ်ပပၢ်သူၣ်က့သးပှၢ်လၢဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမူသကိးမၤသကိးဒ်ခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီအဂီၢ်, ဒီးပကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနံၣ်သီလါသီ, ပကအိၣ်ဒီးသူၣ်သီသးသီတၢ်အိၣ်မူအသီ ဂုာ်ကျဲးစၢးဒိၣ်ထီၣ်အါထီၣ် လၢခရံာ်ဘီမုၢ်တၢ်သးခုကစီၣ်အဂီၢ်ကသ့န့ၣ် ပၢပၢၢ်ဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပအိၣ်စ့ၢ်ကီးဒီး သးစၢ်တၢ်အိၣ်ဖှိၣ်သရၣ်လီၤ. မ့ၢ်ဒၣ်ပဖိခွါသူၣ်ဘီၣ်သးစၢ်န့ၣ်လီၤ. ဘၣ်ဆၣ်သနာ်က့ဒီးလၢနီၢ်သး မ့ၢ်ပှၤတဂၤလၢလုၢ်ထီၣ်အသးအဃိသတးဒီး နဟ့ၣ်အီၤတၢ်ကူၣ်သ့, နဟ့ၣ်အီၤတၢ်သ့ၣ်ညါ, ကဲထီၣ်ဒိဂ့ၤတဲာ်ဘၣ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ် လၢနီၢ်ခိလၢနီၢ်သးစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ပသရၣ်မုၣ်လၢဆၢထၢၣ်သဃဲၤဒၢးအီၤစ့ၢ်ကီး မ့ၢ်ဖိမုၣ်တဂၤလၢ ဂုာ်ကျဲးစၢးတၢ်အဂ့ၤကတၢၢ်, ဒီးနဟ့ၣ်အီၤတၢ်ကူၣ်သ့, နဟ့ၣ်အီၤတၢ်လၢ်သ့ၣ်တဖၣ်အါမး အဃိသတးဒီးအတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်စ့ၢ်ကီး ကဲဘျုးကဲဖှိၣ်ဒိၣ်မးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်ခံဂၤလၢာ် လၢခါဆူညါမုၢ်နံၤမုၢ်သီ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ လၢနီၢ်ခိနီၢ်သး ဒ်ဆၢမၤတၢ်သးခုကစီၣ်အသိးန့ၣ် မၤဝဲကန့ၢ်ကသ့အဂီၢ်စ့ၢ်ကီး, ဆိၣ်ဂ့ၤအီၤလၢလၢပှဲၤပှဲၤ, ဒီးသူဘၣ်အဝဲသ့ၣ်ဒိၣ်ဒိၣ်မုၢ်မုၢ်စ့ၢ်ကီး, မ့ၢ်ပတၢ်အးလီၤအဝဲသ့ၣ်လၢကစၢ်အစုပူၤန့ၣ်လီၤ. အိၣ်ဒီးဖိမုၣ်ဖိခွါခံဂၤ, မိၢ်ပၢ်ခံခီယာ်ဘး ဒီပုၢ်ဝဲၢ်ခံခီယာ်ဘးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ဆၢကတီၢ်ခဲအံၤ မ့ၢ်တၢ်တၤတၢ်ဒီးအဝဲသ့ၣ်အါမးအဃိသတးဒီး 18 နံၣ်အနံၣ် 20 ဆူအဖီခိၣ်သ့ၣ်တဖၣ်န့ၣ် ပထံၣ်ဘၣ်လၢတအိၣ်ဘၣ်လၢ ခရံာ်တၢ်အိၣ်ဖှိၣ်ပူၤဘၣ်, ဘၣ်အိၣ်ကဒၢအသး လၢတၢ်လီၢ်အယံၤအိၣ်ဝဲ, လၢတၢ်ဖံးလိမၤဒိးအပူၤမ့ၢ်ဂ့ၤ, လၢတၢ်ဖံးတၢ်မၤအပူၤမ့ၢ်ဂ့ၤ အိၣ်ဝဲဒၣ်န့ၣ်လီၤ. အဝဲသ့ၣ်အိၣ်တပူၤလၢ်လၢ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ ပာ်ဒိၣ်ကစၢ်လၢတၢ်ကိးမံၤဒဲးအပူၤဒီး ပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ကဘၣ်ဘျုးဘၣ်ဆိၣ်ဂ့ၤဆူၣ်ဆူၣ်တီၤတီၤ ပဆၢဂ့ၤဃ့ဘါထုကဖၣ်ဖိမုၣ်ဖိခွါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးသူၣ်ဘီၣ်သးစၢ်လၢအိၣ်တ့ၢ်လၢခရံာ်တၢ်အိၣ်ဖှိၣ်ပူၤသ့ၣ်တဖၣ် အါတက့ၢ်မ့ၢ်ဒၣ်ပှၤမၤလိတၢ်လၢ တီၤဖုၣ်ကၠိ, တီၤခၢၣ်သးကၠိ, တီၤထီကၠိသ့ၣ်တဖၣ်န့ၣ်လီၤ. ဒီးမ့ၢ်စ့ၢ်ကီးဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢနဟ့ၣ်ပှၤ, ဒီးအဝဲသ့ၣ်ဒိၣ်ထီၣ်ဘၣ်လၢခရံာ်တၢ်အိၣ်ဖှိၣ်တဖှိၣ်အံၤအပူၤ, ဒိၣ်ထီၣ်ဘၣ်လၢနီၢ်ခိ, ဒိၣ်ထီၣ်ဘၣ်လၢနီၢ်သး, ဂ့ၤဂ့ၤဘၣ်ဘၣ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. အိၣ်ဒီးခိၣ်နၢ်သရၣ်သမါလၢသိၣ်လိနဲၣ်ယုၤဝဲသ့ၣ်လၢကစၢ်ယွၤအကလုၢ်ကထါ, ဒီးလၢတၢ်ဒ့တၢ်အူသ့ၣ်တဖၣ်စ့ၢ်ကီးသိၣ်လိနဲၣ်ယုၤဝဲ, အဝဲသ့ၣ်တဖၣ်စ့ၢ်ကီးမၤလိမၤဒိးတၢ်, လုၢ်ထီၣ်အတၢ်လၢ်ဖိသ့ၣ်တဖၣ်ကိးနွံဒဲး, ပထံၣ်ဘၣ်ဒီးကဲထီၣ်တၢ်သူၣ်ခုသးခုလၢပဂီၢ်ဒိၣ်မးန့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢ မၤလၤကပီၤကစၢ်လၢအတၢ်လၢ်ဖိသ့ၣ်တဖၣ်အသိးန့ၣ်, ခါဆူညါမုၢ်နံၤမုၢ်သီ လၢတၢ်ဖံးလိမၤဒိး နီၢ်ခိတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢတၢ်ဒိၣ်ထီၣ်လၢနီၢ်သးအတၢ်ဒိၣ်ထီၣ်ဆူညါမ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢ ကဲထီၣ်လိၣ်ထီၣ်တၢ်, မုၢ်တနံၤအဝဲသ့ၣ်ကကဲထီၣ်ဖိဒိၣ်နၢ်လဲၣ်သ့ၣ်တဖၣ် လၢကဲထီၣ်လိၣ်ထီၣ်တၢ်လၢနီၢ်ခိအတၢ်ကူၣ်ဘၣ်ကူၣ်သ့တကးဘၣ်လၢနီၢ်သးစ့ၢ်ကီး, ကမ့ၢ်ပှၤသ့ၣ်တဖၣ်လၢ မၤကဲဘျုးကဲဖှိၣ်လၢခရံာ်တၢ်အိၣ်ဖှိၣ်အဂီၢ်, ဒီးမၤလၤကပီၤကစၢ် လၢဘီမုၢ်တၢ်သးခုကစီၣ်အဂီၢ်စ့ၢ်ကီး ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢထံကီၢ်ဒီးပှၤကလုာ်အဂီၢ်စ့ၢ်ကီး ကကဲဘျုးကဲဖှိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢ ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, နထံၣ်ဒီးနသ့ၣ်ညါလီၤ. ပအိၣ်ဘၣ်လၢထံကီၢ်တဘ့ၣ်အံၤ တၢ်အိၣ်သးအကလုာ်ကလုာ်လီၤ. တနံၤတမျိုး တနၤတမျိုး, ဒီးပဃ့ဘါထုကဖၣ်တ့ၢ်ဒီးပဃ့လီၤ. ဘၣ်ဆၣ်သနာ်က့ဒီးတုၤလၢမုၢ်မဆါတနံၤအံၤ တၢ်ဒုးတၢ်ယၤတပတုာ်ဘၣ်, တၢ်အဲၣ်နၢၤအဲၣ်ပဲာ် တၢ်မၤအၢမၤနးသ့ၣ်တဖၣ်န့ၣ် တပတုာ်နီတဘျီဘၣ်. ဘၣ်ဆၣ်ဒီး ဒ်ပမ့ၢ်နဖိနလံၤသ့ၣ်တဖၣ်အသိးဒီး ပဝဲသ့ၣ်တဖၣ် ပသုတမ့ၢ်ပှၤသ့ၣ်တဖၣ်လၢ ကွၢ်ဒီးဒိကနၣ်ဒီး ဆိကမိၣ်ထဲတၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ်တဂ့ၤ. မ့မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါလၢနၤလၢလၢပှဲၤပှဲၤ, ဒီးလဲၤတၢ်လၢနဂံၢ်နဘါ, ဒ်နဆၢတ့ၢ်ပှၤလၢနံၣ်လၢအပူၤကွံာ်အသိး, လၢနံၣ်အသီတနံၤအံၤစ့ၢ်ကီး ပနာ်ဒီးပသ့ၣ်ညါလၢ ဒ်ပမ့ၢ်နဖိနလံၤဒီးနတ့ပှၤအသိး နဟံးတၢ်ဝီခဲလၢာ်ခဲဆ့အသိးန့ၣ် ပကနၣ်နၤလီၤတံၢ်လီၤဆဲး, ပသုတအိၣ်ဒီးတၢ်သးဒ့ဒီတဂ့ၤ, ပကလဲၤတၢ်လၢနဂံၢ်နဘါ, ခီဖျိမၤနၢၤတၢ်ကိၢ်တၢ်ဂီၤတၢ်ကီတၢ်ခဲ, တၢ်ကွၢ်ဆၢၣ်မဲာ်သ့ၣ်တဖၣ်လၢနဂံၢ်နဘါ, ဒီးပကမ့ၢ်ပှၤသ့ၣ်တဖၣ်လၢသးခုမုၢ်လၢ်လၢနပူၤ, မူဒီးမၤလၤကပီၤနၤကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်ပဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်ပဒီပုၢ်ဝဲၢ် ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ဒီး တၢ်ဃ့ၢ်မှံဟးဖျိး, ဘၣ်ကွၢ်ဆၢၣ်မဲာ်ဒီး ဘၣ်အိၣ်လၢကျိချံမျိာ်သၣ်အကျါ, ဘၣ်အိၣ်မူကီကီခဲခဲ, တနီၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်အိၣ်ဝဲ, ဟဲတုၤလၢဝ့ၢ်ပူၤကူစါယါဘျါအသးန့ၣ်သ့ၣ်တဖၣ်အဂီၢ် ပစံးဘျုးနၤလီၤ. ဘၣ်ဆၣ်သနာ်က့ဒီး လၢက့ပူၤပှၢ်ပူၤလၢဒူသဝီ ဘၣ်အိၣ်ဝဲဒၣ်ကီကီခဲခဲအိၣ်ဝဲဒၣ်ဒ်န့ၣ်လီၤ. ဆၢကတီၢ်ဒ်အံၤ တၢ်ခုၣ်တၢ်ဂၢၢ်အဆၢကတီၢ် အဝဲသ့ၣ်အဂီၢ်ကီကီခဲဒိၣ်မး, ပဃ့ ဘါထုကဖၣ်လီၤ. သူၣ်က့သးပှၢ်လၢ ဟးတကဲက့ၤတကဲ ဖိလံၤဘၣ်ပူၤဘၣ်စီၤအီၤသ့ၣ်တဖၣ်အဂီၢ်, မိၢ်လၢအိၣ်ဒီးဟုးသးပှၢ်တဃဲးသ့ၣ်တဖၣ်အဂီၢ်, ဖိသၣ်လၢဘံယီခဲသ့ၣ်တဖၣ်အဂီၢ်, ဖိဆံးသ့ၣ်တဖၣ်အဂီၢ်, တၢ်ကကီဒိၣ်မးလီၤ. လိၣ်ဘၣ်တၢ်အီၣ်တၢ်အီ, လိၣ်ဘၣ်တၢ်လၢတၢ်ကၠီ, လိၣ်ဘၣ်တၢ်ဘံၣ်တၢ်ဘၢစ့ၢ်ကီးန့ၣ်လီၤ. နမ့ၢ်ကစၢ်လၢအမၤစၢၤပှၤသ့ခဲလၢာ်လီၤ. အဃိသတးဒီး ဝံသးစူၤအီၣ်ဟိထီၣ်တၢ်ဆိၣ်ဂ့ၤအကျဲလၢပှၤကညီမၤတသ့, ဒီးဝံသးစူၤလူလီၤဘၣ်တၢ်မၤစၢၤတုၤလီၤတီၤလီၤလၢအဝဲသ့ၣ်အဂီၢ်, မ့ၢ်ပတၢ်ဃ့ဘါထုကဖၣ်လၢ ပပုၢ်ပဝဲၢ်ထံဖိကီၢ်ဖိ လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်န့ၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢတနံၤညါအံၤ ပှၤလၢဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပတသ့ၣ်ညါခဲလၢာ်ဘၣ်, ဘၣ်ဆၣ်ဒီးလၢပသ့ၣ်ညါ ပဖိမုၣ် Julius စိ အဝဲစ့ၢ်ကီး ဒိးန့ၢ်ဝဲတၢ်အိၣ်ဖျဲၣ်ဆၢက့ၤ 11 နံၣ်န့ၣ်လီၤ. ဆိၣ်ဂ့ၤအီၤလၢအတၢ်အိၣ်မူဆူညါ, ဒ်အမ့ၢ်ဖိမုၣ်တဂၤလၢ စးထီၣ်လၢမိၢ်ဒၢလီၤ နဆိၣ်ဂ့ၤအီၤတုၤလၢ 11 နံၣ်တီတီ, ဒီးနဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အသိး, ခါဆူညါမုၢ်နံၤမုၢ်သီကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ကဒိးန့ၢ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီ, ဒီးကအိၣ်ဒီးတၢ်သးခုစံးဘျုးကစၢ်ယွၤဃုာ်ဒီးဟံၣ်ဖိဃီဖိ, ပှဲၤဒီးတၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ်, မ့ၢ်ပဆၢဂ့ၤဃ့ဘါထုကဖၣ်လၢအဂီၢ်, ဒီးပှၤလၢဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤတနံၤညါအံၤကိးဂၤဒဲးအဂီၢ်, တလါညါအံၤကိးဂၤဒဲးအဂီၢ်စ့ၢ်ကီး, ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ် ကအိၣ်ဒီးတၢ်သူၣ်ခုသးခုလၢကစၢ်အပူၤ, ကအးလီၤတၢ်အိၣ်မူအသီလၢကစၢ်အပူၤ, ကလဲၤခီဖျိလၢကစၢ်အဂံၢ်အဘါကသ့အဂီၢ်စ့ၢ်ကီးန့ၣ်, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ပၢ်သးဘိယွၤဧၢ, တဘျီဃီဃုာ်လီၤ ပသ့ၣ်နီၣ်ထီၣ်ဘၣ် ဟံၣ်ဒူၣ်ဃီထၢသ့ၣ်တဖၣ်လၢဒိးန့ၢ်ဘၣ် နံၣ်သးခုအနံၣ်ဆၢဆၢသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်ကဂံၢ်ထီၣ်က့ၤတၢ်ဆိၣ်ဂ့ၤလၢဒိးန့ၢ်ဝဲ, ဒီးကအိၣ်ဒီးတၢ်သးခုစံးဘျုးကစၢ်ယွၤ, မုၢ်နံၤမုၢ်သီလၢကဟဲဆူညါစ့ၢ်ကီး အဝဲသ့ၣ်ကလဲၤတၢ်လၢကစၢ်အဂံၢ်အဘါ, ဒ်မ့ၢ်ခရံာ်ဖိဟံၣ်ဖိဃီဖိအသိးဒီး, မိၢ်လၢမိၢ်အလီၢ် ပၢ်လၢပၢ်အလီၢ် ဖိလၢဖိအလီၢ်, ကလီၣ်ဖျါထီၣ်ယွၤအလၤကပီၤ ကကဲထီၣ်ဒိဂ့ၤတဲာ်ဘၣ်လၢဘၢၣ်ကဝီၤအပူၤ တကးဒံးဘၣ်, ပှၤကထံၣ်ကစၢ်အလၤကပီၤခီဖျိအဝဲသ့ၣ်ဟံၣ်ဖိဃီဖိအတၢ်အိၣ်မူကသ့အဂီၢ်စ့ၢ်ကီး, ပဆၢဂ့ၤဃ့ဘါထုကဖၣ်ဟံၣ်ဒူၣ်ဃီထၢကိးဒူၣ်ဒဲးစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့အဃိ ပဟဲတုၤပသးခု, ပမၤလိဘၣ်ကစၢ်ကလုၢ်ကထါသ့ၣ်တဖၣ် အဃိသတးဒီးတၢ်ဘျုးလီၤ. ဘၣ်ဆၣ်ဒီးပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်ဒုးအိၣ်ဝဲဒၣ်အကလုာ်ကလုာ် အမျိုးမျိုး လၢတၢ်ဆါဟံၣ်တၢ်ဆါဒၢး လၢဟံၣ်လၢဃီ လၢဒူသဝီ လၢစံာ်ပူၤပျီပူၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပှၤဘၣ် cancer သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အကလုာ်ကလုာ်, ဘၣ်သွီကံၢ်မိၢ် ဘၣ်ဆဲးကသံၣ်ဖီၣ်ဘၣ်အီ ကသံၣ်ဖီၣ်ဘၣ်ကးအသးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပမ့ၢ်တယၢၤထီၣ်ဘၣ်ဆၣ်သနာ်က့, ပမ့ၢ်တသ့ၣ်ညါခဲလၢာ်ဘၣ်ဆၣ်သနာ်က့ ထီဘိပသရၣ်ဒိၣ်ယၢၤထီၣ်တဂၤဘၣ်တဂၤ, ဒီးပသ့ၣ်ညါလၢကစၢ်အိၣ်ဒီးတၢ်ကတဲာ်ကတီၤလၢအဝဲသ့ၣ်အဂီၢ်, ကစၢ်အိၣ်ဒီးတၢ်ဆိၣ်ဂ့ၤလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဝံသးစူၤကတိၤကသွံတၢ်ဒီးအဝဲသ့ၣ်, ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါ, ဒီးမၤစၢၤဘၣ်ဒ်သိးအဝဲသ့ၣ်ကအိၣ်ဒီးတၢ်နာ်အဂၢၢ်ကျၢၤလၢကစၢ်အပူၤ, ကဟံးန့ၢ်တၢ်ဂံၢ်တၢ်ဘါ ကခီဖျိမၤနၢၤတၢ်ဆူးတၢ်ဆါသ့ၣ်တဖၣ်လၢ ကစၢ်အဂံၢ်ဘါကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးကလ့ၢ်တၢ်ဆါသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤန့ၣ် ကလ့ၢ်ညီ, တနီၤန့ၣ်ကလ့ၢ်ဂံၢ်ဘါတအိၣ်ဘၣ်, တနီၤန့ၣ် လၢာ်အိၣ်လၢကလ့ၢ်ပူၤခံပၤလၢာ်ဒီးဘၣ်ကွဲးဝဲအိၣ်ဝဲ, တနီၤန့ၣ်ဘၣ်ဆဲးကလ့ၢ်ဂံၢ်ဘါကသံၣ်ဖီၣ်, ဒီးတနီၤန့ၣ်ဘၣ်လဲကလ့ၢ်ဒၣ်လဲာ်အိၣ်ဝဲဒၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, တဂၤဒီးတဂၤတၢ်လၢအလိၣ်ဒီးအဝဲသ့ၣ်, ကြၢးဒီးအဝဲသ့ၣ်န့ၣ် သုးကျဲၤတၢ်လၢအဝဲသ့ၣ်အဂီၢ်, ဒီးကကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ် ကဘျါက့ၤဝဲခီဖျိကစၢ်အဘျုးအဖှိၣ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ပှၤလၢအိၣ်ဒီး နှလုံးသွေးကြောကျဉ်းသ့ၣ်တဖၣ်အိၣ်စ့ၢ်ကီးဝဲ, ပှၤလၢသွံၣ်ထီၣ်တၢ်ဆူးတၢ်ဆါအိၣ်ဝဲ, ပှၤလၢစံးကဲးတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲ, ဒီးပဖိပလံၤလၢအိၣ်ဒီးကွၢ်ဆၢၣ်မဲာ်ဒီးလ့ပဲာ်နၢ် အကလုာ်ကလုာ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, နမ့ၢ်သ့တၢ်လၢာ်ကစၢ်လီၤ. အဃိသတးဒီးပဃ့ဘါထုကဖၣ်လၢ ဖိပလံၤလၢဘၣ်ဆူးဘၣ်ဆါဒ်န့ၣ် အကလုာ်ကလုာ်သ့ၣ်တဖၣ်အိၣ်ဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဝံသးစူၤဒု ထံၣ်ဝဲသ့ၣ်ကသံၣ်ခးဖီၣ် လၢဘၣ်လီၢ်ဖီၣ်မံဒီးအသး ဒီးကဘျါက့ၤဝဲခီဖျိကစၢ်အဘျုးအဖှိၣ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤဒုးကိညၣ်ထီၣ် တနီၤဒုးဘၣ်အိၣ်လၢလီၢ်မံခိၣ်လၢအနံၣ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပမၤစၢၤမ့ၢ်တသ့ဘၣ်ဆၣ်သနာ်က့ ထီဘိပဃ့ဘါထုကဖၣ်လၢအဝဲသ့ၣ်အဂီၢ်လီၤ. ပၢ်သးဘိစီဆှံယွၤပကစၢ်ဧၢ, သုးကျဲၤဘၣ်တၢ်အဂ့ၤကတၢၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်ဟံၣ်ဖိဃီဖိလၢဘၣ်အံးထွဲကွၢ်ထွဲအဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကအိၣ်ဒီးတၢ်နာ်အဂၢၢ်ကျၢၤလၢကစၢ်အပူၤ, ကဒိးန့ၢ်တၢ်စံးဆၢလၢပှဲၤဒီးတၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, အိၣ်ပဃ့ဘါထုကဖၣ်လၢမိၢ်လၢအိၣ်ဒီးဟုသးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ် လၢတၢ်ဆ့ၣ်နီၤဆၢထၢၣ် တၢ်ဟးထီၣ်က့ၤလီၤ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ဆၢကတီၢ်မ့ၢ်ဘၣ်ဒီးကဆံးစၢ်ဘၣ်ဖိဂ့ၤဂ့ၤဘၣ်ဘၣ် ဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်ဘါ, အိၣ်ဒီးအဝဲသ့ၣ်လၢတၢ်အီၣ်တၢ်အီ တၢ်ဟံးန့ၢ်ကသံၣ်ကသီဂံၢ်ဘါသ့ၣ်တဖၣ်မ့ၢ်ဂ့ၤစ့ၢ်ကီး, ဒီးမၤစၢၤဘၣ်ဒ်သိးဖိဒီးမိၢ်ကထံၣ်ဘၣ်လိာ်သးပှဲၤဒီးတၢ်သးခု ကအိၣ်ဒီးတၢ်သူၣ်ခုသးခုစံးဘျုးကစၢ်ယွၤဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လီၤ. ဒီးလီၤဆီဒၣ်တၢ်မိၢ်လၢ ဒၢလီၢ်ပူၤအိၣ်တၢ်ချံအိၣ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်ဒၣ်မိၢ်သးစၢ်သ့ၣ်တဖၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, မၤစၢၤဘၣ်ဒ်သိးတၢ်အချံထံဒၢသ့ၣ်တဖၣ်န့ၣ် သုတကဲထီၣ်တၢ်ကီတၢ်ခဲလၢအဝဲသ့ၣ်အဂီၢ်တဂ့ၤ. မ့မ့ၢ်တခီ အဝဲသ့ၣ်ကအီဘၣ်ကသံၣ်ကသီ ကကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ် ဒီးကဟါမၢ်က့ၤဝဲလၢကစၢ်အဘျုးအဖှိၣ်ကသ့မၤစၢၤဘၣ်န့ၣ်တက့ၢ်. ပှၤလၢဘၣ်ကွဲးဘၣ်ကါအသးသ့ၣ်တဖၣ် မ့ၢ်လိၣ်လၢဘၣ်ကွဲးဘၣ်ကါအသးဒီးသုးကျဲၤဘၣ်တၢ်ဂ့ၤကတၢၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလၢပအိၣ်ဒီးဟံၣ်ဒူၣ်ဃီထၢသ့ၣ်တဖၣ်အါမးလၢခရံာ်တၢ်အိၣ်ဖှိၣ်အပူၤစ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီးအိၣ်ဒီးစုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်, ဒီးထီဘိန့ၣ် စးထီၣ်တၢ်ဖံးတၢ်မၤဒီးကစၢ်သးဘိန့ၣ်လီၤ. တၢ်မၤလၢကသ့ၣ်ကဆီအိၣ်ဝဲ, တၢ်မၤလၢ ဖဲးခုးဖဲးသံၣ် ထူစံာ်လိာ်ပှဲၤအိၣ်ဝဲ, တၢ်မၤလၢသိလ့ၣ်တၢ်မၤအိၣ်ဝဲ, ကိုယ်ပိုင်တၢ်မၤအိၣ်ဝဲ, ပဒိၣ်ပပှၢ်တၢ်ဖံးတၢ်မၤအိၣ်ဝဲ, မုၢ်ဆ့ၣ်မုၢ်ဂီၤတၢ်ဖံးတၢ်မၤအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဖံးတၢ်မၤတခါလၢ်လၢ် ကစၢ်ကဆိၣ်ဂ့ၤဝဲသ့ၣ်လၢလၢပှဲၤပှဲၤ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ လၢတၢ်ဖံးတၢ်မၤအပူၤဘၣ်ဟးထီၣ်ဟးလီၤ ဘၣ်စံးကတိၤတၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ခဲလၢာ်ကဘၣ်လီၢ်ဘၣ်စး ခီဖျိကစၢ်အဘျုးအဖှိၣ်, ဒီးဆၢကတီၢ်မ့ၢ်ဘၣ်ဒီးအဝဲသ့ၣ်ကအိၣ်ဒီး တၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ် ခီဖျိလၢဘၣ်ဘျုးဘၣ်ဖှိၣ်ဝဲထူးထူးတီၤတီၤအဃိကသ့န့ၣ်, မ့ၢ်ပတၢ်ဃ့ဘါထုကဖၣ်လၢဟံၣ်ဒူၣ်ဃီထၢသ့ၣ်တဖၣ်အဂီၢ်ကိးဂၤဒဲးစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မး လၢပအိၣ်ဒီးခရံာ်တၢ်အိၣ်ဖှိၣ်, ပအိၣ်ဒီး line connection စဲးဖီကဟၣ်သ့ၣ်တဖၣ်လၢ ကရၤလီၤတၢ်သးခုကစီၣ်လၢဟီၣ်ခိၣ်ဒီတဖျၢၣ်န့ၣ်လီၤ. ဒီး ပအိၣ်ဒီးပဖိမုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်ဒီးဂုာ်ကျဲးစၢး line connection မ့ၢ်တဂ့ၤဘၣ်ဆၣ်သနာ်က့ အဝဲသ့ၣ်ဂုာ်ကျဲးစၢးဝဲအကလုာ်ကလုာ် ဒ်သိးခိၣ်နၢ်မိၢ်ပၢ်သရၣ်သမါ လၢတၢ်အယံၤသ့ၣ်တဖၣ် ကနၢ်ဟူဘၣ်ဂ့ၤဂ့ၤအဂီၢ်အဃိသတးဒီး ပစံးဘျုးနၤလီၤ. ဆိၣ်ဂ့ၤဘၣ်အဝဲသ့ၣ်, မၤစၢၤဘၣ်အဝဲသ့ၣ်လၢတၢ်အိၣ်မူပူၤဒ်မ့ၢ်သးစၢ်သ့ၣ်တဖၣ်လၢလုၢ်ထီၣ်အသး, ဒီးတကးဒံးဘၣ်လၢပဖိမုၣ်သ့ၣ်တဖၣ်လၢဒ့တၢ်မ့ၢ်ဂ့ၤ, ဒိတၢ်ဂီၤသ့ၣ်တဖၣ်မ့ၢ်ဂ့ၤစ့ၢ်ကီး မ့ၢ်ဒၣ်ကၠိဖိသ့ၣ်တဖၣ်လီၤ. ဒီးအဝဲသ့ၣ်စ့ၢ်ကီးပသ့ၣ်ညါဘၣ်လၢတၢ်အိၣ်ဆူၣ်အိၣ်ချ့တလၢပှဲၤကဲၣ်ဆိးဘၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ မ့ၢ်ဖိမုၣ်သးစၢ်သ့ၣ်တဖၣ်လၢလုၢ်ထီၣ်အသးအဃိသတးဒီး အဝဲသ့ၣ်ခါဆူညါမုၢ်နံၤမုၢ်သီ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမူဒီးကမၤလၤကပီၤဘၣ်ဒံးကစၢ်လၢအတၢ်အိၣ်မူပူၤကသ့န့ၣ် ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤလၢပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ လၢထံလီၢ်ကီၢ်ပူၤလၢထံဂၤကီၢ်ဂၤသ့ၣ်တဖၣ်လၢယူၢ်ဃီၤအစုအတၢ်မၤစၢၤသ့ၣ်တဖၣ် လၢခရံာ်တၢ်အိၣ်ဖှိၣ်အတၢ်လိၣ်သ့ၣ်တဖၣ်အိၣ်ဝဲဒၣ်, လၢပှၤပဒီပုၢ်ဝဲၢ်လၢဘၣ်ကီဘၣ်ခဲသ့ၣ်တဖၣ်အဂီၢ်အိၣ်ဝဲဒၣ်, လၢပှၤမၤတၢ်သးခုကစီၣ်အဂီၢ်အိၣ်ဝဲဒၣ်, ဒီးပှၤဆူးပှၤဆါသ့ၣ်တဖၣ်အဂီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပှၤတဂၤဂ့ၤ, ဟံၣ်ဒူၣ်ဃီထၢတဒူၣ်ဂ့ၤ, တၢ်ကရၢကရိတခါဂ့ၤ, ခံဖုသၢဖုဂ့ၤ, ပာ်ဖှိၣ်ထီၣ်အသးဒီးမၤတၢ်သးခုကစီၣ် ခီဖျိဟ့ၣ်ဃီၤအတၢ်ဟ့ၣ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနံၣ်သီလါသီကဘၣ်ဘျုး ဘၣ်ဖိးအါထီၣ်လၢကစၢ်သးဘိ ဒီးကမ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤကစၢ်လၢအတၢ်အိၣ်မူပူၤ စုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဖှိၣ်ထူးထူးတီၤတီၤ မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒီးတဘျီဃီဃုာ်လီၤ ပဃ့ဘါထုကဖၣ်လၢ ပှၤလၢဘၣ်လဲၤဘၣ်က့ၤတၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လီၤဆီဒၣ်တၢ် ပသရၣ်မုၣ်သးမံထူ အဝဲဒီးဖိခွါဖိ ဖိမုၣ်ဖိသ့ၣ်တဖၣ် ဒီးသကိးဖိသ့ၣ်တဖၣ် လဲၤလီၤဆူဝ့ၢ်တကူၣ် ဒ်သိးကပျးအထူဖိလၢကသံၣ်သရၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပဖိမုၣ်သရၣ်မုၣ်တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ကီၢ်ယူၤဆါအသံယၢၤ ဘၣ်သမူအိၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီး မူဒါလၢလီၤဘၣ်အီၤန့ၣ် မၤဝဲလၢပှဲၤလၢခရံာ်တၢ်အိၣ်ဖှိၣ်ပူၤအသိး ခဲအံၤဒီးလဲၤဆှၢဖိခွါဖိလၢဝ့ၢ်တကူၣ်န့ၣ်လီၤ. ဒီးဖိခွါဖိတဂၤအံၤမ့ၢ်ဒၣ်ဖိသၣ်ဆံးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, တၢ်ဆူးတၢ်ဆါလၢဒိးန့ၢ်ဝဲပတနၢ်ပၢၢ်ဘၣ်. ဘၣ်ဆၣ်ဒီးနမ့ၢ်ကစၢ်တဂၤလၢပာ်လုၢ်ပာ်ပှ့ၤဖိသၣ်, ဒီးနမ့ၢ်ကစၢ်တဂၤလၢအဲၣ်ဖိသၣ်ဒိၣ်မးအဃိသတးဒီး ဒုးထံၣ်အီၤကသံၣ်သရၣ်လၢအဂ့ၤလၢနဆှၢလီၤန့ၢ်အီၤ, ဒီးကသံၣ်သရၣ်န့ၣ် ကကူစါယါဘျါအီၤလၢအကျိၤအကွာ်ဘၣ်, အထံဖိကကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ် ကဟဲက့ၤပှဲၤထီၣ်တၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. အမူဖိစ့ၢ်ကီးလီၤ. စုဖိတခါဘၣ်ဒိကဒါက့ၤအဃိ ဘၣ်ဘိၣ်အသးလီၤ. ဟ့ၣ်က့ၤအီၤစုအဂံၢ်အဘါ, ဃံကွဲအဂံၢ်အဘါ, ကဘၣ်လီၢ်ဘၣ်စးက့ၤဝဲ, ဒီးကဘျါက့ၤဝဲဂ့ၤဂ့ၤဘၣ်ဘၣ် ဆၢကတီၢ်မ့ၢ်ဘၣ်ဒီး ကဘှၢ်လီၤကွံာ်ဝဲအတၢ်ဘိၣ်ဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီးန့ၣ် ပၢ်သးဘိစီဆှံယွၤပကစၢ်ဧၢ, မ့ၢ်ပတၢ်ဃ့ဘါထုကဖၣ်လၢအမူဖိအဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပသ့ၣ်နီၣ်ထီၣ်ဘၣ် ညါဃံလၤမ့ၢ်ဂ့ၤ, သရၣ်မုၣ်ခရံာ်စံၣ်ဖီမ့ၢ်ဂ့ၤ, သရၣ်မုၣ်ဆၣ်လါမုၣ်မ့ၢ်ဂ့ၤ, ဒီးပဖိမုၣ်ဝါစ့ထံဒီးဝၤသးဘိသ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်အိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်န့ၣ်လီၤ. ဒီးဆၢကတီၢ်ခဲအံၤ တၢ်ကီတၢ်ခဲအိၣ်ဝဲဒၣ်သ့လၢကျဲ ကိးကပၤဒဲးန့ၣ်လီၤ. အဃိသတးဒီး အဝဲသ့ၣ်လၢတၢ်လဲၤတၢ်က့ၤန့ၣ် ဒ်လဲၤတုၤဝဲဂ့ၤဂ့ၤဘၣ်ဘၣ်အသိးဒီး ဆၢကတီၢ်မ့ၢ်ဘၣ် ကဟဲက့ၤတုၤဘၣ်ဝဲဂ့ၤဂ့ၤဘၣ်ဘၣ်ဆူခရံာ်တၢ်အိၣ်ဖှိၣ်ပူၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဃ့ဆိလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢ ပအိၣ်ဒီးတၢ်သးခုကစီၣ်တၢ်ဖံးတၢ်မၤခိၣ်နၢ်သ့ၣ်တဖၣ် လၢခွ့ၡၢၣ်အတီၤ, လၢလံာ်စီဆှံကၠိအတီၤ, လၢကီၢ်အဘ့ၣ် 20 အတီၤ, လၢခရံာ်တၢ်အိၣ်ဖှိၣ်အတီၤ, ဒီးလၢတၢ်မၢလီၤအတီၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢနဃုထၢအဝဲသ့ၣ်လီၤဆီ, နနာ်န့ၢ်အဝဲသ့ၣ်ဒီးနဟ့ၣ်အဝဲသ့ၣ်မူဒါလၢအဃၢသ့ၣ်တဖၣ်, ဒီးအဝဲသ့ၣ်ဂုာ်ကျဲးစၢးဝဲအဂ့ၤကတၢၢ် အဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ် အိၣ်တပူၤလၢ်လၢ် စးထီၣ်လၢ ခွ့ၡၢၣ်ခိၣ်နၢ်သ့ၣ်တဖၣ်ဒီးတုၤလီၤလၢတၢ်မၢလီၤအဆံးကတၢၢ်တခါ, နပှၤဃုထၢဖိသ့ၣ်တဖၣ်ကိးဒံကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢအိၣ်ဂံၢ်အိၣ်ဘါ အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒီးမၤတၢ်သးခုကစီၣ်တၢ်ဖံးတၢ်မၤလၢတၢ်ဘၣ်နသး, ဒီးတၢ်သးခုကစီၣ်တၢ်ဖံးတၢ်မၤ ကဂုၤထီၣ်ပသီထီၣ် တမ့ၢ်ထဲလၢထံလီၢ်ကီၢ်ပူၤဘၣ်, လၢဟီၣ်ခိၣ်ဒီတဖျၢၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢ ခိၣ်နၢ်သရၣ်သမါလၢမၤတၢ်သးခုကစီၣ်ကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. လၢပခရံာ်တၢ်အိၣ်ဖှိၣ်ပူၤဖဲအံၤ ပအိၣ်ဒီးသရၣ်သမါသူၣ်ဘီၣ်သးစၢ်သ့ၣ်တဖၣ် လၢမၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. နဆှၢလီၤန့ၢ်ပှၤအဃိသတးဒီး ပအိၣ်ဒီးသရၣ်မုၣ်သူၣ်ဘီၣ်သးစၢ်သ့ၣ်တဖၣ် အဝဲသ့ၣ်တဖၣ်ဟ့ၣ်လီၤသးအိၣ်တပူၤလၢ်လၢ် မ့ၢ်ပှၤသ့ၣ်တဖၣ်လၢသးခုမုၢ်လၢ်လၢနပူၤလီၤ. အဃိပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ပမ့ၢ်တယၢၤထီၣ်ဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါခဲလၢာ်လီၤ. ဆိၣ်ဂ့ၤဘၣ်အဝဲသ့ၣ်အဟံၣ်ဖိဃီဖိသ့ၣ်တဖၣ်ကိးဂၤဒဲးစ့ၢ်ကီး, စးထီၣ်လၢမိၢ်ပၢ်သးပှၢ်တုၤလၢဖိဆံး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခုလၢကစၢ်အပူၤ အိၣ်တပူၤလၢ်လၢ်, ကမၤဘၣ်တၢ်သးခုကစီၣ်ပှဲၤဒီးတၢ်သူၣ်ခုသးခု ဆၢကတီၢ်မ့ၢ်ဘၣ် မ့ၢ်ဘၣ်ကစၢ်အသး အဝဲသ့ၣ်ကက့ၤဘၣ်လၢအအိၣ်အဆိးအလီၢ် ပှဲၤဒီးတၢ်သူၣ်ခုသးခုဒီးကမူဒီးကမၤလၤကပီၤကစၢ်အါထီၣ်လၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. လၢခရံာ်တၢ်အိၣ်ဖှိၣ် အိၣ်ဒီးဝဲၤကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ပိာ်မုၣ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ခးတၢ်ဝဲၤကျိၤမ့ၢ်ဂ့ၤ, ဒီးတီၤဘျီကၠိ, ဒီးတကးဒံးဘၣ် ပၢ်ကရၢသ့ၣ် သ့ၣ်တဖၣ်စ့ၢ်ကီး ပအိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်လၢတီခိၣ်ရိၣ်မဲ ဒီးဂုာ်ကျဲးစၢးမၤလၢပှဲၤအမူဒါအဂ့ၤကတၢၢ် ပာ်ဖှိၣ်ထီၣ်အသးလၢသးတဖျၢၣ်ဃီ ဒ်သိးခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပခိၣ်ပနၢ်သ့ၣ်တဖၣ် ကိးဒံကိးဂၤဒဲး သရၣ်သရၣ်မုၣ်သ့ၣ်တဖၣ်လၢတီခိၣ်ရိၣ်မဲသ့ၣ်တဖၣ်ကိးဂၤဒဲး မူဒါလၢလီၤဘၣ်အဝဲသ့ၣ် အဝဲသ့ၣ်မၤဝဲလၢလၢပှဲၤပှဲၤအသိး ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု ဒီးခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်အါန့ၢ်အလီၢ် ကမူဒီးကမၤလၤကပီၤဘၣ်ကစၢ်အါန့ၢ်အလီၢ် ကကဲထီၣ်မူခိၣ်ဘီမုၢ်အကျဲးစၢးကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢနပာ်မူပှၤတုၤလၢမုၢ်မဆါတနံၤအံၤ ဒီးနဟ့ၣ်ပှၤတၢ်အခွဲးအယာ်လၢ ပကဘူၣ်ထီၣ်ဘါထီၣ်နၤဒံး ပကသးခုမုၢ်လၢ်ဘၣ်လၢနပူၤဒံး အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဒီးလၢနံၣ်သီလါသီအံၤဒ် ပသရၣ်သိၣ်လိပှၤအသိးလီၤ. ပဝဲသ့ၣ်ပှၤစူၢ်တၢ်နာ်တၢ်သ့ၣ်တဖၣ်ကိးဂၤဒဲး ပလဲၤတၢ်လၢပကစၢ်ဒၣ်ဝဲ ပတၢ်ဆိကမိၣ် ပတၢ်ကူၣ်ထီၣ်ဖးလီၤတသ့ဘၣ်. ပလိၣ်ဘၣ်ကစၢ်အတၢ်မၤစၢၤကိးဆဲးကးန့ၣ်န့ၣ်လီၤ. ဝံသးစူၤပျဲကစၢ်အသးမုၢ်စီဆှံပၢပှဲၤပှၤလၢပတၢ်အိၣ်မူပူၤ ပသးပူၤကပှဲၤဒီးကစၢ်အတၢ်ဃူတၢ်မုာ် အကစၢ်အတၢ်အဲၣ်တၢ်ကွံ ဒီးတၢ်တဂ့ၤတဝါလၢအိၣ်ဒီးပှၤသ့ၣ်တဖၣ်န့ၣ် ပပာ်တ့ၢ်ကွံာ်ခဲလၢာ်လံ. ပတၢ်အိၣ်မူဆူညါကမ့ၢ်တၢ်အိၣ်မူလၢဘၣ်ကစၢ်အသး ဒီးပကမ့ၢ်စဲဃဲၤပှၤသ့ၣ်တဖၣ်လၢ ဒုးသးခုကစၢ်သးဘိလၢပတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပတၢ်ဃ့သ့ၣ်တဖၣ်ဒုးအိၣ်ဝဲဒၣ်အါမးန့ၣ်လီၤ. တလၢပှဲၤဘၣ်. ဘၣ်ဆၣ်သနာ်က့ဒီးတချုးလၢပဃ့ဒံးဘၣ်ဒီးကစၢ်ထံၣ်သ့ၣ်ညါကယဲၢ်ပတၢ်လိၣ်သ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဝံသးစူၤကွၢ်ကပာ်ကွံာ်ဘၣ်ကယဲၢ်ပတၢ်ဂံၢ်စၢ်ဘါစၢ် ဒီးမၤလၢပှဲၤပတၢ်ဃ့ ဆိၣ်ဂ့ၤပှၤဒ်တၢ်ဘၣ်နသး ခီဖျိကစၢ်ခရံာ်သးဘိအမံၤစီဆှံအဃိ ပဃ့ကညးနၤ ဒီးပစံးဘျုးနၤလၢတၢ်ခဲလၢာ်အဖီခိၣ်လီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပဖံဖံတဘိလၢဘါထုကဖၣ်လၢလၢပှဲၤပှဲၤန့ၣ်လီၤ. ဒီးအခဲအံၤတချုးပလဲၤဒံးဆူတၢ်ပာ်စီဆှံ တၢ်ဘူၣ်တၢ်ဘါအဆၢကတီၢ်ဘၣ်န့ၣ်ဒီး ပအဲၣ်ဒိး ပကသးဝံၣ်သကိးတၢ်သးဝံၣ်ဖိတယုၢ် အသီန့ၣ် 268, အသီန့ၣ် 268, ထူၣ်စုညါအပနီၣ် ပဃ့ကညးဘၣ် ပသရၣ်သရၣ်မုၣ်ခိၣ်နၢ်သ့ၣ်တဖၣ် ပကဟဲထီၣ်လၢတၢ်ဖီခိၣ် ပကဟဲသးဝံၣ်သကိး 268 အဖံဖံကဆှၢပှၤလၢတၢ်ဒ့ ပဃ့ကညးပသရၣ်သရၣ်မုၣ်ပခိၣ်ပနၢ်တဖၣ်မ့ၢ် ကဟဲသးဝံၣ်သကိး ပသရၣ် စံးဘျုးဘၣ်က့ၤ ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲးလၢတီခိၣ်ရိၣ်မဲတၢ်သးဝံၣ်, ဒီးယွၤအပှၤဂီၢ်မုၢ်ကိးဂၤဒဲးလၢ သးဝံၣ်စံးထီၣ်ပတြၢၤတၢ်သးဝံၣ်ဖိတယုၢ်အံၤ, ဒီးပှၤလၢဒ့သကိးတၢ်ကိးဂၤဒဲးစ့ၢ်ကီး ပစံးဘျုးဘၣ်အီၤဒိၣ်မးန့ၣ်လီၤ. အခဲအံၤ တၢ်ဆၢကတီၢ်န့ၣ် မ့ၢ်ဝဲဒၣ် လၢဟါကတီၢ်လၢမ့ၢ်တၢ်ပာ်စီဆှံတၢ်ဘါတၢ်ဆၢကတီၢ်, အဃိသတးန့ၣ်ဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢ ပခိၣ်ပနၢ်ပသရၣ်သရၣ်မုၣ်သ့ၣ်တဖၣ် လၢတဟါညါအံၤ ကဟံးန့ၢ်ပှၤတၢ်ဆၢကတီၢ်လၢမ့ၢ်တၢ်ပာ်စီဆှံတၢ်ဘါဆၢကတီၢ်န့ၣ်လီၤ. တၢ်ဆိကတၢၢ်န့ၣ်နီၤ ပကနၢ်ဟူဘၣ်ဝဲဒၣ်တၢ်သးဝံၣ်အမုာ်တယုၢ် လၢပဝဲခဲလၢာ်လီၤမ့ၢ်နီၤ, လၢမိၢ်ကၢၢ်ကိးရွှ့ၣ်အဝဲသိၣ်လိဃာ်န့ၢ်တၢ်သးဝံၣ်တယုၢ်န့ၣ်, ဒီးပုၢ်ဒ့မုၣ်အံၤအံၤကတီခိၣ်ရိၣ်မဲပှၤန့ၣ်လီၤ. ဝံသးစူၤ ပကဂဲၤဆၢထၢၣ်သးဝံၣ်သကိးမ့ၢ်နီၤ. ဟံးဃာ်ယွၤဆူ ယမ့ၢ်ပှၤဂံၢ်စၢ် ဆူညါကလဲၤ လၢယတၢ်ပူၤ ကစၢ်သး မးန့ၣ်လီၤ. စံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲး, ဒီးလၢသးဝံၣ်စံးထီၣ်ပတြၢၤယွၤလၢအမုာ်အဃိန့ၣ်လီၤ. ပစံးဘျုးကစၢ်ယွၤလၢပသးဒီဖျၢၣ်လီၤ. 2025 ပလဲၤခီဖျိဘၣ်သကိးပဝဲဒၣ် မုာ်တဘျီဘျီ, ဖှီၣ်တဘျီဘျီ, သနာ်က့န့ၣ် ကစၢ်ယွၤတလဲၤသဒၣ်ပှၤဘၣ်. ကစၢ်ယွၤဆိၣ်ဂ့ၤဆိၣ်ဝါပှၤအဃိသတးန့ၣ်ဒီး ပနုာ်လီၤဘၣ်ကဒီးဆူနံၣ်သီလါသီတနံၤအံၤတၢတသီမ့ၢ်နီၤ, ကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်ဆိၣ်ဂ့ၤလိၤလိၤလီၤ. တနံၤညါအံၤ ပမၤလၢာ်ဘၣ်သကိးပဆၢကတီၢ်လၢကစၢ်ယွၤအဂီၢ်, ပဝဲတနီၤဒုန့ၣ်လၢတၢ်လုၢ်ဟံၣ်အပူၤ, ပဝဲတနီၤဒုန့ၣ်လၢကလံၤကျါ, ပဝဲတနီၤဒုန့ၣ်လၢတၢ်သးခုကစီၣ်တၢ်လဲၤတၢ်က့ၤအပူၤ, ဒီးပသ့ၣ်ညါလၢကစၢ်ယွၤအိၣ်ဒီးပှၤ, ကစၢ်ယွၤဆိၣ်ဂ့ၤပှၤအဃိသတးန့ၣ်ဒီး ပအိၣ်မူဘၣ်ဒီးပမၤလၤကပီၤဘၣ်ဒ်ယွၤဒ်သိးအံၤအဃိသတးန့ၣ်ဒီး မ်ယွၤမံၤကဘၣ်တၢ်စံးထီၣ်ပတြၢၤ, မ်ယွၤမံၤကဘၣ်တၢ်ပာ်လၤပာ်ကပီၤစိၤဃာ်, ဒီးတုၤလၢတၢ်လၢတၢ်ပှဲၤန့ၣ်တက့ၢ်. တနံၤညါအံၤ, လီၤဆီဆီတဟါညါအံၤမ့ၢ်နီၤ, လၢတၢ်ပာ်စီဆှံထီၣ်က့ၤသးအတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်ဒီး ပအိၣ်ဒီးပခိၣ်ပနၢ်လၢကမၤသကိးတၢ်ဒီးပှၤသ့ၣ်တဖၣ်စ့ၢ်ကီးန့ၣ်လီၤ. ပခိၣ်ပနၢ်လၢကမၤသကိးတၢ်ဒီးပှၤလၢ မုၢ်ဟါဒီးကတီၢ်ဒီနၣ်ရံၣ်အံၤန့ၣ် ပမ့ၢ်ကွဲအီၤလီၤလီၤဆီဆီန့ၣ် ဘၣ်သ့ၣ်သ့ၣ်ဟဲကတချုးဘၣ်. သနာ်က့ဒီး တဟါညါအံၤ ကစၢ်ယွၤဆှၢလီၤန့ၢ်ပှၤမ့ၢ်နီၤ, ပတံၤသရၣ်ဒိၣ်လၢပမီၢ်အဝဲန့ၣ် ကဟ့ၣ်န့ၢ်ပှၤတၢ်ကစီၣ်, ဒီးပသရၣ်မုၣ် ပမါမံၤစ့ဘ့ၣ်န့ၣ် အဝဲကအိၣ်ဒီးတၢ်ဘါ, ပမါမံၤမုၢ်ဆဲန့ၣ်န့ၣ် ကဘါထုကဖၣ်လၢပှၤခဲလၢာ်အဂီၢ်, ဒီးဒ်န့ၣ်အသိး ပနီၢ်သရၣ်မုၣ်စဲးစဲးဖိအမိၢ်န့ၣ် တၢ်ကတိၤစံးဘျုးခဲကၢၤ, ဒီးမ့မ့ၢ်အပၢ်န့ၣ် ကဖးထီၣ်န့ၢ်ပှၤလံာ်စီဆှံ, ဒီးကအိးထီၣ်န့ၢ်ပှၤ, ကကိးထီၣ်န့ၢ်ပှၤထါစ့ၢ်ကီးန့ၣ်လီၤ. ကတီၢ်ဒီနၣ်ရံၣ်အံၤန့ၣ် ယကဖးထီၣ်ဝဲဒၣ်လံာ်စီဆှံတၢ်မ့ၢ်တၢ်တီတဒ့ မ့ၢ်ဝံၤဒီးပကလဲၤသကိးလၢတၢ်ထုကဖၣ်ကွဲမုာ်ကစၢ်ယွၤန့ၣ်လီၤ. သန့ၤသုသးလၢအီၤကိးကတီၢ်ဒဲး ပှၤဂီၢ်မုၢ်သ့ၣ်ဧၢ, လူလီၤသုသးလၢအမဲာ်ညါတက့ၢ်. ယွၤမ့ၢ်တၢ်ပူၤဖျဲးအလီၢ်လၢပဂီၢ်လီၤ. ဃ့ဘါထုကဖၣ်, ပၢ်ယွၤအိၣ်လၢမူခိၣ်ဧၢ, စံးဘျုးဘၣ်ကစၢ်ဒိၣ်မး လၢကစၢ်ဆိၣ်ဂ့ၤပှၤ, ကစၢ်ဆှၢခီဖျိတ့ၢ်ပှၤကိးဒံနီၢ်ဂၤဒဲး လၢ 2025 အပူၤ, ပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်တကးဒံးဘၣ်န့ၣ် ကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ် လၢပကနုာ်လီၤဘၣ်လၢ 2026 တတီတသီအဃိဒီး ပစံးဘျုးဘၣ်ကစၢ် တကးဒံးဘၣ်န့ၣ်န့ၣ် လီၤလီၤဆီဆီ တနံၤညါအံၤစ့ၢ်ကီးန့ၣ် ကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ် လၢပကသုးဘူးဘၣ်ပသးလၢကစၢ်ဂီၤထံး ဒီးဘူၣ်သကိးဘါသကိးတၢ် တကတီၢ်ဘၣ်တကတီၢ် ဒီးမၤလိသကိး ကစၢ်ကလုၢ်ကထါ ဒီးဟါခီလီၤအခဲအံၤစ့ၢ်ကီးန့ၣ်န့ၣ် ကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ်လၢပကပာ်စီဆှံထီၣ်ဘၣ်ပသး အဃိဒီးစံးဘျုးဘၣ်ကစၢ်န့ၣ်လီၤ. ဒီးဟဲလီၤအိၣ်ဒီး ပတၢ်ပာ်စီဆှံသးတၢ်ဘူၣ်တၢ်ဘါတဘျီညါအံၤစ့ၢ်ကီးဒ်န့ၣ်တက့ၢ်. ဒုးပူၤဒုးဖျဲးပှၤစ့ၢ်ကီးဒံးဒီးတၢ်မၤတံာ်တာ်အကလုာ်ကလုာ်မျိုးမျိုးစ့ၢ်ကီးဒ်န့ၣ်တက့ၢ်. တၢ်ကစီၣ်လၢကသီၣ်ထီၣ်စ့ၢ်ကီးန့ၣ်န့ၣ် ကဟ့ၣ်ပှၤသးဂံၢ်ဘါနီၢ်နီၢ် ကသ့ဝဲမၤစၢၤဒီးဆိၣ်ဂ့ၤလၤဘၣ်စ့ၢ်ကီးဒ်န့ၣ်တက့ၢ်. တၢ်သူၣ်ဝံၣ်သးဆၢလၢကသီၣ်ထီၣ်တမံၤဘၣ်တမံၤ အဖျၢၣ်တဖျၢၣ်ဘၣ်တဖျၢၣ်စ့ၢ်ကီးန့ၣ် ကဟဲစိာ်ထီၣ်န့ၢ်ပှၤသးဂံၢ်ဘါ ကသ့ဝဲမၤစၢၤဒီးဆိၣ်ဂ့ၤလၤဘၣ်စ့ၢ်ကီးဒ်န့ၣ်တက့ၢ်. တကးဒံးဘၣ်န့ၣ်န့ၣ် တၢ်ဃ့သကွံာ်ကညးတမံၤဘၣ်တမံၤစ့ၢ်ကီးန့ၣ်န့ၣ် ကမ့ၢ်တၢ်လုၢ်နၢမူစီဆှံလၢသူၣ်ထီၣ်ထီၣ်ဘးဆူကစၢ်အအိၣ် ဒီးကမ့ၢ်တၢ်ဘၣ်ကစၢ်အသး ကသ့ဝဲမၤစၢၤဒီးဆိၣ်ဂ့ၤလၤဘၣ်စ့ၢ်ကီးဒ်န့ၣ်တက့ၢ်. ဟဲလီၤအိၣ်ဒီးပတၢ်ဘူၣ်တၢ်ဘါတဘျီညါအံၤ ပဒိးအးလီၤပတၢ်ဘူၣ်တၢ်ဘါမ့ၢ်ဂ့ၤ, ပဒိးအးလီၤစ့ၢ်ကီး ပဝဲဒၣ်ကိးဒံကိးနီၢ်ဂၤဒဲး ပသူၣ်ပသးလၢကစၢ်စုပူၤလၢ်လၢ်ဆ့ဆ့စ့ၢ်ကီးန့ၣ်လီၤ. ထဲလၢခရံာ်မုၢ်ဃ့နၤ ဒီးဒိးအးလီၤပသးလၢကစၢ်စုပူၤလၢ်လၢ်ဆ့ဆ့န့ၣ်လီၤ. ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ် ပသရၣ်မုၣ်လၢဘါထုကဖၣ်ကွဲမုာ်ကစၢ်ယွၤလၢပတၢ်ရဲၣ်တၢ်ကျဲၤတဘျီအံၤအဂီၢ်န့ၣ်လီၤ. ခဲအံၤပှၤလၢကဖးထီၣ်န့ၢ်ပှၤယွၤအကလုၢ် ဒီးကိးထီၣ်န့ၢ်ပှၤထါန့ၣ် ခဲအံၤန့ၣ် ပကနၢ်ဟူဘၣ်ဝဲဒၣ်တၢ်သးဝံၣ်အမုာ်လၢပပုၢ်ဒ့မုၣ်အံၤအူ ခရံာ်ဧၢ နတၢ်အဲၣ်ပှၤလီၤလုၢ်လီၤလး, ဒ်သိးပကပူၤဖျဲးလၢပတၢ်ဒဲးဘးကိးဂၤ, နသွံၣ်စီဆှံသ့စီကွံာ်ပတၢ်ကမၣ် ဒီးနပှ့ၤက့ၤန့ၢ်ပှၤလၢပတၢ်ဒဲးဘး, ခရံာ်ကစၢ်နမ့ၢ်ဒၣ်, တၢ်အဲၣ်ကစၢ် ပှၤဒ်သိးနၤ လၢပဂီၢ်တအိၣ်ဘၣ်, တၢ်မူထူယိာ် နဟ့ၣ်လီၤတ့ၢ်န့ၢ်ပှၤ, နမ့ၢ်န့ၢ်ပကစၢ် လၢအိၣ်ခိးက့ၤပှၤ. ဘၣ်ကွၢ်ဆၢၣ်မဲာ်န့ၢ်ဒၣ် တၢ်စံးအၢစံးသီတဖၣ် လၢယဂီၢ်နဘၣ်တူၢ်န့ၢ်တၢ်ဖှီၣ်တၢ်ယာ်, သးသမူဟ့ၣ်လီၤ မ့ၢ်တၢ်အဲၣ်နီၢ်နီၢ်, ဟီၣ်ခိၣ်ဖိခဲလၢာ်အဂီၢ် မ့ၢ်ဝဲဒၣ်တၢ်ပနီၣ်. ကစၢ်ခရံာ်ဧၢ, နတၢ်အဲၣ်ပှၤလီၤလုၢ်လီၤလး, ဒ်သိးပကပူၤဖျဲးလၢပတၢ်ဒဲးဘးကိးဂၤ, နသွံၣ်စီဆှံသ့စီကွံာ်ပတၢ်ကမၣ် ဒီးနပှ့ၤက့ၤန့ၢ်ပှၤလၢပတၢ်ဒဲးဘး, ခရံာ်ကစၢ်နမ့ၢ်ဒၣ်, တၢ်အဲၣ်ကစၢ် ပှၤဒ်သိးနၤ လၢပဂီၢ်တအိၣ်ဘၣ်, တၢ်မူထူယိာ် နဟ့ၣ်လီၤတ့ၢ်န့ၢ်ပှၤ, နမ့ၢ်န့ၢ်ပကစၢ် လၢအိၣ်ခိးက့ၤပှၤ, နမ့ၢ်န့ၢ်ဒၣ် တၢ်အဲၣ်ကစၢ် ပှၤဒ်သိးနၤ လၢပဂီၢ်တအိၣ်ဘၣ်, တၢ်မူထူယိာ် နဟ့ၣ်လီၤတ့ၢ်န့ၢ်ပှၤ, နမ့ၢ်န့ၢ်ပကစၢ် လၢအိၣ်ခိးက့ၤပှၤ, နမ့ၢ်န့ၢ်ပကစၢ် လၢအိၣ်ခိးက့ၤပှၤ. ပစံးဘျုးဘၣ် ဖုဒ့မုၣ်အံၣ်အု လၢတၢ်အိၣ်စံးထီၣ်ပတြၢၤယွၤလၢအမုာ်အဃိန့ၣ်လီၤ. အခဲအံၤလၢတၢ်ကစီၣ်အဂီၢ်န့ၣ် ပှၤလၢကဖးထီၣ်န့ၢ်ပှၤယွၤအကလုၢ် ဒီးကိးထီၣ်န့ၢ်ပှၤထါလၢပဝဲခဲလၢာ်အဂီၢ်န့ၣ် ကမ့ၢ်ဝဲဒၣ်ပၢ်သရၣ်သးန့ၣ်လီၤ. လၢတၢ်ကစီၣ်အဂီၢ် သးအဂံၢ်အဘါ ပသရၣ်ဒိၣ်ဃုထၢထီၣ်ဝဲ ကစၢ်ယွၤအကလုၢ် ထဲလီၤတတီၤလီၤ. လၢဝဲဒၣ်ဖဲဝံယံးရမံယၤ အဆၢဖးဒိၣ် 29 အဆၢဖိ 11, လံာ်ဝံယံးရမံယၤ အဆၢဖးဒိၣ် 29 အဆၢဖိ 11, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်. ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. မ်ယွၤဆိၣ်ဂ့ၤက့ၤအကလုၢ်, ဆိၣ်ဂ့ၤက့ၤပှၤစီဆှံကိးဂၤဒဲးတက့ၢ်. ဃ့ကညးစ့ၢ်ကီး လၢပခိၣ်ပနၢ်သ့ၣ်တဖၣ် ကဆှၢသကိး အပှၤစီဆှံတဖၣ်လၢတၢ်သးဝံၣ်နီၤ, ကဲထီၣ်သကိးမး. ထါသီ 405, မ့ၢ်တၢ်ဂ့ၤလၢယဂီၢ်, ယကျဲလၢယပိာ်အံၤမ့ၢ်မုာ်လၢယဂီၢ်, တၢ်နာ်မ့ၢ်ဘၣ်ယၤဘၣ်ဆၣ်ဒီး, ဖဲဒၣ်လၢနစံၣ်ညီၣ်နသိၣ်လိယစံးမ့ၢ်တၢ်ဂ့ၤ, ဒီးဂ့ၤဝဲလၢယဂီၢ်. ပဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကစံးထီၣ်ပတြၢၤမၤလၤကပီၤယွၤကိးဆၢဒဲး. ယကျဲလၢယပိာ်အံၤမ့ၢ်မုာ်လၢယဂီၢ်, တၢ်နာ်မ့ၢ်ဘၣ်ယၤဘၣ်ဆၣ်ဒီး, ဖဲဒၣ်လၢနစံၣ်ညီၣ်နသိၣ်လိယစံး မ့ၢ်တၢ်ဂ့ၤ ဒီးဂ့ၤဝဲလၢ စံးဘျုးဘၣ်အပၢ်လၢဖးထီၣ်န့ၢ်ပှၤယွၤအကလုၢ် ဒီးကိးထီၣ်န့ၢ်ပှၤထါသးဝံၣ်, ဒီးပဝဲယွၤအပှၤဂီၢ်မုၢ်ကိးဂၤဒဲး စံးဘျုးဘၣ်သုလၢအိၣ်သကိးထါလၢအမုာ်အဃိန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပပၢ်သရၣ်ထိအစုပူၤ လၢအဝဲကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဂီၢ်စ့ၢ်ကီးန့ၣ်လီၤ. အဆိကတၢၢ်န့ၣ် ယသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လၢဟးထီၣ်လၢနၣ်ရံၣ်, ဒီးဒ်န့ၣ်အသိး ဒီးပသရၣ် သမါသ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ်အဃိဒီး ယစံးဘျုးဘၣ် ဒီးကပခိၣ်ပနၢ်သရၣ်သမါသ့ၣ်တဖၣ်ကိးဒံးနီၢ်ဒဲးန့ၣ်လီၤ. ဒီးမုၢ်တနံၤညါအံၤန့ၣ် ပလဲၤဘါတၢ်လၢကဘီ, ဒီးပဘါတၢ်လၢဖဲန့ၣ်ဆၢကတီၢ်န့ၣ်, ဒီးဘၣ်လၢအဝဲသ့ၣ် ဘူးလၢပယီၤစီၤသီကၠိ, ဒီးအဝဲသ့ၣ်အိးထီၣ်ကး loudspeaker ဖးဒိၣ်, ဒီးပလဲၤဘါယွၤဘျီန့ၣ်, ဒီးတၢ်တီၢ်ဒ်န့ၣ်စ့ၢ်မ့ၢ်ဒီး, ပဘါယွၤတပျီၤ, ဒီးတပျီၤဒ်တၢ်စံးတၢ်န့ၣ်, ဒီးပတနၢ်ဟူတၢ်မနုၤမး, ဒီးယကနၣ်ဒီး, အဝဲသ့ၣ်စးထီၣ်လၢ တချုးလၢပလဲၤအခါန့ၣ် အဝဲသ့ၣ်အိးထီၣ်ကး, အိးထီၣ်ဒီးစးလီၤ. ဒီးယဆိကမိၣ်, ဒီးယဆ့ၣ်နီၤဝံၤဒီးယကနၣ်ယဆိကမိၣ်, ဒီးတၢ်ဆိကမိၣ်ဟဲထီၣ်အမံၤ, ဒီးဖဲန့ၣ်အခါန့ၣ် တၢ်သးဝံၣ်, ပှၤသးဝံၣ်တၢ်တယုၢ်ဝံၤတယုၢ်, ဒီးမ်ကပှၤသးဝံၣ်တၢ်အါကစီဒီ, ဒီးသးဝံၣ်တၢ်တယုၢ်ဘၣ်တယုၢ်, ဒီးဖဲပှၤသးဝံၣ်တၢ်အဆၢကတီၢ်, ဒီးပှၤသးဝံၣ်တၢ်, ဒီးပှၤသူၣ်ဝံၣ်သးဆၢတၢ် အါယၢ်ပာ်ယၢ်ဘျီန့ၣ်, ဒီးဖဲန့ၣ်တၢ်သးဝံၣ်တီၢ်အခါန့ၣ် ပတနၢ်ဟူဘၣ်အဝဲသ့ၣ်အတၢ်သးဝံၣ်သ့ၣ်တဖၣ်မ့ၢ် အဝဲသ့ၣ်အတၢ်တဲသ့ၣ်တဖၣ်မ့ၢ်ဂ့ၤ, ပတနၢ်ဟူတၢ်နီတမံၤ, ဒီးတၢ်ဆိကမိၣ်ဟဲထီၣ်လၢယပူၤန့ၣ်, ဒီးလၢအဝဲသ့ၣ်, ဒီးအတၢ်အိးထီၣ်, ဒီးတၢ်သးဝံၣ်သ့ၣ်တဖၣ်, ဒီးအဝဲသ့ၣ်တၢ်တဲဝဲဒၣ်သ့ၣ်တဖၣ်အံၤန့ၣ်, ဒီးပမ့ၢ်အိၣ်ဃိကလာ်ဒီးပနၢ်ဟူ, ဒီးပနၢ်ဟူ, မ့မ့ၢ်တခီ ပမ့ၢ်အိၣ်ဒီးတၢ်သးဝံၣ်စံးထီၣ်ပတြၢၤယွၤ, ဒီးပမ့ၢ်ကိးကလုာ်, ဒီးပမ့ၢ်သးဝံၣ်တၢ်ဒိၣ်ဒိၣ်ကလၢာ်န့ၣ်, ဒီးပတနၢ်ဟူဘၣ်အဝဲသ့ၣ်. ဒီးအခီပညီန့ၣ် ယဒိးန့ၢ်ဘၣ်တၢ်ဂံၢ်တၢ်ဘါဒီး ယတၢ်ဆိကမိၣ်ဟဲထီၣ်ဝဲဒၣ်လၢ လၢဟီၣ်ခိၣ်အံၤန့ၣ် ဒီးဒ်သိးပကမ့ၢ်ဘၣ်တဲ လောကအသံ, ဘၣ်တဲ လောကအသံ, ပတ်ဝန်းကျင်အသံ ဆၢန့ၣ် လၢပဘၣ်ကွၢ်ဆၢၣ်မဲာ်ဝဲဒၣ်အါမးလီၤ. ဒီးပတၢ်အိၣ်မူပတၢ်လဲၤခီဖျိ, ဒီးပကဘၣ်ခီဖျိလၢကစၢ်ယွၤအဘျုးအဖှိၣ်ဒီးပလဲၤခီဖျိဘၣ် 2025 နံၣ် ဒီးတနံၤညါ, ဒီးကစၢ်ယွၤဆှၢခီဖျိပှၤ, ဒီးဒ်န့ၣ်အသိး, ဒီး 2026 လၢပကဘၣ်အိၣ်မူဒီးပကဘၣ်လဲၤဆူညါအဂီၢ်စ့ၢ်ကီး